တၢ်ဘျုးဒိၣ်နီၢ်မးန့ၣ်လီၤ. တၢ်ဃုထၢစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်ပူၤ, ဒီးပစးထီၣ်ဘၣ်ပမုၢ်နံၤဒီးအီၤအဃိ ပစံးဘျုးဘၣ် ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ ပဝဲကစၢ်အဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲစ့ၢ်ကီး ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤ လၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးလၢပထံလီၢ်ကီၢ်ပူၤ, ဒီးပထံဆၢကီၢ်ဆၢအဂီၢ်န့ၣ်မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုး, ဒီးပမိၢ်ပၢ် ပခိၣ်ပနၢ် ပဒီပုၢ်ဒီဝဲၢ် ပတံၤဖိသကိးဖိတနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတုၤဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီ အိၣ်ဝဲကိးဂီၤဒဲးလီၤ. နမၤတီနကလုၢ် လီၤတံၢ်လီၤဆဲးလီၤ. ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မး အဘူးကတၢၢ်ဒီးတနၤကျၢၤ, ပလဲၤခီဖျိအပှဲၤမၤဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် ပဂဲၤဆၢထၢၣ် ပပှဲၤမၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီ လၢအကၢကီၢ်ဒီးပှဲၤ, ဒီးတကးဒံးဘၣ် ပဂဲၤဆၢထၢၣ်ဒီးပလၢပှဲၤမၤဒီး ကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် ပၢ်သးဘိယွၤဧၢ, ပမ့ၢ်ကွၢ်လီၤ 2025 စးထီၣ်လၢတလါဘၣ်တသီန့ၣ် ပလဲၤခီဖျိတလါဘၣ်တလါ တုၤဃီၤလၢ December 5 သီ, ပၢ်ဧၢ, ပအိၣ်ပဆိးပလီၢ်ပကျဲန့ၣ် တၢ်အလွဲၢ်အိၣ်ဝဲအကလုာ်ကလုာ်, တၢ်မံတမုာ်သနာ်က့ပၢ်ဧၢ, ပစံးဘျုးနၤဒိၣ်နီၢ်မးလၢ နမုာ်လၢပဂီၢ်, နဂ့ၤဝဲလၢပဂီၢ်, ဒီးနတၢ်သူၣ်အိၣ်သးအိၣ်ပှၤ, ဒီးနတၢ်ဆိၣ်ဂ့ၤဆိၣ်ဝါပှၤသ့ၣ်တဖၣ်, ဒီးနတၢ်အဲၣ်တၢ်ကွံသ့ၣ်တဖၣ်အံၤန့ၣ် ပထံၣ်လၢ တလီၤတူာ်လီၤကာ်နီတဘျီဘၣ်. ဒီးထီဘိဒီးထီဘိပတၢ်အိၣ်မူန့ၣ် နသူၣ်ဒဲဝးတံာ်ဃာ်ပှၤလၢ နတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးမုၢ်တနံၤညါအံၤန့ၣ်လီၤ. ဒ်မ့ၢ်ဝဲ ပခရံာ်တၢ်အိၣ်ဖှိၣ်အဂီၢ် လါခီၣ်ထံးတနွံအသိးန့ၣ် အိၣ်စ့ၢ်ကီးဒီး တၢ်ဒုၣ်တၢ်အီၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ပၢ်ဧၢ, နကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤအကျဲအသီအသီဒ်အံၤအဃိ စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးလၢကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤလၢပဝဲဖိလံၤသ့ၣ်တဖၣ်အဂီၢ် အဃိသတးဒီး ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤသနာ်က့န့ၣ် လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မး, ဒီးတကးဒံးဘၣ် ပကနၢ်ဟူဘၣ်စ့ၢ်ကီး နကလုၢ်နကထါတၢ်မ့ၢ်တၢ်တီ စီဆှံသ့ၣ်တဖၣ်ကတိၤတၢ်ဒီးပှၤလီၤ. ပၢ်ဧၢ, ပနၢ်ဟူအီၤဝံၤ ဒီးသုတဝံၤဝဲဖဲအံၤတဂ့ၤ, မ့ၢ်တခီန့ၣ် ပကတိၢ်န့ၢ်အီၤဂ့ၤကတၢၢ်, ပကမိၣ်ထွဲအီၤဂ့ၤကတၢၢ်, ဒီးပတသးပ့ၤနီၣ်ဖီခိၣ်အီၤ ဆိၣ်ဂ့ၤသးညီမၤစၢၤပှၤ, ပၢၤပှၤ ဒီးတူၢ်လိာ်န့ၢ်ပှၤ, ဒီးပသးအခီၣ်ရှဲၣ်န့ၣ် ကဆှီဝဲ, ဒီးကစၢ်သးစီဆှံကတၢ်ဆါစ့ၢ်ကီး မၤတၢ်ကန့ၢ်ဝဲ မျးကယၤပှဲၤပှဲၤအီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ် မုၢ်တဂီၤညါအံၤ, ဒီးတကးဒံးဘၣ် မုၢ်တနံၤညါအံၤ လၢ ကစၢ်အဖိမုၣ်ဖိခွါသ့ၣ်တဖၣ်လၢကဟ့ၣ်ခီဟ့ၣ်နီၤလီၤပှၤ ကစၢ်သးဘိယွၤအကလုၢ်ကထါ, ကဟ့ၣ်ဂံၢ်ဟ့ၣ်ဘါလီၤပှၤ ကစၢ်သးဘိယွၤအကလုၢ်ကထါ, ဆိၣ်ဂ့ၤဘၣ်အီၤမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးပၢၤအီၤဒီးဒုးစံးဒုးကတိၤအီၤ, အီၤမ့ၢ်သ့ၣ်တၢ်ဆိကမိၣ်ဆိကမးတၢ်စံးတၢ်ကတိၤ ကိးလၢထံၣ်မျိုးဒဲးန့ၣ် ကမ့ၢ်ဒၣ်ဝဲတၢ်ဟဲလၢ ကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပဝဲကစၢ်အဖိမုၣ်ဖိခွါ လၢပကအိၣ်လၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအဖီခိၣ်, စံးသးညီမၤစၢၤပှၤ, အိၣ်ဒီးပှၤပၢၤပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပနၣ်ရံၣ်လၢအိၣ်လီၤတဲာ်န့ၣ် ပဒိးအၢၣ်လီၤလၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤန့ၣ်လီၤ, ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ်န့ၣ်, ပထါသးဝံၣ်နီၣ်ဂံၢ်န့ၣ် အသီန့ၣ် တုၤဝဲဒၣ်လၢ 152, အသီန့ၣ် 152, လံာ်စီဆှံတၢ်လုၢ်ဒိၣ်ပှ့ၤဒိၣ်, လံာ်စီဆှံတၢ်လုၢ်ဒိၣ်ပှ့ၤဒိၣ်, အိၣ်ဝဲဒၣ်လွံၢ်ဆၢ, ပသးစူၤလီၤ ပကသးဝံၣ်အီၤကိးဆၢဒဲး, ဒီးဒ်န့ၣ်အသိးပကွဲမုာ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးလီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ယွၤပှၤဂီၢ်မုၢ်, ယွၤပှၤစီဆှံကိးဒံနီၢ်ဂၤဒဲး, လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. အဒိၣ်ကတၢၢ် ပစံးဘျုးဘၣ် ပၢ်ကစၢ်သးဘိယွၤလီၤ. အဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် လၢအကကွဲးတ့ၢ်န့ၢ်ပှၤ တၢ်သးဝံၣ်လၢအမူသ့ၣ်တဖၣ် လၢကကဲဂံၢ်ကဲဘါပှၤ ကဒုးသးခုပှၤအဃိ ပစံးဘျုးဘၣ် ကစၢ်သးဘိယွၤဒိၣ်နီၢ်မးလီၤ. ဒီးပကဖးဒိကနၣ်လိာ်ပသး လၢကစၢ်သးဘိယွၤအကလုၢ်ကထါတဆၢလီၤ. ဖဲလူၤကၣ်အဆၢဒိၣ် 2 အဆၢဖိ 20, လူၤကၣ်အဆၢဒိၣ် 2 အဆၢဖိ 20, ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲ, ဒီးစံးထီၣ်ပတြၢၤ, ဒီးသးဝံၣ်ထီၣ်ယွၤ လၢတၢ်လၢအနၢ်ဟူ ဒီးထံၣ်ဘၣ်ဝဲခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. မုၢ်တဂီၤညါအံၤ ပှၤလၢအကဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မူဘှ့ၣ်လီၤ. ဟ့ၣ်ဘံၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, ဒီးဒ်န့ၣ်အသိးလီၤ, ပသ့ၣ်ညါဘၣ်လၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်တနီၤ လၢအဝဲသ့ၣ်တဖၣ်ဘူၣ်သကိးဘါသကိးယွၤဒီးပှၤလၢဆဲးကျိးန့ၢ်တီသ့ၣ်တဖၣ် ဒ်တနီၤနီၤကမ့ၢ်ဂီၤလၢအဂ့ၤ, တနီၤကမ့ၢ်ဒၣ်ဟါလၢအဂ့ၤ, တနီၤကမ့ၢ်ဝဲဒၣ်နၤလၢအဂ့ၤ ဒီးနံၤလၢအဂ့ၤစ့ၢ်ကီးန့ၣ်လီၤ. ဒီးတဂီၤညါအံၤစ့ၢ်ကီး စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢအဆှၢခီဖျိကဒီးဒံးယၤ ဒီးပာ်မူယၤ, ဒီးတကးဒံးဘၣ် ဟီ ခီဖျိလၢယမၤဘၣ်ဒ်အတၢ်မၤဒ်အံၤအသိး, ဒီးတကးဒံးဘၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢမုၢ်ဂီၤဒီးကတီၢ်နၣ်ရံၣ်ဝဲအဃိသတးဒီးန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်လီၤ. အဘၣ်မနုၤလၢယစံးဘျုးကစၢ်ယွၤလဲၣ်န့ၣ် ပသ့ၣ်ညါဘၣ်လၢ ပဒီပုၢ်ဝဲၢ်တနီၤနီၤ ခီဖျိလါဒ်အံၤအသိး အဝဲသ့ၣ်တဖၣ်အဲၣ်ဒိး မၤသကိးဒံးခရံာ်အိၣ်ဖျဲၣ် ဒီးအဲၣ်ဒိးအိၣ်ဘၣ်ဒံးဝဲ, ဘၣ်ဆၣ်သနာ်က့ ခီဖျိလၢတၢ်ဂ့ၢ်အါမံၤအါမံၤဒီး အဝဲသ့ၣ်တဖၣ်န့ၣ် တအိၣ်ဘၣ်ဝဲဒၣ်န့ၣ် အိၣ်ဒၣ်စ့ၢ်ကီး. ဘၣ်မနုၤလဲၣ်န့ၣ် အပူၤကွံာ်ခံသီမဟါကၢၢ် ဒီးယအိးထီၣ်ကွၢ်ဝဲဒၣ်ယ phone လီၤ. ဒီးဖဲန့ၣ်ယအိးထီၣ်န့ၣ် ယသကိးတဂၤန့ၣ် အဝဲတီၣ်ထီၣ်ဝဲဒၣ်တၢ်တခါ, ဒီးဖဲန့ၣ်ယကွၢ်ဘၣ်, ဒီးယထံၣ်ဘၣ်ဝဲဒၣ်တီၣ်ရၤလၢ RIP ဆိုတော့ ယကွၢ်ဒီးမ့ၢ်ဒၣ် ပှၤသးစၢ်ဖိလီၤဝဲနီၤ. ဒီးဖဲန့ၣ်ယစးသံကွၢ်အီၤ, အိၣ်ဒၣ် 18 န့ၣ် ဘျဲၣ်ဒီး 20 လီၤ. ပှၤခံဂၤန့ၣ် အဝဲမ့ၢ်ဒၣ်ပှၤသးစၢ်ဖိဒီးမ့ၢ်ဒၣ်တၢ်လၢ ပှၤလၢပသ့ၣ်ညါအီၤလီၤ. အဝဲပမ့ၢ်ဘၣ်တဲန့ၣ်မ့ၢ်ဒၣ် မဟါကၢၢ်လၢ သရၣ်မုၣ်တနီၤနီၤလၢတီၣ်ထီၣ်ဒ်ပှၤဖဲတနီၤနီၤကသ့ၣ်ညါဝဲလီၤ. အိၣ်လၢဖျါဃံလၤ အပူၤကွံာ်ခံသီမဟါကၢၢ် ဒီးပှၤတထံၣ်ဒၣ်အစိၣ်ဒံးဘၣ်. အဝဲလီၤအံၤသုလၢထံမဟါကၢၢ်လၢပရဲလီၢ်ကျိ ပသ့ၣ်ညါဘၣ်လၢ ယစးသံကွၢ်ဒီးယဆိကမိၣ်ကမ့ၢ်ပှၤလၢအဂၤဒီးမ့ၢ်ဒၣ်ပှၤလၢယသ့ၣ်ညါအီၤဒီး မ့ၢ်ဒၣ်ပှၤလၢယလဲၤအီၣ်ဘူးမ့ၢ်လၢအဟံၣ်အဃီဒီး ယယ့န့ၢ်ဒီးအီၤလီၤ. ဒီးဖဲန့ၣ်ယကွၢ်ဒီးယသးန့ၣ်တမုာ်ဘၣ်နီၤ, ဒီးမ့ၢ်ဒၣ်ပှၤသးစၢ်ဖိလီၤ. ဒီးဒိၣ်တၢ်လၢလီၤအဲၣ်လီၤကွံဒိၣ်မးနီၤ, ဒီးဒၣ် 18 န့ၣ်ဒီး 20 ဘျဲၣ်ဘျဲၣ်လီၤ. ဒီးတခွါမုၣ်ခံဂၤ ဒီးပှၤတက့ၤထံၣ်ဒၣ်အစိၣ်ဒံးဘၣ်နီၤ. အဃိသတးန့ၣ်လၢ တၢ်ဂ့ၢ်ဝဲအံၤအဖီခိၣ်တဘျီ ပဝဲသ့ၣ်တဖၣ်န့ၣ် ပသ့ၣ်ညါဘၣ်လၢကစၢ်ယွၤပာ်မူပှၤ ဒီးဒုးချံန့ၢ်ကဒီးဒံးပှၤ လါဒံၣ်စ့ဘၢၣ်အဝဲဒ်အသိး ဒ်သိးပကမၤဖံးမၤလၤ မၤလၤကပီၤဘၣ်ဒံးယွၤအဃိသတးန့ၣ် ပစံးဘျုးက့ၤကစၢ်ယွၤလၢပသးဒီဖျၢၣ်စ့ၢ်ကီးလီၤနီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်ဝဲအံၤနီၢ်ကစၢ်ဒၣ်ယဲ တဂီၤညါအံၤကဘၣ်ဟ့ၣ်ခီနုာ်လီၤဝဲဒၣ်ကစၢ်ယွၤအကလုၢ်ကထါအသိးဒီး ယဃုဖးဝဲဒၣ်လံာ်တဘ့ၣ်ဘၣ်တဘ့ၣ်, ဒီးဖဲန့ၣ်အကျါန့ၣ် ပမ့ၢ်ကွၢ်လၢမ့ၢ်တအိၣ်လၢခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤဟ့ၣ်ဝဲတၢ်ကစီၣ် ဘၣ်ဃးလၢကစၢ်ခရံာ်အိၣ်ဖျဲၣ်ထီၣ်အဂ့ၢ်, ဒီးဖဲလၢကစၢ်ခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤဟဲဘူၣ်ထီၣ်ဘါထီၣ်အီၤသ့ၣ်တဖၣ်န့ၣ်အိၣ်ဝဲဒၣ်အါမး, ဒီးဖဲန့ၣ်လၢအကျါန့ၣ် ယကွၢ်ဒီးယသးဆၢက့ၤဝဲဒၣ်လၢအမ့ၢ်ဝဲဒၣ်ပှၤကွၢ်သိသ့ၣ်တဖၣ်လီၤနီၤ. ဒီးအဃိသတးန့ၣ် ယဖးကွၢ်လံာ်ဒီး ဖဲန့ၣ်ယဃုထၢဝဲဒၣ် လံာ်စီဆှံတီၤဝဲအံၤ ဒီးဘၣ်ယသးဒိၣ်မး ဒီးယသးဆၢလၢအမ့ၢ်ဝဲဒၣ်ပှၤကွၢ်သိသ့ၣ်တဖၣ် အတၢ်အိၣ်မူအတၢ်ပာ်သးသ့ၣ်တဖၣ်စ့ၢ်ကီးလီၤနီၤ. ဒီးအဃိသတးန့ၣ် လၢလံာ်စီဆှံတီၤဝဲအံၤဒ်ပသရၣ်မုၣ်ဖးဖျါထီၣ်တ့ၢ်ဝဲဒၣ်အသိးမုၢ်ကၢၢ်လီၤ. လံာ်လူၤကၣ်အဆၢဒိၣ် 2 အဆၢဖိ 20, လံာ်လူၤကၣ်အဆၢဒိၣ် 2 အဆၢဖိ 20, ဒီးပှၤကွၢ်သိတဖၣ်န့ၣ်က့ၤက့ၤဝဲ, ဒီးစံးထီၣ်ပတြၢၤဒီးသးဝံၣ်ထီၣ်ယွၤ လၢတၢ်လၢအနၢ်ဟူ ဒီးထံၣ်ဘၣ်ခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. ပမ့ၢ်က့ၤကွၢ်က့ၤလံာ်စီဆှံတီၤဝဲအဖီခိၣ်ဒီး ပဆိကမိၣ်က့ၤအီၤလီၤတံၢ်လီၤဆဲးန့ၣ် ပကထံၣ်ဘၣ်ဝဲဒၣ် လၢလံာ်စီဆှံတနီၤအပူၤ ပကထံၣ်ဘၣ်ဝဲဒၣ် ဘၣ်တၢ်ပာ်ဖျါအါတက့ၢ် ပဝဲပှၤကညီသ့ၣ်တဖၣ် ဘၣ်တၢ်ပလုၢ်အီၣ်နီၢ်ခိအသးသမူ လၢခီဖျိတၢ်သူၣ်အီၣ်ဖျးအီၣ်မ့ၢ်ဂ့ၤ, ဒီးတၢ်ဘူၣ်အီၣ်ဖှီၣ်သ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်ကူတၢ်ကၤသ့ၣ်တဖၣ်န့ၣ် လံာ်စီဆှံအပူၤန့ၣ် ပာ်ဖျါဝဲဒၣ်အါဒၣ်တက့ၢ်လၢ ပလုၢ်အီၣ်ဝဲဒၣ် နီၢ်ခိသးသမူသ့ၣ်တဖၣ်လၢပကအီၣ်ဘၣ်အီဘၣ်အီၤစ့ၢ်ကီးလီၤ. မ့မ့ၢ်လၢပှၤကွၢ်သိသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ် ဒ်မ့ၢ်ပှၤသ့ၣ်တဖၣ်လၢ အမ့ၢ်ဝဲဒၣ်ပှၤကွၢ်သိ, ဘၣ်တၢ်သ့ၣ်ညါအီၤဒ်ပှၤကွၢ်သိသ့ၣ်တဖၣ်လီၤ. ဒီးဖဲန့ၣ်ပထံၣ်ဘၣ်ဖဲလၢကစၢ်ခရံာ်အိၣ်ဖျဲၣ်ထီၣ်ဝဲန့ၣ်, ဖဲန့ၣ်တၢ်လီၤလးန့ၣ်အိၣ်ထီၣ်ဝဲ, ဒီးဖဲန့ၣ်ပကသ့ၣ်ညါဘၣ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်, ဒီးလဲၤဆူကစၢ်ခရံာ်အိၣ်, ဒီးဟ့ၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဒီးဒ်န့ၣ်အသိးဖဲန့ၣ်ပကထံၣ်ဘၣ်ဝဲဒၣ် လၢပှၤကွၢ်သိသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လီၤ. ဒိးန့ၢ်ဘၣ်တၢ်ခွဲးတၢ်ယာ်ဒီးအဝဲသ့ၣ်တဖၣ်န့ၣ်လဲၤဝဲဒၣ်လီၤ. ဒီးဘူၣ်ထီၣ်ဘါထီၣ်ဝဲဒၣ်, ဒီးအဝဲသ့ၣ်တဖၣ်လဲၤလၢတၢ်သူၣ်ခုသးခု လၢတၢ်သူၣ်အိၣ်သးအိၣ်လၢ အဝဲသ့ၣ်တဖၣ် ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်အဖီခိၣ်စ့ၢ်ကီးလီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်ပှၤကွၢ်သိသ့ၣ်တဖၣ်အတၢ်အိၣ်မူ မ့ၢ်ဒၣ်ပှၤပတီၢ်မုၢ်ဖိလီၤ. ဒ်မဟါကၢၣ်ဒီဖျ့ဒ်အံၤအသိးန့ၣ် ပတံၤသရၣ်ဒဲဖိန့ၣ်စ့ၢ်ကီးတဲဝဲဒၣ်လီၤ. ပှၤကွၢ်သိန့ၣ် မ့ၢ်ပှၤဖှီၣ်ဖိယာ်ဖိ ပှၤပတီၢ်မုၢ်ဖိ မၤအီၣ်ဒၣ်တနံၤဂီၢ်တသီဂီၢ်လီၤ. ဘၣ်ဆၣ်သနာ်က့လၢအကျါစ့ၢ်ကီးန့ၣ် အဝဲသ့ၣ်တဖၣ် ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. အဃိသတးန့ၣ်လၢ တၢ်ဂ့ၢ်ဝဲအံၤအဖီခိၣ်န့ၣ် ပကမၤလိသကိးတၢ်ဂ့ၢ်ဒ်လာ်အံၤစ့ၢ်ကီးန့ၣ်လီၤ. တၢ်တၢတဘီန့ၣ် ပှၤကွၢ်သိတဖၣ်အတၢ်မၤနီၤ, ပှၤကွၢ်သိတဖၣ်အတၢ်မၤနီၤ. တုၤမ့ၢ်ပစံးလၢပှၤကွၢ်သိန့ၣ် မ့ၢ်ပှၤသ့ၣ်တဖၣ်လၢမၤန့ၢ်ဝဲဒၣ် ပှၤဂၤအတၢ်မၤ, ဒီးကွၢ်န့ၢ်ဝဲဒၣ် ပှၤဂၤအသိစ့ၢ်ကီးန့ၣ်လီၤ. ဒီးပစံးသ့စ့ၢ်ကီးလၢ မ့ၢ်ဝဲဒၣ် ပှၤဖှီၣ်ဖိယာ်ဖိ, ဒီးပှၤပတီၢ်မုၢ်ဖိ, ဒီးကဘၣ်လုၢ်ဝဲဒၣ်သးသမူလၢအမ့ၢ်ဝဲဒၣ် တၢ်ကွၢ်သိစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢတၢ်မၤအံၤအဝဲန့ၣ်တမ့ၢ်တၢ်ညီဘၣ်. အဝဲသ့ၣ်တဖၣ်န့ၣ် ကဘၣ်ကိးမံကိးဂဲၤဝဲ, ဒီးတကးဒံးဘၣ်ဘၣ်မၤ တၢ်ဖံးတၢ်မၤဝဲန့ၣ်ကဘၣ်မၤဝဲဒၣ်လီၤတံၢ်လီၤဆဲး, ဒီးဒ်သိးလၢသိသ့ၣ်တဖၣ်န့ၣ် သုတဟါမၢ်တဂ့ၤအဂီၢ်န့ၣ် အဝဲသ့ၣ်တဖၣ် ကဘၣ်ဂုာ်ကျဲးစၢးဒီးကဘၣ်ကွၢ်ဒီးကဘၣ်ကိးမံကိးဝဲဒၣ်စ့ၢ်ကီးလီၤ. လၢမုၢ်နၤမ့ၢ်ဂ့ၤ, ဒီးလၢမုၢ်ဆါမုၢ်ဂ့ၤန့ၣ် ဒ်သိးသိဖိသ့ၣ်တဖၣ်န့ၣ် သုတဟါမၢ်တဂ့ၤ ဒီးတကးဒံးဘၣ် ဒ်သိးပှၤသုတဖီၣ်န့ၢ်အီၤ, ဒီးဒ်န့ၣ်အသိး လၢခုးပှၢ်လၢ်ကျါန့ၣ်န့ၣ် တၢ်သူသ့ၣ်တဖၣ်ဒီးခ့ယုၢ်သ့ၣ်တဖၣ် သုတအီၣ်တဂ့ၤ, သုတဟါမၢ်တဂ့ၤအီၤန့ၣ် ပှၤကွၢ်သိသ့ၣ်တဖၣ်န့ၣ် အမူဒါအိၣ်ဝဲဒၣ်ကဘၣ်ဒီသဒၢဝဲဒၣ်သိဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ် 1 ၡမူၤအ့လး အဆၢဒိၣ် 17 အဆၢဖိ 34 တုၤလၢ 35, 1 ၡမူၤအ့လး အဆၢဒိၣ် 17 အဆၢဖိ 34 ဒီးတုၤလၢ 35 ဖဲန့ၣ်, နခ့နပှၤကွၢ်အပၢ်အသိဒီးမဲာ်တဲးလဲး, ဒီးခ့ယုၢ်ဒီးတၢ်သူဟဲမၤန့ၢ်သိဖိလၢ သိဒီးမဲာ်တဲးလဲးတဖုအကျါလီၤ. ယလူၤအီၤဒီးမၤထူၣ်ဖျဲးအီၤလၢအထးခိၣ်လီၤ. အဝဲလံာ်စီဆှံတီၢ်ဝဲန့ၣ်ပာ်ဖျါထီၣ်ဝဲဒၣ် ပှၤကွၢ်သိသ့ၣ်တဖၣ် အိၣ်ဒီးအမူဒါလၢဘၣ်ဒီသဒၢဝဲဒၣ်သိဖိသ့ၣ်တဖၣ် လၢဆၣ်ဖိကီၢ်ဖိအဂၤသ့ၣ်တဖၣ်န့ၣ်, ဒီးသုတဟဲအီၣ်ဝဲဒၣ်, သုတဟဲအီၣ်ဘၣ်ဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢလံာ် 1 မိၤၡ့ အဆၢဒိၣ် 31 အဆၢဖိ 39 တုၤလၢ 40 ဖဲန့ၣ်, တၢ်ဘၣ်ဖှီသံန့ၣ် ယတဟဲစိာ်ဘၣ်ဆူနအိၣ်ဘၣ်, ယလိးက့ၤယဲလီၤ. လၢမုၢ်ဆါခီဂ့ၤ, လၢမုၢ်နၤခီဂ့ၤ, တၢ်လၢအဘၣ်တၢ်ဟုၣ်အီၤန့ၣ် နဃူလၢယစုပူၤလီၤ. အဃိသတးန့ၣ် အဲၣ်ဒိးတဲ ယအိၣ်လၢမုၢ်ဆါခီ, ဒီးယအိၣ်လၢမုၢ်နၤခီ, တၢ်လၢအဝဲသ့ၣ်တဖၣ် အတၢ်ဖံးတၢ်မၤ မုၢ်နၤမုၢ်ဂ့ၤ မုၢ်ဆါမုၢ်ဂ့ၤ တမံဘၣ်ဝဲဘၣ်, ကဘၣ်ကိးမံကိးဂဲၤဝဲ, ဒီးတုၤဒၣ်လဲာ်အဝဲသ့ၣ်တဖၣ် အဲၣ်ဒိး လၢပကတဲဒ်သိးလၢပဝဲပအိၣ်ဖဲအံၤဒီးမးနီၤ, ပအိၣ်ဘၣ်ဂ့ၤဘၣ်ဘၣ် ဒီးပအိၣ်ဘၣ်လၢသဝီပူၤ အဝဲသ့ၣ်တဖၣ်န့ၣ် အဲၣ်ဒိးအိၣ်ဒ်သိးပှၤဒၣ်လဲာ်န့ၣ် အိၣ်ဝဲဒၣ်တသ့ဘၣ်နီၤ, ကဘၣ်ကိးမံကိးဂဲၤဝဲ ဒီးကဘၣ်တူၢ်ဆါခီၣ်ဆါအသးစ့ၢ်ကီးန့ၣ်လီၤ. အဃိသတးန့ၣ် ပာ်ဖျါလၢမုၢ်ဆါမုၢ်ဂ့ၤ, မုၢ်နၤမုၢ်ဂ့ၤ, တၢ်ကိၢ်မုၢ်ဂ့ၤ, တၢ်ဆူၣ်မုၢ်ဂ့ၤန့ၣ် အဝဲသ့ၣ်တဖၣ် တမံဘၣ်ဝဲဘၣ်နီၤ. အဃိသတးန့ၣ် ပဝဲကိးဂၤဒဲးစ့ၢ်ကီးနီၤ, ဒ်သိးလၢပတဲလၢပှၤကွၢ်သိအတၢ်မၤ, ပမၤအီၤတုၤလီၤထီၣ်ဘးဂီၤဒ်သိးပှၤကွၢ်သိဧါန့ၣ်, ပကဘၣ်ဆိကမိၣ်လီၤက့ၤ ပဝဲနၤယၤသ့ၣ်တဖၣ်လၢ တလါညါအံၤ လၢပချုးန့ၢ်ဝဲဒၣ် ခရံာ်အိၣ်ဖျဲၣ် ဒ်အံၤအသိးစ့ၢ်ကီးလီၤ. ဒ်န့ၣ်အသိးလၢလံာ်လူၤကၣ်အဆၢဒိၣ် 2 အဆၢဖိ 8 န့ၣ်, ဒီးလၢကီၢ်အဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. အဝဲန့ၣ် ပှၤကွၢ်သိသ့ၣ်တဖၣ်ကဘၣ်လုၢ်အီၣ်ဝဲဒၣ်သးသမူ, ဒီးမ့ၢ်ဝဲဒၣ်တၢ်ကီဝဲခဲဝဲတမံၤစ့ၢ်ကီးန့ၣ်လီၤ. ကဘၣ်ဟ့ၣ်လီၤအသးလၢလၢာ်ဆ့ဆ့ လၢတၢ်ဖံးတၢ်မၤအပူၤ, ဒီးကဘၣ်မၤဝဲဒၣ်အဂ့ၤကတၢၢ်လီၤ. ဖဲလၢကစၢ်ခရံာ်အိၣ်ဖျဲၣ်ထီၣ်ဝဲန့ၣ် ပှၤကွၢ်သိတဖုအဝဲန့ၣ် ပဆိကမိၣ်အီၤသ့လီၤ, ဒီးပနၢ်ပၢၢ်အီၤသ့စ့ၢ်ကီးလီၤ. မ့ၢ်ပှၤတဖၣ်လၢကဘၣ်မၤတၢ်လီၤတံၢ်လီၤဆဲး, ဒီးမ့ၢ်ပှၤသ့ၣ်တဖၣ်လၢအဲၣ်အမူအဒါ, ဒီးမၤတၢ်မၤစ့ၢ်ကီးလီၤ. ဒီးတၢ်မၤလၢအဝဲသ့ၣ်တဖၣ်န့ၣ် မၤဝဲဒၣ်လၢလၢပှဲၤပှဲၤ ဒီးမၤဝဲဒၣ်လီၤတံၢ်လီၤဆဲးလီၤ. အဃိသတးန့ၣ်လၢ တၢ်ဂ့ၢ်ဝဲအံၤအဖီခိၣ် လၢပှၤကွၢ်သိအတၢ်မၤဝဲန့ၣ် မ့ၢ်ဒၣ်တၢ်လၢအဒုးသ့ၣ်နီၣ်ထီၣ်လိာ်သကိးက့ၤ ပဝဲနၤယၤသ့ၣ်တဖၣ်လၢပကဘၣ်အဲၣ်ဝဲဒၣ်ပမူပဒါ, ဒီးပကဘၣ်သးတီဒီးပတၢ်ဖံးတၢ်မၤအပူၤန့ၣ်, ဒီးကဘၣ်လီၤဂာ်ဒ်ပှၤကွၢ်သိသ့ၣ်တဖၣ်န့ၣ် အဝဲမ့ၢ်ဒၣ် တၢ်လၢဒုးသ့ၣ်နီၣ်ထီၣ်လိာ်သကိးက့ၤ ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီ လၢအမ့ၢ်ဝဲဒၣ် ပှၤကွၢ်သိတဖၣ်အတၢ်ပာ်သးနီၤ, ပှၤကွၢ်သိတဖၣ်အတၢ်ပာ်သး. ပမ့ၢ်ကွၢ်ဝဲဒၣ်လၢလံာ်လူၤကၣ်အဆၢဒိၣ် 2 အဆၢဖိ 9 တုၤလၢ 14 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်, ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ဒီးယွၤအလၤအကပီၤ ကပီၤထီၣ်ဝးတရံးအီၤ ကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်, ယစံးဘၣ်သုလၢ တၢ်သးခုဖးဒိၣ်အကစီၣ် လၢအကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ ပှၤလၢ စီၤဒၤဝံးအဝ့ၢ် sorry, အအံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ဝဲဒၣ်ကစၢ်ခရံာ်န့ၣ်လီၤ. ပမ့ၢ်က့ၤကွၢ် ကလူးအဝဲစံးဝဲဝံၤဖဲန့ၣ်န့ၣ် ပကသ့ၣ်ညါဘၣ်အဝဲန့ၣ် က့ၤထီၣ်ဝဲဒၣ်ဆူမူခိၣ်, ဒီးဖဲန့ၣ်ပကထံၣ်ဘၣ်က့ၤဝဲဒၣ်ပှၤကွၢ်သိတဖၣ် ဒ်မ့ၢ်ဝဲဒၣ်ပှၤပတီၢ်မ့ၢ်ဖိလီၤ. ဒီးဒ်မ့ၢ်ဝဲဒၣ်တၢ်ခ့တၢ်ပှၤသ့ၣ်တဖၣ်လီၤ. ကဘၣ်ဝဲဒၣ်လၢပှၢ်လၢ်ကျါ, ဘၣ်ဆၣ်န့ၣ်ဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ် ခီဖျိလၢထံၣ်ဘၣ်ဒီးနၢ်ဟူဘၣ်ဝဲ ကလူးအတၢ်သးဝံၣ်ဒီးအတၢ်ကစီၣ်လီၤ. လၢပှၢ်လၢ်ကျါ ဘၣ်တၢ်ဃုထၢအဝဲသ့ၣ်တဖၣ် လၢကစၢ်ခရံာ်အတၢ်အိၣ်ဖျဲၣ်ထီၣ်ဝဲဒၣ်တဘျီညါအံၤစ့ၢ်ကီးန့ၣ်လီၤ. အဃိသတးန့ၣ် ပဆိကမိၣ်အီၤသ့လီၤ. ဒီးအဝဲသ့ၣ်န့ၣ်မ့ၢ်ဝဲဒၣ်ပှၤပတီၢ်မ့ၢ်ဖိ, ဘၣ်ဆၣ်အတၢ်အိၣ်မူ အပတီၢ်န့ၣ်ထီဝဲ ခီဖျိလၢသကဲးပဝးဒီးခီဖျိအတၢ်ပာ်သးသ့ၣ်တဖၣ်အဖီခိၣ်စ့ၢ်ကီးလီၤ. အဃိသတးန့ၣ် လၢလံာ်စီဆှံအပူၤန့ၣ် ကစၢ်ယွၤကလုၢ်ကထါပာ်ဖျါပှၤ ပ ပှၤကညီန့ၣ်ကွၢ်ဝဲဒၣ်ပှၤအမဲာ်လီၤ. မ့မ့ၢ်ယွၤန့ၣ်ကွၢ်ဝဲဒၣ်ပှၤအသးလီၤ. ပဆိကမိၣ်သ့လီၤ. ပှၤပတီၢ်မ့ၢ်ဖိလီၤ. ဘၣ်ဆၣ်သနာ်က့ ဒိးန့ၢ်ဘၣ်တၢ်ခွဲးတၢ်ယာ်လၢပှၢ်လၢ်ကျါ, ဒီးအဝဲသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်အတၢ်ပာ်သးလုၢ်လၢ်သကဲးသ့ၣ်တဖၣ် အအိၣ်ဒီးအဂ့ၤဒိၣ်မးအဃိသတးန့ၣ် ဘၣ်တၢ်ဃုထၢအီၤစ့ၢ်ကီးန့ၣ်လီၤ. ပှၤကွၢ်သိသ့ၣ်တဖၣ်တုၤမ့ၢ်အဝဲသ့ၣ်တဖၣ်န့ၣ် ပကထံၣ်ဘၣ် ဒိးန့ၢ်ဘၣ်ဝဲဒၣ် တၢ်ကစီၣ်ဝံၤဒီးအဝဲသ့ၣ်တဖၣ်န့ၣ် လဲၤဝဲဒၣ်လီၤ. ဒီးဒ်န့ၣ်အသိးပာ်ဖျါထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ်အိၣ်ဒီးသးလၢအခုအရှါတကၢၢ်တကျူဘၣ်နီၤ, ဒီးတဘၣ်ယိၣ်စ့ၢ်ကီးလၢအသိသ့ၣ်တဖၣ်ကဟးမၤဝဲဘၣ်နီၤ, ဒီးအဝဲသ့ၣ်တဖၣ်န့ၣ် အိၣ်ဒီးသးလၢအနီၤဖးတၢ် ဒီးကူၣ်သ့သးဆးလၢတၢ်ခွဲးတၢ်ယာ်လၢအဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်အဖီခိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤပှၤကွၢ်သိသ့ၣ်တဖၣ်အတၢ်ပာ်သး အိၣ်လၢပှၢ်လၢ်ကျါလီၤ. ဒီး ခီဖျိလၢအဝဲသ့ၣ်တဖၣ် ဒိးန့ၢ်ဘၣ်တၢ်ခွဲးတၢ်ယာ်အဖီခိၣ်န့ၣ် ပာ်လုၢ်ပာ်ပှ့ၤဝဲ, ဒီးသူၣ်ခုသးခုဝဲ, ဒီးအိၣ်ဒီးသးသ့ၣ်တဖၣ်လၢအခုအရှါဒီး နၢ်ဟူဝဲန့ၣ်တအိၣ်ပတီၢ်ဘၣ် မ့ၢ်တခီန့ၣ် ခုစှၤဝဲဒီးဆီၣ်ထီၣ်အခံဒီးလဲၤဝဲဒၣ်တဘျီဃီ ခီဖျိဒိးန့ၢ်ဘၣ်တၢ်ခွဲးတၢ်ယာ်အဝဲအံၤစ့ၢ်ကီးန့ၣ်လီၤ. အဃိသတးပဝဲနၤယၤစ့ၢ်ကီး ပမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်စ့ၢ်ကီးဒီး ပကပာ်သူၣ်ပာ်သးလၢပတၢ် ပဒိးန့ၢ်ဘၣ်တၢ်ခွဲးတၢ်ယာ်အဖီခိၣ်ဒီး ပကမၤသကိးအီၤလၢအဂ့ၤ, ဒီးပဝဲ ပကမၤသကိးတၢ်ပာ်သးလၢပတၢ်ပာ်သးသ့ၣ်တဖၣ်န့ၣ် ပကလီၣ်ဖျါထီၣ်လၢအဂ့ၤ လၢပကမၤသကိးအီၤလၢတၢ်သူၣ်ခုသးခုစ့ၢ်ကီးန့ၣ်လီၤ. လံာ်စီဆှံအပူၤ ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုသူၣ်စူၤသးစူၤအံၤ မ်အအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. အဃိသတးန့ၣ် ပဝဲတဘျီတဘျီ ပမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ် မၤသးဒ်သိးလၢ တၢ်ကၢၣ်တၢ်ကျူသ့ၣ်တဖၣ် ပပာ်လုၢ်ပာ်ပှ့ၤအီၤဒီး ပတလဲၤအီၤတဘျီဃီအိၣ်ဝဲဒၣ်စ့ၢ်ကီးလီၤ. ပမ့ၢ်က့ၤကွၢ်က့ၤပှၤကွၢ်သိသ့ၣ်တဖၣ် ပှၤပတီၢ်မ့ၢ်ဖိလီၤ, အိၣ်လၢခုပှၢ်လၢ်ကျါလီၤ. ဘၣ်ဆၣ်သနာ်က့မ့ၢ်ပှၤသ့ၣ်တဖၣ်လၢအခုအရှါ ဒီးအတၢ်ပာ်သးသ့ၣ်တဖၣ်န့ၣ်မ့ၢ်လၢအဂ့ၤ, ဒီးတကးဒံးဘၣ် ပာ်ဖျါထီၣ်ဝဲဒၣ်ယွၤအလၤသကဲးပဝးသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပဝဲပတၢ်အိၣ်မူစ့ၢ်ကီးန့ၣ် ပကလီၣ်ဖျါထီၣ်ဒ်သိးပှၤကွၢ်သိသ့ၣ်တဖၣ်အတၢ်ပာ်သးသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဝဲမ့ၢ်ဒၣ် တၢ်ဂ့ၢ်ခံဘီတဘီလၢအဒုးသ့ၣ်နီၣ်ထီၣ်လိာ်သကိးက့ၤပှၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. ပှၤကွၢ်သိတဖၣ်အတၢ်စံၣ်တဲၤတဲလီၤတၢ်လီၤ. ပှၤကွၢ်သိသ့ၣ်တဖၣ်န့ၣ် အစံၣ်တဲၤတဲလီၤတၢ်လီၤ. ပမ့ၢ်ကွၢ်ဝဲဒၣ်လၢ လံာ်လူၤကၣ်အဆၢဒိၣ် 2 အဆၢဖိ 17 ဒီးတုၤလၢ 20, လံာ်လူၤကၣ်အဆၢဒိၣ် 7, sorry, လံာ်လူၤကၣ်အဆၢဒိၣ် 2 အဆၢဖိ 17 ဒီးတုၤလၢ 20 ဖဲန့ၣ်ပကထံၣ်ဘၣ်ဝဲဒၣ်, ဒီးတုၤအထံၣ်တၢ်ဒီး တၢ်လၢအစံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ်, အဝဲသ့ၣ်ဘိးဘၣ်သ့ၣ်ညါပှၤအိၣ်ဝဲသကုၤဆးဒးလီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢတၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိလီၤ. ဒီးတၢ်န့ၣ်တဖၣ်ခဲလၢာ် နီၢ်မၤရံတူၢ်န့ၢ်ဝဲဒီးဆိကမိၣ်ဝဲလၢအသးလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ပှၤကွၢ်သိသ့ၣ်တဖၣ် တုၤအဝဲသ့ၣ်တဖၣ်ထံၣ်ဘၣ်တၢ်ဒီးန့ၣ် ဒီးနၢ်ဟူဝဲဒၣ်ပလၢၢ်ဘၣ်သ့ၣ်တဖၣ်န့ၣ် ဟဲက့ၤဒီးန့ၣ် တဲဘၣ်ဝဲဒၣ် ပှၤလၢအထံၣ်ဝဲဒၣ်အိၣ်ဝဲဒၣ်သကုၤဆးဒးလီၤနီၤ. ဒီးအဝဲသ့ၣ်တဖၣ်န့ၣ် ဟဲက့ၤဒီးစံးထီၣ်ပတြၢၤယွၤ, ဒီးသးဝံၣ်ထီၣ်ယွၤ, ဒ်တၢ်လၢအဝဲနၢ်ဟူဝဲ, ဒီးတၢ်လၢအဝဲပလၢၢ်ဘၣ်ဝဲသ့ၣ်တဖၣ်အသိး, ဒီးထံၣ်ဘၣ်ဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ် တဲဝဲဖျါဝဲဒၣ်ခဲလၢာ်ခဲဆ့စ့ၢ်ကီးလီၤနီၤ. ဒီးပမ့ၢ်က့ၤကွၢ်က့ၤဒီးပှၤကွၢ်သိသ့ၣ်တဖၣ် တၢ်ကစီၣ်လၢအဝဲသ့ၣ်တဖၣ်ဒိးန့ၢ်ဘၣ်ဝဲန့ၣ် လၢကလူးအအိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်တသးပ့ၤနီၣ်ဝဲဘၣ်နီၤ. တၢ်လၢအထံၣ်ဝဲ ဒီးတၢ်လၢအပလၢၢ်ဘၣ်ဝဲန့ၣ် မ့ၢ်တစံးဘၣ်တဲဘၣ်ဝဲဒၣ်န့ၣ် အဝဲသ့ၣ်တဖၣ်အိၣ်ဝဲဒၣ်တသ့လ့ၤတက့ၤဘၣ်စ့ၢ်ကီးန့ၣ်လီၤ. ဒီးအဝဲသ့ၣ်တဖၣ်ဟဲက့ၤဒီး စံၣ်တဲၤတဲလီၤဝဲဒၣ်ကစၢ်ခရံာ်အဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်အဲၣ်ဒိးပာ်ဖျါထီၣ်ဝဲဒ် အဝဲသ့ၣ်တဖၣ် ပှၤကွၢ်သိလီၤ. ပမ့ၢ်ဘၣ်ကွၢ် တမ့ၢ်ပှၤကူၣ်ဘၣ်ကူၣ်သ့ဘၣ်, ဒီးတမ့ၢ်စ့ၢ်ကီးပှၤထူးပှၤတီၤဘၣ်. ဘၣ်ဆၣ်သနာ်က့ တၢ်ကူၣ်သ့လၢအဝဲသ့ၣ်တဖၣ်အိၣ်ဒီးအီၤ, ဒီးတၢ်ကူၣ်သ့လၢအဝဲသ့ၣ်တဖၣ်မၤန့ၢ်ဝဲန့ၣ် အဝဲသ့ၣ်တဖၣ်န့ၣ် မၤလၤကပီၤယွၤအဂ့ၤကတၢၢ်လီၤ. အဝဲသ့ၣ်တဖၣ်အတၢ်လဲၤဘူၣ်ထီၣ်ဘါထီၣ်ယွၤဒ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဟ့ၣ်တၢ်လုၢ်ဒိၣ်ပှ့ၤဒိၣ်န့ၣ်တန့ၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ် အတၢ်ဟ့ၣ်ဆၢက့ၤ တၢ်ခီဖျိလၢတၢ်က့ၤခီၣ်က့ၤကစၢ်လၢအတၢ်အုၣ်အသးသ့ၣ်တဖၣ်လၢ ဆူပှၤတဂၤဘၣ်တဂၤအအိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ကစၢ်ခရံာ်န့ၣ် အဝဲလိၣ်ဘၣ်ဝဲဒၣ် ပဝဲလၢပကမၤလၤကပီၤယွၤ လၢပကဟ့ၣ်ဆၢက့ၤအီၤလၢ တၢ်လၢအအိၣ်ဒီးပှၤအသိးစ့ၢ်ကီးန့ၣ်လီၤ. တၢ်လၢအတအိၣ်ဒီးပှၤ ဒီးတၢ်လၢပမၤတန့ၢ် ဒီးပဟံးတန့ၢ်န့ၣ် ကစၢ်ခရံာ်န့ၣ် အဝဲတမၢပှၤနီတဘျီဘၣ်. ဒီးတၢ်လၢပမၤတန့ၢ် တၢ်လၢအတအိၣ်ဒီးပှၤန့ၣ် ကစၢ်ခရံာ်စ့ၢ်ကီးန့ၣ် တသးလီစ့ၢ်ကီးလၢပအိၣ်ဘၣ်နီၤ. အဝဲလိၣ်ဘၣ်ဝဲဒၣ်လၢ ပကဘၣ်မၤအဂ့ၤကတၢၢ်လၢ တၢ်သူၣ်အိၣ်သးအိၣ်န့ၣ် မ့ၢ်ယွၤအတၢ်လိၣ်ဘၣ်နီၢ်နီၢ်လၢ ပဝဲနၤယၤသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ယဖးကွၢ်က့ၤဝဲဒၣ်ပှၤကွၢ်သိသ့ၣ်တဖၣ် အတၢ်မၤ ဒီးအတၢ်ပာ်သးသ့ၣ်တဖၣ် တၢ်တစံၣ်တဲၤတဲလီၤန့ၣ် ပဝဲနၤယၤသ့ၣ်တဖၣ် တမ့ၢ်လၢယတဲပှၤဂၤဘၣ် ယနီၢ်ကစၢ်ဒၣ်ယဲလီၤ. ပအိၣ်မူ ယအိၣ်မူဒ်သိးတတုၤလီၤထီၣ်ဘးဘၣ်နီၤ. ပမ့ၢ်ဘၣ်ကွၢ် အဝဲမ့ၢ်ဒၣ်ပှၤပတီၢ်မ့ၣ်ပိၢ်လီၤ ကဘၣ်လၢခုပှၢ်လၢ်တၢ်လီၤ. ဘၣ်ဆၣ်သနာ်က့န့ၣ် မၤဝဲဒၣ်အဂ့ၤကတၢၢ်လီၤ. အတၢ်ပာ်သးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်အဂ့ၤ, ဒီးတကးဒံးဘၣ် ဖဲအဝဲသ့ၣ်တဖၣ်နၢ်ဟူဒိးန့ၢ်ဘၣ်ဝဲပလၢၢ်ဘၣ်ဝဲဒၣ်တဲဖျါဝဲဒၣ်ခဲလၢာ်လီၤ. အဃိသတးန့ၣ် မုၢ်ဂီၤဒီးနၣ်ရံၣ်စ့ၢ်ကီး ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် ပက့ၤသံကွၢ်လီၤက့ၤပသး, ပနၢ်ဟူဝဲဒၣ်ကစၢ်ယွၤအကလုၢ်ကထါ, ပဟဲဒီးမၤလိန့ၢ်န့ၣ် ပကဟ့ၣ်ခီဟ့ၣ်နီၤလၢပှၤလၢတနၢ်ဟူဘၣ်ဒံး ကစၢ်ယွၤအကလုၢ်ကထါအိၣ်လံဧါနီၤ. ဒီးပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်စ့ၢ်ကီးန့ၣ် ပတဲနၢ်ဟူဘၣ်အီၤလၢ ကစၢ်ခရံာ်အဂ့ၢ်လံဧါန့ၣ် အဝဲမ့ၢ်ဒၣ်ပကဘၣ်က့ၤသံကွၢ်လီၤက့ၤပသးလၢတၢ်ဂ့ၢ်ဖိဝဲစ့ၢ်ကီးန့ၣ်လီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် တၢ်ဂ့ၢ်ဖိလၢတဲဘၣ်ပှၤလၢမ့ၢ်ဝဲဒၣ် ပှၤကွၢ်သိသ့ၣ်တဖၣ်ဝဲန့ၣ် ဒ်ပှၤကွၢ်သိသ့ၣ်တဖၣ်အသိးန့ၣ် အဝဲသ့ၣ်တဖၣ် အိၣ်ဒီးအတၢ်ပာ်လုၢ်ပာ်ပှ့ၤ, ဒီးအဝဲသ့ၣ်တဖၣ်အိၣ်ဒီးမူဒါ, ဒီးအိၣ်ဒီးအတၢ်မၤ, ဒီးအိၣ်ဒီးလၢသကဲးပဝးလၢ အတၢ်ပာ်သးသ့ၣ်တဖၣ်ဒီး ဟ့ၣ်ဆၢက့ၤတၢ်ဂ့ၤကတၢၢ်အသိးန့ၣ် ပဝဲစ့ၢ်ကီးန့ၣ် ကစၢ်ယွၤလိၣ်ဘၣ်ဝဲဒၣ် ပဝဲနၤယၤကိးဒံကိးနီၢ်ဂၤဒဲးန့ၣ် ပကဟ့ၣ်ဆၢက့ၤတၢ်ဒ်သိး ပှၤကွၢ်သိသ့ၣ်တဖၣ်အတၢ်ဖံးတၢ်မၤ, ဒီးအတၢ်ပာ်သး ဒီးအတၢ်စံၣ်တဲၤတဲလီၤသ့ၣ်တဖၣ်အဖီခိၣ်န့ၣ် ကစၢ်ယွၤအဝဲလိၣ်ဘၣ်ဝဲဒၣ်လၢပဝဲနၤယၤသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. လံာ်မၢ်ကူးအဆၢဒိၣ် 14 အဆၢဖိ 8 န့ၣ် ဒ်ကစၢ်ခရံာ်စံးဝဲ, ပိာ်မုၣ်အံၤ ဖဲအမၤသ့ဒီးမၤလံဝဲလံနီၤ. အဃိသတးန့ၣ် ပဝဲနၤယၤကိးဒံကိးနီၢ်ဂၤဒဲးလၢ မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢဖဲပာ်ဖှိၣ်ထီၣ်ပသး, ဒီးပဟဲ, ဒီးဒ်သိးပကဟံးန့ၢ်တၢ်ဂံၢ်တၢ်ဘါ ခီဖျိလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢကသိၣ်လိနဲၣ်ယုာ်ပှၤအသိးန့ၣ် ယနာ်သပှၢ်ကတၢၢ်လၢ ပကမၤန့ၢ်စ့ၢ်ကီးတၢ်ဂံၢ်တၢ်ဘါကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိသတးန့ၣ် ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ် လၢပအိၣ်လၢမဲာ်သကိးမဲာ်မုၢ်ဂ့ၤ, လၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဆဲးကျိးန့ၢ်တီၢ်ပူၤမ့ၢ်ဂ့ၤန့ၣ် မ်ခရံာ်အိၣ်ဖျဲၣ်ခဲစိာ်န့ၣ် ပဝဲသ့ၣ်တဖၣ်လၢတၢ်သူၣ်ခုသးခု တၢ်မုာ်တၢ်ခုၣ် တၢ်အိၣ်ဆူၣ်အိၣ်ချ့လၢပှဲၤကိးဒံကိးနီၢ်ဂၤဒဲးန့ၣ်မ့ၢ်ဒၣ်အတၢ်ဆၢဂ့ၤလၢခံန့ၣ်လီၤ. ကစၢ်ယွၤကဆိၣ်ဂ့ၤပှၤကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ် တၢ်သးအိၣ်စံးထီၣ်ပတြၢၤကစၢ်သးဘိယွၤ လၢပဖိမုၣ်ဖိခွါသ့ၣ်တဖၣ်အအိၣ်လီၤ. တၢ်ဘျုးဒိၣ်နီၢ်မးလီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ပဖိမုၣ်ဖိခွါသ့ၣ်တဖၣ် ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိလီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်မုၣ်စ့ဒိၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးလီၤ. ဒ်ပဃ့ဆိတ့ၢ်လံအီၤအသိး ထံၣ်လၢ တၢ်ခဲလၢာ်လဲၤသးလၢအဂ့ၢ်အဝီ, ဒီးတကးဒံးဘၣ် ပစံးဘျုးဘၣ်အီၤဒိၣ်နီၢ်မး လၢ ပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့အဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်က့ၤ မုၢ်တဂီၤညါအံၤ ပသရၣ်မုၣ် လၢဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ပစံးဘျုးဘၣ်အီၤ ဒီးပစံးဘျုးဆိစ့ၢ်ကီး ပသရၣ်မုၣ် လၢကကဆှၢပှၤ ဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးပသရၣ်ဒိၣ် လၢကလၢက့ၤပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ဒိၣ်န့ၢ်အါန့ၢ် စံးဘျုးစံးဖှိၣ်ဘၣ်က့ၤ ပပမၤသရၣ်မုၣ် လၢဖီၣ်န့ၢ်ပှၤစဲးဖီကဟၣ်, ဖိမုၣ်ဖိမၢသ့ၣ်တဖၣ်လၢဒိးန့ၢ်ဘၣ်တၢ်ဂီၤမူ အံးထွဲကွၢ်ထွဲန့ၢ်ပှၤစဲးဖီကဟၣ်, ပိာ်မုၣ်လၢဆှၢပှၤလၢတၢ်ဒ့, ပစံးဘျုးဘၣ်သုဒိၣ်နီၢ်မးလီၤ. ဒိၣ်န့ၢ်အါန့ၢ် စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်ပူၤလီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤတတီၤတီၤအါန့ၢ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲ ပဒုၣ်ပဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးခဲအံၤန့ၣ် ပကရူၢ် ပဂီၤထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် တဘၣ်ဝံၤလၢဟီၣ်ခိၣ်လီၤ. နထီၣ်လီၤယၤ လၢယွၤမဲာ်ညါ ဘၣ်ဘျါကယဲၢ်ယသးလီၤတၢ်, တၢ်ကိၢ်တၢ်ဂီၤ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. တၢ်ထုကဖၣ်သကိး လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး မ့ၢ်ဂ့ၤန့ၣ် ပစိာ်ဒီးဆှၢပှၤတနံၤဘၣ်တနံၤ တသီဘၣ်တသီ, ပလဲၤခီဖျိပှဲၤဘၣ်ဒီးတဘျုးနဖှိၣ်နတၢ်ဆိၣ်ဂ့ၤ တကးဒံးဘၣ်နဂံၢ်ဒံးပှၤလၢပှၤမူကျါ, ဒီးပအိၣ်မူ မၤလၤကပီၤဘၣ်ဒံးနၤအဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိး ပမ့ၢ်ဂံၢ်ထီၣ်က့ၤ ပမုၢ်နံၤတနံၤဘၣ်တနံၤ စးထီၣ်လၢ နံၣ်ခီၣ်ထံးတလါဘၣ်တလါ နအံးထွဲကွၢ်ထွဲပှၤ, နပၢဆှၢပှၤ, ဒီးပလဲၤခီဖျိဘၣ်တၢ်အလွဲၢ်ဒုး ပလဲၤခီဖျိဘၣ်အကလုာ်ကလုာ်န့ၣ်လီၤ. ဘၣ်ဆၣ်ပၢ်ယွၤဧၢ, နတဒုးထူၣ်ပှၤလၢတၢ်ဟးဂီၤဘၣ်. ပဝဲနဖိပထံၣ်ဘၣ်လၢပှၤတနီၤဒၣ်လဲာ်န့ၣ် ဆၢအိၣ်မူဒံးဝဲဒၣ်ဘၣ်ဆၣ်တချုးန့ၣ် တအိၣ်မူဘၣ်လၢဝဲအိၣ်ဝဲဒၣ်အါမး ခီဖျိလၢတၢ်ဂ့ၢ်အါမံၤ ဒ်န့ၣ်အသိး ဆၢတုၤဃီၤဆူခရံာ်အိၣ်ဖျဲၣ်လါ ဆၢသူၣ်ဖှံသးညီဘၣ်ဆၣ်တချုးန့ၣ်ဘၣ် ဝဲဒၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ပဝဲနဖိနလံၤလၢ အိၣ်လၢတၢ်လီၢ်တတီၤအံၤ ခီဖျိလၢနဘျုးနဖှိၣ် နတၢ်ဆိၣ်ဂ့ၤ နတၢ်ဆှၢပှၤ နတၢ်ပာ်မူဒံးပှၤအဃိန့ၣ် ပဘူၣ်ထီၣ်ဘါထီၣ်ဘၣ်ဒံးနၤ, ပအိၣ်မူမၤလၤကပီၤဘၣ်ဒံးနၤ, ပလဲၤက့ၤဖံးမၤဘၣ်ဒံးလၢပလီၢ်ပသနၢၣ်ဒၣ်ဝဲအဃိ ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိးလီၤ. နံၣ်ထွဲကွၢ်ထွဲပၢဆှၢပှၤလီၤဆီတနၤညါအံၤဒၣ်လဲာ်န့ၣ် ပမ့ၢ်ဘၣ်မုာ်မုာ်ပၢၤထီၣ်ဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ် ပဒိးန့ၢ်ဘၣ်တၢ်ဆၢကတီၢ်ခွဲးယာ်ဘၣ်လၢပကဘူၣ်ထီၣ်ဘါထီၣ်နၤလၢဂီၤထၢၣ်သၢတၢ်ဘါ ဒီးဘူၣ်ထီၣ်ဘါထီၣ်ဘၣ်နၤ နၢ်ဟူဘၣ်ကစၢ်ကလုၢ်ကထါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးကဲထီၣ်မၤတၢ်ဂံၢ်တၢ်ဘါလၢ ပဂီၢ်အဃိပစံးဘျုးနၤဒိၣ်မးန့ၣ်လီၤ. ဆၢကတီၢ်ခဲအံၤ ပသးအိၣ်ဃ့ထီၣ်တၢ်ဆူနၤန့ၣ်လီၤ. အဆိန့ၣ် မ်နကပျၢ်ကွံာ်က့ၤမ့ၢ်ပတၢ်သးကမၣ်လၢခရံာ်ကစၢ်တၢ်စူၢ်ကျဲဒီးဒိကနၣ်ဘၣ်ပတၢ်ဃ့ညါလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤဧၢ, တဂီၤညါအံၤ ပနၢ်ဟူဘၣ်နကလုၢ်ကထါလုၢ်ဒိၣ်ပှ့ၤဒိၣ်တဖၣ် သိၣ်လိနဲၣ်ယုၤပှၤ ခီဖျိလၢပှၤကွၢ်သိသ့ၣ်တဖၣ်အတၢ်အိၣ်မူအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်မူစိာ်ကဖီဒီးယွၤလၤကပီၤ ခီဖျိ ဒ်ပှၤကွၢ်သိသ့ၣ်တဖၣ်အသိးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. စံးဘၣ်စ့ၢ်ကီးပသရၣ်မုၣ်စ့ၢ်ကီး ပၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးခါဆူညါန့ၣ် ကဟ့ၣ်လီၤ ဘၣ်ဒံးအသးလၢဘီမုၢ်တၢ်သးခုကစီၣ်အဂီၢ် ကဲထီၣ်ဒံးတၢ်ဃူတၢ်သပၢၤအဂ့ၤကတၢၢ်, ဒီးကဟ့ၣ်လီၤဘၣ်အသးလၢဘီမုၢ်တၢ်သးခုကစီၣ်အါန့ၢ်ဒံးအလီၢ် ကသ့မၤစၢၤဘၣ်န့ၣ်တက့ၢ်. တနံၤညါအံၤစ့ၢ်ကီးအိၣ်ဒီးတၢ်လဲၤတၢ်က့ၤ တၢ်ကက့ၤဟးဆူသဝီန့ၣ်လီၤ. ကစၢ်ကစူၢ်ဆှၢအီၤတထီဘၣ်ဆီ ကပူၤဖျဲးဒီးမုၣ်ကီၤလံၢ်တၢ်တြီမၤတံာ်တာ်ဒုးအဒါသီ တၢ်ဘၣ်ဒိဘၣ်ထံးအကလုာ်မံၤမံၤန့ၣ်တက့ၢ်. ဒီးကက့ၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ထံးဘၣ်ဒီးဟံၣ်ဖိဃီဖိသ့ၣ်တဖၣ် ပှဲၤဒီးတၢ်သူၣ်ခုသးခုကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပၢဆှၢအီၤန့ၣ်တက့ၢ်. ဒ်န့ၣ်အသိး ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီး ပနီၢ်သရၣ်မုၣ်လၢပၢၤလီၢ်ဆ့ၣ်နီၤစ့ၢ်ကီး မ့ၢ်ပှၤတဂၤလၢဟ့ၣ်လီၤသး လၢဘီမုၢ်တၢ်သးခုကစီၣ်အဂီၢ်န့ၣ်လီၤ. ဆိၣ်ဂ့ၤဆှၢအီၤ အံးထွဲကွၢ်ထွဲအီၤ တၢ်လၢအလိၣ်ဒီးသ့ၣ်တဖၣ် ကစၢ်ကမၤလၢပှဲၤန့ၢ်ဘၣ်အီၤ အဒိၣ်အါန့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု ဃုာ်ဒီးပှၤလၢအဘၣ်ထွဲဒီးအဝၤသးဘိ ကဒိးန့ၢ်ဘၣ်တၢ်ဆိၣ်ဂ့ၤတမံၤဃီ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပဆၢဂ့ၤဆၢဝါထုကဖၣ်ဘၣ်စ့ၢ်ကီး ပှၤလၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. ပကချုးန့ၢ်နံၤအိၣ်ဖျဲၣ်ဆၢက့ၤ တနံၣ်ဘၣ်တနံၣ် တဂီၤတဘၣ်တဂီၤန့ၣ် မ့မ့ၢ်လၢပဂံၢ်ပဘါ ပမၤတၢ်မနုၤမးတသ့ဘၣ်. တၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးပသးအနံၣ်အလါ ဟဲပှၤထီၣ်တနံၤဘၣ်တနံၤန့ၣ် မ့ၢ်ဒၣ်ကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤလဲၣ်လဲၣ်န့ၣ်လီၤ. အဃိန့ၣ် ပၢ်ယွၤဧၢ, ဆိၣ်ဂ့ၤဘၣ်ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒ်နီၢ်ဂၤဒဲး ကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်ဖှံသးညီလၢနံၤအိၣ်ဖျဲၣ်ဆၢက့ၤ ဒီးကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်အီၤ ဒီးသ့ၣ်ညါစံးဘျုးစံးထီၣ်ပတြၢၤကစၢ်သးဘိယွၤလၢတၢ်ဆိၣ်ဂ့ၤဆှၢအီၤ ဒီးအိၣ်မူအါထီၣ်လၢတၢ်အဲၣ်ကစၢ်သးဘိယွၤ အိၣ်မူအါထီၣ်လၢတၢ်ဘၣ်ယွၤအသးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပှၤလၢအချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်အိၣ်အါမးန့ၣ်လီၤ. ပၢ်ဧၢ, ပစံးဘျုးနၤလၢနဆိၣ်ဂ့ၤဆှၢတ့ၢ် ပှၤလၢအလဲၤခီဖျိဒီးချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢဟီၣ်ခိၣ်တဘ့ၣ်အံၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်သဘံၣ်သဘုၣ်အိၣ်ဝဲဒၣ်အါမးအဃိန့ၣ် ပှၤတနီၤနီၤဒၣ်လဲာ် လီၤမုၢ်လီၤဖးဝဲဒၣ်အိၣ်အါမးအကျါ နဆှၢတ့ၢ်ပှၤလၢအချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ် ခီဖျိလၢအဝဲသ့ၣ်ချုးန့ၢ်ဘၣ်ဝဲနံၣ်သးခု ပှဲၤဒီးတၢ်ဂံၢ်တၢ်ဘါတၢ်ဆိၣ်ဂ့ၤ တၢ်သူၣ်ခုသးခုအသိးန့ၣ် ခါဆူညါစ့ၢ်ကီး ကမ့ၢ်ခရံာ်ဖိဟံၣ်ဖိဃီဖိ ကမ့ၢ်ဟံၣ်ဖိဃီဖိသ့ၣ်တဖၣ်လၢသူၣ်လီၤအါထီၣ်တၢ်အဲၣ်လၢအဝဲသ့ၣ်ဟံၣ်ဖိဃီဖိအပူၤ ဒီးကချုးန့ၢ်ဘၣ်ဒ် နံၣ်သးခုအဂီၢ်တဖၣ်အဂီၢ် ဒီးကအိၣ်ဒီးတၢ်အဲၣ်တၢ်နၢ်ပၢၢ်လိာ်သး ကဘိၣ်ဘံလိာ်သးလၢတၢ်အဲၣ်တၢ်ကွံ မိၢ်ပၢ်ဖိလံၤကိးဒ်နီၢ်ဂၤဒဲး ဒီးကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုလၢအဟံၣ်ဃီအပူၤ ဒီးကမ့ၢ်ပှၤသ့ၣ်တဖၣ်လၢစံးဘျုးစံးထီၣ်ပတြၢၤယွၤအါန့ၢ်ဒံးအလီၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဆှၢဘၣ်ပှၤလၢချုးန့ၢ်ဘၣ်နံၣ်သးခုကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤန့ၣ် ပအိၣ်သ့ၣ်နီၣ်ဘၣ်စ့ၢ်ကီး ပထံပကီၢ်တဘ့ၣ်အံၤစ့ၢ်ကီးန့ၣ်လီၤ. သ့ၣ်ညါဘၣ်လၢတၢ်ဆၢကတီၢ်ခဲအံၤ မ့ၢ်ဝဲဒၣ် တၢ်ကျဲးစၢးလၢတၢ်ဖးသ့ၣ်တဖၣ်အကတီၢ်န့ၣ်လီၤ. ဒီးပထံၣ်ဘၣ်လၢတၢ်အိၣ်သးဒုးတၢ်လီၢ်တပူၤတမံၤန့ၣ်လီၤ. တနီၤနီၤဒုးကီခဲဝဲဒၣ်ဒိၣ်မး ခီဖျိလၢကျိချံမျိာ်သၣ်သ့ၣ်တဖၣ်လီၤတဲာ်ဝဲဒၣ်ဆူၣ်အဃိသတးန့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါဘၣ်ပဒူသဝီ တၢ်အိၣ်ဖှိၣ်သ့ၣ်တဖၣ်လၢအိၣ်ဝဲဒၣ်လၢထံဂီၢ်ဘါခီဒီး အိၣ်ဝဲဒၣ်လၢကျိချံမျိာ်သၣ်လီၤတဲာ်သ့ၣ်တဖၣ်အပူၤန့ၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံး အကလုာ်မံၤမံၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပျဲနကလုာ်သူၣ်ဒဲဝးတရံးအဝဲသ့ၣ်တဖၣ်လၢတနံၤဘၣ်တနံၤတၢ်အိၣ်မူပူၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးအဝဲသ့ၣ်တဖၣ်စ့ၢ်ကီးကမ့ၢ်ပှၤသ့ၣ်တဖၣ်လၢ သူၣ်လီၤသးလၢကစၢ်သးဘိယွၤအပူၤ ဒီးကဃ့တၢ်ဂံၢ်တၢ်ဘါလၢကစၢ်သးဘိယွၤ ပျဲကစၢ်သးဘိယွၤအကဒု ကစၢ်သးဘိယွၤအဒံးဆ့ ကအိၣ်ဂၢၢ်ကျၢၤလၢကစၢ်သးဘိယွၤအဒံးဆ့ဖီလာ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးဆၢကတီၢ်ခဲအံၤအါဒၣ်တက့ၢ် ပှၤပဝဲမိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ် အိၣ်ဒီးတၢ်မၤဝဲဒၣ်ခရံာ်အိၣ်ဖျဲၣ် ကစးထီၣ်မၤသကိးလံန့ၣ်လီၤ. အဃိန့ၣ် ပၢ်ယွၤဧၢ, ပအးလီၤဆိ ပတၢ်အိၣ်သးဒူသဝီသ့ၣ်တဖၣ် တၢ်ရဲၣ်တၢ်ကျဲၤတခါဘၣ်တခါအဖီခိၣ်န့ၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံး မုၣ်ကီၤလံၢ်တၢ်တြီမၤတံာ်တာ်ဒုးအဒါသီ အကလုာ်မံၤကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ကပူၤပျဲစ့ၢ်ကီးဒီးကဘီယူၤတၢ်မၤဟးဂူာ်ဟးဂီၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဘိၣ်ဘံဃာ်အီၤ ဒီးကုၢ်ဘံၣ်ကယာ်ဘဲဘၣ်အီၤ လဲၤဃုာ်တၢ်ဒီးအီၤ ဒီးကမ့ၢ်ပှၤသ့ၣ်တဖၣ်လၢ သ့ၣ်ညါကစၢ်သးဘိယွၤအတၢ်အံးထွဲကွၢ်ထွဲအီၤဒီး အိၣ်မူအါထီၣ်လၢတၢ်အဲၣ်ယွၤပျံၤယွၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် လီၤလီၤဆီဆီ ပှၤလၢဘၣ်ကွၢ်ဆၢၣ်မဲာ်ဒီးပှၤတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. တဂီၤဘၣ်တဂီၤ ပဝဲသရၣ်ဒိၣ်နီၢ်ကစၢ်ဒၣ်ဝဲဂံၢ်ထီၣ်ဝဲဒၣ် ပဝဲဒၣ်ပတသ့ၣ်ညါခဲလၢာ်ဘၣ်, တနီၤန့ၣ်ဘၣ်သ့ဝဲဒၣ်ကလံၤ မ့ၢ်ဂ့ၤဒ်လဲၣ် ပဆၢဂ့ၤဆၢဝါဒီးဘါထုကဖၣ်ဘၣ်လၢပှၤလၢဘၣ်သ့ကလံၤသ့ၣ်တဖၣ်အဂီၢ် တၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ဝဲဒၣ်အါမးန့ၣ်လီၤ. တနီၤနီၤန့ၣ် တသ့ဒၣ်လဲာ်တနံၤအဃိသတးန့ၣ် ကဘၣ်သ့ဝဲအဃိန့ၣ် တၢ်လၢာ်ဘူၣ်လၢာ်စ့ၤစ့ၢ်ကီးကအိၣ်ဝဲဒၣ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် တၢ်လၢာ်ဘူၣ်လၢာ်စ့ၤလၢအလိၤသ့ၣ်တဖၣ် ကစၢ်ကမၤပှဲၤန့ၢ်ဘၣ်အီၤ ဒီးကသ့ဘၣ်ဝဲဒၣ် တဆီဘၣ်တဆီဒီး တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဒီးကအိၣ်ဂံၢ်အိၣ်ဘါထီၣ်က့ၤ ကသ့မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပှၤဆူးပှၤဆါတနီၤလၢကလံၤဘၣ်အီၤစ့ၢ်ကီးဝဲဒၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤအီၤ ခီဖျိလၢတၢ်ဆူးတၢ်ဆါဒ်မ့ၢ်ကလံၤတခါအံၤဘၣ်တံာ်တာ်လီၤန့ၣ် အဝဲသ့ၣ်တဖၣ် မၤတၢ်လၢအဂံၢ်အဘါအစုအခီၣ်ဒၣ်ဝဲတသ့ဘၣ်. မ့ၢ်တခီန့ၣ် ပှၤကဘၣ်ကွၢ်အီၤအဃိသတးန့ၣ် ဆိၣ်ဂ့ၤဘၣ်အီၤ တဘျီဘျီန့ၣ် သူၣ်လိာ်သးဖျိးတၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢဆှၢကိးဒံနီၢ်ဂၤဒဲး အံးထွဲကွၢ်ထွဲအီၤ ကတိၤကသွံဒၣ်ဒီးအီၤ ဟ့ၣ်အီၤတၢ်သူၣ်မံသးမုာ်လၢတၢ်လဲၤခီဖျိခါအံၤအဖီခိၣ်န့ၣ် အဝဲသ့ၣ်တသုတအိၣ်ဒီးတၢ်ကတိၤကဒူးကဒ့ၣ်တၢ်တဂ့ၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတၢ်လၢအဝဲသ့ၣ်တူၢ်ဝဲတန့ၢ်ခီၣ်တကဲသ့ၣ်တဖၣ် ကစၢ်သုတဒုးတိၢ်အီၤတဂ့ၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပှၤလၢအံးထွဲကွၢ်ထွဲကိးဒံနီၢ်ဂၤဒဲးစ့ၢ်ကီး ပၢ်ဧၢ, ကအိၣ်ဒီးတၢ်သူၣ်စူၤသးစူၤ လၢပှၤဆူးပှၤဆါသ့ၣ်တဖၣ်အံၤအဖီခိၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ကအိၣ်ဒီးတၢ်အဲၣ်တၢ်နးပၢၢ်လိာ်သး ဒီးကအိၣ်ဒီး ကကွၢ်ထွဲပှၤဆူးပှၤဆါလၢ ဒီးကပာ်ဖျါထီၣ်တၢ်အဲၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးအိၣ်စ့ၢ်ကီးဒီးပှၤလၢ ဒိးန့ၢ်ဘၣ်ဝဲဒၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် cancer တၢ်ဆါသ့ၣ်တဖၣ်စ့ၢ်ကီးအိၣ်ဝဲ ဘၣ်သီ chemo စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါကိးဒံနီၢ်ဂၤဒဲး မ့ၢ်ဘၣ်သီ chemo ဒၣ်လဲာ်န့ၣ် ယွၤကဆိၣ်ဂ့ၤအီၤ လဲၤဃုာ်တၢ်ဒီးအီၤ မ့ၢ်ဂ့ၤဒ်လဲၣ် ကသံၣ်သ့ၣ်တဖၣ်န့ၣ် အသဟီၣ်ဆူၣ်ဝဲဒၣ်ဒိၣ်မးအဃိသတးန့ၣ် တဘျီဘျီန့ၣ် ကဘၣ်တူၢ်ဝဲဒၣ် နးနးကလဲာ်အိၣ်ဝဲဒၣ်န့ၣ်လီၤ. အဃိန့ၣ် ပၢ်ယွၤဧၢ, ဆိၣ်ဂ့ၤအီၤ အံးထွဲကွၢ်ထွဲအီၤ ကတိၤကသွံဒၣ်ဒီး ဖဲလၢသီကသံၣ်တဘျီလၢ်လၢ် ဟ့ၣ်ဂံၢ်ဘါခူသူၣ်အီၤန့ၣ်တက့ၢ်. ဒီးယွၤကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ် မုၢ်ကဝဲတနံၤန့ၣ် ခီဖျိလၢခရံာ်အမံၤအဃိသတး အဝဲသ့ၣ်ကကဲထီၣ်ဒံးဘၣ်ဒ်တၢ်အုၣ်သး ခီဖျိလၢယွၤအတၢ်မၤဘျါအီၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤလၢကျါ ပအိၣ်သ့ၣ်နီၣ်ဘၣ်စ့ၢ်ကီးဒ် ဒံသရၣ်ဒိၣ်စိစ့ၢ်ကီးန့ၣ်လီၤ. အဝဲမ့ၢ်ပှၤတဂၤလၢ အိၣ်လၢမုၢ်ထီၣ်ပှၢ်ထီၣ်အကတီၢ်ဘၣ်ဆၣ် သ့ၣ်ညါလၢအဝဲ သုကစဲးဝဲဒၣ်လၢတၢ်ဟ့ၣ်ခီဟ့ၣ်နီၤယွၤကလုၢ်ကထါ တၢ်လဲၤတဘျီဘၣ်တဘျီ တကးဒံးဘၣ် အဝဲမ့ၢ်စ့ၢ်ကီးပှၤတဂၤလၢ ကဲထီၣ်ဒိၣ်ထီၣ်ထီလၢပဂီၢ် ကဲထီၣ်စ့ၢ်ကီးတၢ်ဂံၢ်တၢ်ဘါ ခီဖျိလၢအဝဲတၢ်ကွဲးသ့ၣ်တဖၣ်အဃိန့ၣ် ကဲထီၣ်စ့ၢ်ကီးတၢ်မၤစၢၤလၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပဆၢဂ့ၤဆၢဝါအီၤ ပသ့ၣ်ညါဘၣ်စ့ၢ်ကီးတၢ်ဆူးတၢ်ဆါမၤတံာ်တာ်အီၤအိၣ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ကသံၣ်ခးဖီၣ်လၢအဝဲဃုဝဲဆဲးဝဲတၢ်ခဲလၢာ် ယွၤကမၤတၢ်လီၤလး ဒီးကအိၣ်ဆူၣ်အိၣ်ချ့ ဒီးခါဆူညါကဟ့ၣ်လီၤအါထီၣ်ဘၣ်ဒ်သိးလၢပမိၢ်တသးခုကစီၣ်အဂီၢ် ပသ့ၣ်ညါသရၣ်မုၣ်စ့ၢ်ကီးလၢတၢ်တူၢ်ဘၣ်ခီၣ်ဘၣ်ပူၤန့ၣ် ပၢ်ဧၢ, ကတိၤကသွံတၢ်ဒီးဟ့ၣ်ဂံၢ်ဟ့ၣ်ဘါခူသူၣ်အီၤ တၢ်လၢတန့ၢ်တူၢ်ဝဲတန့ၢ်ခီတကဲသ့ၣ်တဖၣ် ကစၢ်သုတဒုးတိၢ်အီၤတဂ့ၤ ဒီးကအိၣ်ဂံၢ်အိၣ်ဘါအိၣ်ဆူၣ်ကတီၢ်က့ၤဂ့ၤဂ့ၤဘၣ်ဘၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိး ပှၤဆူးပှၤဆါအဂုၤအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ပသ့ၣ်ညါဘၣ်လၢပမိၢ်တနီၤန့ၣ် စံၣ်စိၤသွ့စိၤမၤတံာ်တာ်အိၣ်ဝဲဒၣ် ဒ်န့ၣ်အသိး သွ့တိသ့ၣ်တဖၣ်စ့ၢ်ကီး မၤတံာ်တာ်အိၣ်ဝဲ တနီၤနီၤန့ၣ် လ့ဘဲနၤမၤတံာ်တာ်အိၣ်ဝဲ သွ့လ့ဘဲနၤ ယ့ၣ်ပၠါလ့ဘဲနၤသ့ၣ်တဖၣ် မၤတံာ်တာ်အိၣ်ဝဲဒၣ်အါမးန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအလီၢ်ဒီးသနၢၣ်ဒၣ်ဝဲ ကသံၣ်ခးဖီၣ်လၢအသူဝဲသ့ၣ်တဖၣ်န့ၣ် ယွၤကမၤတၢ်လီၤလး ဒီးမုၢ်တနံၤကဘျါက့ၤဒံးကိးဒံးနီၢ်ဂၤဒဲး မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ ပှၤလၢဘၣ်ဆူးဘၣ်ဆါသ့ၣ်တဖၣ်န့ၣ် ပဂံၢ်ထီၣ်ဒိၣ်ထီၣ်တလၢာ်ဘၣ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် လၢအလီၢ်ဒီးသနၢၣ်ဒၣ်ဝဲန့ၣ်တက့ၢ်. ဒ်န့ၣ်အသိးတနီၤနီၤ ဘၣ်ဆူးဘၣ်ဆါလၢနီၢ်သးတကပၤအိၣ်စ့ၢ်ကီးဝဲဒၣ် ခီဖျိလၢတၢ် သူၣ်ဘီၣ်သးစၢ်တနီၤ ပဆၢဂ့ၤဆၢဝါအီၤ ခီဖျိလၢတၢ်မူၤတၢ်ဘှီးသ့ၣ်တဖၣ်မၤတံာ်တာ်အီၤန့ၣ်လီၤ. ပထံၣ်ဘၣ်လၢဟံၣ်တဖျၢၣ်တုၤမ့ၢ်တၢ်မူၤတၢ်ဘှီးအိၣ်ထီၣ်လီၤန့ၣ် ဟံၣ်အံၤမ့ၢ်ဝဲခုၣ်ဝဲတသ့ဘၣ်အဃိန့ၣ် ဆၢဂ့ၤဆၢဝါဘၣ်သူၣ်ဘီၣ်သးစၢ်လၢ အိၣ်လၢတၢ်မူၤတၢ်ဘှီးအကတီၢ်ကိးဒံနီၢ်ဂၤဒဲး ပၢ်ဧၢ, ဆိၣ်ဂ့ၤဒီး ဟ့ၣ်အီၤသးတၢ်သ့ၣ်ညါလၢ ကသ့ပဲာ်ဖးနီၤဖးက့ၤတၢ်ဂ့ၤတၢ်အၢ ဒီးကဃုထၢက့ၤကျဲလၢအဘၣ်တကပၤ ဒီးကအိၣ်မူက့ၤဒ်တၢ်ဘၣ်နသး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဟံၣ်ဖိဃီဖိသ့ၣ်တဖၣ် ကသူၣ်ခုသးခုသူၣ်မံသးမုာ်ဘၣ်က့ၤ ကသ့စ့ၢ်ကီးပၢ်ယွၤဧၢ, ပဆၢဂ့ၤဆၢဝါဘၣ်ပပူၤကိးဒံနီၢ်ဂၤဒဲး လၢအဝဲဒၣ်လၢတၢ်မူၤတၢ်ဘှီး, ပဃ့ကညးလၢနကဆိၣ်ဂ့ၤထုးထီၣ်ကွံာ်အီၤ, ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဃ့ဒီးတၢ်လၢနၤလီၤလီၤဆီဆီ ပဆၢဂ့ၤဆၢဝါထုကဖၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ်တဖိအံၤအဂီၢ်န့ၣ်လီၤ. မ့ၢ်ခရံာ်တၢ်အိၣ်ဖှိၣ်တဖိလၢသူၣ်လီၤတ့ၢ်အသးဒီးကဲထီၣ်မၤတၢ်ဂံၢ်တၢ်ဘါလၢပဂီၢ်, တကးဒံးဘၣ်ကဲထီၣ်တၢ်မၤစၢၤလၢပဝဲပှၤဟဲအိၣ်ကဒုသ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်တဖိအံၤ, အဝဲသ့ၣ်အိၣ်ဒီးတၢ်ဖံးတၢ်မၤသ့ၣ်တဖၣ်, အိၣ်ဒီးတၢ်သူၣ်ထီၣ်ဘှီထီၣ်သ့ၣ်တဖၣ်, အိၣ်ဒီး စဲးဖီကဟၣ်သ့ၣ်တဖၣ်, ဒ်န့ၣ်အသိးအိၣ်စ့ၢ်ကီးဒီး သိလ့ၣ်တဖၣ်လၢ ဆှၢဝဲတၢ်ပှၤဘၣ်ဆူးဘၣ်ဆါမ့ၢ်ဂ့ၤ, မၤဂ့ၤမၤစၢၤဘၣ်တၢ်လၢတၢ်အါမးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤ ဒ်အဝဲသ့ၣ်တၢ်သူၣ်လီၤဆီလီၤအသိးန့ၣ်, ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ် ဒီးကဒိၣ်ထီၣ်ယိာ်ထီၣ်အါန့ၢ်အလီၢ် မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပှၤလၢဟ့ၣ်လီၤသးသ့ၣ်တဖၣ် လၢအလီၢ်ဒီးသမဲာ်ဒၣ်ဝဲ, ကစၢ်ကဆိၣ်ဂ့ၤအီၤ လၢတၢ်ဖံးတၢ်မၤတခါ ဒၣ်ဝဲပပူၤန့ၣ် ဟံးစုနဲၣ်ကျဲအီၤန့ၣ်တက့ၢ်. ဒီးပှၤလၢမီသိလ့ၣ်တဖၣ် ကစၢ်ကဆိၣ်ဂ့ၤဆှၢအီၤ တၢ်လဲၤတၢ်က့ၤတဘျီဘၣ်တဘျီ ကပူၤဖျဲးဒီးတၢ်ဘၣ်ဒိဘၣ်ထံး မုၣ်ကီၤလံၢ်တၢ်တြီမၤတံာ်တာ် တၢ်ကွဲးတၢ်သီကျိၤမ့ၢ်ကသ့ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အိၣ်စ့ၢ်ကီးဒီးပှၤလၢတိခိၣ်ရိၣ်မဲလၢတၢ်သူၣ်ထီၣ်ဘှီထီၣ်ဒ်အမ့ၢ်ဝဲဒၣ်တံထိၣ်စ့ၢ်ကီး, ပၢ်ယွၤကဆိၣ်ဂ့ၤအီၤ လဲၤဃုာ်တၢ်ဒီးအံးထွဲကွၢ်ထွဲအီၤ ကဒိးန့ၢ်ဘၣ်တၢ်ဆိၣ်ဂ့ၤဃုာ်ဒီး ဟံၣ်ဖိဃီဖိ ပှၤလၢဘၣ်ထွဲဒီးကိးဒံနီၢ်ဂၤဒဲး ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးလီၤလီၤဆီဆီ ပှၤလၢဟ့ၣ်လီၤသးဒ်မ့ၢ်ဝဲဒၣ် ပဝဲသရၣ်ဒိၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. ပဝဲသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲမ့ၢ်ဝဲဒၣ်ခိၣ်နၢ်တဂၤလၢပကြၢးကွၢ်လိန့ၣ်လီၤ. မ့ၢ်ပှၤတဂၤလၢ ဟ့ၣ်လီၤအသးလၢဘီမုၢ်တၢ်သးခုကစီၣ်အဂီၢ်, တမ့ၢ်ထဲလၢတၢ်ဖျါလၢ တၢ်ဖီခိၣ်တၢ်ဟ့ၣ်ခီဟ့ၣ်နီၤယွၤကလုၢ်ကထါဘၣ်, မ့ၢ်တခီလၢတၢ်ဖံးတၢ်မၤလၢတၢ်လီၢ်ခံတကပၤဒၣ်လဲာ်န့ၣ် မ့ၢ်ပှၤတဂၤလၢ ဟ့ၣ်လီၤအသးလၢတၢ်ကိးကပၤဒဲးအသိးန့ၣ် ပၢ်ယွၤဧၢ, ပဆၢဂ့ၤဆၢဝါအီၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဝဲဒၣ်, ဒီးခါဆူညါစ့ၢ်ကီး ကမူမၤလၤကပီၤအါထီၣ်ဘၣ်ဒံးကစၢ်သးဘိယွၤအမၤစၢၤဘၣ်န့ၣ်တက့ၢ်. ထံၣ်ဘၣ်လၢတဘျီဘၣ်တဘျီန့ၣ် အဝဲဘၣ်ဟးဟ့ၣ်ခီဟ့ၣ်နီၤဝဲဒၣ်ယွၤကလုၢ်ကထါ တၢ်လဲၤတၢ်က့ၤအပူၤ ယွၤကဆိၣ်ဂ့ၤလဲၤဃုာ်တၢ်ဒီးအီၤ ကပူၤဖျဲးဒီးတၢ်ကွဲးတၢ်သီ မုၣ်ကီၤလံၢ်တၢ်တြီမၤတံာ်တာ်ကလုာ်မံၤမံၤ, တကးဒံးဘၣ်တၢ်ဟ့ၣ်ခီတမံၤလၢ်လၢ်စ့ၢ်ကီး ယွၤကဆိၣ်ဂ့ၤအီၤ, ဒီးကစၢ်သးဘိယွၤလၤကပီၤကအိၣ်ဖျါထီၣ်ထီဘိဒီးထီဘိအါန့ၢ်ဒံးအလီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. အတၢ်မူပူၤစ့ၢ်ကီးကအိၣ်ဒီးတၢ်တိာ်သ့ၣ်တဖၣ် တၢ်မုၢ်လၢ်သ့ၣ်တဖၣ်န့ၣ်လီၤ. တၢ်တိာ်တၢ်မုၢ်လၢ်ခူသူၣ်လၢပတထံၣ်သ့ၣ်ညါသ့ၣ်တဖၣ်န့ၣ် ပဃ့ကညးလၢကစၢ်ကမၤလၢပှဲၤန့ၢ်ဘၣ်အီၤန့ၣ်တက့ၢ်. ဒ်န့ၣ်အသိး ပှၤလၢဟ့ၣ်လီၤသးသဃဲၤသဃဲၤဒ်မ့ၢ်ဝဲဒၣ် ဒီပုၢ်ဝဲၢ်မုၣ်သရၣ်မုၣ်ဝါန့ၣ်လီၤ. ထံၣ်ဘၣ်မ့ၢ်ဝဲဒၣ်မိၢ်တဂၤ ဒီးမ့ၢ်ပိာ်မုၣ်တဂၤလၢကစုဒုဖိ ဒီးရဲၣ်ကျဲၤတၢ်လၢဖိလံၤအဂီၢ်တကးဒံးဘၣ် လၢတၢ်အိၣ်ဖှိၣ်တၢ်ဖံးတၢ်မၤအဂီၢ်ဒၣ်လဲာ်န့ၣ် အဝဲရဲၣ်ကျဲၤတၢ်တဘျီဘၣ်တဘျီအိၣ်ဒီး တကးဒံးဘၣ်လၢတၢ်ဘူၣ်တၢ်ဘါအပူၤဒၣ်လဲာ် တဘျီဘၣ်တဘျီမုၢ်နံၤလီၤဆီသ့ၣ်တဖၣ် အဝဲအိၣ်ဒီး သးလၢအကူၣ်တၢ်သ့ လၢတၢ်ဘူၣ်တၢ်ဘါ ကဂ့ၤဝဲဒၣ်ဒ်လဲၣ်ဒ်လဲၣ်န့ၣ် ထီဘိန့ၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်. အဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးလၢနဟ့ၣ်ပှၤခိၣ်နၢ်ဒိၣ်ပှ့ၤဒိၣ်ဒ်အံၤ, နကဆှၢဒံးအီၤခါဆူညါ တၢ်ရ့လိာ်ဘၣ်ထွဲဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, တၢ်ရ့လိာ်ဘၣ်ထွဲဒီးခိၣ်ဃၢၤ တံၤသကိးသ့ၣ်တဖၣ် ကမ့ၢ်တၢ်ရ့လိာ်ဘၣ်ထွဲလၢအမုာ်ဝဲခိၣ်ခုၣ်ဝဲ လၢဟဲစိာ်န့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတၢ်သူၣ်ခုသးခုတၢ်သူၣ်မံသးမုာ်ကသ့မၤစၢၤဘၣ်န့ၣ်တက့ၢ်. ဒ်မ့ၢ်မိၢ်တဂၤစ့ၢ်ကီး ကစၢ်ကဟ့ၣ်အီၤတၢ်ကူၣ်သ့, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါခူသူၣ်လၢတၢ်ဒုးတရီဖိသ့ၣ်တဖၣ်အပူၤ, ကစၢ်ကလဲၤဃုာ်တၢ်ဒီးအီၤန့ၣ်တက့ၢ်. ဒီးကစၢ်ကသူအါထီၣ်ဒံးအီၤလၢဘီမုၢ်တၢ်သးခုကစီၣ်ခါဆူညါကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါလၢကစၢ်ဟ့ၣ်နသးခံဂၤစ့ၢ်ကီး ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လီၤဆီဖိခွါထူဖိဒုး သ့ၣ်ညါဘၣ်လၢတၢ်ဂံၢ်စၢ်ဘါစၢ် မၤတံာ်တာ်အီၤထီဘိန့ၣ်လီၤ. ဘၣ်ဆၣ်ပၢ်ယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤဆှၢတ့ၢ်အီၤတုၤလၢဆၢကတီၢ်န့ၣ်, ဆှၢကဒီးအီၤ ဒီပုၢ်ဝဲၢ်ဖိခံဂၤ မုၢ်တနံၤကဲထီၣ်တၢ်လၤတၢ်ကပီၤလၢနဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးသးစၢ်ဝဲၤကျိၤ ပှၤလၢဟ့ၣ်လီၤသးဒ်မ့ၢ်ပပုၢ်သရၣ်ဟ့ၣ်သါန့ၣ်လီၤ. အဝဲဒီးအမါသးဘိ ပဒ့မုၣ်သရၣ်မုၣ်ရှ့အါ တၢ်လဲၤသဃဲၤသဃဲၤလၢဘီမုၢ်တၢ်သးခုကစီၣ်အဂီၢ် တၢ်ဟ့ၣ်လီၤသး ပၢ်ယွၤကဆိၣ်ဆှၢအီၤ, ဒီးအဝဲစ့ၢ်ကီး ဒ်မ့ၢ်သးစၢ်သရၣ်တဂၤအသိး မ့ၢ်စ့ၢ်ကီးပၢ်သးစၢ်တဂၤ, တၢ်ဘၣ်ထွဲဒီးတၢ်သူၣ်ဘီၣ်သးစၢ်သ့ၣ်တဖၣ် ပထံၣ်ဘၣ်လၢပာ်ဖျါထီၣ်ဝဲဒၣ်တၢ်အဲၣ်, ဒီးဒ်န့ၣ်အသိးလၢတၢ်ဂၢၢ်က့ၤပၢၢ်က့ၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ် ကစၢ်ကဟ့ၣ်အီၤတၢ်ကူၣ်သ့မ့ၢ်ဂ့ၤဒ်လဲၣ် ပထံၣ်ဘၣ်လၢမုၢ်ဆါတနံၤအံၤသးစၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်အါမံၤအါမံၤန့ၣ်လီၤ. ခီဖျိလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်လဲၤထီၣ်လဲၤထီမ့ၢ်ဂ့ၤ, တၢ်ဆၢကတီၢ်လဲၤထီၣ်လဲၤထီအဃိသတးန့ၣ် ပကဘၣ်ဂၢၢ်က့ၤပၢၢ်က့ၤသးစၢ်သ့ၣ်တဖၣ် တမ့ၢ်လၢတၢ်ညီဘၣ်. အဃိန့ၣ် ပၢ်ယွၤဧၢ, ဆိၣ်ဂ့ၤဘၣ်ပုၢ်သရၣ် ဒ်မ့ၢ်ပှၤတဂၤလၢအိၣ်ဒီးတၢ်သူၣ်စူၤသးစူၤ ပာ်ဖျါန့ၢ်တၢ်အဲၣ်, ဒီးမူ ဒီးဟ့ၣ်လီၤတ့ၢ်အသးလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်အဂ့ၤကတၢၢ်အသိးန့ၣ် ခါဆူညါစ့ၢ်ကီး ကစၢ်ကဆှၢကဒီးဒံးအီၤ ကစၢ်ကသူအါထီၣ်ဒံးအီၤ ဃုာ်ဒီးမၤသးဘိ တဃဲၤတဃဲၤလၢဘီမုၢ်တၢ်ခုကစီၣ်အဂီၢ် ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု ဘၣ်သ့ၣ်သ့ၣ်တၢ်တိာ်ကအိၣ်စ့ၢ်ကီးဝဲဒၣ်လၢကဆဲးမၤလိဒံးတၢ်န့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် ဒ်အမုၢ်လၢ်ဝဲသမုၣ်တနံၤကကဲထီၣ်ဝဲဒၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကဟ့ၣ်လီၤအါထီၣ်ဘၣ်ဒံးသး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိမုၣ်ဖိခွါလၢကစၢ်ဟ့ၣ်န့ၢ်သးစ့ၢ်ကီး ကအိၣ်ဂံၢ်ဘါအိၣ်ဆိးက့ဝဲဒၣ် မုၢ်တနံၤကကဲထီၣ်ပှၤဖျိစိကိးနံၤနီၢ်ဂၤဒဲးလၢလီၢ်သနၢၣ်ဒၣ်ဝဲ ဒီးမိၢ်ပၢ်ဟံၣ်ဖိဃီဖိ ပှၤလၢဘၣ်ထွဲဒီးကဒိကိးဒံနီၢ်ဂၤဒဲးစ့ၢ်ကီး ကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ် ခီဖျိလၢထံၣ်ဘၣ်ဖိခံဂၤတၢ်ဟ့ၣ်လီၤသးလၢဘီမုၢ်တၢ်ခုကစီၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပမုၢ်ဝဲၤကျိၤ ပှၤလၢဟ့ၣ်လီၤသးပမၤဟဲဆၢ ဒီးပှၤလၢတီခိၣ်ရိၣ်မဲကိးဒံနီၢ်ဂၤဒဲး အံးထွဲကွၢ်ထွဲလဲၤဃုာ်တၢ်ဒီးအီၤ အဝဲသ့ၣ်တဖၣ်စ့ၢ်ကီးအိၣ်ဒီး တနံၣ်ဘၣ်တနံၣ်တၢ်ပာ်လီၤဝဲဒၣ် ယၢဖျဲၣ်လၢတၢ်ဖံးတၢ်မၤတခါဘၣ်တခါန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် နံၣ်ကဟဲစ့ၢ်ကီး ဒ်နဆှၢတ့ၢ်အီၤလၢတနံၤညါအံၤ အိၣ်ဒီးတၢ်ဖံးတၢ်မၤ မၤဘၣ်ဝဲဂ့ၤဂ့ၤဘၣ်ဘၣ်အသိးန့ၣ် နံၣ်လၢတယံာ်ဘၣ်ဒီးကစးထီၣ်ဘၣ်နံၣ်အသီဒီး ကအိၣ်ဒီးတၢ်ဖံးတၢ်မၤတၢ်ပာ်လီၤတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကစၢ်ကအိၣ်ဒီးအီၤ ကစၢ်ကလဲၤဃုာ်သးဒုးကူၣ်ဘၣ်ဖးသ့ဘၣ်အီၤ ဒ်အသိးအဝဲသ့ၣ်ပာ်လီၤဝဲအသိးန့ၣ် ကမၤဝံၤဘၣ်ဝဲတနံၤဘၣ်တနံၤ ဒီးကဒိးန့ၢ်ဘၣ်က့ၤတၢ်သးခု ဒီးခါဆူညါကယိၤထီၣ်ဆူၣ်လီၤအါန့ၢ်ဒံးအလီၢ် မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးခးတၢ်ဝဲၤကျိၤန့ၣ်လီၤ. ပဆၢဂ့ၤဆၢဝါဘၣ်ခးတၢ်ဝဲၤကျိၤသးသမူကိးဒံနီၢ်ဂၤဒဲး မ့ၢ်ဂ့ၢ်ဒ်လဲၣ် တၢ်ဟ့ၣ်လီၤသးလၢခူဒံဖိသၣ်န့ၣ် ပပာ်ဝဲဒၣ်ဒိၣ်မးန့ၣ်လီၤ. တဘျီစ့ၢ်ကီးလီၤဘှံးဝဲဒၣ်လၢနီၢ်ခိတကပၤန့ၣ်လီၤ. ဘၣ်ဆၣ်ပထံၣ်ဘၣ်လၢသးအဂံၢ်အဘါဆူၣ်လၢတၢ်ဟ့ၣ်လီၤသးလၢဘီမုၢ်တၢ်ခုကစီၣ်န့ၣ်လီၤ. တၢ်လၢ်ဖိလၢအအိၣ်ဒီးအီၤန့ၣ် အဝဲသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်အဃိသတးန့ၣ် ဖိလံၤသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ် ထံၣ်ဒီးနၢ်ဟူဘၣ်ဝဲဒၣ်ယွၤကလုၢ်ကထါသ့ၣ်တဖၣ် ခီဖျိလၢအဝဲသ့ၣ်အတၢ်သူၣ်လီၤဆီလီၤအဃိသတးန့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ်အီၤ ဒ်ဟ့ၣ်လီၤတ့ၢ်အသးအသိးန့ၣ် ခါဆူညါစ့ၢ်ကီး ကစၢ်ကဆှၢကဒီးအီၤ လၢတၢ်မူပူၤတၢ်လၢအလိၣ်ဘၣ်ဝဲသ့ၣ်တဖၣ် ကစၢ်ကမၤလၢပှဲၤန့ၢ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. သ့ၣ်ညါဘၣ်လၢ ပတၢ်လီၢ်အါပူၤအါတီၤန့ၣ် ပၢ်သ့ၣ်တဖၣ် တၢ်ကျဲးစၢးဟံးန့ၢ်ဝဲဒၣ်တၢ်ဆၢကတီၢ်လၢ တၢ်မၤလိကစၢ်ယွၤကလုၢ်ကထါ တၢ်ရ့ဒီးယွၤ တၢ်ဘူၣ်ထီၣ်ဘါထီၣ်ယွၤဘၣ်. ဘၣ်ဆၣ် ထံၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ် ပအိၣ်ဒီးခိၣ်နၢ်သ့ၣ်တဖၣ် လၢအိၣ်ဒီးတၢ်ထံၣ်လၢအဂ့ၤ ဒီးအဝဲသ့ၣ် ပာ်ဖှိၣ်ဝဲဒၣ်ပၢ်သ့ၣ်တဖၣ် ဒီးကတဲာ်ကတီၤန့ၢ်ဝဲ တၢ်သိၣ်လိမၤယုၤသ့ၣ်တဖၣ်အဃိန့ၣ် ပစံးဘျုးနၤဒိၣ်မးလၢန့ၣ် ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် ဒ်န့ၣ်အသိး ပစံးဘျုးဘၣ်စ့ၢ်ကီးပၢ်သ့ၣ်တဖၣ်န့ၣ်လီၤ. တၢ်သိၣ်လိမၤယုၤမ့ၢ်အိၣ်ထဲလဲၣ်ဘၣ်ဆၣ် ပမ့ၢ်ကွၢ် အဝဲသ့ၣ်အတၢ်ဟ့ၣ်လီၤသး အတၢ်သးစဲ အတၢ်ဟဲ ဒီးဒိကနၣ်မ့ၢ်တအိၣ်န့ၣ် မ့ၢ်ဒၣ်တၢ်ကလီကလီန့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ်ပၢ်ကိးဒံနီၢ်ဂၤဒဲးလၢ ပာ်လုၢ်ပာ်ပှ့ၤဝဲဒၣ်တၢ်မၤလိမၤဒိးဒီး အဝဲသ့ၣ်တၢ်ပာ်လုၢ်ပာ်ပှ့ၤတၢ်မၤလိယွၤကလုၢ်ကထါ ဒီးဟဲဒီးမၤသကိးတၢ်အပူၤန့ၣ် ပၢ်ယွၤဧၢ နကဆိၣ်ဂ့ၤအီၤ ဆှၢအီၤ လဲၤဃုာ်တၢ်ဒီးအီၤ ဒ်န့ၣ်အသိး ဒ်မ့ၢ်ပၢ်သ့ၣ်တဖၣ်ဒီးမ့ၢ်ဝဲဒၣ် ဟံၣ်ခိၣ်ဃီခိၣ်လၢဘၣ်တီခိၣ်ရိၣ်မဲဝဲဒၣ်ဟံၣ်ဃီအသိးန့ၣ် ပၢ်ဧၢ ဟံၣ်ဆၢနဲၣ်ကျဲအီၤ ကမ့ၢ်ဟံၣ်ဃီဃီခိၣ်သ့ၣ်တဖၣ်လၢလဲၤတၢ်ဒီးနၤ တၢ်ပၢဆှၢဟံၣ်ဃီအပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဃ့တၢ်ဂံၢ်တၢ်ဘါခူသူၣ်လၢနၤ စုထံၣ်တၢ်ဖံးတၢ်မၤလၢအမၤဝဲဖီခိၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်လၢကစၢ်သးဘိယွၤ ကမ့ၢ်ပှၤသ့ၣ်တဖၣ်လၢအလဲၤတၢ်ဒီးနၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်မ့ၢ်ပှၤသ့ၣ်တဖၣ်လၢဟ့ၣ်ဆၢဟ့ၣ်ကတီၢ်ဒီး အဲၣ်နတၢ်ဖံးတၢ်မၤဒီး မၤသကိးဒံးတၢ်အသိးန့ၣ် ခါဆူညါစ့ၢ်ကီး ကစၢ်ကဆှၢကဒီးအီၤ ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ် မၤစၢၤဘၣ်န့ၣ်တက့ၢ်. တၢ်အိၣ်ဖှိၣ်ဖိလံၤ အိၣ်စ့ၢ်ကီးဒီးပမိၢ်တၢ်ထုကဖၣ်ကရၢသ့ၣ်တဖၣ်န့ၣ်လီၤ. သ့ၣ်ညါဘၣ်မိၢ်သ့ၣ်တဖၣ် လၢအဂံၢ်အဘါလဲၤဝဲမ့ၢ်တတုၤလၢၤဘၣ်ဆၣ်လၢတၢ်ထုကဖၣ်န့ၣ် ထီဘိန့ၣ် ရၤလီၤဝဲဒၣ်လၢဖိလံၤသ့ၣ်တဖၣ်အဂီၢ်န့ၣ်လီၤ. တၢ်ထုကဖၣ်မ့ၢ်တၢ်လၢဆီတလဲဝဲဒၣ်ဖိလံၤသ့ၣ်တဖၣ် တၢ်အိၣ်မူတကးဒံးဘၣ် တၢ်ထုကဖၣ်မ့ၢ်တၢ်လၢ မၤလၢပှဲၤဝဲဒၣ် ဖိလံၤသ့ၣ်တဖၣ်အတၢ်လိၣ်ဘၣ် ဒီးဖိလံၤသ့ၣ်တဖၣ်ဘၣ်ဆိၣ်ဂ့ၤခီဖျိလၢမိၢ်သ့ၣ်တဖၣ်တၢ်ထုကဖၣ်အဃိန့ၣ် ပဆၢဂ့ၤဆၢဝါဘၣ်မိၢ်တၢ်ထုကဖၣ်ကရၢကမူ ဒ်နဆှၢတ့ၢ်အီၤကမူဒံးခါဆူညါအါန့ၢ်ဒံးအလီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. မိၢ်ကိးဒံနီၢ်ဂၤဒဲးစ့ၢ်ကီး ကအိၣ်ဂံၢ်ဘါအိၣ်ဆိးချ့ဝဲဒၣ် ဒီးခါဆူညါကဟ့ၣ်လီၤဘၣ်အါထီၣ်ဒံးအသး ဘီမုၢ်တၢ်ခုကစီၣ်အဂီၢ် မၤစၢၤဘၣ်န့ၣ်တက့ၢ်. ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုခီဖျိလၢ ထံၣ်ဘၣ်ဖိသ့ၣ်တဖၣ်လဲၤတၢ်လၢကျဲမုၢ်ကျဲတီကသ့စ့ၢ်ကီး ပၢ်ယွၤဧၢ ဆိၣ်ဂ့ၤပၢဆှၢအီၤန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒ် မိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤန့ၣ်လီၤ. တၢ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ပဆၢဂ့ၤဆၢဝါလၢတၢ်ထုကဖၣ် တနီၤန့ၣ်ကမ့ၢ်ပှၤလၢမၤဝဲဒၣ်ကသံၣ်ကဆီတၢ်ဖံးတၢ်မၤ တနီၤန့ၣ်ဝဲတၢ်မၤ တနီၤန့ၣ်ကမ့ၢ်ပှၤလၢအမၤတၢ်ကူလၢ်မၤကၤန့ၣ်လီၤ. ဆၢကတီၢ်ခဲအံၤတၢ်အိၣ်သး တၢ်ဆၢကတီၢ်တၢ်ဖံးတၢ်မၤ တၢ်အိၣ်သးဒ်လဲၣ်ဘၣ်ဆၣ် တၢ်ဃံးတၢ်စ့ၤအိၣ်ဝဲဒၣ်လၢတၢ်လီၢ်ကိးပူၤဒဲး တၢ်ကီတၢ်ခဲအိၣ်ဝဲဒၣ်လၢတၢ်လီၢ်ကိးပူၤဒဲးန့ၣ်လီၤ. အဃိန့ၣ်ပၢ်ယွၤဧၢ လၢအဝဲသ့ၣ်တၢ်ဖံးတၢ်မၤဒၣ်ဝဲစုာ်စုာ်အပူၤန့ၣ် ပၢ်ယွၤကဆိၣ်ဂ့ၤဆှၢအီၤ ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. န့ၣ်အသိးလၢတၢ်ဖံးတၢ်မၤပူၤကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်သးဘိယွၤ ပျဲကစၢ်သးဘိယွၤတၢ်နဲၣ်လိအကျဲ ပျဲကစၢ်သးဘိယွၤ ပၢဆှၢအီၤဒီးအဝဲသ့ၣ် တၢ်ဖံးတၢ်မၤလၢအမၤဝဲသ့ၣ်တဖၣ် တၢ်ခဲလၢာ်ကဘၣ်လီၢ်ဘၣ်စး ကလဲၤသးဂ့ၤဂ့ၤဘၣ်ဘၣ် ကဘၣ်ဘျုးဘၣ်ဆိၣ်ဂ့ၤ မၤစၢၤဘၣ်န့ၣ်တက့ၢ်. လၢတၢ်ဘၣ်ဘျုးဖီခိၣ်စ့ၢ်ကီး သုတသးပ့ၤနီၣ်ကစၢ်သးဘိယွၤတဂ့ၤ ကသ့ပာ်ဖှိၣ်မၤသကိးတၢ် ဒီးခရံာ်တၢ်အိၣ်ဖှိၣ်လၢတၢ်သ့တၢ်လၢ်လၢ လၢအိၣ်ဒီးကသံၣ်စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ခရံာ်ဖိဟံၣ်ဖိဃီဖိကိးဒူၣ်ဒဲး လၢပမိၢ်ခရံာ်တၢ်အိၣ်ဖှိၣ်တဖုအံၤ ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်ကသံၣ်စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢထီခိၣ်ရိၣ်မဲလၢတၢ်ဖီၣ်တ့ၢ်အီၤစးထီၣ်လၢပဖံထူနီၢ်ကစၢ်ဒၣ်ဝဲဒီး ပှၤလၢမၤသကိးတၢ်ကိးဒံနီၢ်ဂၤဒဲး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုတၢ်သူၣ်မံသးမုာ်န့ၣ်တက့ၢ်. တဘျီဘျီဒ်အဝဲသ့ၣ်တဖၣ်လၢကပၢၤလၢကပှၤအဃိသတးန့ၣ်န့ၣ် ပဝဲသ့ၣ်တဖၣ်ပမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢဖဲဘူၣ်ထီၣ်ဘါထီၣ်ယွၤအဆၢကတီၢ်န့ၣ် အဝဲသ့ၣ်တဖၣ်ဘၣ်ဖီၣ်တ့ၢ်အီၤဝဲဒၣ်. အဃိန့ၣ် ပၢ်ယွၤဧၢ ပဆၢဂ့ၤဆၢဝါအီၤ ကဒိးန့ၢ်ဘၣ်တၢ်သူၣ်မံသးမုာ် ခီဖျိမ့ၢ်ဘၣ်တၢ်သးခုကစီၣ်တၢ်ဖံးတၢ်မၤ ဒ်အမ့ၢ်တၢ်ကတဲာ်ကတီၤတၢ်တကပၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တၢ်လၢလိၣ်ဒီးခဲလၢာ်စ့ၢ်ကီး ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပမိၢ်ခရံာ်တၢ်အိၣ်ဖှိၣ် ပသ့ၣ်နီၣ်ဘၣ်စ့ၢ်ကီးဒ်ပပုၢ်သရၣ်လါဒိၣ်န့ၣ်လီၤ. အဝဲမ့ၢ်သးစၢ်တဂၤ တဂၤဒံးဘၣ်မ့ၢ်ဝဲဒၣ်တၢ်အိၣ်ဖှိၣ် မူဒါအိၣ်ဝဲဒၣ်အါမး ဒ်မ့ၢ်တၢ်အိၣ်ဖှိၣ်နဲၣ်ရွဲၣ်တဂၤ လၢဘၣ်ရဲၣ်ကျဲၤတၢ်ဖံးတၢ်မၤန့ၣ်လီၤ. ကတဲာ်ကတီၤတၢ်ဆိၣ်ဂ့ၤ ဟ့ၣ်အီၤတၢ်ကူၣ်သ့လၢဟီၣ်ခိၣ်ဖျိသးလၢကစၢ်သးဘိယွၤ ပသ့ၣ်ညါဘၣ်လၢခဲအံၤဒ် တအိၣ်လၢပသိးပကျါဘၣ် လၢတၢ်အိၣ်ယံၤဒီးပှၤ ကစၢ်ကလဲၤဃုာ်တၢ်ဒီးအံးထွဲကွၢ်ထွဲအီၤ ဒုးထံၣ်အီၤတံၤသကိးလၢအဂ့ၤ ဒုးထံၣ်အီၤသရၣ်သမါလၢအဂ့ၤ ဖဲလၢအဝဲအိၣ်ဝဲအပူၤစ့ၢ်ကီး ကဟ့ၣ်လီၤမၤဘၣ်ဒံး ဟ့ၣ်လီၤ ဒီးမၤဘၣ်ဒံးတၢ်သးခုကစီၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တၢ်တိာ်ခါဆူညါလၢ အဝဲအတၢ်အိၣ်မူပူၤ တၢ်ကဆဲးလၤမၤလိတၢ်သ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤတၢ်ဆိၣ်ဂ့ၤတၢ်ခဲလၢာ် ကလဲၤသးဘၣ်ဘျီးဘၣ်ဒါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပဃ့ထီၣ်တၢ်လၢနၤ ပသ့ၣ်နီၣ်ဘၣ်စ့ၢ်ကီးဒ် ပှၤလၢယူာ်ဃီၤစုထွဲဒီး မၤသကိးတၢ်ဒီးပမိၢ်ခရံာ်တၢ်အိၣ်ဖှိၣ် ခီဖျိတၢ်မၤဘူၣ်မၤတီၢ်သ့ၣ်တဖၣ် တနီၤအိၣ်လၢထံဖိကီၢ်ဖိ ဒီးတနီၤအိၣ်လၢထံဂုၤကီၢ်ဂၤအိၣ်စ့ၢ်ကီးဝဲဒၣ်န့ၣ်လီၤ. အံးထွဲကွၢ်ထွဲအီၤ ဆိၣ်ဂ့ၤအီၤ ပၢအီၤဆှၢအီၤလၢတၢ်ယူာ်ဃီၤစုထွဲတၢ်ဟ့ၣ်အပူၤန့ၣ် သုတမ့ၢ်တၢ်ဆံးလီၤစှၤလီၤသုတအိၣ်တဂ့ၤ မ့ၢ်တခီန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ်အဆၢတဖၣ်အဆၢ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပှၤလၢဘူၣ်သကိးဘါသကိးတၢ်သ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢအဝဲသ့ၣ်တဖၣ် မ့ၢ်မိၢ်ပၢ်သ့ၣ်တဖၣ်လၢအဲၣ်နၤ ပျံၤနၤ ပာ်ဒိၣ်နၤတကးဒံးဘၣ် မ့ၢ်စ့ၢ်ကီးမိၢ်ပၢ်သ့ၣ်တဖၣ်လၢဟ့ၣ်တၢ်ဆၢကတီၢ် တၢ်ကတီၢ်လၢနၤန့ၣ်လီၤ. ဆၢဂ့ၤဆၢဝါဘၣ်မိၢ်ပၢ်သရၣ်သမါကိးဒံနီၢ်ဂၤဒဲးလၢ အိၣ်ဒီးတၢ်သးတဖျၢၣ်ဃီ ပာ်ဖှိၣ်သးလၢဘူၣ်ထီၣ်ဘါထီၣ်ယွၤကိးဒံနီၢ်ဂၤဒဲးစ့ၢ်ကီး အဝဲသ့ၣ်တဖၣ်ကဘၣ်ဘျုးဘၣ်ဆိၣ်ဂ့ၤ ဒ်န့ၣ်အသိးတၢ်မုၢ်လၢ်တၢ်တိာ်လၢအဝဲသ့ၣ်မုၢ်လၢ်တိာ်ပာ်စ့ၢ်ကီး ကစၢ်ကမၤလၢပှဲၤန့ၢ်ဘၣ်အီၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဃ့ထီၣ်တၢ်လၢနၤအံၤလီၤလီၤဆီဆီဒၣ်လဲာ် တနံၤညါအံၤမ့ၢ်ဝဲဒၣ် လါအခီၣ်ထံးတနွံဒီးအိၣ်စ့ၢ်ကီးဒီးတၢ်ဒုးတၢ်အီၣ်ဘါထုကဖၣ်ဒီးတနံၤညါန့ၣ်လီၤ. ပၢ်ယွၤကအိၣ်ဒီးပှၤ လဲၤဃုာ်တၢ်ဒီးပှၤတၢ်ရဲၣ်တၢ်ကျဲၤတခါဘၣ်တခါ တၢ်သိၣ်လိမၤယုၤတခါဘၣ်တခါအပူၤန့ၣ် ကစၢ်ကအိၣ်ဒီးပှၤတၢ်ခဲလၢာ် ကလီၣ်ဖျါထီၣ်ဘၣ်ကစၢ်သးဘိယွၤအလၤကပီၤ ဒီးပမ့ၢ်ဟဲထဲဆူယွၤခီဘၣ်ဆၣ်ပတၢ်က့ၤလီၤအံၤန့ၣ် ပကဒိးန့ၢ်ဘၣ်သူၣ်သီသးသီလၢအပှဲၤဝဲဒၣ်ဒီးယွၤကလုၢ်ကထါ ဒီးပကအိၣ်မူခါဆူညါဒ်ယွၤကလုၢ်ကထါ တၢ်စိာ်ဆှၢပှၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢ ဘူၣ်ထီၣ်ဘါထီၣ်နၤလၢတဂီၤညါအံၤ လၢသရိာ်စိမိၤပူၤမ့ၢ်ဂ့ၤ လၢ line ကလံၤကျါကိးဒံနီၢ်ဂၤဒဲးအပူၤမ့ၢ်ဂ့ၤန့ၣ် ယွၤကဆိၣ်ဂ့ၤအီၤ အံးထွဲကွၢ်ထွဲအီၤ ဟ့ၣ်အီၤသးတၢ်ကူၣ်သ့လၢဟဲခီဖျိသးလၢကစၢ်သးဘိယွၤ ဟ့ၣ်အီၤတၢ်ဂံၢ်တၢ်ဘါ လၢဟဲခီဖျိသးလၢကစၢ်သးဘိယွၤ ဒီးပဝဲပတၢ်ဟဲဆူလီၤပခိၣ်န့ၣ် တဂၤလၢပလီၢ်ပသနၢၣ်ဒၣ်ဝဲန့ၣ် ပကလိၣ် ပကအိၣ်စ့ၢ်ကီးပတၢ်လိၣ်ဘၣ်သ့ၣ်တဖၣ် ပကအိၣ်စ့ၢ်ကီးပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ပတၢ်ကီတၢ်ခဲသ့ၣ်တဖၣ်လၢအဘိးဘၣ်သ့ၣ်ညါထီၣ်ကစၢ်သးဘိယွၤကအိၣ်ဝဲဒၣ် တဂၤတမံၤတဂၤတမံၤန့ၣ်လီၤ. လၢပလီၢ်ပသနၢၣ်ဒၣ်ဝဲန့ၣ် ကစၢ်ကဆိၣ်ဂ့ၤမၤလၢပှဲၤန့ၢ်က့ၤပှၤ ကစၢ်ကအံးထွဲကွၢ်ထွဲပှၤ ဒီးပကမ့ၢ်ဒ်ပှၤသ့ၣ်တဖၣ်လၢမူမၤလၤကပီၤဆၢက့ၤအါထီၣ်ဒ်ကစၢ်သးဘိယွၤ မၤစၢၤဘၣ်ပှၤန့ၣ်တက့ၢ်. အဒိၣ်အါတနံၤညါအံၤ တၢ်ဒုးတၢ်အီၣ်စ့ၢ်ကီး သုတမ့ၢ်တၢ်ဖျါလၢခိတဂ့ၤ, ကမ့ၢ်တၢ်ပီၢ်ယၢ်လီၤသးနီၢ်နီၢ်လၢယွၤအမဲာ်ညါ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်နဆှၢတ့ၢ်ပှၤ ဒီးနအံးထွဲကွၢ်ထွဲပှၤ ဒီးနပာ်မူဒံးပှၤ ဒီးနခုဘံၣ်ကးယာ်ဘၢပှၤ ဒီးပလဲၤခီဖျိတ့ၢ်ဘၣ်တုၤလၢဆၢကတီၢ်နၣ်ရံၣ်ခဲအံၤအသိးန့ၣ် သးသမူတၢ်လဲၤခီဖျိခါဆူညါစ့ၢ်ကီး ပဒိးပၢအးလီၤပသးလၢနစုပူၤန့ၣ်လီၤ. ဆိၣ်ဂ့ၤပှၤ ဆှၢကဒီးပှၤ လဲၤဃုာ်တၢ်ဒီးပှၤ ခွံထီၣ်တၢ်လၢနၤအံၤ တၢ်ဂ့ၤတအိၣ်ဒီးပှၤဘၣ်ခဲလၢာ် ပဒိးသန့ၤထီၣ်ပသးလၢပခိၣ်သးဘိတဂၤ အမံၤလီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၣ်ဒ်ပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတလၢန့ၢ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အံၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၢပသးကကျ့ၤထီၣ် လၢနၢပတၢ်မၤဆိဟဲဝဲ ပတၢ်အိၣ်ဆိးအလီၢ်လၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီလၢတနံၤအံၤဟဲဒီးဒုးလၢထီၣ်ပှဲၤထီၣ်ပှၤကွၢ်သိသ့ၣ်တဖၣ်လၢအမုၢ်လၢ်အီၤဒီး သးခုလၢတနံၤအံၤအတၢ်လဲၤထံၣ်ဒီးပကစၢ်ခရံာ်, ဒ်နကလုၢ်ကထါအသိး, တနံၤညါအံၤမၤပှဲၤပဝဲကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲး, လၢအိၣ်လၢကစၢ်ခီၣ်ထံးမဲာ်ညါတၢ်ဃ့ကညးဒီး လဲၤတၢ်ဒီးအံးထွဲကွၢ်ထွဲပၢဆှၢအီၤ လီၤဆီဖိမုၣ်လၢတနံၤအံၤကဘၣ်က့ၤဆူတၢ်အိၣ်တၢ်ဆိးလီၤ, ယွၤကဆိၣ်ဂ့ၤအီၤ လဲၤဃုာ်တၢ်ဒီးအီၤ, ဒီးတနံၤအံၤပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး ဃုာ်ဒီးဒူၣ်ဖိထၢဖိ လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဂၤဒဲး လီၤဆီဖိခွါ ဘၣ်မနုၤတီလၢဘၣ်ကွၢ်ဆၢၣ်မဲာ်ဒီး ကဖိထီၣ်ဒီတဂၤ ကစၢ်ကမၤဘျါက့ၤဃုာ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးလီၤလီၤဆီဆီတနံၤအံၤ ပဝဲလၢအိၣ်လၢကစၢ်အမဲာ်ညါလၢကဟံးန့ၢ်ဝဲဒၣ် တၢ်ဆၢကတီၢ်လီၤလီၤဆီဆီလၢတၢ်ဒုးတၢ်အီၣ်ဘါသ့ၣ်တဖၣ် ပှၤဒီးတီကရိၣ်မဲ ပှၤလၢဘၣ်ဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်ဃုာ်ဒီး ယွၤပှၤမုၣ်ခီဒံနီၢ်ဂၤဒဲးအလိၤ, ပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါဒီးပှၤမၤသကိးတၢ်ခဲလၢာ်, လီၤလီၤဆီဆီလၢတၢ်ကဟုကယာ်ကၠိစးလၢသရၣ်မုၣ်ကၠိခိၣ်ဃုာ်ဒီးကၠိဖိသ့ၣ်တဖၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလံၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ပာ်မူပှၤသီတက့ၢ် ဟဲပနံၤဒဲး. Merry Christmas to you all. တၢ်ဘျုး. စံးဘျုးကစၢ်ယွၤလၢတၢ်ခဲလၢာ်ခဲဆ့ဒီးသးခုဒိၣ်မး, လၢတနံၤအံၤကပိာ်ထွဲထီၣ်ခံ တဆီဘၣ်တဆီ လီၤလီၤဆီဆီဒုး, တနံၤအံၤ သူၣ်စၢ်သးဘီၣ်သ့ၣ်တဖၣ် ကဟံးန့ၢ်တၢ်ရဲၣ်တၢ်ကျဲၤလၢအဆိ, အဂ့ၢ်ဒ်လဲၣ်အဝဲသ့ၣ်တဖၣ်ကၠိထီၣ်, ဒ်ဝံၤဘၣ်ကလဲၤ Bible study ဒီးတနံၤအံၤဒုးကအါလၢတၢ်စံးဘျုးယွၤမ့ၢ်ဂ့ၤ, တၢ်ဘါထုကဖၣ်မ့ၢ်ဂ့ၤ, မ့မ့ၢ်ဟးခီမးတၢ်သိၣ်လိသ့ၣ်တဖၣ်ကအိၣ်ဝဲဒၣ်, ဒီးပသးခုဒိၣ်မးလၢတနံၤအံၤ ပှၤလၢကမၤသကိးတၢ်ခဲလၢာ်ခဲဆ့, အဃိန့ၣ် တတီၤဖိဒီးသူၣ်စၢ်သးဘီၣ်သ့ၣ်တဖၣ်မ့ၢ်စိာ်, ဒီးအဝဲသ့ၣ်တဖၣ်ကတီခိၣ်ရိၣ်မဲဝံၤဒီးပကလဲၤဆူတၢ်မၤလၢကစၢ်အကလုၢ်ကထါ, ခဲအံၤဒ်ပဝဲသ့ၣ်တဖၣ် ပမ့ၢ်တၢ်ကလဲၤအဖှံအဃ့ မ့ၢ်တၢ်ဆၢကတီၢ်ဖိတစိၤ, ဒီးတနံၤအံၤပကအိၣ်သကိးလၢကစၢ်မဲာ်ညါ, ဒီးတနံၤအံၤဒ်နၤလၢ ပဝဲသ့ၣ်တဖၣ် ပကဒုးသကိးတၢ်အီၣ်, ဒီးတၢ်ကွဲမ့ၢ်အိၣ်ဒီးပလဲၤ, တၢ်ဟီမ့ၢ်အိၣ်ဒီးပလဲၤဟီ, တၢ်ဘါထုကဖၣ်မ့ၢ်အိၣ်ဒီးပလဲၤဘါထုကဖၣ်, ဒီးပလဲၤလဲၤပဟဲက့ၤ, ပကလဲၤပကဟဲက့ၤအဂ့ၢ်ဒ်လဲၣ် ပတနံၤ Christmas တဘျုးတီၤ, ဒ်လဲၣ်ဒ်လဲၣ်ဂ့ၤ ပဝဲသ့ၣ်တဖၣ် ပကမၤသကိး လၢတၢ်သးတဖျၢၣ်ဃီ ဒီးပကနုာ်လီၤသကိးကိးဂၤဒဲးန့ၣ် မ့ၢ်တၢ်ခွဲမုာ်ဒီးပသးခုစ့ၢ်ကီး, ဒူၣ်ဖိထၢဖိလၢနုာ်လီၤလၢ Zoom meeting မ့ၢ် Facebook Live Stream မ့ၢ်ဂ့ၤ, တၢ်သိၣ်လိဒ်တဟးခီမးသရၣ်ကျိမူအဝဲဒၣ် က့ၤခီဟ့ၣ်လီၤတၢ်, တဂီၤညါအံၤဒ် ယဲဒ်ယက့ၤခီဝဲဒၣ် ဘၣ်ဃးဒီးတၢ်ဟ့ၣ် အဂ့ၢ် အဃိန့ၣ်က့ၤဖ့ၣ်ဆူကစၢ်သးဘီၣ်သ့ၣ်တဖၣ် အဝဲသ့ၣ်မ့ၢ်စိာ် ဒီးအဝဲသ့ၣ်တဖၣ် ပဟံးန့ၢ်တၢ်ဆၢကတီၢ်သ့ အဝဲသ့ၣ်ကဟံးတၢ်လၢဆၢကတီၢ်နၣ်ရံၣ်ဝဲအဃိ, ဒီးအဝဲသ့ၣ်ကဘၣ်လဲၤထီၣ်ကၠိ ဒီးအဝဲသ့ၣ်တဖၣ် ကလၢကစၢ်သးဘီၣ်သ့ၣ်တဖၣ် ပသံသရၣ်ဟ့ၣ်သါ ကကျဲၤဝဲဒၣ်တၢ်ထံကပၤလီၤဆီအဂ့ၢ်ဒ်လဲၣ် အဝဲသ့ၣ်တဖၣ် သၢနံၤတနံၤကွဲးဝဲဒၣ်ခဲထါထါ ပလၢလုၢ်ထီၣ်ဆိ ပာ်စီဆှံဆိ အဝဲသ့ၣ်တဖၣ်တကးဒံးဘၣ်ဟးခီတနၣ်ရံၣ်တုၤလၢတနၣ်ရံၣ်တခီန့ၣ် ခးတၢ် အဝဲသ့ၣ်ခံနွံတနွံ အဝဲသ့ၣ်တဖၣ်အိၣ်ဒီးတၢ်ကျဲ အဃိန့ၣ် ပက့ၤဒီးဘါထုကဖၣ်စ့ၢ်ကီး လၢတၢ်ဂ့ၢ်သ့ၣ်တဖၣ်အံၤ ပဝဲသ့ၣ်ပကွဲမုာ်စ့ၢ်ကီးန့ၣ်လီၤ. နၣ်ရံၣ် 10 တုၤလၢ 12 နၣ်ရံၣ်ဒ်ပိာ်ကြၢး, 12 နၣ်ရံၣ် 1 နၣ်ရံၣ်ဒ်မ့ၢ်ဒၣ် ပၢ်သ့ၣ်တဖၣ် ဒီး တၢ်ရဲၣ်တၢ်ကျဲၤဟးခီတၢ်ပာ်စီဆှံဒ်မ့ၢ်အဒုးသ့ၣ်တၢ်တံၢ် ဒီးဒူၣ်ဖိထၢဖိသ့ၣ်တဖၣ် တနံၤအံၤပသးခုဒိၣ်မးလၢပဝဲသ့ၣ်တဖၣ် လါတလါညါအံၤ ဒ်လဲၣ်ဂ့ၤဒ်လဲၣ် ပအိၣ်ဘၣ်ဒံးလၢကစၢ်ယွၤအမဲာ်ညါ လၢမ့ၢ်ဒၣ်တၢ်ဒုးတၢ်ယၤတၢ်ထုကဖၣ်အဃိဒီး ပသးခုဒိၣ်မး လၢတၢ်ခဲလၢာ်အဃိန့ၣ် ပစံးဘျုးကစၢ်ယွၤဒီးပှၤလၢပာ်သူၣ်ပာ်သး ဒီးကဟဲရ့လိာ်မုာ်လိာ်သးလၢတၢ်ဒုးတၢ်ယၤကိးဒံနီၢ်ဂၤဒဲးစ့ၢ်ကီးလီၤ. ပတအိၣ်မူဘၣ် နံၣ်လၢအကထိကလးဘၣ်ဆၣ် ပကဘၣ်ခီဖျိဘၣ် တၢ်အလွဲၢ်အါမး ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢစိပှၤ ဟံးဃာ်ယစုကျၢၤကျၢၤ လၢယကစၢ် လဲၤယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဒုးတၢ်မၤနသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. ပတအိၣ်မူဘၣ် နံၣ်လၢအကထိကလးဘၣ်ဆၣ် ပကဘၣ်ခီဖျိဘၣ် တၢ်အလွဲၢ်အါမး ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢအဲၣ်ဆိပှၤ ဟံးဃာ်ယစုကျၢၤကျၢၤ ယွၤယကစၢ် လဲၤယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဒုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ တသ့ဒီးယၤ ကအိၣ်အါမံၤဘၣ်ဆၣ် တၢ်တသ့ဒီးနၤတအိၣ်ဘၣ် လဲၤတၢ်ဒီးယၤ ယမုၢ်နံၤခါဆူညါ ကမ့ၢ်တၢ်လၢပှဲၤ ဟံးဃာ်ယစုကျၢၤကျၢၤ ယွၤယကစၢ် လဲၤယလဲၤတၢ်ဒီးနၤ လၢသးသမူကျဲ ဘၣ်အံၤဘၣ်မၤသ့တဝးဘျီမၤသ့ဘျီ ကဲ, ပကဟ့ၣ်ဃာ်ကစၢ်ယွၤကလုၢ်ကထါ, အဝဲသ့ၣ်မံစိာ်ဘၣ်, အဝဲသ့ၣ်ကသးဝံၣ်ဧါ. ပတဲဘၣ်သးဒီးတဘိခံဘိ, ဘၣ်ဘျီအဝဲသ့ၣ်ပကဘါထုကဖၣ်လၢအဂီၢ်, ဘျီဘၣ်ပကဆဲးဟ့ၣ်ပ Bible study ဒီး မ့ၢ်အဝဲသ့ၣ် ပခီခီ ပစိာ်တဝါဒံး, ပသးစၢ်ခါန့ၣ် ပမံဆူၣ်အီၤလီၤ. ကဲ, မ့ၢ်စံး ပသဘီတူၢ်ဘၣ်, ပကဟ့ၣ် Bible study လီၤ, တၢ်တံၤသရၣ်စိမၤလီၤဒ်လီၤန့ၣ်, အိၣ်ဘျီသးဝံၣ်တၢ်တပိာ်, ပကမၤ ပကဟ့ၣ် Bible study ဘျီ, ကွၢ်ဝဲသ့ၣ်ဟဲမံစိာ်လံ, မံဆဲးပျးပှၤလံဘျီန့ၣ်, ဝဲသ့ၣ်ပက့ၤအီၤတၢ်ဆၢကတီၢ်, ကဲသးအံၤန့ၣ်ပှၤတၢ်ခံပိာ်ဘျီ, ဘါထုကဖၣ်လၢဝဲသ့ၣ်အဂီၢ်, ဘျီ, မ့ၢ်ဝံၤဘျီပကက့ၤဆဲးဒီးပတၢ်ဒီး ကဲ, တနံၤညါအံၤန့ၣ် ယသူၣ်ပိၢ်သးဝး ဒီးပဝဲသ့ၣ်တဖၣ်အိၣ်ဝဲဒၣ် တၢ်ဂ့ၢ်တခါန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကဖးသကိးလံာ်စီဆှံတဆၢ, 2 ကရံၣ်သူး 9 အဆၢဖိ 15, လံာ် 2 ကရံၣ်သူး Second Corinthians chapter 9 verses 15, အိၣ်ဒၣ်ဖုဖုဖိလီၤ. ပကကွၢ်သကိးဝဲဒၣ် လံာ် 2 ကရံၣ်သူး အဆၢဖးဒိၣ် 9 အဆၢဖိ 15, သးစၢ်သ့ၣ်တဖၣ်သုတၢ်မံစိာ်တဲယၤနီၤ, အခဲအံၤ သုခီၣ်လီၤသုသး ပကမၤလိသကိးကစၢ်ယွၤကလုၢ်ကထါ, ဒီးတၢ်အိၣ်လၢကစၢ်ယွၤအမဲာ်ညါဒ်မ့ၢ်တၢ်သဘျ့လီၤ. အဃိန့ၣ် မၤလိမၤလိသုတၢ်မံစိာ်မးဖဲန့ၣ်, ကဲယကက့ၤစံးလီၤ ဘျီသုဟဲထီၣ်, ဘျီသုတၢ်မံဘျီ ယကက့ၤဆဲးသူၣ်လီၤ သုဟဲစံးလီၤ, ပကမၤလီၤဒ်န့ၣ်. ကဲ, ပမ့ၢ်ထံၣ်ပဖးသကိး လၢာ်သူၣ်လၢာ်သး, လၢာ်သူၣ်လၢာ်သးပဖးခဲဘျီ, ပဝဲဖး ခီပညီတၢ်လၢပအဲၣ်ဒိးတဲန့ၣ် ဖးသကိးလၢ သူၣ်လၢသး လၢသးပာ်ပာ်, ကဲတဲဝဲဒၣ်ဒ်လဲၣ်, မ်ပှၤစံးထီၣ်ပတြၢၤယွၤ လၢအတၢ်ဟ့ၣ် လၢပစံးတသ့ဘၣ်တမံၤအဃိန့ၣ်တက့ၢ်. မ့ၢ်ကွၢ်လၢပယီၤလံာ်စီဆှံန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်တဲဝဲဒၣ်ဒ်လဲၣ်, ပြော၍မကုန်နိုင်သော ဘုရားသခင်၏ ဆုကျေးဇူးတော်ကို အောက်မေ့၍ ချီးမွမ်းခြင်း ရှိစေသတည်း. မ့ၢ်ဝဲဒၣ် ကစၢ်ယွၤအကလုၢ်ကထါ လၢတနံၤအံၤ Bible study အဆၢကတီၢ်န့ၣ် မ့ၢ်တၢ်တခါ လၢပအဲၣ်ဒိးမၤလိသကိး တၢ်ဂ့ၢ်အခိၣ်တီ လၢပကဟံးန့ၢ်ဒီးမၤလိအီၤလၢတဂီၤညါအံၤန့ၣ် မ့ၢ်ဝဲဒၣ် လၢကလၤဝါကျိာ်စိ special gift, မ့မ့ၢ်လၢပှၤကညီကျိာ်စိ တၢ်ဟ့ၣ်, မ့မ့ၢ်လၢပယီၤကျိာ်ဒ်ကမ့ၢ်ဒၣ် လက်ဆောင်, ပကမၤလိသကိးဒၣ် တၢ်ဂ့ၢ် ဘၣ်ဃးဒီး လက်ဆောင် ဒ်တနံၤအံၤကစၢ်ယွၤအကလုၢ်ကထါနဲၣ်ပှၤအသိး, ဒီးပဝဲသ့ၣ်ကိးဂၤဒဲးပသ့ၣ်ညါလီၤ. တၢ်လၢ Christmas မ့ၢ်ဝဲဒၣ် တၢ်ကတိၤခံဖျၢၣ် လၢမ့ၢ်ဝဲဒၣ် ကစၢ်ယွၤ ဒီးပှၤဂီၢ်မုၢ်တၢ်ပာ်ဖှိၣ်သးလီၤ. တုၤပကိးဝဲဒၣ် Christmas န့ၣ် မ့ၢ်ဒၣ် ယွၤ ဒီးပှၤဂီၢ်မုၢ် အတၢ်ပာ်ဖှိၣ်သး အခီပညီမ့ၢ်ဝဲဒၣ်တၢ်မနုၤလဲၣ်န့ၣ် ယွၤဟ့ၣ်ဝဲဒၣ် အဖိခွါ လၢကဟဲအုၣ်ခီၣ်ပှၤ ဒ်သိးပကထူၣ်ဖျဲးထီၣ်က့ၤ လၢတၢ်ဒဲးဘးန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး တၢ်လၢ Christmas န့ၣ် မ့ၢ်ဝဲဒၣ် ကစၢ်ယွၤအ special gift လၢအမ့ၢ်ဒၣ်ဖိခွါဆူပဝဲသ့ၣ်တဖၣ်လီၤ. အဃိန့ၣ် ပဝဲသ့ၣ်တဖၣ် မ့ၢ်တုၤလၢ Christmas မ့ၢ်ပဝဲသ့ၣ်တဖၣ် ပသ့ၣ်ညါဝဲဒၣ် ပကမၤန့ၢ်တၢ်မနုၤလဲၣ်, ဒီးပှၤတနီၤနီၤဒ်ဘၣ်သ့ၣ်သ့ၣ်ကအိၣ်သး မ့ၢ်ပကဟ့ၣ်ကီတၢ်မနုၤလဲၣ်န့ၣ် ဘၣ်သ့ၣ်သ့ၣ် တနီၤနီၤ အဝဲသ့ၣ် ဆိကမိၣ်ပာ်ဝဲအိၣ်လီၤဆီဒၣ်တၢ် ဖဲပသးစၢ်အခါန့ၣ်, အခဲလၢပသးတပှၢ်ဒံးဘၣ်န့ၣ်, ဖဲပတထီၣ်ပှၢ်ဒံးအခါ စ့ၢ်ကနံၤစးတစဲး, မ့ၢ်တုၤလၢ Christmas န့ၣ် ပှၤလၢပအဲၣ်အီၤ ဒီးလီၤဆီဒၣ်တၢ် ပှၤလၢပဘၣ်သူၣ်ဘၣ်သးအီၤသ့ၣ်တဖၣ်န့ၣ် အါတက့ၢ် ပကတဲာ်ကတီၤန့ၢ်အီၤ တၢ်ဟ့ၣ်သ့ၣ်တဖၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်မ့ၢ်တဲတၢ်ဟ့ၣ်, တၢ်ဟ့ၣ်ဒီး ယသ့ၣ်နီၣ်ထီၣ်က့ၤဒၣ် ပသရၣ်ဒိၣ်စဲးအဲၣ်ဂ့ၤ အဝဲဒၣ်အတၢ်အုၣ်သးတဘျီလၢ ပလဲၤလၢယိၤကီၢ်ကစၢၢ် ဒီးအဝဲဒၣ် တဲဝဲဒၣ် ယသးဆါ Christmas န့ၣ်လီၤ. ယသးဆါ Christmas အဃိမ့ၢ်ဖံပှၤသးဆါ Christmas ဘၣ်, ဒီးပကဘၣ်ပှၤမူဒ်သးအံၤဒ်လဲၣ်, Christmas ကို ကြောက်တယ်, အပၢ်အမၢ်ရှိတစ်ချိန်လုံး. အဃိန့ၣ် ပဝဲသ့ၣ်တဖၣ် မ့မ့ၢ်သရၣ်ဒိၣ်စဲးအဲၣ်ဂ့ၤအီၤန့ၣ် အဝဲအသးဆါ Christmas န့ၣ်ဒ်အံၤ, တၢ်လၢပထီၣ်လံာ်စီဆှံကၠိန့ၣ် Family Christmas အိၣ် မ့ၢ်တုၤလၢ Family Christmas န့ၣ် ပဝဲသ့ၣ်တဖၣ်န့ၣ် ပဘၣ်ဘုၣ်မဲ, ဒီးပဘုၣ်ဝဲဒၣ်မဲ, နလီၤကမၢကမၣ် ယလဲၤထီၣ်လံာ်စီဆှံကၠိ ယက့ၤဘုၣ်ဘၣ်ယမံၤအိၣ်တဘျီ, ပှၤအိၣ်ပျဲဂၤ 400 ဘျဲၣ်န့ၣ် စ့စါ, နက့ၤဘုၣ်ဘၣ်နမံၤန့ၣ် မ့ၢ်ရှါရှါပၢ်ပၢ်, အဃိန့ၣ် ယစ့စါ ယဘၣ်ဟ့ၣ်လီၤယသးတၢ်မနုၤလဲၣ်န့ၣ် လီၤခံလီၤယဘၣ်ဆ့, စီၤတနံၤအံၤန့ၣ် ပှၤအဂၤအဂီၢ်ပဝဲသ့ၣ်တဖၣ် ပသးကဟ့ၣ်အီၤတၢ် ဘၣ်ဆၣ်တုၤပဂီၢ်ဘျီ မ့ၢ်ပဘၣ်ဟ့ၣ်လီၤပသးတၢ်မနုၤ တဘျီဘျီယက့ၤစ့စါတဘၣ်, စီၤန့ၣ် သရၣ်ဒိၣ် တဲဝဲဒၣ် တုၤလၢ Christmas န့ၣ် Family Christmas န့ၣ် သးမၤဝဲဒၣ်ပိာ်ပိာ်သးသးလီၤ, တဲဝဲသးသးမၤဒ်အယံၤနံၤခါအါအါလီၤ. ပှၤညီဟဲစိာ်တခါ, သးသးဟဲစိာ်ခံခါ, သးဟဲစိာ်ဒၣ်ခံခါ, ဒီးပှၤလဲၤပာ်ဖှိၣ်ဒၣ် Christmas tree, အနီၢ်န့ၣ် Christmas tree အီၤန့ၣ် အခံဒီး စံးပှၤသမါမၤဂ့ၤအီၤ နကွၢ်ရှိထူၣ်မးပတဂ့ၤန့ၣ် Christmas tree ဒၣ် အိၣ်ဒၣ်ရှိထူၣ်အီၤန့ၣ်, အကဲပှၤမၤတဂ့ၤ နီၢ်ကီၢ် Christmas tree တၢ်မနုၤမးတဂ့ၤ, အကဲပှၤမၤဒ်သိးကဂ့ၤအီၤ, အကဲပတၢ်ကဲတုၤတထူၣ်ဒံး အဝါနၤ, ဟဲတတုၤဒီးအိၣ်လၢကလံၤကျါဒံးလီၤ, ယထံၣ်ဒံးလီၤအဂီၤဒံးလီၤ, ယတဲ delivery မ့ၢ်ယံာ်ဒ်ပမၤလၢကတနံၤလီၤ န Christmas tree ကို, အဃိန့ၣ် စံးပှၤသမါဒ်မၤဝဲအမျိုးမျိုးလီၤ, ဘၣ်ဆၣ်တကယ့်တကယ် Christmas tree န့ၣ် တမ့ၢ်ဂ့ၤဘၣ်န့ၣ် ပှၤလၢခိခါရှဲလီၤန့ၣ် ပှၤလဲၤကျီဒၣ်သ့ၣ်တထူၣ်ဒီးတၢ်မနုၤလဲၣ်, ပဟဲဘျးလီၤဒၣ် calendar ဖဲန့ၣ် မိၢ်လၢဘှံးဖဲန့ၣ် ကၢ်တကးဖဲန့ၣ်ဒီး ပျီၢ်လီၤမီၢ်န့ၣ် ဒီးပခီလီၤပမံၤလီၤ, ပမံၤကသီၣ်ထဲလၢၤဘၣ် တနီၤနီၤန့ၣ် နၢ်ဟူဘူး, အမံၤတပာ်အဃိ အကစၢ်လဲၤကွဲးလီၤအမံၤလီၤ, အဃိစီၤအဲၣ်လီၤလးဒီးလဲၤဘျးလီၤတုၤဘၣ်ကီၢ်ဒီး စီၤအဲၣ်လီၤလဲၤဃ့ၢ်ထီၣ်, ဘၣ်တဲအမံၤတပာ်ဒ်န့ၣ်စ့ၢ်, ဒီးတုၤ Christmas န့ၣ် ယတသးပ့ၤနီၣ် ယလဲၤထီၣ်လၢတ့မုၢ်ဒီးကစၢၢ်န့ၣ် ယဲယ Christmas ဒ်တနးဒ်န့ၣ်, တၢ်ဖိသၣ်ကၠိဖိသ့ၣ်တဖၣ်, တၢ်ဂီၤတၢ်ဂိၢ်လၢန့ၣ်ပၢ်န့ၣ်နီၤ လၢတၢ်န့ၣ်ပမိၢ်တဘိသ့ၣ် အမိၢ်အသဂီၢ်န့ၣ်, ဖိသၣ်တဂၤသးအံၤဒၣ်, ယွၤတၢ်အဲၣ် ယွၤတၢ်အဲၣ်လီၤ ယွၤတၢ်အဲၣ်လီၤ အိၣ်ဖိသၣ်ဖိလီၤကိးအဃီဒံးကွံာ်လီၤ, လ့ၣ်ဝဲဒၣ်ကၢ်တဂၤ, ယွၤတၢ်အဲၣ်တၢ်အဲၣ်လီၤလၢ လ့ၣ်ကၢ်တဂၤလၢလၢ, ယကွၢ်သ့ၣ်ယသးဘၣ်ဒိတၢ်တၢ်ဂီၤဂီၤတကၢ်တဂၤထံလီၤ, တၢ်အဲၣ်တၢ်ယွၤတၢ်အဲၣ်ဒီးအဟံၣ်အါဒ်နကလ့ၣ်စ့ၢ်ကီးကၢ်တဂၤနီၤ ယကွၢ်ယသးဘၣ်ဒိပန့ၣ် အဃိန့ၣ် ပဖိသၣ်ခါဒ်မ့ၢ်တၢ်တခါ လၢပဝဲသ့ၣ်တဖၣ် တၢ်ပျီပှၤဒိၣ်မး မ့ၢ်ဒ်လၢ Christmas နီၤ, အဃိန့ၣ် က့ Christmas ဝဲသးဒ်ထံၣ်လီၤစိမီၤတဂၤဒ်လီၤ, အက့မ့မ့ၢ် အဂၤဒ်အသးမ့ၢ် နဘၣ်သးလၢတၢ်ပျံၤတၢ်ဖုးအီၤမ့ၢ်ဝဲသးခု, ဟံၣ်ဖိဃီဖိသးခုဧါ တသးခုဧါ နဲနသးနသးခု နဘၣ်ဟးကွၢ်မ့ၢ်တၢ်ကပၤ မ့ၢ်မတၤဟဲလဲၣ်ဒ်အစ့တပျဲၢ်နီၤ, စီၤန့ၣ် ပထံၣ်ဘၣ်လၢတၢ်မနုၤလဲၣ် ဖဲန့ၣ်တဲဝဲဒၣ် တၢ်လဲၤပာ်ထီၣ်ခံခါ, ဘျီန့ၣ် တုၤလၢ family Christmas ဘျီဘၣ်မနုၤလဲၣ်, ပှၤကိးထီၣ်တဂၤတဂၤ present change ပှၤလၢကတီခိၣ်ရိၣ်မဲသရၣ်မုၣ်ကိးထီၣ်ဝဲဒၣ်, တၢ်အဲၣ်တၢ်ဟ့ၣ်ဆူၣ်ဆူၣ်မတၤ တဂၤတဂၤတၢ်အိၣ်ပီဒ်န့ၣ်မး, တၢ်ခံတၢ်ဟ့ၣ်ခါကၢ်လီၤ, ကၢ်လီၤ, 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 သးမံတပာ်လၢနီၢ်ဘျီဖဲဘျီန့ၣ်နီၤ သးသးကဆံးလီၤ. နၤတဂၤမ့ၢ် မတၤမၤတအဲၣ်နၤဘၣ်. အဃိန့ၣ် ပှၤတဟ့ၣ်နၤတၢ်နီတခါ နဟ့ၣ်ခံခါဒီး အယ့ခံခါဒီး နတမၤန့ၢ်နီတခါ, နၤအံၤ မ့ၢ်ပှၤတဂၤလၢမတၤမၤတအဲၣ်အီၤလီၤ. ဖဲန့ၣ် တၢ်မုာ်အီၤန့ၣ်လဲၤကျ့ၣ်ဘၣ်လၢ Christmas tree အခီၣ်ထံး, တၢ်မ့ၢ်လဲၤကျ့ၣ်ဘၣ်လၢ တၢ်လံၤဒီးခီ, တၢ်တခါအံၤဒ်မ့ၢ် ကမ့ၢ်ဝဲဒၣ်လံာ်ဘါလီၤ. ဖဲန့ၣ်သးမံအီၤ တၢ်တခါအံၤမ့ၢ် ယမၤမ့ၢ်န့ၢ်ဘၣ်ဖုမ့ၢ် ယမါမ့ၢ်အိၣ် သးမံအီၤဒ်လၢသးမါမ့ၢ်အိၣ် ထီၣ်ထီၣ်လံာ်စီဆှံကၠိလီၤ. ယမါမ့ၢ်အိၣ်န့ၣ် ယပှၤတမှံၤမ့ၢ် ယကပာ်လီၤ. သးမံအီၤသ့ အါယၤပၢ်ယၤ နာ်က့ Christmas tree တၢ် Christmas အတၢ် present ကလၢာ်လီၤ. သးမံအီၤတပာ် ဖဲန့ၣ်သးသးဒီးတမုာ် နာ်က့လၢခံန့ၣ် ခရံာ်အိၣ်ဖျဲၣ်အတၢ်ဟ့ၣ်ဆူစီၤစၢ်အဲၣ်ဂံၢ်ဘီ အဟါ, တၢ်လဲၤဃ့ၢ်ဒီး တၢ်ဘၣ်န့ၣ်အတၢ်လိၤလိၤဖိတခါ, ဝဲလိၤလိၤဖိထီ အီကမ့ၢ်ဘီဖဲလီၤ. ဒ်လဲၣ်ဒ်လဲၣ်ဂ့ၤ မ့ၢ်န့ၢ်တခါန့ၣ် တဆိဘၣ် နာ်က့တတၢ်ဒံးဘၣ် သးယ့ဃာ်ခံခါ, အက့သးက့ၤမၤန့ၢ်တခါလီၤ တတၢ်ဒံးဘၣ်. အဃိန့ၣ် ပဝဲသ့ၣ်တဖၣ်မ့ၢ်ပလီၤပလိာ်ဒ်ယဲ ပဝဲပဖိသၣ်ခါန့ၣ် ပလီၤပလိာ်အီၤဒ်လီၤ ဘျီဘျီဖဲပသ့ၣ်တၢ် ပှၤဖးဒိၣ် ပက့ၤမၤန့ၢ်ဒၣ်တၢ်ဆံးဆံးဂီၢ်ဂီၢ် တၢ် Christmas ခါသးဆး. အဃိန့ၣ် အဘျီန့ၣ် သးခီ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  အိၣ်တတီၤဖိန့ၣ် တၢ်မလဲၣ်န့ၣ် အကီၢ်ဒီးတၢ်ဟဲအဲၣ်တၢ်ဟ့ၣ်ဆူ စီၤစၢ်အဲၣ်ဂ့ၤ သးလဲၤဃ့ၢ်ထီၣ်ဒီး လ့တၢ်ဖိစံးအီၤ တၢ်တခါဒ်ကမ့ၢ်မ့ၢ်နသိးပဝး ဖီၣ်ကွၢ်ဒ်ကပုာ်ခဲလၢာ်လီၤဘၣ်. လၢခံဘျီန့ၣ် အဘျီဒ်အိၣ်ဒံးလီၤ final လီၤ. သုသးစၢ်မံစိာ်တဲဧါနီၤ, final နီၤ, final တခါလီၤ. အတခါဒ်န့ၣ် မ့ၢ်မၤန့ၢ်ဒံးအီၤ မံဒီးဆိကမိၣ်ဃာ်လီၤ, မါမ့ၢ်အိၣ်ခဲလီၤ တမှံၤမ့ၢ်ကပာ်လီၤ, ဒီးလီၤဒ်သိးသးဆိကမိၣ်တဲလီၤ. အိၣ်ဒံးတဘိးလီၤ ပှၤကွၢ်ဒီးစ့ၢ်ကီး တၢ်တဘိးအံၤမတၤလဲၣ် တၢ်မနုၤတၢ်ဟ့ၣ်လဲၣ်. လၢခံဘျီန့ၣ် အတဲ ခရံာ်အိၣ်ဖျဲၣ်အတၢ်ဟ့ၣ်ဆူစီၤစၢ်အဲၣ်ဂ့ၤလၢပိာ်မုၣ်ကၠိဒွဲသ့ၣ်တဖၣ် ဟ့ၣ် သးဆိကမိၣ်တၢ်မၤတအဲၣ်သး လဲၤစးသးပိာ်မုၣ်ကၠိဒွဲ ဒီတကၠိအဲၣ်သးမၤတၢ်တသ့ၣ်ညါ, ဘျီန့ၣ် သးလဲၤထီၣ်ဂီၤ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 ဒီးဝဲ ဘျီသးဟဲက့ၤစိာ်တၢ်တဘိး သးတကွၢ်လၢမတၤမၤမဲာ် ဘၣ်မနုၤ တၢ်လၢသးသးလီသးမၤန့ၣ် အဘျီဟဲက့ၤတုၤလၢစးတၢ်လၢနအိၣ်ကၠိဒွဲန့ၣ်ပျီကွၢ်, အဃိန့ၣ် ယနအိၣ်လၢကၠိဒွဲ သုမ့ၢ်တထီၣ်ဖိလံာ်စီ သုမ့ၢ်ထီၣ်လံာ်စီဆှံကၠိန့ၣ် တဘၣ်အိၣ်လၢအဆၣ် တဘၣ်အိၣ်လၢအလၢအိၣ်လၢ border, တဘျီဘျီန့ၣ် နသကိးတကျါန့ၣ် ဂ့ၤထဲလဲၣ်န့ၣ် ဟဲက့ၤဘျီ အဝဲဒၣ် လၢ ဝဲပှၤန့ၣ် နကိၢ်တဲဃာ်လၢ ကမ့ၢ်ပသကိးလၢအါစ့ၢ်ဒီး နဟဲက့ၤစံၣ်လီၤကၠိ ပှၤအိၣ်ဃာ်လၢနကတဲာ်ဖီခိၣ်ပှဲၤ ဆ့ၣ်နီၤဃာ်သၢဂၤအိၣ်ပၢ်တရံး တဲဒၣ်ပကအီၣ်မ့ၤ အီၣ်ပသ့ၣ်ကသုန့ၣ် အဝဲဘျၢနၤ အီၣ် အီၣ်ဘျီန့ၣ် တကးဒံးဘၣ်န့ၣ် တဲဒၣ် ပအီၣ်မ့ၤမံခဲက ပကလဲၤအိၣ်ဒံးလၢဖါထံလီၤ. တၢ်တဂီၤဒ်တနံၤညါအံၤ အဝဲသ့ၣ်အစ့သိၣ်ဆှံနၤ အီၣ် နလဲၤအိၣ်လၢဖါထံ ရှဲဝဲဝံၤခဲလၢာ်ခဲဆ့တဲအံၤဒီး တနံၤအံၤပှၤဟ့ၣ်လီၤနၤကသူဒီး ပှၤဟ့ၣ်နၤနကသူ နကသူတကးဒံးဘၣ် တနံၤအံၤန့ၣ် ပှၤဟဲဆှၢန့ၢ်နၤတၢ်မၤဘူၣ်လၢစးသးဝဲတလၢက့ၤဒီးနၤမ့ၢ်လၢနကသူန့ၣ် တကးဒံးဘၣ် တိၤသ့ၣ်တဖၣ်န့ၣ်ဘၣ်မလဲၣ် က့ၤဂ့ၤနၤအ့ မ့ၢ်ဒၣ်နကစၢ်နတိၤခဲလၢာ်ခဲဆ့ ဝဲပသကိးန့ၣ်အိၣ်ဒ်န့ၣ်စ့ၢ် တကးဒံးဘၣ်နီၤ ယသ့ၣ်နီၣ်ထီၣ်ဒ် တဲအဂ့ၤဒ်န့ၣ်စ့ၢ်အိၣ်အသိးန့ၣ် အိၣ်ဒံးတဖှဲးဒံး တၢ်နလဲၤထီၣ်လံာ်စီဆှံကၠိတၢ်တဘျီဘျီဒီး နတိၤပျးတၢ်ပျး အဘျီပသကိးတနီၤနီၤဟဲလၢကယၤ မ့ၢ်တဲက့ၤကသးဒိၣ်ယၤ နာ်က့တလိၣ် ပဝဲပလဲၤ အဝဲသ့ၣ် အီၣ်မ့ၤ ဟဲက့ၤစိာ်မ့ၤလီၤ အီၣ်စံယၤညၣ်အံၤတိၢ်ဖိတၢ်ဖိတအိၣ်လီၤ ပလဲၤဟံးအီၤအတၢ် ဒီးအဝဲ ပှၤန့ၣ် မ့ၢ်ထီၣ်ကၠိစိာ်ငပိဘူရၣ် လၢကသ့ၣ်ညါဝဲလၢအီၣ်တၢ်ဘျီ အဝဲမၤဃာ်ဝိနိၣ်စ့ အဝဲလဲၤခးဃာ်ဝိနိၣ်စ့ ပအီၣ်ဖဲပလဲၤဒီတကၠိပာ်ဃုာ်လၢ border ပပၢ်ကံန့ၣ် ပဝဲပမ့ၢ်အီၣ်တၢ်တခါခါ ပလဲၤဒီပ border တၢ်န့ၣ်မး ပၢ်ကံ အဝဲန့ၣ်ပလဲၤဃုာ်လီၤ ဝဲဝဲပသးတမုာ်မနုၤညါန့ၣ် ကဲအဝဲကွၢ်ဝဲသးခု တၢ်သ့အီၣ်အံၤတၢ်ဆူၣ်အခံသ့ ပလဲၤဒီဒူၣ်လံဘၣ် နထီၣ်လံာ်စီဆှံကၠိန့ၣ် တဘၣ်ဆိကမိၣ်ထဲအိၣ်ထဲမူခိၣ်ဘီမုၢ်မုၢ်ဂီၤလံာ်အိၣ်ဒံးတဖှဲးဒံး အဃိန့ၣ် တနံၤအံၤပဝဲသ့ၣ်တဖၣ် ပှၤဟဲစူၣ်လီၤ ကဲ ဖီၣ်နၤဧၢ နတၢ်ဟ့ၣ်လၢနမၤန့ၣ် ဖီၣ် ဖီၣ်တကဲဧါ ဖီၣ်ဒီးသုတၢ် ဝဲပတၢ်ပတကွၢ် ပကွၢ်ပတၢ်ခဲမနၢ်တဂၤ တမ့ၢ်ဘၣ်လံ ပဖီၣ်ပယၤနၤပတၢ်ခဲလၢာ်ခဲဆ့လံ နနာ်က့ဖီၣ် အ့မ့ၢ်သုမ့ၢ်အဲၣ်ဒိးကွၢ်ထံန့ၣ် အဘျီသးဖီၣ်ပယၤဆိဆိဖိတဘူၣ် လၢအမ့ၢ်ဒၣ် တၢ်ဟ့ၣ်ဖိအဆိကတၢၢ် လၢအအိၣ်လိၤလိၤဖိဒီးကပုာ်ကပုာ်လံဖိ ဖဲန့ၣ်သးဖီၣ်လီၤဘျီန့ၣ် သးအီၣ်ဒီးန့ၣ် တၢ်တခါသးဆိကမိၣ်လၢဘီဖဲဘါဘ့ၣ်, သးလီၤဝဲဒၣ် morning walk, သးဆိကဲးအညၣ်ပြဲၢ် လၢအိၣ်ဒီးအပူၤ, တကးဒံးဘၣ်အဝဲသ့ၣ်လိၤန့ၢ်သးလိၤလိၤဖိ ဘှဲးဒီးတ့ၢ်ကၠါ ကၠါတနၤဘျီ ပိာ်ခွါဘီဒီးလၢကဟ့ၣ်သး, တၢ်အၢတခါထီၣ်တချုးနၤသးအံၤ, နာ်က့တလိၣ်ဘၣ် အိၣ်ဒံးခံဘိၣ်ဒံး, အိၣ်ဒံးခံဘိၣ်ဒံး, ဖဲန့ၣ်န့ၣ် ခံဘိၣ်တဘိၣ် အဘျုးဒ် မျက်နှာသုံးပဝါလီၤ, အီၣ်ဒီး ဖးကၠၢ်ကၠၢ်နၤ, တမ့ၢ်ဟးဒီးဘၣ်, သးလီၤဝဲဒၣ် morning walk, သးဘျးထီၣ်ဃာ်တၢ်သးဘါဘံၣ်လၢ ဘၣ်အၢသံတဘ့ၣ်န့ၣ် အဝဲသ့ၣ်က့ၤခးဝဲလ့တၢ်ဖိ, မၤန့ၢ်သးဟါ, တၢ်ခါဒ်အိၣ်ထဲမဲာ်ဆှးစ့ၢ်, နာ်က့တလိၣ်ဘၣ်န့ၣ်, အိၣ်တ့ၢ်ဒ်ယဲၢ်ကီၢ်စ့ၢ်တဘိဒံး သးတဲဘျီတၢ်သ့ကွၢ်သုမ့ၢ်ဖးဒၣ်သုတၢ် ဖးဒၣ်သုတၢ် သုမ့ၢ်တနာ် တၢ်သးဆိကမိၣ်လဲၤပာ်ဖးဒိၣ်က့လၢသးမ့ၢ်ယၤတုၤလၢသးမ့ၢ်ဖျီသးတၢ် သးကပာ်လီၤဒီးပှၤတမှံၤ လၢဖးထံန့ၣ်, အဝဲသ့ၣ်ဖးဝဲ, အဘျီကွၢ် ဟံးတမ့ၢ်ဘၣ် ကွၢ်လံာ်ဘါတဖၣ်, သးကွၢ်န့ၣ်မ့ၢ်တၢ်မနုၤလဲၣ်, တၢ်လၢနလဲၤတီၢ်လံာ်စီဆှံကၠိန့ၣ် မ့ၢ်သပၢၤဖးဒိၣ်န့ၣ် တဘျီဘျီန့ၣ် မ့ၢ်ကိၢ်ဘီ, မ့ၢ်ကိၢ်ဘီတခါအံၤန့ၣ် အဝဲသ့ၣ်တံၢ်ဝဲဒၣ်လ့တၢ်ဖိ, အဘျီန့ၣ် ပိာ်မုၣ်ကၠိဒွဲသ့ၣ်တဖၣ် ဟ့ၣ်သးအဃိသတးန့ၣ် တၢ်သးဆါတကလုာ်နၤ Christmas, အဃိန့ၣ် ပဝဲသ့ၣ်တဖၣ်စ့ၢ်ကီး မ့ၢ်တုၤလၢ Christmas န့ၣ် ပဝဲပမုၢ်လၢ်လဲၤဆါတၢ်မနုၤလဲၣ်, မ့မ့ၢ်ကစၢ်ယွၤဒုးဟ့ၣ်ပှၤ special gifts လၢအမ့ၢ်ဝဲဒၣ် ကစၢ်ခရံာ်န့ၣ်လီၤ. ယနာ်လၢသးစၢ်လၢစိၤလံသနာ်, သးစၢ်မ့ၢ်ဟ့ၣ်ပှၤတၢ်ဆၢကတီၢ် လၢအဝဲသ့ၣ်အဆိဘၣ်က့ၤထီၣ်ကၠိ, အဃိန့ၣ် ဝၤဝၤဒုး ပက့ၤဆဲးမၤလိလၢအဝဲသ့ၣ်ဟံးန့ၢ်တၢ်ဆၢကတီၢ်တၢ်ထုကဖၣ် တၢ်သူၣ်သးဆၢ မၤန့ၢ်ပှၤအမံၤဖိတဘိသ့လီၤနီၤ. မ့ၢ်ဘျီမး ပဝဲသ့ၣ်တဖၣ် ပကလဲၤက့ၤလၢပ Bible study အဆဲးနီၤ. စံးဘျုးဘၣ် ပခိၣ်ပနၢ် ဒီးပှၤလၢ ဟ့ၣ်ပှၤတၢ်ဆၢကတီၢ်တၢ်ခွဲးကိးဒံနီၢ်ဂၤဒဲး လီၤဆီဒၣ်တၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ် မၤကပသရၣ်ဒိၣ် ဟ့ၣ်ပှၤတၢ်ဆၢကတီၢ်ဒီး ပသံကွၢ်သံဒီးတၢ်ဆၢကတီၢ် လၢပကမၤချုးလၢတၢ်ဆၢကတီၢ်ဒ်လဲၣ်ဒ်လဲၣ်, ဒီးပမၤချုးဒၣ်လၢတၢ်ဆၢကတီၢ် လၢဂီၤဂီၤအဆၢကတီၢ်အံၤမ့ၢ်ဂ့ၤဒ်လဲၣ်, 7 နၣ်ရံၣ် 8 နၣ်ရံၣ် 9 နၣ်ရံၣ် တုၤလၢဟါခီန့ၣ် ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် လၢကမၤလိသကိးကစၢ်အကလုၢ်ကထါ, ဒီးတခီပၤန့ၣ် ယသးခုဒိၣ်မးလၢပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်လၢအဝဲသ့ၣ်တဖၣ် အဲၣ်ကစၢ်ယွၤဒီးအဲၣ်ဟ့ၣ်ကစၢ်ယွၤလၢတၢ်ဆၢကတီၢ်, ဒီးအဲၣ်ဟ့ၣ်ကစၢ်ယွၤလၢအသးတမံၤ လၢအိၣ်လၢအဝဲသ့ၣ်အပူၤ, ဒီးယဖးဘၣ်တၢ်ကွဲးဖိတခါ လၢပှၤကွဲးလံာ်တဂၤပာ်ဖျါဝဲဒၣ်, တၢ်ကွဲးဖိန့ၣ်မ့ၢ်ဒၣ်ယိယိဖိလီၤ. လၢပမ့ၢ်ကွၢ်လၢ ကလံၤကျါ ပမ့ၢ်ကွၢ်လၢ ပကတဲလၢ line ဖိကိၣ်စ့ၢ်ကီး ပထံၣ်လီၤ. ဒီးမ့ၢ်ဒၣ်တၢ်ဟ့ၣ်ဂံၢ်ဘါက့ၤ လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်မ့ၢ် အဝဲတဲဝဲဒၣ်န့ၣ်, တဲဝဲဒၣ်တၢ်လၢပှၤထူးပှၤတီၤသ့ၣ်တဖၣ်န့ၣ် ဘၣ်မနုၤအဃိသတးအဝဲသ့ၣ်တဖၣ်ထူးတီၤတီၤဒီးလဲၣ်န့ၣ်, မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်လုၢ်တၢ်လၢ်လၢအဂ့ၤ, စီၤအဲၣ်ဒိးတဲဝဲဒၣ်လၢအလ့ၣ်အစ့ၣ်မ့ၢ် ခီဖျိလၢအိၣ်ဒီးအလ့ၣ်အစ့ၣ်, အဝဲသ့ၣ်တဖၣ်မုၢ်ဝါထီၣ်န့ၣ် ကဘၣ်မၤတၢ်မနုၤလဲၣ်န့ၣ်မၤဝဲ, ဒီးတၢ်ဆၢကတီၢ်န့ၣ် တသူလၢာ်ဂီၤကလီဘၣ်, ဟ့ၣ်ဆၢက့ၤလၢအဝဲသ့ၣ်အတၢ် ပကတဲလၢကထူးတီၤတီၤထီၣ်အဂီၢ်, စီၤ ပှၤထူးပှၤတီၤတဂၤန့ၣ် ဘၣ်မနုၤအဃိသတး ထူးတီၤတီၤထီၣ်လဲၣ်န့ၣ် မ့ၢ်လၢ အိၣ်ဒီးတၢ်အလုၢ်အလၢ် လၢအဂ့ၤအဃိန့ၣ်လီၤ. ဒ်န့ၣ်အသိး ပှၤလၢအဂဲၤလိာ်ကွဲတဂၤ ပကတဲလၢ အားကစားသမား မ့ၢ် အဝဲသ့ၣ်တဖၣ်စ့ၢ်ကီး ဘၣ်မနုၤအဃိသတး ဂဲၤလိာ်ကွဲန့ၣ် မံၤဟူသၣ်ဖျါ, ဘၣ်မနုၤအဃိသတး ဂဲၤလိာ်ကွဲန့ၣ် ပှၤကွၢ်ဂ့ၤလဲၣ်န့ၣ် မ့ၢ်ဒၣ်လၢအိၣ်ဒီးအလုၢ်အလၢ်လၢအဂ့ၤ, အိၣ်ဒီး training, အိၣ်ဒီး practice, အိၣ်ဒီး ပကတဲလၢ stamina လၢအဂ့ၤသ့ၣ်တဖၣ်, အိၣ်ဒီး body structure လၢအနီၢ်ကစၢ် ဒ်သိးပကတဲလၢ ကဘၣ်ဂီၢ်ဝဲဒၣ်အဂီၢ်န့ၣ် အိၣ်ဒီးတၢ်လုၢ်တၢ်လၢ်လၢအဂ့ၤ, ဒ်န့ၣ်အသိးလီၤ. တနံၤညါအံၤ ပှၤလၢအစဲးနီၣ်သ့ၣ်တဖၣ် ပမ့ၢ်ကွၢ်က့ၤ အဝဲသ့ၣ်အတၢ်အိၣ်မူကိးဂၤဒဲးန့ၣ် အိၣ်ဒီးတၢ်အိၣ်မူအလုၢ်အလၢ်လၢအဂ့ၤလၢပကြၢးကွၢ်လိန့ၣ်လီၤ. တနံၤညါအံၤ လီၤဆီဒၣ်တၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး လၢတၢ်ရ့ဒီးကစၢ်ယွၤ, လၢတၢ်လုၢ်ကစၢ်ယွၤအကျဲ, လၢတၢ်အိၣ်မူဒ်တၢ်ဘၣ်ကစၢ်အသးစ့ၢ်ကီးန့ၣ် အမ့ၢ်ဝဲဒၣ်လုၢ်လၢ်လၢအဂ့ၤဒိၣ်မး လၢတနံၤညါအံၤ ပကဘၣ်ဆိကမိၣ်ဒီးမၤလီၤတံၢ်က့ၤန့ၣ်လီၤ. ကစၢ်အကလုၢ်ကထါသိၣ်လိပှၤ, ယဖိဧၢ, ဟ့ၣ်ယၤလၢနသး, ယဖိဧၢ, ဟ့ၣ်ယၤလၢနသး. အဃိသတးန့ၣ်ဒီး တနံၤညါအံၤ ပဝဲသ့ၣ်တဖၣ် ဒ်တမ့ၢ်ထဲတသီအံၤဘၣ်, လၢပလုၢ်ကစၢ်ယွၤ, ပဃုကစၢ်ယွၤ, ဒီးပရ့ဒီးကစၢ်ယွၤ လၢအမ့ၢ်တၢ်လုၢ်တၢ်လၢ်လၢအဂ့ၤတခါအံၤန့ၣ် ပကဟံးဃာ်ပၢၤဃာ် စိာ်မူစိာ်ဂဲၤ တုၤလၢတၢ်လၢတၢ်ပှဲၤတစုန့ၣ် အမ့ၢ်ဝဲဒၣ်ကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးတၢ်ဟ့ၣ်ဂံၢ်ဟ့ၣ်ဘါ လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤ လၢဟီၣ်ခိၣ် မၤကယဖး ကစၢ်အကလုၢ်ကထါတၢ်မ့ၢ်တၢ်တီ ဖဲလၢ ကစၢ်ခရံာ်လၢသ့ၣ်ဖျၢၣ်ထူၣ်စုညါအလိၤ လၢအကပၤန့ၣ်အိၣ်ဒီးတၢ်ဘျၣ် တခီတဂၤတခီတဂၤ, လၢစုထွဲတဂၤ လၢစုစ့ၣ်တဂၤ, ဒီးယဖးဒီး ယထံၣ်မှံက့ၤတၢ်မနုၤလဲၣ်န့ၣ်, မုၢ်မဆါတနံၤညါအံၤ ပအိၣ်မူလၢဟီၣ်ခိၣ်န့ၣ် ဟီၣ်ခိၣ်ကစၢဃာ်ပှၤလၢတၢ်အကလုာ်ကလုာ်မျိုးမျိုးလီၤ. စီၤ တၢ်ဘျၣ်ခံဂၤအကျါဒၣ်လဲာ်န့ၣ် တဂၤလီၤ. အဝဲဒၣ် အိၣ်လၢတၢ်စၢဃာ်အပူၤ, ပမ့ၢ်ဘၣ်တဲန့ၣ် ဟီၣ်ခိၣ်အတၢ်စၢဃာ်စၢဃာ်အီၤ လၢတၢ်သူၣ်လီသးကွံ, ပကတဲလၢတၢ်အဲၣ်ဒိးဂုာ်ဆူၣ်ဟံးန့ၢ်ပှၤအတၢ်, တၢ်ဘျၣ်ဆိုတော့လေ, တၢ်ဘျၣ်ဆိုတော့ အတၢ်မ့ၢ်တၢ်ကအိၣ်ဝဲဒၣ်. ဘၣ်ဆၣ်သနာ်က့ဒီး ပကွၢ်ကဒါက့ၤ တၢ်စၢဃာ် ဟီၣ်ခိၣ်အတၢ်စၢဃာ် လၢဘၣ်တၢ်စၢဃာ်အီၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲဒၣ်အနီၢ်ကစၢ်ထူၣ်ဖျဲးထီၣ်ဝဲဒၣ် ခီဖျိလၢတၢ်ဟ့ၣ်လီၤအသးဆူကစၢ်ယွၤအအိၣ်အဃိန့ၣ်လီၤ. မ့ၢ်အိၣ်ဘၣ်လၢသ့ၣ်ဖျၢၣ်ထူၣ်စုညါအလိၤ လၢဘၣ်တၢ်ပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါ, ဘၣ်တၢ်စၢဃာ်အီၤလၢဟီၣ်ခိၣ်အံၤ ဘၣ်ဆၣ်သနာ်က့ဒီး ခီဖျိလၢတၢ်ဘျၣ်တဂၤအံၤန့ၣ် အဝဲဒၣ် သ့ၣ်နီၣ်ဒီးပီၢ်ယၢ်လီၤက့ၤအသး, ဒီးအသးတဖျၢၣ်အံၤန့ၣ် ဟ့ၣ်ဝဲဒၣ်ဆူကစၢ်ယွၤအအိၣ်အဃိဒီး ပထံၣ်ဘၣ်က့ၤလၢ ထူၣ်ဖျဲးထီၣ်က့ၤ ဒ်ကစၢ်ခရံာ်စံးအီၤအသိးန့ၣ်လီၤ. ကအိၣ်ဒီးအီၤလၢပၤရၤဒံစူး, ပၤရၤဒံစူးမ့ၢ်ဝဲဒၣ်တၢ်လီၢ်တတီၤ လၢမ့ၢ်ဝဲဒၣ်တၢ်ထူၣ်ဖျဲးအလီၢ်န့ၣ်လီၤ. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပအိၣ်လၢဟီၣ်ခိၣ်အံၤ လၢကစၢ်ယွၤပာ်လီၤန့ၢ်ပှၤ, လၢကစၢ်ယွၤအိၣ်ဒီးတၢ်တိာ်အံၤန့ၣ် တဘျီဘျီတၢ်ကစၢဃာ်ပှၤ လၢတၢ်အကလုာ်ကလုာ်မျိုးမျိုး, တဘျီဘျီတၢ်ကမၤနၢၤပှၤလၢတၢ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်သနာ်က့ဒီး တၢ်မ့ၢ်မၤပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ တနံၤညါအံၤတၢ်အရ့ဒိၣ်ကတၢၢ် လၢပသး, ပသးတဖျၢၣ်အံၤန့ၣ် မ်ကမ့ၢ်ဒၣ်ဝဲလၢကစၢ်ယွၤအဂီၢ်, မ်ကမ့ၢ်ဒၣ်ဝဲလၢကစၢ်ယွၤအဂီၢ်, ကစၢ်ခရံာ်ဒၣ်လဲာ်န့ၣ် ဟီၣ်ခိၣ်ဖိသ့ၣ်တဖၣ် ပကတဲလၢ ဘၣ်တၢ်စၢဃာ်အီၤလၢဟီၣ်ခိၣ် ဒ်ပစံးတၢ်အသိး ဘၣ်တၢ်ပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါ, ဘၣ်ဆၣ်သနာ်က့ဒီး အဝဲလုၢ်ထီၣ်အသးလၢလၢပှဲၤပှဲၤ လၢကစၢ်ယွၤအဂီၢ်န့ၣ်လီၤ. အဃိဒီး လၢတၢ်ကတိၤတအါတစှၤအပူၤန့ၣ် ယအဲၣ်ဒိးတဲဝဲဒၣ်ဒ်အံၤန့ၣ်လီၤ. ပှၤကွဲးလံာ်တဂၤတဲဝဲဒၣ် တၢ်လၢတၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဒၣ်မၤကွၢ်နၤလီၤ, တမ့ၢ်မၤအၢနၤဘၣ်. တဲဒၣ်တၢ်လၢတၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်ဒၣ်တၢ်ဘှီဂ့ၤက့ၤနတၢ်အိၣ်မူလီၤ. တမ့ၢ်ဟ့ၣ်ကၣ်နၤဘၣ်, တမ့ၢ်ဟ့ၣ်ကၣ်နၤဘၣ်, ဒဏ်ခတ်တာမဟုတ်, တမ့ၢ်ဟ့ၣ်ကၣ်နၤဘၣ်, ဒီးမ့ၢ်ဒၣ် ဒ်သိးဒီးနကဆူၣ်ထီၣ် ဂၢၢ်ထီၣ် ကျၢၤထီၣ်, သန်မာစေဖို့အတွက်ပေါ့နော်, တမ့ၢ်လၢပြိုလဲစေဖို့အတွက်မဟုတ်ဘူး, ဒ်သိးဒီးနကလီၤပှီၢ် နကလီၤဃံၤ လၢနတၢ်အိၣ်မူဆူညါအဂီၢ်ဘၣ်. ဒီးတနံၤညါအံၤ လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် တၢ်ကီတၢ်ခဲအိၣ်, တၢ်ကီတၢ်ခဲအိၣ်လီၤ. တမ့ၢ်ထဲသးစၢ်ဘၣ်, ပှၤကိးဂၤဒဲးန့ၣ်အိၣ်ဒီး တၢ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်လီၤ. ဘၣ်ဆၣ်တနံၤညါအံၤ လၢတၢ်ကီတၢ်ခဲအပူၤန့ၣ် ပလဲၤတၢ်ဒီးမတၤလဲၣ်, ပမူဒီးမတၤလဲၣ်, ပမၤသကိးတၢ်ဒီးမတၤလဲၣ်, ပဂုာ်ဆူၣ်တိဖျိဒီးမတၤလဲၣ်န့ၣ် အအံၤကဟ့ၣ်က့ၤပှၤတၢ်စံးဆၢလၢအလီၤဆီ လၢပတၢ်အိၣ်မူအပူၤန့ၣ်လီၤ. ပမ့ၢ်တိဖျိလၢပနီၢ်ကစၢ်, ပမ့ၢ်တိဖျိဒီးပဟံၣ်ဖိဃီဖိသ့ၣ်တဖၣ်ဒုန့ၣ် ပတၢ်စံးဆၢကဟဲထီၣ်တမျိုး, ပမ့ၢ်တိဖျိဒီးကစၢ်ယွၤ ဒီးပမ့ၢ်လဲၤသကိးတၢ်လၢကစၢ်ယွၤအဂံၢ်အဘါန့ၣ် ပတၢ်စံးဆၢကဟဲထီၣ်ဝဲဒၣ်တမျိုး, ဒီးဒိးသန့ၤအသးလၢ ပသန့ၤပသး, ပကတိဖျိသကိး, ပကမၤသကိး, ဒီးပကလဲၤခီဖျိသကိးဒီးမတၤလဲၣ်န့ၣ် အမ့ၢ်ဝဲဒၣ် တၢ်အရ့ဒိၣ်ကတၢၢ်လၢပဘၣ်ဆိကမိၣ်က့ၤန့ၣ်လီၤ. အဃိဒီးတနံၤညါအံၤ တၢ်လၢ မ့ၢ်ကလၢယတဲလၢ ခံကတၢၢ်မ့ၢ်နီၤ, တၢ်လၢတၢ်ကီတၢ်ခဲန့ၣ် တမ့ၢ်တၢ်လၢကမၤအၢပှၤ, တမ့ၢ်တၢ်လၢကမၤသီပှၤဘၣ်. မ့ၢ်ဒၣ်တၢ်တခါလၢမၤကွၢ်ပှၤလီၤ. ဒ်န့ၣ်အသိး တမ့ၢ်တၢ်ဟ့ၣ်ကၣ်ဘၣ်, မ့ၢ်ဒၣ်တၢ်မၤဂ့ၤက့ၤ တၢ်ဘှီဂ့ၤက့ၤပတၢ်အိၣ်မူလီၤ. ဒီးတမ့ၢ်ဒ်သိးဒီး ပကလီၤပှီၢ်လီၤဃံၤ လၢပသးသမူတၢ်လဲၤအဂီၢ်ဘၣ်. မ့ၢ်ဒ်သိးပကဂၢၢ်ဒီးကျၢၤဒီးဆူၣ်ထီၣ် ခၢၣ်သနၢၣ် လၢပတၢ်အိၣ်မူတၢ်လဲၤတၢ်ဆူညါအဂီၢ်န့ၣ်လီၤ. အဃိဒီး တနံၤညါအံၤ ပဆၢဂ့ၤဆၢဝါဘၣ်သူၣ်ဘီၣ်သးစၢ်သ့ၣ်တဖၣ်လီၤ. မ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤ, မ့ၢ်ပှၤသ့ၣ်တဖၣ်လၢ လုၢ်ထီၣ်အသးတၢ်ဆၢကတီၢ်ဆူကစၢ်ယွၤအဃိဒီး တနံၤညါအံၤကစၢ်ယွၤ ကဆိၣ်ဂ့ၤက့ၤ သုဝဲကိးဒံနီၢ်ဂၤဒဲး, ဒီးပှၤလၢအအိၣ်လၢကစၢ်ခီၣ်ထံးမဲာ်ညါ လၢတကတီၢ်နၣ်ရံၣ်ခဲအံၤ စးထီၣ်လၢ သူၣ်က့သးပှၢ်ကတၢၢ် တုၤလီၤလၢ သူၣ်စၢ်သးဘီၣ် တုၤလီၤလၢဖိဆံးတဂၤဒီးကိးဂၤဒဲး ကစၢ်ယွၤ ကဆိၣ်ဂ့ၤဆိၣ်ဝါသုထူထူတီၤတီၤ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. အခဲအံၤန့ၣ် ပကဘါထုကဖၣ်ဒီးဆိၣ်ဂ့ၤဆိၣ်ဝါက့ၤသူၣ်ဘီၣ်သးစၢ်သ့ၣ်တဖၣ် လၢတၢ်ထုကဖၣ်တယုၢ်န့ၣ်လီၤ. ဃ့ဘါထုကဖၣ်သကိး. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်လၢပသးဒီတဖျၢၣ်ညါန့ၣ်လီၤ. တၢ်အိၣ်မူ တနံၤဘၣ်တနံၤ တသီဘၣ်တသီ တဆၢကတီၢ်ဘၣ်တဆၢကတီၢ်န့ၣ် မ့ၢ်ဒၣ်ကစၢ်ယွၤအတၢ်ဆှၢတၢ်တာ်ပှၤ, ကစၢ်ယွၤအတၢ်အံးတၢ်ကွၢ်ပှၤ, ဒီးကစၢ်ယွၤအတၢ်သူၣ်ကညီၤသးကညီၤပှၤ, တၢ်သူၣ်အိၣ်သးအိၣ်, ဒီးကစၢ်ယွၤအတၢ်အဲၣ်ပဝဲသ့ၣ်တဖၣ်အဃိဒီး ပအိၣ်မူလဲၤခီဖျိဘၣ် တုၤလီၤလၢဆၢကတီၢ်နၣ်ရံၣ်ခဲအံၤ, ပအိၣ်လၢပှဲၤဒီးဂံၢ်ဘါ, ပအိၣ်လၢပှဲၤဒီးတၢ်အိၣ်ဆူၣ်အိၣ်ချ့, ပအိၣ်လၢပှဲၤဒီးနီၢ်ခိ, ပအိၣ်လၢပှဲၤဒီးသူၣ်လၢသးအ အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, လီၤဆီဒၣ်တၢ်တနံၤညါအံၤ ဒ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အသိး, ဒီးပနာ်သပှၢ်ကတၢၢ်လၢတနံၤညါအံၤ ယွၤအပှၤဂီၢ်မုၢ် လၢသုးဘူးအသးဆူကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအံၤ, တမ့ၢ်လၢတၢ်မၤဆူၣ်နီတဂၤဘၣ်, တမ့ၢ်လၢတၢ်ကွဲဆူၣ်စ့ၢ်ကီးဘၣ်. ခီဖျိလၢတၢ်အဲၣ်ဘၣ်ကစၢ်ယွၤ, ခီဖျိလၢတၢ်ဆၢရ့ဒီးကစၢ်ယွၤ, ခီဖျိလၢတၢ်အိၣ်ဒီးတၢ်ဆီၣ်လီၤသးနီၢ်နီၢ်, ခီဖျိလၢတၢ်အိၣ်ဒီးတၢ်သးခုနီၢ်နီၢ်အပူၤန့ၣ်, မ့ၢ်ပှၤသ့ၣ်တဖၣ်လၢဟဲ ဒီးပာ်ဖှိၣ်ထီၣ်အသး ဒီးရ့လိာ်အသးဒီးကစၢ်ယွၤ, အဃိပသးခုဒိၣ်မး ဒီးပစံးဘျုးကစၢ်ယွၤ လၢကစၢ်ဟ့ၣ်ပှၤတၢ်အခွဲး, ကစၢ်ဟ့ၣ်ပှၤတၢ်ဆၢကတီၢ် လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤ ပအိၣ်ဒီးခိၣ်နၢ်, ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ် လၢကတီခိၣ်ရိၣ်မဲ ဟံးစုနဲၣ်ကျဲဒီးဆှၢပှၤ, ဟ့ၣ်ဂံၢ်ဟ့ၣ်ဘါပှၤ, သိၣ်လိသီလိပှၤ, ဒုးနၢ်ပၢၢ်ပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးတကးဒံးဘၣ် ကအိၣ်စ့ၢ်ကီးဒီးတၢ်တီခိၣ်ရိၣ်မဲန့ၢ်ပှၤ လၢတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, အဃိဒီးကစၢ်သးဘိ တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးသ့ၣ်တဖၣ်အံၤန့ၣ် ပတဒိးန့ၢ်အီၤခံဘျီ လၢပတၢ်အိၣ်မူအပူၤဘၣ်. အဃိဒီးပသးခုစံးဘျုးကစၢ်ယွၤ, မ်ယွၤမံဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤမၤကပီၤအီၤစိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. လၢတၢ်ဆၢကတီၢ်ဒ်သိးအံၤန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပန့ၢ်ဘၣ်တၢ်ဆၢကတီၢ် လၢပကမၤသကိး, ဒီးပကပာ်ဖှိၣ်သကိး, ဒီးမၤလၤကပီၤဘၣ်ကစၢ်ယွၤ, ဒီးဟ့ၣ်လီၤအါလီၤဘၣ်ပသးပနီၢ်ခိအံၤဆူကစၢ်ယွၤအစုပူၤ, အဃိဒီးပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ကစၢ်အကလုၢ်ကထါသိၣ်လိပှၤလီၤ. မ့ၢ်ဘၣ်ပလီၢ်အသးဒ်အကလုၢ်ကထါအသိးန့ၣ်လီၤန့ၣ် တနံၤညါအံၤ သူၣ်ဘီၣ်သးစၢ်သ့ၣ်တဖၣ်ကိးဒံနီၢ်ဂၤဒဲး, ပဘါထုကဖၣ်ပဆၢဂ့ၤဆၢဝါက့ၤအဝဲသ့ၣ်လီၤ. သးသမူအတၢ်လဲၤကျဲ, တၢ်ကီတၢ်ခဲ, တၢ်လဲၤခီဖျိ, တၢ်ကွၢ်ဆၢၣ်မဲာ်သ့ၣ်တဖၣ်လၢကဟဲမၤတံာ်တာ်အီၤန့ၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, ကမ့ၢ်ပှၤသ့ၣ်တဖၣ် လၢလဲၤတၢ်လၢကစၢ်ယွၤအဂံၢ်ဘါ, ကမ့ၢ်ပှၤသ့ၣ်တဖၣ် လၢမူဒ်ယွၤအကလုၢ်ကထါတၢ်မ့ၢ်တၢ်တီ, ကမ့ၢ်ပှၤသ့ၣ်တဖၣ်လၢ ဟံးဃာ်ဂၢၢ်ကျၢၤ တၢ်စူၢ်တၢ်နာ်, ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် လၢတၢ်အိၣ်မူပူၤ ပဆၢဂ့ၤဆၢဝါဘါထုကဖၣ်လီၤ. ကစၢ်သးဘိယွၤဧၢ, ဒီးတၢ်အိၣ်မူလၢတၢ်လဲၤခီဖျိသ့ၣ်တဖၣ်အပူၤန့ၣ် အဝဲသ့ၣ်တဖၣ်အါဒၣ်တက့ၢ်ဒုးမ့ၢ်ဒၣ်ပှၤမၤလိမၤဒိးတၢ်ဖိလီၤ. တနီၤမၤလိမၤဒိးတၢ်လၢ ပဒိၣ်အကၠိ, တနီၤစ့ၢ်ကီး မၤလိမၤဒိးတၢ်လၢ ဆဲးကျိးန့ၢ်တီၤလၢကလံၤကျါ, တနီၤစ့ၢ်ကီးကစၢ်သးဘိယွၤဧၢ, လၢမဲာ်သကိးမဲာ် အိၣ်ဝဲဒၣ် ပှၤတဂၤဒီးကိးဂၤဒဲး, သူၣ်ဘီၣ်သးစၢ်တဂၤဒီးကိးဂၤဒဲး, ပဆၢဂ့ၤဆၢဝါဘါထုကဖၣ်လၢအဝဲသ့ၣ်အဂီၢ်လီၤ. ကစၢ်ဧၢ, တၢ်ကူၣ်သ့တၢ်သ့ၣ်ညါ မ့တမ့ၢ်လၢဟဲခီဖျိလၢကစၢ်ယွၤဒီးပမၤန့ၢ်အီၤတသ့ဘၣ်. အဃိဒီး ပဘါထုကဖၣ်လီၤ. ကစၢ်ကသးကညီၤဟ့ၣ်အဝဲသ့ၣ် တၢ်ကူၣ်သ့တၢ်သ့ၣ်ညါအခီၣ်ထံးခီၣ်ဘိလၢဟဲခီဖျိလၢကစၢ်ယွၤ, ဒီးကဒိးန့ၢ်ဘၣ်ဝဲ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢတၢ်မၤလိမၤဒိးဆၢကတီၢ်, လၢတၢ်ကွၢ်လံာ်ကွၢ်လဲၢ်အကတီၢ်, ဒီးလၢတၢ်ဒိးစဲးအကတီၢ်ဒၣ်လဲာ်န့ၣ်, ပမ့ၢ်ပှၤသ့ၣ်တဖၣ်လၢ ဟ့ၣ်ဆၢက့ၤဘၣ်တၢ်အဂ့ၤကတၢၢ် ဖျိထီၣ်ဘၣ်ပှဲၤဒီးမံၤလၤသးကပီၤအဂ့ၤကတၢၢ်, ဒီးဆိၣ်ဂ့ၤဘၣ်အဝဲသ့ၣ်အတၢ်ဂုာ်ကျဲးစၢး, အဝဲသ့ၣ်အတၢ်ကွၢ်လံာ်ကွၢ်လဲၢ်တမံၤဒီးကိးမံၤဒဲး ဒီးတဘျီဒီးကိးဆၢကတီၢ်ဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဆိၣ်ဝါက့ၤစ့ၢ်ကီးဒံး သရၣ်သရၣ်မုၣ်သ့ၣ်တဖၣ် လၢအံးထွဲကွၢ်ထွဲ သိၣ်လိနဲၣ်ယုၤ ဒီးထူၣ်စုနဲၣ်ကျဲအဝဲသ့ၣ်တဖၣ်စ့ၢ်ကီး, တနီၤဒုန့ၣ် မ့ၢ်ဒၣ် ပှၤကစၢ်အဖိမုၣ်ဖိခွါလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လီၤ. တနီၤဒု တမ့ၢ်ဒ်ပှၤလၢအစူၢ်က့ၤနာ်က့ၤတၢ်ဒံးဘၣ်. အဃိဒီး ကစၢ်ဧၢ, ခီဖျိလၢအဝဲသ့ၣ်တဖၣ် တၢ်အိၣ်မူ အတၢ်ပာ်သူၣ်ပာ်သး ဒီးအတၢ်မ့ၢ်တၢ်သ့ၣ်တဖၣ်အဃိအံၤန့ၣ်ဒီး သရၣ်သရၣ်မုၣ်သ့ၣ်တဖၣ်ဒၣ်လဲာ် ထံၣ်က့ၤတၢ်ကပီၤ ဒီးပသ့ၣ်ညါပကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ် ဝံၤတနံၤဒၣ်လဲာ် ပနာ်လၢကအၢၣ်လီၤတူၢ်လိာ်ဝဲဒ်မ့ၢ် တၢ်အိၣ်မူ တၢ်အုၣ်က့ၤခီၣ်က့ၤကစၢ်အဃိဒီး ပၢ်ဧၢ, ပဘါထုကဖၣ်လီၤ. ဆိၣ်ဂ့ၤဆိၣ်ဝါက့ၤသရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ယွၤဧၢ, ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢ တၢ်ဖံးသကိးမၤသကိးတၢ်အပူၤန့ၣ်ဒီး ပအိၣ်စ့ၢ်ကီးဒီး သးစၢ်တနီၤလၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါ လၢ ပဘ့ၣ်ညၣ်လၤသ့ၣ်တဖၣ်အိၣ်ဝဲဒၣ်. အဃိဒီးပဘါထုကဖၣ်ဆၢဂ့ၤဆၢဝါက့ၤဝဲသ့ၣ်ကိးဒံးနီၢ်ဂၤဒဲးလီၤ. ကစၢ်ဧၢ, လၢနဘၣ်တီၢ်အဃိန့ၣ် ပတၢ်ဆူးတၢ်ဆါသ့ၣ်တဖၣ် ဘျါက့ၤခဲလၢာ်လံ, ဒီးနမ့ၢ်စ့ၢ်ကီးကစၢ်လၢအပျၢ်ပတၢ်သရူးတၢ်ကမၣ် ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲး, ဖဲလၢပကိးထီၣ်နၤအဆၢကတီၢ်တဘျီဘၣ်တဘျီ နမ့ၢ်ကစၢ်လၢအဒိကနၣ်ပတၢ်ထုကဖၣ်ဒီးမၤဘျါက့ၤန့ၢ်ပတၢ်ဆူးတၢ်ဆါလၢပဘၣ်ကွၢ်ဆၢၣ်မဲာ်လၢသး လၢနီၢ်ခိ လၢတမံၤဂ့ၤတမံၤဂ့ၤန့ၣ် နမ့ၢ်ကစၢ်လၢ မၤဘျါန့ၢ်ပှၤ, အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါ သူၣ်ဘီၣ်သးစၢ်ကိးဂၤဒဲး, ကစၢ်ကသးကညီၤဆိၣ်ဂ့ၤဆိၣ်ဝါ ဒီးမၤဘျါန့ၢ်အဝဲသ့ၣ်တဖၣ်အတၢ်ဆူးတၢ်ဆါသ့ၣ်တဖၣ်အံၤ, ဒီးကမ့ၢ်စ့ၢ်ကီးသူၣ်ဘီၣ်သးစၢ်သ့ၣ်တဖၣ် လၢနာ်ကစၢ်ယွၤလၢလၢပှဲၤပှဲၤလၢတၢ်အိၣ်မူပူၤလၢကစၢ်မၤသ့ ကစၢ်မၤန့ၢ်, ဒီးကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ်, ဆၢဂ့ၤဆၢဝါဘါထုကဖၣ်စ့ၢ်ကီးန့ၣ်လီၤ. ဒီးသးစၢ်တနီၤလၢဘၣ်တၢ်စၢဃာ်အီၤ လၢတၢ်စၢဃာ်အကလုာ်ကလုာ်မျိုးမျိုးသ့ၣ်တဖၣ် ကထူၣ်ဖျဲးထီၣ်က့ၤ, ဒီးကမ့ၢ်ပှၤသ့ၣ်တဖၣ်လၢမၤနၢၤက့ၤတၢ် လၢပကစၢ်ယ့ၣ်ၡူးခရံာ်အမံၤ ပဆၢဂ့ၤဆၢဝါဘါထုကဖၣ်လီၤ. ကစၢ်သးဘိယွၤဧၢ, သူၣ်ဘီၣ်သးစၢ်သ့ၣ်တဖၣ် လၢပမၤသကိးဘၣ်တၢ်ဒီး ပစံးဘျုးကစၢ်လီၤ. ပမ့ၢ်တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး ကစၢ်ကတဲာ်ကတီၤန့ၢ်ပှၤသူၣ်ဘီၣ်သးစၢ်သ့ၣ်တဖၣ် လၢပှၤလုၢ်ဒိၣ်ပှ့ၤဒိၣ်, လၢပှၤအိၣ်ဒီးတၢ်ထံၣ်လၢအထီ, ပှၤအိၣ်ဒီးတၢ်ကူၣ်သ့တၢ်သ့ၣ်ညါသ့ၣ်တဖၣ်, ဒီးမ့ၢ်ပှၤသ့ၣ်တဖၣ်လၢ အိၣ်မူဘၣ်လၢစိၤအတၢ်လဲၤထီၣ်လဲၤထီ, ဒီးလုၢ်ထွဲမၤထွဲဝဲတုၤထီၣ်ထီၣ်ဘး, ဒီးမ့ၢ်သးစၢ်သ့ၣ်တဖၣ်လၢပပာ်ဂံၢ်ပာ်ဘါဘၣ်အီၤ, ဒီးမ့ၢ်စ့ၢ်ကီးခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, အဃိဒီးကစၢ်ဧၢ, ဆၢကတီၢ်နၣ်ရံၣ်ခဲအံၤ မ့ၢ်ဒၣ်တၢ်စံးဘျုးက့ၤကစၢ်ယွၤလၢကစၢ်ကတဲာ်ကတီၤန့ၢ်ပှၤ သူၣ်ဘီၣ်သးစၢ်လၢအမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, အဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးအဝဲသ့ၣ်အတၢ်အိၣ်မူတၢ်လဲၤဆူညါ, ပဆၢဂ့ၤဆၢဝါဘါထုကဖၣ်က့ၤလီၤ. ကမ့ၢ်သးစၢ်, ဒီးကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်, ကကဲထီၣ်ဘၣ်ဝဲပှၤမံၤဟူသၣ်ဖျါပှၤဖျိစိလၢတၢ်ဂ့ၤတကပၤ, ဒီးကကဲထီၣ်စ့ၢ်ကီး ပှၤလၢတီခိၣ်ရိၣ်မဲတၢ်, ပှၤလၢဆှၢတၢ်, ဒီးပှၤလၢအဘၣ်ထွဲဒီးအီၤကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါ, ဒီးကမ့ၢ်စ့ၢ်ကီးသူၣ်ဘီၣ်သးစၢ်သ့ၣ်တဖၣ်လၢ မၤန့ၢ်ကစၢ်ယွၤ ဒီးကဲထီၣ်တၢ်အုၣ်သးတၢ်လၤကပီၤအဂ့ၤကတၢၢ်လၢကစၢ်အဂီၢ် လၢပှၤတစိာ်ဒၣ်အီၤအကျါန့ၣ်, မ့ၢ်တၢ်ဆၢဂ့ၤဆၢဝါဘါထုကဖၣ်, ဒီးအးလီၤအဝဲသ့ၣ်တၢ်အိၣ်မူဆူကစၢ်အစုပူၤလီၤ. ကစၢ်သးဘိယွၤဧၢ, ဒ်န့ၣ်အသိးလီၤ. ပသးစၢ်တနီၤလၢအိၣ်လၢထံဂၤကီၢ်ဂၤ, သးစၢ်တနီၤလၢအိၣ်လၢတၢ်လီၢ်အယံၤ, ခီဖျိလၢတၢ်မၤလိမၤဒိးမ့ၢ်ဂ့ၤ, ခီဖျိလၢတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ဒီးတနီၤဒၣ်လဲာ်န့ၣ်ကစၢ်ဧၢ, လၢထံဆၢကီၢ်ဆၢ ဒီးထံလီၢ်ကီၢ်ပူၤဒၣ်လဲာ်အိၣ်ဝဲဒၣ် လၢတၢ်ဖံးတၢ်မၤအပူၤန့ၣ်ကစၢ်ဧၢ, နကသးကညီၤဒီးဆိၣ်ဂ့ၤဆိၣ်ဝါ ဆှၢလၢ်ဘၣ်အဝဲသ့ၣ်တဖၣ် တနံၤဘၣ်တနံၤအတၢ်အိၣ်မူကမ့ၢ်ပှၤသ့ၣ်တဖၣ်လၢ ဒိးပၢဒိးဆှၢဒိးအးလီၤအတၢ်အိၣ်မူဆူကစၢ်အစုပူၤ, သုတလဲၤတၢ်လၢအဂံၢ်အဘါန့ၣ် ကလဲၤတၢ်ဒီးကစၢ်ယွၤအဂံၢ်အဘါ, သုတဆိကမိၣ်ဒ်အတၢ်ဆိကမိၣ်န့ၣ် မ့မ့ၢ်တခီကစၢ်ဧၢ, ကမ့ၢ်ဒၣ်ဝဲလၢ သးအတၢ်ထံၣ်တၢ်နာ်အတၢ်ဆိကမိၣ်, သုတမ့ၢ်ဒ်ပှၤကညီအတၢ်နဲၣ်အသိးန့ၣ် မ်ကမ့ၢ်ဒ်ကစၢ်ယွၤသးမုၢ်စီဆှံအတၢ်နဲၣ်ဝဲသ့ၣ်အသိး, ကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ်မၤနၢၤတၢ် ဖံးမၤဘၣ်တၢ် ဂ့ၤဂ့ၤဘၣ်ဘၣ်, ဒိးန့ၢ်သါတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခု ပူၤဖျဲးဒီးတၢ်အၢတၢ်သီ တၢ်မၤဒိးဘၣ်ထံကလုာ်ကလုာ်မျိုးမျိုး, ဆၢဂ့ၤဆၢဝါဘါထုကဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, မုၢ်မဆါတနံၤညါအံၤ သူၣ်ဘီၣ်သးစၢ်သ့ၣ်တဖၣ် ပထံၣ်ဘၣ်လၢ ခရံာ်တၢ်အိၣ်ဖှိၣ်အသးကံၢ်ပူၤ စှၤလီၤ, ဒီးသူၣ်ဘီၣ်သးစၢ်သ့ၣ်တဖၣ် လီၤပြံလီၤပြါ ခီဖျိလၢတၢ်အိၣ်သးအါမံၤအဃိလီၤ. ပဆၢဂ့ၤဆၢဝါက့ၤသူၣ်ဘီၣ်သးစၢ်သ့ၣ်တဖၣ်လၢ ဘၣ်သုးလီၤကျဲ, ဘၣ်အိၣ်ပဒံၣ်ပဒၢ, ဒီးဘၣ်အိၣ်ခူသူၣ် ကိးဒံနီၢ်ဂၤဒဲး, ကစၢ်သးဘိယွၤဧၢ, နမ့ၢ်ကစၢ်လၢ နကျၢၢ်ဘၢပှၤလၢနဒံးဆ့လး, ဒီးနမ့ၢ်ကစၢ်လၢမၤဘံၣ်မၤဘၢပှၤထီဘိတဘိယူၢ်ဃီသ့ဝဲဒၣ်လီၤ. အဃိဒီး ဘါထုကဖၣ်ဒီးပအးလီၤက့ၤကစၢ်ပိာ်မုၣ်ပိာ်ခွါ ကိးဒံနီၢ်ဂၤဒဲးသ့ၣ်တဖၣ်အံၤ ဆူကစၢ်အစုပူၤလီၤ. ဆိၣ်ဂ့ၤဆိၣ်ဝါဒီးလဲၤတၢ်ဒီးအဝဲသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်အရ့ဒိၣ်ကတၢၢ်န့ၣ်မ့ၢ်ဒၣ် တၢ်ပျံၤယွၤ တၢ်ပာ်ဒိၣ်ယွၤ ဒီးတၢ်လဲၤတၢ်ဒ်ကစၢ်အကလုၢ်ကထါ တၢ်မ့ၢ်တၢ်တီ တၢ်နဲၣ်အီၤအသိးအဃိဒီး လၢအိၣ်လၢခိမ့ၢ်ဂ့ၤ, အိၣ်လၢဝ့ၢ်မ့ၢ်ဂ့ၤ, အိၣ်လၢတၢ်လီၢ်တပူၤဂ့ၤတပူၤဂ့ၤန့ၣ် ကမ့ၢ်စ့ၢ်ကီးပှၤသ့ၣ်တဖၣ် လၢရ့ဒီးကစၢ်ယွၤ, ဖးကစၢ်အကလုၢ်ကထါတၢ်မ့ၢ်တၢ်တီ, ပာ်ထုကဖၣ်, အိၣ်ဒီးတၢ်ပာ်စီဆှံသး, အိၣ်ဒီးတၢ်ပၢၤဃာ်အတၢ်မ့ၢ်တၢ်, အဃိဒီးကစၢ်ဧၢ, ကမ့ၢ်စ့ၢ်ကီးပှၤသ့ၣ်တဖၣ် လၢဒိးန့ၢ်ဘၣ်တၢ်မၤနၢၤ, ဒိးန့ၢ်ဘၣ်တၢ်သူၣ်ခုသးခုလၢတၢ်အိၣ်မူပူၤ, ပဆၢဂ့ၤဆၢဝါဘါထုကဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ခီဖျိလၢကစၢ်အဘျုးအဖှိၣ် ကစၢ်အတၢ်ဆိၣ်ဂ့ၤတၢ်ကတဲာ်ကတီၤသ့ၣ်တဖၣ်အဃိဒီး, ပဝဲခရံာ်တၢ်အိၣ်ဖှိၣ်သူၣ်ဘီၣ်သးစၢ်စ့ၢ်ကီး ပအိၣ်ဒီးတၢ်ခွဲးလၢတလါညါအံၤ 21 သီန့ၣ် ပကသးဝံၣ်ဒီးပကစံးထီၣ်ပတြၢၤ မၤလၤကပီၤဘၣ်ပကစၢ်ယွၤ လၢခရံာ်အိၣ်ဖျဲၣ် တၢ်သူၣ်ဝံၣ်သးဆၢသ့ၣ်တဖၣ်အဃိဒီး ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် လၢဟ့ၣ်လီၤအသး အတၢ်ဆၢကတီၢ်ဆူပကစၢ်အအိၣ်, ဃုာ်ဒီးသရၣ်သရၣ်မုၣ်သ့ၣ်တဖၣ် လၢအတီခိၣ်ရိၣ်မဲ သုးကျဲၤတၢ် ဒီး နဲၣ်လိပှၤသ့ၣ်တဖၣ်လီၤ. ပဆၢဂ့ၤဆၢဝါဘါထုကဖၣ်က့ၤလီၤ. လီၤဆီဒၣ်တၢ် ပသရၣ်မုၣ်ဝါမ့ၢ်ဂ့ၤ, ပသရၣ်ဒိၣ်မ့ၢ်ဂ့ၤ, ဖံဖံမ့ၢ်ဂ့ၤ, အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ဒ်န့ၣ် မ့ၢ်ပှၤသ့ၣ်တဖၣ်လၢမူ ဒီးမၤ လၢတၢ်သးခုကစီၣ်တၢ်ဖံးတၢ်မၤ မၤဂ့ၤကတၢၢ်လီၤ. ဟ့ၣ်လီၤအသးလၢလၢပှဲၤပှဲၤလီၤ. အဃိဒီးကစၢ်ဧၢ, ထဲတမံၤလီၤ ပဆၢဂ့ၤဆၢဝါဘါထုကဖၣ်လီၤ. ကစၢ်ဆိၣ်ဂ့ၤက့ၤ ပသရၣ်ဒိၣ် ဒီးကစၢ်ကဆိၣ်ဂ့ၤဘၣ် ပသရၣ်မုၣ်ဖံဖံ ဒီးပှၤလၢအဘၣ်ထွဲဒီးအီၤ မိၢ်ပၢ် ဒီပုၢ်ဒီဝဲၢ် ဘူးတံၢ် ဖိမုၣ်ဖိခွါ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပအိၣ်စ့ၢ်ကီးဒီး ပှၤလၢကဒ့သကိးတၢ်သ့ၣ်တဖၣ်လီၤ. ဒီးကစၢ်ဟ့ၣ်အဝဲသ့ၣ်လၢတၢ်သ့တၢ်လၢ်အံၤန့ၣ် အဝဲသ့ၣ်တသူဆိးကါဝဲလၢအဂီၢ်ဒၣ်ဝဲ မ့မ့ၢ်တခီအဝဲသ့ၣ်သးခု ဒီးသူၣ်စူၤသးဂဲၤလၢကမၤလၤကပီၤက့ၤကစၢ်ယွၤအဃိဒီး ဆၢဂ့ၤဆၢဝါဘါထုကဖၣ်လၢပှၤလၢကဒ့သကိးတၢ်ကိးဂၤဒဲးစ့ၢ်ကီး ကဒိးန့ၢ် ယွၤအဘျုးဖှိၣ်ယွၤတၢ်ဆိၣ်ဂ့ၤလၢတၢ်အိၣ်မူပူၤ ဒ်န့ၣ်အသိးလီၤ. ပှၤလၢကသးဝံၣ်တၢ် ပှၤလၢကစံးထီၣ်ပတြၢၤမၤလၤကပီၤကစၢ်ကိးဒံနီၢ်ဂၤဒဲး ဆၢကတီၢ်နၣ်ရံၣ်ခဲအံၤ ပလုၢ်ထီၣ်အးလီၤဆူကစၢ်အစုပူၤလီၤ. ပသ့ၣ်ညါဒီးပအၢၣ်လီၤလၢလၢပှဲၤပှဲၤလီၤ. မ့တမ့ၢ်လၢကစၢ်အဃိန့ၣ် ပမၤတၢ်မနုၤမးတသ့တန့ၢ်ဘၣ်. မ့ၢ်အဂ့ၢ်ဒ်လဲၣ်, ပမၤတၢ်တသ့သ့ၣ်တဖၣ်အိၣ်အါမး ဘၣ်ဆၣ်ကစၢ်ယွၤ မၤတၢ်တသ့န့ၣ်တအိၣ်နီတမံၤဘၣ်. အဃိဒီး ကစၢ်ဧၢ, ပလဲၤတၢ်လၢပဂံၢ်ပဘါဒုတသ့ဘၣ်. ပဘၣ်လဲၤတၢ်လၢကစၢ်ယွၤအဂံၢ်အဘါအဃိဒီး ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ်, ဒီးတၢ်လၢအလိၣ်သ့ၣ်တဖၣ် ကစၢ်ကဒုးထံၣ်ဝဲသ့ၣ်, ဒီးလၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤအဂီၢ်, တၢ်လၢအလိၣ်တမံၤဘၣ်တမံၤအံၤ ကစၢ်ကဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ်, ကစၢ်ကဒုးထံၣ်ပဝဲသ့ၣ်တဖၣ်ဒီး ပကစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤအဂ့ၤကတၢၢ်, တမ့ၢ်လၢပဂီၢ်ဘၣ်, တမ့ၢ်လၢပခရံာ်တၢ်အိၣ်ဖှိၣ်အဂီၢ်ဘၣ်, မ်ကမ့ၢ်ဒၣ်ဝဲလၢကစၢ်ယွၤအလၤကပီၤအဂီၢ်န့ၣ်, တကတီၢ်နၣ်ရံၣ်ခဲအံၤ ပလုၢ်ထီၣ်အးလီၤက့ၤသူၣ်ဘီၣ်သးစၢ် ဒီးပှၤလၢကဒ့သကိးတၢ်, ဃုာ်ဒီးပသရၣ်သရၣ်မုၣ်သ့ၣ်တဖၣ်, ဃုာ်ဒီးထါအယုၢ်အဖျၢၣ်သ့ၣ်တဖၣ် ခဲလၢာ်အံၤ ဆူပကစၢ်အစုပူၤလီၤ. တၢ်ဆၢကတီၢ်မ့ၢ်ဘၣ်န့ၣ်ဒီး နၤသပှၢ်ကတၢၢ် လၢတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤကပီၤကစၢ်ယွၤအံၤ ကလဲၤဝဲအသး ဂ့ၤဂ့ၤဘၣ်ဘၣ်ဘျ့ဘျ့ဆှီဆှီ အဃိဒီးကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘါထုကဖၣ်စ့ၢ်ကီး ပှၤလၢကတဲာ်ကတီၤန့ၢ်ပှၤ စ့ကူစ့ကၤ, ပှၤလၢအကတဲာ်ကတီၤန့ၢ်ပှၤ တၢ်အီၣ်တၢ်အီ, ဒီးပှၤလၢအကတဲာ်ကတီၤန့ၢ်ပှၤတၢ်လၢအလိၣ်တမံၤလၢ်လၢ်, ကစၢ်ဧၢ, နထံၣ်တူၢ်ကွၢ်ဖျါသ့ၣ်ညါခဲလၢာ်လီၤ. အဃိဒီးဆိၣ်ဂ့ၤဆိၣ်ဝါဒီးဒုးလၢထီၣ်ပှဲၤထီၣ်က့ၤ တၢ်လၢအလိၣ်ဒီးအဝဲသ့ၣ်တဖၣ်ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ကစၢ်ဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. တနံၤညါအံၤ တၢ်အိၣ်မူလၢပဘၣ်လဲၤခီဖျိအီၤ ပလဲၤထဲပဝဲတသ့ဘၣ်. ပမ့ၢ်ဒၣ်ဖိဂံၢ်စၢ်ဘါစၢ်သ့ၣ်တဖၣ်လီၤ. အဃိဒီး ပဆၢလဲၤတၢ်ဒီးပကစၢ်ယွၤလီၤ. ပကွဲမုာ်ကစၢ် ဒီး ပဟ့ၣ်လီၤအးလီၤက့ၤ ပသးပနီၢ်ခိ တၢ်ခဲလၢာ်အံၤဆူကစၢ်အစုပူၤ, လၢကစၢ်ကအိၣ်ဆိးလၢပသး, ဒီးကစၢ်ကဟံးစုနဲၣ်ကျဲပှၤ, ဒီးဆှၢပှၤ ဒ်တၢ်ဘၣ်ကစၢ်အသးအသိး, လၢကစၢ်အလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, မုၢ်တနံၤအံၤတၢ်အိၣ်မူ ပှဲၤကိးဒံနီၢ်ဂၤဒဲး, ပအိၣ်ဒီးတၢ်လဲၤတၢ်က့ၤ, ပအိၣ်ဒီးတၢ်ဖံးတၢ်မၤတဂၤလၢပလီၢ်ပကျဲသနာ်ဝဲ, ပဟ့ၣ်လီၤအးလီၤခဲလၢာ်ဆူကစၢ်အစုပူၤလီၤ. ကစၢ်ဆှၢပှၤ ဒီးကစၢ်ကလဲၤတၢ်ဒီးပှၤ, ဒုးပူၤဒုးဖျဲးပှၤလၢကယဲၢ်မ့ၢ်တၢ်အၢတၢ်သီ က့ၤဝဲကျုၤကျုၤမျိုးမျိုး လၢမုၢ်တနံၤအံၤအတၢ်လဲၤအပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး တၢ်ဒုၣ်တၢ်အီၣ် တၢ်ထုကဖၣ် တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်လၢ ကဘၣ်တၢ်မၤအီၤ ကဘၣ်တၢ်တိခိၣ်ရိၣ်မဲအီၤလၢပခိၣ်ပနၢ်တဂၤဒီးကိးဂၤဒဲးစ့ၢ်ကီး, ကစၢ်ကဟ့ၣ်အဝဲသ့ၣ်လၢတၢ်ဂံၢ်တၢ်ဘါအလၢပှဲၤ, ဒီးတၢ်ရဲၣ်တၢ်ကျဲၤဒီတကတီၢ်ညါကလဲၤအသးလၢအဂ့ၤအဝါအဂီၢ်န့ၣ် ပဘါထုကဖၣ်တ့ၢ်လံဒီး ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပဟ့ၣ်လီၤအးလီၤဆူကစၢ်အစုပူၤလီၤ. ပၢ်ဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. ကစၢ်ကသးကညီၤ ဒီးတြူာ်ကွံာ်ညိကွံာ် ကွၢ်ကပၤ ပတၢ်လၢပှဲၤတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးတူၢ်လိာ်ဘၣ်ဒံးပတၢ်သကွံာ်ညါ တၢ်စံးဘျုး ဒီးပတၢ်လုၢ်ထီၣ်အးလီၤက့ၤသူၣ်ဘီၣ်သးစၢ်သ့ၣ်တဖၣ်, ဃုာ်ဒီးပှၤလၢအမၤသကိးတၢ် ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်ခဲလၢာ် ဆူပကစၢ်အစုပူၤ, ပတၢ်ဂ့ၤတအိၣ်ဘၣ် ထဲလၢခရံာ်အမံၤအဃိပဃ့ ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်လၢအိၣ်တ့ၢ်သ့ၣ်တဖၣ်ဒုး ပဟ့ၣ်လီၤက့ၤတၢ်ဆၢကတီၢ်လၢပှၤအဘၣ်မူဘၣ်ဒါသ့ၣ်တဖၣ်အစုပူၤန့ၣ်လီၤ. တၢ်ဘျုး ကဲ, ကစၢ်ယွၤဘျုးဖှိၣ်လီၤ. ပကက့ၤဆဲးဒီးပလဲၤဆၣ်အီၤဒီး က့ၤပာ်ဒီးလံာ်စီဆှံအသီတဘျီခဲ ပသးပ့ၤနီၣ်ဒီး ပကနၣ်ကနၣ်သူၣ်စၢ်သးဘီၣ်သးဝံၤဒီး ဘျီပသးပ့ၤနီၣ်ပတၢ်ဂ့ၢ်ခိၣ်တီပလဲၤဆၣ်အီၤ ကဲ, 2 ကရံၣ်သူး 9 အဆၢဖိ 15 တဲဝဲဒၣ်ဒ်လဲၣ်, မ်ပှၤစံးထီၣ်ပတြၢၤယွၤ လၢအတၢ်ဟ့ၣ်လၢပစံးတသ့ဘၣ်တမံၤအဃိန့ၣ်တက့ၢ်. အဃိန့ၣ် တနံၤအံၤမ့ၢ်တုၤဝဲဒၣ် Christmas န့ၣ် ပဝဲသ့ၣ်တဖၣ် တဂၤဒီးတဂၤ ပအိၣ်ဒီးတၢ်ဟ့ၣ်ဖိသ့ၣ်တဖၣ် ပှၤ မ့ၢ်ပထံသရၣ်ဟ့ၣ်သါဒ်မၤန့ၣ် တလါညါအိၣ်လွံၢ်ယဲၢ်သီလံမ့ၢ် ပဝဲတနီၤနီၤဒုး တသ့ၣ်ဂၤတမ့ၢ်ကန့ၢ်ဒံးဘၣ်. မ့ၢ်ယဲယန့ၢ်အီၤတန့ၢ်အီၤဂၤယဲန့ၣ်တသ့ၣ်ညါဒံးဘၣ်. နာ်က့ဒ်လဲၣ်ဒ်လဲၣ် ဘၣ်မနုၤလဲၣ် ပဝဲသ့ၣ်တဖၣ်ပသးခုလၢပဝဲသ့ၣ်တဖၣ်ကစၢ်ယွၤဟ့ၣ်ပှၤ ကစၢ်ယွၤဟ့ၣ်ပှၤ တၢ်အဂ့ၤကတၢၢ် လီၤဆီဒၣ်တၢ် လၢခရံာ်အိၣ်ဖျဲၣ်အလါတလါညါအံၤန့ၣ်လီၤ. အဃိန့ၣ် ပကမၤလိသကိးဒ်လံာ်စီဆှံနဲၣ်ပှၤအသိးန့ၣ် ပကအိၣ်ဒီးတၢ်ဂ့ၢ်ဖိသၢခါ, တၢ်ဂ့ၢ်တၢတခါလၢပဝဲသ့ၣ်တဖၣ် ဘၣ်ဃးဒီးတၢ်ဟ့ၣ်အဖီလာ်န့ၣ် ပှၤလၢပအဲၣ်အီၤ ပတိာ်ပာ်လၢပကဟ့ၣ်အီၤတၢ်မနုၤလဲၣ်. တၢ်ဂ့ၢ်တၢတခါ, ပှၤလၢပအဲၣ်အီၤ ပတိာ်ပာ်လၢပကဟ့ၣ်အီၤတၢ်မနုၤလဲၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဘၣ်ဃးဒီးတၢ်အဲၣ်, ယထံၣ်ဝဲဒၣ်လၢ Greek ဒီးယဃုကွၢ်ဝဲဒၣ် ဘၣ်ဃးဒီးတၢ်အဲၣ်န့ၣ် အိၣ်ညါဃိးမျိုးညါ, နာ်က့ဃိးမျိုးဒ်ပတဒဲလၢၤ. တနံၤညါအံၤတၢ်လၢပနၢ်ပၢၢ်ဒီးတၢ်လၢပဘၣ်ထွဲအီၤန့ၣ် ယကဒုးနၢ်ပၢၢ်ပဝဲကိးဂၤဒဲး တၢ်အဲၣ်အိၣ်ဝဲဒၣ် ယဲၢ်မျိုး လၢတနံၤညါအံၤ ပကနၢ်ပၢၢ်အါထီၣ်ဝဲဒၣ်အဂီၢ်န့ၣ်လီၤ. အဃိမ့ၢ်ဝဲပတၢ်အဲၣ်အီၤန့ၣ် ဖဲလဲၣ်တမျိုးလဲၣ်န့ၣ်, တၢ်ဂ့ၢ်တၢတခါန့ၣ် တၢ်လၢတၢ်အဲၣ်န့ၣ် ပထံၣ်ဘၣ်ဒၣ်ကိးလၢ eros, eros, အတခါန့ၣ်ကိးဒၣ်လၢတၢ်အဲၣ်လၢဟဲလၢ romantic, အခီပညီ romance န့ၣ် ပှၤတနီၤနီၤန့ၣ် ပထံၣ်ဘၣ်ဝဲဒၣ် မ့မ့ၢ်တနီၤနီၤန့ၣ် အဝဲသ့ၣ်မၤသး romantic ဝဲဘၣ်ဒ်ယမၤဒ်တတဲယၤလၢ romantic စးနီတဘျီ, တၢ်ယမၤဘၣ်တဘၣ်န့ၣ်, နဘၣ်ဆၣ်ပှၤတနီၤမၤဝဲသ့နၤဧၢ, ကးဝဲဒၣ်အီကံဖိဆ့ၣ်တူၢ်ဖိ ဒီးတကးဒံးဘၣ် အဝဲသ့ၣ်န့ၣ် မၤဝဲဒၣ် romantic ဖိန့ၣ်သ့နၤဧၢ. အဃိန့ၣ် ပဝဲသ့ၣ်တဖၣ် တၢ်လၢ eros မ့ၢ်မတၤမလဲၣ်, တၢ်ဟဲလၢအန့ၣ် မ့ၢ်တၢ်တခါလၢ တၢ်အဲၣ်ဒံးတဂၤန့ၣ် မ့ၢ်ဝဲဒၣ်တၢ်လၢဟဲလၢ emotion ဒီးအဝဲသ့ၣ်တဖၣ် အတၢ်အဲၣ်ဖိန့ၣ် ပထံၣ်ဘၣ်လၢပာ်ဖျါဝဲသ့. အဃိယသ့ၣ်နီၣ်လၢ main thing ခါ အဝဲဒၣ်တဲဝဲဒၣ်တၢ်ကတိၤတခါ, တဲဝဲဒၣ်တဘျီန့ၣ် သုသးပှၢ်တဂၤန့ၣ် တၢ်လၢမဲာ်ညါဝဲကဟဲထီၣ်လၢဝ့ၢ်တကူၣ်န့ၣ် အါတက့ၢ်မ့မ့ၢ်လၢ အန့ၣ် ပှၤထုးထီၣ်ပ့ၣ်စ့ၣ် မးပှၤလဲၤလီၤ. အလဲၤဒီးလံာ်မ့ၣ်အူ, ဒီးတကးဒံးဘၣ် ဖဲန့ၣ်သမးဝၤယမးခ့, အခဲအံၤန့ၣ်သမးဝၤယမး နတဲဝဲဖိသၣ်လၢမးတမ့ၢ်ကသ့ၣ်ညါ ဆိုတော့ သမးဝၤယမးခ့န့ၣ် ဖုသးပှၢ်တဂၤဝဲဒၣ်လဲၤထီၣ်လၢဝ့ၢ်တကူၣ် လဲၤထုးထီၣ်ဝဲဒၣ် ပ့ၣ်စ့ၣ်, ဒီးခီဖျိလၢအဝဲဒၣ်စဲၤခံ ကက့ၤဝဲဒၣ်စဲၤခံ အဃိန့ၣ် အဝဲဒၣ် ဘၣ်မံတ့ၢ်ဝဲဒၣ်လၢဝ့ၢ်တကူၣ်တနၤ, ဒီးဖဲအဝဲဒၣ်ထုးထီၣ်ပ့ၣ်စ့ၣ်ဝံၤန့ၣ် လဲၤပှဲၤဒၣ်သဒၢမုၣ်ဖးဒိၣ်တဘ့ၣ် လၢမ့ၢ်ဒၣ် အိၣ်ဒီးအဂၤဖးဒိၣ်လၢအဘျးလၢ မဲာ်ညါသးပှၢ်လၢစီၤအဘျးလၢစုကပၤ ဒီးအဝဲဒၣ်မံလဲၤမံလၢအဖိဒံၣ်ဘူးဒံးဆွေမျိုးရှိနာ်က့န့ၣ် မ်လၢအဝဲအဲၣ်ဒိးမံဘူးဒီးဘူးတၢ်, ဘျီအဝဲဒၣ်လဲၤငါဝဲဒၣ် ဒၢးဖိတဒၢး လၢအဘူးကတၢၢ်ဒီးဘူးတၢ်, ဒီးလဲၤမံဝဲဒၣ်လၢ hotel ဖိ ဆံးဆံးဖိတဖျၢၣ်, ဒီးအဝဲဒၣ် တချုးမံန့ၣ်ဘျးလီၤဃာ်ဝဲဒၣ်အသဒၢမုၣ် လၢကတဲာ်ခီၣ်ထံး, ဒီးအဝဲဒၣ်မံလီၤ. ကတဲာ်ဖိတဖျၢၣ် အကပၤန့ၣ်အိၣ်ဝဲဒၣ်ဒီးခံဆ့ၣ်နီၤဖိတဖျၢၣ် အဝဲဒၣ်မံလီၤ. ဒီးဂီၤခီန့ၣ် နၢ်ဟူလံာ်မ့ၣ်အူအိၣ်အီဆှဲဘျီန့ၣ် အဝဲဒၣ်ဂ့ၤတတူၢ်ကလာ်ဂဲၤဆၢထၢၣ်ဘျီန့ၣ်တၢ် အိၣ်အီဆှဲဘျီန့ၣ် ဃ့ၢ်ဆၢထၢၣ်ဃ့ၢ် နီၢ်စီၣ်ဒီးထၢဒီးလဲၤအါသီဒီးဃ့ၢ်လီၤ. ဘၣ်ဆၣ်လဲၤတုၤဝဲဒၣ်လၢလံာ်မ့ၣ်အူသန့န့ၣ် သးပ့ၤနီၣ်သ့ၣ်လၢသဒၢမုၣ်တဘ့ၣ်လၢအဘျးလီၤဝဲဒၣ်လၢကတဲာ်ခီၣ်ထံး အဘျီအသဒၢမုၣ်တဘ့ၣ်တပာ်ဒ်တဖျ့ဘၣ် ယဘၣ်လဲၤတၢ်စံၣ်ပှ့ၤလၢသမးဝဲယမး အဆၣ်ဖးယံာ်ညါအဃိသတးန့ၣ် လံာ်မ့ၣ်အူနာ်က့လီၤ အလူၤဝဲချံဒ်သိးဟဲက့ၤဃ့ၢ် ဟဲက့ၤဃ့ၢ်ဝဲဒၣ် ဟဲက့ၤတဲဝဲဒၣ်ဟီၣ်တဲာ် ပှၤခိးဝဲဒၣ်လၢတၢ်မဲာ်ညါ ပှၤခိးဒၣ်လၢ reception ဖဲန့ၣ်တဲဒၣ် ယသဒၢမုၣ်အိၣ်တ့ၢ် ဖဲန့ၣ်ဘျီန့ၣ် ပှၤတဂၤတဲဝဲဒၣ် နက့ၤနုာ်တသ့လၢၤဘၣ် အဂ့ၢ်ဒ်လဲၣ် လၢနဒၢပူၤန့ၣ် ဘၣ်ဒီးတၢ်အဲၣ်တီခံဂၤအဝဲဒၣ် ဟဲဒီးဒိးလဲဝံၤလံ. နာ်က့လီၤ နမ့ၢ်လဲၤဒိတကျိာ်တရဲၣ် ဒီးနမ့ၢ်လဲၤဃ့က့ၤဒ်ကဟ့ၣ်ဘီၣ်နၤ ဘၣ်မနုၤလဲၤနုာ်ဘၣ်တယံာ်ဒ်န့ၣ် အဘျီအဝဲနာ်က့လီၤ တၢ်လၢပှၤသးပှၢ်တနီၤနီၤန့ၣ် အိၣ်ဆၢဆၢဆူၣ်ဆူၣ်ဖိအိၣ်တဖှဲး, တနီၤနီၤဒ်တမ့ၢ်ကနၢ်ပၢၢ်နီတမံၤဘၣ်. အဝဲမ့ၢ်လဲၤဒီးမ့ၢ်ဒိတကျိာ်တရဲၣ်တဲတဲတဲ, နာ်က့လီၤန့ၣ် မုၢ်ဂၤန့ၣ် အတၢ်တဲအီၤ လၢခါယ့ထးနး research တဲအီၤ ပှၤဒီးတၢ်အဲၣ်တီခံဂၤဘျီန့ၣ် တၢ်အခါဘၣ်ဝဲလဲၤနုာ်ဝဲသ့ၣ်ညါန့ၣ် တၢ်အိၣ်ဒၣ်အံၤဖိန့ၣ် ဒီးကလီကတဲာ်ဖိတဖျၢၣ်ဒီးခံဆ့ၣ်နီၤဖိလၢ အဝဲမ့ၢ်လဲၤဒိတရဲၣ်တဲတဲဒီးဝံၤလီၤ. ဘၣ်ဆၣ်အဝဲဒၣ်အဲၣ်ဒိးသ့ၣ်ညါဒၣ်မ့ၢ်တၢ်ခံဂၤအံၤန့ၣ် မ့ၢ်အတဲခိၣ်တၢ်မလဲၣ်န့ၣ် အဝဲဒၣ်လဲၤဆီကနၣ်လၢတဂၤကပၤ ဖဲန့ၣ်ဘျီန့ၣ် နၢ်ဟူဝဲတၢ်မလဲၣ်န့ၣ် အပိာ်ခွါတဂၤန့ၣ်ဖီၣ်လီၤဝဲဒၣ် အန့ၣ် အတၢ်အဲၣ်တီအနဖူဖိန့ၣ် romance ဆၣ်မးယဲဒၣ်တဲ ဖီၣ်လၢ အအံၤန့ၣ်မတၤတၢ်လဲၣ် အမါတဂၤန့ၣ် အမံနီၤလၢကတဲာ်ဖီခိၣ် အအံၤန့ၣ်ကိးကိးအတၢ်အံၤ အဘျီအဝဲဒၣ်မ့ၢ်ဒိတကျိာ်တရဲၣ်ဒီးဝံၤလီၤ နဃံတစဲး အလီၤဖီၣ်အနါဒ့ဖိ အအံၤန့ၣ်မတၤအနါဒ့ဖိလဲၣ် လၢန့ၣ်ဂၤတဲကိးကိးအတၢ်ဟ့ၣ် အဝဲဒၣ်ကနၣ်လီၤတၢ်အသးလဲၤကနီၣ် အဘျီအဖီၣ်ဒီးအခးဖိန့ၣ်တဲ အအံၤန့ၣ် မတၤတၢ်လဲၣ် တၢ် romantic ဆၣ်ကလုာ်ဖိန့ၣ် ကလုာ်ဖိန့ၣ် အအံၤန့ၣ်မတၤတၢ်လဲၣ်လၢန့ၣ် ကိးကိးအတၢ်လီၤဆိ ဆိုတော့ ပထံၣ်ဘၣ်ဝဲဒၣ် ဘၣ်ဝဲ အတၢ်လီၤဝဲဒၣ် တဆီတဆီဘျီန့ၣ် အသးကနီၣ်ထီၣ်အံၤ အသးကနီၣ်ထီၣ်ဘျီန့ၣ် တုၤလၢအတၢ်လီၤလၢအခီၣ်က့ၤဒုးဘျီန့ၣ် အဝဲဒၣ်တဲဝဲဒၣ် Hey, hey, အထဲကနှစ်ယောက်နော် ကိုယ့်ကိုဟာကြီးပဲမဟုတ်ဘူးနော် ကုဋေခြေရင်းမှာချိတ်ထားတဲ့ထီးက အဲ့ဒါဦးလေးဟာ အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဝဲသ့ၣ်တဖၣ်အံၤမ့ၢ်တၢ်တခါ လၢ romantic ဆၣ်နီၤ. အဃိန့ၣ် မ့ၢ်တၢ်တခါလၢယဖးဒီးယတသးပ့ၤနီၣ်နီတဘျီနီၤ. အဃိန့ၣ် ဝဲဒၣ် eros တဲဒၣ်တၢ်မနုၤလဲၣ် romantic ဆၣ်အါ ခံခါတခါန့ၣ် ကိးဒၣ်လၢ philia, philia န့ၣ် မ့ၢ်ဒၣ်တၢ်မနုၤလဲၣ်န့ၣ် မ့ၢ်ဒၣ် တံၤသကိးအတၢ်အဲၣ်, တံၤသကိးအတၢ်အဲၣ်, ပဝဲသ့ၣ်တဖၣ်ပအိၣ်ဒီးတံၤသကိး, ဝဲပတံၤသကိးလၢလံာ်စီဆှံပူၤနာ်က့ ပကွၢ်ပထံၣ်ဘၣ်မးန့ၣ် စီၤဒၤဝံးဒီးစီၤယိၤနၤသၣ်, ပထံၣ်ဘၣ်န့ၣ် တံၤသကိးသ့ၣ်တဖၣ်အိၣ်ဝဲဒၣ်, ယဲယတံၤသကိးဒ် အါတက့ၢ်ယဘၣ်ထွဲအါကတၢၢ်တုၤခဲတုၤစးထီၣ်လၢပထီၣ်မုၢ်ယိာ်န့ၣ်, တုၤခဲအိၣ်ပတံၤသကိးသရၣ်စိပှဲၤ ကတိၤတၢ်ကိးမံၤဒံးလီၤ, ပကတိၤတၢ်မနုၤညါ, တဲဒၣ်, မ့ၢ်နၤ, ပှၤမ့ၢ်ဖျိဒီး doctor ပှဲၤ ကွၢ်ကဲက့ၤကဲနၤတၢ်အိၣ်ဖှိၣ်သးပှၢ်, ယတဲယၤ, နဲက့ၤမၤယတၢ်အိၣ်ဖှိၣ်သရၣ်တၢ်ခီကွၢ်ကွၢ်ကမၤစၢၤယၤ, စးဒီး ယဲ မးမးယၤယၤလၢအဝဲဒၣ် ပတံၤသကိး ဖဲအဝဲဒၣ်ဖျိထီၣ်တီ 10 နံၣ် ယဲနာ်က့ဖျိထီၣ် ပလီၤတဲာ်ဒ်သိးသိးလီၤ, ပဖျိထီၣ်ဒ်သိးသိး, အဝဲဒၣ်တၢ်ကထီၣ်လံာ်စီဆှံကၠိ ဖဲန့ၣ်အခါ အဝဲဒၣ်ဖါတံၢ်အါဒၣ်သရၣ်ဒိၣ်စၢ်မုၢ်ထီၣ်န့ၣ်, တၢ်လံာ်စီဆှံကၠိခိၣ်စၢၤ ကထီၣ်လံာ်စီဆှံကၠိအါအိၣ်, ဝဲဒီပုၢ်ဝဲၢ်အါန့ၣ် နသးထီၣ်လံာ်စီဆှံကၠိန့ၣ် တၢ်ဖးနးအဃိန့ၣ် ခဲအံၤပှၤမ့ၢ်အဲၣ်ဒိးထီၣ်လံာ်စီဆှံကၠိအါတက့ၢ်, ပဃုန့ၣ် sponsor န့ၣ် မ့ၢ်လၢပလဲၤခီဖျိဘၣ်တၢ်ဂ့ၢ်တခါအံၤသ့ၣ်တဖၣ်အဃိလီၤ. အဃိန့ၣ်သ့ၣ်နီၣ် အဝဲဒၣ် ကွၢ်ဝဲယၤကသးတမုာ်ဘၣ်ကွၢ်န့ၣ်, ဒီးနပိာ်ထီၣ်နခံ တနံၤတနံၤဒၣ် နအိၣ်, နလဲၤအိၣ်သကိးဒီးသးအါန့ၢ်ဒံး နအိၣ်သကိးဒီးပှၤဂၤန့ၣ်, အဝဲမုၢ်ဝါဒီးဟဲတုၤလီၤ, မုၢ်ဟါလီၤယဲလဲၤတုၤလီၤ, ပိာ်ထီၣ်ခံခံ ပဘၣ်ထွဲသးတုၤခဲအံၤလီၤ အမါအိၣ်နာ်က့လီၤ. အဝဲဒၣ် ယသ့ၣ်နီၣ်ဒ် အတၢ်အဲၣ်တီအိၣ်တတဲယၤနီၤန့ၣ်, ယဲလဲၤလီၤတၢ်သိၣ်လၢ Judson, အလီၤတဲဒၣ်, အတဲမ့ၢ်သရၣ်မုၣ်တဂၤလဲၤဒီးနၤနီၤ, လဲၤသ့, ဒီးအဝဲသရၣ်မုၣ်နာ်က့ အနီၢ်ဖိတသ့ၣ်ထီ, အနီၢ်ဖိတသ့ၣ်ထီလီၤ, တၢ်န့ၣ် ကီၢ်ပယီၤလဲၤကါဒၣ် နမၤဖှီၣ်ဒံးဖးထီအံၤန့ၣ်, ယသ့ၣ်နီၣ်ဒ်အသရၣ်မုၣ်န့ၣ်ကၠီဃာ်ဒၣ်န့ၣ် ယထၢၣ်ပျံၤဒံး, ယတသ့ၣ်ညါလၢဖဲန့ၣ်ခါ ပလီၤသကိးတၢ်သိၣ်လိ, ဒီး ယတဲကွၢ် နမါ, နမါရၤတသ့ဒိၣ်, အလီၤယဲယထီၣ်ပာ်ဝဲဟဲ လဲၤစၢၤဝဲဒၣ်ယမါ, အက့ၢ်ကွၢ်န့ၣ် နမါန့ၣ်တသ့ဒိၣ်, ယတသ့ၣ်နီၣ်ဒံး, ဝဲဂၤခံဂၤန့ၣ် အဝဲကထီၣ်လံာ်စီဆှံကၠိန့ၣ်, အဝဲကထီၣ်လံာ်စီဆှံကၠိတဂၤန့ၣ် ဂၤအသးတမုာ်ဘၣ်, အဘျီက့ၤတဲအမိၢ်, အဲက့ၤစီၤညါဖးခံဘ့ၣ်, နသးထီၣ်လံာ်စီဆှံကၠိတဂၤ နဟံးဖးခံဘ့ၣ်, တမ့ၢ်ဘၣ် မ့ၢ်ကမၤဘၣ် ပသးကက့ၤဖျဲး, ဒီးဘျီန့ၣ် အဝဲဒၣ်ဟံးန့ၢ်လီၤက့ၤဘျီဟဲဝဲ, ဟံးနၤ, နကွၢ်ကထီၣ်လံာ်စီဆှံကၠိ နဲဒၣ်ထီၣ်လံာ်စီဆှံကၠိ, တဲနသးထီၣ်လံာ်စီဆှံကၠိ မ့ၢ်နဲဒၣ်ဝဲသးရှဲနၤ, ယဲသးထီၣ်လံာ်စီဆှံကၠိ မ့ၢ်သးရှဲဧါ ကွၢ်န့ၣ် ကွၢ်တဲတဘၣ်ဘၣ် နက့ၤဖံးဃာ်ဖီ, ဒီးလၢပစံးဒံးတဂၤ တုၤခဲအံၤတဂၤ, တုၤခဲအံၤမ့ၢ်လိၣ်တၢ်တခါခါ, ပမ့ၢ်လိၣ်တၢ်တခါခါ ပတဲအီၤ, ယတဲ တၢ်ကွၢ်ဘၣ်ဆၢညီလံာ်စီဆှံကၠိသၢညါကွၢ် နမၤစၢၤကွၢ်, တဲန့ၣ်စ့ၢ်ကွဲးဃီတသးသၢဘိ, ဒီးယကွဲးတသးခံတဘိအကလီၢ် 30, လၢအဝဲအဃိန့ၣ် တမ့ၢ်လၢယတဲတၢ်သးအပှ့ၤ, တၢ်လံာ်စီဆှံကၠိတဂၤခံလၢအကလီၢ် 30 န့ၣ်, ယတဲတဘိန့ၣ်ဘၣ်ယၤအကလီၢ် 30 နီၤ, ယကွဲးနၤတဘိ ယကွဲးအဖိသၣ် Sunday school တၢ်သး, နာ်က့ယဃ့တဘိ 30 30 ခီဃံလီၤ နမနုၤဘၣ်သုကိးရ့ၣ်, ပစရီပထံၣ်ဘၣ် အဝဲမၤစၢၤယၤလၢအစုဖိသၢ, စီၤတုၤခဲအံၤပတၢ်ဘၣ်ထွဲလိာ်ပသး တုၤပတဲလၢမုၢ်ဂၤတၢ်မနုၤလဲၣ် philia, တံၤသကိးတၢ်အဲၣ်, အိၣ်ကိးဂၤဒဲးလီၤ. ပဝဲသ့ၣ်တဖၣ်ပဒိၣ်ဒီးပတံၤသကိးသ့ၣ်တဖၣ်ကိးဂၤဒဲးအဃိန့ၣ် တၢ်လၢတၢ်အဲၣ် တံၤသကိးတၢ်အဲၣ်စ့ၢ်ကီး မ့ၢ်တၢ်တခါလၢ အဝဲဒၣ်မုာ်, တုၤနလဲၤလဲၤနသ့ၣ်နီၣ်လီၤနသး, နလဲၤပျဲၢ်ပျဲၢ်နကမ့ၢ်မစၢ်တၢ်မနုၤ, မ့မ့ၢ်သူငယ်ချင်းဒံးဘၣ်ဖျဲၣ်, နကိးလီၤနသး ယံာ်ယံာ်နံၤနံၤလီၤ လၢသူငယ်ချင်းအမဲာ်ညါန့ၣ် တၢ်အခါလၢာ်တအိၣ်နီတခါ, အိၣ်ဒၣ်ကဆှီခဲလၢာ်လီၤ. အဃိန့ၣ် သရၣ်သၣ်လ့ၣ်ဖ့ၣ်သွံၣ် ပဝဲဒၣ်ပှၤဒီတံၤဒီသကိးခံဂၤ သ့အဲၣ်လိာ်သးလီၤ. ဒီးဖျါလၢပှၤခံဂၤန့ၣ် အဝဲသ့ၣ်အိၣ်မုၣ်ကနီၤဖးယံာ်ယံာ်ညါ, ဖျါလၢဘူးလၢအပျိၢ်ကံတၢ်လံ, ကတဲအပျိၢ်ကံဒီးအပျိၢ်ကံမံနီၤကဖုးဘၣ်သး, အဃိန့ၣ် သးပှၢ်ထီၣ်လံဘၣ်ဆၣ် အဝဲဒၣ်ဖဲလဲၤတုၤလၢနဲၣ်တတီၤန့ၣ် တဲဝဲဒၣ် အသကိးတဂၤဆှၢလီၤန့ၣ် အက့နၤစၢ်စၢ် လၢမဲာ်ညါန့ၣ် က့နၤခံ, တဲသူငယ်ချင်း ယကပျီယသးလၢမုၢ်နံၤမတၤမတၤမတၤအံၤန့ၣ်လီၤ. နမၤမ့ၢ်တဃ့ဆိ နကွဲးဒီးဟဲက့ၤ, အက့နၤယံာ်ယၤသၢ, တၢ်ကီၢ်ပယီၤအကၠ့နါန့ၣ် ယသ့ၣ်နီၣ်လၢပှၤကွဲးဒၣ်ကးတိ တဲဝဲဒၣ်ဒ်လဲၣ်, တဲအပှၤတဂၤကွဲးဃ့အတၢ်အဲၣ်တီလံာ်, ဃ့အတၢ်အဲၣ်တီလံာ် ဒိၣ်လီၤလၢကၠ့နါ, ဒိၣ်လၢကၠ့နါလၢခံတနံၤန့ၣ် ပှၤဖျီသးဝံၤမး, ကၠ့နါလံာ်တဘ့ၣ်ဟဲတုၤ မ့ၢ်လၢအဝဲဃ့အတၢ်အဲၣ်တီလံာ် အဖျီသးဝံၤမး ကၠ့နါဟဲလံာ်ဟဲတုၤ, အဃိန့ၣ်ကမ့ၢ်လဲၤတုၤနီၢ်ကၠး, အဘျီသူငယ်ချင်းအံၤ က့ၤတသ့လၢၤဘၣ်လဲၣ် နတၢ်တခါအံၤ တၢ်နဘၣ်ဟးဒီးလံာ်မ့ၣ်အူတတီၤ ဒ်သိးလဲၤတုၤလၢကီၢ်သးဟီၣ်ဒူဘၣ်ဒိစိၤန့ၣ် က့ၤတုၤလၢ လဲၤသူငယ်ချင်း ပှၤတဂၤအံၤန့ၣ် ယဟ့ၣ်ဘၣ်အီၤဒီး ယအဲၣ်ဘၣ်အီၤဒိၣ်မး ဒ်လဲၣ်ဒ်လဲၣ် ယကွၢ်လၢမ့ၢ်လံာ်ဖိတကျိၤဒ်ယကကွဲးလီၤ အစှၤကတၢၢ်လံာ်စီဆှံတဆၢ ဖဲလီၤန့ၣ် လၢအတၢ်အဲၣ်တီ အတံၤသူငယ်ချင်း တဂၤဖျီသးန့ၣ် အဝဲဒၣ်ဟ့ၣ်လီၤဒၣ် တၢ်ဖျီလၢအမ့ၢ်ဒၣ် လက်ဖွဲ့ လၢအမ့ၢ်ဒၣ်လံာ်စီဆှံတဆၢ လၢအမ့ၢ်ဒၣ်တၢ်မနုၤလဲၣ် 1 ယိၤဟၣ်အဆၢဒိၣ် 4 အဆၢဖိ 8 ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. God is love. အဝဲဒိလီၤန့ၣ် ကၠ့နါ ဒိးန့ၢ်အလံာ်တခါအံၤနီၤ, စံးလီၤန့ၢ်ဝဲကကနးနး, ဒီးပှၤဒိကၠ့နါမးတမ့ၢ်ပှၤခရံာ်ဖိန့ၣ်, အဝဲကွၢ်ဝဲဒၣ်တၢ်တဖျၢၣ်လၢတၢန့ၣ်ကွၢ်ဝဲဒၣ်တရှဲ, ကွၢ်ဝဲတရှဲဘျီန့ၣ် အဝဲဒၣ်ဒိလီၤဒၣ် ယိၤဟၣ်အဆၢဒိၣ် 4 ဆၢဖိ 18 အဝဲပာ်ဝဲဒၣ်တၢ တဖျၢၣ်လၢပာ်လၢလီၢ်ခံ, အဘျီန့ၣ် အတံၤသကိးဖျီသးဝံၤဘျီန့ၣ် အဝဲဒၣ်ကၠ့နါတုၤဘျီန့ၣ် အသကိးန့ၣ်ကဲတၢ်အဲၣ်ဝဲ ယသူငယ်ချင်းတဂၤဟ့ၣ်ယၤ လၢလက်ဖွဲ့ဒ် ပှၤအဂၤလက်ဖွဲ့ယကဖးလၢလီၢ်ခံလီၤ. ယသူငယ်ချင်းတဂၤလက်ဖွဲ့ယကဖးဆိကတၢၢ် ဖးဘျီထံၣ်လၢလံာ်စီဆှံအပူၤလၢမ့ၢ်ဒၣ် ယိၤဟၣ်အဆၢဒိၣ် 4 ဆၢဖိ 18 ပကအီၣ်ထီၣ် ပကအီၣ်ထီၣ်, အီၣ်ထီၣ်ဒၣ်ယိၤဟၣ်ဖးဒီတၢ် ဒီမါဝၤခံဂၤအီၤသ့ၣ် မင်္ဂလာ အူညၣ်, ကဲ ပကအီၣ်ထီၣ် ပကအီၣ်ထီၣ်စ့ၢ်ကီး အဝဲသ့ၣ်အီၣ်ထီၣ်ဝဲဒၣ် လၢန့ၣ်အပှၤဆှၢလၢ 1 ယိၤဟၣ်အဆၢဒိၣ် 4 ဆၢဖိ 10 အဆၢဖိ 8 န့ၣ် အဝဲသ့ၣ် ကၠ့နါစံးယၤန့ၣ် အဝဲလဲၤပာ်တၢတဖျၢၣ်လၢလီၢ်ခံန့ၣ်, အဘျီယိၤဟၣ်အဆၢဒိၣ် 4 ဆၢဖိ 18 ဘျီန့ၣ် ဖးပတဲဒီတၢ်ဒီမါဝၤခံဂၤလၢမင်္ဂလာ အဂ့ၢ်ဒ်အံၤ, နဝၤအိၣ်တ့ၢ်လံယဲၢ်ဆီလံ, ဒီးပှၤလၢနအိၣ်ဒီးအီၤခဲကနံၣ်အံၤတဂၤန့ၣ် တမ့ၢ်ဘၣ်နဝၤဘၣ်, နစံးတၢ်န့ၣ်မ့ၢ်လံတီလံ. ဟဲ ယဆိကမိၣ်နၤလၢမုၢ်ကနီၤ, လဲၤစးသးနဝၤအိၣ်ယဲၢ်ဆီ, အနတဲနသူငယ်ချင်းလၢနအဲၣ်ကတၢၢ် အသ့ၣ်ညါနကၢ်အဃိနၤနလီၢ်အီၤလီၤ. ဒီတနၤညါမင်္ဂလာ အူညၣ်တခးစါအံၤလီၤသး, အဘျီန့ၣ် ဘၣ်က့ၤရှဲဖိ တံၤသကိး နမၤယၤယဲၢ်အကွါ, ယမင်္ဂလာ အူညၣ်ထံက့ထံ ပဘၣ်အံၣ်လီၤတိလီၤအသးလီၤ. ဟဲတၢ်မနုၤလဲၣ် ယမၤနၤယဲၢ်တၢ်မနုၤလဲၣ်, နတဲလၢယဝၤအိၣ်ယဲၢ်ဆီဘၣ်မနုၤအဃိလဲၣ်, အက့နတဲ နတဲဒီးမးမ့ၢ်လံတီလံတမ့ၢ်ဧါ. ဖဲဘျီန့ၣ် အဝဲတဲအါ နတၢ်ကမၣ်တခါခါလံ, ယဟ့ၣ်လီၤနၤလံာ်စီဆှံန့ၣ် 1 ယိၤဟၣ်အဆၢဒိၣ် 4 အဆၢဖိ 8 တမ့ၢ်ဧါ. ကွၢ်လၢ 1 ယိၤဟၣ် 4 အဆၢဖိ 8 ဖဲဘျီန့ၣ် ထံၣ်တၢ်မနုၤလဲၣ်, အဂ့ၢ်ဒ်အံၤ ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. အဃိန့ၣ် တနံၤညါအံၤ တဘျီဘျီ တီၢ်ဂ့ၢ်တၢလၢမ့ၢ်ကစၢ်ယွၤက့ၤအိၣ်လၢလီၢ်ခံသီ နအံးလီၤနသးသ့, စီၤပထံၣ်ဘၣ်တံၤသကိး တၢ်အဲၣ်လံစါနာ်က့အိၣ် သၢခါတခါန့ၣ် storge မ့ၢ်ဝဲဒၣ် family love, storge မ့ၢ်ဝဲဒၣ် အန့ၣ် ပထံၣ်ဘၣ်ဝဲဒၣ်လၢမိၢ်ပၢ်တၢ်အဲၣ်, အခါဒ်ပဝဲသ့ၣ်ပာ်ပလၢၢ်ဘၣ်ကိးဂၤဒဲးလီၤ. အဂ့ၢ်ဒ်လဲၣ်, တၢ်လၢ ပမိၢ်ပပၢ်အတၢ်အဲၣ်, ဒီးဒူၣ်ဖိထၢဖိအတၢ်အဲၣ်န့ၣ် မ့ၢ်တၢ်တခါလၢ ပထံၣ်ဘၣ်ဝဲဒၣ် မ့ၢ်တၢ်တခါလၢပတဲအီၤတလၢာ်နီတဘျီဘၣ်. အဃိန့ၣ် တနံၤညါအံၤ ပဝဲလၢအိၣ်ဘၣ်လၢဟံၣ်လၢဃီသ့ၣ်တဖၣ် တနံၤညါအံၤ ပတဲမိၢ်ပၢ်အတၢ်အဲၣ်န့ၣ် တနံၤညါအံၤမ့ၢ်တၢ်တခါလၢ မ့ၢ်တၢ်တခါလၢပဝဲသ့ၣ်တဖၣ် ပပလၢၢ်ဘၣ်အီၤ လီၤတံၢ်လီၤဆဲး, အမ့ၢ်တဲဒၣ် 528 လၢမ့ၢ်ဒၣ် မိၢ်ပၢ်အတၢ်အဲၣ်န့ၣ် ပဝဲသ့ၣ်တဖၣ်ပပလၢၢ်ဘၣ်အီၤကိးဒ်နီၢ်ဂၤဒဲးန့ၣ်လီၤ. လၢခံတခါ ပတဲလၢ agape, အခါဒ်ပတဲလၢတၢ်မနုၤ universal love, အခါဒ်ပှၤဒိလီၤလၢယွၤအတၢ် အမြဲတမ်း တစ်ဖက်သတ် စီဆှံ, အဃိန့ၣ် မ့ၢ်တုၤလၢကစၢ်ယွၤအတၢ်န့ၣ် ပှၤဒိလီၤလၢ agape အနံၣ်မဲာ်မျက်နှာ, agape ချစ်ခြင်း, မ့မ့ၢ်ကစၢ်ယွၤအဲၣ်ပှၤတမုၢ်လၢ်တၢ်နီတမံၤဘၣ်. အဝဲဒၣ်အဲၣ်ပှၤတခီတၢၢ်ဒ်သိးပယိၤဟၣ်ခိၣ် 3 ဆၢဖိ 16 လီၤ. ယွၤအဲၣ်ဟီၣ်ခိၣ်ဖိ တမုၢ်လၢ်တၢ်နီတမံၤ, တုၤအဟ့ၣ်လီၤကွံာ်အဖိခွါအိၣ်လီၤထဲအဟ့ၣ်လီၤ. ပှၤလၢစူၢ်က့ၤနာ်က့ၤအီၤန့ၣ် ဒ်သိးကန့ၢ်တၢ်မူထူယိာ် အိၣ်ထဲအဟ့ၣ်လီၤ. တၢ်လၢယွၤအတၢ်အဲၣ် အဃိန့ၣ် agape, ကၠိတနီၤနီၤအမံၤယွၤမံၤလၢ agape, တၢ်သးအုးတနီၤနီၤကွဲးလၢ agape, တၢ်လၢ agape န့ၣ် မ့ၢ်ဒၣ် universal, တၢ်အဲၣ်လၢမ့ၢ်ဒၣ်ယွၤအတၢ်အဲၣ်တဲသ့န့ၣ်လီၤ. လၢတၢ်အဲၣ်လၢလီၢ်ခံတခါန့ၣ်မ့ၢ်ဒၣ် philauteos, အခီပညီန့ၣ်တၢ်မနုၤန့ၣ်မ့ၢ်ဒၣ် တၢ်အဲၣ်လီၤသး, အဃိယတဲထီဘိလီၤ, ယမံၤဒ်အဲၣ်လီၤလး, ဘၣ်ဆၣ် ယဲယသ့ၣ်နီၣ်လီၤယသးလၢ ယကလဲၤဆှၢတၢ်ဘါလၢ တၢ်လီၢ်တတီၤဒီးတၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်သရၣ်သးပှၢ်, တုၤဘၣ်နမံၤ ယမံၤအဲၣ်လီၤလးဖု, တဘျီသးကလဲၤထီၣ်တၢ်မဲာ်ညါ, ဒ်ကွၢ်နမံၤဒ်လဲၣ် အဲၣ်လီၤလး အဲၣ်လီၤလးအဖု အဲၣ်လီၤလး, ကိၣ်လၤဝါကျိာ် wonderful love, ပယီၤကျိာ် ချစ်ထူးဆန်း, ယတဲအီၤသၢမျိုး, လၢလဲၤထီၣ်တၢ်ညါ ကဲ တနံၤအံၤပအိၣ်ဒီးသရၣ်တဘျုးဒုးဧါ, အဝဲက့ၤကီအံၤနီၤ ပှၤကစၢ်အုၣ်ခါနီၤ အဝဲဒၣ်မံၤလၢအဲၣ်လီၤသး, အဝဲကထီၣ်တကျုာ်နၤယၤ, ဘျီယကစံးဒီးနတအဲၣ်လီၤနသး, မ့ၢ်နီၤ, ဆိုတော့တနံၤအံၤ တၢ်လၢ တၢ်အဲၣ်လီၤသးလၢပကိးဒၣ် philauteos အခီပညီန့ၣ် ပမ့ၢ်ပှၤလၢအဲၣ်လီၤအသးကွၢ်န့ၣ်လီၤ. အဃိန့ၣ် တနံၤအံၤပှၤလၢတအဲၣ်လီၤအသးတအိၣ်နီတဂၤဘၣ်. အဃိပဝဲသ့ၣ်တဖၣ် မ့ၢ်တၢ်တခါ လၢပဘၣ်ပာ်သူၣ်ပာ်သး လၢတနံၤညါအံၤ, ဆိုတော့ ဘၣ်ဃးဒီး တနံၤညါအံၤ တၢ်ဂ့ၢ်တၢတခါ လၢအမ့ၢ်ဝဲဒၣ် ပှၤလၢပအဲၣ်အီၤ ပကဟ့ၣ်အီၤတၢ်မနုၤလဲၣ်. ယဆိကမိၣ်ပတဟ့ၣ်နါစိၤတၢ်ဘၣ်. သရၣ်ဖီကဘိၣ်ဆိၣ် ဘၣ်သ့ၣ်သ့ၣ်အခ့ဝဲဒၣ် ကစဉ်းစားခူသူၣ်ဝဲ, ပပုၢ်ဒ့မုၣ်က့ရမံသ့ၣ်တဖၣ် ကစဉ်းစားဝဲဒၣ် ဘၣ်ဟ့ၣ်အီၤတၢ်မနုၤလဲၣ်, မံမးမံန့ၢ်ကစီဒီ, ဆိုတော့ ယသ့ၣ်နီၣ်ထီၣ်က့ၤဒ် တၢ်လၢတၢ်အဲၣ်န့ၣ် အစိကမီၤဆူၣ်, အစိကမီၤဆူၣ်မး, ယဲအံၤတီၢ်ပာ် ယမံအိၣ် 35 နံၣ် ယကထီၣ်ပှၤလီၤ. ယဒွးဃာ်ကကနန, ယဟံးယဖိပှဲၤဂၤ, ယမံအိၣ်ပှဲၤနံၣ် ယကသံဒွးဃာ်တုၤလၢယသးသံလီၤ. ဆိုတော့ ဘၣ်ဆၣ် တကဲတကဲ 35 နံၣ် ယမါတအိၣ်လၢၤဘျီ အိၣ်ဖျါလဲၣ် အိၣ်လၢဖျါလဲၣ် ဘၣ်အိၣ်လၢဖိသၣ်ခွါပှၢ် 36 နံၣ်အပာ်စ့, အဘျီဝဲသ့ၣ်ယၤလံ, မ့ၢ်အဘျီန့ၣ် အဲၣ်လီၤလး, လူပျိုကြီးစ့ကအါထီၣ်တဂၤ, ဘၣ်ဆၣ် ပဝဲ focus ပလဲၤဝဲဒၣ်လၢအမဲရကၤ, ဒီးဖဲန့ၣ်ကွၢ်ဒုန့ၣ် အန့ၣ် ပတံၤသကိးလၢပစးသး ဖဲန့ၣ်ယကတိၤပျဲဒၣ်ဒီး သရၣ်မုၣ်သးမံထူ ထီဘိ, မ့ၢ်ထံၣ်ထံၣ်ဒီးတဲ ဟ့ၣ် အဲၣ်လီၤလးတဂၤန့ၣ် ကတြၢၤဒီးမတၤလဲၣ်, လီၤသရၣ်သးမုၣ်ဟးလူၤဆီကီၢ်ဆီကီၢ်လၢကသ့ၣ်ညါဝဲကွၢ်, အဘျီန့ၣ် အဝဲဒၣ် လီၤဝဲဒၣ်, လီၤဝဲဒၣ်လၢတကသါ, အဘျီန့ၣ် ပကဟဲက့ၤလီၤန့ၣ် တဲဒၣ်သရၣ်ဒီး နမ့ၢ်က့ၤဝဲကဟဲစိာ်နၤတဂၤ, မ့ၢ်တဲကဟဲစိာ်အမါတဂၤ ကဟဲစိာ်အဒီၣ်ဟံၣ် ယပုၢ်ကဟဲစိာ်အဒီၣ်ဟံၣ်, ပှၤကဟဲစိာ်နၤတဂၤ, အဘျီယဲနာ်က့ အဝဲတဲဝဲကဟဲစိာ်တဂၤမ့ၢ်မတၤလဲၣ်, ဒီးဖဲန့ၣ်ဝဲနာ်က့ တၢ်ပကတိၤဃာ်တၢ်အိၣ်ဃာ်ဖးယံၤန့ၣ် ဒီးလီၤကမၢကမၣ်, တၢ်လၢယမါ ဒီးယၤန့ၣ် ပအိၣ်ဒၣ်ဟံၣ်တဖျၢၣ်ဃီ ပလဲၤလီၤတၢ်သိၣ်လိန့ၣ် ပတကတိၤတၢ်နီတဘျီ, အဝဲဒၣ်မ့ၢ်လဲၤတၢ်သိၣ်လိ ယဲလဲၤလၢတၢ်သိၣ်လိသးစၢ် အဝဲလဲၤသိၣ်လိပာ်လံ, လီၤကမၢကမၣ်, အဃိ ယသ့ၣ်နီၣ် တဘျီဘျီယအါနၤယမံၤပှၤပိာ်မုၣ်, တၢ်ယဲယလဲၤထီၣ်ကၠိခါအံၤတၢ်အဲၣ်တီအိၣ်န့ၣ်, ယတၢ်အဲၣ်တီအဂီၢ်န့ၣ် ယညၣ်ဃာ်လၢလံာ်ပူၤ, အဲၣ်တၢ်အဲၣ်တီထူန့ၣ်ညါ, အဘျီယသးလဲၤထီၣ်ဒ်ဒီး အဘျီယတၢ်အဲၣ်တီအဂီၢ်လီၤတဲာ်, အဘျီယမံၤပှၤန့ၣ်ဟံးဒီး သရၣ်သရၣ်တၢ်အဲၣ်တီ, အဘျီယက့ၤပၢနုာ်လၢယလံာ်, ယမံၤပှၤပိာ်မုၣ်, ဆိုတော့ အဝဲနာ်က့တစိၤမ့ၢ်သ့ၣ်ညါလၢကကဲထီၣ်အမၤကဒိအံၤခိၣ်ဖဲန့ၣ်, ဆိုတော့ ဖဲန့ၣ်န့ၣ် တၢ်လၢ ယသးပ့ၤနီၣ်ဒီတဘျီ, ပတကတိၤတၢ်နီတဘျီဘၣ်ဆၣ် ပလဲၤအိၣ်လၢ ယလဲၤတုၤလၢအမဲရကၤခံလါသၢလါမး ပကတိၤပသ့တၢ်ကိးမုၢ်ဒီးနၤဒီးမ့ၢ်တၢ်ဟီ တၢ်လၢနတသ့ၣ်ညါညီတၢ်ကတိၤ, မ့ၢ်စဲဃ့လီၤ, ယဟဲက့ၤလၢတၢ်မံၤနၢ်ဝါ ယပုၢ်ဒ့မုၣ်ဆဲးယၤဖိ အဝဲအီၤအဝၤအီၤအဖိသၢဂၤဟဲစိာ်ယၤ, အဲၣ်လီၤလၢနကစံးလီၤတၢ်မံၤနၢ်ဝါ နကစံးလီၤလၢတၢ်မံၤနၢ်ဝါ, ယတဲတဲအီၤဝံၤဘျီန့ၣ် ယစိာ်ဒီးယထၢၣ်လီၤ ယတဲဘျီယထံၣ်လၢသရၣ်မုၣ်သးမံထူ, အဘျီယပိာ်သရၣ်မုၣ်သးမံထူခံခါတတံၢ်, လၢန့ၣ် အဲၣ်လီၤနက့ၤတုၤယၤ, ယဘၣ်တဲတၢ်မနုၤလဲၣ် မ့ၢ်ယတဲတဘၣ် ယက့ၤတုၤလၢအဟံၣ်ဖဲလဲၣ်, ယပိာ်ယခံဒီးသရၣ်မုၣ်ခံ အဘျီန့ၣ် ယတူၢ်တပာ်နီတဘ့ၣ် နက့ၤနတူၢ်မးတပာ်ကပာ်န့ၣ်, ပယီၤစ့တူၢ်နီတဘၣ်လီၤ, သရၣ်မုၣ်ဘၣ်လဲၤပှ့ၤဒီးယၤခီဆၢတဘှဲလၢပှၤ အဆဲးပလၢ်ဟံၣ်န့ၣ် တသးပ့ၤနီၣ်နီတဘျီလၢ ဟဲက့ၤသးဒိၣ်ပတဲအဝဲလဲၤစိာ်နၤလၢတၢ်မံၤနၢ်ဝါဒီး နဟဲက့ၤလဲၤ တသ့ၣ်ညါလၢထံၣ်လၢသရၣ်မုၣ်လီၤဂာ်တၢ် ပ့ၤနီၣ်အသပီပာ် စီၤဖဲန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် တနံၤညါအံၤ တၢကရံၣ်သူး အဆၢဖးဒိၣ် 13, 4 ကဲဘၣ်ဖးကွၢ် တၢ်လၢပှၤလၢပအဲၣ်အီၤသ့ၣ်တဖၣ် အဂီၢ်န့ၣ် တနံၤညါအံၤ တၢကရံၣ်သူး 13 န့ၣ် ပဝဲသ့ၣ်တဖၣ်ပဖးဘၣ်ကိးဂၤဒဲး ပကထံၣ်လၢတၢ်မနုၤလဲၣ်, 1 ကရံၣ်သူး 13 အဆၢဖိ 4, 5, 6, 7 န့ၣ် ပဖးသကိး တဲဒ်လဲၣ်. တၢ်အဲၣ်တၢ်ကွံ ဝံသးစူၤတၢ်ဃဲးဃဲး, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤအပူၤဘၣ်, မ့မ့ၢ်အသးခုဝဲလၢတၢ်အမ့ၢ်အတီအပူၤလီၤ. ဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်. မ့မ့ၢ်တၢ်ကတိၤလၢဝံကျိာ်ကပူၤကွံာ် ပျ့ၤတဖၣ်ကဆိတ့ၢ်ဝဲ, ဒီးတၢ်သ့ၣ်ညါကပူၤကွံာ်လီၤ. တၢ်လၢတၢ်အဲၣ်တၢ်ကွံန့ၣ် symbol ယိသး နကွၢ်န့ၣ် color တအိၣ်နီတခါဘၣ်အဃိန့ၣ် တနံၤညါအံၤ ပစံးလၢပအဲၣ်တၢ် ဒီးပမ့ၢ်သးကါ, ပအဲၣ်တၢ် ပမ့ၢ်အ့န့, ပအဲၣ်တၢ်, ဒီးတနံၤညါအံၤ ပဝဲသ့ၣ်တဖၣ် ပဝံသးစူၤတၢ်မ့ၢ်တကဲဒံး, တနံၤညါအံၤ တၢ်အဲၣ်လၢပအဲၣ်အံၤန့ၣ် မ့ၢ်တၢ်အဲၣ်လၢပအဲၣ်အီၤနီၢ်နီၢ်ကစီဒီဧါ. အဃိန့ၣ် မ့ၢ်ကစၢ်ယွၤဒ်အဝဲဒၣ်အဲၣ်ပှၤအသိး ဟ့ၣ်ပှၤတၢ်အဂ့ၤကတၢၢ်, တနံၤညါအံၤကစၢ်ယွၤဟ့ၣ်ပှၤအသးလၢပကထူၣ်ဖျဲးထီၣ်အဂီၢ်လီၤ. အဃိန့ၣ် ပှၤလၢနအဲၣ်အီၤ မ့ၢ်မတၤလဲၣ်, နအဲၣ်အီၤအဂီၢ်မ့ၢ်နကတဲာ်ကတီၤတၢ်မနုၤလံလဲၣ်န့ၣ် တနံၤအံၤမ့ၢ်ဒၣ် တၢ်ဆိကမိၣ်လၢပကမၤဂ့ၤထီၣ်က့ၤန့ၣ်လီၤ. ခံခါတခါ ခံခါတခါ တၢ်လၢပကမၤလိသကိးလၢ လက်ဆောင် အဖီလာ်အံၤန့ၣ်မ့ၢ်ဒၣ် ပှၤလၢပဃၢၤသ့ၣ်တဖၣ်အဂီၢ် ပကဟ့ၣ်အီၤတၢ်မနုၤလဲၣ်. ကိုယ်နှင့် ဆက်ဆံသောသူအား ဘာပေးဖို့ စီစဉ်ထားလဲၣ်. ပှၤလၢပဃၢၤသ့ၣ်တဖၣ် မ့ၢ်ပကဟ့ၣ်အီၤတၢ်မနုၤလဲၣ်. ကဲ ပကဖးကွၢ်လူၤကၣ်အဆၢဒိၣ် 6 အဆၢဖိ 37 ဒီး 38 န့ၣ်, ဖဲန့ၣ် ပထံၣ်ဘၣ်ဝဲဒၣ် တၢ်ဂ့ၢ်မနုၤလဲၣ်. လူၤကၣ်အဆၢဖးဒိၣ် 6 အဆၢဖိ 37 ဒီး 38 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ထံၣ် ပဖးထဲလဲၣ်. ဒီးသုတစံၣ်ညီၣ်တၢ်တဂ့ၤ, ဒီးတၢ်တစံၣ်ညီၣ်ဘၣ်သုဘၣ်. သုတစံၣ်ညီၣ်ဃာ်တၢ်တဂ့ၤ, ဒီးတၢ်တစံၣ်ညီၣ်ဃာ်ဘၣ်သုဘၣ်. ပျၢ်တၢ်တက့ၢ်, ဒီးတၢ်ကပျၢ်သုတၢ်လီၤ. ဟ့ၣ်တၢ်တက့ၢ်, ဒီးတၢ်ကဟ့ၣ်လၢသုလီၤ. ပှၤကဃီၣ်ကစီဒီ, ကဆီၣ်လီၤဃာ်, ကဂံၢ်ဂူာ်, ဒီးကမၤပှဲၤစိသရိာ်, ဒီးကဟ့ၣ်လီၤလၢသုသးနါပှၢ်လီၤ. အဂ့ၢ်ဒ်အံၤ, ဒ်သုဃီၤဟ့ၣ်တၢ်အသိးန့ၣ်, တၢ်ကဃီၤဟ့ၣ်သုက့ၤသုလီၤ. တနံၤညါအံၤလံာ်စီဆှံတဲတၢ်ရှဲလီၤ. ဒ်နဟ့ၣ်တၢ်အသိး, တၢ်ကဟ့ၣ်နၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ကစၢ်ယွၤဒ်အဝဲဟ့ၣ်ပှၤတၢ်အဂ့ၤကတၢၢ်လီၤကွၢ်. ဘၣ်ဆၣ်တနံၤအံၤ ပတၢ်ဟ့ၣ်က့ၤကစၢ်ယွၤ တဘျီဘျီ မ့ၢ်ဒုးသးမံကီးကစၢ်ယွၤ. အဃိန့ၣ် ယဖးဘၣ်ဝဲဒၣ် စာရေးဆရာတဂၤ လၢအဝဲဒၣ် တနၤန့ၣ်မံမီၢ်ဝဲဒၣ် လၢကစၢ်ခရံာ်သးကဟဲအိၣ်သကိးအီၤလီၤ. ကစၢ်ခရံာ်သးကဟဲအိၣ်သကိးဒီး ကစၢ်ခရံာ်ဂၤန့ၣ် သ့သ့ဘၣ်ဘၣ် တဲဝဲဒၣ် ယအဲၣ်ဒိးဝဲဒၣ် ခိတ်မုန့်, ကစၢ်ခရံာ်ဃ့အီၤခိတ်မုန့်, ဝဲကစၢ်ခရံာ်ဃ့အီၤပှၤတၢ်မနုၤလဲၣ်, မ်အဂ့ၢ် ဖိခွါပၢၢ်လီၤလၢ 4 နၣ်ရံၣ်, တဲဒၣ်သးအီၣ်ကိၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်တဲဒၣ် ယအဲၣ်ဒိးခိတ်မုန့်, စီၤထံဃါကွၢ်အဂီၢ် ခိတ်မုန့်ဒ်တၢ်ကီတၢ်ခဲတ ဖဲန့ၣ်အဝဲဒၣ်ဘၢန့ၢ်ဝဲဒၣ်ခိတ်မုန့် ဘဲဘဲဖိတလိၣ်, ပမ့ၢ်လဲၤလၢထံဂၤကီၢ်တၢ် နွံနုာ်ထံအီၤအစ့ၣ်, ပထံၣ်ဘၣ်အီၤသ့ၣ် အခိတ်သ့ၣ်တဖၣ် နအီၣ်ဘျီဝံၣ်သိဘဲတကလုာ်, ဒီးမ့ၢ်တၢ်တခါလၢ ကမၤန့ၢ်ဝဲဒၣ်ဘဲဘဲဖိလီၤ. ဒီးပာ်လီၤနမူ, ဖဲန့ၣ်န့ၣ် ဝဲဒၣ်ခီဝဲဒၣ် တနံၤအံၤကစၢ်ခရံာ်ကဟဲ, ကစၢ်ခရံာ်ကဟဲ လၢအဝဲဒၣ်ခီတၢ်တတီၤဖိန့ၣ် တဲဒၣ်ကိးဝဲဒၣ် ဂီၤခီဘၣ်, တဟဲလၢကစၢ်ခရံာ်ဘၣ်, ဟဲဝဲဒၣ်လၢ ပ ပှၤမဲာ်ချံတထံၣ်တၢ်တဂီၤ ဟဲတုၤလီၤတဲ ဖါတံၢ်, တၢ်မနုၤအိၣ်ဒီးနၤလၢပအီၣ်သ့တခါခါ ပဘၣ်လဲၤတၢ်ဆူညါ လၢတၢ်မဲာ်တထံၣ်တၢ် ကလဲၤတၢ်ဆူညါန့ၣ် မ့ၢ်တၢ်လၢအကီ အဃိန့ၣ် ပဝဲသ့ၣ်တဖၣ် ယသ့ၣ်နီၣ်ထီၣ်က့ၤဒံး မဲာ်ညါပတံၤအိၣ်ဝဲဒၣ်တဒူၣ် မ့ၢ်ဝဲဒၣ် ဆရာ အဲ လောလား မိသားစုရှိလား ဟဲပိာ်က့ၤဒီပုၢ်ဝဲၢ် ဒီဖိမုၣ်ဒီပှၤလွံၢ်ဂၤ အဝဲသ့ၣ်မ့ၢ်ဟဲတုၤလီၤ တၢ်ကအိၣ်မီၢ်ထူဒီးနဘၣ်လဲၤဃ့ၢ်ပှ့ၤန့ၣ်, တၢ်ကထီၣ်အ့ၣ်သးဒီးနဘၣ်တဲအလၢ်ဝဲမဲာ်ချံတထံၣ်တညီ ယဘါထုကဖၣ်ကစၢ်ယွၤဧၢ, တနံၤအံၤမ်ယကမၤဘၣ်တၢ်ဘၣ်နသးတက့ၢ်. ဘါထုကဖၣ်စံးလီၤဒီးပြဲလီၤ သရၣ်အဲၣ်လီၤလး ဆံးလးဟဲတ့ၢ် နအီၣ်မ့ၢ်ဝံၤဧါ, အီၣ်ပကိးဘၣ်မ့ၢ်ဒံးဧါ, ကဲအီၣ် မၤမ့ၢ်အီၣ်. အဘျီတဲဒၣ် ခဲကနံၣ်အံၤ ကမၤစၢ်ကန့ၣ် ပဝဲသ့ၣ်တဖၣ် ပကဆဲးလဲၤလၢန့ၣ်ပၠံၣ်တီၣ်အဃိန့ၣ် လဲၤဖၠးန့ၢ်ပှၤကါလဲၤမး, လဲၤဃ့ၢ်ဖၠးကါလဲၤမး, လဲၤဃ့ၢ်ဖၠးကါလဲၤမးဒီး အတိၢ်ဒ်တဃ့လၢၤဘၣ် တထူဘၣ်, ကျေးဇူးတင်တယ်ဆရာ, အားနာလိုက်တာဆရာ, အိမ်သာဘယ်မှာလဲ, လဲၤပၠးဒီးအိမ်သာ, အိၣ်လီၤဒီး ဆရာ ရေချိုးချင်တယ်, ချိုး ဝံၤဒီးလွံၢ်ဂၤဒၣ် မ့ၢ်နၤတဂၤတလှဲၣ်ဘျီဒၣ်, အံၤဘျီ တၢ်ကူတဂၤ, တၢ်အံၤမ့ၢ်တၢ်တထံၣ်တၢ်တဂီၤ မၤယၤယဲၢ်စ့ၢ်အီၤ, ယၤသရံးတၢ်တချုး အိၣ်မီၢ်ကိၣ်န့ၣ် ဆရာ ပါးစပ်ချင်တယ်, အိ ပါးစပ်ချင်တာလား, ဘာဖြစ်လဲ, ဆေးလိပ်သွားဝယ်, မၤလဲၤဃ့ၢ်ပှ့ၤဒီးမီၢ်ထူ တၢ်ဝံတအိၣ်မီၢ်ထူနီတဘျီ ပလဲၤဃ့ၢ်ပှ့ၤမီၢ်ထူတၢ်အဲၣ်ထီၣ်ယၤ, အဃိန့ၣ် ယပာ်မၤသးလီၤ, ဟုတ်ကဲ့ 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 ဟုတ်ကဲ့, နာ်က့လံတၢ်အဲၣ်အီၤန့ၣ်ထီၣ်လၢပှ့ၤလံနီၤ, မီၢ်ထူ မီၢ်ထူဒီးနအိၣ်လၢယဘၣ်လဲၤပှ့ၤနၤ ယတအိၣ်မီၢ်ထူနီတဘျီ, နာ်က့လီၤတနံၤအံၤ ကစၢ်ခရံာ် မ့ၢ်တၢ်တခါ လၢအဝဲဒၣ်ပာ်ဖျါတၢ် ဖဲန့ၣ်သရၣ်ဖးဒိၣ်န့ၣ် မဲာ်ချံတထံၣ်တၢ်ဝဲဟဲဘျီ, တၢ်မၤအီၣ်ပသးတၢ်တခါခါ, တၢ်နၢမူအီၤ တၢ်နၢက့ၤ, တၢ်မနုၤလဲၣ် ကစၢ်ခရံာ်မၢဒၣ်, ယမၤန့ၢ်အီၤက့ၤအါလါ, တၢ်ကစၢ်ခရံာ်အီၣ်ထဲတလၢာ်ဘၣ်ဒီးဝဲစ့ၢ်ကီး, ဖဲဘျီန့ၣ် အဝဲဒီးဝဲဒၣ် အ့ အီၣ်လဲၣ် တၢ်ဘျုးလီၤ, အဝဲနာ်က့တၢ်ကစၢ်ခရံာ်အီၣ်က့ၤအိၣ်ဒံးပီဒံး ခီခီခီမုၢ်ဆါခီ, အဝဲမၤဃာ်, မၤကူၣ်ဃာ်စ့ၢ်, နမူဂၤထီၣ်ဆှး, စီၤပထံၣ်ဘၣ်လၢ မုၢ်ဆါခီန့ၣ်, ဟဲလၢတၢ်မနုၤတဂီၢ်လဲၣ်, ဟဲလၢပှၤခီၣ်တဂ့ၤဒိကံတၢ်လီၤ. အဝဲသ့ၣ်သးကလဲၤတၢ်ဆူညါန့ၣ် တဲသရၣ်ဧၢ ပကအိၣ်ဘှံးဖံတဘျီ, အဃိတဘျီဘျီန့ၣ် ပဝဲသ့ၣ်တဖၣ် ပှၤသ့ၣ်တဖၣ်ဟဲတုၤန့ၣ် ပဘၣ်ဆိကမိၣ်ကွၢ်, နါစိၤဒုးဟဲတတုၤဘၣ်, မ့ၢ်ဟဲမ့ၢ်တုၤလံန့ၣ် ဘၣ်ဆိကမိၣ်လံ, ပှၤသ့ၣ်တဖၣ်အံၤ, ဖဲလီၤတဲသရၣ်ဧၢ ဘၣ်လဲၤတၢ်ဆူညါ တၢ်မနုၤအိၣ်လဲၣ် တၢ်မနုၤမၤတအိၣ်, သုမၤတတဲဆိဃာ်ယၤ လၢတၢ်မနုၤနၢမူတဂၤက့ၤ, န့ၣ်သးမဒီကစၢ်ခရံာ် ကစၢ်ခရံာ်သးကအီၣ်, တညါအံၤဃ့အီၣ်ယၤက့ၤ, အလါ နတၢ်အိၣ်ပှီန့ၣ်, ဒီးပှၤဝဲဖဲပသးဝံၤဘၣ်ဆဲးလဲၤတၢ်ဆူညါအံၤ ဒီးတၢ်တဖုဒုမ့ၢ်တဒီးဒုမ့ၢ်ဒၣ်ဟီ, ဒီးအီၣ်ဒီးဝဲတခီ အိၣ်ဒံးတခီလီၤ, ကစၢ်ခရံာ်ဟဲဒီးဟဲတဲတဲ ဒဲအံၤဒၣ်ကလဲာ်, စီၤဖဲန့ၣ်ဝဲခီတံၢ်ဟးခီ, အခီဖျိဟဲဒီးလၢတၢ်မနုၤလဲၣ်န့ၣ် ပှၤဃ့အီၣ်တၢ်တဂီၢ်, ပှၤဃ့အီၣ်တၢ်ဒီးတအံၤတညါဃ့အီၣ်တၢ်ဘှံးပတ့သး, အီၣ်စ့ၢ်နီၣ် နတၢ်မနုၤအိၣ်လဲၣ် ပထံၣ်နက့ၤတခီဒီးအါ သ့အီၣ်ကသ့အံၤကစၢ်ခရံာ်တၢ်, အဃိန့ၣ်တနံၤအံၤပဝဲသ့ၣ်တဖၣ် ကစၢ်ခရံာ်အတၢ်မၤလိာ်ဝဲဒၣ်လီၤ ခံထံၣ်လီၤ. အဲၣ်ယွၤနကစၢ် လၢနသူၣ်ကံၢ်နသးလဲ, တၢ်လၢသူၣ်ကံၢ်သးလဲန့ၣ်တၢ်လဲၣ်, စိတ်နှလုံးအကြွင်းမဲ့, တနံၤအံၤကစၢ်ယွၤနဘၣ်အဲၣ်အီၤန့ၣ်, ပဝဲဒၣ်ပတဲအဲၣ်ကစၢ်ယွၤလီၤ. ဘၣ်ဆၣ်ကစၢ်အကလုၢ်ကထါက့ၤထးအီၤဒီးပှၤတဘီတၢ်မနုၤလဲၣ်, ပှၤလၢသုထံၣ်အီၤ, သုအဲၣ်အီၤ, မ့ၢ်တကဲဘၣ်ဒီး သုစံးသုအဲၣ်ယၤန့ၣ်တၢ်မနုၤလဲၣ်, မ့ၢ်သုလီတၢ်လီၤ. မ့ၢ်တၢ်ကလီကလီလီၤ. အဃိန့ၣ်တနံၤအံၤ မတၤဘၣ်တထံၣ်ဘီကစၢ်ခရံာ်အီၤ, အဃိန့ၣ် တနံၤအံၤပဝဲသ့ၣ်တဖၣ် သရၣ်ဖးဒိၣ်တဂၤဟ့ၣ်ပှၤတၢ်မၤလိဖးဒိၣ်လၢတၢ်မနုၤလဲၣ်, မနၤခီဘျီန့ၣ် သးသးဒိၣ်ပသ့, ကစၢ်ယွၤန့ၣ် ဆိကမိၣ်တလီၢ်နကီၢ် နလီၢ်ပသ့နကီၢ်, နတဲနၤအိၣ်တကီၢ် ယခီခီပသ့နၤ ဒီနံၤယက့ၤမိၢ်လၢာ်လၢခံနကီၢ် တၢ်မနုၤမၤတလၢာ်, ဖဲန့ၣ်ကစၢ်ခရံာ်တဲလဲၣ် ယဟဲအီၣ်သၢဘျီလံမး, နဟဲအီၣ်ဒ်လဲၣ်ဆံးလဲၣ်, ဟဲတၢတဘျီန့ၣ် ယဟဲဒ်သိးတၢ်မနုၤလဲၣ်, ပှၤမဲာ်ချံတထံၣ်တၢ်မး, အိ ကစၢ်ဧၢ အန့ၣ်နၤလီၤ. အဃိန့ၣ် ပမ့ၢ်ကွၢ်ဖဲမးသဲ 25 န့ၣ် တၢ်တခါအံၤလီၤ. ပှၤလၢအိၣ်လၢစုထွဲသ့ၣ်တဖၣ်န့ၣ်မး, ဖဲယဘၣ်ဆူးဘၣ်ဆါအခါ, ယလီၤဃိာ်အခါ, တၢ်သးဝံၣ်သးအခါ ယအိၣ်ဘ့ၣ်ဆ့ကၤဘၣ်မနုၤလဲၣ်. တၢ်ဟံးလၢတမ့ၢ်တၢ်ဟ့ၣ်ဖးဒိၣ်ဘၣ်နီၤ, အိၣ်ဒၣ်တၢ်မနုၤလဲၣ်. တၢ်ဖိလၢနမိၢ်နမဲာ်ဖိ, အခီပညီတၢ်လၢပတပာ်သူၣ်ပာ်သးဖိန့ၣ် ဘၣ်ဆၣ်ကစၢ်ယွၤကွဲးဃာ်ဝဲ, အဃိန့ၣ် အအံၤန့ၣ်အမးနၤ, အဃိန့ၣ် နကဒီးစဲးဝဲဒၣ် အဲၣ်စ့အမး 20, အန့ၣ်န့ၣ် ဝဲကဟ့ၣ်နၤအမး 20 ပှဲၤပှဲၤဒိၣ်, နာ်က့တမးတၢ်ဖိအိၣ်ဝဲဒၣ်အမး 20 အန့ၣ်ခါသ့ၣ်ယၤ တဘိတမး, အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်ဖိကျါအံၤန့ၣ် မ့ၢ်တၢ်တခါလၢ ပဘၣ်ပာ်သူၣ်ပာ်သး, ယဟဲမုၢ်ဆါခီတဘျီဒံးမး, နဟဲဒ်သိးမတၤလဲၣ်, ယဟဲဒ်သိး ပ ပှၤလၢအခီၣ်တဂ့ၤသ့ၣ်တဖၣ် အန့ၣ်န့ၣ်က့မ့ၢ်နၤလၢအါမံၤ ဒီးက ယဟဲဒ်သိးပှၤဃ့အီၣ်တၢ် အဃိန့ၣ်တနံၤအံၤပဝဲသ့ၣ်တဖၣ် တုၤ Christmas တုၤလၢလါတလါညါအံၤန့ၣ် နမ့ၢ်အဲၣ်ကစၢ်ယွၤဒုး တနံၤညါအံၤ တၢ်မၤလိာ်ခံထံၣ်တထံၣ် လၢမ့ၢ်ဒၣ် တၢ်အဲၣ်ပှၤလၢပဃၢၤဒုး သးပ့ၤနီၣ်တဂ့ၤ. အဂ့ၢ်ဒ်လဲၣ်, တနံၤညါအံၤ မ့ၢ်တၢ်တခါလၢကစၢ်ယွၤတဲဝဲဒၣ်န့ၣ်လီၤ. အဃိန့ၣ် တၢ်ဂ့ၢ်ဖိလၢအဒုးမၤမုာ်ပသး, အဃိန့ၣ်ယပၢ်န့ၣ် လဲၤလၢဟံၣ်တဖျၢၣ် အပၢ်န့ၣ်အါတက့ၢ် မ့ၢ်ဟးဘါယွၤန့ၣ် ဟးစၢၤဒၣ် စလ့ပဲာ်ဖိတဖျၢၣ်န့ၣ်လဲၤတုၤလၢဟံၣ်တဖျၢၣ်လီၤန့ၣ် ဖိသၣ်တဂၤထံၣ်အီၤတဲ, အမိၢ်မိၢ် ကစၢ်ယွၤဟဲဟံး ကစၢ်ယွၤသးကဟဲဘါယွၤတၢ်, အဘျီ တၢ်တခါမ့ၢ်စ့ၢ်ကီး, ဖိသၣ်တဂၤန့ၣ် တၢ်ဂိၢ်တၢ်ခုၣ်ပသ့ဆၢကတီၢ်ဒ်ဆၢကတီၢ်န့ၣ်, တၢ်လၢအလိၣ်ဒီးအဝဲသ့ၣ်န့ၣ် မ့ၢ်တၢ်မနုၤလဲၣ်, အီက့ၤကလၢာ် လၢဝဲဒၣ် တၢ်မၤဘၢခိၣ်, သးလီဝဲနၤအံၤ လဲၤကွၢ်ဒၣ်လၢစတူစဲး ပှ့ၤမးတန့ၣ် တၢ်လၢထံဂၤကီၢ်န့ၣ် တၢ်လၢနလဲၤဝဲဒၣ်ဆဲးဝဲဒၣ်တနီၤ ပှၤကိးဒၣ်လၢတၢ်မနုၤလဲၣ်န့ၣ် အါတက့ၢ်ပလဲၤလၢ Seventh Day Adventist ဆဲး, အဝဲသ့ၣ်န့ၣ် နလဲၤရ့ စ့ကဲး ဒီတဆဲးဒီးမးန့ၣ် အဝဲသ့ၣ်ပာ်ဝဲဒၣ်လၢတၢ်မနုၤလဲၣ် discount အဆဲးဖိန့ၣ်အိၣ်, ပှၤဖိသၣ်တဂၤန့ၣ် ဖျါလၢပှ့ၤတန့ၢ်ဘၣ်, ဒီးနလဲၤလၢထံဂၤကီၢ်တဘျီ ဝဲပူၤလီၤဃာ် အီဆံကလၢဒီဒူၣ်, တနီၤနီၤတုၤလၢစၣ်တယါထံး နသးလီနလဲၤဆံးသ့လီၤ. ပှၤလၢဖျါလၢဖိသၣ်တဂၤန့ၣ် တမၤန့ၢ်ဝဲတၢ်နီတမံၤ လဲၤလၢစတူစဲးဘျီကပၤ, ဖဲန့ၣ်ပှၤတဂၤပှ့ၤပှ့ၤတၢ်, ယတဲပှ့ၤပှ့ၤပှ့ၤတၢ်မး တၢ်နလဲၤပှ့ၤလၢထံဂၤကီၢ်န့ၣ် တၢ်ဖးကီ, ဖံဘိၣ်ခိၣ်, အဝဲဒၣ်လဲၤတုၤလၢထံဂၤကီၢ်အခံ ဖံဘိၣ်ခိၣ်န့ၣ်အိၣ်လၢအီစထြ့လယါန့ၣ်, အဝဲဒၣ် tissue လၢာ် ကလဲၤပှ့ၤ tissue, ဒီးတၢ်ဖံအမါတမ့ၢ်ကိး tissue လၢကလီဝါတလီၢ်ဘၣ် လဲၤ အညိၣ်စုတခါတခါ, လဲၤပှ့ၤအညိၣ်စုကလီဝါဘျီန့ၣ် ဘျီဘျီကညီလဲၤပှ့ၤန့ၣ် ဘၣ်ဟးပိာ်ဝဲခံ, အဘျီကကိး tissue ဒီးကိးတဘၣ်, အကွၢ်တၢ်လၢအဂၤလၢ tissue, ကွၢ်လၢအဂၤလၢ tissue ဒီးပှၤစတူစဲးတဖျၢၣ်ဖျၢၣ်ဒၣ် မးတဆံးဒၣ်န့ၣ်, ကအိၣ်ထဲသိးက့ၤမၤစ့ဒီတဘ့ၣ်မးတကး, အိၣ်သၢကထြၢလွံၢ်ကထြၢ ဃုလီၤ ဃု tissue တဘၣ်, လၢခံဘျီအကွၢ် ဘျီကလီဝါစဲးကစၢ်လၢဟးပိာ်ခံ, မ့ၢ်တၢ်လၢသးကဟဲပှ့ၤမ့ၢ် မ့ၢ်သးကဟဲဟုၣ်တၢ်ဟီ, အဝဲဟးဘိၣ်ဃာ်ခိၣ်မ့ၢ်န့ၣ်, အဘျီန့ၣ် လဲၤဘျီန့ၣ် this one, this one, ကလီဝါတလီၢ်ဘၣ်ဘၣ်ဒ်, အလီၤဝဲဘ့ၣ်လီၤန့ၣ် ဝဲစီၣ်ဝဲဘၣ်ထီၣ်လၢတၢ်ဖိကိၣ်ဖးယံၤညါ, အဝဲဆိကမိၣ်လၢ tissue, ဘျီဝဲပာ်လီၤလၢအမဲာ်ညါ မ့ၢ်လၢ CD ခွံ CD အခွံတဃီ, တထူအတၢ်နတဲ this one ဘၣ်က့ၤစီၣ်ပသ့ CD တဖၣ်, တမ့ၢ် tissue, အဃိန့ၣ် မ့ၢ်တၢ်တခါလၢ အခဲန့ၣ် တဂၤလၢပှၤလၢအမဲာ်န့ၣ်လဲၤကျ့ၤဘၣ်လၢတၢ်ချၢ ဘှ့ၣ်မုၢ်ပစီလီၤထံဖိသၣ်တဂၤ, တၢ်အိၣ်တၢ်ခုၣ်လၢအဝဲဒၣ်လဲၤဆွဲဒီးဆူလဲၤကိးဒၣ်, ယကွၢ်ထံဂၤကီၢ်န့ၣ် ပတဲလီၤတဘျီတဘျီန့ၣ် တၢ်ကူတၢ်လၢလီၤ ဘၣ်ဆၣ်နလဲၤကွၢ် homeless ဝဲယံၤလီၤ, တဘျီနဒိးကါဝဲတလါထီၣ်ဒီး I am homeless လၢတၢ်ဂ့ၢ်ဒ်အံၤအဃိ အါ နကွၢ်, ဒီးစ့သမားသ့ၣ်တဖၣ်န့ၣ်က့ အိၣ်လၢဖီကရၢၢ်န့ၣ် ပှၤမၤန့ၢ်အီၤဒဲဖိတဖျၢၣ်တဖျၢၣ်တဖျၢၣ် ပဒိၣ်ဒုးကွၢ်ထွဲမး, နာ်က့အဝဲသ့ၣ်ဖၠးကသံၣ်တန့ၢ်ဘျီန့ၣ်, အဝဲသ့ၣ်တဖၣ်အိၣ်လၢ နကွၢ်တဘျီဘျီအါကံလီၤ နလဲၤဟ့ၣ်အသးခု, တနီၤနဘၣ်ပျံၤအီၤအိၣ်ဒံး, အခိၣ်သူဖးထီဒီး နခါမူဖးထီလီၤပျံၤလီၤဖုးသ့ၣ်တဖၣ်အိၣ်စ့ၢ်ကီး, နကွၢ်တဘျီန့ၣ် လၢလ့ၣ်မဲာ်အူအတန့သ့ၣ်တဖၣ်န့ၣ် နကွၢ် homeless သ့ၣ်တဖၣ်အိၣ်အါကံလီၤ တနီၤဒိၣ်တၢ်ဂ့ၤသူၣ်စၢ်သးဘီၣ်လီၤ, ခီဖျိတၢ်မနုၤလဲၣ် အဝဲသ့ၣ်အ point မ့ၢ်တၢ်လၢထံဂၤကီၢ်န့ၣ်မ့ၢ် point အိၣ် 8 point တနီၤ 12 တနီၤနမ့ၢ်တိုက်ကားန့ၣ် လီၤ နမ့ၢ်အ point လီၤဘျီလၢကဲအဝဲသ့ၣ်အ point လၢမၤတၢ်မနုၤမၤတသ့လီၤ ကဲထီၣ် homeless သ့ၣ်တဖၣ် ဒီးတနီၤလၢကသံၣ်ကသီအဃိ ကိးဝဲဒၣ်စ့ၢ်ကီးလီၤ. စီၤပထံၣ်ဘၣ်ဖဲန့ၣ် ဖိသၣ်တဂၤ အဝဲဒၣ် အမိၢ်ပှ့ၤအီၤတန့ၢ်ဒီးလဲၤခီ ဖဲန့ၣ်ပှၤတဂၤလဲၤတွဲထီၣ်စု ဒီးတဲအီၤဒ်လဲၣ်, ဟဲပိာ်ယခံ ယကဟ့ၣ်နၤတၢ် လါတလါယဲမ့ၢ်ခရံာ်အိၣ်ဖျဲၣ်လါအဃိန့ၣ် နသးလီတၢ်မနုၤဃ့, ထဲယသးလီဘိပနၢ်တခိၣ် အါ ဟံးစၢ်ကီး, ယသးလီအီကံကလၢၤဒိၣ်ဒိၣ်တဘ့ၣ် ဟံးစၢ်ကီး တကးဒံးဘၣ် ယသးလီန့ၣ်လၢယပုၢ်အိၣ်တ့ၢ်လၢယတဂၤမး အဝဲန့ၣ် အဖျိးခံတအိၣ်ဘၣ် အဃိန့ၣ် ပှ့ၤန့ၣ် ဖဲန့ၣ်ပှ့ၤန့ၣ်ခဲလၢာ်လဲၤရှဲလၢကီၢ်နၢ် ဟဲက့ၤတွဲဒီးဖိသၣ် ဒီးဖိသၣ်တဂၤကွၢ်ဒီး မုၢ်ဂၤမုၢ်ဂၤ, နၤန့ၣ်နမ့ၢ်ကစၢ်ခရံာ်ဧါ. ဒီးမ့ၢ်တၢ်တဲ ယတမ့ၢ်ကစၢ်ခရံာ် နာ်က့ယဒီပုၢ်ဝဲၢ်ဒီးကစၢ်ခရံာ်, ယဆိကမိၣ် ယကွၢ်နၤတဂၤ နကဘၣ်ဒီပုၢ်ဝဲၢ်ဒီးကစၢ်ခရံာ်လီၤ. အဃိန့ၣ် တနံၤအံၤဝဲကွၢ်မဲာ်ပှၤပျံၤပှၤ, ကွၢ်မဲာ်ပှၤပျံၤ ကဒီပုၢ်ဝဲၢ်ဒီးကစၢ်ခရံာ်န့ၣ်ဒ်သိး ပှၤတနီၤတဲကတိၤတၢ်ဒီးပှၤမၤတဘူၣ်ဘၣ်ဒီးဘၣ်. အဃိန့ၣ် တနံၤအံၤ မ့ၢ်တၢ်တခါလၢမၤဆိကမိၣ်က့ၤ, တနံၤညါအံၤ လၢခရံာ်အိၣ်ဖျဲၣ်န့ၣ် နကတဲာ်ကတီၤဃာ် တၢ်ဟ့ၣ်လၢနခိၣ်နဃၢၤသ့ၣ်တဖၣ်အဂီၢ် မ့ၢ်တၢ်ဟ့ၣ်မနုၤလဲၣ်. တနံၤအံၤအဝဲသ့ၣ်တဖၣ် နမ့ၢ်အဲၣ်အီၤမး, တနံၤညါအံၤ ကစၢ်ခရံာ်တဲဒၣ် မ့ၢ်အလီၤဂာ်လၢနအဲၣ်ယၤလီၤ. အါတက့ၢ်အဝဲသ့ၣ်တဖၣ် ပဘၣ်ထွါကွံာ်ပမဲာ်ထံကလၤ တၢ်ဒီမါဝၤခံဂၤ သထ့ ဒီးသံၣ်ဘှဲ အဝဲသ့ၣ်တဖၣ်ထီၣ်ပှၤကဟဲအိၣ်လၢတၢ်ဖီခိၣ် ဒီးအဝဲသ့ၣ်န့ၣ် အမါန့ၣ်တနံၤန့ၣ်ကွၢ်လီၤ သးဘိ နဟဲပာ်ယၤ ယၤကွဲးတဂၤတၢ်မနုၤလဲၣ်, တၢ်ဘၣ်အၢဘၣ်သီ, နကွၢ်ပှၤတကျါလၢန့ၣ် ဆံၣ်အဖိယါလၢ်ဒီးတဘျီဘၣ်, နကွၢ် ဆံၣ်ဝဲဒၣ် အဝဲသ့ၣ်အထါဝဲတဘျီဘၣ်, ဟါ တနံၤတနံၤန့ၣ် အဝၤနာ်က့ဘၣ်ထီၣ်တၢ်မၤဒီးအမါန့ၣ် ထီၣ်ပှၤသီသီစိၤဒီး အဝဲဒၣ်တတဲဃီတၢ်နီတမံၤ, ဘၣ်ဆၣ်တနံၤန့ၣ် အဝၤန့ၣ်မၤချုး အလီၤမၤကဆှဲကဆှီဆံၣ်ထွါကွံာ်မးသ့ၣ်တဖၣ်ခဲလၢာ်ခဲဆ့လၢအဝဲဂီၤဃီပၢၢ်လီၤ. ဟဲ တၢ်လီၤဆီတၢ်လီၤဆီယဝၤဧၢ, တနံၤညါအံၤဟံၣ်ဘၣ်ခီန့ၣ် ဆံၣ်ဝဲဒၣ် အဝဲသ့ၣ်အဖိအကူသိးစီ, ကၤဝဲသ့ၣ်တဖၣ်စီမးစီ, ထါဝဲသ့ၣ်တဖၣ်စီမး, အဝၤတဲတမ့ၢ်အဝဲသ့ၣ်ဆံၣ်တစီဘၣ်, ယထွါဝံၤမၤတဂီၤညါအံၤလီၤ. ဒီးအဃိန့ၣ် တနံၤညါအံၤပမဲာ်ထံကလၤတဘ့ၣ် ဒီသးဒီမၠးမးလီၤ. မ့ၢ်ပတၢ်န့ၣ်မၠးမးန့ၣ် ပှၤမၤလၢဟီၣ်ခိၣ်အဃိ တဲဘၣ်ပဟးထံၣ်တၢ်လီၤလၢ ပှၤဟီၣ်ခိၣ်ဖိတၢ်ဂံၢ်စၢ်ဘါစၢ်လီၤ. အဃိန့ၣ် တနံၤညါအံၤဘၣ်ထွါဝံၤစ့ၢ်ကီး ပတၢ်ထံၣ်သ့ၣ်တဖၣ် လၢတဂ့ၤသ့ၣ်တဖၣ် အဂ့ၢ်ဒ်လဲၣ်, မါသထူစၢ်တဲတၢ်ကတိၤအိၣ်ဒၣ်တထံၣ်တဲလဲၣ်, ပှၤတဂၤလၢ နဆိကမိၣ်လီၤထဲ နပာ်ဒံးပာ်ကမၣ်န့ၣ် နအဲၣ်အီၤတၢ်ဆၢကတီၢ်ကအိၣ်လၢဖဲလဲၣ်တဆံလဲၣ်. အဃိန့ၣ် တနံၤအံၤ ပဝဲသ့ၣ်တဖၣ်ဖဲခရံာ်အိၣ်ဖျဲၣ်ဆၢကတီၢ်အံၤန့ၣ် မ့ၢ်တၢ်ဂ့ၢ်တခါ လၢပှၤလၢအဘၣ်ထွဲဒီးနၤလၢအမ့ၢ်ဒၣ် ပှၤခိၣ်ဃၢၤသ့ၣ်တဖၣ်အံၤန့ၣ် ဒ်နဟ့ၣ်အသိး အဝဲသ့ၣ်တဖၣ်ကစၢ်ယွၤကဟ့ၣ်က့ၤနၤ ကတရူးဝဲဒၣ် တၢ်ယဖုတၢ်န့ၣ်အမီထိၣ်တဲမလဲၣ် ကဃီၣ်ဝဲဒၣ်ကစီဒီ မီမီကၠံ ဒီးတၢ်မလဲၣ် ကဆီၣ်လီၤဂာ်သ့ၣ်ထါအိၣ်မုၢ် ဘျီကဂံၢ်ဂူာ်ဝဲဒၣ် ဒီးကမၤပှဲၤစိခိၣ်ဒံး နလဲၤပှ့ၤတၢ်လၢပယီၤမ့ၢ်အဆဲး နလဲၤပှ့ၤစံဒံတဘ့ၣ် ကၠီပသံနၤမးမးကမ့ၢ်ဧါ အဝဲသ့ၣ် နိၣ်စံၣ်ပူၤအခံဒၣ်ဒိဆူဂာ်ဝဲန့ၣ် အိၣ်ဒၣ်ထဲအံၤလီၤ မးမးနီၤ အတၢ်မးနာ်က့ထဲလီၤ ပှၤတၢ်တမးနာ်က့ထဲလီၤ အဃိန့ၣ် မ့မ့ၢ်ကစၢ်ဒ်တၢ်မလဲၣ် တဲတၢ်မလဲၣ် တဲဒၣ် ကတရူးဝဲနၤဝံၤလီၤတၢ်မလဲၣ် ကက့ၤ မ့မ့ၢ်နလဲၤပှ့ၤဃုသးန့ၣ် အဝဲသ့ၣ်ထိၣ်နၤပြံ တသဂုာ်နၤနီတစဲးကအိၣ် စံးတဲမလဲၣ် ကမၤပှဲၤစိကရိဒီးကဟ့ၣ်လီၤနၤ လၢသုသးနါပှၢ်လီၤ. တၢ်လၢန့ၣ် တၢ်လၢကစၢ်ယွၤန့ၣ် အဝဲကဟ့ၣ်က့ၤနၤတုၤလၢနသးနါပှၢ်ထံ အဂ့ၢ်ဒ်အံၤ သုဃီၣ်ဟ့ၣ်တၢ်အသိးန့ၣ် တၢ်ကဃီၣ်ဟ့ၣ်က့ၤသုလီၤ. အအံၤမ့ၢ်တၢ်တခါလၢတနံၤညါအံၤပမၤလိဝဲဒၣ် တၢ်ဟ့ၣ် လၢပခိၣ်ပဃၢၤသ့ၣ်တဖၣ်အဂီၢ် တၢ်သၢခါတခါဒီးအကတၢၢ်တခါဒ် လၢ နကစၢ် ယကစၢ်အဂီၢ် နကတဲာ်ကတီၤတၢ်ဟ့ၣ်မနုၤလဲၣ်. လၢနကစၢ် ဒီးယကစၢ်အဂီၢ် နကတဲာ်ကတီၤတၢ်ဟ့ၣ်မနုၤလဲၣ်. မုၢ်ကီၢ်ပဖးဝဲဒၣ် ခံကရံၣ်သူး 9 ဆၢဖိ 15 ပထံၣ်ဘၣ်ဝဲဒၣ်လၢ ပြော၍မကုန်နိုင်သော ဘုရားသခင်၏ဆုကျေးဇူးတော်ကို အောက်မေ့၍ချီးမွမ်းခြင်းရှိစေသတည်း. ပြော၍ကိုမကုန်နိုင် ဘုရားရဲ့ကောင်းကြီး အဃိန့ၣ် တနံၤညါအံၤ တၢ်လၢကစၢ်ယွၤဟဲဟံးန့ၢ်ဝဲဒၣ် ပှၤကညီအက့ၢ်အဂီၤန့ၣ် အမ့ၢ်ဝဲဒၣ်တၢ်ဟ့ၣ်ဖးဒိၣ်တခါ လၢတနံၤအံၤ ပထိၣ်သတြီၤဒီးတၢ်မနုၤမးတသ့ဘၣ်. အဂ့ၢ်ဒ်လဲၣ် ပဝဲပှၤကညီသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢတကြၢးဒီးကစၢ်ယွၤနီတစဲး, ဘၣ်ဆၣ်ဒ်သိးကစၢ်ယွၤဟဲရ့ထီၣ်က့ၤပဝဲသ့ၣ်တဖၣ်ကသ့အဂီၢ် ဟဲဟံးဝဲဒၣ် ပှၤကညီအက့ၢ်အဂီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ယွၤသ့ပာ်လုၢ်ပာ်ပှ့ၤပဝဲသ့ၣ်တဖၣ် လၢအတၢ်အဲၣ်ပှၤလီၤ. အဃိန့ၣ် Mother Teresa လီၤ အဝဲဒၣ်တဲဒၣ်ဒ်လဲၣ်, ယဲအံၤတၢ်ဆါအံၤ ပှၤဟဲစံးဝဲဒၣ်တၢ်ဆါဟံၣ်န့ၣ် တဲဝဲဒၣ်ဒ်လဲၣ်, ပှၤတဲ Mother နတၢ်ဆါတခါ နတၢ်ဆါအံၤခါအင်္ဂါမးတညီ ကသံၣ်တအိၣ် ကတဲာ်တအိၣ် တဲဒၣ်ယဲအံၤပှၤဆါန့ၣ်တလိၣ်ကသံၣ်ဒီး တလိၣ်ကတဲာ်အလိၣ်တၢ်အဲၣ်ဟီ, တနံၤညါဟီၣ်ခိၣ်တဘ့ၣ်န့ၣ် လိၣ်ဒၣ်တၢ်အဲၣ်လီၤ. အဃိန့ၣ် မ့ၢ်တၢ်တခါ အဃိန့ၣ်လၢအပူၤကွံာ် တၢ်ထီဒါတၢ်သီသီအခါန့ၣ် ပှၤတဲ ပှၤတဲဝံပဲနးဒီးမ့ၢ်ဒ်မ့ၢ်အီၤလီၤကွၢ်, ပှၤတဲပသ့ၣ်သုးခိၣ်ဖးဒိၣ်တဂၤအဂ့ၢ် လၢဖါတံၢ်ဖုခီၣ်တဂၤန့ၣ် အဘျီယဲနာ်က့ အီ တၢ်လၢကစၢ်ယွၤန့ၣ် အဲၣ်ပှၤခဲလၢာ်လီၤ. ယဆိကမိၣ် အဘျီမုၢ်နၤခီယမံမီၢ် ဖါတံၢ်ဖုခီၣ်ဟဲဃ့ဘျၢယၤထံန့ၣ် တဲသးကဘျၢထံ ဃ ဃိအံၤ တၢ်တခါအံၤဒ်မး မ့ၢ်ယဘျၢထံဒုး ပှၤကတဲယၤဒ်လဲၣ် လၢယတၢ်မံမီၢ်ပူၤ ယစံးတအိၣ်ဆါတအိၣ်, ယဘၣ်သံကွၢ်မတၤလဲၣ်. ဖဲန့ၣ်ဘျီန့ၣ် ယတဲအိၣ် မ့မ့ၢ်ကစၢ်ခရံာ်ဒုးကဘျၢဝဲဒၣ်အီၤ စ့ၢ်ဒီး ယဘျၢထံဝံၤလံဘၣ်န့ၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ယွၤအဲၣ်အီၤခဲလၢာ်ခဲဆ့လီၤ. ပဝဲသ့ၣ်တဖၣ် ပမ့ၢ်ကွၢ် ကစၢ်ယွၤအဲၣ်ဒၣ်ပှၤခဲလၢာ်ခဲဆ့လီၤ. လီၤကမၢကမၣ် စီၤဘၤနၤဘး မ့ၢ်ဝဲဒၣ် ပှၤထီဒါတၢ်, မ့ၢ်ပှၤတဂၤလၢအမၤသံတၢ်, မ့ၢ်ပှၤတဂၤလၢအလီၤဃိာ်, မ့ၢ်ပှၤတဂၤလၢစီၤပၤဘၣ်ယိၣ်တၢ်လၢကပူထီၣ်တၢ်န့ၣ်, စီၤဘၤနၤဘးတဂၤလၢအအၢသံ, ထူၣ်စုညါသၢကလီၢ် လၢအမ့ၢ်ဒၣ်တၢ်ဘျၣ်သၢဂၤအဂီၢ်, ထူၣ်စုညါသၢကလီၢ်လၢတၢ်ဘျၣ်သၢဂၤအဂီၢ်န့ၣ်, မ့တမ့ၢ်လၢကစၢ်ယွၤအဲၣ်နၤန့ၣ်, တနံၤညါအံၤမ့ၢ်တၢ်လီၤတၢ်သုးသပှီၤလီၤ. စီၤဘၤနၤဘး ပထံၣ်ဘၣ်ဝဲဒၣ် အဝဲဒၣ်ဟးလူၤပိာ်ဝဲဒၣ် တမ့ၢ်ဘၣ်အံၤ မတၤတဂၤဟဲနုာ်လၢယလီၢ်လၢပှၤတသးလီအီၤလဲၣ်. ဟးလူၤပိာ်အံၤ တၢ်တဂၤအံၤဘၣ်တၢ်တီၢ်ပသ့အီၤ, ပှၤတဂၤအံၤယီၤပသ့ထူၣ်စုညါထံတဘၢၣ်ဘၢၣ်, ပှၤတဂၤအံၤ တမ့ၢ်မးပှၤတဂၤလၢ အကြၢးသံန့ၣ် အနီၢ်နီၢ်န့ၣ် ထူၣ်စုညါလၢအခၢၣ်သးတခါအံၤန့ၣ် ယတၢ် ယတၢ် အခိၣ်ကိးညါ, မ့တမ့ၢ်လၢကစၢ်ခရံာ်ဝဲ ပကတၢ်ကလဲၤလၢဘၤနၤဘးအထူၣ်စုညါဒဲးဘၣ်, အန့ၣ်ဒ်တဂ့ၤ, စီၤပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် သ့ၣ်ညါဝဲဒၣ်လၢက့ၤအသးဘၣ်ဒိနၤ, အသးဘၣ်ဒိ စီၤဘၤနၤဘးထံၣ်ဝဲဒၣ်ခရံာ်, တုၤတၢ်စီၤဘၤနၤဘးလၢအသံမးအသးဘၣ်ဒိဒီးထံၣ်ဝဲဒၣ်တခါအံၤန့ၣ် ဝဲတနံၤတုၤတခ့ထံၣ်ပသးတဘၣ်ဒိ, ဟးအီၣ်တၢ်ကပီၤဘဲဖၢလီၤ. အဃိန့ၣ် မ့ၢ်တၢ်တခါလၢပဘၣ်ဆိကမိၣ်က့ၤ, ပထံၣ်ဘၣ်လၢတၢ်မနုၤလဲၣ်, သ့ၣ်ဖျၢၣ်ထူၣ်စုညါ လၢကစၢ်ခရံာ် အဝဲဒၣ်ထီၣ်ဝဲဒၣ်လၢ အဝဲကဘၣ်ထီၣ်အလီၢ်အံၤန့ၣ် တၢ်လၢဘၤနၤဘးအၢတူၢ်ကီၢ်, အမံၤန့ၣ်အၢတူၢ်ကီၢ်, အၢမးတဂၤအကီၢ်တူၢ်ဒံး, အဃိန့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ် အဝဲဒၣ်အသးတမုာ်, ဒီးပထံၣ်ဘၣ်လၢအဝဲဒၣ်တၢ်မူဒ် ပတကွဲးအဂ့ၢ်လီၤလီၤဆီဆီဘၣ် ဒီးတဖျါက့ၤစီၤရှဲရှဲလဲလဲဘၣ် နာ်က့ပထံၣ်ဘၣ်လၢ အဝဲဒၣ် အသးတမုာ်လၢတၢ်ဂ့ၢ်တခါဒီး ကမ့ၢ်ပှၤတဂၤလၢယဆိကမိၣ်သ့ၣ်ညါဝဲဒၣ် နာ်က့ကအၢၣ်လီၤတူၢ်လိာ်ကစၢ်ခရံာ်စ့ၢ်ကီးလီၤ. အဃိန့ၣ် တနံၤညါအံၤကစၢ်ခရံာ် အတၢ်ဟဲတူၢ်တၢ်မ့ၢ်ကွၢ်သး the Passion of Christ ခါ ပှၤတီၢ်ပသံအီၤ စၢၤအသးနုာ် ဘ့ၣ်ဖျီၣ် အန့ၣ်ဒီးမၤန့ၣ် ပှၤတနီၤကွဲးဒၣ်တဲ အါန့ၢ်ဒံးအနံၤဒံး ကစၢ်ခရံာ်ဝဲကတီၢ်အသံလီၤန့ၣ် အကတီၢ်အသံလီၤ ဘၣ်ဆၣ်တသံဘၣ် တၢ်တၢ်ကွဲးအသးန့ၣ်အိၣ်လၢတၢ်မနုၤလဲၣ် အဝဲဒၣ်ကဘၣ်သံလၢသ့ၣ်ဖျၢၣ်ထူၣ်စုညါလီၤ ဘၣ်ယိၣ်ဒံးထူၣ်စုညါဒံး အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်လၢအဟဲလီၤတခါအံၤန့ၣ် ကဟဲဂီၤဒီးအတၢ်တတူၢ်လိာ်အီၤ တကးဒံး ပှၤအၢတဂၤကထူၣ်ဖျဲးအဂီၢ်ဒီး ဘၣ်တၢ်ကိးထီၣ်က့ၤအမံၤ လၢကဘၣ်ထီၣ်သ့ၣ်ဖျၢၣ်ထူၣ်စုညါအလိၤအဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ခရံာ် အဝဲဒၣ်အညိကွံာ်တၢ်ခဲလၢာ်လၢပဂီၢ် ဒီးမ့ၢ်တၢ်တခါလၢအဝဲဒၣ်ဟဲလီၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်ဒီး တနံၤညါအံၤဒ်အိၣ်ဒၣ်ပကပီၢ်ယၢ်လီၤပသးလၢတမ့ၢ်လၢပကတူၢ်လိာ်က့ၤဖိသၣ်ယ့ၣ်ၡူးလၢၤ အဝဲတမ့ၢ်ကဟဲဒ်သိးဖိသၣ်ယ့ၣ်ၡူးလၢၤ ပဘၣ်ပလီၢ်ပသး လၢအဝဲကဟဲဝဲဒၣ်ဒ် ပှၤလၢအကစံၣ်ညီၣ်တၢ်တဂၤအဃိန့ၣ် ခ့ခရံာ်အိၣ်ဖျဲၣ်န့ၣ် တၢ်အရ့ဒိၣ်လၢပဝဲသ့ၣ်တဖၣ်ပသးခု လၢတၢ်ဆၢကတီၢ်လၢပပီၢ်ယၢ်လီၤဘၣ်က့ၤပသး လၢကစၢ်အတၢ်ဟဲအုၣ်က့ၤခီၣ်က့ၤပှၤလီၤ. အဃိန့ၣ် တနံၤတနံၤယမ့ၢ်တတဲဘၣ်ပူတပူၤန့ၣ် ယသးတမံ ဘၣ်မနုၤလဲၣ်ဆို ယဖးဘၣ်တဲဃာ် တၢ်ဂ့ၢ်ဖိတခါလၢယတသးပ့ၤနီၣ်နီတဘျီဒီး ခရံာ်အိၣ်ဖျဲၣ်ဒ်န့ၣ် ယက့ၤသူက့ၤဒၣ်ပူတခါအံၤလီၤ. မ့ၢ်ဝဲဒၣ် တၢ်အိၣ်ဖှိၣ်သရၣ်တဂၤဟ့ၣ်ဝဲဒၣ် Sunday School သ့ၣ်တဖၣ် လၢ ကဘၣ်တီကရၢၢ်မဲဒ်သိးက့ၤ သရၣ်မုၣ်မုၣ်ဒါတအိၣ် သရၣ်မုၣ်ဖီကဘိၣ်ဒီးပှၤဟ့ၣ်အီၤမူဒါ အဝဲသ့ၣ်ကၠီလီၤ ကၠီကၠီကၠီ ကပျးခရံာ်အိၣ်ဖျဲၣ်အပူ ခရံာ်အိၣ်ဖျဲၣ်အပူခါဒၣ် တၢ်ယကဲဘူးတၢ်အစိၣ် ယကဲဘူးပှၤမၢ်ကူးအီၤလီၤ ယကဲဘူးစီၤပၤလီၤ ယကဲဘူးသိလီၤ ယကဲဘူး မ့ၢ်ယတကဲဘူးလၢနီၢ်မၤရံတခါလီၤ ယကဲစီၤယိၤသးလၢယကဲဘူးအီၤလီၤ စီၤန့ၣ် အခီပညီန့ၣ် ပဟဲဒိၣ်ထီၣ်ဘၣ်လၢ ခရံာ်အိၣ်ဖျဲၣ်အပူ တဘျုးတီၤညါ ပခီလီၤပခါကတုၤထဲလဲၣ် ပခါကတုၤခဲလၢာ် ဆိုတော့ ကန့ၣ် ပဝဲပတကွၢ်နီတဘျီ ဘၣ်ဆၣ်ပှၤလၢအကွၢ်သးဘၣ်ဒိ ဖဲန့ၣ်န့ၣ် တဲဒၣ်သရၣ်မုၣ်သ့ၣ်တဖၣ်ကၠီ ဒီးတၢ်တခါလၢ သရၣ်မုၣ်တဲဝဲဒၣ် ဖိသၣ်သ့ၣ်တဖၣ် ကဲ တနံၤညါအံၤ ပကဘၣ်နဲနၤကဲစီၤယိၤသး နဲနၤကဲမူခိၣ်ကလူး နဲနၤန့ၣ်ကဲအါ ပှၤလၢအဲၣ်ဒိးကဲသိအိၣ်လီၤ. ဘၣ်ဆၣ်ပှၤလၢတအဲၣ်ဒိးကဲဒ်မ့ၢ်ဒၣ်တယါစံယါ အမူလၢမ့ၢ်ဘူၣ်လီၤကိးမတၤဝဲတအဲၣ်ဒိးကဲ တခါမ့ၢ် မတၤမးတအဲၣ်ဒိးကဲ အန့ၣ်လူၤယါ ဘံလ့ၣ်အခါ, မတၤမးတအဲၣ်ဒိးကဲ, တၢ်လီၢ်တအိၣ်ဘၣ်, တၢ်အံၤပှၤဟဲပသ့ဖးယံၤယံၤန့ၣ်, ပှၤလဲၤပသ့ဖးယံၤယံၤ, ဒီးပှၤအဒၢးလီၤ. အဃိန့ၣ် တနံၤအံၤမ့ၢ်တၢ်တခါလၢနီၢ်မၤရံကဆံးစၢ်လီၤ. ဖဲန့ၣ်မတၤမးတကဲလီၤတဲာ်တၢ်ဖိသၣ်ဖိတဂၤ, သရၣ်မုၣ်တဲဖိခွါ, ကဲ ဘုဘျီခိၣ်မး, ဖဲကဲတကဲ, ဘၣ်မနုၤအဃိ ယဘၣ်ညဲကစၢ်ခရံာ်အဃိ ယတအဲၣ်ဒိးညဲ. ကဲ, နၢ်ဟူမးကနမိၢ်တဲဒၣ်နသးလီၤစူၢ်ပာ်မ့ၢ်အီၤကံဆိ, တၢ်လီၤ, တၢ်လီၤကဲ, အဝဲတမ့ၢ်လၢအဲၣ်ဒိးကဲ အဲၣ်ဒိးသးလီၤစူၢ်ပာ်မ့ၢ်အီၤကံအဃိ တဘျီလၢစူၢ်ပာ်မ့ၢ်အဃိဒီး, ပဝဲဒၣ်ပဆါအီၤကစၢ်ခရံာ်ကဝီၤလီၤ. စးဖဲန့ၣ်တၢ်မနုၤလဲၣ်, အဝဲဒၣ်လဲၤကွၢ်ပျဲစၢ်တခါအံၤ, ဟဲထီၣ်တဂၤ သယုၢ်ဆၣ်ဂ့ၤ, ခံဂၤသယုၢ်ဆၣ်ဂ့ၤ, ယဲန့ၣ် ယမ့ၢ်ကွၢ်အီၤပျဲစၢ်န့ၣ် လီၤဆီဒၣ်တၢ် မ့မ့ၢ်မိသားစုပျဲစၢ်န့ၣ် မတၤမတၤသယုၢ်ဆၣ် မ့ၢ်ဘၣ်ဒိသး ယမဲာ်ထံလီၤ ယမဲာ်ထံညီလီၤ. စီၤအဝဲန့ၣ်က့ၤကမ့ၢ်ဒ်သိးပှၤစၢ်, ကွၢ်လၢအသးဘၣ်ဒိ ဒီးစီၤယိၤသးကတြၢ်အကလုၢ်ကနီၣ်ကနီၣ် နီၢ်မၤရံဒီးဟးသ့ဟးဖၢဆါဘျီဝဲဒိသူၣ်ဒိသးဒီးအခါန့ၣ်ကတုၤလီၤ လဲၤလဲၤလဲၤ သရၣ်မုၣ်တဲလဲၤ မးလဲၤ, တၢ်ကၠီကါကနးနးလီၤန့ၣ် တၢ်လီၢ်တအိၣ်လၢၤဘၣ်, လၢသုလီၢ်န့ၣ် ပှၤဘိၣ်က့ၤဃာ်တၢ်လီၢ်ပှဲၤလၢာ်လံ, အဃိန့ၣ် တၢ်လီၢ်တအိၣ်လၢၤဘၣ်, ဝံၤလီၤန့ၣ်, တၢ်လီၢ်တအိၣ်လၢၤဘၣ်, အနီၢ်အခါန့ၣ်အိၣ်လီၤထဲန့ၣ်လီၤ. ဘၣ်ဆၣ်ဖဲစီၤယိၤသးတဲ ဘုဘျီခိၣ်ဧၢ, လၢယၤဒီးယမါအဂီၢ်န့ၣ်, ယဂီၢ်တၢ်လီၢ်မ့ၢ်တအိၣ်ဆိ အယမါန့ၣ်ကဆံးစၢ်လီၤ. အဃိန့ၣ် ဒီးတၢ်လီၢ်ဖိတလီၢ် မ့ၢ်တအိၣ်လၢယမါဝဲ အဝဲဒၣ်ဒ်တဲဃာ်ဝဲဒၣ်အသိး, တအိၣ်ဘၣ်, တၢ်လီၢ်တအိၣ်နီတခါလၢၤဘၣ်, အိၣ်ဒၣ်နွါတဲကူတခါလီၤ တၢ်လီၢ်ဂၤတအိၣ်နီတခါလၢၤဘၣ်, ဝံၤလီၤ. ဘၣ်ဆၣ် တၢ်တခါမၤလၢအသးတမုာ်, အသးတမုာ်, ဘျီန့ၣ်ဝဲဒၣ် ကိးဆူဝဲဒၣ် နီၢ်မၤရံဒီးစီၤယိၤသး ဟဲက့ၤ, ဝံၤ, ဒီးစးလါတခါ လံာ်စီဆှံပူၤတအိၣ်လၢၤဒီး, ဖဲဘျီန့ၣ်ပှၤန့ၣ်ကမၢကမၣ်ဟံး, သရၣ်မုၣ်တၢ်က့ၤကွၢ်အံၤ တၢ်ခါဒ်ကမၤလၢာ်စီ, ဟဲက့ၤ, မူကယတဲနၤ, တၢ်လီၢ်တအိၣ်လၢၤဘၣ်, နက့ၤ, ယကွၢ်နမါဒီးယသးဘၣ်ဒိ ကအိၣ်ဖျဲၣ်လီၤ. အယဲၢ်, ယမံအဒၢးအိၣ်တဒၢးဒံး, လဲၤလဲၤအိၣ်ဖျဲၣ်လၢယဒၢး, ဝဲ, ပှၤကမျၢၢ်န့ၣ်ဘၣ်သ့, တနံၤအံၤကစၢ်ခရံာ်အိၣ်ဖျဲၣ်ဘၣ်လၢအခါပူၤဟဲ, ပှၤက့ၤဘၣ်တဲသကိး မ့ၢ်သရၣ်မုၣ်ဒၣ်မဲာ်ဂီၤ, ပှၤဖိသၣ်ဂၤဒ်အီၣ်ဘၣ်သယါလၢ နၤန့ၣ်နလဲၤမၤမဲာ်ဆှးပှၤ, လၢပှၤကမျၢၢ်အမဲာ်ညါ, လၢသရၣ်မုၣ်တၢ်စံးစၢ်ကွၢ် ယဘၣ်စံးစၢ်ဒီးတၢ်မနုၤ, တနံၤတနံၤကစၢ်ခရံာ်ဟဲဃ့အိၣ်ဖျဲၣ် ပဒုးအိၣ်ဖျဲၣ်လၢနွါတဲကူ တနံၤအံၤဒုးအိၣ်ဖျဲၣ်အခါပူၤတဂ့ၤ, ဒီးသရၣ်မုၣ်နာ်က့မ့ၢ်ဘၣ်တဲအံၤတၢ်မနုၤ, ဒီးမ့ၢ်အနီၢ်ကစၢ်ခရံာ်န့ၣ် အဲၣ်ဒိးဟဲအိၣ်ဖျဲၣ်လၢနဂီၢ်လၢနပူၤ, နာ်က့မ့ၢ်တုၤခရံာ်အိၣ်ဖျဲၣ်န့ၣ်, ဖိသၣ်ယ့ၣ်ၡူးန့ၣ် အလီၢ်န့ၣ်တၢ်မနုၤလဲၣ်, နွါတဲကူလီၤ. အဃိန့ၣ်တဘျီဘျီန့ၣ်, ပမ့ၢ်သယုၢ်စၢ်ဘျီဘျီန့ၣ် ပဟးဃ့ဝဲလီၤဘိဝံၤ ပဟဲပၢနုာ်လီၤတၢ်ဂီၤဖိတခါ ပထံၣ်ဝဲဒၣ် အဃိန့ၣ်တနံၤအံၤန့ၣ် ခရံာ်အိၣ်ဖျဲၣ်န့ၣ်, တနံၤညါအံၤ အဝဲတမ့ၢ်ကဟဲလၢဒ်န့ၣ်ဘၣ်, ကဟဲက့ၤဝဲဒၣ်လၢနကပီၢ်ယၢ်လီၤအသးလၢ အဝဲဒၣ်ကဟဲက့ၤစံၣ်ညီၣ်တၢ်န့ၣ်လီၤ. အဃိန့ၣ် သးခုသးခု, သးခုအိၣ်ကတဲာ်ကတီၤသး လၢနကပီၢ်ဘၣ်အခံ, အဂ့ၢ်ဒ်လဲၣ် အမ့ၢ်တၢ်ရ့ဒိၣ်တခါအဃိန့ၣ် တနံၤညါအံၤ ပဝဲသ့ၣ်တဖၣ်ပမၤလိသကိးဝဲဒၣ် ကစၢ်အကလုၢ်ကထါလၢမ့ၢ်ဒၣ် လက်ဆောင် တနံၤညါအံၤ ကစၢ်ဒ်န့ၣ်တၢ်အဂ့ၤကတၢၢ်လီၤ. အဃိပှၤလၢနအဲၣ်အီၤအဂီၢ်ခဲ နကတဲာ်ကတီၤဃာ်တၢ်မနုၤလံလဲၣ်. ပှၤလၢနခိၣ်နဃၢၤအဂီၢ် မ့ၢ်နကတဲာ်ကတီၤဃာ်တၢ်ဟ့ၣ်မနုၤလံလဲၣ်. တခါတခါလၢယွၤ လၢနမ့ၢ်နကစၢ်ယွၤလၢအတ့နၤအံၤ မ့ၢ်နကတဲာ်ကတီၤဃာ်တၢ်ဟ့ၣ်မနုၤလၢအဂီၢ်လံလဲၣ်န့ၣ် မ့ၢ်တနံၤအံၤ မၤလိသကိးကစၢ်အကလုၢ်ကထါလီၤ. တၢ်သံကွၢ်သံဒိးအိၣ်ဒံးဧါ. တၢ်လၢပအဲၣ်ဒိးမၤပှဲၤအိၣ်ဒံးဧါ. အိၣ်ဒံးဧါ. တအိၣ်နီတခါလဲၣ်. ပှၤလၢအဲၣ်ဒိးမၤပှဲၤအီၤအိၣ်ဒံးဧါ. တအိၣ်လၢၤနီၤ. မ့ၢ်တအိၣ်ဘၣ်စ့ၢ်ကီး စံးဘျုးက့ၤယွၤ. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. တနံၤညါအံၤ ပအိၣ်ဒီး ကၠိတဘျုးဖျၢၣ်, ပှၤသ့ၣ်မၤဝဲဒၣ် Christmas အဒိၣ်ကတၢၢ် အဘူးကတၢၢ်ဖဲမ့ၢ်ဒၣ်အဘၣ်ပၠိ, အဝဲသ့ၣ်လၢကကွဲမုာ်ခရံာ်, ဘၣ်ဆၣ်ပထံၣ်ဒၣ်ပှၤလၢစီၤဒၣ်သပၢၤဒီးခွးလီၤ. ပတထံၣ်ဘၣ်ဃးဒီး ကစၢ်အတၢ်အဲၣ်ဖျါဘၣ်, ဒီးအါတက့ၢ်န့ၣ် ပှၤတနီၤနီၤဟးဝဲဒၣ် Christmas လၢအီၣ်တၢ်အီတၢ်အဂီၢ်လီၤ. ဒီးတကမၣ်ကီဘၣ် မ့ၢ်မ့ၢ် ဘၣ်ဆၣ်တနံၤအံၤပဝဲသ့ၣ်တဖၣ်လၢ ခရံာ်အိၣ်ဖျဲၣ်ဆၢကတီၢ်န့ၣ် ပအိၣ်ဒီးကၠိသ့ၣ်တဖၣ်အံၤ ကမၤန့ၢ်ကစၢ်ခရံာ်အဂီၢ်န့ၣ် ကစၢ်ဧၢ, ပနာ်လၢနဆှၢပှၤလီၤ. ဒ်န့ၣ်အသိးတနံၤအံၤ ပအိၣ်စ့ၢ်ကီးဒီး မၤငါကၠိစ့ၢ်ကီး, ပှၤသ့ၣ်ကတူၢ်လိာ်ဝဲဒၣ် ကစၢ်ခရံာ်တၢ်ဟဲအိၣ်ဖျဲၣ်, ကွဲးဒ်ကွဲးဝဲဒၣ် ကယ်တင်ရှင် သခင်ယေရှုခရစ်တော် မွေးဖွားလာတဲ့ လရာသီမှာ ခရစ်စမတ် ကွဲးဝဲဒၣ်ဒ်ကကနနလီၤ. ဘၣ်ဆၣ် မ့ၢ်ဒၣ်တၢ်လဲၤအီၣ်မူဟံးကါ, မ့ၢ်ဒၣ်တၢ်လဲၤအီၣ်ဝဲဒၣ်တၢ်အီၣ်လီၤ. နဘါယွၤပှၤကထူၣ်လံလူ, ဘၣ်တနီၤခီၣ်လီၤကဘၣ်ကးခဲလၢာ်, နဆှၢတၢ်ဘါမံထီၣ် အဝဲသ့ၣ်သးဒိၣ်နး, နမ့ၢ်တဲ Christmas အဂ့ၢ် တနၢ်ပၢၢ်ဘၣ်, အဝဲသ့ၣ်သ့ၣ်ညါလၢကဘၣ်ကး, ဒီးခီဝဲဒၣ်ဖိဖိစဲန့ၣ်ကျီကဲခဲလၢာ်. အိ ကစၢ်ဧၢ, ပတၢ်တၢ်ဖျါလၢခိသ့ၣ်တဖၣ်အံၤ ဒုးတမ့ၢ်တၢ်အနီၢ်နီၢ်ဘၣ်. အဃိပဝဲသ့ၣ်တဖၣ် တနံၤညါအံၤပအိၣ်လၢကစၢ်အမဲာ်ညါ, ဒီးတနံၤညါအံၤဒ် ပဝဲယွၤအပှၤမုၣ်သ့ၣ်တဖၣ် ဂီၤခီပၤအံၤဒ်အိၣ်ဒၣ်တၢ်ထုကဖၣ်, တၢ်စံးထီၣ်ပတြၢၤ, ဒီးတၢ်မၤလၢလံာ်စီဆှံ, တၢ်သိၣ်လိဒ်ကိၣ်လၢဟါခီဘၣ်, ဒီးပအိၣ်စ့ၢ်ကီးဒီးဖိဆံးသ့ၣ်တဖၣ်လၢ ကဟ့ၣ်ထီၣ်တၢ်, ဒီးတကးဒံးဘၣ် ကစၢ်သးဘိယွၤဧၢ, ပအိၣ်ဒီးဒူၣ်ဖိထၢဖိလၢကမၤသကိးတၢ်, ပှၤမုၢ်ကရၢလၢနၣ်ရံၣ် 10 တုၤလၢ 12 နၣ်ရံၣ်, ပၢ်သ့ၣ်တဖၣ်လၢ 12 နၣ်ရံၣ် 1 နၣ်ရံၣ်, ခါတၢ်လၢ 1 နၣ်ရံၣ်တုၤလၢ 1 နၣ်ရံၣ်တခီ, သရၣ်ဖျိမူလၢကဟံးန့ၢ် 2 နၣ်ရံၣ်တုၤလၢ 3 နၣ်ရံၣ်တခီ, ဒီး 3 နၣ်ရံၣ် 4 နၣ်ရံၣ် ပအိၣ်စ့ၢ်ကီးတၢ်ထုကဖၣ်လီၤဆီဆီလၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဃုာ်ဒီးပအိၣ်စ့ၢ်ကီးဒီးတၢ်ပာ်စီဆှံသးတၢ်ဘူၣ်တၢ်ဘါလၢတံၤသရၣ်သးဒ်ဒီးဒူၣ်ဖိထၢဖိ, ဒီးတဂီၤညါအံၤ ပှၤလၢအတီခိၣ်ရိၣ်မဲလၢအမ့ၢ်ဒၣ်မၤသရၣ်မုၣ် လၢကဘၣ်ဟံးထီၣ်ဖီၣ်ထီၣ်က့ၤ တၢ်ဆၢကတီၢ် လၢကဘၣ်တီခိၣ်ရိၣ်မဲကစၢ်ဆိၣ်ဂ့ၤအီၤ, ဒီးတနံၤအံၤဒ်ကစၢ်ဧၢ, ခီဖျိလၢ တၢ်လိၣ်သ့ၣ်တဖၣ်အိၣ်ဒီးပကလဲၤဟဲက့ၤ လဲၤဟဲက့ၤဒ်ကအိၣ်, ဘၣ်ဆၣ်ဒ်လဲၣ်ဂ့ၤကစၢ်ဧၢ, တနံၤအံၤလၢပတၢ်ဟူးတၢ်ဂဲၤခဲလၢာ် ခရံာ်ပကဲပှၤကဖျါဂီၢ်မၤစၢၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢအဟဲ ဒီးဟ့ၣ်ဆၢဟ့ၣ်ကတီၢ်ကိးဂၤဒဲးလၢတလါညါအံၤစ့ၢ်ကီးန့ၣ်တက့ၢ်. ပဒိးအးလီၤတၢ်ခဲလၢာ်ဆူနၤဒီးကွၢ်ထီၣ်တၢ်သးကညီၤဆူနၤ, တၢ်ဂ့ၤတၢ်ဝါတအိၣ်ဒီးပှၤနီတမံၤဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤဘါထုကဖၣ်, စံးဘျုးနၤ ကွဲမုာ်နၤ, ဒိးအးလီၤတၢ်ခဲလၢာ်ဆူနၤဃုာ်ဒီးနကလုၢ်ကထါ, ဒီးတနံၤအံၤတၢ်လၢကစၢ်ယွၤဘၣ်အသး ကအိၣ်ဖျါထီၣ်လၢပှၤကိးဂၤဒဲး, ဟ့ၣ်ပှၤတၢ်စိတၢ်ကမီၤ ဒီးတၢ်သးစၢၢ်ဆၢဒီးနၤန့ၣ်တက့ၢ်. စံးဘျုးနၤလၢနကလုၢ်ကထါအဃိလီၤ. ပၢပှၤလၢနၤတပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤ အးလီၤတၢ်ခဲလၢာ်ဆူနၤဒီးတၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်တဖၣ်ခဲလၢာ်ဒီးယွၤအပှၤမုၢ်ဒီးအဒိၣ်ကတၢၢ်နသးစီဆှံ လၢကမၤတၢ်မျးကယၤပှဲၤပှဲၤ ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤဒီးတၢ်အဲၣ်ပာ်မူစီဆှံယွၤဧၢ, အၤမ့ၣ်. ပကသးဝံၣ် စံးထီၣ်ပတြၢၤ တၢ်သးဘိယွၤတယုၢ် မ့ၢ်ဝံၤဘျီန့ၣ် ပသရၣ်မုၣ် မၤဆၣ်လါ 11 အသီန့ၣ် 41 ယွၤတၢ်အဲၣ်လီၤလး အိၣ်ဝဲဒၣ်သၢဆၢ မ့ၢ်ဆၢထၢၣ်သ့လီၤ. ယွၤတၢ်အဲၣ်တၢ်ကွံလီၤလၢဒိၣ် မူခိၣ်ဖီ ဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပက့ၤလီၤတၢ်ဆၢကတီၢ်လၢပသရၣ်မုၣ်စၢ်လါအစုပူၤလီၤ. ပကရူၢ်သကိးထါစံးထီၣ်ပတြၢၤ 100 ဆၢဖိ 1 တုၤလၢ 5 ကိးဂၤဒဲး ဂ့ၤမးဒီး ပကလဲၤဆူတၢ်ထုကဖၣ်မး. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဟဲနုာ်လၢအပဲတြီ ဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ကဘၣ်ထုကဖၣ်သကိး လၢပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤခဲလၢာ် အကစၢ်ပပၢ်စီဆှံယွၤဧၢ, မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤဒီး မၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲး အစိၤစိၤအဃၣ်ဃၣ် ခီဖျိပဝဲယွၤစုတၢ်ဘၣ်တ့, ပဝဲလၢအမ့ၢ်ဖိမုၣ်ဖိခွါဖိလံၤကိးဂၤဒဲးန့ၣ်တက့ၢ်. ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. မ့ၢ်ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤသတးဒီး, ပဒိးန့ၢ်ဘၣ်တၢ်ခွဲးတၢ်ယာ်, ပဒိးန့ၢ်ဘၣ်ကဒီးတၢ်ဆၢကတီၢ်မုၢ်နံၤအသီတနံၤ, ပဒိးန့ၢ်ဘၣ်ကဒီးနၣ်ရံၣ် လၢပကရ့လိာ်ဘၣ်ပသးဒီးကစၢ်သးဘိယွၤ, ဒီးအိၣ်လၢကစၢ်ယွၤအဂၢၤပူၤ, ဒီးမၤလိဘၣ်ကစၢ်ယွၤအကလုၢ်ကထါ ဟံးန့ၢ်သးအတၢ်ဂံၢ်တၢ်ဘါအသိး, ပအိၣ်စ့ၢ်ကီးဒီးတၢ်ထုကဖၣ်သကွံာ်ကညးဆူကစၢ်သးဘိယွၤအအိၣ်, ဒီးပတၢ်ကိးထီၣ်ဃ့ထီၣ်သကွံာ်ကညးက့ၤကဒီးဆူကစၢ်သးဘိယွၤအအိၣ်လၢ ဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး, ပဃ့ကညးလၢကစၢ်သးဘိယွၤကတူၢ်လိာ်ပတၢ်ဃ့, ဒီးပတၢ်လိၣ်သ့ၣ်တဖၣ်စ့ၢ်ကီး, ကစၢ်သးဘိယွၤကမၤပှဲၤက့ၤန့ၢ်ပဝဲတဂၤဘၣ်တဂၤန့ၣ်တက့ၢ်. တၢ်လိၣ်ဒီးပှၤသ့ၣ်တဖၣ် တချုးလၢပဃ့ဒၣ်လဲာ်ကစၢ်ထံၣ်ဒီးသ့ၣ်ညါအဃိဒီး, ပနးသပှၢ်ကတၢၢ်ဆၢဂ့ၤလၢ တမံၤအီၤန့ၣ်န့ၣ်ဒီး ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်ဒီး ပကသ့စံးဘျုးစံးထီၣ်ပတြၢၤကစၢ်, ပကသ့မ့ၢ်ဖိမုၣ်ဖိခွါသ့ၣ်တဖၣ်လၢဂံၢ်ထီၣ်က့ၤယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤ လၢယွၤမၤဘၣ်ပှၤ လၢပသးသမူတၢ်လဲၤပူၤဒီး အိၣ်မူလၢတၢ်ဆိၣ်ဂ့ၤအဖီခိၣ်, ဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ် လၢယွၤအတၢ်ဆိၣ်ဂ့ၤဒီးယွၤအတၢ်အဲၣ် ယွၤအတၢ်ကတဲာ်ကတီၤ လၢပဝဲဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤကစၢ်သးဘိယွၤဧၢ, ပသ့ၣ်ညါဆၢဂ့ၤလၢပအိၣ်စ့ၢ်ကီးဒံးဒီး ပခဝံဆၢခိၣ်နၢ်သ့ၣ်တဖၣ် လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအဃိဒီး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ်တဂၤဘၣ်တဂၤ, စးထီၣ်လၢခဝံဆၢခိၣ်ကျၢၢ် ဒီးပှၤမၤသကိးတၢ် ဖိလံၤကိးဂၤဒဲးစ့ၢ်ကီးန့ၣ်တက့ၢ်. အဂ့ၢ်ဒ်အံၤ, အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်မုၢ်လၢ် တၢ်သုးတၢ်ကျဲၤတမံၤဘၣ်တမံၤ, ကမ့ၢ်ဒၣ်ဝဲသးမုၢ်စီဆှံဒုးနဲၣ်အီၤ တဲဘၣ်အီၤလၢကဘၣ်သုးကျဲၤတၢ်တမံၤဘၣ်တမံၤ လၢတၢ်ဘၣ်ထွဲဒီးကီၢ်ဖိကီၢ်လံၤ စ့ၢ်ကီးန့ၣ်ဒီး ကမ့ၢ်တၢ်ဘၣ်ထွဲလၢဟဲစိာ်ဒီး တၢ်နၢ်ပၢၢ်လိာ်သကိးသး တၢ်လဲၤလိညါလိာ်သးတဂၤဘၣ်တဂၤ ကသ့န့ၢ်မၤစၢၤန့ၣ်တက့ၢ်. ပအိၣ်စ့ၢ်ကီးဒံးဒီး ပခဝံဆၢဝဲၤကျိၤသ့ၣ်တဖၣ်လီၤ. တၢ်သးခုကစီၣ်ဝဲၤကျိၤ, ဒီးဒ်န့ၣ်အသိးလံာ်လဲၢ်တၢ်ဆဲးတၢ်လၤဝဲၤကျိၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒံးဒီး ခးတၢ်ဝဲၤကျိၤ, ဒီးဒ်န့ၣ်အသိးပိာ်မုၣ်ကရၢဝဲၤကျိၤ, ဒီးသးစၢ်ဝဲၤကျိၤသ့ၣ်တဖၣ်လီၤ. ဝဲၤကျိၤသ့ၣ်တဖၣ်ဒ်န့ၣ်န့ၣ် အိၣ်ဝဲဒၣ်အါမံၤအါကလုာ်ကစီဒီလီၤ. အဃိဒီးပဃ့ကညးလၢကစၢ်ဧၢ, ခိၣ်နၢ်မ့ၢ်ပှၤလၢအကါဒိၣ် လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး ပခဝံဆၢခိၣ်နၢ်တဂၤဘၣ်တဂၤ ဝဲၤကျိၤတကျိၤဘၣ်တကျိၤအခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢသ့ပျၢ်လိာ်တၢ်ကမၣ်တဂၤဘၣ်တဂၤ, သ့ကွၢ်ကပာ်လီၤတၢ်ဂံၢ်စၢ်ဘါစၢ်, မူသကိးလဲၤသကိးဝဲ ဒီးလီၣ်ဖျါထီၣ်စ့ခရံာ်တၢ်အဲၣ်, ဒီးတဘျီဃီလၢတၢ်မၤသကိးတၢ်အပူၤစ့ၢ်ကီးန့ၣ်ဒီး တၢ်ကွၢ်ဆၢၣ်မဲာ်ဒုးကအိၣ်ဝဲဒၣ်အါကလုာ်အါမံၤအါမံၤကစီဒီလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး လၢကစၢ်အခီၣ်ထံးမဲာ်ညါန့ၣ်န့ၣ်ဒီး ကမ့ၢ်ခိၣ်နၢ်သ့ၣ်တဖၣ်လၢချံလီၤခီၣ်တီလီၤ, ဒီးရ့လိာ်သးဒီးကစၢ်, ဒီးတၢ်ကူၣ်သ့တၢ်သ့ၣ်ညါတၢ်ဆိကမိၣ်ဆိကမး တမံၤလၢ်လၢ်န့ၣ်ဒီး ကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်, ဒီးကစၢ်သးဘိယွၤကဒုးမူထီၣ်ဂဲၤထီၣ်ဘၣ်စ့ၢ်ကီးဒ် ပခဝံဆၢခိၣ်နၢ်သ့ၣ်တဖၣ် တၢ်ဖံးတၢ်မၤ လၢတိာ်ပာ်မုၢ်လၢ်ဝဲတမံၤလၢ်လၢ်န့ၣ် ကမ့ၢ်တၢ်ဘၣ်ကစၢ်သးဘိယွၤအသးကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပကီၢ်အဘ့ၣ် 20 လၢတၢ်မၤသကိးတၢ်, ပအိၣ်ဒီးပကီၢ်ခိၣ်ကီၢ်နၢ်သ့ၣ်တဖၣ်လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်အပူၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပကီၢ်အဘ့ၣ် 20 ကီၢ်ခိၣ်ကီၢ်နၢ်သ့ၣ်တဖၣ် လၢတၢ်မၤသကိးတၢ်အပူၤ, အကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သကိးသး, တၢ်လဲၤလၢညါလိာ်သးတဂၤဘၣ်ကသ့န့ၣ် မၤစၢၤန့ၣ်တက့ၢ်. အဂ့ၢ်ဒ်အံၤ, မုၢ်မဆါတနံၤအံၤ တၢ်လဲၤခီဖျိကွၢ်ဆၢၣ်မဲာ်လၢပကီၢ်တဘ့ၣ်ဘၣ်တဘ့ၣ်ဒ်န့ၣ်ဒီး တၢ်ကီတၢ်ခဲအိၣ်ဝဲဒၣ်လၢကီၢ်ကိးဘ့ၣ်ဒဲးဃၣ်ဃၣ်လီၤ. ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ တၢ်ကူၣ်သ့တၢ်သ့ၣ်ညါ တၢ်ဆိကမိၣ်ဆိကမးသ့ၣ်တဖၣ် ကစၢ်သးဘိယွၤကဟ့ၣ်လီၤဘၣ်စ့ၢ်ကီး ပကီၢ်ခိၣ်ကီၢ်နၢ်သ့ၣ်တဖၣ် လၢတၢ်ဖံးသကိးမၤသကိးတၢ်ဘၣ်ထွဲဒီးကီၢ်ဖိကီၢ်လံၤသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, တၢ်ဘၣ်ထွဲဒီး ကရူၢ်ခိၣ်နၢ် ကရူၢ်ဖိလံၤသ့ၣ်တဖၣ် ကဝီၤခိၣ်နၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်မၤသကိးတၢ် ကဟံးလီၤအစု မူသကိးလဲၤသကိး အိၣ်ဒီးတၢ်နၢ်ပၢၢ်လိာ်သကိးသး အိၣ်ဒီးတၢ်အဲၣ်တၢ်ကွံ, ဒီးတဘျီဃီ ပထံၣ်ဘၣ်လၢမုၢ်မဆါတနံၤခီဖျိလၢ ထံဖိကီၢ်ဖိသ့ၣ်တဖၣ် ကီၢ်ဖိကီၢ်လံၤသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးတၢ်ယၤအဃိန့ၣ်ဒီး ဘၣ်သုးလီၢ်သုးကျဲ လီၤမုၢ်ပြံပြါ ဒီးဘၣ်အိၣ်ဝဲဒၣ်ဆူ မုၢ်ထီၣ်တနီၤ မုၢ်နုာ်တနီၤ, ဒီးပသ့ၣ်ညါစ့ၢ်ကီးလၢတၢ်လီၢ်တပူၤဃီတလိၣ်ဃီဒ်န့ၣ်ဒီး ကအိၣ်ဘၣ်ဝဲတမ့ၢ်တၢ်အညီဘၣ်အဃိဒီး ကစၢ်သးဘိယွၤဧၢ, ဝံသးစူၤ ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ကီၢ်တဘ့ၣ်ဘၣ်တဘ့ၣ်အတၢ်လဲၤခီဖျိကွၢ်ဆၢၣ်မဲာ် တၢ်ဒုးတၢ်ယၤမ့ၢ်ဂ့ၤ, ဒ်န့ၣ်အသိး န့ဆၢၣ်တၢ်မၤဟးဂူာ်ဟးဂီၤ ထံဒိၣ်နိယွၤဟီၣ်ခိၣ်ဃူာ် တၢ်ဟးဂူာ်ဟးဂီၤသ့ၣ်တဖၣ်အိၣ်ထီၣ်ဝဲဒၣ် လၢပထံလီၢ်ကီၢ်ပူၤသ့ၣ်တဖၣ် လၢတၢ်လီၢ်အါပူၤအါတီၤအဃိန့ၣ်ဒီး ပဃ့ကညးလၢကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် ခိၣ်နၢ်သ့ၣ်တဖၣ်လၢဘၣ်သုးဘၣ်ကျဲၤတၢ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်ဒီး တမ့ၢ်စ့ၢ်ကီးတၢ်အညီဘၣ်. အဃိဒီးမ့မ့ၢ်လၢကစၢ်ယွၤအခီၣ်ထံးမဲာ်ညါဒ်န့ၣ်န့ၣ်ဒီး တမ့ၢ်စ့ၢ်ကီးတၢ်အကီအခဲဘၣ်. အဃိန့ၣ်န့ၣ်ဒီး ခိၣ်နၢ်ကိးဂၤဒဲးန့ၣ်န့ၣ်ဒီး လၢအတၢ်ဖံးတၢ်မၤ လၢအကီၢ်ဒၣ်ဝဲစုာ်စုာ်န့ၣ်ဒီး ကစၢ်ယွၤကဒုးကူၣ်ဘၣ်ဖးသ့စ့ၢ်ကီးအီၤသ့ၣ်တဖၣ် လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒ်သိးအံၤအခါန့ၣ်ဒီး ကမ့ၢ်ခိၣ်နၢ်တဖၣ်လၢ ဟ့ၣ်လီၤပာ်စီဆှံအသး, ဒီးကမ့ၢ်ခိၣ်နၢ်သ့ၣ်တဖၣ်လၢအိၣ်ဒီးတၢ်ကူၣ်သ့သးဆး လၢတၢ်သုးတၢ်ကျဲၤတမံၤလၢ်လၢ်လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် လၢတၢ်မၤသကိးတၢ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢပ ကီၢ်ပူၤစ့ၢ်ကီးန့ၣ်ဒီး ပအိၣ်စ့ၢ်ကီးဒီး ပကီၢ်လံာ်စီဆှံကၠိတဖျၢၣ်ဘၣ်တဖျၢၣ် သူၣ်လီၤဆီလီၤတ့ၢ်လံအသးအသိးန့ၣ်ဒီး ပသ့ၣ်ညါလၢ လံာ်စီဆှံကၠိသ့ၣ်တဖၣ်န့ၣ်ဒီး မူဒီးလဲၤဒံးတၢ်, ဒီးပထံၣ်ဘၣ်လၢဖိမုၣ်ဖိခွါ ပှၤမၤလိတၢ်ဖိသ့ၣ်တဖၣ်စ့ၢ်ကီး ဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤလိမၤဒိးဘၣ်တၢ်, ဒီးပအိၣ်စ့ၢ်ကီးဒီးပကီၢ်လံာ်စီဆှံကၠိခိၣ်နၢ် သရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ် လၢကၠိတဖျၢၣ်ဘၣ်တဖျၢၣ်အသိးန့ၣ်ဒီး ပကၠိအံၤကမူဒီးကလဲၤဒံးတၢ်ဒီးကဆံးစၢ်ထီၣ်ဘၣ်ဒ်ပှၤမၤတၢ်သးခုကစီၣ်သ့ၣ်တဖၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပသ့ၣ်ညါလၢပကထံၣ်လိာ်သကိးသး အဝဲသ့ၣ်တဖၣ် လၢတၢ်မၤလိအပူၤန့ၣ်ဒီး ကထံၣ်လိာ်သကိးသးလၢမဲာ်သကိးမဲာ်န့ၣ်ဒီး ကမ့ၢ်ဒၣ်ကၠိစှၤဖျၢၣ်လီၤ. အါတက့ၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် မၤလိတၢ်လၢ online ဖီခိၣ်ဒီးဒ်န့ၣ်အသိးန့ၣ်ဒီး အဝဲသ့ၣ်တဖၣ် ဘၣ်အိၣ်ယံၤလိာ်သကိးသး ဘၣ်ဆၣ်သနာ်က့ဒီးပနာ်သပှၢ်ကတၢၢ်ဆၢက့ၤလၢကစၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢပကၠိကိးဖျၢၣ်ဒဲးအဂီၢ်တက့ၢ်. အဂ့ၢ်ဒ်အံၤ, တၢ်ဆၢကတီၢ်တၢ်အိၣ်သးတၢ်မၤအသးလၢမုၢ်မဆါတနံၤအံၤန့ၣ်ဒီး ပနၢ်တပၢၢ်ခဲလၢာ်ဘၣ်အဃိဒီး ဖိမုၣ်ဖိခွါပှၤမၤလိတၢ်ဖိသ့ၣ်တဖၣ်စ့ၢ်ကီးန့ၣ်ဒီး သုတမ့ၢ်လၢထီၣ်ကၠိမၤဝံၤတၢ်အမံၤတဂ့ၤ, ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢး, ဒီးကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤပာ်စီဆှံအသး, ဒီးတၢ်လၢကဘၣ်မၤဝံၤဝဲဒၣ်ကၠိ ဒ်ကၠိ သရၣ်သရၣ်မုၣ်သ့ၣ်တဖၣ် ဟ့ၣ်လီၤတ့ၢ်လံလံာ်လဲၢ်သ့ၣ်တဖၣ်လၢအဝဲသ့ၣ်တဖၣ်ကဘၣ်မၤဝံၤဝဲသ့ၣ်တဖၣ်ဒီးကဘၣ်တီၣ်ထီၣ်စ့ၢ်ကီးန့ၣ်ဒီး ပနၢ်ဟူဘၣ်လၢကၠိဖိတနီၤနီၤဒၣ်လဲာ်န့ၣ်ဒီး တမၤဝံၤက့ၤအတၢ်ဖံးတၢ်မၤအိၣ်ဝဲ, ဒီးမၤဝံၤတၢ်စ့ၢ်ကီးန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကၠိဖိဒ်န့ၣ်အိၣ်ဝဲဒၣ်အါဂၤအါကလုာ်အါမံၤအါမျိုးလီၤ. ဒ်လဲၣ်ဂ့ၤဒ်လဲၣ်န့ၣ်ဒီး ပဃ့ကညးသပှၢ်ပှၢ်လၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ပလံာ်စီဆှံကၠိကိးဖျၢၣ်ဒဲး အတၢ်လဲၤစ့ၢ်ကီးန့ၣ်ဒီး လၢယွၤအတၢ်ဆိၣ်လၢယွၤအဘျုးအဖှိၣ်အဃိန့ၣ်ဒီး ကမူဒီးကလဲၤဒံးတၢ် ဒီးကကဲဘျုးကဲဖှိၣ်ဒံးဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်စ့ၢ်ကီးဒံးဒီး ပတၢ်သးခုကစီၣ်တၢ်ဖံးတၢ်မၤ လၢပတၢ်အိၣ်ဖှိၣ်အပူၤ ပခရံာ်တၢ်အိၣ်ဖှိၣ်အပူၤလီၤ. ပအိၣ်စ့ၢ်ကီးဒီးပသရၣ်ဒိၣ် လၢမၤသကိးတၢ်လၢပတၢ်အိၣ်ဖှိၣ်တၢ်သးခုကစီၣ်တၢ်ဖံးတၢ်မၤအပူၤ, တမ့ၢ်ထဲလၢခရံာ်တၢ်အိၣ်ဖှိၣ်တဖုဘၣ်, အဝဲအတၢ်ဘၣ်ထွဲစ့ၢ်ကီးဒီး ဖိလံၤလၢအိၣ်လၢထံဂၤကီၢ်ဂၤမ့ၢ်ဂ့ၤ, ဒ်န့ၣ်အသိးလၢထံလီၢ်ကီၢ်ပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, ဒီးပသ့ၣ်ညါစ့ၢ်ကီးလၢတဘျီတဘျီန့ၣ်ဒီး အဝဲကဘၣ်ဟ့ၣ်ကဘၣ်သိၣ်လိစ့ၢ်ကီးကစၢ်ယွၤအကလုၢ်ကထါ, ဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤအကလုၢ်ကထါအဃိန့ၣ်ဒီး အဝဲ ပသ့ၣ်ညါလၢဘၣ်ဖးလံာ်ဖးလဲၢ်သ့ၣ်တဖၣ် ဘၣ်ကိးမံကိးဂဲၤ, ဒီးဒ်န့ၣ်အသိးဒ်အဝဲအတၢ်သ့တၢ်လၢ်လၢအိၣ်ဒီးအီၤဒ်အမ့ၢ်ဝဲဒၣ် ပှၤလၢအသ့ထံၣ်ဒီးတၢ်သးဝံၣ်တဂၤအသိး, ပှၤလၢအဲၣ်တၢ်သူၣ်ဝံၣ်သးဆၢတဂၤအသိးန့ၣ်ဒီး ဒ်အလီၢ်အိၣ်ဝဲဒၣ်အသိးန့ၣ်ဒီး အဝဲဘၣ်မၤဝဲဟ့ၣ်လီၤအသး လၢမုၢ်ဆါမုၢ်နၤဘၣ်ကျဲးစၢးဝဲလီၤ. အဃိဒီးကစၢ်ယွၤဧၢ, ဆိၣ်ဂ့ၤက့ၤအီၤတက့ၢ်. မ့ၢ်ဒၣ်ဟီၣ်ခိၣ်လီၤ. အဃိဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၣ်ကြၢးဒီးအီၤစ့ၢ်ကီး, ကစၢ်ယွၤကမၤပှဲၤန့ၢ်အီၤဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ဒုးကူၣ်ဘၣ်ဖးသ့စ့ၢ်ကီးအီၤ, ဒီးတၢ်လၢ အဝဲကတဲာ်ကတီၤဒီးသုးကျဲၤဝဲတမံၤလၢ်လၢ်စ့ၢ်ကီးန့ၣ်ဒီး ကမ့ၢ်ဒၣ်ဝဲတၢ်ကူၣ်သ့တၢ်သ့ၣ်ညါ ဟဲခီဖျိလၢကစၢ်သးဘိယွၤအအိၣ်, ဒီးဒ်အဝဲအိၣ်ဒီးတၢ်ပာ်လီၤသး လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤလၢာ်လၢာ်ဆ့ဆ့အသိးန့ၣ်ဒီး လၢဖိသိလံၤကျါ ဘၣ်လဲၤဘၣ်က့ၤဘၣ်ဖံးဘၣ်မၤဝဲအသိးန့ၣ်ဒီး မူတ့ၢ်လံ မၤတ့ၢ်လံ ဟ့ၣ်တ့ၢ်လံတၢ်အဂ့ၤကတၢၢ်အသိးန့ၣ်ဒီး ကစၢ်ယွၤကစိာ်ဆှၢခီဖျိကဒါဒ်အီၤသးသမူမုၢ်နံၤမုၢ်သီဆူညါလၢကဘၣ်လဲၤခီဖျိဝဲစ့ၢ်ကီး လၢတၢ်မၤသကိးတၢ် ဒီးတၢ်မၢဖိတဖၣ်မ့ၢ်ဂ့ၤ, တၢ်မၤသကိးတၢ်ဒီးတၢ်အိၣ်ဖှိၣ်ဖိစၢၤသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ် သူၣ်က့သးပှၢ်လၢမုၢ်တံၢ်ပှၢ်တီၤသ့ၣ်တဖၣ်အဆၢကတီၢ်, ဒီးသူၣ်ဘီၣ်သးစၢ်ဖိဒံဖိသၣ်သ့ၣ်တဖၣ်အသိးန့ၣ်ဒီး လီၤဆီဒၣ်တၢ် အိၣ်စ့ၢ်ကီးဒီးပိာ်မုၣ်ကရၢဝဲၤကျိၤ သးစၢ်ဝဲၤကျိၤသ့ၣ်တဖၣ် အဃိန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီး ဒ်ခိၣ်နၢ်တဂၤအသိးန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢတၢ်ကူၣ်သ့တၢ်သ့ၣ်ညါ မ့ၢ်တဟဲခီဖျိလၢကစၢ်သးဘိယွၤအအိၣ်န့ၣ်ဒီး ထဲတဂၤန့ၣ်န့ၣ်ဒီး မၤဝဲတမ့ၢ်လၢကဝးဘၣ်. ဘၣ်ဆၣ်သနာ်က့ဒီးပသ့ၣ်ညါလၢတၢ်မၤသကိးတၢ်န့ၣ်ဒီး မ့ၢ်ခိၣ်နၢ်တဂၤလၢအိၣ်ဒီးတၢ်ဆီၣ်လီၤသး, မ့ၢ်ခိၣ်နၢ်တဂၤလၢဟ့ၣ်လီၤပာ်စီဆှံတ့ၢ်လံအသးအသိးန့ၣ်ဒီး ကစၢ်ယွၤသူအီၤဆိးကါအီၤဆိၣ်ဂ့ၤဆိၣ်ဝါတ့ၢ်လံအီၤအသိးန့ၣ်ဒီး ကစၢ်ယွၤကဒုးလဲၤခီဖျိဒံးအီၤမုၢ်နံၤမုၢ်သီဆူညါ လၢတၢ်မၤယွၤအတၢ်ဖံးတၢ်မၤ အိၣ်ဒီးတၢ်ဟ့ၣ်လီၤသးပာ်စီဆှံတ့ၢ်လံအသးအသိးန့ၣ်ဒီး ကဲထီၣ်တ့ၢ်မးဒိၣ်ထီၣ်ထီဒိဂ့ၤတဲာ်ဘၣ် လၢပဝဲပှၤမၤသကိးတၢ်ဖိသ့ၣ်တဖၣ်အဂီၢ်သတးဒီး ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤဒီး ဒုးလဲၤခီဖျိဒံးအီၤမုၢ်နံၤမုၢ်သီဆူညါ လၢကမူဒီးကမၤဘၣ်ဒံးကစၢ်သးဘိယွၤအတၢ်ဖံးတၢ်မၤအါအါ ဒီးဟ့ၣ်လီၤပာ်စီဆှံဘၣ်ဒံးအသး, ဒီးလဲၤခီဖျိဒံးမုၢ်နံၤမုၢ်သီဆူညါလၢယွၤအဂံၢ်ဘါလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပသရၣ်မုၣ်စ့ၢ်ကီးလၢတၢ်မၤသကိးတၢ်, ဘၣ်ဆၢထၢၣ်ဒီးလဲၤသကိးတၢ်ကတၢၢ်ကတၢၢ် လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအသိး, ပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအီၤ လၢကဘၣ်ဒုးဒိၣ်ထီၣ်ဝဲအသိးန့ၣ်ဒီး ဖိမုၣ်ဖိခွါခံဂၤစ့ၢ်ကီးန့ၣ် ပထံၣ်ဘၣ်လၢ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်. ဘၣ်ဆၣ်သနာ်က့ဒီးလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ဒီး တၢ်အိၣ်ဖှိၣ်ဖိခိၣ်နၢ် ဒီးပှၤမၤသကိးတၢ်သ့ၣ်တဖၣ် ဘိၣ်ဘံတ့ၢ်လံအီၤလၢတၢ်ထုကဖၣ်အစိကမီၤအသိးန့ၣ်ဒီး ဘိၣ်ဘံတ့ၢ်လံအီၤအဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကယဲၢ်မ့ၢ်မုၣ်ကီၤလံၢ်တၢ်လ့ပစီ တၢ်ဆူးတၢ်ဆါလၢကဟဲဘၣ်အီၤသ့ၣ်တဖၣ် ကစၢ်ကနီၣ်ထီၣ်ထီၣ်ကွံာ်ခဲလၢာ်လၢကစၢ်ယ့ၣ်ၡူးခရံာ်အစိကမီၤအမံၤအဃိဒီး တၢ်ဆူးတၢ်ဆါသ့ၣ်တဖၣ်န့ၣ် ကဒံးမုၢ်ဒံးဖျိးကွံာ်ဝဲ ဒီးကအိၣ်ဆူၣ်အိၣ်ချ့ ဒီးကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်နုာ်လိၤနၢ်လိၤ အဲၣ်ယွၤပျံၤယွၤပာ်ဒိၣ်ယွၤဒီးဘၣ်ဆိၣ်ဂ့ၤဆိၣ်ဝါ ကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်လၢကစၢ်သးဘိယွၤအလၤကပီၤအဂ့ၢ်သ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤဆိၣ်ဝါ လၢမိၢ်ပၢ်ဖံဖုလၢဘၣ်ထွဲဒီးအခံခီယာ်ခီလၢာ်အဂီၢ်သတးဒီး ပသ့ၣ်ညါလၢအဝဲသ့ၣ်တဖၣ်စ့ၢ်ကီးန့ၣ် မ့ၢ်စ့ၢ်ကီး မိၢ်ပၢ်ဖံဖုသ့ၣ်တဖၣ်လၢမၤတၢ်သးခုကစီၣ်တၢ်ဖံးတၢ်မၤ ဟဲလီၤစၢၤလီၤသွဲၣ်လၢဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်ဒီး မ့ၢ်ပှၤမၤယွၤအတၢ်ဖံးတၢ်မၤ မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤလၢအလီၢ်အကျဲလၢအသနၢၣ်ဒၣ်ဝဲ တၢ်လီၢ်တတီၤဘၣ်တတီၤလၢအဝဲသ့ၣ်တဖၣ်သူၣ်လီၤဆီလီၤအသးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ကစၢ်ယွၤကသူအီၤ ဒီးကမၤလၤကပီၤဘၣ်ဒံးကစၢ်သးဘိယွၤ ဒ်အတၢ်သ့တၢ်လၢ်လၢအိၣ်ဒီးအီၤ မူသကိးကလဲၤသကိးတၢ်ထွဲဘၣ်ထွဲဘၣ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢဆိၣ်ဂ့ၤက့ၤဝဲဒၣ် ပပိာ်မုၣ်ကရၢဝဲၤကျိၤလီၤ. ပသ့ၣ်ညါလၢမ့ၢ်တၢ်သးခုကစီၣ်အဒ့တဒ့ လၢမူတ့ၢ်လံဒီးလဲၤတ့ၢ်လံအသိးန့ၣ်ဒီး ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢမၤတၢ်သးခုကစီၣ်တၢ်ဖံးတၢ်မၤလၢတၢ်အိၣ်ဖှိၣ်အပူၤ, ဒီးပသ့ၣ်ညါစ့ၢ်ကီးလၢ ပပိာ်မုၣ်ကရၢခိၣ်ဒ်အမ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်ဟဲဆၢနီၢ်ကစၢ်ဒၣ်ဝဲ ဟ့ၣ်လီၤတ့ၢ်လံအသး မၤလၤကပီၤတ့ၢ်လံကစၢ်သးဘိယွၤအသိး, ကစၢ်ယွၤသူအီၤ ဆိးကါအီၤ ဆိၣ်ဂ့ၤဆိၣ်ဝါတ့ၢ်လံအဃိန့ၣ်ဒီး, တၢ်ဖံးတၢ်မၤလၢတိာ်ပာ်မုၢ်လၢ်ဖံးမၤဝဲတမံၤလၢ်လၢ်စ့ၢ်ကီးန့ၣ်ဒီး, လၢတၢ်တၢၣ်ပီၣ်တၢၣ်ဖးဖံးသကိးမၤသကိးဒီး တံၤသကိးသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်ဒီး, မၤသကိးတ့ၢ်လံ မူသကိးတ့ၢ်လံအသိးန့ၣ်ဒီး ပအိၣ်စ့ၢ်ကီးဒီးပပိာ်မုၣ်ကရၢဝဲၤကျိၤအတၢ်ဟူးတၢ်ဂဲၤ ဒ်အမ့ၢ်ဝဲဒၣ်တၢ်ဒုၣ်တၢ်အီၣ် ခံလါတဘျီမ့ၢ်ဂ့ၤ, ဒီးဒ်န့ၣ်အသိးတၢ်ထုကဖၣ်ထးသွဲစ့ၢ်ကီး, ဒီးဒ်န့ၣ်အသိးတၢ်ဟးအိၣ်သကိးပှၤဆူးပှၤဆါ ပှၤဂံၢ်စၢ်ဘါစၢ် မိၢ်ပၢ်သူၣ်က့သးပှၢ်သ့ၣ်တဖၣ် အသိးန့ၣ်ဒီး ပသ့ၣ်ညါစ့ၢ်ကီးလၢပဝဲၤကျိၤအံၤန့ၣ်န့ၣ်ဒီး ဟူးဂဲၤဝဲ မူဝဲ ဒီးလဲၤခီဖျိတ့ၢ်လံဝဲအသိးန့ၣ်ဒီး လၢတၢ်မၤသကိးတၢ် ပပိာ်မုၣ်ကရၢခိၣ်နၢ်သ့ၣ်တဖၣ်တဂၤဘၣ်တဂၤမ့ၢ်ဂ့ၤ, ကရၢဖိသ့ၣ်တဖၣ် ကရူၢ်ဖိသ့ၣ်တဖၣ်လၢတၢ်မၤသကိးတၢ်မ့ၢ်ဂ့ၤ, ကရူၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးသ့ၣ်တဖၣ် လၢတၢ်မၤသကိးတၢ်, ပကမ့ၢ်ပှၤသ့ၣ်တဖၣ်လၢကွၢ်တၢ်ဆူကစၢ်ယွၤအအိၣ်လိၤလိၤ, ဒီးမၤလၤကပီၤသကိးကစၢ်သးဘိယွၤအဂ့ၤဒီးအဂ့ၤကတၢၢ်, လၢနဘီနမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ပိာ်မုၣ်ဝဲၤကျိၤစ့ၢ်ကီးမ့ၢ် တၢ်ဝဲၤကျိၤတကျိၤလၢအကါဒိၣ်စ့ၢ်ကီးဝဲလၢတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး, ကစၢ်ယွၤကဆိၣ်ဆှၢခီဖျိဒံးပှၤ, ဒီးပကလဲၤခီဖျိဒီးမူသကိးမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ, ဒီးပိာ်မုၣ်ဝဲၤကျိၤစ့ၢ်ကီးန့ၣ် ပအိၣ်စ့ၢ်ကီးဒီးပှၤမၤသကိးတၢ်, ဒ်အမ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ်မူၡအါမ့ၢ်ဂ့ၤ, သရၣ်မုၣ်အဲၣ်ဒူၣ်မ့ၢ်ဂ့ၤ, လၢတၢ်မၤသကိးတၢ်ဒ်ခိၣ်နၢ်သ့ၣ်တဖၣ် ဒီးပသရၣ်မုၣ်ဝါဝါမ့ၢ်ဂ့ၤ, အဃိဒီးကစၢ်ယွၤကွၢ်က့ၤ ဆိၣ်ဂ့ၤဆိၣ်ဝါက့ၤအီၤသ့ၣ်တဖၣ် တဂၤလၢအလီၢ်အကျဲ, တဂၤလၢအသနၢၣ်ဒၣ်ဝဲစုာ်စုာ် ဟံးထီၣ်ဖီၣ်ထီၣ်တ့ၢ်လံတၢ်ဖံးတၢ်မၤအသိး, လၢတၢ်တၢၣ်ပီၣ်တၢၣ်ဖးမူသကိးလဲၤသကိးစ့ၢ်ကီးန့ၣ်ဒီး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. အဂ့ၢ်ဒ်အံၤ, ပအိၣ်စ့ၢ်ကီးဒီး တၢ်အိၣ်ဆူၣ်အိၣ်ချ့ဝဲၤကျိၤ, ဒီးပပုၢ်ဒ့မုၣ်သရၣ်မုၣ်အဲၣ်ဒူၣ်နီၢ်ကစၢ်ဒၣ်ဝဲ ဟံးထီၣ်ဖီၣ်ထီၣ်ဝဲ, ဒ်အမ့ၢ်ပှၤလၢသးစဲလၢတၢ်ဖံးတၢ်မၤတမံၤအံၤ, ဒီးကစၢ်ယွၤဃုထၢအီၤ ဒီးသ့ၣ်ညါဝဲလၢမ့ၢ်ကစၢ်ယွၤအတၢ်ဖံးတၢ်မၤ, လၢခရံာ်မၤတ့ၢ်လံဝဲအသိးန့ၣ်ဒီး, မၤတ့ၢ်လံဝဲ, ဒီးအိၣ်ဒီးတၢ်သုးတၢ်ကျဲၤသ့ၣ်တဖၣ်, လၢတၢ်ဆှၢပှၤဆူးပှၤဆါ, ဒီးအံးထွဲကွၢ်ထွဲကဟုကယာ်ဝဲအသိးန့ၣ်ဒီး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပပုၢ်ဒ့မုၣ်နီၢ်ကစၢ်ဒၣ်ဝဲ, ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, ကအိၣ်ဒီးတၢ်သူၣ်ခုသးခု, ဒီးတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်စ့ၢ်ကီးန့ၣ် အိၣ်စ့ၢ်ကီးဝဲလီၤ. ကစၢ်ယွၤကမၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့အီၤ, ဒီးအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်ဒီး ကကဲထီၣ်တၢ်ဂံၢ်တၢ်ဘါလၢအဂီၢ်, ကမူကဒီးလဲၤဒီးဆူညါ လၢတၢ်မၤနၢၤတၢ်သးခုကစီၣ်တၢ်ဖံးတၢ်မၤအပူၤတက့ၢ်. အဂ့ၢ်ဒ်အံၤ, ပှၤဆူးပှၤဆါဂံၢ်စၢ်ဘါစၢ်တဂၤဘၣ်တဂၤစ့ၢ်ကီးန့ၣ်ဒီး, ပသ့ၣ်ညါစ့ၢ်ကီးလၢ ပသ့ၣ်ညါလၢဟ့ၣ်ဝဲဒၣ်တၢ်ကဟုကယာ်တၢ်အဲၣ်တၢ်ကွံ, တၢ်အံးထွဲကွၢ်ထွဲကဟုကယာ်ဝဲအဂ့ၤဒီးအဂ့ၤကတၢၢ်လၢမုၢ်ဆါမုၢ်နၤအသိးန့ၣ်ဒီး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံးအီၤ, ဒီးပှၤဆူးပှၤဆါတဂၤဘၣ်တဂၤလၢ ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်ဒီး, ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး, သုတမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ထဲကသံၣ်ဖီၣ်ကသီဖီၣ်လၢနီၢ်ခိတဂ့ၤ, မ့မ့ၢ်တခီကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ်ယွၤ, သန့ၤသးလၢကစၢ်သးဘိယွၤ, ဟံးန့ၢ်သးအဂံၢ်အဘါခီဖျိယွၤအကလုၢ်ကထါ, ဒီးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး, သုတမ့ၢ်လၢကသံၣ်ဖီၣ်ကသီဖီၣ် ကသံၣ်သရၣ်သရၣ်မုၣ်သ့ၣ်တဖၣ် ဂ့ၤအဃိတဂ့ၤ, မ့မ့ၢ်တခီန့ၣ် ကပလၢၢ်ဘၣ်ဝဲဒၣ်ယွၤအစိကမီၤ ယွၤအတၢ်ဆိၣ်ဂ့ၤ, ဒီးကစၢ်သးဘိယွၤကမၤဘျါက့ၤအီၤ, ဒီးအဝဲသ့ၣ်တဖၣ်ကသ့ၣ်ညါ ပလၢၢ်ဘၣ်က့ၤယွၤအတၢ်အဲၣ်နီၢ်နီၢ်လၢအတၢ်အိၣ်မူပူၤဒီး, သ့ၣ်ညါဆၢက့ၤကစၢ်အဘျုးဖှိၣ်ဒီး မၤလၤကပီၤဆၢကစၢ်သးဘိယွၤ လၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ်အပူၤစ့ၢ်ကီး ကစၢ်ယွၤကကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် ဟ့ၣ်လီၤတ့ၢ်လံအသး လၢပှၤဆူးပှၤဆါသ့ၣ်တဖၣ်အဂီၢ်အသိးန့ၣ်ဒီး, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒုးကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ကစၢ်ကတဲာ်ကတီၤက့ၤ တၢ်အဂ့ၤဒီးအဂ့ၤကတၢၢ် ဒ်တၢ်မၤတမံၤလၢခရံာ်မၤတ့ၢ်လံဝဲအသိးန့ၣ်ဒီး, ပသ့ၣ်ညါစ့ၢ်ကီးလၢ ပခိၣ်ပနၢ်ကသံၣ်သရၣ်သရၣ်မုၣ်သ့ၣ်တဖၣ်ဟ့ၣ်လီၤတ့ၢ်လံအသးအသိးန့ၣ်ဒီး, ကမၤဝဲဒၣ်လၢတၢ်ဟ့ၣ်လီၤသး ဒီးတၢ် သူၣ်တီသးရၤအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးစ့ၢ်ကီး ပအိၣ်စ့ၢ်ကီးဒီးပ တၢ်သးခုကစီၣ်အတၢ်ဖံးတၢ်မၤ လၢပတၢ်အိၣ်ဖှိၣ်အပူၤ, ပအိၣ်စ့ၢ်ကီးဒီးပသရၣ်ဒိၣ်နီၢ်ကစၢ်ဒၣ်ဝဲဟ့ၣ်ခီဟ့ၣ်နီၤစ့ၢ်ကီး ကစၢ်ယွၤအကလုၢ်ကထါ ခီဖျိတနွံဘၣ်တနွံ အသိးန့ၣ်ဒီး ပသ့ၣ်ညါစ့ၢ်ကီးလၢ မ့ၢ်ကစၢ်ယွၤအကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤမ့ၢ်ဂ့ၤ, ကတိၤတၢ်ဒီးပှၤမ့ၢ်ဂ့ၤ, ဟ့ၣ်ဂံၢ်ဘါပှၤမ့ၢ်ဂ့ၤအဃိဒီး, ပနာ်သပှၢ်ကတၢၢ်စ့ၢ်ကီးလၢပှၤလၢမၤလိတၢ် မၤလိဘၣ်ကစၢ်ယွၤအကလုၢ်ကထါကိးမုၢ်နွံဒဲးစ့ၢ်ကီးန့ၣ်ဒီး, ကဆူၣ်ထီၣ်ယိာ်ထီၣ်လၢတၢ်အဲၣ်ကစၢ်ပျံၤကစၢ်, သူၣ်လီၤတၢ်စူၢ်တၢ်နာ်အဂံၢ်ယီၢ်ယီၢ်, အိၣ်မူတီဒီးကစၢ်တုၤလၢတၢ်လၢတၢ်ပှဲၤတစုကသ့, ဆိၣ်ဂ့ၤက့ၤနကလုၢ်ကထါဒီးဒုးမူဝဲဒၣ်လၢပှၤကိးဂၤဒဲးပပူၤန့ၣ်တက့ၢ်. ကစၢ်ယွၤဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး ပနာ်သပှၢ်ကတၢၢ်စ့ၢ်ကီးလၢ ထံကီၢ်တၢ်ဟူးတၢ်ဂဲၤ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲမ့ၢ်ဒ်လဲၣ်ဘၣ်ဆၣ်သနာ်က့ဒီး, ပတၢ်သးခုကစီၣ်တၢ်ဖံးတၢ်မၤအံၤန့ၣ် တဂုၤလီၤလီၢ်ခံဘၣ်. ပနာ်သပှၢ်ကတၢၢ်စ့ၢ်ကီးလၢ တၢ်လီၤမုၢ်လီၤပှီၢ် တၢ်ဟးဂူာ်ဟးဂီၤသ့ၣ်တဖၣ်အံၤန့ၣ်ဒီး မုၢ်တနံၤ ကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီး ပခရံာ်ဘီမုၢ်တၢ်သးခုကစီၣ်အံၤန့ၣ်ဒီး ကဒိၣ်ထီၣ်ထီထီၣ်ဝဲ ဒီးကဝးက့ၤဟီၣ်ခိၣ် ဒီးခရံာ်အမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤ လၢဟီၣ်ခိၣ်ဒီဘ့ၣ်ညါကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. မုၢ်တနံၤပှၤကိးကလုာ်ဒဲး ပှၤကိးမံၤဒဲးကထံၣ်န့ၢ်က့ၤ ခရံာ်တၢ်မ့ၢ်တၢ်တီနီၢ်နီၢ်ကစၢ် ဒီးဟဲက့ၤက့ၤဆူကစၢ်အအိၣ်ဒီး ကစၢ်အခီၣ်ထံးမဲာ်ညါဒီးတီၤလီၤကဒွံကျိာ်ဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ သ့ၣ်ညါက့ၤကစၢ်ယွၤလၢအမ့ၢ်တၢ်ဘၣ်တ့ကစၢ် ဒီးဘူၣ်ထီၣ်ဘါထီၣ်ကစၢ်သးဘိယွၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံသးဘိယွၤဧၢ, လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပအိၣ်စ့ၢ်ကီးဒံးဒီး ပခိၣ်ပနၢ်သ့ၣ်တဖၣ်လၢဟ့ၣ်လီၤပာ်စီဆှံအသးဒီး အိၣ်စ့ၢ်ကီးဒီးပကီၢ်တဘ့ၣ်ဘၣ်တဘ့ၣ်, ဒီးဒ်န့ၣ်အသိးဝဲၤကျိၤတကျိၤဘၣ်တကျိၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒံးဒီး ပကီၢ်လံာ်စီဆှံကၠိသ့ၣ်တဖၣ်လၢတၢ်မၤသကိးတၢ်, ဒီးဒ်န့ၣ်အသိးဝဲၤကျိၤဒ်န့ၣ်အိၣ်ဝဲဒၣ်အါကျိၤကစီဒီလီၤ. အဃိဒီးပနာ်သပှၢ်ကတၢၢ်စ့ၢ်ကီးလၢပှၤလၢဟ့ၣ်လီၤတ့ၢ်လံအသး လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်ဒီး တၢ်ကွၢ်ဆၢၣ်မဲာ်လၢမုၢ်မဆါတနံၤဒ်န့ၣ်ဒီး တၢ်ကီတၢ်ခဲသ့ၣ်တဖၣ်ဒ်အိၣ်ဝဲဒၣ်အါမံၤအါကလုာ်ကစီဒီလီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်ပူၤစ့ၢ်ကီးန့ၣ်ဒီး တၢ်တဘၣ်ဘျီးဘၣ်ဒါဘၣ်လီၢ်ဘၣ်စး, တၢ်တဘၣ်ဘျီးဘၣ်ဒါဘၣ်လီၢ်ဘၣ်စးသ့ၣ်တဖၣ်အိၣ်ထီၣ်ဝဲ, ဒ်အမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်န့ၣ် လၢတၢ်လီၢ်တနီၤနီၤန့ၣ် ပထံၣ်ဘၣ်လၢတၢ်အိၣ်ဖှိၣ်သရၣ်န့ၣ်န့ၣ်ဒီး ဘၣ်အိၣ်တကျိၤ, ဒီးဒ်န့ၣ်အသိးတၢ်အိၣ်ဖှိၣ်ဖိသ့ၣ်တဖၣ်အိၣ်တကျိၤ, ဒ်န့ၣ်အသိးန့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်သရၣ်တနီၤနီၤန့ၣ်န့ၣ်သံ, ဒီးဒ်န့ၣ်အသိးန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီးန့ၣ် အသးသမူဘၣ်ယူၤထီၣ်ကွံာ်ဒီးဘၣ်သံကွံာ်ဝဲဒၣ်အိၣ်ဝဲဒၣ်အါမးစ့ၢ်ကီး လၢတၢ်ဒုးတၢ်ယၤ လၢတၢ်ဆူးတၢ်ဆါ လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. အဃိန့ၣ်န့ၣ် ပနာ်သပှၢ်ကတၢၢ်စ့ၢ်ကီးလၢ တၢ်သးခုကစီၣ်တၢ်ဖံးတၢ်မၤဒ်န့ၣ်န့ၣ်ဒီး မ့ၢ်တၢ်လၢ မုၢ်မဆါတနံၤလၢကဒိၣ်ထီၣ်ထီထီၣ်ဝဲအဂီၢ်န့ၣ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤ လၢကစၢ်သးဘိယွၤကတဲာ်ကတီၤက့ၤဝဲဒၣ် တၢ်အိၣ်ဖှိၣ်တဖုဘၣ်တဖု, ကီၢ်တဘ့ၣ်ဘၣ်တဘ့ၣ် တၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စးကအိၣ်က့ၤဝဲအဂီၢ်န့ၣ်ဒီး ပှၤကညီဒ်မၤတသ့ဘၣ် ဘၣ်ဆၣ်သနာ်က့ဒီးကစၢ်ယွၤမၤသ့လီၤ. အဃိဒီးပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ကီၢ်ဖိကီၢ်လံၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဖဲသူၣ်လီၤဆီလီၤအသးအလီၢ်န့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢသုဆၢသုကတီၢ်တဂ့ၤ, သုတမ့ၢ်ပှၤသ့ၣ်တဖၣ်လၢပာ်လီၤအသးလၢ မုၢ်တနံၤတၢ်မံမုာ်မံခုၣ်မး ယကက့ၤအိၣ်လၢယဒူယသဝီယတၢ်အိၣ်ဖှိၣ်မး ယကမၤတၢ်တဂ့ၤ. ပမုၢ်နံၤမုၢ်သီန့ၣ်တအိၣ်လၢပစုပူၤဘၣ်, အိၣ်လၢကစၢ်ယွၤအစုပူၤသတးဒီး ဖဲအဝဲသ့ၣ်တဖၣ်သူၣ်လီၤဆီလီၤအသးအလီၢ်န့ၣ်ဒီး တၢ်လၢမၤဝဲသ့န့ၣ် ကမၤဝဲအဂ့ၤကတၢၢ်, ကဟ့ၣ်ထီၣ်တၢ်အဂ့ၤကတၢၢ်, မၤလၤမၤကပီၤကစၢ်သးဘိယွၤဒီးကွဲးတၢ်စံၣ်စိၤတဲစိၤအဂ့ၤကတၢၢ် လၢပှၤဖးတၢ်ဖိသ့ၣ်တဖၣ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိယွၤဧၢ, နကတဲာ်ကတီၤ တၢ်ဆိၣ်ဂ့ၤဆိၣ်ဝါ လၢပဝဲလၢအမ့ၢ်ကစၢ်ဖိမိၢ်ခွါဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်န့ၣ်ဒီး မ့ၢ်တၢ်လၢအထူၣ်ဝဲတီၤဝဲ မ့ၢ်တၢ်လၢအလၢဝဲပှဲၤဝဲလီၤ. လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်သုးလီၢ်သုးကျဲ တၢ်ကွၢ်ဆၢၣ်မဲာ်အအၢအသီအခါဒၣ်လဲာ်န့ၣ်ဒီး ပသ့ၣ်ညါလၢပတၢ်သးခုကစီၣ်န့ၣ် တဂုၤလီၤအလီၢ်ခံဘၣ်. မ့မ့ၢ်တခီန့ၣ်န့ၣ် ပနာ်သပှၢ်ကတၢၢ်စ့ၢ်ကီးလၢ ဒိၣ်ထီၣ်ဝဲ, ဒီးလဲၢ်ထီၣ်ဝဲ, ဒီးအါထီၣ်ဝဲကစီဒီလီၤ. အဃိဒီးပနာ်သပှၢ်ကတၢၢ်စ့ၢ်ကီးလၢ ပှၤလၢမၤကစၢ်သးဘိယွၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်ဒီး သုတမၤဝဲဒၣ်လၢတၢ်ကၢၣ်တၢ်ကျူအပူၤတဂ့ၤ, သုတမၤအီၣ်တၢ်သးခုကစီၣ်တၢ်ဖံးတၢ်မၤတဂ့ၤ, ကမၤဝဲလၢတၢ်ဟ့ၣ်လီၤသးပာ်စီဆှံသး, ဒီးကမၤဝဲလၢတၢ်သူၣ်တီသးရၤ, မၤလၤမၤကပီၤကစၢ်သးဘိယွၤအဂ့ၤဒီးအဂ့ၤကတၢၢ်, ဒီးကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤ, ဒီးတဘျီဃီ ကဒိးန့ၢ်ဘၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤ ခီဖျိလၢကစၢ်သးဘိယွၤအအိၣ် လၢကမူဒီးမၤသကိးဒံးဘၣ် တၢ်သးခုကစီၣ်တၢ်ဖံးတၢ်မၤ တဂၤလၢအလီၢ်အကျဲ တဂၤလၢသနၢၣ်ဒၣ်ဆိၣ်ဂ့ၤသ့န့ၣ် ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, ဒ်နဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ် လၢပကရ့လိာ်မုာ်လိာ်ဘၣ်ပသးဒီးအိၣ်လၢယွၤအဂၢၢ်ပူၤ, ဒီးပာ်စီဆှံထီၣ်က့ၤပသး, ဒီးမၤလိဘၣ်ကစၢ်ယွၤအကလုၢ်ကထါ ဟံးန့ၢ်သးအတၢ်ဂံၢ်တၢ်ဘါအသိးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢတၢ်ဆၢကတီၢ်အံၤန့ၣ်ဒီး မ့ၢ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်သတးဒီး ပသုတပျဲလဲၤပူၤကွံာ်ကလီကလီအီၤတဂ့ၤ, ပသုတသုးဆၢသုးကတီၢ်တဂ့ၤ, ပသုတမ့ၢ်ပှၤသ့ၣ်တဖၣ်လၢဟးဆှဲးတၢ်ရ့ဒီးကစၢ်သးဘိယွၤတဂ့ၤ, ပကမ့ၢ်ပှၤသ့ၣ်တဖၣ်လၢပှ့ၤက့ၤတၢ်ဆၢကတီၢ် ဒီးအိၣ်မူလၢကစၢ်သးဘိယွၤအဂီၢ်, ဒီးမၤလၤမၤကပီၤဘၣ်ဒံးကစၢ်သးဘိယွၤ ဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢကစၢ်အဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးပသ့ၣ်ညါစ့ၢ်ကီးလၢ ကစၢ်ယွၤအတၢ်အဲၣ် ကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤအဘျုးအဖှိၣ်သ့ၣ်တဖၣ်န့ၣ် ထူးဝဲတီၤဝဲလၢဝဲပှဲၤဝဲလၢပဂီၢ်သတးဒီး ပကသ့ဂံၢ်ထီၣ်က့ၤတၢ်ဘျုးတၢ်ဆိၣ်လၢယွၤမၤဘၣ်ပှၤ, ဒီးစံးဘျုးစံးထီၣ်ပတြၢၤကစၢ်သးဘိယွၤ, မၤလၤမၤကပီၤဘၣ်ကစၢ်သးဘိယွၤ ဒီးကဲထီၣ်ဘၣ်စ့ၢ်ကီးဒံး ပှၤအုၣ်သးအဂ့ၤကတၢၢ် လၢပတၢ်သ့တၢ်လၢ်လၢအိၣ်ဒီးပှၤ, တနီၤဒ်တၢ်သ့တၢ်လၢ်ကအါဝဲ, တနီၤဒ်တၢ်သ့တၢ်လၢ်ကစှၤဝဲ, ဘၣ်ဆၣ်သနာ်က့န့ၣ်န့ၣ် လၢယွၤအဂီၢ်န့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢ သ့ဆၢသ့ကတီၢ်တဂ့ၤ, ပကဟ့ၣ်ဆၢဂ့ၤကစၢ်အဂ့ၤဒီးအဂ့ၤကတၢၢ်, မၤလၤမၤကပီၤကစၢ်သးဘိယွၤ လၢပတၢ်သ့တၢ်လၢ်သ့ၣ်တဖၣ်ဒီး တၢ်လၢပမၤအီၤသ့န့ၣ် ပကဟ့ၣ်ထီၣ်အဂ့ၤကတၢၢ်, လၢယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, လၢပခရံာ်ဘီမုၢ်တၢ်သးခုကစီၣ် တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး တၢ်လၢအလိၣ်အကြၢးကိးမံၤဒဲး ကစၢ်ထံၣ်ဒီးသ့ၣ်ညါန့ၣ်လီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါ ဒုးမူထီၣ်ဂဲၤထီၣ်ဘၣ်စ့ၢ်ကီး ပတၢ်သးခုကစီၣ်တၢ်ဖံးတၢ်မၤလၢဟီၣ်ခိၣ်ဒီဘ့ၣ်ညါ ဒ်သိးပှၤအါကထံၣ်န့ၢ်က့ၤခရံာ်တၢ်မ့ၢ်တၢ်တီနီၢ်နီၢ်ကစၢ်ကသ့န့ၣ် မၤစၢၤန့ၣ်တက့ၢ်. ပအိၣ်စ့ၢ်ကီးဒ်ဒီးယွၤအပှၤဃုထၢဖိသ့ၣ်တဖၣ် လၢကစၢ်ယွၤဃုထၢထီၣ်အီၤ လၢတၢ်သ့တၢ်လၢ်တဒ်သိးဘၣ်, ဒီးတၢ်ဆိကမိၣ်ဆိကမးမ့ၢ်ဂ့ၤ, တၢ်ဖံးတၢ်မၤတမံၤဘၣ်တမံၤမ့ၢ်ဂ့ၤ တဒ်သိးဘၣ်ဆၣ်သနာ်က့ဒီး တဂၤလၢပလီၢ်ပကျဲ တဂၤလၢပသနၢၣ်ဒၣ်ဝဲစုာ်စုာ်, ပကမ့ၢ်ပှၤလၢဟံးထီၣ်ဖီၣ်ထီၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးမၤသကိးအဂ့ၤကတၢၢ်, ဒီးကွၢ်သကိးဆူကစၢ်သးဘိယွၤအအိၣ်လိၤလိၤဒီး မၤလၤကပီၤကစၢ်သးဘိယွၤတက့ၢ်. အဂ့ၢ်ဒ်အံၤ, လၢတၢ်ဟ့ၣ်လီၤသးဒီးတၢ်မၤကစၢ်ယွၤအတၢ်ဖံးတၢ်မၤအပူၤန့ၣ်ဒီး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်ဒုးအိၣ်ဝဲဒၣ်အါမံၤအါကလုာ်လီၤ. ဒ်န့ၣ်အသိးတၢ်ကွၢ်ဆၢၣ်မဲာ်ဒီးတၢ်ဒုၣ်ဒွဲၣ်စံးအၢမ့ၢ်ဂ့ၤ, တၢ်ကတိၤတရီတပါမ့ၢ်ဂ့ၤ, ပှၤတနီၤဒ်ဘၣ်တူၢ်ဘၣ်လဲၤခီဖျိဝဲအိၣ်ဝဲစ့ၢ်ကီးန့ၣ်လီၤ. ပှၤလၢဘၣ်တူၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤစ့ၢ်ကီးန့ၣ်ဒီး အသးသုတအံၣ်မဲာ်သုတဆံး ဒီးသုတတ့ၢ်စၢ်လီၤအဂံၢ်ဘါတဂ့ၤအဂီၢ်န့ၣ်ဒီး ကမ့ၢ်ကစၢ်အဖိမုၣ်ခွါသ့ၣ်တဖၣ်လၢ သန့ၤသးလၢကစၢ်သးဘိယွၤ မုၢ်လၢ်လၢကစၢ်သးဘိယွၤတက့ၢ်. အဂ့ၢ်ဒ်အံၤ, ပမိၢ်ပပၢ် ပခိၣ်ပနၢ်လၢအလဲၤပူၤကွံာ်သ့ၣ်တဖၣ် လၢတူၢ်ဆါခီၣ်ဆါတ့ၢ်လံအသး လၢဟ့ၣ်လီၤတ့ၢ်လံအသး လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်ဒီး ဘၣ်တူၢ်တၢ် ဘၣ်လဲၤခီဖျိတၢ် ဘၣ်ကွၢ်ဆၢၣ်မဲာ်တၢ် တုၤဒၣ်လဲာ်လၢသးသမူသ့ၣ်တဖၣ်ဘၣ်ယူၤထီၣ်ဝဲဒၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပဝဲလၢအမ့ၢ်ကစၢ်ဖိမုၣ်ခွါ ဖိလံၤသ့ၣ်တဖၣ်စ့ၢ်ကီးန့ၣ်ဒီး လၢပတၢ်ဖံးတၢ်မၤအပူၤစ့ၢ်ကီးန့ၣ်ဒီး တုၤပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ ပဘၣ်သဂၢၢ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဆၢကတီၢ်န့ၣ်ဒီး ပကသ့ၣ်နီၣ်ထီၣ်က့ၤ ပကမိၢ်ပၢ်ဖံဖုလၢပျၢၤသ့ၣ်တဖၣ် ဘၣ်တူၢ်ဘၣ်လဲၤခီဖျိတ့ၢ်လံဝဲအသိးန့ၣ်ဒီး ပဝဲလၢအမ့ၢ်ဖိမုၣ်ခွါသ့ၣ်တဖၣ်စ့ၢ်ကီးန့ၣ်ဒီး ပကဘၣ်လဲၤခီဖျိကွၢ်ဆၢၣ်မဲာ်အီၤဒ်လဲၣ်, ဒီးပကဘၣ်တူၢ်တၢ်ဒ်လဲၣ်န့ၣ်န့ၣ်ဒီး ပမ့ၢ်တသ့ၣ်ညါဆိဘၣ်ဆၣ်သနာ်က့ဒီး တုၤပလဲၤခီဖျိကွၢ်ဆၢၣ်မဲာ်ဘၣ်သဂၢၢ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ သန့ၤသးလၢကစၢ်သးဘိယွၤ, မုၢ်လၢ်လၢကစၢ်သးဘိယွၤ, ကွၢ်ရၤဆူကစၢ်သးဘိယွၤအအိၣ်ဒီး ဟံးန့ၢ်က့ၤသးအတၢ်ဂံၢ်တၢ်ဘါ, ဒီးပကဆူၣ်ထီၣ်ယိာ်ထီၣ်လၢတၢ်အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်, ပကတီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစုကသ့, မၤအါထီၣ်က့ၤပသးအပါရမံတၢ်စူၢ်တၢ်နာ်, မၤပှဲၤက့ၤပသးဒီးသူၣ်စီသးဆှံ သူၣ်ကဆှီသးကဆှီ, ဒ်သိးပကကြၢးဒိးန့ၢ်တၢ်ဖံးတၢ်မၤကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ, ပကအိးထီၣ်ဃ့ထီၣ်လၢကစၢ်သးဘိယွၤ, တၢ်လိၣ်တၢ်ကြၢးဒီးပှၤလၢတၢ်သးခုကစီၣ်တၢ်ဖံးတၢ်မၤန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပကိးထီၣ်ယၢၤထီၣ်မ့ၢ်ဂ့ၤ, ပတကိးထီၣ်ယၢၤထီၣ်မ့ၢ်ဂ့ၤ, ကစၢ်ထံၣ်ဒီးသ့ၣ်ညါန့ၣ်လီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီး မၤပှဲၤက့ၤတၢ်လၢအလိၣ်ကြၢးဒီးပှၤ လၢခရံာ်မံၤဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ပကဖးသကိး ကစၢ်သးဘိယွၤအကလုၢ်ကထါ အဆိန့ၣ် ပကဖးသကိး တၢ်ပီၢ်ယၢ်လီၤက့ၤသးထါဖိခံဆၢ ထါစံးထီၣ်ပတြၢၤ ယူၢ် 32, ထါစံးထီၣ်ပတြၢၤ ယူၢ် 32, ပှၤလၢအတၢ်ကမၣ်ဘၣ်တၢ်ပျၢ်လံ, လၢတၢ်ဒဲးဘးဘၣ်ကျၢၢ်ဘၢလံန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢယွၤတပာ်ဘၣ်တၢ်အၢလၢအလိၤ, ဒီးလီတၢ်တအိၣ်ဘၣ်လၢအသးကံၢ်ပူၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ဖဲယအိၣ်ဘှီၣ်ကလး, ဒီးယဃံလီၤလံဝဲလၢယကိးပသူထီၣ်သ့သ့တနံၤအဃိလီၤ. အဂ့ၢ်ဒ်အံၤ, လၢမုၢ်ဆါဆဲးလၢမုၢ်နၤန့ၣ် နစုအိၣ်ဃၢၤလၢယလိၤလီၤ. ယတၢ်သံကစဲာ်ကဲထီၣ်တၢ်ကိၢ်ခါအတၢ်ဃ့လီၤ. ယဘိးဘၣ်သ့ၣ်ညါနၤလၢယတၢ်ဒဲးဘး, ဒီးယတၢ်အၢန့ၣ် ယတပာ်ခူသူၣ်ဘၣ်. ယစံး, ကတဲလီၤကျဲလီၤယတၢ်ကမၣ်လၢယွၤန့ၣ်, ဒီးနပျၢ်ကွံာ်ယတၢ်ဒဲးဘးလီၤ. မ့ၢ်လၢတၢ်န့ၣ်အဃိဒီး, လၢပှၤထံၣ်န့ၢ်နၤသ့အဆၢကတီၢ်န့ၣ်, ကယဲၢ်ပှၤစီဆှံခဲလၢာ်ကဘါထုကဖၣ်နၤကိးဂၤဒဲးလီၤ. မ့ၢ်မးလၢထံအါလုၢ်ဘၢတၢ်န့ၣ် တချုးန့ၢ်ဘၣ်အီၤဘၣ်. နဲဒၣ်အံၤ နမ့ၢ်ယအိၣ်ခူသူၣ်အလီၢ်လီၤ. နကမၤပူၤဖျဲးယၤဒီးတၢ်ကိၢ်တၢ်ဂီၤ, ဒီးနကဒုးအိၣ်ဝးတရံးယၤလၢတၢ်သးဝံၣ်ဘၣ်ဃးဒီးတၢ်ဖျဲးတၢ်လီၤ. ယကသိၣ်က့ၤသီက့ၤနၤ, ဒီးဒုးနဲၣ်နၤလၢကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. ပာ်သုသးဒ်ကသ့ၣ်လၤလၢအတၢ်ကူၣ်တအိၣ်ဘၣ်အသိးန့ၣ်တဂ့ၤ. အကယၢကယဲမ့ၢ်နိၣ်ထး, ဒီးနိၣ်ပျံၤလၢတြီတၢ်အဂီၢ်, လၢအတဟဲဘူၣ်ဘၣ်ဒီးနၤအဃိလီၤ. တၢ်သူၣ်အုးသးအုးအါမံၤအိၣ်ဒီးပှၤတတီတလိၤလီၤ. မ့မ့ၢ်ပှၤလၢအသန့ၤအသးလၢယွၤန့ၣ်, တၢ်ဘျုးတၢ်ဖှိၣ်ကအိၣ်ဝးတရံးအီၤလီၤ. သးခုလၢယွၤအပူၤ, ဒီးသူၣ်ဖှံသးညီပှၤအတီအလိၤသ့ၣ်ဧၢ, ဒီးကိးပသူထီၣ်လၢတၢ်သးခုအဃိ, ကယဲၢ်ပှၤလၢအသးစၢၢ်ဆၢခဲလၢာ်သ့ၣ်ဧၢ, အၤမ့ၣ်. အသီတဆၢန့ၣ် 51, ထါစံးထီၣ်ပတြၢၤ ယူၢ် 51. ယွၤဧၢ, သူၣ်ကညီၤသးကညီၤယၤ ဒ်နဘျုးနဖှိၣ်အသိးန့ၣ်တက့ၢ်. ဒ်နသးအိၣ်တၢ်အါအါကလဲာ်အသိးန့ၣ်, မၤပူၤမၤဖျဲးယတၢ်ကမၣ်တက့ၢ်. သ့စီယၤလၢယတၢ်အၢန့ၣ်စီစီတက့ၢ်, ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, ယသ့ၣ်ညါယတၢ်ကမၣ်, ဒီးယတၢ်ဒဲးဘးအိၣ်လၢယမဲာ်ညါတထံၣ်ဃီလီၤ. ယမၤကမၣ်ဘၣ်လံနၤထဲနၤလံ, ဒီးမၤတၢ်အၢလၢနမဲာ်ညါလံ. မၤသးဒ်န့ၣ်ဒီး, နမ့ၢ်တၢ်တီတၢ်လိၤလၢနကတိၤတၢ်န့ၣ်, နမ့ၢ်တၢ်ကဆှီလၢနတၢ်စံၣ်ညီၣ်န့ၣ်လီၤ. ကွၢ်ကွၢ်, ယအိၣ်ဖျဲၣ်လၢတၢ်အၢတၢ်သီအပူၤ, ဒီးယမိၢ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. ကွၢ်ကွၢ်, ဘၣ်နသးလၢတၢ်မ့ၢ်တၢ်တီလၢညါတခီ, ဒီးလၢတၢ်အိၣ်တဒၢအပူၤန့ၣ်, နကဘိးဘၣ်သ့ၣ်ညါယၤလၢတၢ်ကူၣ်သ့လီၤ. မၤကဆှီယၤလၢကဖျီၣ်အ့စိာ်တက့ၢ်, ဒီးယကကဆှီထီၣ်လီၤ. သ့စီယၤတက့ၢ်, ဒီးယကဝါန့ၢ်မူခိၣ်ဖီတက့ၢ်လီၤ. တၢ်သူၣ်ဖှံသးညီ, ဒီးတၢ်သူၣ်ခုသးခု, ဒုးသူၣ်ဖှံသးညီတၢ်ဃံတၢ်ကွဲလၢနမၤကၣ်အီၤန့ၣ်တက့ၢ်. ပာ်တဒၢနမဲာ်လၢယတၢ်ဒဲးဘး, ဒီးတြူာ်ကွံာ်တၢ်အၢတၢ်သီခဲလၢာ်န့ၣ်တက့ၢ်. ယွၤဧၢ, မၤက့ၤယသူၣ်ကဆှဲယသးကဆှီတက့ၢ်, ဒီးမၤက့ၤယသူၣ်ဂၢၢ်ယသးကျၢၤလၢယပူၤတက့ၢ်. သုတညိကွံာ်ယၤလၢနအိၣ်တဂ့ၤ, သုတဟံးထီၣ်ကွံာ်နသးစီဆှံလၢယၤတဂ့ၤ. ဒုးအိၣ်ထီၣ်က့ၤန့ၢ်ယၤလၢတၢ်သးခုဘၣ်ဃးဒီးနတၢ်အုၣ်က့ၤခီၣ်က့ၤ, ဒီးမၤစၢၤယၤလၢသးလၢအမၤဒၣ်တၢ်တက့ၢ်. ယကဒုးနဲၣ်ပှၤမၤကမၣ်တၢ်ဖိလၢနကျဲကပိာ်, ဒီးပှၤတၢ်ဒဲးဘးဖိကဃၣ်လိာ်အသးဆူနအိၣ်လီၤ. မၤပူၤမၤဖျဲးယၤဒီးတၢ်သွံၣ်န့ၣ်တက့ၢ်. ယွၤတၢ်အုၣ်က့ၤခီၣ်က့ၤယၤကစၢ်ဧၢ, ယပျ့ၤကအုၣ်တၢ်လၢနတၢ်တီတၢ်လိၤအဂ့ၢ်, ဒီးသူၣ်ခုသးခုလီၤ. ယွၤဧၢ, ဒုးအဲၣ်ထီၣ်ယဘျုးန့ၣ်တက့ၢ်, ဒီးယထးခိၣ်ကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တဘၣ်ဘၣ်နသးလၢတၢ်လုၢ်ဘၣ်. မ့တမ့ၢ်ဘၣ်ဒ်န့ၣ်ဒီး ယကဟ့ၣ်နၤလီၤ. တၢ်လုၢ်မ့ၣ်အူန့ၣ် တဘၣ်ဘၣ်နသးဘၣ်. ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီၤလီၤ. တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ်, ယွၤဧၢ, နတမၤဘၣ်အီၤတရီတပါဘၣ်. မၤဂ့ၤစံယိၣ် ဖဲဘၣ်နသး, မၤက့ၤယရူၤၡလ့ၣ်အဝ့ၢ်ခိၣ်ဒူတက့ၢ်. တုၤနုၤတဘျီ ကဘၣ်နသးလၢတၢ်တီတၢ်လိၤအတၢ်လုၢ်တဖၣ်, လၢတၢ်လုၢ်မ့ၣ်အူ, ဒီးတၢ်လုၢ်မ့ၣ်အူဒီဒူလီၤ. တုၤနုၤတစု ပှၤကလုၢ်ထီၣ်ဂီၤဖံးတဖၣ် လၢနတၢ်လုၢ်လီၢ်အဖီခိၣ်လီၤ. အၤမ့ၣ်. ဒီးတခါန့ၣ် တၢ်စံးထီၣ်ပတြၢၤထါ, ထါစံးထီၣ်ပတြၢၤ 100, ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ် ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဟဲနုာ်လၢပဲတြီ ဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. အၤမ့ၣ်. အသီတဆၢန့ၣ် ထါစံးထီၣ်ပတြၢၤ 103, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီးဒ်လံာ်အိၣ်တြၤဧိၤအသိးန့ၣ်လီၤ. ယွၤမၤတၢ်တီတၢ်လိၤ, ဒီးတၢ်စံၣ်ညီၣ်လၢကယဲၢ်ပှၤလၢတၢ်မၤအၢမၤနးအီၤအဂီၢ်လီၤ. ဒီးဘိးဘၣ်သ့ၣ်ညါစီၤမိၤၡ့လၢကျဲကပိာ်, ဒီးပှၤအံၣ်စရ့လးဖိလၢအဖံးတၢ်မၤတၢ်တဖၣ်လီၤ. ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. တသိၣ်ဃီၣ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်သရူးကမၣ်အသိးဘၣ်. အဂ့ၢ်ဒ်အံၤ, တုၤသိးမူခိၣ်ကစီၤထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. ဒ်မုၢ်ထီၣ်တခီယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံၤထီၣ်ပတၢ်သရူးကမၣ်ဒီးပှၤလီၤ. ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၣ်လီၤ. တၢ်လၢပှၤကညီအံၤ အမုၢ်နံၤမၤအသးဒ်နီၣ်ဧိၤမံၤဧိၤအသိးလီၤ. ဒ်သံၣ်ဧိၤဖီဧိၤလၢပျီပူၤအသိးန့ၣ်, ဟဲထီၣ်ဝဲဒ်န့ၣ်အသိးလီၤ. အဂ့ၢ်ဒ်အံၤ, ကလံၤအူပူၤကွံာ်အလိၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢပျံၤအီၤတဖၣ်န့ၣ်, လၢပျၢၤလၢကစၢၢ်လီၤစိၤလီၤထီ, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ, လၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤအတၢ်မၤလိာ်, ဒ်သိးကတိၢ်န့ၢ်ဖံးဃာ်အီၤလီၤ. ယွၤပာ်လီၤအလီၢ်ပစိာ်လၢမူခိၣ်, ဒီးအဘီအမုၢ်န့ၣ် ပၢတၢ်ခဲလၢာ်လီၤ. အကလုၢ်လၢအဂံၢ်ဆူၣ်ဘါဆူၣ် မၤတၢ်, ဒီးကနၣ်အတၢ်ကတိၤအသီၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်အပှၤသုးမုၢ်အခ့အပှၤလၢအမၤဖဲဒၣ်အသးသူဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်တၢ်လၢယွၤတ့လီၤဝဲကိးမံၤဒဲး, အိၣ်ဝဲလၢအဘီအမုၢ်အပူၤတမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 113, 113. စံးထီၣ်ပတြၢၤယွၤတက့ၢ်. စံးထီၣ်ပတြၢၤတၢ် ယွၤအခ့အပှၤသ့ၣ်ဧၢ, စံးထီၣ်ပတြၢၤယွၤမံၤတက့ၢ်. တုၤဆူညါ မ်ယွၤအမံၤဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. လၢမုၢ်ထီၣ်တုၤလၢမုၢ်နုာ်န့ၣ် ယွၤအမံၤမ့ၢ်တၢ်စံးထီၣ်ပတြၢၤအလီၢ်လီၤ. ယွၤအိၣ်ထီၣ်ထီလၢပှၤကိးကလုာ်ဒဲးအဖီခိၣ်လီၤ. အလၤကပီၤအိၣ်ဝဲလၢမူခိၣ်အဖီခိၣ်လီၤ. မ့ၢ်မတၤမၤအသးဒ်ယွၤပကစၢ်အသိး, လၢအအိၣ်ဝဲဆိးဝဲလၢအလီၢ်ထီၣ်ထီန့ၣ်တဂၤလဲၣ်. ဆီၣ်လီၤအသး ဒ်သိးကကွၢ်လီၤတၢ်လၢမူခိၣ် ဒီးလၢဟီၣ်ခိၣ်ချၢလီၤ. ဒုးထီၣ်ထီပှၤဖှီၣ်ဘၣ်ယာ်လၢဟီၣ်ခိၣ်အကမူၣ်အပူၤ, ပာ်ထီၣ်ထီပှၤဖှီၣ်ဖိယာ်ဖိလၢတၢ်ကမှံအပူၤ, ဒ်သိးအကဒုးအိၣ်ဒုးဆိးအီၤဒီးပဒိၣ်ဖးဒိၣ်တဖၣ်, ဒီးအပှၤဂီၢ်မုၢ်အပဒိၣ်ဖးဒိၣ်တဖၣ်လီၤ. ဒုးအိၣ်ဒုးဆိးပိာ်မုၣ်တူၢ်ဖိဒီးအဟံၣ်ဖိ, ဒုးကဲထီၣ်အီၤလၢဖိဒံဖိသၣ်အမိၢ်လၢအသးခုဝဲတဂၤလီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 117, 117. စံးထီၣ်ပတြၢၤယွၤတက့ၢ်, ပှၤကိးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်, ပှၤဂီၢ်မုၢ်ခဲလၢာ်သ့ၣ်ဧၢ. အဂ့ၢ်ဒ်အံၤ, အဘျုးအဖှိၣ်အိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီအိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 118. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. မ်အံၣ်စရ့လးစံးခဲကနံၣ်အံၤလၢ ဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်အဟးရိၣ်ပှၤဟံၣ်ဖိစံးခဲအံၤလၢ အဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်ပှၤလၢအပျံၤယွၤစံးခဲအံၤလၢ အဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယကိးထီၣ်ယွၤလီၤ. ယွၤစံးဆၢယၤ ဒီးပာ်ယၤလၢအလီၢ်ဖးလဲၢ်အပူၤလီၤ. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ယွၤအိၣ်လၢယအိၣ်တခီ လၢပှၤမၤစၢၤယၤအကျါလီၤ. မၤသးဒ်န့ၣ်ဒီး ယကထံၣ်ယတၢ်အဲၣ်ဒိး လၢပှၤလၢအသးဟ့ယၤတဖၣ်အလိၤန့ၣ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ပှၤကလုာ်ခဲလၢာ်အိၣ်ဝးတရံးယၤလီၤ. ယကဒီးတဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. အိၣ်ဝးတရံးယၤ, မ့ၢ်မးအိၣ်ဝးတရံးယၤလီၤ. ယကဒီးတဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. အိၣ်ဝးတရံးယၤဒ်ကွဲၤဧိၤကနဲဧိၤအသိးန့ၣ်လီၤ. လီၤပံာ်ဝဲဒ်တၢ်ဆှုၣ်အမ့ၢ်ဧိၤအသိးန့ၣ်လီၤ. ယကဒီးတဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. နဆီၣ်လီၤယၤနးမး, ဒ်သိးယကလီၤဃံၤဘၣ်ဆၣ်ဒီး ယွၤမၤစၢၤယၤလီၤ. ယွၤမ့ၢ်ယဂံၢ်ယဘါ, ဒီးယတၢ်သးဝံၣ်, ဒီးကဲထီၣ်ဝဲလၢတၢ်အုၣ်က့ၤခီၣ်က့ၤယၤလီၤ. တၢ်သူၣ်ခုသးခုဒီးတၢ်အုၣ်က့ၤခီၣ်က့ၤအကလုၢ်န့ၣ် အိၣ်ဝဲလၢပှၤအတီအလိၤအဒဲပူၤလီၤ. ယွၤအစုထွဲမၤတၢ်ဒီးအစိကမီၤလီၤ. ယွၤအစုထွဲထီၣ်ထီဝဲ, ယွၤအစုထွဲမၤတၢ်ဒီးအစိကမီၤလီၤ. ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤ ယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ. ဘၣ်ဆၣ်ဒီးတဟ့ၣ်လီၤကွံာ်ယၤဆူတၢ်သံဘၣ်. အိးထီၣ်န့ၢ်ယၤလၢတၢ်တီတၢ်လိၤအတြဲၤတဖၣ်တက့ၢ်. ယကလဲၤနုာ်လၢအပူၤ, ယကစံးထီၣ်ပတြၢၤယွၤလီၤ. အအံၤမ့ၢ်ယွၤအတြဲၤလၢပှၤတီပှၤလိၤတဖၣ် ကလဲၤနုာ်လၢအပူၤန့ၣ်လီၤ. ယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နကနၣ်ယကလုၢ်လံ, ဒီးကဲထီၣ်တၢ်အုၣ်က့ၤခီၣ်က့ၤယၤလီၤ. လၢၢ်လၢပှၤမၤတၢ်ဖိညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လၢတၢ်သနၢၣ်အခိၣ်လံ. တၢ်မၤအသးအံၤမ့ၢ်လၢယွၤ, ဒီးမ့ၢ်တၢ်လီၤလးလၢပမဲာ်ညါလီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ, ဒီးသူၣ်ခုသးခုလၢအပူၤလီၤ. အုၣ်က့ၤခီၣ်က့ၤတၢ်ခဲကနံၣ်တက့ၢ်. ယွၤဧၢ, ဒုးဘီၣ်ထီၣ်ညီထီၣ်လးတၢ်ခဲကနံၣ်တက့ၢ်. ယွၤဧၢ, ပှၤလၢအဟဲဝဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤတက့ၢ်. ပဆိၣ်ဂ့ၤသုလၢယွၤအဟံၣ်ပူၤလီၤ. ယွၤမ့ၢ်ကစၢ်, ဒီးဒုးကပီၤထီၣ်ဘၣ်လံပှၤလံ. စၢဃာ်တၢ်လုၢ်လၢတၢ်လုၢ်လီၢ်အနၢၤလၢပျံၤတဖၣ်န့ၣ်တက့ၢ်. နမ့ၢ်ယကစၢ်, ဒီးယကစံးထီၣ်ပတြၢၤနၤ. နမ့ၢ်ယကစၢ်, ဒီးယကပာ်ထီၣ်ထီနၤလီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. အၤမ့ၣ်. အသီတဆၢန့ၣ် 146, 146. စံးထီၣ်ပတြၢၤယွၤတက့ၢ်, ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ် ယကသးဝံၣ်ထီၣ်ယကစၢ်လီၤ. ပဒိၣ်ဖးဒိၣ်သ့, ဒီးပှၤကညီဖိလၢအမၤစၢၤတၢ်တသ့ဘၣ်တဖၣ်န့ၣ် သန့ၤသုသးလၢအီၤတဂ့ၤ, အသးဟးထီၣ်ကွံာ်, ဒီးက့ၤက့ၤဝဲဆူအဟီၣ်ခိၣ်, ဒီးအတၢ်ကူၣ်တၢ်ဖးဟးဂူာ်ဟးဂီၤလၢမုၢ်တနံၤဃီဒၣ်လဲာ်န့ၣ်လီၤ. ပှၤလၢစီၤယၤကိာ်အကစၢ်မ့ၢ်အတၢ်မၤစၢၤအီၤ, ပှၤလၢအသန့ၤအသးလၢယွၤအကစၢ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအတ့လီၤမူခိၣ်ဒီးဟီၣ်ခိၣ်, ပီၣ်လဲၣ်ဒီးကယဲၢ်တၢ်အီၣ်လၢအပူၤ, လၢအပၢၤဃာ်တၢ်မ့ၢ်တၢ်တီလီၤထူလီၤယိာ်, လၢအစံၣ်ညီၣ်ပှၤဘၣ်တၢ်မၤအၢအီၤအကွီၢ်, လၢအဟ့ၣ်လီၤတၢ်အီၣ်တၢ်အီလၢပှၤတၢ်သးဝံၣ်အသး, ယွၤလၢမၤထူၣ်ဖျဲးပှၤလၢဘၣ်တၢ်စၢဃာ်အီၤန့ၣ်လီၤ. ယွၤမၤကပီၤထီၣ်ပှၤမဲာ်ဘျီၣ်, ယွၤဒုးဆၢထၢၣ်ပှၤသကူ, ယွၤအဲၣ်ပှၤတီပှၤလိၤ, ယွၤအံးက့ၤကွၢ်က့ၤပှၤတမှံၤ, မၤစၢၤပှၤဖိၣ်ဃဲဒီးမုၣ်ကမဲလီၤ. မ့မ့ၢ်ပှၤတတီတလိၤအကျဲန့ၣ် မၤဒၢကူဒၢက့ၤဝဲလီၤ. ယွၤကဲစီၤပၤလီၤစိၤလီၤထီ, နကစၢ်စံယိၣ်ဧၢ, အစိၤစိၤဃၣ်ဃၣ်လီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 149, 149. စံးထီၣ်ပတြၢၤယွၤတက့ၢ်. သးဝံၣ်ထီၣ်ယွၤလၢတၢ်သးဝံၣ်အသီ, ဒီးအတၢ်စံးထီၣ်ပတြၢၤလၢအပှၤစီဆှံအတၢ်အိၣ်ဖှိၣ်အပူၤန့ၣ်တက့ၢ်. မ်အံၣ်စရ့လးသးခုလၢပှၤတ့လီၤအီၤအပူၤန့ၣ်တက့ၢ်. မ်ပှၤစံယိၣ်ဖိအသူၣ်ဖှံသးညီလၢအစီၤပၤအပူၤတက့ၢ်. မ်အစံးထီၣ်ပတြၢၤအမံၤလၢတၢ်ဂဲၤကလံၤအပူၤတက့ၢ်. မ်အသးဝံၣ်ထီၣ်အီၤဒီးဒၢဖိဒီးတနၤတက့ၢ်. အဂ့ၢ်ဒ်အံၤ, ဘၣ်ယွၤအသးလၢအပှၤဂီၢ်မုၢ်လီၤ. မၤဃံမၤလၤပှၤသူၣ်စူၤသးစူၤလၢတၢ်အုၣ်က့ၤခီၣ်က့ၤလီၤ. မ်ပှၤစီဆှံသူၣ်ပိၢ်သးဝးလၢတၢ်လၤကပီၤအပူၤတက့ၢ်. မ်အအုၣ်တၢ်လၢအလီၢ်မံအဖီခိၣ်တက့ၢ်. မ်ယွၤအတၢ်စံးထီၣ်ပတြၢၤထီၣ်ထီအိၣ်လၢအကိာ်ပူၤ, ဒီးနးလၢအကနၣ်အ့ၣ်ဝဲခံခီလၢာ်အိၣ်လၢအစုပူၤတက့ၢ်. ဒ်သိးကမၤဆၢတၢ်အၢလၢပှၤကလုာ်တဖၣ်, ဒီးဟ့ၣ်လီၤတၢ်နးတၢ်ဖှီၣ်လၢပှၤဂီၢ်မုၢ်, ဒ်သိးအကစၢဃာ်အစီၤပၤလၢထးသွဲ, ဒီးအပဒိၣ်ဖးဒိၣ်လၢပျံၤထး, ဒ်သိးအကမၤတၢ်စံၣ်ညီၣ်ကွဲးအသးလၢအဂီၢ်လီၤ. အန့ၣ်မ့ၢ်တၢ်လၤကပီၤလၢအပှၤစီဆှံခဲလၢာ်အဂီၢ်လီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတခါန့ၣ် တၢ်ကဟုကယာ်ထါ, တၢ်ကဟုကယာ်ထါ, ထါစံးထီၣ်ပတြၢၤအယူၢ် 4, ထါစံးထီၣ်ပတြၢၤအယူၢ် 4. တုၤယကိးထီၣ်နၤဒီးကနၣ်ယကလုၢ်တက့ၢ်. ယတၢ်တီတၢ်လိၤအကစၢ်ဧၢ, တုၤယဘၣ်တၢ်နးတၢ်ဖှီၣ်ဒီး နမၤပူၤမၤဖျဲးလံယၤလံ. သူၣ်ကညီၤသးကညီၤယၤ, ဒီးဒိကနၣ်ယဘါထုကဖၣ်တၢ်တက့ၢ်. ပှၤကညီဖိသ့ၣ်ဧၢ, ယလၤကပီၤကကဲလၢတၢ်မဲာ်ဆှးဆံးအံၤလဲၣ်. သုကအဲၣ်ဒိးတၢ်ကလီကလီ, သုကဃုတၢ်ကဘျံးကဘျၣ်ဆံးအံၤလဲၣ်. သ့ၣ်ညါလၢယွၤပာ်လီၤဆီအပှၤစီဆှံလၢအဂီၢ်ဒၣ်ဝဲန့ၣ်တက့ၢ်. တုၤယကိးထီၣ်အီၤဒီး ယွၤကဒိကနၣ်ယကလုၢ်လီၤ. ကနိးကစူၣ်ဒီးမၤတၢ်ဒဲးဘးတဂ့ၤ. ဆိကမိၣ်လီၤသုသးလၢသုလီၢ်မံပူၤန့ၣ်, ဒီးအိၣ်ဘှီၣ်ကလာ်တက့ၢ်. လုၢ်တၢ်လုၢ်အတီအလိၤ, ဒီးသန့ၤသုသးလၢယွၤတက့ၢ်. ပှၤစံးဝဲအါဂၤ, မ့ၢ်မတၤကဒုးနဲၣ်ပှၤလၢတၢ်အဂ့ၤတဂၤလဲၣ်. ယွၤဧၢ, ဒုးကပီၤဘၣ်ပှၤလၢနမဲာ်အတၢ်ကပီၤတက့ၢ်. နဒုးသးခုယၤဒိၣ်န့ၢ်အဆၢကတီၢ် လၢအဝဲသ့ၣ်အဘုအိၣ်ဟူအိၣ်, ဒီးအစပံးထံအါထီၣ်န့ၣ်တက့ၢ်လီၤ. ယကမံလီၤဒီးမံသပ့ၤမုာ်မုာ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢတၢ်သီ မ့ၢ်ထဲနၤတဂၤဧိၤလီၤ. အၤမ့ၣ်. အသီတဆၢန့ၣ် 23, ထါစံးထီၣ်ပတြၢၤယူၢ် 23. ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်အသးလၢတၢ်နီတမံၤဘၣ်. တူၢ်ကိၢ်လီၤယၤလၢအီၣ်ဆၣ်အလီၢ်လါဟ့အပူၤ, ဆှၢယၤလၢထံဂၢၢ်န့ၣ်လီၤ. မၤက့ၤယသး, ဆှၢယၤလၢကျဲတီလိတဖၣ်အပူၤ, လၢမ့ၢ်ဃိလီၤ. တုၤယလဲၤလၢတၢ်သံအကဒုကစၢၢ်ကဆူးပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. နကတဲာ်ကတီၤစီၢ်နီၤခိၣ်လၢယဂီၢ်, လၢယဒုၣ်ယဒါတဖၣ်အမဲာ်ညါလီၤ. နဖှူယခိၣ်လၢသိ, ယလီခီတဖျၢၣ်ပှဲၤလုာ်ကွံာ်လီၤ. ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. အၤမ့ၣ်. သီတဆၢန့ၣ် 27, ထါစံးထီၣ်ပတြၢၤယုၢ် 27, ယွၤမ့ၢ်ယတၢ်ကပီၤ, ဒီးတၢ်အုၣ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကပျံၤမတၤတဂၤလဲၣ်. တုၤပှၤတတီတလိၤဟဲသဂၢၢ်ယၤ, ဒ်သိးအကီၢ်အကွံာ်ယဖံးယညၣ်ဒီး, ပှၤမၤကိၢ်မၤဂီၤယၤယဒုၣ်ယဒါတဖၣ် အခီၣ်ဘၣ်တိၢ်ဒီးလီၤဃံၤဝဲလီၤ. ပှၤသုးမုၢ်တဖုမ့ၢ်သူၣ်ဒဲထီဒါယၤဘၣ်ဆၣ်ဒီး, ယသးတပျံၤဘၣ်. တၢ်ဒုးတၢ်ယၤမ့ၢ်ဂဲၤဆၢထၢၣ်ထီဒါယၤနာ်သက့ဒီး, လၢတၢ်အံၤအပူၤဒၣ်လဲာ် ယသးတဟးဂီၤဘၣ်. ယဃ့တ့ၢ်တၢ်တမံၤလၢယွၤလီၤ. တၢ်န့ၣ်တမံၤယကဃု, ဒ်သိးယကအိၣ်ကဆိးလၢယွၤအဟံၣ်ပူၤတစိၤဒၣ်ယၤ, လၢယကကွၢ်တၢ်ဃံတၢ်လၤဘၣ်ဃးဒီးယွၤ, ဒီးသံကွၢ်တၢ်လၢအနုာ်ပူၤလီၤ. အဂ့ၢ်ဒ်အံၤ, လၢမုၢ်နံၤမုၢ်နၤအအၢအသီန့ၣ်, ကမၤဘံၣ်ယၤလၢတကုာ်ပူၤ, ပာ်ခူသူၣ်ယၤလၢအလီၢ်ခူသူၣ်လၢဒဲပူၤလီၤ. ကပာ်ထီၣ်ထီယၤလၢလၢၢ်တဖျၢၣ်အဖီခိၣ်လီၤ. ဒီးခဲကနံၣ်အံၤ ယကအိၣ်ထီၣ်ထီလၢယဒုၣ်ယဒါဝးတရံးယၤအဖီခိၣ်, ဒီးယကလုၢ်တၢ်သူၣ်ဖှံသးညီအတၢ်လုၢ်လၢအဒဲပူၤ, ယကအုၣ်တၢ်, ဒီးယကသးဝံၣ်ယွၤလီၤ. တုၤယကိးထီၣ်လၢယကလုၢ်ဒီး ကနၣ်တက့ၢ်, ယွၤဧၢ, ဒီးသးကညီၤယၤ, ဒီးစံးဆၢယၤတက့ၢ်. တုၤနစံးဃုယမဲာ်တက့ၢ်, ဒီးယသးစံးဘၣ်နၤ, နမဲာ်န့ၣ် ယွၤဧၢ, ယကဃုလီၤ. ပာ်တဒၢနမဲာ်လၢယၤတဂ့ၤ, ဟီၣ်ထီၣ်ကွံာ်နခ့နပှၤလၢနသးထီၣ်တဂ့ၤ, နမ့ၢ်တ့ၢ်တၢ်မၤစၢၤယၤလီၤ. စူးကွံာ်ညိကွံာ်ဒီးလဲၤသဒၣ်ယၤတဂ့ၤ, တၢ်အုၣ်က့ၤခီၣ်က့ၤယၤအကစၢ်ဧၢ, တုၤယမိၣ်ဒီးယပၢ်လဲၤသဒၣ်ယၤဒီး, ယွၤကဟံးန့ၢ်ထီၣ်ယၤလီၤ. ယွၤဧၢ, ဒုးနဲၣ်ယၤလၢနကျဲ, ဒီးဆှၢယၤလၢကျဲလိၤတဘိပူၤ, လၢယဒုၣ်ယဒါအဃိန့ၣ်တက့ၢ်. ဟ့ၣ်လီၤကွံာ်ယၤဖဲယဒုၣ်ယဒါအသးတဂ့ၤ. အဂ့ၢ်ဒ်အံၤ, ပှၤအုၣ်အသးလၢတၢ်ကဘျံးကဘျၣ်, ဒီးသါထီၣ်တၢ်မၤအၢတဖၣ်န့ၣ် ဂဲၤဆၢထၢၣ်ထီဒါလံယၤလံ. ယမ့ၢ်တနာ်ဘၣ်လၢယကထံၣ်ဘၣ်ယွၤအတၢ်ဂ့ၤလၢတၢ်မူအကီၢ်ပူၤဒီး, ယအိၣ်တကဲဘၣ်. မုၢ်လၢ်တၢ်လၢယွၤတက့ၢ်. ပာ်ဆူၣ်နဂံၢ်နဘါတက့ၢ်. ဒီးမ်ဒုးဆူၣ်ထီၣ်နသးအဂံၢ်ဘါတက့ၢ်. ဒီးမုၢ်လၢ်တၢ်လၢယွၤတက့ၢ်. အၤမ့ၣ်. အသီတဆၢန့ၣ် 46, 46. ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရူၤရူၤ ဒီးသဘှဲထီၣ်ဘၣ်ဆၣ်, ကစၢၢ်ကလိဆှၢဆှိၣ်လၢအလပီဒိၣ်အဃိဘၣ်ဆၣ်ဒီး, ပတပျံၤဘၣ်တၢ်ဘၣ်. ထံမိၢ်ပှၢ်ထံဖးဒ့တဖၣ်န့ၣ် ဒုးသးခုယွၤအဝ့ၢ်, တၢ်ထီၣ်ထီတဂၤအအိၣ်ဆိးလီၤစီဆှံလီၤ. ယွၤအိၣ်ဝဲလၢသးကံၢ်ပူၤလီၤ. တဟူးတဝးဘၣ်. လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. ပှၤကလုာ်တဖၣ်အသီၣ်ထီၣ်ရူၤရူၤ, ဘီမုၢ်တဖၣ်ဟူးဝးဝဲလီၤ. အဝဲဒၣ်ဒုးသီၣ်လီၤအကလုာ်, ဒီးဟီၣ်ခိၣ်ပှံာ်ဝဲလီၤ. တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ်မ့ၢ်ပတၢ်ပူၤဖျဲးအလီၢ်လီၤ. ဟဲကွၢ်, ယွၤအမၤတၢ်တဖၣ်, လၢအပာ်လီတၢ်အိၣ်သယုၢ်တဖၣ်လၢဟီၣ်ခိၣ်ချၢန့ၣ်တက့ၢ်. ဒုးအိၣ်ကတီၢ်တၢ်ဒုးတၢ်ယၤတဖၣ် တုၤလၢဟီၣ်ခိၣ်အကတၢၢ်လီၤ. မၤကၢ်ချံၣ်ဧိၤပျၢ်ဧိၤ, ဒီးဒီၣ်တဲာ်ကွံာ်ဘီအူနးဧိၤ, ဒီးစူးကွံာ်လ့ၣ်ကဟၣ်လၢမ့ၣ်အူလီၤ. အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ်မ့ၢ်ပတၢ်ပူၤဖျဲးအလီၢ်လီၤ. အၤမ့ၣ်. အသီတဆၢန့ၣ် 91, ထါစံးထီၣ်ပတြၢၤယူၢ် 91. ပှၤလၢအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ်, အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယတၢ် ဒီးယတိၢ်တဖျၢၣ်န့ၣ် မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. အဂ့ၢ်ဒ်အံၤ, ကမၤပူၤမၤဖျဲးနၤလၢပှၤဖီၣ်န့ၢ်ထိၣ်ပျံၤသကွီၤလၢတၢ်တံသတြိာ်လီၤ. ကကျၢၢ်ဘၢနၤလၢအဒံးဆ့, ဒီးနကသန့ၤဘၣ်နသးလၢအဒံးဆ့အဖီလာ်, ဒီးအတၢ်မ့ၢ်တၢ်တီန့ၣ် မ့ၢ်ကတီၢ်ဖိဒီးကတီၢ်ဖးဒိၣ်လီၤ. နတပျံၤဘၣ်တၢ်လၢတၢ်မၤပျံၤမၤဖုးလၢမုၢ်နၤမ့ၢ်ဂ့ၤ, ပျၢ်လၢအယုၢ်ဝဲလၢမုၢ်ဆါမ့ၢ်ဂ့ၤ, တၢ်တံသတြိာ်လၢအလဲၤတၢ်လၢတၢ်ခံးကျါမ့ၢ်ဂ့ၤ, တၢ်မၤဟးဂီၤတၢ်လၢအမၤသယုၢ်တၢ်လၢမုၢ်ထူၣ်မုၢ်ဂ့ၤန့ၣ်ဘၣ်. ပှၤ100000ဃံၣ်လၢနဃၢၤ, ဒီးပှၤ100,000လၢနစုထွဲဘၣ်ဆၣ်ဒီး တဟဲဘူးဒီးနၤဘၣ်. ထဲနကကွၢ်လၢနမဲာ်, ဒီးထံၣ်ဘၣ်ပှၤတတီတလိၤဘၣ်တၢ်ဟ့ၣ်ကၣ်အီၤန့ၣ်လီၤ. အဂ့ၢ်ဒ်အံၤ, နဲဒၣ်ယွၤဧၢ, နမ့ၢ်ယတၢ်ပူၤဖျဲးအလီၢ်လီၤ. နပာ်တၢ်ထီကတၢၢ်တဂၤန့ၣ်လၢနအိၣ်အလီၢ်လီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်တံသတြိာ်တဟဲဘူးဘၣ်ဒီးနဒဲဘၣ်. အဂ့ၢ်ဒ်အံၤ, မၤလိာ်အကလူးတဖၣ်လၢနဂ့ၢ်နကျိၤ, လၢအကဟံးက့ၤကွၢ်က့ၤနၤလၢနကျဲခဲလၢာ်အပူၤလီၤ. ကစိာ်ထီၣ်နၤလၢအစုလိၤ, ဒ်သိးနခီၣ်အသုတဘၣ်ဒိဘၣ်ထံးဒီးလၢၢ်တဂ့ၤလီၤ. နကယီၢ်လီၤခ့ယုၢ်ဒီးဂုၢ်သီ, နကယီၢ်တံၢ်ခ့ယုၢ်ဖိဒီးပယိၤန့ၣ်လီၤ. မ့ၢ်အသးဆဲးဘူးဒီးယၤဒီး, ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤဒီး, ယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အုၣ်ကၢအုးခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. အၤမ့ၣ်. အသီတဆၢန့ၣ် ထါစံးထီၣ်ပတြၢၤယူၢ် 121, ထါစံးထီၣ်ပတြၢၤယူၢ် 121, ယကျ့ထီၣ်ယမဲာ်ဆူကစၢၢ်ကလိၤ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. တဟ့ၣ်နခီၣ်လီၤတလံၣ်ဘၣ်. ပှၤလၢအကွၢ်လီၤနၤတဖၣ်န့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ် ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကံးက့ၤကွၢ်က့ၤဝဲလီၤထူလီၤယိာ်လီၤ. အၤမ့ၣ်. အသီတဆၢန့ၣ် 125, 125, ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ်, ယွၤအိၣ်ဝးတရံးအပှၤဂီၢ်မုၢ်တုၤအံၤဆူညါစိၤစိၤဃၣ်ဃၣ်လီၤ. အဂ့ၢ်ဒ်အံၤ, ပှၤအၢပှၤသီအနီၣ်ထိၣ်တအိၣ်တဆိးဘၣ်လၢပှၤအတီအလိၤအလီၢ်ဘၣ်. ဒ်သိးပှၤအတီအလိၤသုတယူာ်ထီၣ်အီၤဆူစုတၢ်အၢတၢ်သီတဂ့ၤန့ၣ်လီၤ. ယွၤဧၢ, မၤဂ့ၤပှၤအဂ့ၢ်အဝါ, ဒီးပှၤအသးစၢၢ်ဆၢန့ၣ်တက့ၢ်. မ့မ့ၢ်ပှၤလၢအပိာ်ကမၣ်ကျဲအက့ၢ်အကူတဖၣ်န့ၣ်, ယွၤကဟီထီၣ်ကွံာ်အီၤ, အိၣ်ဒီးပှၤမၤတၢ်အၢန့ၣ်လီၤ. မ်တၢ်ဃူတၢ်ဖိးအိၣ်လၢအံၣ်စရ့လးအလိၤတက့ၢ်. အၤမ့ၣ်. ဒီးသီတဆၢန့ၣ် ထါစံးထီၣ်ပတြၢၤယူၣ် 138, ထါစံးထီၣ်ပတြၢၤယူၣ် 138, ယကစံးထီၣ်ပတြၢၤနၤလၢယသးဒီဖျၢၣ်ညါ, လၢကစၢ်သ့ၣ်တဖၣ်အမဲာ်ညါန့ၣ် ယကသးဝံၣ်ထီၣ်နၤလီၤ. ယကဘူၣ်ထီၣ်ဘါထီၣ်တၢ်ဆူနဟံၣ်စီဆှံအအိၣ်, ဒီးယကစံးထီၣ်ပတြၢၤနမံၤလၢနဘျုးနဖှိၣ်အဃိ, ဒီးနတၢ်မ့ၢ်တၢ်တီအဃိလီၤ. အဂ့ၢ်ဒ်အံၤ, နပာ်နကလုၢ်ကထါဒိးန့ၢ်နမံၤခဲလၢာ်တက့ၢ်လီၤ. လၢမုၢ်တနံၤလၢယကိးထီၣ်နၤန့ၣ် နစံးဆၢယၤ, ဒီးနစုဆူၣ်ထီၣ်ယဂံၢ်ယဘါလၢယသးကံၢ်ပူၤလီၤ. တုၤအနၢ်ဟူတၢ်ကတိၤလၢနထးခိၣ်ဒီး, ကယဲၢ်ဟီၣ်ခိၣ်အစီၤပၤကစံးထီၣ်ပတြၢၤနၤခဲလၢာ်လီၤ. ဒီးကသးဝံၣ်တၢ်လၢယွၤအကျဲအဂ့ၢ်လီၤ. အဂ့ၢ်ဒ်အံၤ, ယွၤအလၤကပီၤန့ၣ်ဒိၣ်ဝဲလီၤ. အဂ့ၢ်ဒ်အံၤ, ယွၤအိၣ်ဝဲလၢတၢ်ထီၣ်ထီ, ဘၣ်ဆၣ်ဒီးကွၢ်လီၤပှၤလၢအဆီၣ်လီၤသး, ဒီးပှၤပာ်အသးထီၣ်ထီန့ၣ် သ့ၣ်ညါဝဲလၢအယံၤလီၤ. တုၤယလဲၤလၢတၢ်နးတၢ်ဖှီၣ်အကျါဒီး, နကဒုးမူထီၣ်က့ၤယၤလီၤ. နကယူာ်ထီၣ်နစုထီဒါယဒုၣ်ယဒါအတၢ်သးထီၣ်, ဒီးနစုထွဲကအုၣ်က့ၤခီၣ်က့ၤယၤလီၤ. တၢ်လၢအဘၣ်ဃးဒီးယၤအံၤ, ယွၤကမၤတုၤပှဲၤထီၣ်လီၤ. ယွၤဧၢ, နဘျုးနဖှိၣ်အိၣ်ဝဲလီၤထူလီၤယိာ်လီၤ. နစုတၢ်မၤန့ၣ်, မ်နသုတလဲၤသဒၣ်အီၤတဂ့ၤ. အၤမ့ၣ်. ပဃ့ဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးလီၤ. ဒီးလၢပတၢ်အိၣ်မူပူၤန့ၣ်, တၢ်လၢအအိၣ်ဒီးပှၤခဲလၢာ်, မ့ၢ်ယၤတဲကစၢ်သးဘိယွၤအဘျုးတၢ်ဆိၣ်ဂ့ၤ, လဲၤလဲၤလၢပဝဲဖိလံၤသ့ၣ်တဖၣ်အဂီၢ်လီၤ. ဒီးလၢနဟ့ၣ်ပှၤတၢ်အါမံၤအါမံၤအကျါန့ၣ်ပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးကစၢ်သးဘိယွၤအကလုၢ်ကထါအဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးဒ်န့ၣ်အသိးလီၤ, ပအၢၣ်လီၤစ့ၢ်ကီးန့ၣ်လီၤ. တုၤမ့ၢ်ပဟးအီၤဒီးပသ့ၣ်ညါလၢ ပဒိးန့ၢ်ဘၣ်က့ၤတၢ်သူၣ်မံသးမုာ် တၢ်သူၣ်ခုသးခု, ဒီးပသ့ၣ်ညါလၢဟ့ၣ်ဆူၣ်ထီၣ်က့ၤပသးအဂံၢ်ဘါ, မၤကျၢၤထီၣ်က့ၤပတၢ်စူၢ်တၢ်နာ်အဃိပၢ်ဧၢ, တၢ်ဘျုးဒိၣ်နီၢ်မး, ဒီး ပသ့ၣ်ညါစ့ၢ်ကီးပလၢၢ်ဘၣ်စ့ၢ်ကီး, တုၤမ့ၢ်ပအဲၣ်ဖးနကလုၢ်နကထါဒီး, ပှၤလၢတသးလီန့ၣ်အိၣ်ဝဲဒၣ်, ဒ်သိးဒီးပသုတဖီၣ်ထီၣ်ဘၣ်နကလုၢ်နကထါတၢ်မ့ၢ်တၢ်တီစီဆှံတဘ့ၣ်အံၤ, ဒ်သိးပသုတဖးအီၤတဂ့ၤစ့ၢ်ကီးန့ၣ် ပသ့ၣ်ညါလၢမုၣ်ကီၤလံၢ်စ့ၢ်ကီးန့ၣ် တမံခ့ဝဲဒၣ်ဘၣ်. ထီဘိဒီးထီဘိန့ၣ်စီၤပှၤ ဒ်သိးဒီး ပတၢ်ဖံးတၢ်မၤ ကအါလၢခိၣ်ဃၢၤ, ဒီးပတၢ်ပသး သုတစၢၢ်ဆၢဒီး ကစၢ်အကလုၢ်ကထါအံၤစ့ၢ်ကီးန့ၣ် ပသ့ၣ်ညါဘၣ်, ပပလၢၢ်ဘၣ်, ဒီးပလဲၤခီဖျိဘၣ်, ဒီးပအၢၣ်လီၤစ့ၢ်ကီးန့ၣ်လီၤ. အဃိသတးပၢ်ဧၢ, ပဘၣ်က့ၤပသူၣ်မဲာ်သးမဲာ် လၢတၢ်အဲၣ်ဖးကစၢ်သးဘိယွၤအကလုၢ်ကထါ တၢ်မ့ၢ်တၢ်တီစီဆှံအံၤန့ၣ် ကိးလၢအနံၤဒဲးန့ၣ် အိၣ်ဒီးပှၤ လၢပတၢ်အိၣ်မူပူၤဂီၢ် ဆိၣ်ဂ့ၤသးညီမၤစၢၤပှၤ, ဒီးပအၢၣ်လီၤစ့ၢ်ကီး တုၤမ့ၢ်ပဖးအီၤ, ဒီးပၢ်ဧၢ, ကစၢ်သးမုၢ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤကန့ၢ်ဝဲ, ဒီးကဒုးနၢ်ပၢၢ်ပှၤ, ကဒုးကူၣ်သ့ပှၤ လၢပတၢ်အိၣ်မူပူၤဂီၢ် ဆိၣ်ဂ့ၤသးညီမၤစၢၤဘၣ်, ဒီးဒ်န့ၣ်အသိးလၢကစၢ်သးဘိယွၤအကလုၢ်ကထါ တၢ်မ့ၢ်တၢ်တီစီဆှံန့ၣ် ပကျၢၢ်ဘၢဘၣ်ပဟံၣ်ဖိဃီဖိဒူၣ်ဖိထၢဖိ, ပဘိၣ်ဘံဘၣ်ပဟံၣ်ဖိဃီဖိဒူၣ်ဖိထၢဖိ လၢကစၢ်သးဘိယွၤအကလုၢ်ကထါတၢ်မ့ၢ်တၢ်တီစီဆှံအဃိတၢ်ဘျုးတကးဒံးဘၣ် ပကျၢၢ်ဘၢဘၣ်စ့ၢ်ကီး ပခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ပထံပကီၢ်ပပှၤကလုာ်မ့ၢ်ဂ့ၤ, ပဘိၣ်ဘံဘၣ်အီၤလၢကစၢ်သးဘိယွၤအကလုၢ်ကထါအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ပအိၣ်ဒီးဘၣ်ဒီး ပကစၢ်သးဘိအကလုၢ်ကထါ လၢအမူဝဲအဃိပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤသနာ်က့ လၢသးတဖျၢၣ်ဃီ ပဖးဘၣ်ကစၢ်သးဘိယွၤအကလုၢ်ကထါအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ ကိးဒံးနီၢ်ဂၤဒဲး လၢသးတဖျၢၣ်ဃီဖးသကိး ကစၢ်သးဘိယွၤအကလုၢ်ကထါ ကဒိးန့ၢ်ဘၣ်က့ၤဝဲ တ တၢ်သူၣ်မံသးမုာ် တၢ်သူၣ်ခုသးခု ဒီးတၢ်သူၣ်ဂၢၢ်သးကျၢၤ ဒီးတၢ်သူၣ်ဆူၣ်သးဆူၣ် လၢဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ဟ့ၣ်ဘၣ်အမုၢ်သ့ၣ်ကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးဟံၣ်ဖိဃီဖိလၢဘၣ်ထွဲဒီးအမုၢ်သ့ၣ်ကိးဒံနီၢ်ဂၤဒဲး, တၢ်ဆိၣ်ဂ့ၤတမံၤဃီ ကလီၤဘၣ်လၢအမုၢ်သ့ၣ်ကိးဒံနီၢ်ဂၤဒဲးအဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်. ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤ ဟံၣ်ဖိဃီဖိဒူၣ်ဖိထၢဖိ ကအိၣ်စ့ၢ်ကီးဒီးဆူထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပၢ်ဧၢ, ကလဲၤသးလၢအဂ့ၤဝီဘၣ်လီၤဘၣ်စး, ဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ထူထူတီတီ ကိးဒံနီၢ်ဂၤဒဲးအဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်. ဒီးတနီၤမ့ၢ်အဖိသၣ်, ဒီးတနီၤမ့ၢ်သးစၢ်, ဒီးတနီၤမ့ၢ်လၢပ တံၤသကိးအရဲၣ်, ပတံၤပညါသ့ၣ်တဖၣ်အရဲၣ်, တနီၤနီၤဒၣ်လၢပဖံဖုအရဲၣ်အိၣ်ဝဲ, ပၢ်ဧၢ, တဂၤလၢအလီၢ်အကျဲအသနၢၣ်ဒၣ်ဝဲစုာ်စုာ်, ဆိၣ်ဂ့ၤဘၣ်အမုၢ်သ့ၣ်တၢ်အိၣ်မူထူထူတီတီ, ဒီးအမုၢ်သ့ၣ်တဖၣ်န့ၣ် ကအိၣ်စ့ၢ်ကီးဒီးသးအတၢ်ထုကဖၣ်, ကအိၣ်စ့ၢ်ကီးဒီးတၢ်ပညိၣ်တၢ်တိာ် တၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ. ဆိၣ်ဂ့ၤမၤလၢပှဲၤန့ၢ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢပတဃ့ထီၣ်ကိးထီၣ်တၢ်အပူၤဒၣ်လဲာ်န့ၣ် ပတသ့ၣ်ညါဘၣ်, ပပလၢၢ်ဘၣ် လၢ နမၤလၢပှဲၤန့ၢ်ပှၤတၢ်လၢအလိၣ်ဒီးပှၤ ထီဘိတဘိယူၢ်ဃီအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ တလါညါအံၤန့ၣ်လီၤ. ဒ်အမ့ၢ်ဝဲဒၣ်ကစၢ်ခရံာ်သးဘိ အိၣ်ဖျဲၣ်ထီၣ်အလါ အိၣ်ဖျဲၣ်ဆၢက့ၤအလါအသိး ပဒိးန့ၢ်ဘၣ်ပဝဲအသိးန့ၣ် ပကဒိးန့ၢ်ဘၣ်က့ၤဝဲတၢ်သူၣ်မံသးမုာ် တၢ်သူၣ်ခုသးခု, ဒီးတၢ်အီၣ်ကူအီပှဲၤ ထူထူတီတီအံၤန့ၣ် ပကဒိးန့ၢ်ဘၣ်အီၤကိးဒံနီၢ်ဂၤဒဲးအဖီခိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်လၢနဂၢၢ်ပူၤ လၢတၢ်သဘျ့ ပရ့လိာ်မုာ်လိာ်ဘၣ်ပသးဒီးနၤအဃိတၢ်ဘျုးလီၤ. ဒီး တကတီၢ်ဘၣ်တကတီၢ် ကပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ် တီခိၣ်ရိၣ်မဲပှၤ ဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါအိၣ်ဝဲအဃိတၢ်ဘျုး, ဒ်မၤတ့ၢ်လံဝဲ တၢ်သးခုကစီၣ်တၢ်ဖံးတၢ်မၤအသိးန့ၣ် ခါဆူညါစ့ၢ်ကီး ကမၤဘၣ်ဒံးဝဲပှဲၤမးဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအပူၤအဂီၢ် ဆိၣ်ဂ့ၤသးညီမၤစၢၤဘၣ်. ဒီးတကးဒံးဘၣ် ပကွၢ်ထီၣ်တၢ်ဘၣ်တၢ်ဆူနအိၣ်ဒီးပဃ့ကသူၣ်ကံၢ်ကညးထီၣ်ဘၣ်တၢ်ဆူနအိၣ်, ဒီးပဆၢဂ့ၤဆၢဝါဘၣ်တၢ်, ဒီးပတၢ်ဆၢဝဲဒုး ပသ့လီၤလၢပဆၢဂ့ၤဆၢဝါလီၤ. ဒီးပှၤလၢအမၤလၢပှဲၤပတၢ်ဆၢဂ့ၤဆၢဝါဒုး မ့ၢ်ဒၣ်ထဲလီၤလၢကစၢ်သးဘိယွၤတဂၤဧိၤန့ၣ်လီၤ. အဃိပစံးဘျုးနၤဒိၣ်နီၢ်မးလၢထီဘိဒီးထီဘိ နမၤလၢပှဲၤန့ၢ်ပှၤ နဒုးသးခုက့ၤပှၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်လၢအိၣ်လီၤတဲာ် ကစၢ်ဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကတီခိၣ်ရိၣ်မဲ ဒီးဆှၢပှၤသ့ၣ်တဖၣ်စ့ၢ်ကီးပၢ်ဧၢ, ဆိၣ်ဂ့ၤဘၣ်အဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ဟ့ၣ်ဘၣ်အဝဲမ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါ, တၢ်သူၣ်ဒူသးဒူလၢလၢပှဲၤပှဲၤ, ဒီးပၢ်ဧၢ, ဒ်န့ၣ်အသိးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤအါသနၢၣ် လၢသူၣ်အိၣ်သးအိၣ်တၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် ပထံၣ်လၢ အအဲၣ်နၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ, အဲၣ်ပဝဲဖိလံၤပျဲၢ်ဘီၣ် အဲၣ်ပခရံာ်တၢ်အိၣ်ဖှိၣ်, ပထံၣ်ဘၣ်လၢတၢ်လၢအလိၣ်တခါလၢ်လၢ်အဖီခိၣ်န့ၣ်, ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် သူၣ်ဆူၣ်သးဆူၣ် သူၣ်ဟူးသးဂဲၤ လၢသးအိၣ်မၤဘူၣ်မၤတီၢ်တၢ်, ဒီးတကးဒံးဘၣ် ပဝဲဖိလံၤ ဖိမုၣ်အၢၣ်လီၤလီၤ ဖိမုၣ်တကြၢးဒၣ်လဲာ်န့ၣ် ဖိမုၣ်ဒိးန့ၢ်ဘၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. အဃိဆိၣ်ဂ့ၤဘၣ်က့ၤကစၢ်ဖိမုၣ်ဖိခွါ လၢယုၢ်ဃီအစုတၢ်ဟ့ၣ်အကလုာ်ကလုာ်သ့ၣ်တဖၣ်အံၤ အတၢ်အိၣ်မူတၢ်အိၣ်သးတအိၣ်တဒၢလၢ ကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဟ့ၣ်ဘၣ်အဝဲသ့ၣ်ကိးဒံနီၢ်ဂၤလၢနီၢ်ခိဂံၢ်ဘါနီၢ်သးအဂံၢ်ဘါ, ဒီးဆိၣ်ဂ့ၤဘၣ်စ့ၢ်ကီးဆူထံၣ်န့ၢ်တၢ်ဖံးတၢ်မၤ, ဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဆူထံၣ်န့ၢ်တၢ်ဖံးတၢ်မၤ, ဆိၣ်ဂ့ၤဘၣ်စ့ၢ်ကီးပှၤလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲး, ဒီးတၢ်လၢ လီၤဖျဲၣ်လီၤဟိလၢ မၤဘူၣ်မၤတီၢ်လီၤတၢ်အဖီခိၣ်န့ၣ် မၤလၢမၤပှဲၤဘၣ်န့ၣ် ထီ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 အါအါဂီၢ်ဂီၢ် ကိးဒံနီၢ်ဂၤဒဲး, ကိးဒူၣ်ကိးထၢဒဲး ကိးဖူဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မး, ဒီးပကွၢ်ထီၣ်ဘၣ်တၢ်ဆူနအိၣ် ဒီးပဃ့ထီၣ်ကိးထီၣ်ဘၣ်ဆူနအိၣ်အဃိ တၢ်ဘျုးလီၤ. ပတၢ်ဃ့သ့ၣ်တဖၣ်ဒ်န့ၣ် တမ့ၢ်လၢလၢပှဲၤဘၣ်. ဝံသးစူၤလီၤ ဆိၣ်ဂ့ၤမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးပကသးဝံၣ်သကိး ထါသးဝံၣ်အသီတယုၢ်လီၤ. ဖဲ 62, အသီ 62. ဖီၣ်ခိၣ်ဘၣ်တူၢ်လိာ်ယ့ၣ်ၡူး အိၣ်ဝဲဒၣ်လွံၢ်ဆၢ, အိၣ်ဝဲဒၣ်လွံၢ်ဆၢ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကလဲၤသကိး တၢ်ထုကဖၣ်အသီတယုၢ်, တၢ်ထုကဖၣ်အသီတယုၢ်န့ၣ် ပညါတဘိ အဝဲကဆှၢပှၤ လၢပထံပကီၢ် ဒီးပပှၤကလုာ် ဒီးကလုာ်ဒူၣ်သ့ၣ်တဖၣ်အဂီၢ်, ဒီးဒ်န့ၣ်အသိးန့ၣ်လီၤ. ပကပူၤဖျဲးစ့ၢ်ကီးလၢတၢ်ဆီၣ်ဘံၣ်ဆီၣ်ဘၢ လၢအမ့ၢ်ကဘီယူၤ တၢ်လဲၤတ့ၢ်လီၤတၢ်မ့ၢ်ဂ့ၤ, ဒီးပှၤခးစိတၢ်လၢ ဒိၣ်ခိၣ်သၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢ တၢ်ကွၢ်အိၣ်ကွၢ်ဆူၣ်လၢတၢ်ထဲးန့ၢ်ဖိပလံၤ, ဒီးဒုးမဲလၢအကဲထီၣ်သုးသ့ၣ်တဖၣ်မ့ၢ်ဂ့ၤ, တၢ်သ့ၣ်တဖၣ်အံၤ အကလီၤမၢ်ကွံာ်ဝဲသုတအိၣ်လၢၤတဂ့ၤ, ဒီးတၢ်ဖးတၢ်ဂ့ၢ်တၢ်ကျဲၤစ့ၢ်ကီး သုတကဲထီၣ်လိၣ်ထီၣ်တဂ့ၤန့ၣ် ပကသ့ၣ်နီၣ်ဒီးဘါထုကဖၣ် ပ ပဖိသးစၢ်ကပူၤဖျဲးဒီးတၢ်အၢ ဒီးကအိၣ်ဒီးတၢ်ဒိကနၣ် ပလိၣ်ဘၣ်တၢ်ထုကဖၣ်. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နပာ်မူပှၤ နဟ့ၣ်ပှၤတၢ်ဆၢကတီၢ်ဒ်သိးလၢ ပကအိၣ်မူအိၣ်ဂဲၤဒ်တၢ်ဘၣ်နသးအသိးလီၤ. နတ့လီၤပှၤ နအဲၣ်ပှၤတၢ်အဲၣ်လီၤထူလီၤယိာ်လီၤ. နဆှၢခီဖျိပှၤတုၤလၢမုၢ်မဆါတနံၤအံၤလီၤ. ဘၣ်ဆၣ်ဒီးပဝဲသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢထီဘိန့ၣ် လူၤပသးမၤပတၢ်, ဒီးပတပာ်လုၢ်ပာ်ပှ့ၤနတၢ်အဲၣ်ပှၤဘၣ်, ဒီးနတၢ်ခုကယာ်ပှၤသ့ၣ်တဖၣ်န့ၣ် ပတဂံၢ်ထီၣ်ဘၣ်မ့မ့ၢ်တခီန့ၣ် ပအိၣ်မူဒၣ်သူၣ်သပ့ၤသးသပ့ၤလီၤ. တုၤပဘၣ်တၢ်ကိၢ်တၢ်ဂီၤတၢ်ကီတၢ်ခဲဒီး ပသ့ၣ်နီၣ်ထီၣ်နၤလၢခံကတၢၢ်ဒ်န့ၣ်စ့ၢ်လီၤ. ပၢ်စီဆှံယွၤဧၢ, ဝံသးစူၤပျၢ်ကွံာ်ဘၣ်ကယဲၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ခဲလၢာ်ခဲဆ့န့ၣ်တက့ၢ်. ယနီၢ်ကစၢ်ဒၣ်ယဲ ယအိၣ်ဒီးတၢ်ခွဲးတၢ်ယာ်လၢယကဘၣ်ဃ့ထုကဖၣ်လၢ ထံကီၢ်ဒီးပှၤကလုာ်အဂီၢ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဝံသးစူၤ ကွၢ်ကပာ်ကွံာ်ဘၣ်ကယဲၢ်တၢ်ဂံၢ်စၢ်ဘါစၢ်ဒီး ပဝဲသ့ၣ်ကိးဂၤဒဲးပတၢ်ဂံၢ်စၢ်ဘါစၢ် သးကညီၤဒိကနၣ်လၢ်ဘၣ်ယတၢ်ထုကဖၣ် ကမ့ၢ်ဒၣ်ဝဲတၢ်ဘၣ်နသးဒီးကကၢကီၢ်ဒီးနတၢ်ဆိၣ်ဂ့ၤ ဒီးကလၢပှဲၤဝဲဒ်တၢ်ဘၣ်နသးကသ့အဂီၢ်စ့ၢ်ကီးန့ၣ် ယဃ့ကညးနၤလၢသးဒီဖျၢၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, နပာ်ပှၤလၢထံကီၢ်တဘ့ၣ်အံၤ မ့ၢ်ဒၣ်အိၣ်လၢနစုပူၤလီၤ, နတ့လီၤလီၤ, ဒီးနပာ်ကလုာ်ဒူၣ်သ့ၣ်တဖၣ်အါမးလၢထံကီၢ်တဘ့ၣ်အံၤအပူၤလီၤ. ဆၢကတီၢ်ခဲအံၤတၢ်အိၣ်သးကစၢ်ယွၤဧၢ, နထံၣ်ဒီးနသ့ၣ်ညါခဲလၢာ်ခဲဆ့လီၤ. ဘၣ်တၢ်ဆီၣ်သနံးပှၤ ကလုာ်ဒူၣ်ကိးကလုာ်ဒဲး ဘၣ်တၢ်ဆီၣ်သနံးအီၤလၢကျဲအါဘိ, ဒီးဘၣ်ထံဖိကီၢ်ဖိသ့ၣ်တဖၣ် ဘၣ်အိၣ်ဒီးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်လၢ အကပၤအကပၤအါမးန့ၣ်လီၤ. လၢတၢ်ကူၣ်ဘၣ်ကူၣ်သ့ဧါ, လၢတၢ်အိၣ်ဆူၣ်အိၣ်ချ့ဧါ, လၢတၢ်ဖံးအီၣ်မၤအီၣ်ဧါ, လၢတၢ်လဲၤတၢ်က့ၤဧါ, တၢ်အိၣ်တၢ်ဆိးဧါ, တၢ်ခဲလၢာ်န့ၣ် တၢ်ဘံၣ်တၢ်ဘၢတအိၣ်ဘၣ်, အိၣ်ထဲတၢ်လီၤပျံၤလီၤဖုး, အိၣ်ထဲတၢ်ဘၣ်ယိၣ်ဘၣ်ဘှီ, ဒီးတၢ်ဃံးတၢ်စ့ၤလၢတၢ်ကိးကပၤဒဲးလီၤ. ပတဲလၢတၢ်ဃံးတၢ်စ့ၤဘၣ်ဆၣ် ပစံးဘျုးနၤလၢပဝဲသ့ၣ်တဖၣ် ဒ်ပမ့ၢ်နဖိနလံၤလၢစူၢ်နာ်နာ်နၤသ့ၣ်တဖၣ် ဒီးပလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ် ပပာ်ဒၣ်လၢ တၢ်ဆၢကတီၢ်လဲၤပူၤကွံာ်ဒၣ်ဒ်အံၤလီၤ. ပတဂံၢ်ထီၣ်တၢ်ဆိၣ်ဂ့ၤကိးနံၤဒီးပာ်သူၣ်ပာ်သးဘၣ်. နဆှၢခီဖျိပှၤတနံၤညါအံၤဒီးတနံၤညါ တၢ်ကီတၢ်ခဲအိၣ်စးထီၣ်လၢနံၣ်ခီၣ်ထံးကတၢၢ်, ဘၣ်ဆၣ်ဒီးပလဲၤခီဖျိတလါဝံၤတလါ တလါဝံၤတလါ တုၤလၢ 12 လါတလါ ဒ်အမ့ၢ်ခရံာ်အိၣ်ဖျဲၣ်အလါအသိး ဒီးပစံးဘျုးနၤဒိၣ်မးလၢနပာ်မူပာ်ဂဲၤပှၤတုၤလၢလါတလါအံၤ ပတုၤဃီၤဘၣ်ဝဲ, ဒီးပအိၣ်ဒီးတၢ်ကတဲာ်ကတီၤပသးလၢပကတူၢ်လိာ် နတၢ်အိၣ်ဖျဲၣ်ဆၢက့ၤအမုၢ်နံၤစ့ၢ်ကီးန့ၣ်လီၤ. တၢ်ခွဲးတၢ်ယာ်ဝဲအံၤမ့ၢ်ဒၣ် နဟ့ၣ်ပှၤဒီးနပာ်မူပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီးလၢတၢ်လီၢ်အါပူၤအါတီၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ ခီဖျိလၢတၢ်မၤအၢမၤနးတၢ်ဆီၣ်သနံးသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. လၢထံကီၢ်တဘ့ၣ်အံၤအပူၤ ပအဲၣ်ဒိးလၢတၢ်မုာ်တၢ်ခုၣ်အိၣ် ဒီးပပာ်ဖှိၣ်ထီၣ်ပသး ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, တၢ်ကရူၢ်ဖိကရၢဖိသ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်အကရၢဖိသ့ၣ်တဖၣ်မ့ၢ်ဂ့ၤ, ပာ်ဖှိၣ်ထီၣ်သးဒ်သိး တၢ်မုာ်တၢ်ခုၣ်ကအိၣ်က့ၤလၢထံလီၢ်ကီၢ်ပူၤလီၤ. နာ်က့ဒီးတၢ်လီၤဆီတအိၣ်ဘၣ်. မ့မ့ၢ်တခီန့ၣ် နးထီၣ်နးထီၣ်ဝဲပထံၣ်ဘၣ်ဒ်န့ၣ်လီၤ. ပၢ်ကစၢ်ယွၤဧၢ, နတၢ်သုးတၢ်ကျဲၤလၢထံကီၢ်တဘ့ၣ်အံၤအဖီခိၣ်န့ၣ် မ့ၢ်ဒ်လဲၣ်ဒုး ပတသ့ၣ်ညါဘၣ်, ပတနၢ်ပၢၢ်ဘၣ်. တၢ်ခဲလၢာ်န့ၣ်အိၣ်လၢနစုပူၤလီၤ. အဃိသတးဒီး ကလုာ်ဒူၣ်သ့ၣ်တဖၣ်ကိးဒူၣ်ဒဲးန့ၣ် ခီဖျိလၢတၢ်ဆီၣ်သနံးအဃိ ပှၤကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်ဂ့ၤ, သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်န့ၣ်ဖီၣ်ထီၣ်စုကဝဲၤဒ်သိးလၢ ကတြီဆၢတၢ် မၤအၢမၤနးတၢ်ဆီၣ်သနံးသ့ၣ်တဖၣ်အဂီၢ်န့ၣ်လီၤ. ကလုာ်ဒူၣ်ကဒဲကဒဲ ကအိၣ်ဒီးတၢ်နၢ်ပၢၢ်လိာ်သး, ကအိၣ်ဒီးတၢ်ဃူတၢ်ဖိးလိာ်သး ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ခဲအံၤထံလီၢ်ကီၢ်ပူၤ အိၣ်ဒၣ်လၢတဂၤတဖု တဂၤလၢခိၣ်နၢ်လီၤ, တဂၤလၢခိၣ်နၢ်လီၤ, ကဲထီၣ်အသးဒ်န့ၣ် တၢ်ဖုၣ်ထံၣ်ဖုၣ်ထီအိၣ်ဝဲဒၣ်လၢ ကလုာ်ဒူၣ်သ့ၣ်တဖၣ်ကိးဒူၣ်ဒဲးအဘၢၣ်စၢၤစ့ၢ်ကီးန့ၣ်လီၤ. အဃိသတးဒီး ထံကီၢ်ခိၣ်နၢ်လၢပၢဆှၢထံကီၢ်တဘ့ၣ်အံၤ အဝဲသ့ၣ်မၤဖဲအသး ဒီးဆီၣ်သနံးဝဲဒၣ်ထံဖိကီၢ်ဖိသ့ၣ်တဖၣ် လၢမုၢ်ထီၣ်မုၢ်နုာ်ကလံၤထံးကလံၤစိး ထံကီၢ်ဒီတဘ့ၣ်အပူၤန့ၣ် ပတဲသ့ဝဲဒၣ်န့ၣ်လီၤ. ထံကီၢ်အိၣ်ဒီးတၢ်လီၤပှီၢ်လၢကိးကပၤဒဲး ကစၢ်ယွၤဧၢ, နထံၣ်ဒီးနသ့ၣ်ညါလီၤ. ပဃ့ဘါထုကဖၣ်တၢ်လၢထံကီၢ်တဘ့ၣ်အံၤအဂီၢ်လီၤ. ကလုာ်ဒူၣ်သ့ၣ်တဖၣ်ကိးဒူၣ်ဒဲး ကပာ်ဖှိၣ်ထီၣ်အသး, ဒီးအဝဲသ့ၣ်မ့ၢ်ဘၣ်တြီဆၢတၢ်အၢတၢ်သီ ဒီးကတြီဆၢဝဲဃူဃူဖိးဖိး ဒီးမၤနၢၤတၢ်ကန့ၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပှၤကိးကလုာ်ဒဲးသးလီတၢ်သဘျ့လီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢတၢ်ဃူတၢ်ဖိးတအိၣ်ဘၣ်, ထံဂ့ၢ်ကီၢ်ဂ့ၢ်ဒ်ပတနၢ်ပၢၢ်ဘၣ်, ဘၣ်ဆၣ်ဒီးခီဖျိလၢပဖးဘၣ်, ခီဖျိလၢပနၢ်ဟူဘၣ်, ဒီးပသ့ၣ်ညါဘၣ်လၢ ထံကီၢ်အပူၤ ကလုာ်ဒူၣ်သ့ၣ်တဖၣ်န့ၣ် တအိၣ်ဒီးတၢ်ဃူတၢ်ဖိးဘၣ်. မ့မ့ၢ်တခီကလုာ်ဒူၣ်ကဒဲကဒဲထီဒါလိာ်အသး, အိၣ်ဒီးတၢ်လီၤမုၢ်လီၤဖး အဃိသတးဒီး ပဃ့ဘါထုကဖၣ်လီၤ. ကစၢ်ယွၤဧၢ, ဝံသးစူၤ မၤစၢၤဘၣ်ဒ်သိးကလုာ်ဒူၣ်ခိၣ်နၢ်သ့ၣ်တဖၣ် ကဒဲကဒဲကအိၣ်ဒီးတၢ်ဃူတၢ်ဖိး, ကပၢအပှၤကလုာ်သ့ၣ်တဖၣ် ဒ်သိးကအိၣ်ဒီးတၢ်ဃူတၢ်ဖိးကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဃ့တၢ်လၢလီၤဆီဒၣ်တၢ်ပပှၤကလုာ်သ့ၣ်တဖၣ်အဂီၢ်လီၤ. ပပှၤကလုာ်သ့ၣ်တဖၣ် ပှၤလၢသ့ၣ်ညါကစၢ်ယွၤ, စူၢ်နာ်ကစၢ်ယွၤ အိၣ်ဝဲဒၣ်အါဂၤလီၤ. ဘၣ်ဆၣ်သနာ်က့ဒီးပှၤလၢပိာ်ကစၢ်ယွၤအကျဲ အိၣ်မူဒံးတၢ်ဘၣ်ကစၢ်ယွၤအသး မ့ၢ်ဒၣ်ပှၤစှၤဂၤလီၤ. လၢပပှၤကလုာ်ခိၣ်နၢ်အကျါသ့ၣ်တဖၣ်န့ၣ် မ့ၢ်ဒၣ်ပှၤစှၤဂၤလၢပာ်ဒိၣ်ကစၢ် ဒီးလဲၤတၢ်လၢတၢ်ဘၣ်ကစၢ်အသးလီၤ. အါဂၤပထံၣ်ဘၣ်လၢ တၢ်မၤနၢၤအဝဲသ့ၣ်လၢ ခိၣ်ဖးလၢ်ဆှီၣ်, တၢ်တိဖှံလီၤဖးအဝဲသ့ၣ်လၢတၢ်လီၢ်တၢ်လၤ, တကးဘၣ်လၢတၢ်အီမူၤအီဘှီးကသံၣ်ကသီသ့ၣ်တဖၣ်အဃိသတးဒီး အဝဲသ့ၣ်န့ၣ် တဲလီၤအသးလၢမ့ၢ်ပှၤမၤတၢ်လၢထံကီၢ်ဒီးပှၤကလုာ်အဂီၢ်လီၤ. ဘၣ်ဆၣ်ဒီးပထံၣ်ဘၣ်လၢ အဝဲသ့ၣ်ဃုအတၢ်ဂ့ၤဒၣ်ဝဲ, ဃုအတၢ်ဒိၣ်ထီၣ်လဲၢ်ထီဒၣ်ဝဲ, ဒီးတမ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးနီၢ်နီၢ်ဘၣ်အဃိသတးဒီး လၢပပှၤကလုာ်အကျါန့ၣ် တၢ်ဃူတၢ်ဖိးတအိၣ်ဝဲဘၣ်. တၢ်တိဖှံလီၤဖးသ့ၣ်တဖၣ်န့ၣ် မၤနၢၤအဝဲသ့ၣ်, ဒီးတကးဒံးဘၣ်လၢပပှၤကလုာ်ကဒဲကဒဲဒၣ်လဲာ်န့ၣ် အိၣ်ဒီးတၢ်ဆါလီၤအီၣ်က့ၤပှၤကလုာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ပကဘၣ်မၤဒ်လဲၣ်. ပမၤမနုၤမးတသ့ဘၣ်. အိၣ်ဒၣ်ပကွၢ်ထီၣ်တၢ်ဆူကစၢ်အအိၣ်, ဒီးပဃ့ဘါထုကဖၣ်လီၤ. လီၤဆီဒၣ်တၢ်ပပှၤကလုာ်လၢသ့ၣ်ညါကစၢ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, ဒီးမူဒ်သိးတၢ်ဘၣ်ကစၢ်အသး, ကယဲၢ်အတၢ်ဖံးတၢ်မၤသ့ၣ်တဖၣ်န့ၣ် သုတမ့ၢ်ပှၤလၢနာ်လီၤအဂံၢ်အဘါဒီးမၤဝဲတဂ့ၤ. မ့မ့ၢ်တခီတၢ်ခဲလၢာ်န့ၣ် ကအးလီၤဝဲလၢကစၢ်အစုပူၤ, ကပာ်ကစၢ်လၢနီၣ်ဂံၢ်တၢ, ကပျဲကစၢ်လဲၤတၢ်လၢအမဲာ်ညါ, ဒီးတၢ်ဖံးတၢ်မၤတခါလၢ်လၢမၤဝဲကူၣ်ထီၣ်ဖးလီၤဝဲန့ၣ် ကမ့ၢ်တၢ်ဘၣ်ကစၢ်အသး, ဒီးကမၤနၢၤတၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပသ့ၣ်ညါဘၣ်လၢ ခိၣ်နၢ်လၢမၤတၢ်တီတၢ်လိၤသ့ၣ်တဖၣ် ဟ့ၣ်လီၤသးလၢပှၤကလုာ်အဂီၢ် နီၢ်နီၢ်သ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ကူၣ်အၢကၢ်သီစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, တၢ်သ့ၣ်တဖၣ်အံၤ လီၤသးအုးဒိၣ်မးန့ၣ်လီၤ. အဃိသတးဒီး ပခိၣ်ပနၢ်လၢမၤတ့ၢ်တၢ်သ့ၣ်တဖၣ် လၢအလဲၤပူၤကွံာ်သ့ၣ်တဖၣ် အဝဲသ့ၣ်ဂုာ်ကျဲးစၢးသပှၢ်ပှၢ်လီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်ဃူတၢ်ဖိးတအိၣ်အဃိသတးဒီး တုၤလၢမုၢ်မဆါတနံၤအံၤ အနံၣ် 70 ဘျဲၣ်လံ, တၢ်လီၤဆီတအိၣ်ဘၣ်. ထဲတမံၤလီၤ အလီၢ်အိၣ်ဝဲဒၣ်လၢပကပာ်ဒိၣ်ကစၢ်, ဒီးပကလဲၤတၢ်လၢတၢ်ဘၣ်ကစၢ်အသးန့ၣ် အဝဲသ့ၣ်ကသ့ၣ်ညါဝဲ, ဒီးတၢ်ဖံးတၢ်မၤလၢမၤဝဲတမံၤလၢ်လၢ်, တၢ်ကူၣ်ထီၣ်ဖးလီၤလၢမၤဝဲတခါလၢ်လၢ် က ကကဲထီၣ်လိၣ်ထီၣ်တၢ်, ဒီးကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ်, ကဒီးကဒိးန့ၢ်တၢ်သဘျ့ ခီဖျိကစၢ်အဂံၢ်အဘါန့ၣ် ကသ့ၣ်ညါဝဲလီၤတံၢ်လီၤဆဲးဒီး ကသုးဘူးဃီၤက့ၤသးဆူကစၢ်အအိၣ်, ပပှၤကလုာ်လၢလီၤထွံလီၤယွၤလၢတၢ်မူၤတၢ်ဘှီးသ့ၣ်တဖၣ်စ့ၢ်ကီး, ကဟဲက့ၤ ကဃၣ်ကဒါက့ၤအသး ကပီၢ်ယၢ်လီၤက့ၤအသးနီၢ်နီၢ်, သုတမ့ၢ်ပှၤလၢဃုတၢ်လၢအဘျုးအဖှိၣ်ဒၣ်ဝဲတဂ့ၤ, မ့မ့ၢ်တခီဒ်မ့ၢ်ပှၤသ့ၣ်တဖၣ်လၢပာ်လီၤသးလၢ ကမၤတၢ်လၢထံကီၢ်ပှၤကလုာ်အဂီၢ်အသိးဒီး ကမ့ၢ်စဲဃဲၤပှၤသ့ၣ်တဖၣ်လၢဟ့ၣ်လီၤသးနီၢ်နီၢ်ကန့ၢ်ကသ့အဂီၢ်စ့ၢ်ကီးန့ၣ်, ပၢ်သးဘိစီဆှံယွၤပကစၢ်ဧၢ, ပလိၣ်ဘၣ်ကစၢ်အတၢ်ဖံးတၢ်မၤန့ၣ်လီၤ. ခီဖျိလၢတၢ်သ့ၣ်တဖၣ်အံၤအဃိသတးဒီး ပပှၤကလုာ်လၢတၢ်လီၢ်အါပူၤအါတီၤ တၢ်ဖံးအီၣ်မၤအီၣ်သ့ၣ်တဖၣ်စ့ၢ်ကီး တလဲၤအသးဂ့ၤဂ့ၤဘၣ်ဘၣ်, ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲလီၤ. ဒီးတနီၤနီၤန့ၣ် ကလုာ်ကဒဲကဒဲဒၣ်ဝဲ ဆီၣ်သနံးအပှၤကလုာ်အဃိသတးဒီး ဘၣ်ပျံၤဘၣ်ဖုးတၢ် ခံခီယၢ်ဘး ဒီးဘၣ်အိၣ်ဒီးတၢ်ကိၢ်တၢ်ဂီၤလၢတၢ်ဖံးအီၣ်မၤအီၣ်တၢ်အိၣ်တၢ်ဆိးန့ၣ် ပထံၣ်ဘၣ် ပနၢ်ဟူဘၣ်အဃိသတးဒီး အဝဲသ့ၣ်န့ၣ် စံးလီၤစှၤလီၤလၢတၢ်အိၣ်မူအပူၤ လၢတၢ်ပာ်ဒိၣ်ယွၤစ့ၢ်ကီးန့ၣ်လီၤ. ခီဖျိလၢတၢ်ဆီၣ်သနံးအါမံၤဒ်အံၤအဃိ သူၣ်ကဒံသးကဒါဝဲ ဒီးကျဲကမၣ်ဝဲ အဃိသတးဒီး ပၢ်စီဆှံယွၤဧၢ, ဝံသးစူၤသုးကျဲၤဘၣ်က့ၤတၢ်အဂ့ၤကတၢၢ် လၢပပှၤကလုာ်သ့ၣ်တဖၣ်အဂီၢ် မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပှၤလၢကူၣ်အၢကူၣ်သီပပှၤကလုာ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ခီဖျိလၢပပှၤကလုာ်သ့ၣ်တဖၣ် တဃူတဖိးဘၣ်အဃိသတးဒီး အဝဲသ့ၣ်တဖၣ်န့ၣ် ကူၣ်အၢကူၣ်သီတၢ်န့ၣ် အဂံၢ်အဘါဆူၣ်ထီၣ်ဆူၣ်ထီၣ်ဝဲ ပသ့ၣ်ညါဘၣ်ဒ်န့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်ဒ်သိး ပှၤလၢကူၣ်အၢကူၣ်သီတၢ်သ့ၣ်တဖၣ်န့ၣ် ဘီးကဒါကွံာ်အဝဲသ့ၣ်အသူၣ်အသး ကအိၣ်ဒီးသးလၢအဂ့ၤ, ကအိၣ်ဒီးသးလၢဒိသူၣ်ဒိသးက့ၤဝဲ, ဒီးကမ့ၢ်ပှၤသ့ၣ်တဖၣ်လၢ ဃၣ်က့ၤအသးဆူအလီၢ်ခံ, သုတမၤအၢမၤသီပပှၤကလုာ်လၢတဂ့ၤကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပပှၤကလုာ်သ့ၣ်တဖၣ်န့ၣ် လၢအပူၤကွံာ်ပှၤသ့ၣ်ညါပှၤလၢပမ့ၢ်ဆၣ်လၢမုၢ်ထီၣ်န့ၣ်လီၤ. ခီဖျိလၢတၢ်တီတၢ်လိၤ, ခီဖျိလၢတၢ်အဲၣ်ကစၢ်ယွၤ တၢ်ပာ်ဒိၣ်ကစၢ်ယွၤအဃိသတးဒီး ပမ့ၢ်ပှၤသ့ၣ်တဖၣ်လၢအိၣ်ဃူအိၣ်ဖိး ဒီးပှၤမၤနၢၤပှၤတသ့ဘၣ်လီၤ. ဘၣ်ဆၣ်ဒီးခဲအံၤဆၢကတီၢ် မ့ၢ်လၢတၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်အါမးအဃိသတးဒီး ကဲထီၣ်လၢကလုာ်လၢမၤအၢမၤနးပှၤသ့ၣ်တဖၣ် အိၣ်ဒီးတၢ်သူၣ်ခုသးခု ဒီးအဝဲသ့ၣ်အဂံၢ်အဘါဆူၣ်ထီၣ်ဝဲဒၣ်န့ၣ်လီၤ. မၤစၢၤဘၣ်ဒ်သိးပဝဲသ့ၣ်ပပှၤကလုာ်သ့ၣ်တဖၣ်စ့ၢ်ကီး ကအိၣ်က့ၤဒီးတၢ်ဃူတၢ်ဖိး, ကအိၣ်က့ၤဒီးတၢ်ပာ်ဖှိၣ်ထီၣ်သးလၢတဖျၢၣ်ဃီ, ဒီးတြီဆၢမၤနၢၤဒုၣ်ဒါလၢမၤအၢမၤနးသ့ၣ်တဖၣ်ကန့ၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. တၢ်ဒုးတၢ်ယၤသ့ၣ်တဖၣ် တုၤလၢမုၢ်မဆါတနံၤအံၤတပတုာ်ဝဲဘၣ်. ပၢ်သးဘိယွၤဧၢ, ကဘီယူၤလဲၤတၢ်ကိးနံၤဒဲးလီၤ, ဒီး drone သ့ၣ်တဖၣ်လဲၤတၢ်ကိးနံၤဒဲးလီၤ, လဲၤတ့ၢ်လီၤတၢ်လၢဒူဖိသဝီဖိသ့ၣ်တဖၣ်အဖီခိၣ်, တမ့ၢ်ထဲလၢပပှၤကလုာ်ဘၣ်, လၢကီၢ်ဆီထံး, ကီၢ်ကယၤ, လၢကီၢ်ပယီၤထးခီ, ဒီးကီၢ်ပယီၤ ရခၢၣ်ကီၢ်, တၢ်ဆီၣ်သနံးသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လၢကီၢ်မုၢ်တြီစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ဆီၣ်သနံးသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပှၤဘၣ်ကီဘၣ်ခဲ ပှၤဘၣ်ဃ့ၢ်မှံဟးဖျိး ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး စုတလၢပှဲၤခီၣ်တလၢပှဲၤလၢၤဘၣ်, ဘၣ်သုးလီၢ်သုးကျဲ ကိၢ်ကိၢ်ဂီၤဂီၤ ကီကီခဲခဲ ဘၣ်ဖံးအီၣ်မၤအီၣ်တၢ်, ဒီးဘၣ်အိၣ်ဒီးတၢ်ပလီၢ်ပဒီသး ကဘီယူၤမ့ၢ်ဟဲဘၣ်ဃ့ၢ်လၢပှၢ်ပူၤ, မ့ၢ်က့ၤကဒါက့ၤဒီးဟဲက့ၤမၤတၢ်လၢစံာ်ပူၤပျီပူၤလၢခုးပူၤသံၣ်ပူၤသ့ၣ်တဖၣ် လီၤဘှံးလီၤတီၤလၢနီၢ်ခိနီၢ်သးဒိၣ်မးလီၤ. ကစၢ်ယွၤဧၢ, ပဝဲသ့ၣ်ပအိၣ်ဘၣ်လၢတၢ်လီၢ်တကွီၤအံၤ, ပအိၣ်ဘၣ်မုာ်မုာ်ခုၣ်ခုၣ်, ပမံဘၣ်မုာ်မုာ်ခုၣ်ခုၣ်, ပအိၣ်ဘၣ်တနံၤဂီၢ်တနံၤဂီၢ်လၢလၢပှဲၤပှဲၤ, ပအိၣ်ဒီးတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိ, ပဝဲဒီးတၢ်သူၣ်ခုသးခု, ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် ကဘူၣ်ထီၣ်ဘါထီၣ်ကစၢ်အခွဲးအယာ်တအိၣ်ဘၣ်, ကပာ်ဖှိၣ်ထီၣ်အသး ပှဲၤဒီးတၢ်သူၣ်ခုသးခုတအိၣ်ဘၣ်, ဘၣ်ကပလီၢ်ပဒီအသးထီဘိတဘိယူၢ်ဃီ, ဘၣ်မၤတၢ်တခီခီ ဘၣ်ကနၣ်ကဘီယူၤအသီၣ်တခီခီ, ဘၣ်အီၣ်မ့ၤတခီခီ ဘၣ်ကနၣ်ကဘီယူၤအသီၣ်တခီခီ, လီၤသးကညီၤဒိၣ်မးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဃ့ဘါထုကဖၣ်လၢသးဒီဖျၢၣ်လီၤ. ဝံသးစူၤသးကညီၤသုးကျဲၤဘၣ်က့ၤတၢ်လၢ ပဒီပုၢ်ဝဲၢ်ထံဖိကီၢ်ဖိ, ပပှၤကလုာ်ဒီးကလုာ်အဂၤသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်တၢ်ဆီၣ်သနံးဒ်အံၤသ့ၣ်တဖၣ်, သုတဘၣ်ကွၢ်ဆၢၣ်မဲာ်လၢၤဝဲတဂ့ၤ. တၢ်မၤအၢမၤနးလၢကဘီယူၤသ့ၣ်တဖၣ်န့ၣ် ကပတုာ်ဝဲ, တၢ်ဒုးတၢ်ယၤကပတုာ်ဝဲ, မ့ၢ်ပတၢ်သးလီအဃိသတးဒီး ပဃ့ကညးကစၢ်လၢသးဒီဖျၢၣ်န့ၣ်လီၤ. ဝံသးစူၤကွၢ်ကပာ်ဘၣ်ပတၢ်ဂံၢ်စၢ်ဘါစၢ်ဒီး ဒိကနၣ်လၢ်ဘၣ်ပတၢ်ထုကဖၣ်ဒီး မၤလၢပှဲၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပပှၤကလုာ်သ့ၣ်တဖၣ်န့ၣ် ခီဖျိလၢတၢ်ဆီၣ်သနံးအဃိသတးဒီး လီၤပြံလီၤပြါဝဲလၢတၢ်လီၢ်အါပူၤအါတီၤန့ၣ်လီၤ. ဒူသဝီသ့ၣ်တဖၣ် မ့ၣ်အူအီၣ်ထီၣ်ဝဲ, ဒီးကဘၣ်အိၣ်ဆိးဒ်လဲၣ်တသ့ၣ်ညါဘၣ်အဃိ ဘၣ်သုးလီၢ်သုးကျဲ, တဘျီတခီၣ်စ့ၢ်ကီးနၢ်ဟူဘၣ်လၢ ပှၤမီၤစိရိၤသ့ၣ်တဖၣ်ဟ့ၣ်တၢ်စိကမီၤ, တဘၣ်အိၣ်လၢသဝီပူၤနီတဂၤဘၣ်, တနၤအတီၢ်ပူၤန့ၣ် ဘၣ်သုးလီၢ်သုးကျဲလီၤ, မ့ၢ်တသုးဘၣ်န့ၣ် ကခးလီၤ. တၢ်သ့ၣ်တဖၣ်န့ၣ် ပနၢ်ဟူဘၣ်အဃိသတးဒီး ကဲထီၣ်တၢ်သူၣ်ဘၣ်ဒိသးဘၣ်ဒိလၢပဂီၢ်ဒိၣ်မးစ့ၢ်ကီးန့ၣ်လီၤ. ပဃ့ဘါထုကဖၣ်လၢကစၢ်ယွၤလီၤ. ပၢ်သးဘိစီဆှံယွၤပကစၢ်ဧၢ, ဝံသးစူၤသုးကျဲၤဘၣ်က့ၤတၢ်အဂ့ၤကတၢၢ်န့ၣ်တက့ၢ်. ပဒီပုၢ်ဝဲၢ်တနီၤနီၤ လဲၤတုၤလၢတၢ်လီၢ်အယံၤ လၢဒဲကဝီၤသ့ၣ်တဖၣ်, ဒီးဘၣ်အိၣ်ဘၣ်ဝဲကီကီခဲခဲစ့ၢ်ကီးန့ၣ်လီၤ. တနီၤနီၤန့ၣ် ဘၣ်အိၣ်လၢသ့ၣ်ခိၣ်ပှၢ်လၢ်ကျါ, တနီၤနီၤန့ၣ် ဘၣ်အိၣ်လၢကစၢၢ်ကလိအကျါ, ဒီးခဲအံၤအဆၢကတီၢ် တၢ်ခုၣ်တၢ်ဂၢၢ်အဆၢကတီၢ်လီၤ. ပၢ်သးဘိစီဆှံယွၤပကစၢ်ဧၢ, နကဘၣ်ဃ့ၢ်ထဲနစုနခီၣ်ထဲပှၤတဂၤလီၤ. နကစိာ်တၢ်ဖိတၢ်လံၤတသ့ဘၣ်. အဃိသတးဒီးအဝဲသ့ၣ်ကအီၣ်ဘၣ်ဒ်လဲၣ်, ကမံဘၣ်ဒ်လဲၣ်, ကအိၣ်ဘၣ်ဒ်လဲၣ်န့ၣ် ပမ့ၢ်ဆိကမိၣ်ဒီး မ့ၢ်တၢ်လီၤပျံၤလီၤဖုး မ့ၢ်တၢ်သးဘၣ်ဒိစ့ၢ်ကီးန့ၣ်လီၤ. လီၤဆီဒၣ်တၢ်လၢ သူၣ်က့သးပှၢ်သ့ၣ်တဖၣ် ဒီးဖိဒံဖိသၣ်ဘံယီခဲသ့ၣ်တဖၣ်, မိၢ်လၢအိၣ်ဒီးဃုသးပှၢ်တဃဲးသ့ၣ်တဖၣ်အဂီၢ်, ပှၤလၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ကနးကကျံၤထဲလဲၣ်. ကစၢ်ယွၤဧၢ, ပဒိးစၢ်ဒိၣ်မး ဒီးပသးဘၣ်ဒိဒိၣ်မးန့ၣ်လီၤ. ပမၤစၢၤအဝဲသ့ၣ်လၢစုလၢခီၣ် တသ့တၢ်နီတမံၤဘၣ်. ထဲတမံၤ ပကွၢ်ထီၣ်တၢ်ဆူကစၢ်အအိၣ်, ဒီးပဃ့ဘါထုကဖၣ်လၢ တၢ်ပီၢ်ယၢ်လီၤသးနီၢ်နီၢ်လီၤ. ဝံသးစူၤသးကညီၤ သုးကျဲၤဘၣ်တၢ်အဂ့ၤကတၢၢ်လၢ ကစၢ်အပှၤဂီၢ်မုၢ်ဒ်န့ၣ်သ့ၣ်တဖၣ်အဂီၢ်, မ့ၢ်ပတၢ်ဃ့ကညးကစၢ်သပှၢ်ပှၢ်န့ၣ်လီၤ. အဟူထီၣ်ကျဲလၢပှၤကညီဟ့ၣ်တသ့, ဒီးလူလီၤန့ၢ်အဝဲသ့ၣ်တၢ်ဆိၣ်ဂ့ၤ, ဆှၢလီၤန့ၢ်အဝဲသ့ၣ်တၢ်မၤစၢၤလၢကစၢ်အတၢ်သုးတၢ်ကျဲၤ, ကလဲၤတုၤလၢအဝဲသ့ၣ်အိၣ်တုၤလီၤတီၤလီၤကသ့အဂီၢ်စ့ၢ်ကီးန့ၣ်, ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. အဝဲသ့ၣ်လၢပအိၣ်ဘၣ်ဂ့ၤဂ့ၤသ့ၣ်တဖၣ်, ပၢ်စီဆှံယွၤဧၢ, ပဃ့ဘါထုကဖၣ်လၢအဝဲသ့ၣ်အဂီၢ်သပှၢ်ပှၢ်လီၤ. ဝံသးစူၤသးကညီၤ ကွၢ်ကပာ်ကွံာ်ဘၣ်ကယဲၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး မၤစၢၤဘၣ်အဝဲသ့ၣ်န့ၣ်တက့ၢ်. လၢပခိၣ်ပနၢ်လၢဂုာ်ကျဲးစၢးလၢတၢ်သဘျ့အဂီၢ်သ့ၣ်တဖၣ်စ့ၢ်ကီး, သုးက့ကိးဘ့ၣ်ဒဲးကအိၣ်ဒီးတၢ်ဃူတၢ်ဖိးတကးဒံးဘၣ်, ကအိၣ်ဒီးတၢ်နၢ်ပၢၢ်လိာ်သးကသ့, ခိၣ်နၢ်ကဒဲကဒဲ, ကသုးကျဲၤတၢ်အဂ့ၤကတၢၢ်, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ, လဲၤတၢ်လၢတၢ်ဘၣ်ကစၢ်ယွၤအသး အဃိသတးဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီး မၤနၢၤဝဲကန့ၢ်ကသ့အဂီၢ်စ့ၢ်ကီးန့ၣ်, ပဃ့ဘါထုကဖၣ်လၢ သုးက့ကိးဘ့ၣ်ဒဲးအဂီၢ်စ့ၢ်ကီးန့ၣ်လီၤ. ပထံဖိကီၢ်ဖိ ဒူဖိသဝီဖိ လီၤပြံလီၤပြါဝဲ ခရံာ်တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး, တၢ်အိၣ်ဖှိၣ်သရၣ်အိၣ်တပူၤ, တၢ်အိၣ်ဖှိၣ်ဖိသ့ၣ်တဖၣ်အိၣ်တပူၤ, လီၤပြံလီၤပြါဝဲဒၣ်လၢတၢ်လီၢ်အါပူၤအါတီၤ, ဒီးပသ့ၣ်ညါဘၣ်လၢခရံာ်တၢ်အိၣ်ဖှိၣ် ပှၤကွၢ်သိတနီၤဒုးကၢၤက့ၤဂၢၤက့ၤအသိသ့ၣ်တဖၣ်လီၤ. အိၣ်လၢတပူၤလၢ်လၢ်န့ၣ် အဝဲသ့ၣ်ဃုသ့ၣ်ညါက့ၤဝဲလီၤ. ဘၣ်ဆၣ်ဒီးတနီၤနီၤဒုးဃုသ့ၣ်ညါဝဲ တတုၤတထီၣ်ဘးဘၣ်. ပၢ်စီဆှံယွၤဧၢ, နပှၤဂီၢ်မုၢ်လၢ လဲၤတုၤလၢတၢ်လီၢ်အါပူၤအါတီၤသ့ၣ်တဖၣ်စ့ၢ်ကီး, ကဟုကယာ်အဝဲသ့ၣ်, ဆိၣ်ဂ့ၤအဝဲသ့ၣ်, ကပူၤဖျဲးဒီးတၢ်ကီတၢ် ခဲတၢ်အၢတၢ်သီ ကမ့ၢ်ပှၤသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး ကစၢ်မ့ၢ်တၢ်လၢအဒိးန့ၢ် တၢ်ကိၢ်တၢ်ဂီၤသ့ၣ်တဖၣ် ဒီးမ့ၢ်စ့ၢ်ကီးတၢ်မၤစၢၤအလီၢ်အဃိသတးဒီး သုတကွၢ်ထဲတၢ်ကိၢ်တၢ်ဂီၤ တၢ်သူၣ်ဘၣ်ဖှီၣ်သးဘၣ်ဖှီၣ်ဒီးအိၣ်ကတီၢ်ဖဲန့ၣ်ဒီး အိၣ်ဒီးတၢ်ကအုကစွါ တၢ်သူၣ်ဟးဂီၤသးဟးဂီၤတဂ့ၤ. မ့မ့ၢ်တခီကကွၢ်ထီၣ်တၢ်ဆူကစၢ်အိၣ်လိၤလိၤ, ကဟံးန့ၢ်တၢ်ဂံၢ်တၢ်ဘါလၢကစၢ်သးဘိ, ဒီးကမုၢ်လၢ်တၢ်လၢအဂ့ၤ, ဒီးဒ်မုၢ်လၢ်ဝဲအသိး ကဒိးန့ၢ်တၢ်ဆိၣ်ဂ့ၤလၢအဟဲလၢကစၢ်သးဘိကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢထံလီၢ်ကီၢ်ပူၤခဲအံၤအဆၢကတီၢ် ကစၢ်ထံၣ်သ့ၣ်ညါခဲလၢာ်လီၤ. ပဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲတမံၤလၢအဝဲသ့ၣ်န့ၣ် ဘၣ်တၢ်ကွၢ်ဟုၣ်ကွၢ်စူၣ်အဝဲသ့ၣ်, ဒီးဘၣ်တၢ်ဖီၣ်အဝဲသ့ၣ်လၢကမၤပဒိၣ်အတၢ်ဖံးတၢ်မၤလၢတၢ်ကဲသုးန့ၣ်လီၤ. ဒီးဖိမုၣ်ဖိခွါအါဒံအါဂၤ ဘၣ်အိၣ်ကဒၢအသး, ဒီးအိၣ်ကဒၢအသးန့ၢ်သ့အဃိသတးဒီး တၢ်ဘျုးလီၤ. တနီၤဒုးအိၣ်ကဒၢအသးတန့ၢ်တသ့ဘၣ်, ခီဖျိလၢလဲၤတၢ်က့ၤတၢ်အဆၢကတီၢ်ဒီးဘၣ်တၢ်ဖီၣ်အီၤ, ခီဖျိလၢအိၣ်ဆိးလၢဟံၣ်ပူၤဒၣ်လဲာ်န့ၣ် ပှၤဟဲဒီးဖီၣ်အီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီး ဘၣ်တၢ်ဆှၢအီၤလၢတၢ်လီၢ်လၢအမဲာ်ညါသ့ၣ်တဖၣ်, ဒီးကမိၢ်ပၢ်သ့ၣ်တဖၣ်စ့ၢ်ကီး မၤကျၢလီၤအသးတန့ၢ်တသ့ဘၣ်, ကဲထီၣ်တၢ်သူၣ်ကိၢ်သးဂီၤလၢမိၢ်ပၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးပဃ့ဘါထုကဖၣ်လီၤ. ပဖိပလံၤသ့ၣ်တဖၣ်အဂီၢ် သူၣ်စၢ်သးဘီၣ်လၢ 18 နံၣ်ဆူအဖီခိၣ်တကးဘၣ်, ဖိသၣ်လၢအိၣ် 14 နံၣ် 15 နံၣ်ဒၣ်လဲာ်န့ၣ် မ့ၢ်အိၣ်ဒီးဂံၢ်ဘါအဒုဒိၣ်အဂ့ၤန့ၣ် ဘၣ်တၢ်ဖီၣ်အီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤဒီသဒၢဘၣ်ပဖိပလံၤသ့ၣ်တဖၣ် လၢမၤလိမၤဒိးတၢ်သ့ၣ်တဖၣ် ဘၣ်ဟးထီၣ်ဟးလီၤစ့ၢ်ကီးန့ၣ်လီၤ. အဃိသတးဒီး ဝံသးစူၤသးကညီၤဒီး ဒီသဒၢဘၣ်အဝဲသ့ၣ်လၢတၢ်လဲၤတၢ်က့ၤ ခဲလၢာ်ခဲဆ့ ကပူၤဖျဲးဒီးတၢ်ကီတၢ်ခဲ ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်တူၢ်ဖှံလီၤဖးသ့ၣ်တဖၣ်ဒုးအိၣ်ဝဲဒၣ်လၢ သရၣ်သမါသ့ၣ်တဖၣ်အကျါမ့ၢ်ဂ့ၤ, လၢရူတ့အကျါသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်အၢတၢ်သီဒ်အံၤသ့ၣ်တဖၣ်န့ၣ် ဒ်သိးကဟါမုၢ်ဟါမၢ်ဝဲအဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပှၤလၢအိၣ်ဒီးတဒိသူၣ်ဒိသး, ပှၤလၢအဲၣ်လီၤအသး သးလီၤတိၢ်စ့သ့ၣ်တဖၣ်န့ၣ် မၤဝဲတၢ်ဖံးတၢ်မၤဒ်အံၤသ့ၣ်တဖၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤဒီးမၤစၢၤဘၣ်ဒ်သိး တၢ်ဒ်အံၤသ့ၣ်တဖၣ်ကဟါမၢ်ဝဲဒီး တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးက့ၤဝဲ, ပဖိပလံၤသ့ၣ်တဖၣ် ကဟးထီၣ်ဟးလီၤဘၣ်ပူၤဖျဲးဒီးတၢ်ဘၣ်ယိၣ်ဘၣ်ဘှီ တၢ်ပျံၤတၢ်ဖုး, ဒီးဖိလံၤသ့ၣ်တဖၣ် ကမၤလိမၤဒိးဘၣ်တၢ် ကဖံးဘၣ်မၤဘၣ်တၢ် ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ခီဖျိလၢထံကီၢ်တၢ်အိၣ်သးဒ်အံၤအဃိသတးဒီး ဟံၣ်ဒူၣ်ဃီထၢခဲလၢာ်ခဲဆ့ ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲလီၤ. ဘၣ်မနုၤတၢ်ဃံးတၢ်စ့အဆၢကတီၢ်လီၤ. အဃိသတးဒီး ပၢ်စီဆှံယွၤဧၢ, ခီဖျိလၢတၢ်ဃံးတၢ်စ့အဃိသတးဒီး ဟံၣ်ဒူၣ်ဃီထၢ တမ့ၢ်ထဲပၢ်သ့ၣ်တဖၣ်ဘၣ် မိၢ်သ့ၣ်တဖၣ်ဘၣ် ဖိလံၤသ့ၣ်တဖၣ်စ့ၢ်ကီး သူၣ်ဘီၣ်သးစၢ်လၢအိၣ်လၢ ဟံၣ်ဃီသ့ၣ်တဖၣ်တနီၤစ့ၢ်ကီး အိၣ်သးပာ်ထွဲလၢတၢ်တၤကျိၣ်တၤစ့ တၢ်ဃုကျိၣ်ဃုစ့လၢတၢ်ကျဲတဘၣ်တဘိသ့ၣ်တဖၣ် တကးဒံးဘၣ် တၢ်တဂ့ၤတဝါ တၢ်ဟုၣ်တၢ်ဘျၣ် တၢ်လုၢ်တၢ်လီသ့ၣ်တဖၣ်စ့ၢ်ကီး အါထီၣ်ဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤ ပကမၤလၢပဂံၢ်ပဘါဒုတသ့ဘၣ်. ထဲတမံၤအိၣ်ဒၣ် ပဃ့ဘါထုကဖၣ်လၢကစၢ်သးဘိန့ၣ်လီၤ. ပကစၢ်သးဘိယွၤဧၢ, နမ့ၢ်ကစၢ်လၢအသ့တၢ်လၢာ်လီၤ. နထံၣ်ဒီးနသ့ၣ်ညါခဲလၢာ်လီၤ. ထံကီၢ်တဘ့ၣ်အံၤန့ၣ် အိၣ်ဒၣ်လၢနစုညါသးပူၤလီၤ. ကီၢ်ခိၣ်ကီၢ်နၢ်သ့ၣ်တဖၣ်စ့ၢ်ကီး နတ့လီၤအဝဲသ့ၣ်လီၤ. မ့ၢ်နစုအတၢ်ဘၣ်တ့လီၤ. ဘၣ်ဆၣ်ဒီးတမ့ၢ်ပှၤသ့ၣ်တဖၣ်လၢသ့ၣ်ညါနၤဘၣ်အဃိသတးဒီး အိၣ်ဒီးသူၣ်အၢသးအၢ, အိၣ်ဒီးသးလၢအမၤအၢတၢ် မၤအၢမၤနးထံဖိကီၢ်ဖိသ့ၣ်တဖၣ် ကူၣ်အၢတၢ်အကလုာ်ကလုာ်သ့ၣ်တဖၣ်လီၤ. မ့ၢ်နဟ့ၣ်အခွဲးအဃိဧါ, ပတၢ်ဆိကမိၣ်ဆှၢပှၤဒ်န့ၣ်လီၤ. ဝံသးစူၤကွၢ်ကပာ်ဘၣ် ပတၢ်ဆိကမိၣ်လၢကမူကမၣ်သ့ၣ်တဖၣ် လၢပမၤကမၣ်ဘၣ်နၤသ့ၣ်တဖၣ်, ဒီးဝံသးစူၤမၤစၢၤဘၣ်ဒ်သိး ပခိၣ်ပနၢ်သ့ၣ်တဖၣ် ကအိၣ်က့ၤဒီးသးလၢအကပုာ်, ဒီးကအိၣ်က့ၤဒီးသးလၢအဂ့ၤလၢအဒိသူၣ်ဒိသး, သုတမၤအၢမၤသီ ထံဖိကီၢ်ဖိလၢ လၢၢ်တဂ့ၤ လၢဟီၣ်ခိၣ်အဖီခိၣ် တၢ်ဒုးတၢ်ယၤသ့ၣ်တဖၣ် မ့ၢ်တမၤဝဲလၢၤဘၣ်ဆၣ်သနာ်က့ ဒီးမၤဒံးဝဲလၢတၢ်လီၢ်အါပူၤအါတီၤလီၤ. ဒီးလၢကဘီယူၤစ့ၢ်ကီးမၤဒၢၣ်တၢ် ကိးနံၤကိးနံၤလီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်ဒ်သိးတၢ်သ့ၣ်တဖၣ်အံၤ ကပတုာ်ဝဲ, ဒီးထံကီၢ်တဘ့ၣ်အံၤကအိၣ်က့ၤဒီးတၢ်မုာ်တၢ်ခုၣ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ဟံၣ်ဖိဃီဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဟံၣ်ဃီလီၤမၢ် အူထီၣ်ကဲထီၣ် ဒူသဝီလီၤမၢ် ဒီးဘၣ်သုးလီၢ်သုးကျဲသ့ၣ်တဖၣ်န့ၣ် ဘၣ်စးထီၣ်တၢ်အိၣ်မူလၢအခီၣ်ထံးလၢတၢ်လီၢ်လၢအသီ, ဒီးအဝဲသ့ၣ်န့ၣ် ကကွၢ်ဆၢၣ်မဲာ်တၢ်ကိၢ်တၢ်ဂီၤထဲလဲၣ်. ဟံၣ်ဖိဃီဖိတနီၤလၢ အိၣ်ဟဲတုၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ်လၢပခူပူၤဝ့ၢ်ပူၤဖဲအံၤဒုး အိၣ်ဘၣ်ဂ့ၤဂ့ၤ ဘၣ်တၢ်တူၢ်လိာ်ဝဲသ့ၣ်ဂ့ၤဂ့ၤအဃိ ပသးခုစံးဘျုးကစၢ်ယွၤဒိၣ်မးစ့ၢ်ကီးန့ၣ်လီၤ. ဘၣ်ဆၣ်ဒီးပှၤလၢဘၣ်အိၣ်လၢက့ပူၤပှၢ်ပူၤသ့ၣ်တဖၣ် နးနးကျံၤကျံၤသ့ၣ်တဖၣ် ဘၣ်အိၣ်လၢကျဲကပိာ်ကျဲကပၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤဒီးကွၢ်လီၤအဝဲသ့ၣ် ဒီးသးကညီၤသုးကျဲၤဘၣ်က့ၤတၢ်အဂ့ၤကတၢၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ပပှၤကလုာ်လၢအိၣ်လၢပထံပလီၢ်ကီၢ်ပူၤသ့ၣ်တဖၣ်အိၣ်ဝဲဒၣ်အါမး, ဘၣ်ကီဘၣ်ခဲသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီးပၢ်စီဆှံယွၤဧၢ, ပနာ်ဒီးပသ့ၣ်ညါလၢ ပထီဘိပဃ့ဘါထုကဖၣ်အဃိသတးဒီး နမ့ၢ်ကစၢ်တဂၤလၢအသ့တၢ်လၢာ်လီၤ. ပှၤလၢအသန့ၤအသးလၢနၤန့ၣ် နတလဲၤသဒၣ်နီတဘျီဘၣ်အဃိသတးဒီး အဝဲသ့ၣ်တဖၣ်စ့ၢ်ကီး ဒ်အမ့ၢ်ပှၤလၢစူၢ်နာ်နာ်နၤသ့ၣ်တဖၣ်စ့ၢ်ကီး မ့ၢ်ဘၣ်ကီဘၣ်ခဲဘၣ်ဆၣ်သနာ်က့ဒီး ပနာ်လၢအဝဲသ့ၣ်သ့ၣ်တဖၣ်စ့ၢ်ကီး ကကိးထီၣ်နၤလီၤ. ကဃ့ဘါထုကဖၣ်လီၤ. ပၢ်စီဆှံယွၤဧၢ, ကဟုကယာ်အဝဲသ့ၣ်, ဒိကနၣ်အဝဲသ့ၣ်တၢ်ထုကဖၣ်, ဒိကနၣ်ပတၢ်ထုကဖၣ်ဒီးမၤလၢပှဲၤဘၣ်ဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. ပပှၤကလုာ်လၢလဲၤတုၤလၢထံဆၢကီၢ်ဆၢ ထံဂၤကီၢ်ဂၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤဒုးလဲၤတုၤလၢထံယံၤကီၢ်ယံၤ မ့ၢ်ဒၣ်နဘျုးနဖှိၣ်အဃိလီၤ. ဘၣ်ဆၣ်သနာ်က့ဒီးအဝဲသ့ၣ်န့ၣ် လဲၤတုၤလၢပှၤထံပှၤကီၢ် ဘၣ်ဖံးဘၣ်မၤတၢ်စ့ၢ်ကီးန့ၣ်လီၤ. အဝဲသ့ၣ်လၢအတၢ်အိၣ်မူပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ် လၢတၢ်ကိးမံၤဒဲးအပူၤ, ဒီးကသ့ၣ်နီၣ်လီၤအသးလၢမ့ၢ်ပှၤကညီ ကအိၣ်ဒီးပှၤကညီအထူသနူ ကပာ်လုၢ်ပာ်ပှ့ၤ ပကလုာ်, ဒီးကပာ်ဒိၣ်ကစၢ်လၢတၢ်ကိးမံၤဒဲးအပူၤ, ဒီးပှၤကသ့ၣ်ညါလၢမ့ၢ်ပှၤကညီသ့ၣ်တဖၣ်လၢစီၤကဖီထီၣ်ယွၤအလၤကပီၤကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. လီၤဆီဒၣ်တၢ် ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် လၢလဲၤတုၤလၢပှၤထံပှၤကီၢ်သ့ၣ်တဖၣ်စ့ၢ်ကီး ကကွၢ်လိကဟံးန့ၢ်တၢ်လၢအဂ့ၤ, ဒီးတၢ်လၢအဂ့ၤန့ၣ် သုတဟံးန့ၢ်ဝဲတဂ့ၤ. မ့မ့ၢ်တခီ ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ဘၣ်ကစၢ်ယွၤအသး, ဒီးကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ်လၢအတၢ်အိၣ်မူပူၤ, ကကဲဘျုးကဲဖှိၣ်လၢအဟံၣ်ဖိဃီဖိအဂီၢ်တကးဘၣ်လၢထံကီၢ်ပှၤကလုာ်အဂီၢ်, လၢဘီမုၢ်တၢ်သးခုကစီၣ်အဂီၢ်ကသ့စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ် ပဖိပလံၤသူၣ်ဘီၣ်သးစၢ်လၢလဲၤတုၤလၢ လဲၤအိၣ်လဲၤဆိးလၢထံဂၤကီၢ်ဂၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဖိပလံၤလၢလဲၤဖံးလဲၤမၤတၢ်လၢထံဂၤကီၢ်ဂၤ အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤဒုးမ့ၢ်စ့ၢ်ကီးပှၤလၢအိၣ်ဒီးဟံၣ်ဃီသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်သးဘိစီဆှံယွၤပကစၢ်ဧၢ, မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ, အဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤ, ဒီးလဲၤတၢ်လၢတၢ်ဘၣ်ကစၢ်ယွၤအသး, ကထံၣ်န့ၢ်တံၤသကိးလၢအဂ့ၤ, တၢ်မၤကစၢ်လၢအဂ့ၤ, ဒီးအဝဲသ့ၣ်ကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ်, ဒ်အမ့ၢ်ပှၤခရံာ်ဖိသ့ၣ်တဖၣ်အသိးဒီး လၢတၢ်ဖံးတၢ်မၤအပူၤ လၢပှၤလၢဘၣ်ထွဲဒီးအဝဲသ့ၣ်အဘၢၣ်ကဝီၤ, ကမ့ၢ်ပှၤသ့ၣ်တဖၣ်လၢလီၣ်ဖျါထီၣ်ယွၤအလၤကပီၤကန့ၢ်ကသ့, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ ထူးထူးတီၤတီၤကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဖိမုၣ်ဖိခွါလၢအိၣ်ဒီးဟံၣ်ဃီသ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢသူၣ်တီသးရၤဒီးဟံၣ်ဖိဃီဖိ, ကအိၣ်ဒီးတၢ်ဂုာ်ကျဲးစၢး, ကအိၣ်ဒီးတၢ်ဘိၣ်ဘံလီၤသးလၢတၢ်ထုကဖၣ်လၢအဟံၣ်ဖိဃီ ဖိသ့ၣ်တဖၣ် ကအိၣ်ဒီးတၢ်အဲၣ်တၢ်ကွံ ဒီးကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ် ခီဖျိကစၢ်အဘျုးအဖှိၣ် ဒီးဆၢကတီၢ်မ့ၢ်ဘၣ်ဒီးကဟဲက့ၤဘၣ်ဝဲ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်စံးဘျုးကစၢ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, လီၤဆီဒၣ်တၢ်လၢထံလီၢ်ကီၢ်ပူၤ တၢ်လီၢ်အါပူၤအါတီၤ ဒီးဘၣ်တၢ်မၤဆီၣ်သနံးအဃိသတးဒီး ဟံၣ်ဃီဒူသဝီသ့ၣ်တဖၣ်လီၤမုၢ်လီၤမၢ်ဝဲလီၤ. ပှၤဒွဲၣ်အူထီၣ်ဟံၣ်အိၣ်အါမး, ပှၤခးလီၤတၢ်ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲဒၣ်အါမး, ဒူသဝီတနီၤဒုကစၢ်အဘျုးအဖှိၣ်အဃိသတးဒီး ပှၤအိၣ်ဘၣ်ဂ့ၤဂ့ၤကစီဒီ ဘၣ်ဆၣ်သနာ်က့ဒီးဘၣ်အိၣ်လၢတၢ်ပလီၢ်ပဒီသးန့ၣ်လီၤ. ပဆၢဂ့ၤဆၢဝါအဝဲသ့ၣ်ကိးဒံကိးဂၤဒဲး ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ ခီဖျိကစၢ်အဘျုးအဖှိၣ်အဃိလီၤ. ဒီးပသ့ၣ်ညါဘၣ်လၢ ခရံာ်တၢ်အိၣ်ဖှိၣ်တနီၤ, ပှၤကွၢ်သိတနီၤ, ပှၤမၤတၢ်သးခုကစီၣ်တနီၤစ့ၢ်ကီး လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် အဝဲသ့ၣ်ဟးဝ့ၤဝီၤဝဲ ဂၢၤက့ၤဂၢၤက့ၤ ပှၤလၢစူၢ်တၢ်နာ်တၢ်သ့ၣ်တဖၣ်န့ၣ်လီၤ. အဃိသတးဒီးပၢ်စီဆှံယွၤဧၢ, အဝဲသ့ၣ်ဘၣ်လဲၤဘၣ်က့ၤတၢ်လၢကျိချံမျိာ်သၣ်အကျါန့ၣ်လီၤ. ပဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. မ့ၢ်နပှၤဃုထၢဖိသ့ၣ်တဖၣ်လၢ ဂုာ်ကျဲးစၢးဒီးဟ့ၣ်လီၤသးသပှၢ်ပှၢ်လီၤ. ဒီးသဒၢအဝဲသ့ၣ်လၢတၢ်အၢတၢ်သီ, ဆှၢအဝဲသ့ၣ်လၢနစုစီဆှံ, ဆိၣ်ဂ့ၤအဝဲသ့ၣ်ဒီးသူအဝဲသ့ၣ်ဒိၣ်ဒိၣ်မုၢ်မုၢ်, မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တုၤလၢဆၢကတီၢ်ခဲအံၤ တၢ်ဖှီၣ်ဖိလံၤသ့ၣ်တဖၣ်န့ၣ် တပတုာ်ဝဲဒံးဘၣ်, ဒီးထီဘိထီဘိန့ၣ် ဘၣ်အိၣ်ဒီးတၢ်ပလီၢ်ပဒီသးလီၤ. လီၤဆီဒၣ်တၢ်လၢပခရံာ်တၢ်အိၣ်ဖှိၣ်အပူၤ ဖဲအံၤသူၣ်ဘီၣ်သးစၢ်ပဖိပလံၤသ့ၣ်တဖၣ် ဒ်အမ့ၢ်ဖိလံၤသ့ၣ်တဖၣ်လၢ နုာ်လိၤနၢ်လိၤအသိးဒီးအဝဲသ့ၣ်န့ၣ် အိၣ်ဒီးတၢ်ဒိကနၣ်, ဒီးအိၣ်ဒီးတၢ်ဂုာ်ကျဲးစၢးလၢ တၢ်ဟဲကၠီၣ်တၢ်သူၣ်ဝံၣ်သးဆၢန့ၣ်လီၤ. ဘၣ်ဆၣ်ဒီးအါစုအါဘျီဒီး လၢတၢ်လဲၤတၢ်က့ၤန့ၣ် တမ့ၢ်ထဲလၢမုၢ်နၤယိာ်ဘၣ်, လၢမုၢ်ဟါလီၤသီသံၣ်အဆၢကတီၢ်ဒၣ်လဲာ်န့ၣ် ပှၤအိၣ်ဒီးတၢ်ကွၢ်ဆူၣ်ကွၢ်ဟုၣ်တၢ်သ့ၣ်တဖၣ်သ့ဝဲန့ၣ်လီၤ. အဃိသတးဒီး ဝံသးစူၤဒီသဒၢဘၣ်ပဖိပလံၤသ့ၣ်တဖၣ် လၢခရံာ်တၢ်အိၣ်ဖှိၣ်ဖဲအံၤ လၢတၢ်လီၢ်ကိးပူၤဒဲး ကပူၤဖျဲးဒီးတၢ်ကွၢ်ဟုၣ်ကွၢ်ဆူၣ် ကပူၤဖျဲးဒီးတၢ်ဖှီၣ်တၢ်လဲၢ်သ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ထံတဘ့ၣ်ကီၢ်တဘ့ၣ်ကမူၣ်ထီၣ်အဂီၢ် ပမၤမနုၤမးတသ့ဘၣ်. ဘၣ်ဆၣ်ဒီးပဃ့ဘါထုကဖၣ်ဒ်သိး ကစၢ်ကကွၢ်လီၤဒီးကတူၢ်လိာ်ပတၢ်ပီၢ်ယၢ်လီၤသး ဒီးကမၤတီမၤလိက့ၤတၢ်လၢထံကီၢ်တဘ့ၣ်အံၤအဖီခိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်မုၢ်လၢ် ဒီးပတၢ်ဃ့ဘါထုကဖၣ်သပှၢ်ပှၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးန့ၣ် လၢပဝဲသ့ၣ်လၢ ပအိၣ်ဘၣ်လၢတၢ်လီၢ်တကဝီၤအံၤ တနံၤညါအံၤ ဒ်ပခရံာ်တၢ်အိၣ်ဖှိၣ်ပာ်ပနီၣ်အသိးဒီး ပအိၣ်ဒီးတၢ်ဒုၣ်တၢ်အီၣ် တၢ်ပာ်စီဆှံသး ပအိၣ်ဒီးတၢ်ထုကဖၣ်သပှၢ်ပှၢ်သ့ၣ်တဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပမ့ၢ်ပှၤသ့ၣ်တဖၣ်လၢဂံၢ်စၢ်ဘါစၢ်ဘၣ်ဆၣ်သနာ်က့ဒီး ပပာ်စီဆှံထီၣ်ပသးဒီးပဟဲဃီၤဆူကစၢ်အခီၣ်ထံးမဲာ်ညါ ပအိၣ်ဒီးတၢ်လုၢ်ထီၣ်ပနီၢ်ခိပနီၢ်သး ပသးသမူသ့ၣ်တဖၣ်န့ၣ်လီၤ. ပမ့ၢ်တလၢပှဲၤဘၣ်ဆၣ်သနာ်က့ဒီး ပဃ့ဘါထုကဖၣ် ဒ်သိးကစၢ်ကတူၢ်လိာ် ပတၢ်လုၢ်တဘျီအံၤ ကိးဒံကိးဂၤဒဲးလၢပလုၢ်ထီၣ်ပသး ကမ့ၢ်စ့ၢ်ကီးလၢသးနီၢ်နီၢ်, ဒီးကစၢ်ကတူၢ်လိာ် ဒီးကစၢ်ကမၤလၢပှဲၤ ပတၢ်ဃ့ဘါထုကဖၣ် ဒ်သိးတၢ်ဘၣ်ကစၢ်အသးကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပၢ်ဧၢ, ပအိၣ်ဒီးတၢ်သုးတၢ်ကျဲၤ တၢ်ရဲၣ်တၢ်ကျဲၤသ့ၣ်တဖၣ်လၢတဘျီညါအံၤစ့ၢ်ကီးန့ၣ်လီၤ. စးထီၣ်လၢဂီၤခီဒီးတုၤလၢဟါခီလီၤ 5 နၣ်ရံၣ် ပအိၣ်ဒီးတၢ်သုးတၢ်ကျဲၤတခါဘၣ်တခါ, တၢ်ရဲၣ်တၢ်ကျဲၤတခါဘၣ်တခါ, ဆိၣ်ဂ့ၤကယဲၢ်ပခိၣ်ပနၢ်လၢဘၣ်မူဘၣ်ဒါသ့ၣ်တဖၣ်ခဲလၢာ်, တၢ်သုးတၢ်ကျဲၤတခါဘၣ်တခါ ကမ့ၢ်ဝဲဒၣ်တၢ်မၤလၤကပီၤကစၢ်လၢသးနီၢ်နီၢ် ဒီးကဘၣ်တၢ်ဘၣ်ကစၢ်အသး, ဒီးတၢ်မၤလိလၢပကမၤလိဘၣ်သ့ၣ်တဖၣ်စ့ၢ်ကီး ပကတိၢ်န့ၢ်ဖံးဃာ်လၢပသးဘ့ၣ်ဘၣ်ဒီး ပကစိာ်မူစိာ်ဂဲၤလၢပတၢ်အိၣ်မူပူၤ ပတၢ်ဟဲပာ်ဖှိၣ်ထီၣ်ပသးတဘျီညါအံၤ ကမ့ၢ်စ့ၢ်ကီးလၢနီၢ်သးနီၢ်နီၢ်, ဒီးပကမူထွဲမၤထွဲလၢပတၢ်အိၣ်မူပူၤ ပတၢ်က့ၤကလီၤဆီဝဲ ပသးပူၤကပှဲၤဒီးကစၢ်အကလုၢ်ကထါ ကစၢ်အသးစီဆှံ, ဒီးလၢခရံာ်အိၣ်ဖျဲၣ် တဘျီညါအံၤစ့ၢ်ကီးန့ၣ် ကဟဲစိာ်န့ၢ်ပဝဲသ့ၣ်ကိးဒံကိးဂၤဒဲးလၢ တၢ်သူၣ်ခုသးခု, တၢ်ဃူတၢ်ဖိး, တၢ်အဲၣ်တၢ်ကွံ, ဒီးပကမ့ၢ်စ့ၢ်ကီးပှၤသ့ၣ်တဖၣ်လၢစိာ်ခီစိာ်နီၤ စိာ်ဂီၤတၢ်သူၣ်ခုသးခုလၢပတူၢ်လိာ်ဘၣ်သ့ၣ်တဖၣ်ဆူပှၤဂုၤပှၤဂၤလၢပဘၢၣ်ကဝီၤသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ပၢပှဲၤဘၣ်ပှၤန့ၣ်တက့ၢ်. ဝံသးစူၤကွၢ်ကပာ်ကွံာ်ကယဲၢ်ပတၢ်ဂံၢ်စၢ်ဘါစၢ်, ဒိကနၣ်ပတၢ်ဃ့ဘါထုကဖၣ်, မၤလၢပှဲၤဒံးတၢ်ဘၣ်နသး, ခီဖျိကစၢ်ခရံာ်သးဘိမံၤစီဆှံအဃိ, ပဃ့ကညးနၤလၢသးဒီဖျၢၣ်, ဒီးပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပညါဒိၣ်နီၢ်မး လၢဆၢဂ့ၤဆၢဝါ ဘိၣ်မံထံပကီၢ် ဒီးပှၤကလုာ်ဖိပလံၤလၢတၢ်ထုကဖၣ်လၢလၢပှဲၤပှဲၤအဃိ ပစံးဘျုးအီၤဒိၣ်နီၢ်မးလီၤ. ဒီးဒ်န့ၣ်အသိးခဲအံၤ တၢ်ဆၢကတီၢ်န့ၣ် ကအိၣ်ဝဲဒၣ်လၢ ပဝဲပိာ်မုၣ်ကရၢသ့ၣ်တဖၣ်အစုပူၤအသးန့ၣ် ဒီးလၢပှၤပၢၤလီၢ်ဆ့ၣ်နီၤန့ၣ် ပှၤလၢအကတီခိၣ်ရိၣ်မဲက့ၤန့ၢ်ပှၤမ့ၢ်ဝဲဒၣ်ပသရၣ်အိၣ်ဖီကဘိၣ်န့ၣ်လီၤ. တၢ်အိၣ်ဘှံးမီကိးဒီး မံးနံးတဆံဖိဒီး ပမ့ၢ်လဲၤ ဟးအဖှံဖိသးဝံၤ ကစးထီၣ်က့ၤကဒီး ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢကဘၣ်တၢ်တီခိၣ်ရိၣ်မဲအီၤ လၢပဝဲပိာ်မုၣ်ပိာ်မၢၤသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. အဆိကတၢၢ်န့ၣ် ယကဖးထီၣ်ဝဲဒၣ်လံာ်စီဆှံတတီၤ မ့ၢ်ဝံၤဒီး ပဃ့ကညးလၢပဖံ ဖီဘျုးသ့ၣ်မိၢ်နီၢ်ကစၢ်ဒၣ်ဝဲ ကအိးထီၣ်န့ၢ်ပှၤပတၢ်ဘူၣ်တၢ်ဘါတဘျီညါအံၤ လၢတၢ်ထုကဖၣ်န့ၣ်တက့ၢ်. လံာ်ယိၤဟၣ်အခိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. ပထုကဖၣ်လၢပှဲၤဒီးတၢ်အဲၣ်ပပၢ်သးဘိယွၤအိၣ်လၢမူခိၣ်, ပသးအံၤပှဲၤမးဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ကစၢ်ဟ့ၣ်ပှၤမုၢ်နံၤမုၢ်သီသ့ၣ်တဖၣ် လၢပကသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါ, ဒီးပာ်စီဆှံထီၣ်လိာ်ဘၣ်ပသးဒ်သိးအံၤအဃိ ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်မး, ဒ်န့ၣ်အသိး ပကွဲးဃီၤကစၢ်လၢကဟဲလီၤအိၣ်ဒီးပဝဲသ့ၣ်တဖၣ်လၢ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီးန့ၣ်လီၤ. တၢ်သူၣ်ဝံၣ်သးဆၢလၢပကနၢ်ဟူဘၣ် အပျဲၢ်ဖိသ့ၣ်တဖၣ်ကကဲထီၣ်သးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်တကးဒံးဘၣ်, ဒ်န့ၣ်အသိး တၢ်ထုကဖၣ်အဖျၢၣ်သ့ၣ်တဖၣ်စ့ၢ်ကီး ကမ့ၢ်တၢ်လုၢ်အမူအစီဆှံလၢအထီၣ်ဘးဆူကစၢ်အိၣ်ကသ့န့ၣ် သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤပဝဲနဖိမုၣ်ဖိခွါကိးဒံနီၢ်ဂၤဒဲးလၢ ပာ်စီဆှံထီၣ်သးဒီးဟဲတုၤဆူကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးအံၤ, ပတၢ်မိၣ်န့ၢ်သးလီကအိၣ်ဝဲတဂၤတမံၤတဂၤတမံၤလၢပတထံၣ်တုၤကွၢ်ဖျါသ့ၣ်ညါ, ဒီးကစၢ်မ့ၢ်ပၢ်တဂၤလၢအထံၣ်တၢ်တုၤကွၢ်တၢ်ဖျါသ့ၣ်ညါတၢ်ခဲလၢာ်တဂၤအသိး, ပဒိးအလီၢ်အဝဲသ့ၣ်အတၢ်မိၣ်န့ၢ်သးလီ ကစၢ်ကမၤလၢမၤပှဲၤန့ၢ်အီၤ ဒီးကမၤသူၣ်ခုသးခုဘၣ်စ့ၢ်ကီးဒံးအဝဲသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲးတကးဒံးဘၣ် ပဒီပုၢ်ဒီဝဲၢ်လၢ ဟဲဒီးပာ်ဖှိၣ်ထီၣ်သးတတုၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး ကပှဲၤဂံၢ်ပှဲၤဘါ ကိးဒံနီၢ်ဂၤဒဲး ဒ်န့ၣ်အသိးတၢ်ဆိၣ်ဂ့ၤတမံၤဃီစ့ၢ်ကီး ကလီၤဘၣ်လၢအဝဲသ့ၣ်တဖၣ်အလိၤကသ့န့ၣ် သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပှၤကပာ်ကွံာ်ပတၢ်ဂံၢ်စၢ်ဘါစၢ် ဒီးသးကညီၤတူၢ်လိာ်ပတၢ်ဃ့ မၤလၢမၤပှဲၤဒံးတၢ်ဘၣ်နသး ဒီးဟဲလီၤအိၣ်ဒီးပှၤလၢ ပတၢ်ဘူၣ်တၢ်ဘါစးထီၣ်လၢအခီၣ်ထံးဒီးပၢၢ်တုၤလၢအကတၢၢ်တက့ၢ် လၢနဖိခွါယ့ၣ်ၡူးခရံာ်မံၤအဃိပဃ့လၢနၤလီၤ. ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤအဖံဖီဘျုးသ့ၣ်မိၢ် လၢတၢ်ထုကဖၣ်အိးထီၣ် လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအဂီၢ်စ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ်ဝဲဒၣ်တၢ်သးဝံၣ် လၢပိာ်မုၣ်ကရၢသ့ၣ်တဖၣ်အအိၣ်တယုၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပခိၣ်ပနၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤယွၤ လၢတၢ်သးဝံၣ် လၢအမ့ၢ်ဝဲဒၣ်ဒိၣ်မး ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ် ပဖံဖံဒီးပသရၣ်လၢဆှၢပှၤလၢတၢ်ဒ့ လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တနံၤညါအံၤ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ် ပကအိၣ်စ့ၢ်ကီးဒီးတၢ်မၤလိကစၢ်ကလုၢ်ကထါ, ဒီးဒ်န့ၣ်အသိး ပကအိၣ်စ့ၢ်ကီးဒီးတၢ်ထုကဖၣ်ခံယုၢ်, တၢ်ထုကဖၣ်တၢတယုၢ်န့ၣ် ကမ့ၢ်ဝဲဒၣ်လၢပိာ်မုၣ်ပိာ်မၢၤအဂီၢ်, ဒီးတၢ်ထုကဖၣ်ခံယုၢ်တယုၢ်န့ၣ် ကမ့ၢ်ဝဲဒၣ်လၢ ပှၤဘၣ်ဆူးဘၣ်ဆါ ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီး နီၢ်ခိနီၢ်သးတၢ်ဂံၢ်စၢ်ဘါစၢ်သ့ၣ်တဖၣ်အဂီၢ်န့ၣ်လီၤ. အခဲအံၤအဆိကတၢၢ်န့ၣ် ပကလဲၤဝဲဒၣ်လၢတၢ်ထုကဖၣ်တၢတယုၢ် လၢအမ့ၢ်ဝဲဒၣ် ပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်, ပကသ့ၣ်နီၣ်ဘၣ်စ့ၢ်ကီးဒ် ပိာ်မုၣ်ပိာ်မၢၤ ပကထံၣ်ဘၣ်လၢ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအသးကံၢ်ပူၤ ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢဟ့ၣ်လီၤသး တမ့ၢ်ထဲလၢမိၢ်ပိာ်မုၣ်ပိာ်မၢၤသ့ၣ်တဖၣ်ဘၣ်. ပအိၣ်စ့ၢ်ကီးဒီးသူၣ်စၢ်သးဘီၣ်ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်ပိာ်မုၣ်ပိာ်မၢၤသ့ၣ်တဖၣ်, ဒီးဒ်န့ၣ်အသိးပိာ်မုၣ်ပိာ်မၢၤတနီၤ လၢတၢ်လီၢ်အယံၤလၢတၢ်ဖံးလိမၤဒိးအပူၤ, ဒီးဒ်န့ၣ်အသိးတနီၤ လၢတၢ်ဖံးတၢ်မၤအပူၤအိၣ်စ့ၢ်ကီးဝဲဒၣ်, လီၤဆီဆီပကသ့ၣ်နီၣ်ဘၣ်စ့ၢ်ကီးဒ် မိၢ်မုၣ်ကမဲသ့ၣ်တဖၣ်စ့ၢ်ကီး, အဝဲသ့ၣ်တဖၣ်အံၤ ပကသ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ် ကမ့ၢ်ဝဲဒၣ်တၢ်ထုကဖၣ်တၢတယုၢ်န့ၣ်လီၤ. ဒီးခဲအံၤပှၤလၢကဆှၢပှၤလၢတၢ်ထုကဖၣ်တၢတယုၢ်န့ၣ်မ့ၢ်ဝဲဒၣ် ပဖံသ့လီၤအဲၣ်ဖံစ့ၢ်ကီးန့ၣ်လီၤ. ဃ့ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤနၤ, နပၢနဆှၢပှၤမနုၤဒီတနၤညါ, ပမံဘၣ်အီၤမုာ်မုာ်ခုၣ်ခုၣ် ပူၤဖျဲးဒီးတၢ်မံမီၢ်အၢပျီၢ်သီအၢဆူၣ်အၢဆါသီ, ပပၢၤထီၣ်လၢမုၢ်ဆ့ၣ်ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် နဟ့ၣ်ပှၤတၢ်ခွဲးတၢ်ယာ် လၢပကဟဲထီၣ်ဘၣ်လၢနတၢ်လုၢ်လီၢ်စီဆှံ လၢပကစံးဘျုးစံးထီၣ်ပတြၢၤဘၣ်နၤ ခီဖျိလၢ တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢပက ဒုၣ်တၢ်အီၣ်ဘါထုကဖၣ်, ဒီးယနီၢ်ကစၢ်ဒၣ်ယဲလီၤ. နဟ့ၣ်ယၤတၢ်ခွဲးတၢ်ယာ် လၢယကသ့ၣ်နီၣ်ဘၣ်ပိာ်မုၣ်ပိာ်မၢၤသ့ၣ်တဖၣ်လီၤ. ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤ နပာ်မူယၤ နတလဲၤပူၤလဲၤသဒၣ်ယၤဘၣ်အဃိ, ယဟဲဆၢထၢၣ်ဘၣ်လၢ ဒီပုၢ်ဒီဝဲၢ်ဖိလံၤသ့ၣ်တဖၣ်အမဲာ်ညါလၢယဃ့သကွံာ်ညါအီၤတၢ်လီၤ. ဘၣ်ဆၣ်သနာ်က့န့ၣ် ယတမ့ၢ်ပှၤဂ့ၤပှၤဝါပှၤတီပှၤလိၤဘၣ်. ယမ့ၢ်ပှၤတၢ်ဒဲးဘးဖိလီၤ. ထီဘိန့ၣ် ယမၤကမၣ်ဘၣ်နၤလီၤ. နကပျၢ်ဘၣ်ယတၢ်သရူး ယတၢ်ကမၣ် ယတၢ်ဒဲးတူၢ်ဒဲးဘး လၢအတြီဃာ်တၢ်ဆိၣ်ဂ့ၤအကျဲသ့ၣ်တဖၣ်ခဲလၢာ်, နကတူၢ်လိာ်ဒိကနၣ်ဘၣ်ယတၢ်တကူၣ်ညါလၢဆၢကတီၢ်ဒီးနၣ်ရံၣ်ခဲအံၤတက့ၢ်. ပကွၢ်က့ၤတၢ်ဆၢကတီၢ်သ့ၣ်တဖၣ် မ့ၢ်တၢ်ကီတၢ်ခဲဆၢကတီၢ်လီၤ. ဘၣ်ဆၣ်သနာ်က့န့ၣ် ပိာ်မုၣ်ပိာ်မၢၤသ့ၣ်တဖၣ်, မိၢ်သ့ၣ်တဖၣ်, မိၢ်သးစၢ်သ့ၣ်တဖၣ်, မိၢ်သးပှၢ်သ့ၣ်တဖၣ်, သူၣ်စၢ်သးဘီၣ်သ့ၣ်တဖၣ်, ဖိဒံဖိသၣ်သ့ၣ်တဖၣ် လၢတၢ်အိၣ်ဖှိၣ်လၢတၢ်လီၢ်တကဝီၤအံၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ် ဂုာ်ကျဲးစၢးဖံးတၢ်မၤတၢ် လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ ဟ့ၣ်လီၤအသး လၢတၢ်ဖံးတၢ်မၤအပူၤ, လၢပိာ်မုၣ်ပိာ်မၢၤအကျဲအဆၢကတီၢ်, ပှၤလၢတီခိၣ်ရိၣ်မဲလၢတၢ်အိၣ်ဖှိၣ်အပူၤအံၤန့ၣ်, ကစၢ်ကဆိၣ်ဂ့ၤအီၤ, ကစၢ်ကအိၣ်ဒီးအီၤ, ကစၢ်ကဒုးပူၤဖျဲးအီၤလၢတၢ်ဆူးတၢ်ဆါ, ဒုးဖျါလၢတၢ်ဘၣ်ဒိဘၣ်ထံး, ဒုးဖျါလၢတၢ်လ့တၢ်ပသီ တၢ်ကွဲနုာ်လွဲနုာ်လါတကြၢးတဘၣ်သ့ၣ်တဖၣ်, ပမ့ၢ်ဖိမုၣ်ဖိမၢၤသ့ၣ်တဖၣ်လၢ အိၣ်မူဒိၣ်ထီၣ်ယိာ်ထီၣ် သုတအိၣ်မူဖှံဖှံညီညီတဂ့ၤ, အိၣ်မူဒ်တၢ်ဘၣ်ကစၢ်အသး, ကလဲၤတၢ်လၢကစၢ်အကျဲမ့ၢ်ကျဲတီ, ဒီးကမၤကစၢ်တၢ်ဖံးတၢ်မၤဒီးကစၢ်ကဆိၣ်ဂ့ၤအီၤ, တၢ်အိၣ်မူအိၣ်ဂဲၤသုတတုၤဆူတၢ်ဟးဂူာ်ဟးဂီၤပူၤတဂ့ၤ. ပမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါမၤလၤမၤကပီၤကစၢ်, အတၢ်မုၢ်လၢ်အတၢ်တိာ်ပာ်ခဲလၢာ်, ကမ့ၢ်ဒၣ်ဝဲတၢ်လၢအဘၣ်ကစၢ်အသးန့ၣ်တက့ၢ်. ဆိၣ်ဂ့ၤက့ၤဖိလံၤ, ပိာ်မုၣ်ပိာ်မၢၤ မိၢ်သးစၢ်ပၢ်သးစၢ် ဖိဒံဖိသၣ်သ့ၣ်တဖၣ်လၢတၢ်အိၣ်ဖှိၣ်တဖှိၣ်အံၤအပူၤန့ၣ် ကိးနီၢ်ဂၤဒဲးန့ၣ်တက့ၢ်. ဒီးပသ့ၣ်နီၣ်ဘၣ်ဒၣ်စ့ၢ်ကီး ပှၤလၢအိၣ်လၢပှၤထံပှၤကီၢ်သ့ၣ်တဖၣ်လၢလဲၤအိၣ်လဲၤဆိးမ့ၢ်ဂ့ၤ, လဲၤဖံးလဲၤမၤတၢ်သ့ၣ်တဖၣ်စ့ၢ်ကီးလီၤ. တနီၤန့ၣ်ကမ့ၢ်သူၣ်ဘီၣ်သးစၢ်, တနီၤန့ၣ်ကမ့ၢ်မိၢ်သးစၢ်, တၢ်သးဘိကအံးက့ၤကွၢ်က့ၤအီၤ, အဝဲသ့ၣ်တဖၣ်လၢတၢ်လဲၤဖံးလဲၤမၤလဲၤအိၣ်လဲၤဆိးန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ထူပာ်ဒိၣ်ယွၤ, သုတမ့ၢ်ပှၤသ့ၣ်တဖၣ်လၢ အိၣ်မူဖှံဖှံညီညီ အိၣ်မူဒ်တၢ်ဘၣ်ကစၢ်အသး အိၣ်မူလူၤသးမၤတၢ်တဂ့ၤ. အိၣ်မူဒ်တၢ်ဘၣ်ကစၢ်အသး တၢ်ဖံးတၢ်မၤလၢမၤဝဲန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢအးလီၤသးလၢကစၢ်စုပူၤ မုၢ်လၢ်တၢ်လၢကစၢ်, လၢကစၢ်ကဆိၣ်ဂ့ၤစုတၢ်ဖံးတၢ်မၤသ့ၣ်တဖၣ်န့ၣ် ကမ့ၢ်ဒၣ်ကစၢ်တၢ်ကတဲာ်ကတီၤဒီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤလၢဟံၣ်ပူၤဃီပူၤ တကးဒံးဘၣ် ကမၤလၤမၤကပီၤဘၣ်ကစၢ် ဒီးလဲၤအိၣ်လဲၤဆိးလၢပှၤထံပှၤကီၢ်န့ၣ်ဒီး ပနၢ်ဟူဘၣ်တဘျီဘျီ, တကးဒံးဘၣ်ပထံၣ်ဘၣ်အိၣ်ဝဲဒၣ်လီၤ. တနီၤန့ၣ်မ့ၢ်ပှၤသ့ၣ်တဖၣ်လၢလူၤသးမၤတၢ် ဒီးတကွၢ်က့ၤတၢ်လၢဟံၣ်ပူၤဃီပူၤအိၣ်ဝဲဒၣ်လီၤ. ကစၢ်ကစၢ်ဧၢ, ပှၤဒ်န့ၣ်သ့ၣ်တဖၣ်န့ၣ် နကဘီလိာ်ဃာ်လိာ် ထုးစုနဲၣ်ကျဲက့ၤအီၤ, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤနၤ, သ့ၣ်ညါက့ၤဟံၣ်ပူၤဃီပူၤတၢ်လိၣ်သ့ၣ်တဖၣ်ဒီး ကမၤတၢ်လီၤတံၢ်လီၤဆဲး, ဒီးကကဲထီၣ်က့ၤတၢ်ဘျုးတၢ်ဖှိၣ်လၢဟံၣ်ပူၤဃီပူၤတကးဒံးဘၣ်, ကမၤလၤမၤကပီၤဘၣ်ဒ်နၤန့ၣ် ကစၢ်ကဆိၣ်ဂ့ၤအီၤ. ဒီးပိာ်မုၣ်ပိာ်မၢၤလၢလဲၤအိၣ်လၢပှၤထံပှၤကီၢ်သ့ၣ်တဖၣ်န့ၣ် လဲၤဖံးအီၣ်မၤအီၣ်, တနီၤန့ၣ်အိၣ်ဒီးဟံၣ်ဃီ, ဒီးသူၣ်ထီၣ် အိၣ်တီခိၣ်ရိၣ်မဲ သူၣ်ထီၣ်ဘှီထီၣ် တၢ်အိၣ်ဖှိၣ်အလီၢ်အကျဲ တၢ်ဘူၣ်တၢ်ဘါအလီၢ် တၢ်အိၣ်ကၠိအိၣ်ကီၢ် အိၣ်ဝဲဒၣ်လီၤ. ကစၢ်ကဆိၣ်ဂ့ၤအီၤ, ကစၢ်ကဟုကယာ်အီၤ, လၢတၢ်ဖံးတၢ်မၤတၢ်ကရၢကရိ တၢ်ဘၣ်ထွဲဒီးပှၤကိးနီၢ်ဂၤဒဲး, အမ့ၢ်တၢ်ဘၣ်ထွဲလၢအမုာ်ဂ့ၤ, ကမၤသကိးတၢ်ဒီးတၢ်ကဘၣ်လီၢ်ဘၣ်စးဝဲ, ကဘၣ်တၢ်အဲၣ်အီၤလၢထံဖိကီၢ်ဖိပှၤကလုာ်သ့ၣ်တဖၣ်, သုတဘၣ်တၢ်မၤအၢမၤနးကူၣ်အၢဖးသးအီၤတဂ့ၤ, လဲၤအိၣ်လဲၤဆိးဒီးဖံးတၢ်မၤတၢ် ဘၣ်ဘျုးဘၣ်ဖှိၣ်, ဒီးမၤလၤမၤကပီၤကစၢ်တကးဒံးဘၣ်, မၤဘျုးမၤဖှိၣ်အီၤပှၤဘၣ်ကီဘၣ်ခဲသ့ၣ်တဖၣ်, ကစၢ်ကဆိၣ်ဂ့ၤက့ၤအီၤ, ကစၢ်ကအံးထွဲကွၢ်ထွဲပၢဆှၢကဟုကယာ်အီၤ, ဖဲအလဲၤက့ၤအိၣ်ဆိးတပူၤလၢ်လၢ်န့ၣ် ကမ့ၢ်ဖိမုၣ်ဖိမၢၤသ့ၣ်တဖၣ်လၢဟံးဃာ်အသူးအသ့ၣ်အလၤကပီၤ, လဲၤတၢ်လၢကျဲမ့ၢ်ကျဲတီ, ကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်လၢနီၢ်ခိနီၢ်သးန့ၣ်, ကစၢ်ကဆိၣ်ဂ့ၤဘၣ်အဝဲသ့ၣ်ကိးနီၢ်ဂၤဒဲး, အိၣ်ပူၤဖျဲးဒီးတၢ်တီမၤတံာ်တာ်အကလုာ်ကလုာ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤက့ၤစ့ၢ်ကီးလီၤ. ဒီးတနီၤနီၤန့ၣ်ဒီး လဲၤမၤအီၣ်တၢ်ဒီး လူၤသးမၤတၢ် ဒီးတၢ်ဖံးတၢ်မၤတကဲထီၣ်လိၣ်ထီၣ်ဒီး ကဲထီၣ်တၢ်ဘျုးတၢ်ဖှိၣ်လၢ ကဲထီၣ်တၢ်ကီတၢ်ခဲလၢ ဟံၣ်ပူၤဃီပူၤအိၣ်ဝဲဒၣ်လီၤ. ဘၣ်ဆၣ်ဒီးကစၢ်ဧၢ, နကထုးစုနဲၣ်ကျဲက့ၤအီၤ, အံးထွဲကွၢ်ထွဲအီၤ, ပၢဆှၢကဟုကယာ်အီၤ, ဒီးကသ့ၣ်ညါက့ၤ ကစၢ်အဘျုးအဖှိၣ်ဒီး ကဖံးအီၣ်မၤအီၣ် ကဘၣ်ဘျုးဘၣ်ဖှိၣ်ဒီး ကမၤလၤကပီၤဘၣ်က့ၤကစၢ်န့ၣ်တက့ၢ်. ကစၢ်ဧၢ, ပဃ့ထီၣ်တၢ်လၢနၤလီၤ. ဒ်တၢ်ဂ့ၢ်တၢ်ကျိၤလၢပကဘၣ်တဲထီၣ်အီၤ ပကဘၣ်ဆှၢထီၣ်အီၤသ့ၣ်တဖၣ်န့ၣ် မိၢ်ပိာ်မုၣ်ပိာ်မၢၤလၢတၢ်လီၢ်တကုၤဆးဒး လၢထံလီၢ်ကီၢ်ပူၤ လၢတၢ်အိၣ်ဖှိၣ်အပူၤ လၢပှၤထံပှၤကီၢ်လၢထံဆၢကီၢ်ဆၢသ့ၣ်တဖၣ် အိၣ်ဝဲဒၣ်အါမးလီၤ. ကစၢ်ထံၣ်သ့ၣ်ညါလီၤ. အဝဲသ့ၣ်တဖၣ်လၢတၢ်ဖံးတၢ်မၤအပူၤန့ၣ် ကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးနီၢ်နီၢ်န့ၣ်တက့ၢ်. ဒီးကမ့ၢ်ပှၤသ့ၣ်တဖၣ်လၢရ့ဒီးကစၢ်မုၢ်လၢ်တၢ်လၢကစၢ်သုတယံၤဒီးကစၢ်တဂ့ၤ. ဆၢကတီၢ်ခဲအံၤန့ၣ် မ့ၢ်တၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်လီၤ. ပအိၣ်မူပလဲၤခီဖျိဒၣ်ပတၢ်တသ့ဘၣ်. ပဘၣ်အိၣ်မူလၢကစၢ်စုကတီၤဒုးဖီလာ်, ပဘၣ်အးလီၤပသးလၢကစၢ်စုပူၤလၢာ်လၢာ်ဆ့ဆ့, ဒီးကစၢ်ကအံးကကွၢ်ကပၢဆှၢပှၤ, ဒီးပသ့ၣ်နီၣ်ဘၣ်ပဖိမုၣ်ဖိမၢၤ, မိၢ်သးစၢ်ပၢ်သး, မိၢ်သးစၢ်, မိၢ်သးပှၢ်သ့ၣ်တဖၣ်စ့ၢ်ကီးလီၤ. ကစၢ်ကအိၣ်ဒီးအီၤ, က သ့ၣ်နီၣ်ဘၣ်မိၢ်မုၣ်ကမဲသ့ၣ်တဖၣ်လီၤ. မိၢ်ကမုၣ်ကမဲတနီၤနီၤန့ၣ်ဒီး ပမ့ၢ်ပထံၣ်တနီၤနီၤန့ၣ်ဒီး မ့ၢ်တၢ်ကီတၢ်ခဲလီၤ. လဲၤတကဲက့ၤတကဲဒီး ဖံးအီၣ်မၤအီၣ်တကဲဒီး ဘၣ်အီၣ်ဒီးမ့ၢ်တၢ်ဖှီၣ်တၢ်ယာ်ဒိၣ်မးလီၤ. ယနီၢ်ကစၢ်ဒၣ်ယဲဒ် ယမ့ၢ်ကွၢ် ယမ့မ့ၢ်မိၢ်ကမုၣ်ကမဲဘၣ်ဆၣ်သနာ်က့န့ၣ် ယမ့ၢ်မိၢ်ကမုၣ်ကမဲတဂၤလၢဘၣ်ဆိၣ်ဂ့ၤ ယဖိမုၣ်ဖိခွါ ပှၤလၢယခိၣ်ယဃၢၤ တၢ်အိၣ်ဖှိၣ်ဖိသ့ၣ်တဖၣ် ဆိၣ်ဂ့ၤယၤ လုၢ်အီၣ်လုၢ်အီယၤ ဒုးအီၣ်ယၤ မ့ၢ်ကစၢ်ဘျုးအဖှိၣ်လီၤ. ကစၢ်တၢ်ဆိၣ်ဂ့ၤ ယဘၣ်ဆိၣ်ဂ့ၤလီၤ. မုၣ်ကမဲလၢအတဘၣ်ဆိၣ်ဂ့ၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်ဒီး ကစၢ်ကဆိၣ်ဂ့ၤအီၤ ကစၢ်ကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီး အကမ့ၢ်မိၢ်လၢ ရ့ဒီးကစၢ်မုၢ်လၢ်တၢ်လၢကစၢ်ဒီး ကစၢ်ကဆိၣ်ဂ့ၤအီၤလီၤလိၢ်လီၤလးဒီး ကဒိးန့ၢ်ဘၣ်တၢ်ဘျုးတၢ်ဖှိၣ် ကဒိးန့ၢ်ဘၣ်တၢ်သူၣ်ခုသးခု ကဒိးန့ၢ်ဘၣ်တၢ်ကဟုကယာ်လၢဖိလံၤပှၤလၢခိၣ်ဃၢၤအဂီၢ်န့ၣ် ကစၢ်ကဆိၣ်ဂ့ၤဒီး အံးထွဲကွၢ်ထွဲပၢဆှၢကဟုကယာ်အီၤန့ၣ်တက့ၢ်. ဆိၣ်ဂ့ၤက့ၤမိၢ်မုၣ်ကမဲသ့ၣ်တဖၣ်လၢတၢ်လီၢ်တကွံဆးဒးန့ၣ်တက့ၢ်. ကစၢ်ဧၢ, ယဃ့ထီၣ်တၢ်လၢနၤလၢဆၢကတီၢ်ခဲအံၤန့ၣ် တၢ်လၢယကြၢးဃ့ထီၣ်အီၤလၢယတဃ့ထီၣ်အီၤသ့ၣ်တဖၣ်န့ၣ် ကအိၣ်လီၤတဲာ်ဝဲဒၣ်အါမးလီၤ. ဘၣ်ဆၣ်သနာ်က့န့ၣ် အိၣ်တဒၢလၢကစၢ်မဲာ်ညါတသ့ဘၣ်. ကစၢ်ထံၣ်သ့ၣ်ညါတၢ်လိၣ်သ့ၣ်တဖၣ်ဒီး ကစၢ်ကမၤစၢၤမၤလၢမၤပှဲၤက့ၤ တၢ်လၢအအိၣ်လီၤတဲာ်သ့ၣ်တဖၣ်န့ၣ်တက့ၢ်. ယဃ့တၢ်လၢကစၢ်လီၤ. တမ့ၢ်လၢယမ့ၢ်ဒီးတၢ်တီတၢ်လိၤဘၣ်. လၢခိၣ်သးဘိခရံာ်အဃိ ဃ့နၤယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. အံးက့ၤကွၢ်က့ၤယၤတက့ၢ်, ယွၤအဂ့ၢ်ဒ်အံၤ, သန့ၤသးလၢနၤလီၤ. ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ စးထီၣ်လၢမုၢ်ဂီၤ ဒီးတုၤလီၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ် နအိၣ်ဒီးပှၤလဲၤတၢ်ဒီးပှၤ, ဒီးပတၢ်ဘူၣ်ထီၣ်ဘါထီၣ် တကတီၢ်ဘၣ်တကတီၢ် လဲၤအသးဂ့ၤဘၣ်အဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးတၢ်ဆိကတၢၢ် ပျၢ်ဘၣ်ယတၢ်ကမၣ်လၢယမၤကမၣ်ဘၣ်နၤ, ဒီးတၢ်လၢကတြီဆၢက့ၤတၢ်ဆိၣ်ဂ့ၤအကျဲ မ့ၢ်အိၣ်လၢပသူၣ်က့ၣ်သးလဲပူၤ, လၢပတၢ်ဆိကမိၣ်ဆိကမးအပူၤ မ့ၢ်အိၣ်ဒီးဝံသးစူၤဒီးပျၢ်ပှၤ, ဒီးဝံသးစူၤဒီးဒိကနၣ်ဘၣ်စ့ၢ်ကီးပတၢ်ထုကဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ စံးဘျုးက့ၤနၤဒိၣ်မး လၢနဆိၣ်ဂ့ၤယၤဒီးနဟ့ၣ်ခွဲးဟ့ၣ်ယာ်ယၤ ဒ်သိးယကဃ့ဘါထုကဖၣ်လၢပှၤဆူးပှၤဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢပှၤဆူးပှၤဆါသ့ၣ်တဖၣ်အိၣ်အါမးလီၤ. လၢတၢ်ဆါဟံၣ်မ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, တနီၤလၢပှၢ်လၢ်အကျါမ့ၢ်ဂ့ၤ, လၢကစၢၢ်ခံကလိလိၤ, ပှၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ဒုဒီးကအိၣ်ဝဲအလွဲၢ်အကလုာ်ကလုာ်လီၤ. လၢနီၢ်ခိအတၢ်ဆူးတၢ်ဆါကအိၣ်ဝဲ, လၢနီၢ်သးအတၢ်ဆူးတၢ်ဆါကအိၣ်ဝဲ, ဘၣ်ဆၣ်သနာ်က့ကစၢ်သးဘိယွၤဧၢ, ပနာ်သပှၢ်တၢၢ်လၢ ကစၢ်သးဘိယွၤကဆိၣ်ဂ့ၤတ့ၢ်လံအဝဲသ့ၣ်, ဒီးကဆိၣ်ဂ့ၤဒံးအဝဲသ့ၣ်, ဒီးလၢတၢ်လဲၤခီဖျိတၢ်ဆူးတၢ်ဆါအပူၤဒၣ်လဲာ်, ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါဘၣ်စ့ၢ်ကီး အဝဲသ့ၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, ပသ့ၣ်နီၣ်ဘၣ်စ့ၢ်ကီး သူၣ်က့သးပှၢ်သ့ၣ်တဖၣ် မိၢ်ပၢ်သူၣ်က့သးပှၢ်လၢဆဲးကျိးန့ၢ်တီၤလၢဘူၣ်သကိးဘါသကိးတၢ်ဒီးပှၤအိၣ်ဝဲ, တကးဒံးဘၣ်လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပဘၢၣ်ကဝီၤပူၤမ့ၢ်ဂ့ၤ, အိၣ်စ့ၢ်ကီးဝဲအါမးစ့ၢ်ကီးန့ၣ်လီၤ. လၢအကျါလီၤ, ကစၢ်သးဘိယွၤဆိၣ်ဂ့ၤက့ၤဖုသးရ့ၣ်ဘီပၢ်, ဖံအ့ပြ့ၣ်မိၢ်, ဖံမ့ၢ်ရံၣ်မ့ၢ်ဂ့ၤ, ဖံထူဂ့ၤ, ဖံဆါ, ဒီးတီကလုာ်ထူဖံ, ဖံစၢ်ဖံကီစံအမိၢ်, ဒီးသးမုာ်အမိၢ်, ဖံဖဲထူမိၢ်, ဖံပှဲၤဖီ, ဒီးတကးဒံးဘၣ်တံတီအမံၤပှၢ်သ့ၣ်တဖၣ်မ့ၢ်ဂ့ၤ, ညါမုၢ်လၢၢ်ထူမိၢ်ညါခံခံမၠး, ဒီးဖံဟဲလံနၤ, ဖံသီထူ, ဖံလူၢ်မီၢ်နိနိမံၤပှၢ်ပိာ်မုၣ်ပိာ်ခွါသ့ၣ်တဖၣ်မ့ၢ်ဂ့ၤ, ဖုစီၤရ့ၣ်, ဒီးဖံလီၤအဲၣ်ထူ ဖံဘဲ လၢဘၣ်ကွၢ်ဆၢၣ်မဲာ်ဒီးမဲာ်ချံတထံၣ်တၢ်မ့ၢ်ဂ့ၤ, ဟးတသ့မ့ၢ်ဂ့ၤ, ဖံအဲၣ်စလ့, ဖံခါရံၣ်ဖိ, ဖံပြံ, ဖံဖီဖးကၠံမ့ၢ်ဂ့ၤ, ဖိထ့ထိၣ်ဖုမ့ၢ်ဂ့ၤ, ဆၢအိၣ်ဖီမိၢ်, တကးဒံးဘၣ်ညါစီၤလါမိၢ်, ဖံစၢ်ဖီ, ညါအဲၣ်ဒရူမိၢ်, ဒီးစီၤအဲၣ်ခိၣ်မိၢ်သ့ၣ်တဖၣ်မ့ၢ်ဂ့ၤ, ညါပစံပၢ်မိၢ်, ဒီးတၢ်အဲၣ်ဖိမိၢ်သ့ၣ်တဖၣ်မ့ၢ်ဂ့ၤ, တၢ်ဝါမိၢ်ပၢ်ဆၣ်, ဒီးညါအါစ့မ့ၢ် တံၤစတဲထူမိၢ်ပၢ်မ့ၢ်ဂ့ၤ, တကးဒံးဘၣ် ဖံဖျၢၣ်, ဒီးဖံဖံလါရ့ၣ်, ဖံပၢ်ပူၣ်, ဖံစီၤဖီ, ဖံမိၢ်ကၠိၣ်, ဖံသီဖိဖံ, ဒီးဖံမ့ၢ်ရံၣ်, ဖံမၤမုၣ်, ဒီးဖံအ့ဆိၣ်, ဖံဟူမုၣ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် လၢသူၣ်က့သးပှၢ်အကတီၢ်တနီၤ, လၢနီၢ်ခိတၢ်ဂံၢ်စၢ်ဘါစၢ်လၢထူၣ်ပျၢ်ဃံသွဲတၢ်တဘၣ်လီၢ်ဘၣ်စးကအိၣ်ဝဲတနီၤ, လၢမဲာ်ချံအတၢ်ဂံၢ်စၢ်ဘါစၢ်ကအိၣ်ဝဲ, လၢတၢ်တမုာ်တလၤသ့ၣ်တဖၣ်လၢနီၢ်ခိအတၢ် တီၢ်ဆူၣ်တချ့သ့ၣ်တဖၣ်ကအိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဖံဖုသူၣ်က့သးပှၢ်မိၢ်ပၢ်သ့ၣ်တဖၣ်အံၤစ့ၢ်ကီးလၢအိၣ်တၢ်တပူၤလၢ်လၢ်, အဝဲသ့ၣ်ဟးယံာ်ယံာ်မ့ၢ်တကဲဘၣ်ဆၣ်သနာ်က့ဒီး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် အံးထွဲကွၢ်ထွဲအီၤ အိၣ်ဒီးအဝဲသ့ၣ်လဲၤတၢ်ဒီးအီၤ, တကးဒံးဘၣ်ဖိလံၤသ့ၣ်တဖၣ်လၢအံးထွဲကွၢ်ထွဲအီၤ ကဟုကယာ်အီၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပသ့ၣ်နီၣ်ဘၣ်စ့ၢ်ကီး ဖိဒံဖိသၣ်လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးပသိၣ်အတၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်ဂ့ၤ, ဒီးဖိခွါဖိထူဖိလၢဘၣ်ကွၢ်ဆၢၣ်မဲာ်ဒီးထူၣ်ဖျးအဂံၢ်စၢ်, ဒီးတၢ်ဘ့ၣ်ကိၣ်ညၣ်အူမ့ၢ်ဂ့ၤ, ဒီးတကးဒံးဘၣ် ဆိၣ်ဂ့ၤက့ၤစ့ၢ်ကီးဖိမုၣ်မူကဲဘျုးလၢဘၣ်ကွၢ်ဆၢၣ်မဲာ်ဒီးကလံၤမ့ၢ်ဂ့ၤ, ပသိၣ်အတၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်ဂ့ၤ, ဒီးဆိၣ်ဂ့ၤသးကညီၤဘၣ်စ့ၢ်ကီး ဆၢန့ၢ်သါမုၢ်တလံနၢ်ဖိ ဆၣ်ကၢလၢာ်မူဒီပုၢ်ဝဲၢ်ခံဂၤ လၢစုဖုၣ်လီၤခီၣ်ဖုၣ်လီၤမ့ၢ်ဂ့ၤ, သရၣ်အဲၣ်ဒိးဝါဖိခွါ Ephesus, ဒီး CC Starshine Morning Glory လၢဘၣ်သီတၢ်သွံၣ်သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤ ဃုာ်ဒီးတၢ်သွံၣ်သ့ၣ်တဖၣ်လၢကဘၣ်သီဝဲစ့ၢ်ကီးတဘျီဘၣ်တဘျီ ကဒိးန့ၢ်ဘၣ်ဝဲလၢလၢပှဲၤပှဲၤ ဂီၢ်န့ၣ်မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးကဘီယူၤ အတၢ်ခးလီၤမ့ၢ်ဂ့ၤ, ကျိချံမျိာ်သၣ်တၢ်ဘၣ်ဒိဘၣ်ထံးပူၤ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဘၣ်ဒိဘၣ်ထံးသ့ၣ်တဖၣ်ကိးဂၤဒဲးစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် အိၣ်ဒီးလဲၤတၢ်ဒီးအီၤ, ဒီးမ့ၢ်လိၣ်လၢတၢ်ခွဲးတၢ်ယာ်လၢကဘၣ်ဒိးကူစါယါဘျါသးစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤ, ဒီးဒ်သိးကဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤ လၢဘၣ်ကွၢ်ဆၢၣ်မဲာ်ဒီးသးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤစ့ၢ်ကီးပပုၢ်ဒ့မုၣ်ဖီမုၢ်သ့ လၢကဘၣ်ဖးက့ၤဝဲအသးဖျၢၣ်ဃိ, ဒီးတကးဒံးဘၣ်အမဲာ်ညါ ဆိၣ်ဂ့ၤက့ၤစ့ၢ်ကီးထံမုၢ်ဖီလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးနလီဆိၡ့ၣ်က့လၢကဘၣ်ဆဲးထီၣ်က့ၤဝဲမ့ၢ်ဂ့ၤ, ဒီးဆိၣ်ဂ့ၤသးကညီၤဘၣ်စ့ၢ်ကီးသရၣ်မုၣ်မူလ့အမိၢ်, ဒီးစီၤဖိဒါမိၢ်မ့ၢ်ဂ့ၤ, ဖံမၤကဲမနၤၡ့ၣ်မိၢ်, ဒီးသရၣ်အိၣ်မဲာ်ညါထံဖီ လၢဘၣ်ထီဝဲဒၣ်စဲးမ့ၢ်ဂ့ၤ, တံသရၣ်ရထူလၢအသးဖျၢၣ်ဃိသ့ၣ်တဖၣ်, ကစၢ်သးဘိယွၤကဆိၣ်ဂ့ၤက့ၤအီၤ, ပှၤလၢကဘၣ်ဒိကူစါယါဘျါသးသ့ၣ်တဖၣ်စ့ၢ်ကီး ကဒိကူစါယါဘျါဘၣ်အသးဂ့ၤဘၣ်, ဒီးတကးဒံးဘၣ် သွံၣ်ထံသ့ၣ်တဖၣ် လၢလဲၤတရံးအသးလၢအဝဲသ့ၣ်အပူၤ လၢအသးဖျၢၣ်အပူၤသ့ၣ်တဖၣ်စ့ၢ်ကီး သုတကဲထီၣ်တၢ်ကီတၢ်ခဲတဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤဒီးမၤဘျါဘၣ်က့ၤန့ၢ် အဝဲသ့ၣ်အသးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီးမဲာ်ချံအတၢ်ဂံၢ်စၢ်ဘါစၢ် ဒီးမဲာ်ချံထံၣ်တၢ်တရှဲသ့ၣ်တဖၣ် မနၤၡ့ၣ်မ့ၢ်ဂ့ၤ, ဖံသရၣ်မုၣ်ဆၣ်ဖီမ့ၢ်ဂ့ၤ, ဝါၡတံမိၢ်, ဒီးတံအဲၣ်ဒိးဝါ ကိၣ်မးမီၤ တံနၢထူသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ အဝဲသ့ၣ်အါစုအါဘျီဘၣ်ကွၢ်ဆၢၣ်မဲာ်ဒီး အမဲာ်ချံအထူၣ်ဖျးအဂံၢ်စၢ်ဘါစၢ်သ့ၣ်တဖၣ်အိၣ်ထီၣ်ဝဲအဃိ ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါဘၣ်က့ၤန့ၢ်အဝဲသ့ၣ် ဒီးကထံၣ်ထီၣ်က့ၤတၢ်ဂ့ၤဂ့ၤဘၣ်ဘၣ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီး ကံဘါတၢ်ဆူးတၢ်ဆါသ့ၣ်တဖၣ် ညါလံာ်ပထံၣ်မ့ၢ်ဂ့ၤ, ညါကဘျၣ်ဖဲ, ညါစၢ်ယွၤအဲၣ်, ဒီးညါဟဲဆၢမ့ၢ်ဂ့ၤ, တကးဒံးဘၣ် ညါမုၢ်ဒါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကံဘါတၢ်ဆူးတၢ်ဆါသ့ၣ်တဖၣ်လၢအဃံအကွဲ အတဲထီၣ်သ့ၣ်တဖၣ်အံၤ ကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိ ကဘျါက့ၤဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်သးအံၤတၢ်ဆါအိၣ်စ့ၢ်ကီးဝဲအါမးစ့ၢ်ကီးန့ၣ်လီၤ. ခီဖျိလၢတၢ်ခုၣ်တၢ်ဂီၤအဃိသတးဒီး အဝဲသ့ၣ်အတၢ်သးအံၤတၢ်ဆါတခါအံၤ သုတမၤတံာ်တာ်မၤကီမၤခဲအီၤတဂ့ၤ, တၢ်ဃူတၢ်ဃာ်သ့ၣ်တဖၣ်ကဟါမၢ်ကွံာ်ဝဲ ဆိၣ်ဂ့ၤက့ၤစ့ၢ်ကီး တံဖါလ့ ညါမၤဒူ ဒီးညါမၤသူမ့ၢ်ဂ့ၤ, ကၠူလံအမူညါတပိၤ ဒီးတံဃုာ်စဲနၢ်ပၤသ့ၣ်တဖၣ်စ့ၢ်ကီး အကလံၤကျိၤကဘၣ်လီၢ်ဘၣ်စးဝဲ ကအိၣ်ဆူၣ်ချ့ထီၣ်က့ၤဝဲ ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကဘျါက့ၤဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ဆိၣ်ဂ့ၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီးသးကဒံကဒါသ့ၣ်တဖၣ် မၤအဲးစတၢၣ်မ့ၢ်ဂ့ၤ, မံက့လါစီၤပှဲၤ, ဒီးစီၤစၢ်ၡံဒိၣ်မ့ၢ်ဂ့ၤ, န့ၢ်ဘျုးစ့, ဒီးတၢ်အံၤနၢ်တၢ်မျၢ်မူကပီၤဒိၣ်, ဒီးတကးဒံးဘၣ်ထီဒိၣ်စိမးဘိ ဒီးဘံၣ်ကဲၣ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးသးကဒံကဒါသး တၢ်ဂံၢ်စၢ်ဘါစၢ် လၢမ့ၢ်ဝဲဒၣ်တၢ်နၢ်ဟူတၢ်လၢအတတီသ့ၣ်တဖၣ် တၢ်မၢနံၤအီၤသ့ၣ်တဖၣ်မ့ၢ်ဂ့ၤ, လၢမုၣ်ကီၤလံၢ်အစုၣ်အပျၢ်လၢမၤနံၤမၤနၢၤအဝဲသ့ၣ်သ့ၣ်တဖၣ် လၢကဲထီၣ်စ့ၢ်ကီးတၢ်ကီတၢ်ခဲသ့ၣ်တဖၣ်အံၤစ့ၢ်ကီး ကစၢ်သးဘိယွၤကဒုးထူၣ်ဖျဲးထီၣ်က့ၤအဝဲသ့ၣ်, ဒီးကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးသးမုာ်သးမံကအိၣ်ဒီးအဝဲသ့ၣ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢဒီးဆံၣ်ဆၢသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ကိၣ်ၡ့ကၠံ, တံန့ၢ်ရူ, တံသးကျၢၤ သရၣ်ဒိၣ်ပနၢ်တိၢ် ညၣ်ဂ့ၤလၢ်ထူမိၢ် ဖံစ့လိာ် ဖံစံလၢ်ဟဲမိၢ် ညၣ်အ့ၣ်ထံကီၢ်မိၢ် Caroline မိၢ် မၤကမၣ်ဖဲမၤဖဲစ့ ဒီးတကးဒံးဘၣ်ကပြုၢ်ထူ စၢ်စၢ်မိၢ် ဖံမဲာ်ယၢၢ် ညၣ်အ့ဆိ ဖံကဲ ဒီးလူလူမ့ၢ်ဂ့ၤ သရၣ်မုၣ်ဖီလူလူမ့ၢ်ဂ့ၤ အနီၢ်အဲၣ်ထူသ့ၣ်တဖၣ် ဒီးတံပံၤထူသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးစံၣ်စိၤသွံၣ်စိၤသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤ ဒီးခီဖျိလၢ သွံၣ်ဆၢ ဆံၣ်ဆၢသ့ၣ်တဖၣ်အံၤအဃိသတးဒီး တၢ်အီၣ်တၢ်အီလၢအီၣ်အီဝဲသ့ၣ်တဖၣ် သုတကဲထီၣ်ကီတၢ်စူၢ်တၢ်ပျၢ်လၢအဝဲသ့ၣ်အဂီၢ်, ဒီးမၤတံာ်တာ်အဝဲသ့ၣ်တဂ့ၤ, ဒီးကသံၣ်ကသီသ့ၣ်တဖၣ်လၢအီၣ်အီဝဲသ့ၣ်တဖၣ်စ့ၢ်ကီး ကဘၣ်လီၢ်ဘၣ်စးဒီးအသွံၣ်ထံသ့ၣ်တဖၣ်, ဒီးအသွံၣ်ဆံၣ်ဆၢတခါအံၤစ့ၢ်ကီး ကဘၣ်လီၢ်ဘၣ်စးက့ၤဝဲ ကအိၣ်ဆူၣ်ချ့ထီၣ်က့ၤဝဲ နမၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကလုာ်ကလုာ်လၢအကျါစ့ၢ်ကီး အိၣ်စ့ၢ်ကီးဒီးကဖုအတၢ်ဆူးတၢ်ဆါ ပှံာ်အတၢ်ဆူးတၢ်ဆါသ့ၣ်တဖၣ် လၢပုၢ်ဒ့ခွါယိၤၡံယၤမ့ၢ်ဂ့ၤ စံယိၣ်မူမ့ၢ်ဂ့ၤ, ဒီးတံာ်သးကၢလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ဖံးတၢ်ညၣ်အတီၢ်သ့ၣ်တဖၣ်လၢမၤတံာ်တာ်အီၤမ့ၢ်ဂ့ၤ, တကးဒံးဘၣ် ထူကတြ့ၣ်လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးအချံသ့ၣ်တဖၣ်ထီၣ်မ့ၢ်ဂ့ၤ, ပှၤလၢအိၣ်စ့ၢ်ကီးဒီးစံာ်ပူဘံၣ်ပူ ဒီးပသိၣ်အဃုာ်အဃာ် တၢ်ဆူးတၢ်ဆါလၢဘၣ်အီတံာ်ဘံၣ်ပူသ့ၣ်တဖၣ်မ့ၢ် တံာ်ဘံၣ်အကသံၣ်သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤ ဒီးတၢ်ကူတၢ်ဃာ်သ့ၣ်တဖၣ်အံၤ ကသံကွံာ်ဝဲတၢ်လၢတမၤဂ့ၤအီၤသ့ၣ်တဖၣ်အံၤ ကဟးထီၣ်ကွံာ်ဝဲလၢအပူၤ, ဒီးကအိၣ်ဆူၣ်ချ့ထီၣ်က့ၤဝဲ နမၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤလၢဆူးဆါခီၣ်ဆါသ့ၣ်တဖၣ်, ခီၣ်လ့ၣ်ထူဆါသ့ၣ်တဖၣ်, ဘၣ်လါမိၢ်မ့ၢ်ဂ့ၤ, ဒီးညါဆၣ်လါသ့ၣ်တဖၣ်မ့ၢ်ဂ့ၤ, ညါစီၤန့ၢ်သီမိၢ်, ဒီးအနီၢ်အဲၣ်ထူမ့ၢ်ဂ့ၤ, ဒီးတကးဒံးဘၣ် ဖုဘီကၠီလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးပခီတၢ်ဆူးတၢ်ဆါ ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးဃံကွဲ တၢ်ထီၣ်တၢ်လီၤ ခီၣ်လ့ၣ်ထူဆါ ဆူးဆါသ့ၣ်တဖၣ် ဖံးခိၣ်ဆါသ့ၣ်တဖၣ် စုလီၤဘျးအတၢ်ဆါသ့ၣ်တဖၣ်စ့ၢ်ကီး ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိ ကဘျါက့ၤဝဲနမၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီးလ့ပနၢ်တၢ်ဆူးတၢ်ဆါသ့ၣ်တဖၣ် အယံာ်ပျဲလ့ပနၢ် ပိလ့ပနၢ် သွံလ့ပနၢ်သ့ၣ်တဖၣ် သရၣ်အံစဲးဝါ ဃုာ်ဒီး ညါသးဖီသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးသွံလ့ပနၢ်, ဒီးဖီတီအူမ့ၢ်ဂ့ၤ, ဒီးနီၢ်ဆၣ်ယဲၢ် မၤရူဘံၣ်တံဂၢၢ်ကျၢၤ, ဒီးကလုာ်မုၢ်သ့ၣ်တဖၣ် မၤစ့ဖီသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးအယံာ်ပျဲလ့ပနၢ်မ့ၢ်ဂ့ၤ, ဒီးသရၣ်မုၣ်အ့ဖြ့ၣ်ထူလၢဘၣ်ကွၢ်ဆၢၣ်မဲာ်ဒီးအယံာ်ပျဲလ့ပနၢ်ထူၣ်သ့ၣ်တဖၣ်, ဒီးပသ့ၣ်ညါဘၣ်လၢတၢ်ကဟုကယာ်ဖိလံၤတနီၤ, ဒီးဒီပုၢ်ဒီဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဒီးပိလ့ပနၢ်သ့ၣ်တဖၣ်အိၣ်အါမးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤအီၤ ဒီးမၤဘျါဘၣ်စ့ၢ်ကီး န့ၢ်အတၢ်ဆူးတၢ်ဆါလၢ ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးတၢ်အီၣ်တၢ်အီ ကသံၣ်ကသီလၢအီၣ်အီဝဲသ့ၣ်တဖၣ်စ့ၢ်ကီး ကမၤဘျါက့ၤအတၢ်ဆူးတၢ်ဆါ သုတကဲထီၣ်စ့ၢ်ကီးတၢ်ကီတၢ်ခဲတၢ်စူၢ်တၢ်ပျၢ်လၢအဂီၢ်တဂ့ၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤပှၤလၢအဃံ လိၣ်ဘၣ်စ့ၢ်ကီးအဃံကံၢ် တၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ဝဲ အဃံကံၢ်သ့ၣ်တဖၣ်စှၤအဃိသတးဒီးကဲထီၣ်က့ၤ တၢ်ကီတၢ်ခဲလၢအဝဲသ့ၣ်အဂီၢ်ဒီးတနီၤဘၣ်တြီတၢ်သွံၣ်ဒၣ်လဲာ်အိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါဘၣ်စ့ၢ်ကီးအီၤန့ၣ်တက့ၢ်. ဆိၣ်ဂ့ၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤအတၢ်ဆူးတၢ်ဆါဒီးဘၣ်သ့ကလံၤသ့ၣ်တဖၣ် လၢညါထူအ့မိၢ်မ့ၢ်ဂ့ၤ ဝါန့ၢ်ဖီတံမူဒံး မၤအါဂ့ၤဆၢ ဒီးတံသရၣ်ဖိသ့ၣ်တဖၣ်လၢအိၣ်လၢစ့ၣ်ကပူၤ လၢဘၣ်သ့ကလံၤတဘျီဘၣ်တဘျီ တကးဒံးဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤအတၢ်ဆူးတၢ်ဆါ ကလံၤအတၢ်ဂံၢ်စၢ်ဘါစၢ် လၢတံဆၣ်စ့ တံသရၣ်စိ တံပီၤ ညါဝါစၢ် ညါလၢာ်သီ တံထ့ဝ့ ညါဖီဘျုးသ့မိၢ် ဒီးပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးကလံၤပူၤလၢာ်အိၣ်သ့ၣ်တဖၣ် သဒံပူၤလၢာ်အိၣ်သ့ၣ်တဖၣ် ဆံကဲးသ့ၣ်တဖၣ် တၢ်ဆူးတၢ်ဆါ ဃုာ်ဒီးတံသရၣ်သးဒံမ့ၢ်ဂ့ၤ, ဒီးတံဂ့ၢ်လၢ်ပာ်သ့ၣ်တဖၣ်စ့ၢ်ကီးလၢအိၣ်လၢဆံကဲး ကစၢ်သးဘိယွၤကဆိၣ်ဂ့ၤက့ၤ, ဒီးလၢာ်သ့ၣ်တဖၣ်အံၤ ကလီၤဘှံးက့ၤဝဲ ဒီးကလီၤဝံၤဝဲ ဒီးသုတမၤကီမၤခဲအဝဲသ့ၣ်တဂ့ၤ, ဒီးကစၢ်သးဘိယွၤကဆိၣ်ဂ့ၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီး လၢကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိ ကဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤဒိတၢ်ဆူးတၢ်ဆါ တနီၤဒီးဘၣ်အိၣ်လၢလီၢ်မံခိၣ်လီၤ. တနီၤဒုဒီးဟးသ့ကစီဒီဘၣ်ဆၣ်ထူၣ်ပျၢ်သ့ၣ်တဖၣ်တဘၣ်လီၢ်ဘၣ်စးဒံးဘၣ်. ဆိၣ်ဂ့ၤက့ၤတံဖးဝ့ၢ်ဖိ ညါဘီလ့ၣ် ဒီး မၤဖီနမူမ့ၢ်ဂ့ၤ, စီဂ့ၤ, ဒီးတကးဒံးဘၣ် ညါပံၤပံၤ, ဒီးညါအါၡၢ်မ့ၢ်ဂ့ၤ, မါဘီစဲးစီသ့ၣ်တဖၣ်, ညါၡၢ်ရူ ဖံဘဲဖီ ဒီးအဲၣ်တီလိာ်ပၢ်သ့ၣ်တဖၣ်, ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤအဝဲသ့ၣ် ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အထူၣ်အပျၢ်အဃ့အကွဲသ့ၣ်တဖၣ် ကဘၣ်လီၢ်ဘၣ်စး, ဒီးလဲၤထီၣ်က့ၤလီၤက့ၤကသ့ဒံး ပှၤဂုၤပှၤဂၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. တနီၤလၢအိၣ်လၢလီၢ်မံခိၣ်ဒီးဟံၣ်ဖိဃီဖိဘၣ်အံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤ လူလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်ထူထူတီတီစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤလၢဟးတသ့က့ၤတသ့သ့ၣ်တဖၣ်, ဆူစးကီၢ်စး ဒီးလဲၤတသ့က့ၤတသ့သ့ၣ်တဖၣ်, ဖံလီၢ်အဲၣ်ထူ ဖိသဒါ ဒါလီၤတ့ၢ်ပြဲၢ်တလ့ၢ်နီၢ်ကလၢသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဒ်ပှၤဂုၤပှၤဂၤအသိး ကဆၢဟးစ့ၢ်ကီးဝဲအဃိ, ကစၢ်သးဘိယွၤကဆိၣ်ဂ့ၤက့ၤ ဟ့ၣ်ဒံးအီၤတၢ်ခွဲးတၢ်ယာ် ဒီးကဘျါက့ၤဝဲ, ဒီးဟးဝဲကသ့ဒ်သိးပှၤဂုၤပှၤဂၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. Cancer တၢ်ဆူးတၢ်ဆါဒုးအိၣ်ဝဲအါမံၤအါကလုာ်စ့ၢ်ကီးန့ၣ်လီၤ. လၢအကျါပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလၢမ့ၢ်ဝဲဒၣ် စမီလၢပျဲထူ ဒီးသရၣ်မုၣ်အ့ပ့ၤမ့ၢ်ဂ့ၤ, လါပှဲၤဖီမ့ၢ်ဂ့ၤ, ကိၣ်အူအဒီပုၢ်ဝဲၢ်ခံဂၤလၢာ်, ဒီးတကးဒံးဘၣ် မါထူန့ၣ်မူအဒီမါဝၤခံဂၤလၢာ်, စးလီအဲၣ်အဒီပုၢ်ဝဲၢ်ခံဂၤလၢာ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလၢတဂၤလိာ်အသးသ့ၣ်တဖၣ်, ဒီးတကးဒံးဘၣ်သရၣ်မုၣ် နိနၢ်တံကွဲၤဒိၣ် ဆၢန့ၢ်စ့လါမ့ၤစ့, ဒီးသရၣ်မုၣ်ဟဲနၢ်ဘျံးမ့ၢ်ဂ့ၤ, နီၢ်လုၢ်လုၢ်မ့ၢ်ဂ့ၤ, ကိၣ်စိထဲပၢ်ဆၣ်, မၤကၠူလ့ၣ်ပၢ်မ့ၢ်မ့ၢ် မၤရံပၢ်, ဒီးတကးဒံးဘၣ် တံဘုစဲသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤ အဝဲသ့ၣ်ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနီၤလၢတၢ်ကူစါယါဘျါသးဖၢမုၢ်လၢဘၣ်သရီကသံၣ်အိၣ်ဝဲ, တနီၤဒုဒီးဘၣ်အီထွဲက့ၤဝဲကသံၣ်ဒီးဘၣ်ဒိပၠးက့ၤအသးတဘျီဘၣ်တဘျီအိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤဘျါဘၣ်က့ၤကယဲၢ်မ့ၢ်တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်ညါဘၣ်လၢမၤမရံစၢ် အဝၤသးဘိစ့ၢ်ကီးလၢကဖုအတၢ်ဆူးတၢ်ဆါအဃိသတးဒီး ဘၣ်ဒိပၠးအသးစ့ၢ်ကီးလၢတီအူစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤဒီးမၤဘျါဘၣ်က့ၤ ကယဲၢ်မ့ၢ်တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, ဒ်နီၢ်ခိအတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲအသိး နီၢ်သးအတၢ်ဆူးတၢ်ဆါ တၢ်ခံးတၢ်နၤ တၢ်စၢဃာ်သ့ၣ်တဖၣ်လၢ တၢ်သူၣ်တမုာ်သးတမုာ် တၢ်သးအံၣ်သးဆံးသ့ၣ်တဖၣ်အိၣ်စ့ၢ်ကီးဝဲ, ကစၢ်သးဘိယွၤ ဆိၣ်ဂ့ၤသးကညီၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သးအံၣ်သးဆံးသ့ၣ်တဖၣ် တၢ်သူၣ်တမုာ်သးတမုာ် ဒီးတၢ်သးခံးသ့ၣ်တဖၣ်အံၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဒီးဒုးထူၣ်ဖျဲးထီၣ်က့ၤအီၤဒီးကယဲၢ်မ့ၢ်တၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ခီဖျိလၢပထံကီၢ်တၢ်အိၣ်သးတၢ်တဘၣ်လီၢ်ဘၣ်စးသ့ၣ်တဖၣ်အဃိသတးဒီး ပှၤလၢဘၣ်ကွၢ်ဆၢၣ်မဲာ်ဒီးသးတဘၣ်လီၢ်ဘၣ်စးသ့ၣ်တဖၣ်အိၣ်ထီၣ်ဝဲအါမး, ဒီးတုၤဒၣ်လဲာ်လၢတနီၤဒီးမၤသံမၤဝီလီၤက့ၤအသးအိၣ်စ့ၢ်ကီးဝဲလီၤ. သးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤ ကစၢ်သးဘိယွၤကမၤမုာ်မၤမံထီၣ်ဘၣ်က့ၤအသူၣ်အသး ဒီးကစၢ်သးဘိယွၤကဒုးထူၣ်ဖျဲးထီၣ်က့ၤအီၤဒီးတၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်အီၣ်တၢ်အီတၢ်စၢဃာ်သ့ၣ်တဖၣ်, တၢ်တၤကျိၣ်တၤစ့သ့ၣ်တဖၣ်, တၢ်စၢဃာ်သ့ၣ်တဖၣ်အံၤ မ့ၢ်တၢ်လၢအဃံးဝဲစ့ၤဝဲတၢ်အီကသံၣ်မူၤဘှီးသ့ၣ်တဖၣ်စ့ၢ်ကီး ကထူၣ်ဖျဲးထီၣ်က့ၤဒီးတၢ်ဆူးတၢ်ဆါတခါအံၤလၢအဆိအချ့အီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. သးလၢကအဲၣ်ဒိးထူၣ်ဖျဲးကအိၣ်ဝဲတကးဒံးဘၣ် အမဲာ်ညါကစၢ်သးဘိယွၤ မ့ၢ်ထူၣ်ဖျဲးထီၣ်လၢအသးမ့ၢ်တသ့ဘၣ်ဆၣ်သနာ်က့ဒီး ကဃ့လၢကစၢ်သးဘိယွၤကဒုးထူၣ်ဖျဲးထီၣ်က့ၤ အဝဲသ့ၣ်ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤဘၣ်စ့ၢ်ကီး လၢ တရံးဒီးဖဲတၢ်ဆါဟံၣ်မ့ၢ်ဂ့ၤ, KBC တၢ်ဆါဟံၣ်မ့ၢ်ဂ့ၤ, ဒီးတကးဒံးဘၣ်ထိၣ်လွံၢ်ဝါတၢ်ဆါဟံၣ်, ဒီးတၢ်ဆါဟံၣ်တၢ်ဆါဒၢးလၢဝ့ၢ်ပူၤမ့ၢ်ဂ့ၤ, လၢကစၢၢ်ခံကလိလိၤ ဘၣ်တၢ်ဆီလီၤလၢ ဒူသဝီသ့ၣ်တဖၣ်အပူၤစ့ၢ်ကီး ကစၢ်သးဘိယွၤ ကယဲၢ်မ့ၢ်တၢ်ဆါဟံၣ်တၢ်ဆါဒၢးသ့ၣ်တဖၣ် လၢဘၣ်တၢ်ဆီလီၤဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤအသးသ့ၣ်တဖၣ်စ့ၢ်ကီး ပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ကီတၢ်ခဲ, ကစၢ်သးဘိယွၤကဆိၣ်ဂ့ၤက့ၤ ကသံၣ်သရၣ်သရၣ်မုၣ်သ့ၣ်တဖၣ် ဒီးပှၤလၢဟ့ၣ်ဆၢဟ့ၣ်ကတီၢ် ဒီး မၤဂ့ၤမၤစၢၤဘၣ်စ့ၢ်ကီး ပှၤဆူးပှၤဆါသ့ၣ်တဖၣ်ကိးဖုဒဲး ကဘၣ်ဘျုးဘၣ်ဆိၣ်ဂ့ၤ ဒီးကဒိးန့ၢ်ဘၣ်စ့ၢ်ကီး တၢ်သူၣ်ခုသးခု တၢ်သူၣ်ဖှံသးညီလၢ ဟ့ၣ်လီၤမၤစၢၤဘၣ်စ့ၢ်ကီး ပှၤဆူးပှၤဆါသ့ၣ်တဖၣ်အံၤအဃိ ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပှၤလၢမၤဂ့ၤမၤစၢၤတၢ် ဒီးပရဟိတသမါသ့ၣ်တဖၣ်မ့ၢ်ဂ့ၤ, ပှၤလၢ ဟ့ၣ်မၤဘူၣ်မၤတီၢ်စ့ၢ်ကီး ပှၤဆူးပှၤဆါသ့ၣ်တဖၣ် ဘါထုကဖၣ်ဆၢဂ့ၤက့ၤ ပှၤဆူးပှၤဆါသ့ၣ်တဖၣ်အိၣ်ဝဲ, တကးဒံးဘၣ်လၢဟ့ၣ်ကူၣ်ဟ့ၣ်ဖးဆှၢထီၣ်ဆှၢလီၤစ့ၢ်ကီး ပှၤဆူးပှၤဆါသ့ၣ်တဖၣ်အိၣ်ဝဲ, ပှၤလၢ ဆှၢထီၣ်ဆှၢလီၤ ပှၤဆူးပှၤဆါဒီးမၤဂ့ၤမၤစၢၤဘၣ် ပှၤဆူးပှၤဆါသ့ၣ်တဖၣ်လၢကျဲအါဘိသ့ၣ်တဖၣ်, ပှၤလၢပတယၢၤထီၣ်အမံၤအသၣ်ဘၣ်ဆၣ် ကစၢ် ထံၣ်ဒီးသ့ၣ်ညါလီၤ. အဝဲသ့ၣ်အတၢ်မၤဂ့ၤမၤစၢၤသ့ၣ်တဖၣ်အံၤ အပူၤအသးသုတလီၤဘှံးတဂ့ၤ, မ့ၢ်ခီကစၢ်သးဘိယွၤကဆိၣ်ဂ့ၤက့ၤမၤလၢပှဲၤက့ၤ တၢ်လၢလိၣ်ဒီးအဝဲသ့ၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးလၢတၢ်မၤဂ့ၤမၤစၢၤအဃိသတးဒီး ကသူၣ်ခုသးခုဘၣ်စ့ၢ်ကီးဝဲ ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပှၤဆူးပှၤဆါသ့ၣ်တဖၣ်ဒုဒီးအိၣ်ဝဲအါမး, ပယၢၤထီၣ်ဒုဒီးတလၢာ်ဘၣ်, တနီၤဒုဒီး ပကြၢးဃ့တၢ်လၢအဝဲသ့ၣ်အဂီၢ်ဘၣ်ဆၣ်သနာ်က့ဒီး ပသးပ့ၤနီၣ်ကအိၣ်စ့ၢ်ကီးဝဲန့ၣ်လီၤ. ဝံသးစူၤဒီးဆိၣ်ဂ့ၤက့ၤ ကယဲၢ်မ့ၢ်ပှၤဆူးပှၤဆါသ့ၣ်တဖၣ် လၢထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ လၢတၢ်ဆူးတၢ်ဆါ အကလုာ်ကလုာ် စးထီၣ်လၢ ခိၣ်တုၤလီၤလၢခီၣ်ညါသးတဂၤစုာ်စုာ် လၢနီၢ်ခိတၢ်ဆူးတၢ်ဆါမ့ၢ်ဂ့ၤ, နီၢ်သးတၢ်ဆူးတၢ်ဆါမ့ၢ်ဂ့ၤ, မ့ၢ်အိၣ်လၢပပူၤ မ့ၢ်အိၣ်လၢ ဒီပုၢ်ဒီဝဲၢ်ဒီး ပှၤအါဂၤအပူၤမ့ၢ်အိၣ်ဒီး ကစၢ်သးဘိယွၤကနီၤဟးထီၣ်ကွံာ်န့ၢ်ပှၤ ဒီးမၤဘျါဘၣ်န့ၢ်ပှၤ, ကယဲၢ်မ့ၢ်တၢ်ဆူးတၢ်ဆါလၢအိၣ်လၢပပူၤစ့ၢ်ကီးန့ၣ်တက့ၢ်. ပထံပကီၢ်စ့ၢ်ကီး ကအိၣ်ဆူၣ်အိၣ်ချ့ထီၣ်က့ၤဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဃ့ထီၣ်တၢ်လၢပှၤဆူးပှၤဆါသ့ၣ်တဖၣ်အဂီၢ် တမ့ၢ်တၢ်လၢတၢ်ပှဲၤဘၣ်. ကစၢ်ထံၣ်ဒီးသ့ၣ်ညါတၢ်လၢအလိၣ်ဒီးပှၤဆူးပှၤဆါသ့ၣ်တဖၣ်အသိး ကစၢ်သးဘိယွၤ တၢ်လၢလိၣ်ဒီးအဝဲသ့ၣ်လၢ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ကျိၣ်စ့လၢကကူစါယါဘျါအသးမ့ၢ်ဂ့ၤ, တၢ်လၢလိၣ်ဒီးအီၤ လၢသးတၢ်မုာ်တၢ်ခုၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤ ဒီးလူလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, နၣ်ရံၣ်တၢ်ဆၢကတီၢ်လၢအိၣ်လီၤတဲာ်ဒ်သ့ၣ်တဖၣ် လၢပကနၢ်ဟူဘၣ်စ့ၢ်ကီးကစၢ်ယွၤကလုၢ်ကထါမ့ၢ်ဂ့ၤ, တၢ်ထုကဖၣ်လၢကသီၣ်ထီၣ်မ့ၢ်ဂ့ၤ, ဒီးတၢ်ရဲၣ်တၢ်ကျဲၤတခါစုာ်စုာ်လၢတၢ်ဟ့ၣ်ဂံၢ်ဘါမ့ၢ်ဂ့ၤ, လၢအိၣ်လီၤတဲာ်တ့ၢ်သ့ၣ်တဖၣ်လၢမုၢ်တနံၤညါအံၤစ့ၢ်ကီး ပဒိးအးလီၤက့ၤပသးပနီၢ်ခိလၢကစၢ်စုပူၤ, လၢကစၢ်ကအိၣ်ဒီးပှၤ လဲၤတၢ်ဒီးပှၤ ပၢဒီးပၢၤပှၤ, ဒ်တၢ်ဘၣ်နသးလၢခရံာ်မံၤဃိပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ်အဲၣ်ဒူ လၢတၢ်ထုကဖၣ်လီၤလီၤဆီဆီ ဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ခဲအံၤန့ၣ် တချုးဒံးလၢပလဲၤဒံးလၢတၢ်မၤလိလံာ်စီဆှံဆၢကတီၢ်ဒံးဘၣ်ဒီး အဆိန့ၣ် ပကသးဝံၣ်စံးထီၣ်ပတြၢၤကစၢ်ယွၤလၢထါသးဝံၣ်တယုၢ်, လံာ်ထါသးဝံၣ်အနီၣ်ဂံၢ်န့ၣ် 63, ထါသးဝံၣ်အနီၣ်ဂံၢ် 63, ပှၤကွၢ်သိဒီးကလူးတဖၣ်, ထါသးဝံၣ်အနီၣ်ဂံၢ် 63, ပှၤကွၢ်သိဒီးကလူးတဖၣ်, ပမ့ၢ်ထံၣ် ပကဂဲၤဆၢထၢၣ် ဒီးသးဝံၣ်စံးထီၣ်ပတြၢၤယွၤကိးဆၢဒဲးန့ၣ်တက့ၢ်. ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒီးပဖံဖံ လၢဆှၢပှၤလၢတၢ်ဒ့မ့ၢ်ဂ့ၤ, ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤ, ပစံးဘျုးဘၣ်က့ၤသုဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤ, ပှၤလၢကသိၣ်လိပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပသရၣ်မုၣ်မူၡံအါန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤကိးဂၤဒဲး, ပစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤကဒီးပှၤ တနံၤညါအံၤစ့ၢ်ကီးန့ၣ် ဒ်ပတၢ်အိၣ်ဖှိၣ်အိၣ်ဒီးတၢ်ရဲၣ်တၢ်ကျဲၤအသိးန့ၣ်ဒီး, ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီး လၢတၢ်ပာ်သူၣ်ပာ်သးတနံၤညါအံၤ အတၢ်အိၣ်သး ဒီးပဟဲသကိးလၢကစၢ်ယွၤအဂီၤထံး ပဝဲတနီၤ ပဝဲသူၣ်က့သးပှၢ် မံၤထူၣ်ပှၢ်တီၤတနီၤဒုဒီး ပအိၣ်လၢဟံၣ်လၢဃီ ဃုာ်ဒီးတၢ်ဒိကနၣ် ဒီးတၢ်ဘူၣ်သကိးဘါသကိးန့ၣ်အိၣ်ဝဲဒၣ်. အဃိဒီးပစံးဘျုးကစၢ်ယွၤလၢ အဟ့ၣ်ဒံးပှၤ မုၢ်နံၤမုၢ်သီလၢအမ့ၢ်ပာ်မူဒံးပှၤ, ဒီးဟ့ၣ်ဒံးပှၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, ဒီးတုၤလၢတၢ်ဆၢကတီၢ်အခဲအံၤဒၣ်လဲာ်န့ၣ် အဝဲန့ၣ်ပအိၣ်မူဘၣ်န့ၣ် မ့ၢ်ဒၣ်လၢကစၢ်ယွၤအတၢ်ဆိၣ်ဂ့ၤလိၤလိၤန့ၣ်လီၤ. တမ့ၢ်လၢပဂံၢ်ပဘါနီတမံၤဘၣ်. ဒီးတၢ်လဲၤခီဖျိသ့ၣ်တဖၣ်အဖီခိၣ် ပလဲၤခီဖျိအီၤန့ၣ် ပလဲၤခီဖျိအီၤသ့စ့ၢ်ကီးန့ၣ် အဝဲမ့ၢ်ဒၣ် ကစၢ်ယွၤအတၢ်ဟ့ၣ်ခူသူၣ်ပှၤ သးအတၢ်ဂံၢ်တၢ်ဘါလၢပကလဲၤခီဖျိကွၢ်ဆၢၣ်မဲာ် တၢ်ကီတၢ်ခဲ တၢ်လ့တၢ်ပစီလၢအဘၣ်ပှၤလၢဟီၣ်ခိၣ်အံၤအမဲာ်ဖံးခိၣ် အဃိသတးန့ၣ်ဒီး မ့တမ့ၢ်လၢကစၢ်ယွၤန့ၣ် ပမၤတၢ်တသ့ဘၣ်. အဃိန့ၣ်ဒီးအဝဲမ့ၢ်တၢ်ကတိၤစံးဘျုးက့ၤကစၢ်ယွၤ လၢကစၢ်ယွၤဆိၣ်ဂ့ၤပှၤ, ဒီးပစံးဘျုးလိာ်သကိးပသးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးယဟဲက့ၤအခဲတခါဘၣ်နီၤ, အခဲတခါအံၤန့ၣ် ယနာ်လၢကစၢ်ယွၤန့ၣ် အဲၣ်ပှၤပာ်မူပှၤအဃိသတးဒီး တၢ်မၤလိလၢပကမၤလိအခဲအံၤန့ၣ် တမ့ၢ်တၢ်အသီဘၣ်, မ့ၢ်ဒၣ်တၢ်အလီၢ်လံလီၤ. ယနာ်ပၢၢ်လၢမုၢ်ဂၤနံၤန့ၣ် ပမၤအီၤတဘျီစ့ၢ်ကီး, ဘၣ်ဆၣ် မုၢ်ဂၤနံၤန့ၣ် ပမၤအီၤန့ၣ် ပလဲၤအီၤ ပကတဲလဲၣ် အ theme ဖိတမျိုးပေါ့နော်. နာ်သက့ဒီးတနံၤညါအံၤအီၤန့ၣ်လၢ နံၣ်ကကတၢၢ်လီၤ. ကစၢ်ယွၤမ့ၢ်ပာ်မူဒံးပှၤန့ၣ် ဘၣ်သ့ၣ်သ့ၣ်မ့ၢ်ပကအိၣ်မူဘၣ်တုၤလၢ 2026 ဧါ, အဝဲပတဲလီၤတံၢ်တဘၣ်ဘၣ်, ပတဲလီၤတံၢ်တဘၣ် အခီပညီန့ၣ် တၢ်အိၣ်အမျိုးမျိုးအကလုာ်ကလုာ်, ပမုၢ်နံၤမုၢ်သီန့ၣ် ကဘၣ်ခဲမုၢ်ဆ့ၣ်ဧါ ခဲမုၢ်ဟါ ခဲမုၢ်ဂၤနံၤဧါ ခဲတဂၤနံၤဧါ, ကယံာ်ဒံးပှဲၤနံၣ်ပှဲၤလါလဲၣ် ပတသ့ၣ်ညါဘၣ်. နာ်က့န့ၣ်ဒီး ထဲတခါန့ၣ် ကစၢ်ယွၤပာ်မူဒံးပှၤအဃိန့ၣ်ဒီး တချုးလၢပလဲၤလၢ တၢ်ဂ့ၢ်ဖိတခါပေါ့နော်, တၢ်ဂ့ၢ်ဖိတခါလၢ ပကဒုးသ့ၣ်နီၣ်လိာ်သကိးပသးဒံးဘၣ်န့ၣ်ဒီး လၢအဆိန့ၣ် ယအဲၣ်ဒိး ဒုးမၤသ့ၣ်နီၣ်သကိးပသးတခါန့ၣ် ပက question တၢ်, ပက question တၢ်, ပကမၤရှဲတၢ်, ဒ်သိးအဘူးကတၢၢ်လီၤ. တချုးလၢခရံာ်အိၣ်ဖျဲၣ် လါ December န့ၣ် ပသ့ၣ်ညါလၢပပၢ်သ့ၣ်တဖၣ်အတီခိၣ်ရိၣ်မဲ ဘျီန့ၣ် မၤကွံာ်ဝဲဒၣ်ကပီၤလုာ်လၢတၢ်ဘါယွၤသရိာ်အပူၤ, ပမၤကဆှီက့ၤဝဲဒၣ်တၢ်ဘူၣ်တၢ်ဘါအလီၢ်, ဒီးလၢတၢ်ဘါယွၤသရိာ်ကရၢၢ်နာ်က့န့ၣ် ပမၤကဆှီအီၤ, ဒီးတၢ်လၢပဘၣ်မၤဂ့ၤထီၣ်က့ၤ ပဘၣ်ဖှူဝါထီၣ်က့ၤ ကသံၣ်ကသီသ့ၣ်တဖၣ်စ့ၢ်ကီး ပမၤပေါ့နော်. ဒ်န့ၣ်အသိးလီၤ လၢပဟံၣ်ပဃီနာ်က့န့ၣ် တၢ်လီၢ်ပေါ့ အခန်းပေါ့နော်, ဒ်သိးပအိၣ်န့ၣ် ပအိၣ်ပဟံၣ်န့ၣ်အိၣ် နာ်က့န့ၣ်ဒီးအိၣ်ဒီးအခန်းအခန်းဖိန့ၣ်နီၤ, ဒ်သိးလၢပမိၢ်ပပၢ်အိၣ်အခန်းဧါ မ့တမ့ၢ်ပနီၢ်ကစၢ်ပအိၣ်အခန်းဧါ, ဒ်န့ၣ်စ့ၢ်နာ်က့န့ၣ် ပဘၣ်မၤရှဲအီၤ, တဘျီဘျီန့ၣ် ပခန်းန့ၣ် မ့ၢ်ရှုပ်ပွား ပှၤတဂၤဂၤဒုတဒ်သိးဘၣ်ပေါ့နော်, ပှၤတနီၤဒုန့ၣ် ကြိုက်လီၤတၢ်ရှုပ်ရှုပ်ပွားပွားဒုအိၣ်, အခန်းတလို့ရှဲဘၣ်, အိၣ်လီၤရှုပ်ရှုပ်ပွားပွား လီၤစူၤလီၤစဲနာ်က့ အိၣ်ဝဲပျီနီၤ, ပကတဲလဲၣ် ပှၤတဂၤတဂၤအ type လၢတဒ်သိးပေါ့နော်, အဝဲဒုပနၢ်ပၢၢ်အီၤသ့, နာ်သက့န့ၣ်ဒီး ပဝဲတနီၤန့ၣ် အခန်းန့ၣ်မ့ၢ်ရှဲဘၣ်ပှၤမးတၢ်ပျီဘၣ်ပှၤ, ပဟံၣ်ပဃီနာ်က့န့ၣ် မ့ၢ်ရှဲဘၣ်ပှၤဘီ မ့ၢ်ကဆှီဘီန့ၣ် အဝဲန့ၣ်ပကွၢ်ဘျီခီန့ၣ် ပသးမုာ် ပသးမံပေါ့နော်, ဒ်န့ၣ်အသိးလီၤ အခဲအံၤန့ၣ် ပကရှဲတၢ်န့ၣ် ပတရှဲတၢ်ဂၤ ပသးရှဲလီၤလၢပနီၢ်ကစၢ်ပေါ့နော်, လၢပနီၢ်ကစၢ်န့ၣ် ပသးအညါပူၤ တၢ်လၢပဘၣ်ရှဲအီၤ တၢ်လၢပဘၣ်ခွဲးရှဲက့ၤအီၤ, တၢ်လၢကပီၤလူၤန့ၣ် အဝဲနခွဲးတနံၤညါလီၤ ဟါခီဟဲထီၣ်လီၤ, အဝဲန့ၣ်မ့ၢ်တၢ်တခါလၢ ပဒုးသ့ၣ်နီၣ် ဒုးဆိကမိၣ်က့ၤပှၤအါမးပေါ့နော်, ဘၣ်မနုၤဃိလဲၣ်န့ၣ် အခဲအံၤစိဝဲပဟံၣ်န့ၣ်အိၣ်အဖီခိၣ်အဖီလာ်, နာ်က့န့ၣ်ဟံၣ်ဖီလာ်န့ၣ် ကပီၤလူၤန့ၣ် ယခွဲးလီၤဒ်သိးဖဲမုၢ်ကၢၢ်ယတဲနီၤ ဂီၤခီအံၤန့ၣ် ယမၤသးရှဲနီၤ, မုၢ်နၤခီဒီးမုၢ်ဆ့ၣ်ထီၣ်တနံၤန့ၣ် အဟံၣ်ဖိဟဲထီၣ်လီၤ. အဟံၣ်အဘိဖိန့ၣ် အဝဲဟဲထီၣ်လီၤ. ဘီနမ့ၢ်မၤမ့ၢ်တချုးဒံးဘၣ်, ဘီနတပာ်သူၣ်ပာ်သးဒံးဘၣ်, ဘျီန့ၣ်လၢတၢ်အိၣ်သးအကလုာ်ကလုာ် နမၤအီၤတချုးဒံးဘၣ်န့ၣ် အဝဲအဟံၣ်န့ၣ်ဟဲဒိၣ်ထီၣ်လီၤ. ကပီၤလူန့ၣ် အဝဲဟဲဒိၣ်ထီၣ်တကးဘၣ် ကိးဒံးအတံၤဖိသကိးဖိဘီ တကးဘၣ်ဖှံထီၣ်ဖးထီၣ်ဒံးအဖိအလံၤဒံး ဒ်န့ၣ်စ့ၢ်မ့ၢ်ဘီ စီၤပှၤတနီၤနီၤန့ၣ် တလိၣ်ဘၣ်နီၤ, ကပီၤလူန့ၣ် တလိၣ်ပရှဲဘၣ်. အဝဲန့ၣ်ဖီၣ်ဝဲဒၣ်တၢ်ဃၣ်ဖိသ့ၣ်တဖၣ်, တၢ်ဃၣ်မ့ၢ်ဟဲန့ၣ် အဝဲမ့ၢ်လဲၤဘၣ်လၢကပီၤလူအဟံၣ်ဘီ ထွးထီၣ်က့ၤတသ့ဘၣ်. နာ်က့ကပီၤလူခါ မ့ၢ်အိၣ်အါထီၣ်အါထီၣ် အဝဲနကွၢ်တဂ့ၤဘၣ်. ဘၣ်ဆၣ်ဒ်သိးလၢဖဲမုၢ်ကၢၢ်ယတဲလီၤ ပှၤတနီၤဒုးကၢ်လီၤတၢ် ကပီၤလူလီၤစဲးနာ်က့ ကွၢ်ဝဲဂ့ၤနာ်က့အိၣ်အီၤလီၤမ့ၢ်နီၤ. ဒ်န့ၣ်အသိး ပဝဲန့ၣ် တနံၤညါအံၤန့ၣ် ပကရှဲသကိးအခန်းမ့ၢ်နီၤ, ပကရှဲသကိးအခန်းခီဖျိလၢပနီၢ်သးလီၤ. ဒ်လါလၢအမ့ၢ်ဝဲဒၣ်ကစၢ်ခရံာ်အိၣ်ဖျဲၣ်အလါအဃိန့ၣ်ဒီး ပဝဲကိးဂၤဒဲးနာ်က့ပသ့ၣ်ညါလီၤ လၢခရံာ်ကဟဲအိၣ်ဖျဲၣ်အဂီၢ်န့ၣ် ပဘၣ်အိၣ်ကတဲာ်ကတီၤပသး, ပဘၣ်ပာ်ဃာ်တၢ်လီၢ်လၢကစၢ်ခရံာ်ဟဲအိၣ်ဖျဲၣ်ဝဲကန့ၢ်, တၢ်လီၢ်တၢ်ကျဲဧါမ့ၢ်, တၢ်အိၣ်သးဧါမ့ၢ်, တၢ်ခဲလၢာ်ခဲဆ့အဖီခိၣ်န့ၣ် ပဘၣ်အိၣ်ကတဲာ်ကတီၤပသးမ့ၢ်နီၤ. အဃိသတးန့ၣ်ဒီး လၢလါအကတၢၢ်ဝဲအံၤမ့ၢ်နီၤ, ဒီးခဲကၢၢ်ဒီးကစၢ်ယွၤမ့ၢ်ပာ်မူဒံးပှၤဒီး ပကမူသကိးပျီၣ်ပျီၣ်ပါပါလၢကစၢ်ယွၤအတၢ်ဆိၣ်ဂ့ၤအပူၤန့ၣ်နီၤ. ခဲအံၤအီၤန့ၣ် တချုးလၢပမၤလိဒံးလံာ်စီဆှံဒံးဘၣ်န့ၣ်ဒီး ယအဲၣ်ဒိးတဲသကိးလၢ ပကမၤရှဲသကိးပသးအခန်းမ့ၢ်, ကပီၤလူအိၣ်ဧါ, တၢ်ကမှံအိၣ်ဧါ, ဖၣ်ဆါအိၣ်ဧါ, အဝဲန့ၣ်န့ၣ် ပဘၣ်မၤ, နတမၤယံာ်ယံာ်န့ၣ် နမံလၢဖၣ်ဆါကျါအဝဲယံာ်ယံာ် တၢ်ဆူးတၢ်ဆါဘၣ်နၤလီၤ. ကပီၤလူနာ်က့ နတမၤယံာ်ယံာ် လီၤစူၤလီၤစဲ နနုာ်လီၤဘျါနခိၣ်ဘၣ် ဘျါနၤ ဒ်န့ၣ်စ့ၢ်မ့ၢ်ဘၣ်နီၤ. ဒီးတဘျီဘျီန့ၣ် ပသ့ၣ်ညါလၢတၢ်လၢအခန်းတခါ တၢ်အိၣ်သးတခါန့ၣ် အဝဲ နမ့ၢ်ရှဲအီၤမ့ၢ်ဝံၤဘျီန့ၣ် နသးန့ၣ် ဖျါကဆှီဘျီန့ၣ် တၢ်ပျီၣ်ပသ့နၤ, နသးနုာ်လီၤကွၢ်အခန်းလၢတၢ်ဘှဲကလဲန့ၣ် နအိၣ်အိၣ်နသးလၢအကဆှီထီၣ်မးန့ၣ် မၤသးဒ်သိးလၢဟဲခံးထီၣ်မ့ၢ်နီၤ, ဟဲခံးထီၣ်ဒ်န့ၣ်စ့ၢ်. အဃိသတးန့ၣ် ယဲအါဒၣ်တက့ၢ်န့ၣ် ယအိၣ်အခန်းန့ၣ် ယသ့ရှဲအီၤလီၤ. ယရှဲအီၤနာ်က့န့ၣ် နဖိအီၤအိၣ်သၢဂၤ, နဖိအီၤန့ၣ်အိၣ်သၢဂၤ, ဖိအဒိၣ်တဂၤန့ၣ်တမျိုး, ဖိအဒိၣ်အခၢၣ်သးတဂၤတမျိုး, ဖိအဒိၣ်အဆံးကတၢၢ်တဂၤန့ၣ်တမျိုး, ဖိသၢဂၤန့ၣ် တဘျီဘျီတန်းတဘိန့ၣ် အယီၢ်ဒ့ဘူးကကၤလီၤ. နပဲလီၤယၤ ယပဲလီၤ, နပဲလီၤတဂၤတမျိုး, ယပဲလီၤတဂၤတမျိုး, ဘျီနဲနမ့ၢ်တချုးဘီဒီး နပဲဃုာ်လၢအသကိးဘီ တန်းတဘိန့ၣ် အယီၢ်ဒ့ကၤလိာ်တဘျီဘျီ, ဒ်န့ၣ်စ့ၢ်. ဘၣ်ဆၣ်ခဲအံၤန့ၣ် ပမၤက့ၤတန်းလၢ ထးဘိဘီတကၤလၢၤဘၣ်ကွၢ်, တကၤလၢနာ်က့ပူၤလီၤအသးယံာ်ယံာ်ဘီ အခန်းတခါ လ့ၣ်ဝ့ၤလ့ၣ်ထွဲဘၣ်တအိၣ်လၢၤဘၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ. စီၤယဲၢ်ဒိးတဲလၢ အဝဲန့ၣ်အိၣ်လီၤအခန်းလၢ နၤယၤပဟံၣ်ပူၤပခန်းလီၤ. ဒ်သိးပဝဲစိၤပတၢ်အိၣ်သးတဘျီဘျီန့ၣ် ပှၤသမှံၤမ့ၢ်ကဟဲလၢပဟံၣ်လီၤန့ၣ် တၢ်ချၢလၢပကတဲလၢ ဧ့ၣ်ကၣ်ဘၣ်နီၤ, ဧ့ၣ်ကၣ်ဒ်န့ၣ်ဆိ တၢ်လၢပထံၣ်လၢပမဲာ်လၢတၢ်ဝဲအံၤၡိၣ်လီၤန့ၣ် ပဖိတံၢ်လီၤလၢပပူၤခဲလၢာ်ခဲဆ့, ပဖိတံၢ်လီၤလၢအခါပူၤခဲလၢာ်ခဲဆ့, အဘီ ပှၤသမှံၤမ့ၢ်ဟဲဘီန့ၣ် အါကနၣ်လီၤ, အိၣ် တၢ်ကဆှဲကဆှီတၢ်ပျီ, နာ်က့ဝံသးစူၤတဘၣ်လဲၤနုာ်ဘၣ်လၢဒၢးပူၤတဂ့ၤ, နမ့ၢ်လဲၤနုာ်ဘၣ်လၢဒၢးပူၤမး နယီၢ်တၢ်အကွဲမးတအိၣ်လၢၤဘၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ. စရီ တၢ်မၤအသးလၢပဟံၣ်ပူၤဃီပူၤဒၣ်လဲာ်န့ၣ် တဘျီဘျီဒ်သိးလၢ အဒိန့ၣ် ပကဘူၣ်ထူဘါယွၤလီၤဆိ ပရှဲတၢ်လံ, ပရှဲတၢ်ဘီ တၢ်ချၢန့ၣ် ပတပာ်ပံစံနီတမံၤဘၣ်. နာ်က့လၢအခန်းပူၤန့ၣ် နကပာ်လီၤနခီအလီၢ်တအိၣ်လၢၤဘၣ်, တၢ်ဆိးပှၤနီၤ ဒ်န့ၣ်စ့ၢ်မ့ၢ်. ဘၣ်ဆၣ် ပှၤမ့ၢ်ထံၣ်လၢတၢ်ချၢဒ်န့ၣ် အါ ဟံၣ်တဖျၢၣ်အံၤကဆှီလီၤ, အခန်း ပှၤဘူၣ်တၢ်ဘါတၢ်အလီၢ်ဒီး ဧ့ၣ်ကၣ်အံၤန့ၣ် ကနၣ်လီၤ, နာ်က့နလဲၤနုာ်လၢအညါပူၤန့ၣ် တကနၣ်ဘၣ်, ဒ်န့ၣ်စ့ၢ်မ့ၢ်ဘၣ်. စရီပဝဲနာ်က့န့ၣ် ပတၢ်အိၣ်သးန့ၣ် တဘျီဘျီအခဲအံၤသုကွၢ်ယၤ ယဟဲအိၣ်လၢတၢ်မဲာ်ညါ ကနၣ်လီၤ, ယဖူဃာ်ယမဲာ် ယကူယကၤဃာ်ဒ်အံၤ ယလီၢ်ဃာ်ယသးဒ် ကနၣ်, နာ်က့လၢအညါပူၤန့ၣ် မ့ၢ်သုတထံၣ်, သုတထံၣ်ဘၣ်, ပှၤသ့ၣ်ညါန့ၣ် အိၣ်ဒီးယၤဒီးကစၢ်ယွၤလၢအတ့လီၤယၤအံၤလီၤ. စရီအခဲအံၤပဝဲယွၤအပှၤဂီၢ်မုၢ်နာ်က့န့ၣ် ပဟဲဖဲ ပကနၣ်လီၤ, ပကနၣ်ကိးဂၤဒဲးလီၤ, ပတၢ်အိၣ်ဖျါန့ၣ် ခါခါနါနါလီၤ ဒ်သိးလီၤ ဧ့ၣ်ကၣ်လီၤ, ကဆှဲကဆှီလီၤ. ဘၣ်ဆၣ်လၢအပူၤ လၢပသးအပူၤ လၢပဒၢးခါအီၤန့ၣ်န့ၣ် အဝဲအံၤန့ၣ် ပှၤထံၣ်ဒၣ်ကစၢ်ယွၤလီၤ. ဘၣ်သ့ၣ်သ့ၣ်န့ၣ် အခဲအံၤယဲယတချုးယဟဲဖဲအံၤန့ၣ် ဖဲကဲယကတိၤအါလီၤယသးတၢ်ဟ့ၣ်သးဝံၤလံ, ယကတိၤအါလီၤယသးဝံၤလံဒီးယဟဲလီၤ, အဝဲယတဲယတၢ်မ့ၢ်တၢ် ပဘၣ်လဲၤထံၣ်လီၤပသးလၢကၠိနီၤ, ကၠိ တနံၤညါအံၤန့ၣ် မိၢ်ပၢ် open house လၢ junior ကၠိ, ဒီးဖဲန့ၣ်န့ၣ် ယတဲအီၤပကလဲၤ, နၤနာ်က့နီၢ် Charis အပၢ် ယၤနာ်က့ နီၢ် Charis အမိၢ် ပကလဲၤတဲအန့ၣ်မ့ၢ် တၢ်ဒ်န့ၣ်စ့ၢ်န့ၣ် လဲၤဟီၣ် နၤနဒိၣ်တၢ်ဂ့ၤ နတဲပံာ်တဲပာ်နၤအမျိုးမျိုး အနီၢ်နီၢ်အတအဲၣ်ဒိးလဲၤဝဲဘၣ်. ဒီးယတဲဟဲဂီၤ ပကလဲၤ ဘီန့ၣ် ဆီၣ်တန့ၢ် ဒီးယတဲ နတမ့ၢ်ဧါ, နတမ့ၢ်ဖိတဂၤအံၤအပၢ် သးမ့ၢ်မ့ၢ် ဟဲဂီၤပကလဲၤ ဟၢ သးဘၣ်ကွၢ်သးဖိခွါ နဖိခွါန့ၣ် နပာ်တီၢ်ဆဲးမ့ၢ်န့ၣ်န့ၣ် တဘၣ်တၢ်နီတမံၤဘၣ် ဟဲဂီၤ နာ်က့တန့ၢ်ဘၣ်ကွၢ်. တန့ၢ်ဒီးဖဲန့ၣ်န့ၣ် ယလဲၤ ယလဲၤဒီး အဝဲဒီးအဖိခွါန့ၣ် ဟဲလူလီၤယၤလၢတၢ်လီၢ်ခံ ဟဲခိးဃာ်ယၤလၢအန့ၣ် သးဆံး ဆိုင်ကယ် ဆိုင်ဖဲန့ၣ် ယဲန့ၣ် ယလဲၤလၢယဖိမုၣ်လၢကၠိဒီး ပလဲၤထံၣ် သရၣ်မုၣ်သ့ၣ်တဖၣ် တၢ်ပှၤကတဲနၤနဖိအဂ့ၢ်လီၤဒၣ် နသ့ၣ်ညါလီၤန့ၣ် နဖိအဂ့ၢ်ဒၣ်လၢနအိၣ်ဖျဲၣ်ကတၢၢ် နသ့ၣ်ညါအဂ့ၢ်လီၤန့ၣ် အတၢ်ဂံၢ်စၢ်ဘါစၢ်အိၣ်မနုၤလဲၣ် ခဲအံၤဒီး ပှၤကတဲနၤတဒီး နဘၣ်လဲၤဒိကနၣ်လဲၣ်နီၤ နဒိကနၣ်ဒီးတၢ်လဲၤအကွဲးတံၢ် တၢ်လၢဟံၣ်ဒၣ်န့ၣ် အိၣ်ဒ်လဲၣ် မူဒ်လဲၣ် မၤဒ်လဲၣ် နသ့ၣ်ညါဆိန့ၢ်သရၣ်မုၣ်လၢအသိၣ်လိတၢ်စရီ တၢ်နလဲၤတုၤဘီသရၣ်မုၣ်တီၢ်လီၤပျၢ်နၤစရီလၢ နဖိမုၣ်န့ၣ် ဒ်အံၤဒ်အံၤဒ် မ့ၢ် ဘၣ်မၤလီၤမ့ၢ် ဘၣ်မၤလီၤမ့ၢ်လီၤ. တၢ်နသ့ၣ်ညါဃာ်နဖိအဂ့ၢ်လီၤန့ၣ် မ့ၢ်ခဲလၢာ်ခဲဆ့လီၤ. ဒီးဖဲန့ၣ်န့ၣ် ပဟဲက့ၤထီၣ်ဒီး ယတဲစးထီၣ်လၢနၤလီၤ ဘဲးပျဲး လၢအမဲာ်ညါနီၤ လၢအမဲာ်ညါ ပှၤနုာ်လီၤအမံးနံး 10 မံးနံး 10 န့ၣ် ပယီၤဖိတရူးဖိမနုၤလဲၣ် ဟဲလၢအမိၢ်အပၢ် စိာ်စိာ်ညံၣ်ညံၣ် တုၤလၢနီၢ်ခဲရံဟ့ၣ်မူဘီလဲၤလီၤအမိၢ်တဂၤ ဝံၤဒီးအခဲယထံၣ်န့ၣ် ကဲသရၣ်မုၣ်နာ်က့ကအိၣ်တ့ၢ်တဂၤလီၤ. ဒ်သိး အန့ၣ်ဝါဝါဖိနာ်က့ကအိၣ်တဂၤလီၤ. ယတဲစးလၢယၤဘီဘဲးစးလီၤပျဲးလံ ဟဲလီၤမိၢ်တဂၤ မ့တမ့ၢ်ပၢ်တဂၤ ကဟဲလီၤအစုတၢ်အံၤန့ၣ် ပဟဲက့ၤတဲနံၤဒီး ယအဲၣ်ဒိးတဲလၢ အခဲယဟဲဒ်န့ၣ် ကကနနလီၤ ဘၣ်ဆၣ် တချုးလၢယဟဲန့ၣ် တၢ်ခံးခူၣ်ဂၤလၢတၢ်လီၢ်ခံန့ၣ် သုတသ့ၣ်ညါဘၣ်. အခဲယတဲပျးသုအဃိန့ၣ် သုသ့ၣ်ညါ ဘၣ်ဆၣ်ယအဲၣ်ဒိးတဲလၢတၢ်ဝဲအံၤဘၣ်နီၤ တၢ်ဝဲအံၤန့ၣ်မ့ၢ်တၢ်တခါလၢ ပဘၣ်ပာ်သူၣ်ပာ်သးဘၣ်. တချုးလၢပလဲၤဒံးလၢတၢ်မၤလိန့ၣ် ပမ့ၢ်ကွၢ်လၢလံာ်ခံစီၤပၤအဆၢဒိၣ် 4 ဖဲန့ၣ် မ့ၢ်တၢ်ဂ့ၢ်တခါလၢထီဘိန့ၣ် ပသ့ၣ်ညါအီၤ, မ့ၢ်စ့ၢ်ကီးတၢ်ဂ့ၢ်တခါလၢထီဘိန့ၣ် ပသရၣ်သမါသ့ၣ်တဖၣ်သိၣ်လိပှၤ, ဟ့ၣ်ဂံၢ်ဟ့ၣ်ဘါပှၤ ဒီးနဲၣ်လိပှၤ. ဖဲန့ၣ်န့ၣ် လၢအဆၢဖိ 9 ဘၣ်နီၤ, အဆၢဖိ 9, 10 ဖဲန့ၣ်, ဒီးစံးဘၣ်အဝၤ, ကွၢ်ကွၢ်, ယထံၣ်လၢပှၤတဂၤအံၤမ့ၢ်ယွၤအပှၤစီဆှံလီၤ. အဝဲဒၣ်လဲၤတၢ်ဘၣ်ကျဲဖဲပအိၣ်တထံၣ်ဃီလီၤ. မ်ပမၤဒၢးဖိလၢတၢ်ဒူၣ်အဖီခိၣ်လၢအဂီၢ်တက့ၢ်. ဒီးပကပာ်အလီၢ်မံ, ဒီးစီၢ်နီၤခိၣ်, ဒီးလီၢ်ဆ့ၣ်နီၤ, ဒီးမ့ၣ်အူဒၢအလီၢ်ဖဲန့ၣ်လၢအဂီၢ်တက့ၢ်. ဒီးတုၤအဟဲဆူပအိၣ်ဒီး တၢ်ကမၤအသးလၢအကဃၣ်အသးဆူန့ၣ်လီၤ. ဖဲအံၤန့ၣ် ပထံၣ်ဘၣ်ဝဲဒၣ် ၡူန့ၣ်မုၣ်ဒီးအဟံၣ်ဖိဃီဖိ. စီၤဖဲအံၤန့ၣ် တၢ်လၢယအဲၣ်ဒိးတဲန့ၣ် အဝဲအဟံၣ်ဖိဃီဖိန့ၣ် ပမ့ၢ်ကွၢ်န့ၣ် တၢ်လၢတၢ်ပှဲၤဒိၣ်မး, တၢ်အိၣ်သးခဲလၢာ်ခဲဆ့ မ့ၢ်တၢ်လၢတၢ်ပှဲၤ, နာ်သက့နီၤဖဲလၢအဝဲတဲဘၣ်အဝၤလၢတၢ်ကတိၤဖဲအံၤနီၤ, တၢ်ကတိၤဖဲအံၤ လၢပထံၣ်ဝဲဒၣ် ပှၤတဂၤအံၤန့ၣ်မ့ၢ်ကစၢ်ယွၤအဝံလီၤ. အဃိန့ၣ်ဒီး ယဝၤဧၢ, ပကမၤန့ၢ်အီၤ ဒၢးတဒၢးလၢအဝဲကဟဲ ကဟဲအိၣ် ဟဲအိၣ်ဘှံးအိၣ်သါမ့ၢ် ဟဲဟံးန့ၢ် ပကတဲလဲၣ် အနားယူခြင်းပေါ့နော် လၢပဟံၣ်အ့ၣ်ပူၤဒၣ်လဲာ်န့ၣ် ပတပာ်အီၤဒ်သိးလၢ ဒ်န့ၣ်စ့ၢ်မ့ၢ်ဘၣ် ပကမၤန့ၢ်အီၤ အဝဲအလီၢ်အခန်း သီးသန့်ဖိတခန်း လၢအဝဲမ့ၢ်ဟဲနုာ်ဟးထီၣ်တဘျီဘၣ်တဘျီန့ၣ် အဝဲကပာ်ဝဲဒ်သိးအဟံၣ် ကပာ်ဝဲဒ်သိးအလီၢ် ကပာ်ဝဲဒ်သိးအတၢ်အိၣ်တၢ်ဆိးအလီၢ် ဒီးကနုာ်လီၤဟးထီၣ်ဝဲ ဒီးဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် ၡူန့ၣ်မုၣ်န့ၣ် မၤန့ၢ်ဝဲဒၣ် ဝံအနီၢ်ကစၢ်ဒၣ်ဝဲလၢကဟဲအိၣ်ဟဲဆိးလၢအဝဲအဟံၣ်အဃီ ဒ်န့ၣ်အသိးလီၤ. ပဝဲနာ်က့န့ၣ် အခဲအံၤဒ်သိးဖဲမုၢ်ကၢၢ်ယတဲလီၤ အခဲအံၤန့ၣ် ပကစးထီၣ်မၤရှဲက့ၤနီၤ ပကစးထီၣ်မၤရှဲကွံာ် လၢပသးအညါပူၤ လၢအမ့ၢ်တၢ်တပိာ်သ့ၣ်တဖၣ် ပကတဲလဲၣ် ဖးကမူၣ်ဖးဆါသ့ၣ်တဖၣ် ဒီးယဆိကမိၣ်တၢ်လၢဖးကမူၣ်န့ၣ် အဝဲ နခွဲးဒီနံၤနာ်က့န့ၣ် ဟဲထီၣ်လီၤ. တဘျီဘျီန့ၣ် ယဆိကမိၣ်တၢ်လၢ ဝဲပဟံၣ်အီၤဒ်ဒီးအပူၤအိၣ်တ့ၢ်အိၣ်ဆိးဒီးနုာ်လီၤဒုး ပြဿနာတအိၣ်ဘၣ်န့ၣ်နီၤ. နာ်က့ယဆိကမိၣ်လၢတၢ်ဖးဒိၣ်ဖးထီလၢပှၤဘီပသ့ၣ်ဒီး မဲာ်ထံကလၤ ကၠၢ်ကၠၢ်နးနးဒ်န့ၣ် မ့ၢ်ဖးဆါအိၣ်ဧါ, အိၣ်စ့ဃဲနၤ, အိၣ်စ့ဃဲ, ပလဲၤတုၤဘူးခါနာ်က့ ပထံၣ် ပှၤဘၣ်မၤရှဲကိးနံၤဒဲး, တၢ်လၢဖးဆါတခါဒၣ် အတၢ်အပူၤပ့းထဲလဲၣ်ထဲလဲၣ်နာ်က့န့ၣ် နုာ်ဝဲန့ၣ်မီၢ်န့ၣ်နီၤ. အခဲဒၣ်နဲနဟံၣ်ယဟံၣ်အီၤဒၣ် နပ့းလၢအတြဲၤဖးဒိၣ်နာ်က့ တြဲၤဖိတဲဖိတဲဖိဒ်န့ၣ် အိၣ်ပီန့ၣ်နီၤ. တြဲၤဖိတဲမ့ၢ်တအိၣ်နာ်က့န့ၣ် နပူၤ နဟံၣ်အပူၤဖိအဃိဖိဒ်န့ၣ် နုာ်လီၤဝဲသ့နီၤ. ဆိုင်ကယ်ဟဲဘၣ်နၤတခိၣ်ခံခိၣ် မ့မ့ၢ်နွံယၤသံၣ်စပိာ်ဆိနီၤ. ဆိုင်ကယ်မ့ၢ်ဟဲတခိၣ်ခံခိၣ် သိလ့ၣ်ဟဲဘၣ်နၤတခိၣ်ခံခိၣ် နဟံၣ်ဝါဟုၣ်, နထူအီၤကရှဲ ကဆှီနာ်က့န့ၣ် တဘျီဖိန့ၣ် မဲာ်န့ၣ်ဟဲထီၣ်လီၤ, ဖးကမူၣ်န့ၣ်ဟဲထီၣ်လီၤ. ဒ်န့ၣ်စ့ၢ်မ့ၢ်အီၤနီၤ. စီၤဝဲပသးနာ်က့ဒ်န့ၣ်လီၤ. ပ ပဂုာ်ကျဲးစၢးမၤရှဲလီၤ. ပဂုာ်ကျဲးစၢးမၤရှဲ ပဂုာ်ကျဲးစၢးပာ်စီဆှံပသးနီၤ, အဘူးကတၢၢ်န့ၣ် တလါတဘျီန့ၣ် ပပာ်စီဆှံပသး, မ့မ့ၢ်ပဝဲမိၢ်သ့ၣ်တဖၣ်န့ၣ် တလါတဘျီန့ၣ် ပဟဲဒံး, ဝံၤဒီးခံလါတဘျီန့ၣ် လၢမိၢ်တၢ်ဒုးတၢ်အီၣ်န့ၣ် ပဟဲဒံးနီၤ, ယအဲၣ်ဒိးတဲလၢပဂုာ်ကျဲးစၢးမၤရှဲပသး, နာ်က့န့ၣ် နမၤရှဲသလီန့ၣ် ဖးကမူၣ်ဖိန့ၣ် ဟဲနုာ်လီၤနီၤ, ဟဲနုာ်လီၤ, ဟဲနုာ်လီၤလၢနါဒ့ပူၤဧါမ့ၢ်, ဟဲနုာ်လီၤလၢနနၢ်ပူၤဧါမ့ၢ်, ဟဲနုာ်လီၤလၢထးခိၣ်ပူၤဧါမ့ၢ်, ဟဲနုာ်လီၤလၢမဲာ်ချံပူၤဧါမ့ၢ်, တၢ်သ့ၣ်တဖၣ်အံၤဘၣ်နီၤ, ဟဲနုာ်လီၤဒၣ်ကိးနံၤဒဲးလီၤ. စီယအဲၣ်ဒိးတဲလၢပဘၣ်မၤကဆှီဒၣ်ကိးနံၤဒဲးလီၤ. နမ့ၢ်တမၤကဆှီအီၤန့ၣ် နဟဲတလါမး နမၤကဆှီတဘျီန့ၣ် အဝဲနဖးကမူၣ်န့ၣ် ဖးတီၢ်ကံ, နကမၤအဂီၢ်တညီဘၣ်နီၤ. စီဖဲအံၤန့ၣ် တၢ်လၢယအဲၣ်ဒိးတဲန့ၣ် ဒ်သိးလၢၡူန့ၣ်မုၣ်အတၢ်အိၣ်သးအသိးလီၤ. သ့ၣ်ညါဝဲဒၣ်လၢမ့ၢ်ယွၤအဝံ, အဃိန့ၣ်ဒီးမၤန့ၢ်ဝဲတၢ်လီၢ်တၢ်ကျဲနီၤ. လံာ်စီဆှံပာ်ဖျါထီၣ်ဝဲဒၣ် ပာ်န့ၢ်ဝဲအလီၢ်မံ, ပာ်န့ၢ်ဝဲစီၢ်နီၤခိၣ်, ပာ်န့ၢ်ဝဲလီၢ်ဆ့ၣ်နီၤ, ပာ်န့ၢ်ဝဲမ့ၣ်အူဒၢ စီတၢ်ပီးတၢ်လီလၢ ဝံအနီၢ်ကစၢ်ဒၣ်ဝဲလိၣ်ဘၣ်တကိၢ်ယံာ်တကၤယၣ်ဖိန့ၣ် အဝဲမၤန့ၢ်ဝဲခဲလၢာ်လီၤ. ဒ်န့ၣ်အသိးလီၤ. ဒီးဖဲလၢပသ့ၣ်ညါလၢအဝဲ ခီဖျိလၢ တူၢ်လိာ်ဝဲဒၣ်ယွၤအဝံ အဃိန့ၣ်ဒီးဒိးန့ၢ်ဘၣ်အဖိခွါထဲတဂၤလၢကစၢ်ယွၤဟ့ၣ်အီၤ, ဒီးနာ်သက့န့ၣ်ဒီးဖိသၣ်န့ၣ် လၢတဖျးမဲာ်အတီၢ်ပူၤန့ၣ် ဘၣ်ဆူးဘၣ်ဆါဒီးသံဝဲ ပမ့ၢ်တဲလံာ်စီဆှံအစၢလၢအယၣ်ဖိန့ၣ် သံဝဲ, နာ်သက့န့ၣ်ဒီးပကထံၣ်ဘၣ်လၢ အဆၢဖိ32ဖဲန့ၣ် ဒီးစီၤအလံၤၡါဟဲနုာ်လၢဟံၣ်ပူၤ, ဒီးကွၢ်ကွၢ်ဖိသၣ်သံလံ, ဒီးမံလီၤဝဲလၢအလီၢ်မံအဖီခိၣ်လီၤ. စီဖဲန့ၣ်န့ၣ် ပနၢ်ပၢၢ်လၢ မိၢ်န့ၣ် အဝဲပာ်အဖိခွါလၢဝံအလံၤၡါအိၣ်အဒၢးခါဖိဝဲန့ၣ်, ပာ်ဝဲဖဲန့ၣ်, ဒီးဖဲန့ၣ်န့ၣ် ဝံန့ၣ်ဟဲတုၤအဆၢကတီၢ်န့ၣ် ထံၣ်ဝဲဒၣ် ဖိသၣ်န့ၣ်အသးသမူတအိၣ်လၢၤဘၣ်. နာ်သက့န့ၣ်ဒီး တၢ်လၢဖဲအံၤကစၢ်ယွၤမၤတၢ်, ဒီးတၢ်စိတၢ်ကမီၤ, ဒီးဝံပထံၣ်ဘၣ်လၢဖိသၣ်ဝဲအံၤန့ၣ် ဟဲမူထီၣ်က့ၤ ဟဲမူထီၣ်က့ၤ. အဃိသတးန့ၣ်ဒီး ဖဲအံၤန့ၣ် တၢ်လၢပအဲၣ်ဒိးဟံးန့ၢ်သးအတၢ်ဂံၢ်တၢ်ဘါတခါ, တၢ်ဂံၢ်တၢ်ဘါခူသူၣ်တခါန့ၣ် ပဝဲပနီၢ်ခိနီၢ်ကစၢ်အံၤန့ၣ် ပဘၣ်သ့ၣ်ညါလၢအမ့ၢ်ကစၢ်ယွၤအတၢ်လုၢ်ဟံၣ်. အဃိသတးန့ၣ် ပဘၣ်မၤကဆှီအီၤထီဘိလီၤ. ပဘၣ်ခွဲးရှဲခွဲးပျီအီၤထီဘိလီၤ. ပဝဲတနီၤနီၤလၢပမ့ၢ်ကဲတၢ်အရှုပ်အရှက်န့ၣ် ရှုပ်ရှက်မစါ, နာ်က့န့ၣ် ပသးန့ၣ် မ်ပသုတပာ်အီၤရှုပ်ရှုပ်ရှက်ရှက် ဘၣ်အၢဘၣ်သီ လၢဖးကမူၣ်ဖးဆါ လၢကပီၤလုၢ်ဒိၣ် တၢ်ဒ်န့ၣ်စါတဂ့ၤ. နမ့ၢ်ပာ်ဒ်န့ၣ်န့ၣ် နပာ်စီၢ်နီၤခိၣ်နာ်က့တန့ၢ်ဧါ, လီၢ်မံခိၣ်နာ်က့တန့ၢ်ဘၣ်, နပာ်တၢ်မူမးတန့ၢ်ဘၣ်. ဘၣ်ဆၣ်ဖဲအံၤန့ၣ် ပထံၣ်ဘၣ်လၢ ၡူန့ၣ်မုၣ်အနီၢ်ကစၢ်ဒၣ်ဝဲန့ၣ် ကတဲာ်ကတီၤန့ၢ် ယွၤအဝံတဂၤအံၤအလီၢ်ကၠၢ်ကၠၢ်နးနး, ပာ်န့ၢ်ဝဲ လီၢ်မံယီၤ, စီၢ်နီၤခိၣ်ယီၤ, တၢ်ဆ့ၣ်နီၤအလီၢ်ဖိယီၤ, မ့ၣ်အူဒၢယီၤ, တၢ်ဖိတခါဘၣ်တခါန့ၣ် အဝဲကတဲာ်ကတီၤန့ၢ်ဝဲခဲလၢာ်ခဲဆ့လီၤ. ဒ်န့ၣ်အသိးပဝဲနာ်က့န့ၣ် ပဘၣ်ကတီၤန့ၢ် ကစၢ်ခရံာ်လၢကဟဲအိၣ်ဖျဲၣ်တဂၤအံၤအလီၢ် လၢပသးအညါပူၤ ပဘၣ်ကတဲာ်ကတီၤအီၤ, ပကဘၣ်ပာ်န့ၢ်အီၤ ခရံာ်ကဟဲအိၣ်ဖျဲၣ်ထီၣ်အလီၢ်, ကအိၣ်မံနီၤအလီၢ်, ကဆ့ၣ်နီၤအလီၢ်, တၢ်ခဲလၢာ်ခဲဆ့န့ၣ် ပဘၣ်အိၣ်ကတဲာ်ကတီၤ, ဒီးဖဲန့ၣ်န့ၣ် ဒ်လၢၡူန့ၣ်မုၣ်တဂၤအံၤအတၢ်လဲၤခီဖျိလီၤ. တဘျီဘျီန့ၣ် ပတၢ်လဲၤခီဖျိန့ၣ် ကီဒိၣ်မး, ကီခဲဒ်သိးလၢ ၡူန့ၣ်မုၣ်အတၢ်လဲၤခီဖျိလီၤ. နဖိအိၣ်ထဲတဂၤလီၤသံလံ, တၢ်မုၢ်လၢ်န့ၣ်လၢာ်လံ, နကမူအဂီၢ် လၢနဂံၢ်နဘါန့ၣ် နမၤတန့ၢ်ဘၣ်ဆၣ် ကစၢ်ယွၤမၤသ့နီၤ, ကစၢ်ယွၤမၤသ့. အဝဲအံၤန့ၣ်မ့ၢ်တၢ်တခါလၢ ပဒိးန့ၢ်ဘၣ်က့ၤတၢ်မူအထူအယိာ်လၢ ကစၢ်ယွၤဟ့ၣ်နၤဟ့ၣ်ယၤ ပသံတ့ၢ်လံလၢတၢ်ဒဲးဘးအပူၤလံ. လၢတၢ်ဒဲးဘးန့ၣ် မ့မ့ၢ်လၢပဂံၢ်ပဘါန့ၣ် ပမၤတန့ၢ်လၢၤဘၣ်. နာ်သက့န့ၣ်ဒီး ခီဖျိလၢကစၢ်ယွၤအတၢ်အဲၣ်ပှၤအဃိန့ၣ်ဒီး ပမူထီၣ်က့ၤ ဒ်ပတၢ်မ့ၢ်တၢ်အသိး, ဒီးပဒိးန့ၢ်ဘၣ်က့ၤ ဖိအလီၢ်အံၤန့ၣ် မ့ၢ်ဒၣ်လၢကစၢ်ယွၤအတၢ်အဲၣ်ပှၤ. နာ်သက့န့ၣ်ဒီး ထဲတခါန့ၣ် ပဘၣ်သ့ပာ်ဝဲဒၣ်တၢ်လီၢ်, တၢ်လီၢ်လၢကစၢ်ယွၤအိၣ်ဝဲကန့ၢ်အလီၢ် နဟံၣ်နဃီမ့ၢ်အိၣ်လီၤရှိရှိပှၤပှၤ, ပထံၣ်ဘၣ်ဘူးမး ဟံၣ်တနီၤနီၤ တမ့ၢ်လၢပတဲပှၤအံၤအံၤပှၤဆူအံၤဘၣ်, ဟံၣ်တနီၤနီၤနလဲၤနုာ်န့ၣ် နသးယီၢ်အလီၢ်တအိၣ်ဘၣ်, နသးဆ့ၣ်နီၤအလီၢ်တအိၣ်ဘၣ်. စရီ အဝဲန့ၣ်တၢ်မၤန့ၣ် အိၣ်လီၤပမ့ၢ်ပှၤကူပှၤကညီကဒဲကဒဲလီၤ. လၢကစၢ်ခရံာ်အီၤန့ၣ် ကဟဲအဂီၢ် နသးအညါပူၤ တၢ်မ့ၢ်ခံၣ်ခူၣ်ဘၣ်ထီ ဘၣ်အၢဘၣ်သီန့ၣ် သံၣ်သူမီၢ်ကျၢ်န့ၣ် အဝဲကစၢ်ခရံာ်ကနုာ်လီၤအဂီၢ်တညီဘၣ်, ကနုာ်လီၤအဂီၢ်နာ်က့န့ၣ် တၢ်လီၢ်တအိၣ်စ့ၢ်ကီးဘၣ်န့ၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး အဝဲအံၤန့ၣ် ပလဲၤလၢတၢ်ကတိၤလၢညါဖိတစဲးဘၣ်နီၤ, တၢ်ကတိၤလၢညါတစဲး. အဃိသတးအခဲအံၤန့ၣ် ပကဟ့ၣ်လီၤဝဲဒၣ်လံာ်က့ဖိတခါအံၤနီၤ, လံာ်က့ဖိတခါအံၤလၢပှၤကိးဒံနီၢ်ဂၤဒဲးအအိၣ်, ဒီး ယအဲၣ်ဒိးလၢသုကကွဲးလီၤနီၣ်ဂံၢ်လီၤ. ပှၤတနီၤ ပှၤအိၣ်တနီၤနီၤဘၣ်နီၤ, ပှၤအိၣ်တနီၤနီၤ မ့ၢ်ဂ့ၤယၤမ့ၢ်ဂ့ၤဘၣ်, နီၣ်ဂံၢ်တခါခါလၢပပာ်အီၤ ဒ်သိးလၢ နီၣ်ဂံၢ်ဝဲန့ၣ် ယဘၣ်ယသးဒိၣ်မးလီၤ. အဒိန့ၣ်နီၣ်ဂံၢ်တၢဧါ, နီၣ်ဂံၢ်တၢန့ၣ်မ့ၢ်တၢ်လၢအဘၣ်ယသးလီၤ. နီၣ်ဂံၢ်ခံဧါ, ဒ်န့ၣ်စ့ၢ်မ့ၢ်ဘၣ်နီၤ, ဘၣ်ဆၣ်ပကဟ့ၣ်တုၤလီၤလၢနီၣ်ဂံၢ်ခွံအထံးလီၤ. နီၣ်ဂံၢ်ခွံအထံးလီၤ. အဝဲန့ၣ်န့ၣ် ပတတဲမတၤမးဘၣ်, ပကသ့ၣ်ညါလီၤဒၣ်ပသးဒၣ်ပကစၢ်လီၤ. နီၣ်ဂံၢ်လၢပဘၣ်ပသးန့ၣ် ပကကွဲးလီၤလၢလံာ်က့ဝဲန့ၣ်အပူၤ, နီၣ်ဂံၢ်လၢပဘၣ်ပသး, နီၣ်ဂံၢ်လၢ ယၤန့ၣ် ယကါနီၣ်ဂံၢ်ထဲအံၤလီၤ. အဝဲဒၣ်ပှၤတသ့ၣ်ညါဘၣ်, ပှၤတသ့ၣ်ညါဘၣ်. နာ်က့န့ၣ်ဒီး ပသ့ၣ်ညါဘၣ်နီၤ, ပသ့ၣ်ညါလီၤပသးအဃိန့ၣ်ဒီး နီၣ်ဂံၢ်ဖဲန့ၣ် ပကကွဲးလီၤဃာ်လၢလံာ်က့လၢသရၣ်မုၣ်ဟ့ၣ်ပှၤ လံာ်က့ဖဲန့ၣ်အပူၤ, ဒီးမးန့ၣ်ဒီး ပကထိၣ်က့ၤပနီၣ်ဂံၢ်တခါဖိတခါဖိလၢအဘၣ်ပှၤဘၣ်နီၤ. ဒီးယအဲၣ်ဒိးလၢ အဝဲအံၤနီၤန့ၣ် ပကမၤက့ၤဒ်သိးလၢတၢ်ဟ့ၣ်ကနၢၤက့ၤဘၣ်နီၤ, လၢလါတလါအံၤ, လၢယတၢ်ဟဲဒုးတၢ်အီၣ်လၢလါအကတၢၢ်တလါအံၤ, လၢကစၢ်ခရံာ်အိၣ်ဖျဲၣ်အလါအံၤ, ကစၢ်ယွၤ ဟ့ၣ်ယၤလၢလဲဆောင်အံၤလီၤ. ကစၢ်ယွၤဟ့ၣ်ယၤလဲဆောင်လၢအမ့ၢ်အဖိခွါထဲတဂၤလီၤ. ယဲအီၤန့ၣ် ယကက့ၤဟ့ၣ်အီၤလဲဆောင်ဖိတခါအံၤလီၤ. လဲဆောင်ဖိလၢအမ့ၢ်တၢ်ကလုၢ်ကထါတၢ်မ့ၢ်တၢ်တီအံၤလီၤ. တၢ်လၢယွၤအကလုၢ်ကထါန့ၣ် လီၤဂာ်ဒ်သိးလီၤမဲာ်ထံကလၤလီၤ. နကွၢ်လီၤနသးလၢမဲာ်ထံကလၤဘျီဃီန့ၣ် နဘၣ်လီၢ်ဂ့ၤဒီးနသးဖဲလဲၣ်, နဘၣ်ကူလီၤကၤလီၤဒ်လဲၣ်, အဝဲန့ၣ် နထံၣ်လီၤက့ၤနဂီၢ်ဘၣ်နီၤ. ဒ်န့ၣ်အသိးလီၤ ကစၢ်ယွၤအကလုၢ်ကထါနာ်က့န့ၣ် နမ့ၢ်ဖးအီၤဘျီဃီန့ၣ် နဖးဒီးဘၣ်နၤ, ခံတဘီဒီးဘၣ်နၤ, ခံဘီဒီးဘၣ်နၤ, အိၣ်ထဲလီၤအဘၣ်နၤလီၤ. အဃိသတးန့ၣ်ဒီး မ့ၢ်စ့ၢ်ကီးတၢ်တခါ လၢပကကွၢ်လီၤက့ၤပသးလၢမဲာ်ထံကလၤပူၤ ဒီးပကဟ့ၣ်က့ၤကစၢ်ခရံာ်တၢ်ဟ့ၣ်အဂ့ၤကတၢၢ်, တၢ်ဟ့ၣ်အဂ့ၤကတၢၢ်ဒီး တမ့ၢ်ထဲလၢ အဝဲတဘျီစၢ်ဖိဘၣ်နီၤ, ကဘၣ်မ့ၢ်တၢ်လၢအလဲၤတၢ်ဒီးပှၤလၢ တၢ်အိၣ်မူလီၤစိၤတုၤလၢကစၢ်ယွၤကိးက့ၤပှၤအထံးလီၤဘၣ်နီၤ. အဝဲမ့ၢ်စ့ၢ်ကီးတၢ်တခါလၢပကပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီး သုကွဲးလီၤဝံၤဧါ, ပကကွဲးလီၤသကိး ပနီၣ်ဂံၢ်, တဘၣ်ကွဲးမံၤဘၣ်, ကွဲးလီၤနီၣ်ဂံၢ်လီၤ. ကွဲးလီၤနီၣ်ဂံၢ်ဘျီဃီန့ၣ် လ့ဃာ်အီၤလၢသုကပၤဒီးပာ်ဃာ်အီၤဖဲန့ၣ် ခဲကဝီၤမးပကဟဲဟံးက့ၤ နီၣ်ဂံၢ်လီၤ, နံပါတ်လီၤ, 1 2 3 4 5 6 7 8 9, ကိုးအထံးပေါ့နော်, ကိုးအထံးလီၤ. 1 2 3 4 5 6 7 8 9, သုဘီဖဲမ့ၢ်တပာ်ဒီးဟ့ၣ်လီၤလိာ်သုသး မ့ၢ်နီၣ်ဂံၢ်တဖျၢၣ်လီၤ. နီၣ်ဂံၢ်န့ၣ်ကွဲးလၢပယီၤကျိာ်သ့, ကိၤလၤဝါကျိာ်သ့, သ့ခဲလၢာ်ခဲဆ့လီၤ. နီၣ်ဂံၢ်တဖျၢၣ်လီၤ. ဒ်သိးယၤဆိၣ်ယကါနီၣ်ဂံၢ်တခါအံၤ ဒိၣ်မး ဒ်န့ၣ်ကမျိုးပေါ့နော်. အဝဲအိၣ်လီၤလၢယၤတဂၤလီၤပေါ့နော်, သုဝဲတဂၤတဂၤ ခံယူချက် အီၤဒ်တဒ်သိးဘၣ်. ယဲဆိၣ်ယကါဝဲဒၣ်နီၣ်ဂံၢ်ထဲအံၤလီၤပေါ့, ဒ်န့ၣ်ကမျိုး, ယၤဒ်ယကါနီၣ်ဂံၢ်ထဲ, ယတတဲပျးသုဘၣ်, ယမ့ၢ်တဲပျးသုန့ၣ် ခဲကနံၣ်လၢဝဲဆဲးကအါဒီး နာ်က့န့ၣ် ကစၢ်ယွၤဒ်သ့ၣ်ညါပေါ့နော်, ကစၢ်ယွၤဒ်သ့ၣ်ညါအဃိသတးန့ၣ်ဒီး ပှၤလၢအကါဝဲဒၣ် နီၣ်ဂံၢ်တၢပေါ့နော်, ပှၤလၢအကါဝဲဒၣ်နီၣ်ဂံၢ်တၢန့ၣ် ပကကွၢ်ဝဲဒၣ် လံာ် 1 ကရံၣ်သူး အဆၢဒိၣ် 13, ပှၤလၢအကွဲးယၤန့ၣ်မ့ၢ်နီၣ်ဂံၢ်တၢလီၤ. ယကါနီၣ်ဂံၢ်တၢလီၤ, ယၤန့ၣ် ယအဲၣ်နီၣ်ဂံၢ်တၢဒိၣ်မးလီၤ. နီၣ်ဂံၢ်တၢအတၢ်မ့ၢ်တၢ်လၢလံာ် 1 ကရံၣ်သူး 13 အဆၢဖိ 13, ဒီးခဲကနံၣ်အံၤ တၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. အဝဲအံၤန့ၣ်မ့ၢ်လံာ်စီဆှံဖိထဲတဆၢလၢ ပဟံးန့ၢ်အီၤပေါ့နော်. နီၢ်နီၢ်တခီန့ၣ် လံာ် 1 ကရံၣ်သူး 13 ဒီးတဆၢဒိၣ်ညါအံၤ အဝဲသိၣ်လိပှၤလၢတၢ်အဲၣ်လီၤ. တၢ်အဲၣ်ပှၤလၢ ပှၤတဂၤလၢအအဲၣ်တၢ်တဂၤန့ၣ် အတၢ်အိၣ်မူဒ်လဲၣ်, ပှၤတဂၤလၢအအဲၣ်တၢ်တဂၤန့ၣ် အိၣ်မူကစုဒုဒ်လဲၣ်, ပှၤလၢအအဲၣ်တၢ်တဂၤန့ၣ် အတၢ်စံးတၢ်ကတိၤန့ၣ် မ့ၢ်ပှၤဒ်လဲၣ်, အဝဲန့ၣ် ပာ်ဖျါထီၣ်ဝဲဒၣ် ပကတဲလဲၣ် အန့ၣ်ပေါ့နော်, ဒ်သိးကသူတခွါလီၤ, အန့ၣ်ခဲလၢာ်ခဲဆ့လီၤ. အဝဲန့ၣ် နထံၣ်က့ၤ တၢ်မ့ၢ်တၢ်တီခဲလၢာ်ခဲဆ့ ဘၣ်ဆၣ် ယဲယဖးန့ၣ် မ့ၢ်ယတပာ်, ယဖးန့ၣ် ယတပာ်စ့ၢ် တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲးခါ ဃဲးဃဲးခါန့ၣ် မၤတထီၣ်ဘးဘၣ်နီၤ, တၢ်အဲၣ်တၢ်ကွံခါဝံသးစူၤတၢ်ဃဲးဃဲးနီၤ, ဒီးလံာ် 2 ပ့းတရူးအပူၤနာ်က့န့ၣ်နီၤ ကစၢ်ယွၤန့ၣ်နီၤ ဝံသးစူၤတ့ၢ်ပှၤဃဲးဃဲး ဒ်သိးလၢပသုတတုၤလၢတၢ်ဟးဂူာ်ဟးဂီၤတဂ့ၤပေါ့နော်, လၢ 2 ပ့းတရူး 3:9 ဖဲန့ၣ်ပေါ့နော်, မ့ၢ်အဝံသးစူၤသုဃဲးဃဲးလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. အဝဲအံၤန့ၣ် ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်ဝံသးစူၤပှၤ, ကစၢ်ယွၤအတၢ်ဟ့ၣ်လီၤအသးလၢပဂီၢ် ဒီးကစၢ်ယွၤအတၢ်နၢ်ပၢၢ်ပှၤ, တၢ်အဲၣ်ခဲလၢာ်န့ၣ်ကျၢၢ်ဘၢအသးလီၤ. ကျၢၢ်ဘၢအသးလၢနဂီၢ်လၢယဂီၢ်လီၤ, လၢပဝဲကိးဂၤဒဲးပဂီၢ်လီၤ. နာ်သက့ဒီးပဝဲအံၤန့ၣ် ပကအိၣ်မူလၢတၢ်ဝဲန့ၣ်အပူၤန့ၣ် ပမၤအီၤမၤတထီၣ်ဘးဘၣ်. အဝဲန့ၣ်မ့ၢ်တၢ်တခါလၢ ပဆိကမိၣ်လီၤက့ၤပသးဘၣ်နီၤ. အဃိသတးဒီးပှၤလၢအကွဲးဘၣ်ဝဲနီၣ်ဂံၢ် 1 န့ၣ် ပာ်သူၣ်ပာ်သးလၢလံာ်စီဆှံတဆၢအံၤ, ယကအိၣ်မူလၢတၢ်အဲၣ်တၢ်ကွံအပူၤလီၤ. တၢ်အဲၣ်တၢ်ကွံလၢယခိၣ်ယဃၢၤလီၤ. ပှၤတနီၤနီၤနံၤဝဲဒၣ်ဒိၣ်မးလီၤ. ယဃုထၢဘၣ်နီၣ်ဂံၢ် 1 ဒုးကမၣ်လံဧါသၢ, ယဃုထၢဘၣ်နီၣ်ဂံၢ် 1 ဒုးကမၣ်လံဧါသၢ, တၢ်အဲၣ်တၢ်ကွံဧၢနီၤ. တၢ်အဲၣ်တၢ်ကွံန့ၣ် အဝဲနတဲအီၤအခီပညီ ပကတဲလဲၣ် ညီဘၣ်နီၤ, နတဲအီၤညီ, နာ်က့န့ၣ် နဘၣ်မၤအီၤန့ၣ်ကီ, အဝဲန့ၣ်မ့ၢ်တၢ်အဲၣ်တၢ်ကွံလီၤ. နာ်က့ဒီးတၢ်အဲၣ်မ့ၢ်တအိၣ်ဒီး နအိၣ်တသ့ကီပာ်နီၤ. ခဲအံၤန့ၣ် မိၢ်ပၢ်တၢ်အဲၣ်, ဒီပုၢ်ဒီဝဲၢ်အတၢ်အဲၣ်, တဂၤဘၣ်တဂၤပအဲၣ်လိာ်ပသး, ပပာ်ဖျါထီၣ်လိာ်သးပတၢ်အဲၣ်, အဝဲန့ၣ်ပျီၣ်ဒိၣ်မး. တၢ်အဲၣ်မ့ၢ်တအိၣ်နသးသၢနုာ်ကွၢ်တၢ်သးဟ့မးဟ့, တၢ်နကွၢ်လီၤနမဲာ် နာ်က့တန့ၢ်န့ၢ်လၢၤဘၣ်နီၤ. နာ်သက့န့ၣ်ဒီး တဘျီဘျီန့ၣ် ပသ့ၣ်ညါလၢတၢ်ဝဲအံၤဂ့ၤလီၤန့ၣ် ပမူအီၤတန့ၢ်ဘၣ်, ပတထီၣ်ဘးဘၣ်န့ၣ် အဝဲမ့ၢ်တၢ်တခါလၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံခါတခါန့ၣ် ပှၤလၢအကဲဝဲဒၣ်နီၣ်ဂံၢ် 2, နီၣ်ဂံၢ် 2 န့ၣ် လံာ်ဖံလံးပံးအဆၢဒိၣ် 4 အဆၢဖိ 4, နီၣ်ဂံၢ် 2 န့ၣ် လံာ်ဖံလံးပံးအဆၢဒိၣ် 4 အဆၢဖိ 4 မ့ၢ်တၢ်တခါလၢပရူးအီၤဘၣ်ကိးဂၤဒဲးစ့ၢ်ကီးန့ၣ်လီၤ. သးခုလၢကစၢ်အပူၤ တဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. ပဘၣ်သးခုနီၤ, ပဘၣ်သးခုလၢကစၢ်ယွၤအပူၤ, လဲၤသးခုလၢသရၣ်ဟ့ၣ်သါအပူၤတဂ့ၤ, တဂၤတၢ်ဘၣ်နီၤ. လဲၤသးခုလၢညါမူလ့အပူၤတဂ့ၤ, တဂၤတၢ်ဘၣ်နီၤ. ပဘၣ်သးခုလၢကစၢ်ယွၤအပူၤနီၤ. အဝဲန့ၣ်တၢ်သးခုဝဲန့ၣ် ပာ်ဖျါထီၣ်ဝဲဒၣ်တၢ်အပတီၢ်မနုၤလဲၣ်န့ၣ်, ထီဘိတထံၣ်ဃီန့ၣ် ပဘၣ်သးခုနီၤ, ပဘၣ်သးခု, တမ့ၢ်ထဲလၢတသီဖိဘၣ်, တမ့ၢ်ထဲလၢတလါညါအံၤအီၤဘၣ်, တမ့ၢ်ထဲလၢအခဲအံၤတနၣ်ရံၣ်ဖိအီၤဘၣ်, ပဘၣ်သ့သးခုလၢကစၢ်ယွၤအပူၤ, တၢ်ကတိၤလၢအပိာ်ထွဲထီၣ်ခံ တဘိယူၢ်ဃီ, တဘိယူၢ်ဃီစ့ၢ် အဆုံးသတ်တအိၣ်ဘၣ်, တပယူာ်ဃီ အကတၢၢ်တအိၣ်နီတဘျီဘၣ်. နာ်က့ ပှၤလၢဃုထၢဘၣ်နီၣ်ဂံၢ် 2 ကမၣ်ကဒီးလံဧါသၢနီၤ, မၤသးခုလၢကစၢ်အပူၤ တဘိယူၢ်ဃီခါတထီၣ်ဘးဘၣ်နီၤ, နာ်က့တဘၣ်က့ၤဖျဲးလၢၤတဂ့ၤနီၤ, နီၣ်ဂံၢ်လၢသုကွဲးအီၤန့ၣ် ပာ်လၢပံစ့ပာ်စ့ဒီး ကွဲးလိာ်အီၤဖဲန့ၣ်နီၤ, ဒီးမူလိာ်အီၤလၢတၢ်ဝဲအံၤအပူၤနီၤ, နီၣ်ဂံၢ် 2 န့ၣ်နီၤ ပာ်ဖျါထီၣ်ဝဲဒၣ် သးခုလၢကစၢ်အပူၤ တဘိယူၢ်ဃီနီၤ, တဘိယူၢ်ဃီ, တမ့ၢ်တနၣ်ရံၣ်ဖိဘၣ်, တမ့ၢ်တသီဘၣ်, တမ့ၢ်တလါဘၣ်နီၤ, ထီဘိတထံၣ်ဃီ, အဝဲန့ၣ် ပသးခုသ့စ့ၢ်ကီးဒၣ်လၢကစၢ်ယွၤအပူၤလီၤ. မ့မ့ၢ်လၢပှၤကညီအပူၤန့ၣ် ပသးခုတန့ၢ်ဘၣ်, တန့ၢ်ဘၣ်, အဝဲန့ၣ်ဒုး ကျိန်းသေလီၤ, ကျိန်းသေလီၤ. ဘၣ်ဆၣ်နာ်က့န့ၣ် တဘျီဘျီန့ၣ် ပဝဲအီၤန့ၣ် ပမူလၢပှၤကညီအပူၤအါစဲး, ပမူလၢပှၤကညီအပူၤ ပမုၢ်လၢ်တၢ်လၢပှၤကညီအပူၤဘျီဃီန့ၣ် တၢ်လၢပမၤန့ၢ်န့ၣ် တၢ်သးအုးလီၤ. ဘၣ်ဆၣ်တၢ်လၢကဘၣ်ဖံးက့ၤပှၤ တၢ်လၢကဘၣ်မၤပှဲၤက့ၤပှၤလၢဂံၢ်လၢဘါန့ၣ် ကဘၣ်မ့ၢ်ကစၢ်ယွၤနီၤ, သးခုလၢကစၢ်ယွၤအပူၤနီၤ, တၢ်သးခုလၢကစၢ်ယွၤအပူၤန့ၣ် မ့ၢ်တၢ်တခါလၢအဘၣ်စ့ၢ်ကီး ကစၢ်ယွၤအသးဒိၣ်မးန့ၣ်လီၤ. အဃိသတး ဖဲလၢပမ့ၢ်ဘၣ်လဲၤခီဖျိတၢ်အပတီၢ်ဒ်လဲၣ်ဒ်လဲၣ် ပသးအုးလီၤ, ပသးဘၣ်ကိၢ်ဘၣ်ဂီၤ, ပသးအ့န့လီၤ. တၢ်လၢပတဲထီဘိ ပသးအ့န့ဒိၣ်မးလီၤန့ၣ် ပကစံးစါက့ၤလီၤ ကစၢ်ယွၤအတၢ်အဲၣ်ယၤ, ကစၢ်ယွၤအတၢ်ဟ့ၣ်လီၤအသးလၢယဂီၢ်, ကစၢ်ယွၤအတၢ်မၤစၢၤယၤနီၤ, ဖဲန့ၣ်န့ၣ် ယနာ်လၢတၢ်သးခုလၢ မ့ၢ်တထီၣ်ဘးဒၣ်က့ၤန့ၣ် တၢ်သးခုအတၢ်ကတိၤဖဲန့ၣ်န့ၣ် ကဟဲသူၣ်လီၤက့ၤအသးလၢပပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢခါတခါန့ၣ် လၢနီၣ်ဂံၢ် 3 နီၤ, ပှၤလၢအကဲဝဲဒၣ်နီၣ်ဂံၢ် 3 န့ၣ်နီၤ, ပကကွၢ်လံာ်လူၤကၣ်, လံာ်လူၤကၣ်အဆၢဒိၣ် 8 အဆၢဖိ 22 တုၤလၢ 25 ဖဲန့ၣ်, လံာ်လူၤကၣ်အဆၢဒိၣ် 8 အဆၢဖိ 22 တုၤလၢ 25, ပှၤလၢအနီၣ်ဂံၢ်ဒၣ်ဝဲဘၣ်နီၤ, ပှၤလၢအနီၣ်ဂံၢ်ဒၣ်ဝဲ ပကပာ်သူၣ်ပာ်သးလၢပနီၣ်ဂံၢ်ဖိဝဲန့ၣ်နီၤ, ပနီၣ်ဂံၢ်ဖိဝဲန့ၣ်အပူၤန့ၣ် ပကမူသကိးအီၤ ပှၤလံာ်စီဆှံမ့ၢ်ပာ် ပကဖးသကိးနီၤ, ပကဖးသကိးပျီၣ်ပျီၣ်ပါပါလၢတၢ်သးခုအပူၤ, လံာ်လူၤကၣ်အဆၢဒိၣ် 8 အဆၢဖိ 22 တုၤလၢ 25, ဒီးလၢမုၢ်နံၤတနံၤန့ၣ် တၢ်မၤအသးလၢအလဲၤထီၣ်ဒီးအပျဲၢ်အဘီၣ်ဆူကဘီတဘ့ၣ်အပူၤ ဒီးစံးဘၣ်အီၤ, ခီဂာ်သကိးဆူကွံအဝၤဘးခီတက့ၢ်. ဒီးလဲၤဝဲလီၤ. ဒီးခီဂာ်ဝဲအဖၢမုၢ်ဒီးမံသပ့ၤဝဲလီၤ. ဒီးကလံၤမုၢ်ဟဲလီၤဆူၣ်ဆူၣ်ကလဲာ်လၢကွံပူၤ, ဒီးကဘီန့ၣ်ကပှဲၤတ့ၢ်, ဒီးအဝဲသ့ၣ်ကဟးဂီၤတ့ၢ်ဝဲလီၤ. ဒီးအပျဲၢ်အဘီၣ်ဟဲထိၣ်ဂဲၤအီၤဒီးစံးဝဲဒၣ်, ကစၢ်ဧၢ, ကစၢ်ဧၢ, ပကဟးဂီၤတ့ၢ်မးလဲၣ်. ဒီးအဝဲဒၣ်ဂဲၤဆၢထၢၣ်ဒီးဒူကလံၤဒီးထံအတပျုာ်တပျီၤအလိၤ, ဒီးတူၢ်ဝဲဒီးအီၣ်က့ၤဂၢၢ်တပၢၢ်လီၤ. ဒီးစံးဘၣ်အီၤ, သုတၢ်နာ်အိၣ်ဖဲလဲၣ်. ပျံၤတၢ်ဒီးကမၢကမၣ်ဝဲတကူၣ်သ့ၣ်, ဒီးစံးလိာ်အသး, ပှၤအံၤမ့ၢ်ပှၤဒ်လဲၣ်, မၤလိာ်ကလံၤဒီးထံ, ဒီးတၢ်စူၢ်မးအီၤလဲၣ်, တၢ်စူၢ်မးအီၤလဲၣ်. ဖဲအံၤန့ၣ်မ့ၢ်တၢ်တခါလၢပအဲၣ်ဒိးဟံးန့ၢ်က့ၤသးအတၢ်ဂံၢ်တၢ်ဘါတခါန့ၣ်, တၢ်ဂ့ၢ်ဖိဝဲအံၤ, တၢ်ဂ့ၢ်ဖိအံၤတလီၢ်လီၢ်န့ၣ်ပနၢ်ဟူလီၤ. တၢ်ဂ့ၢ်ဖိအံၤတလီၢ်လီၢ်ပနၢ်ဟူလီၤ. နာ်သက့ဒီးဖဲန့ၣ်န့ၣ် ကစၢ်ခရံာ်အတၢ်ကတိၤလၢအသံကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, သုတၢ်နာ်အိၣ်ဖဲလဲၣ်, သုတၢ်နာ်အိၣ်ဖဲလဲၣ်. အဝဲမ့ၢ်တၢ်တခါလၢအဒုးသ့ၣ်နီၣ်က့ၤပှၤလၢပတၢ်နာ်ကစၢ်ယွၤအဖီခိၣ်, ပဝဲလၢအဘၣ်ပသးလၢနီၣ်ဂံၢ်သၢသ့ၣ်တဖၣ် အဝဲအံၤန့ၣ် ယနာ်လၢကစၢ်ယွၤကကတိၤတၢ်ဒီးပှၤ, ကစၢ်ယွၤကကတိၤတၢ်ဒီးပှၤ, ဖဲလၢပတၢ်ဟးထီၣ်က့ၤလီၤ, ဖဲလၢပတၢ်အိၣ်တၢ်ဆိး, ဖဲလၢပတၢ်ဖံးတၢ်မၤအပူၤန့ၣ်, အဝဲကလံၤမုၢ်ကလီၤလီၤ. ဒီးကလံၤမုၢ်န့ၣ် လံာ်စီဆှံမ့ၢ်တပာ်ဖျါထီၣ် အတၢ်မ့ၢ်တၢ်လီၤတံၢ်လီၤဆဲး, အခီပညီလီၤတံၢ်လီၤဆဲးနာ်က့န့ၣ် လံာ်တနီၤနီၤပာ်ဖျါထီၣ်ဝဲဒၣ်လၢကလံၤမုၢ်ဝဲန့ၣ်န့ၣ် ဒိလီၤဝဲလၢအမ့ၢ်မုၣ်ကီၤလံၢ်အတၢ်မၤကွၢ် မုၣ်ကီၤလံၢ်အတၢ်မၤကွၢ်န့ၣ် အဝဲကဟဲလီၤ, ကဟဲဘၣ်နၤလီၤ. တုၤဒၣ်လဲာ်လၢနကဟးဂီၤကွံာ်လီၤ. နသးသမူဒၣ်လဲာ်န့ၣ် ကဟးဂီၤကွံာ်လီၤ. နာ်သက့န့ၣ် ဖဲအံၤန့ၣ် တၢ်တခါလၢအဒုးသ့ၣ်နီၣ်က့ၤပှၤန့ၣ် ကစၢ်ယွၤန့ၣ်အိၣ်ဘူးဒီးပှၤထီဘိလီၤ. ကစၢ်ယွၤန့ၣ်အိၣ်လၢပကပၤထီဘိလီၤ. အဖိခွါလၢအမ့ၢ်ခရံာ်န့ၣ် အိၣ်ဘူးဒီးပှၤလီၤ. အဃိသတးန့ၣ်ဒီး ထဲတမံၤန့ၣ် ကစၢ်ဧၢ, ကစၢ်ဧၢ, ပကကိးထီၣ်ဝဲဒၣ်ကစၢ်ယွၤ, ပကကိးဝဲဒၣ်ကစၢ်ခရံာ်, ဒီးဖဲန့ၣ်န့ၣ် တၢ်လၢကစၢ်ခရံာ်တဘၣ်အသးန့ၣ် သုတၢ်နာ်အိၣ်ဖဲလဲၣ်, သုတနာ်ယၤ, ပမ့ၢ်တဲလၢပတၢ်ကတိၤ နတနာ်ယၤ, ယကမၤစၢၤနၤ နတနာ်ယၤ, ယကအိၣ်ဒီးနၤ နတနာ်ယၤ, ယကလဲၤတၢ်ဒီးနၤ နတနာ်ယၤ. အဃိသတးန့ၣ်ဒီး လံာ်စီဆှံအခီၣ်တဃာ်လၢပဟံးန့ၢ်က့ၤအီၤန့ၣ် လၢလံာ်မးသဲအပူၤ လံာ်မးသဲအပူၤန့ၣ် ယံၤမၤနူၤအ့လး အခီပညီန့ၣ်မ့ၢ်ဝဲဒၣ် ယွၤအိၣ်ဒီးပှၤ. စီၤဖဲန့ၣ်န့ၣ် တၢ်လၢ ပဝဲလၢပကွဲးနီၣ်ဂံၢ်သၢ, ပဝဲလၢပဘၣ်ပသးလၢနီၣ်ဂံၢ်သၢသ့ၣ်တဖၣ် အဝဲန့ၣ်ယနာ်လၢကမ့ၢ်ကစၢ်ယွၤ အတၢ်ကတိၤတၢ်ဒီးပှၤ, အတၢ်ဟ့ၣ်ဂံၢ်ဟ့ၣ်ဘါက့ၤပှၤဒီး အတၢ်ဒုးသ့ၣ်နီၣ်က့ၤပှၤ လၢယအိၣ်ဒီးနၤ နဲနတၢ်နာ်အီၤအိၣ်ဖဲလဲၣ်. ဟီၣ်ခိၣ်တၢ်ဆီၣ်သနံးအါမး, ပသးသမူန့ၣ် သးသမူလဲၤတၢ်ဒ်ကဘီအသိးလီၤ. လၢပီၣ်လဲၣ် ကမ်းမမြင်လမ်းမမြင်လီၤ. ပတထံၣ်တၢ်ဘၣ်. ကၢၢ်ခိၣ်အိၣ်ဖဲလဲၣ်လၢပတထံၣ်ဘၣ်. နာ်သက့န့ၣ် ကဘီတဘ့ၣ်န့ၣ် ဘၣ်လဲၤတၢ်လီၤ. ကဘီဝဲန့ၣ်လဲၤတၢ်န့ၣ် ကလံၤကဟဲလီၤ, တၢ်ကိၢ်ကဟဲလီၤ, တၢ်စူၤကဟဲလီၤ, တၢ်ခုၣ်ကဟဲလီၤ, တၢ်ဂိၢ်ကဟဲလီၤ. နာ်သက့န့ၣ်ဒီး ဖဲအံၤန့ၣ် ကစၢ်ယွၤတဲဘၣ်ပှၤလၢ ယအိၣ်ဒီးနၤ, ကစၢ်ယွၤအိၣ်ဒီးပှၤ. အဃိသတးန့ၣ်ဒီး ပဟံးက့ၤလံာ်စီဆှံအခီၣ်တဃာ်န့ၣ်လၢလံာ်မးသဲ, လံာ်မးသဲဖဲန့ၣ် အဃိသတးန့ၣ်ဒီး ပဝဲလၢပဘၣ်ပသးလၢ နီၣ်ဂံၢ်သၢ, နီၣ်ဂံၢ်သၢန့ၣ် ကစၢ်ယွၤကတိၤတၢ်ဒီးပှၤ လၢလံာ်မးသဲအဆၢဒိၣ် 1 အဆၢဖိ 23ခး, တၢ်ကယုၢ်အမံၤလၢ ယံၤမၤနူၤအ့လးလီၤ. အဝဲန့ၣ်အခီပညီ မ့ၢ်ယွၤအိၣ်ဒီးပှၤလီၤ. ကစၢ်ယွၤမ့ၢ်အိၣ်ဒီးပှၤန့ၣ် တၢ်လၢတၢ်ပှဲၤလီၤ. နာ်သက့ဒီး ကစၢ်ယွၤတသးမံလၢပဖီခိၣ်အီၤန့ၣ် တၢ်မနုၤလဲၣ်န့ၣ် သုတၢ်နာ်အိၣ်ဖဲလဲၣ်. အဝဲအံၤန့ၣ်မ့ၢ်ပဝဲနီၣ်ဂံၢ်သၢဖိသ့ၣ်တဖၣ် လၢပကဘၣ်ပာ်သူၣ်ပာ်သးက့ၤ လၢပတၢ်လဲၤခီဖျိအပူၤ သးအတၢ်ဃူတၢ်ဖိးန့ၣ် ပှၤဟ့ၣ်ပှၤသ့ဒၣ်ထဲ ကစၢ်ယွၤတဂၤလီၤ. အဃိသတးန့ၣ် ကစၢ်ယွၤတဲဘၣ်ပှၤ ယပာ်လီၤတဲာ်ယတၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်သု, ယတဟ့ၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. ပှၤဟီၣ်ခိၣ်ဖိန့ၣ် တဟ့ၣ်နၤတၢ်ဃူတၢ်ဖိးဘၣ်, ဟ့ၣ်နၤတၢ်အ့ၣ်လိာ်ဆိးက့လိာ် တၢ်ထီဒုၣ်ထီဒါလိာ်သးလီၤ. ဘၣ်ဆၣ်ကစၢ်ယွၤဒုန့ၣ် မ့ၢ်ပှၤတဂၤလၢအဟဲစိာ်န့ၢ်ပှၤ သးအတၢ်ဃူတၢ်ဖိး သးအတၢ်သူၣ်မုာ်သးမုာ်စ့ၢ်ကီးန့ၣ်လီၤ. ဒီးပှၤလၢအဘၣ်ပသးလၢနီၣ်ဂံၢ်လွံၢ်သ့ၣ်တဖၣ်, နီၣ်ဂံၢ်လွံၢ်အီၤန့ၣ် ပကကွၢ်ဝဲဒၣ်လၢ လံာ်လူၤကၣ်အဆၢဒိၣ် 23 အဆၢဖိ 34, လံာ်လူၤကၣ်အဆၢဒိၣ် 23 အဆၢဖိ 34 ဖဲန့ၣ် ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. ဒီးပှၤဖးဝဲသတးဒီးနီၤဖးအကူအသိးအဆၢလီၤ. ဖဲအံၤန့ၣ်တၢ်လၢအပာ်ဖျါထီၣ်ဝဲဒၣ်တၢ်ကတိၤန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ် ဝံသးစူၤ, အတၢ်ဝံသးစူၤ. စရီဖဲန့ၣ် တၢ်လၢယအဲၣ်ဒိးတဲဘၣ်က့ၤပဝဲပှၤလၢပဃုထၢနီၣ်ဂံၢ်လွံၢ်သ့ၣ်တဖၣ် ကစၢ်ယွၤကတိၤတၢ်ဒီးပှၤလံ, တၢ်ဝံသးစူၤ. ဖဲအံၤန့ၣ်နးဒိၣ်မး, ကစၢ်ယ့ၣ်ၡူးတဲဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. မ့မ့ၢ်နၤနၤယၤယၤန့ၣ် ပကမၤန့ၣ် အကပျၢ်ဃာ်နၤလၢသ့ၣ်ဖျၢၣ်ထူၣ်စုညါအလိၤ, ဒီးပမ့ၢ်ကွၢ်က့ၤ ပှၤတၢ်မၢဖိသ့ၣ်တဖၣ်နီၤ, အဝဲသ့ၣ်နာ်က့န့ၣ် အဝဲသ့ၣ် ပမ့ၢ်ကွၢ်က့ၤ အဝဲသ့ၣ် history လၢဘၣ်သံန့ၣ် ဆူမဲာ်ကဲမဲာ်လီၤ. တနီၤနီၤန့ၣ်သံလၢထူၣ်စုညါမးန့ၣ် လၢအစးထိ, တနီၤနီၤန့ၣ် ပှၤမၤသံအီၤဆူမဲာ်ကဲမဲာ်, စရီ မ့မ့ၢ်ဘၣ်ဖုးနၤယၤအီၤ ဒီးပကတဲလၢပထးခိၣ်ပၢ်ဧၢ, ပျၢ်အတၢ်ကမၣ် တသ့ၣ်ညါဝဲအဃိမၤဝဲန့ၣ် တၢ်ခါအံၤတညီဘၣ်နီၤ, တညီဘၣ်. စရီအဝဲန့ၣ် ပဟံးန့ၢ်က့ၤတၢ်ဂံၢ်တၢ်ဘါလၢကစၢ်ယွၤ, ကစၢ်ခရံာ်အတၢ်မ့ၢ်တၢ်ဘၣ်. စရီပဝဲအခဲအံၤလီၤ. တဘျီဘျီန့ၣ် တဘၣ်တဲလၢပှၤအဂၤန့ၣ် ထဲလီၤဖိဝါဒၣ်ကဲဒၣ် ဝံသးစူၤမးတန့ၢ်ဘၣ်, အန့ၣ်ယၤလီၤ, ယၤ ယဝံသးစူၤမးတန့ၢ်. တဘျီဘျီန့ၣ် တၢ်ဝံသးစူၤတခါန့ၣ် ကစၢ်ယွၤဧၢ, ယတီဃာ်တၢ်ဝံသးစူၤလၢယခိၣ်ဖိခိၣ်လီၤမးန့ၣ်, နာ်က့တၢ်ဝံသးစူၤခါအိၣ်အိၣ်ဟဲလီၤတဲာ်တုၤလၢ ခီလ့ၢ်ခိၣ်အဖီလာ် ခဲအံၤခဲအံၤမ့ၢ်ဘၣ်မနုၤလဲၣ်နီၤ. တၢ်တဘျီဘျီန့ၣ် နတအဲၣ်ဒိးမၤဘၣ်နာ်က့န့ၣ် နဘၣ်မၤဘၣ်လီၤ. စရီတၢ်ဝဲန့ၣ်န့ၣ် မ့ၢ်တၢ်တခါလၢအသိၣ်က့ၤပှၤဘၣ်. ကစၢ်ခရံာ်အတၢ်လဲၤခီဖျိန့ၣ်ခးဒိၣ်မး, တုၤလၢတၢ်ဖီခိၣ်လံ, တုၤလၢသ့ၣ်ဖျၢၣ်ထူၣ်စုညါအလိၤလံ, နာ်က့ဒီးအတၢ်ဝံသးစူၤတခါ, အတၢ်မ့ၢ်တၢ်တခါအံၤပာ်ဖျါထီၣ်ဝဲဒၣ် လီၤလိၢ်လီၤလး ပျၢ်ဘၣ်အတၢ်ကမၣ်, ဃ့ကညးဝဲလၢတၢ်ဘၢၣ်စၢၤဒံး, ဃ့ကညးဒံးဝဲလၢတၢ်ဘၢၣ်စၢၤဒံး, အခဲမ့မ့ၢ်နၤနၤယၤယၤန့ၣ် တညီဘၣ်. ပဖိမ့ၢ်မၤဝဲကလၢ်ကဆဲးတၢ်မးန့ၣ် တၢ်သဒၣ်လီၤအီၤတုၤလံ. မ့မ့ၢ်မိၢ်လၢအတဒၣ်တၢ်န့ၣ်အိၣ်ဝဲ, မ့မ့ၢ်ယၤဟီ လၢယၤဟီနီၤ, လၢပဝဲမိၢ်တနီၤန့ၣ် ထီၣ်ဘးဒိၣ်မးအါ, မိၢ်တနီၤနီၤယကွၢ်အတၢ်အိၣ်မူန့ၣ် ယသ့အဲၣ်ဘၣ်အီၤလီၤ. လၢပသဝီအနီၢ်အိၣ်တဂၤ အတၢ်အိၣ်မူန့ၣ် အဖိခွါဖိအိၣ်ခံဂၤ အဝဲသ့ၣ်န့ၣ် ထီၣ်အသးပှၢ်မးထီၣ်ပှၢ်, ထီၣ်ပှၢ်ဘၣ်ခီန့ၣ် အဖိန့ၣ် မၤကမၣ်တၢ် မၤကမၣ်တၢ်န့ၣ် နထံၣ်ပှဲၤမဲာ်ပှဲၤနၤလီၤ. အဖိန့ၣ် စိာ်လီၤပသ့ၣ်ဆီဒံၣ် အမိၢ်အဆီဒံၣ်တထၢ, မ်ကွံာ်ပသ့ၣ်ဘီလီၤဖျးဖျးဖျးနီၤ, ဆီဒံၣ်တထၢန့ၣ် ဟးဂီၤခဲလၢာ်လီၤ. ဘီခီန့ၣ် အဝဲအိၣ်လၢဟံၣ်ပူၤဘီကွၢ်လီၤဝဲဒၣ်အဖိခွါဘီ, ဖိခွါဧၢ ဟဲက့ၤ, ခါမဆ့ၣ်ဘီမိၢ်ကတီၢ်နၤ, ခါမဆ့ၣ်မးနီၤ, ခါမဆ့ၣ်မးသးကတီၢ်ဝဲ, မ့မ့ၢ်ဘၣ်ဖုးယၤန့ၣ် ယသဒါလိာ်အီၤလၢဆီဒံၣ်ကျါန့ၣ် ပြးကၢ်လၢာ်အံၤနီၤ, လၢယၤတဂၤလီၤ. ဒီးယတဲ မိၢ်တဂၤထီၣ်ဘးနီၤ, ထီၣ်ဘးဖးဒိၣ်ညါ, ဒီးတၢ်တုၤလၢခါမဆ့ၣ်ဘီဒၣ် ကမၤလိာ်ဝဲဧါ, တမၤဝဲဘၣ်နီၤ. နာ်က့န့ၣ် လၢအတၢ်ကတိၤဖိအပူၤဒၣ်လဲာ် ဖိခွါဧၢ ဟဲက့ၤ, ခါမဆ့ၣ်မိၢ်ကတီၢ်နၤဘီဟ့ မိၢ်တဂၤဧၢ, တၢ်ခါန့ၣ်နီၤ တၢ်ဝံသးစူၤတခါ ထီၣ်ဘးလိာ်နၤလဲၣ်, ဒီးမ့ၢ်စ့ၢ်ကီးနၤ အဖိခဲအံၤ အဖိခံဂၤလၢာ်န့ၣ် ကဲထီၣ်ပှၤဒိၣ်တုာ်ခိၣ်ပှဲၤ, အဝၤဒ်န့ၣ်အသးပှၢ်အဃိဒီး အဝၤန့ၣ် ယက့ၤတဘျီခါန့ၣ် စူးကွံာ်သး, အတံၤန့ၣ်စူးကွံာ်သး, အဝဲဒၣ်အိၣ်တ့ၢ်မုၣ်ကမဲဒီးအဖိခွါခံဂၤ, အခဲအဖိခွါခံဂၤ ကဲထီၣ်ပှၤဒိၣ် ပှၤက့ခိၣ်က့နၢ်ဘၣ်နီၤ, လၢအစိာ်ဒၣ်ဝဲ အဖိခွါဆံးဖိန့ၣ် မ့ၢ်စ့ၢ်ကီးခိၣ်နၢ်တဂၤလၢအကတီၢ်, အဖိခွါအဒိၣ်နာ်က့န့ၣ် မ့ၢ်စ့ၢ်ကီးခိၣ်နၢ်တဂၤလၢတၢ်ကူၣ်ဘၣ်ကူၣ်သ့အပတီၢ်, လၢအဖိခွါလၢအဆံးတဂၤန့ၣ် လၢဘၣ်ဃးလၢတၢ်ပၢတၢ်ပြးအပတီၢ်, လီၤယူးယီၣ်ဒိၣ်မးနီၤ, မ့မ့ၢ်ဘၣ်ဖုးသုသုမၤကန့ၢ်ဧါ တန့ၢ်ဘၣ်နီၤ, တန့ၢ်ဘၣ်, ယၤနာ်က့တန့ၢ်ဘၣ်နီၤ, တန့ၢ်ဘၣ်. ဘၣ်မနုၤဃိလဲၣ်န့ၣ် ယၤန့ၣ် ယနီၢ်ဆံးဆံးန့ၣ် ဒ်သိးယတဲတ့ၢ်သုလီၤ. ဆီဒံၣ်အမိၢ်သံန့ၣ် ယအိၣ်ဘဲဒိၣ်မးနီၤ, ယအိၣ်အီၤဘဲဒိၣ်မး, ယမိၢ်န့ၣ် မၤဃးဆီဒံၣ်နီၤ, ဒုးဃုဝဲဒၣ်ဆီဒံၣ်, ယဲအီၤန့ၣ်မး ဆီဒံၣ်န့ၣ် ယလဲၤဃုာ်အိၣ်အီၤဒ်လဲၣ်န့ၣ်နီၤ, အခဲအဃိသတးန့ၣ် ယဖိဒၣ်မ့ၢ်မၤတၢ်တဘၣ်န့ၣ် ဒ်သိးလၢယက့ၤထံၣ်လီၤက့ၤယဂီၢ်လီၤ. ဆီဒံၣ်န့ၣ် ယဃုာ်အိၣ်အီၤဒ်လဲၣ်န့ၣ် ပှၤဆါတၢ်ထးဘၣ်, ယလဲၤဆဲးအီၤတပူၤခံပူၤဘၣ်န့ၣ် ယဆူးပသ့ၣ်ဆီဒံၣ်န့ၣ် တၢ်အထံအကၣ်အထံန့ၣ်လၢာ်, လၢာ်လံဧါ လၢာ်လံဧါန့ၣ် မ့မ့ၢ်လၢဆီဒံၣ်အတကီၢ်ဘီဘီန့ၣ် ကဟဲထီၣ်ဒီးမးတညီန့ၣ်, တညီစ့ၢ်ဒီးနဘၣ်ဖးအပူၤလီၤန့ၣ်, ယဖးအီၤန့ၣ်အပူၤ ဝါဝါဖိလၢအဝဲဟဲထီၣ်ဒီးဝဲအယွဲၢ်အစါဝဲန့ၣ် ကန့ၢ်လီၤ. ဘၣ်ဃီန့ၣ် ယဖးအီၤကၠၢ်ကၠၢ်နးနးဝံၤ ယအီလၢာ်ဆီဒံၣ်ဝဲန့ၣ်ဒီဖျၢၣ်, ဝံၤဒီးအကၣ်ဝဲန့ၣ်န့ၣ် ယက့ၤပဲာ်က့ၤအီၤကွဲးတံၢ်လီၤ. ယက့ၤပဲာ်အီၤကွဲးတံၢ်ဝဲန့ၣ် ယဒုးဃုက့ၤဆီန့ၣ် ဆီဒံၣ်လီၤတဘ့ၣ် ယလဲၤမၤဒ်န့ၣ် ဆီဒံၣ်လီၤ ခံဘ့ၣ် ခံဖျၢၣ် ယမၤဒ်န့ၣ်ဒီး ဆီဒံၣ်န့ၣ် အိၣ်အဖျၢၣ်ဖျၢၣ်န့ၣ် ပှဲၤဧါလၢယဟၢဖၢပူၤခဲလၢာ်, လၢန့ၣ်န့ၣ် ယမိၢ်တဲဧါ, ဆီမိၢ်တဘ့ၣ်တဂၤတၢ်ဘၣ် မ့ၢ်သးဖီအီၣ်ဒီးဖီအီၣ်ဃီနီၤ, တၢ်ဆီ မးတဖးလၢာ်နီတဘျီ, ဃုနာ်က့ဃုဒီနံၤကဖး နတၢ်နဒံၣ်မးအညါပူၤတၢ်တအိၣ်န့ၣ်နီၤ, ဒီးဖဲန့ၣ်န့ၣ် ယမိၢ်တဲဒၣ် ဆီဒံၣ်တခါအံၤန့ၣ် နဖီၣ်ကွၢ်နာ်က့ဒၣ် အိၣ်လီၤဖှံဖှံလီၤ, ဆီမိၢ်တဘ့ၣ်မ့ၢ်မၤန့ၢ်အီၤ အဝၤလၢလံာ်အူဃီဧါနီၤ, တၢ်ဆီဖါန့ၣ်လံာ်အူကအိၣ်ဧါနီၤ, ပှၤကညီအလံာ်အူအိၣ်တအိၣ်ဒုးတဲတဘၣ်နာ်က့ဒီး ဆီဖါန့ၣ်လံာ်အူအိၣ်တအိၣ်တဲတဘၣ်နာ်က့ဒီး ယမိၢ်တရူးဝဲဘီ, ဟ့ အခိၣ်ကုခါလီၤဖီၣ်ဧါ, လီၤဖီၣ်ဘီကွၢ်လၢအညါပူၤဒၣ် ဆီဒံၣ်မးတအိၣ်နီတဖျၢၣ်, တဲဒၣ်အံၤ ထွံၣ်မတၤတဒုလဲၣ်နီၤ, ထွံၣ်မတၤတဒုဟဲဃုာ်အီၤယဆီဒံၣ်လဲၣ်, ဘီဒၣ်နအိၣ်လီၤန့ၣ် ထွံၣ်အီၤအိၣ်နၤနမၤဘၣ် နသ့ကဘူၣ်ဧါ, သ့တဘူၣ်ဘီန့ၣ် မၤတဘၣ်, မၤတဘၣ်ဘီယမိၢ်တဲဧါ, တမ့ၢ်ဘၣ် ကိးဝဲဒၣ်ယပၢ်တဲဧါ, ဟဲကွၢ်လၢဖဲဆီဒံၣ်ခါထူဆဲနီၤ, ပှၤဖီၣ်ဃာ်အပူၤဖိတ့ဖိတ့ဖိန့ၣ်အိၣ်အါကံ, ဒီးလၢအပူၤဖိလၢအခိၣ်ထီၣ်ဝဲန့ၣ်န့ၣ် ပှၤကဝီၤဃာ်ကနၤ, တၢ်ခဲအံၤတမ့ၢ်ထွံၣ်ဘၣ်တဲဧါ, ထွံၣ်န့ၣ်တမၤတၢ်ဒံးဘၣ်, ထွံၣ်န့ၣ်မ့ၢ်အီၣ်တၢ်န့ၣ် ကဘၣ်အၢန့ၢ်အဝဲဒံး, အခဲအံၤခါအဆံးမံၤဒိၣ်န့ၣ်ထွံၣ်ဒံး, ဘီဒီးယဲယဆ့ယတီၢ် ယပတီၢ်ထီန့ၣ်ထွံၣ်န့ၣ်နီၤ, ဒီးယမၤတဘၣ်, ဘီန့ၣ်ယမိၢ်တဲဒၣ် တၢ်ဝဲအံၤကမ့ၢ်လီၤပှၤကညီလီၤ, မ့မ့ၢ်ပှၤကညီမးန့ၣ် မၤတၢ်ဒ်အံၤစါကဘၣ်လီၤ, ထွံၣ်ဒုတဘၣ်မ့ၢ်ဧါ, ဘီန့ၣ်ပှၤစံးဝဲလီၤန့ၣ်, တၢ်ပှၤစံးတၢ်မုၢ်နၤခီဒၣ်ဝဲ ပှၤစံးဝဲကိးမုၢ်နၤ, ပှၤစံးဝဲကိးမုၢ်နၤန့ၣ် တၢ်ဒဲးဘးအါကတၢၢ်န့ၣ်ယၤလီၤ ယဃုာ်အီၤယစၢ်ဆူၣ်ကိးမုၢ်နၤ, အဃိန့ၣ်ပှၤစံးလီၤ, အစံးဘီခီန့ၣ် မၤတဘၣ်ဘၣ်နီၤ, ကစၢ်ယွၤမၤဘၣ်လံ တၢ်နအိၣ်ဧါ နလဲၤအီကိးနံၤကိးနံၤန့ၣ်, ဒီးယတဲမ့ၢ်လီၤ မိၢ်ယၤလီၤ, ဘီယမိၢ်တဲ နတအီဘၣ်နနုာ်န့ၣ်, ယတဲလၢယနီၢ်ဆံးခါ ယအီဘၣ်လီၤ နနုာ်ထံလီၤ ယတအီဘၣ်နနုာ်ထံဧါ, ဒီးမ့ၢ်စ့ၢ်ကီးယၤန့ၣ်မး ယတအီဘၣ်ယမိၢ်နုာ်ထံ ယဘၣ်အီလီၤနနုာ်ထံ ယဒိၣ်ဒီးနနုာ်ထံ, ယမိၢ်တဲ တဲဆၢယၤဒ်န့ၣ်တဂ့ၤ, နလဲၤဃုာ်အီဆီဒံၣ်ဧါ မ့ၢ်, ဘၣ်မနုၤဃိလဲၣ် ယတဲတၢ်မိၢ်အီယသး, ဘီနတဲဝံၤနအၢၣ်လီၤနတၢ်ကမၣ် နဆိပှၤတမၤနၤ ပှၤမၤနၤ, နတဲလီၤနသးဝံၤ နတဲလီၤကျဲလီၤနတၢ်ကမၣ်ဝံၤနၤ ပှၤတီၢ်နၤချုးဒံးနီၤ ပှၤတီၢ်နၤ နမၤတသ့, စီၤယဲၢ်ဒုးတဲလၢ ဖဲအံၤဘၣ်နီၤ ဖဲအံၤ ပဝဲပှၤကညီကဒ့ကဒ့ဒၣ်လဲာ်န့ၣ် ပကဝံသးစူၤလီၤပသးတုၤထီၣ်ထီၣ်ဘးန့ၣ် အဝဲပမၤတန့ၢ်ဘၣ်. ဘၣ်ဆၣ်ကစၢ်ခရံာ်မၤဝဲန့ၣ်နီၤ ကစၢ်ခရံာ်မၤဝဲထီၣ်ဘး လၢသ့ၣ်ဖျၢၣ်ထူၣ်စုညါအလိၤတၢ်မးန့ၣ် တဲဝဲဒၣ် ပၢ်ဧၢ, ပျၢ်အတၢ်ကမၣ် တသ့ၣ်ညါဝဲအဃိနီၤ. အဃိသတးဒီးပဝဲလၢအမ့ၢ်မိၢ်ပၢ်နာ်က့နီၤ လၢပတၢ်အိၣ်သူၣ်လီၤအသးလၢပဖိပဝၤအဖီခိၣ် အဝဲမ့ၢ်တၢ်တခါလၢပဘၣ်ဆိၣ်ဂ့ၤ လၢပတၢ်အိၣ်သူၣ်လီၤအသးလၢပှၤအါဂၤအဖီခိၣ် တၢ်ကတိၤဖိဝဲအံၤနီၤ တၢ်လွံၢ်ခါတခါလၢပဘၣ်ပာ်သူၣ်ပာ်သး ဒီးပဝဲလၢပကဲနီၣ်ဂံၢ်လွံၢ်လၢပကွဲးလီၤဃာ်နီၣ်ဂံၢ်လွံၢ်န့ၣ် တီဃာ်နီၤ တၢ်ဝံသးစူၤန့ၣ် တီဃာ်လၢသုခိၣ် မ့ၢ်သ့န့ၣ် တီဃာ်အီၤထီဘိနီၤ တီဃာ်အီၤထီဘိ ယီၣ်ဃာ်အီၤထီဘိ သုမ့ၢ်သးကမၣ်သုဖိသုဝၤ သုမ့ၢ်ကသးကဃါတၢ်ဒ်သိးယၤန့ၣ် ဝံသးစူၤတၢ်တဘီန့ၣ် သီနုာ်က့ၤချ့ချ့နီၤ ပကဟ့ၣ်က့ၤကစၢ်ခရံာ် တၢ်ဟ့ၣ်ဖိအဂ့ၤကတၢၢ်ဘၣ်နီၤ ခီဖျိလၢတၢ်အိၣ်မူသကဲးပဝး ကဲ လၢတၢ်ယဲၢ်မံၤတမံၤ လၢလံာ်မၢ်ကူး အဆၢဒိၣ် 10 အဆၢဖိ 14 နီၤ မၢ်ကူး အဆၢဒိၣ် 10 အဆၢဖိ 14 နီၤ အဝဲစ့ၢ်ကီး ပှၤလၢအကဲဝဲဒၣ်နီၣ်ဂံၢ်ယဲၢ်န့ၣ်နီၤ တခံသၢလွံၢ်ယဲၢ် လံာ်မၢ်ကူး အဆၢဒိၣ် 10 အဆၢဖိ 14 အဝဲစ့ၢ်ကီးန့ၣ်နီၤ မ့ၢ်တၢ်တခါလၢ ပကဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. 10 အဆၢဖိ 14 ဘၣ်ဆၣ်ဒီးယ့ၣ်ၡူးထံၣ်ဝဲဒီးတဘၣ်ဘၣ်အသးဘၣ်, ဒီးစံးဘၣ်အီၤ, ပျဲဖိသၣ်တဖၣ်ဟဲဆူယအိၣ်တက့ၢ်, ဒီးတြီအီၤတဂ့ၤ. အဂ့ၢ်ဒ်အံၤ, ယွၤအဘီဖိမုၢ်ဖိမ့ၢ်ပှၤဒ်န့ၣ်အသိးလီၤ. ဖဲအံၤန့ၣ် တၢ်လၢအပာ်ဖျါထီၣ်ဝဲဒၣ် ကစၢ်ခရံာ်ပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်လၢအမ့ၢ်တၢ်သူၣ်စူၤသးစူၤဘၣ်နီၤ. လၢဖဲမ့ၢ်ကနီၣ်ဂံၢ်လွံၢ်န့ၣ် အိၣ်လီၤတၢ်ဝံသးစူၤဘၣ်နီၤ, တၢ်ဝံသးစူၤ. ဖဲအံၤန့ၣ် တၢ်သူၣ်စူၤသးစူၤ ပမ့ၢ်တဲလၢပယီၤကျိာ်အတၢ်ကတိၤစိၤ သနာကြင်နာခြင်း ဘၣ်နီၤ, သနာကြင်နာခြင်း မ့မ့ၢ်လၢဖဲမ့ၢ်ကတၢ်ဝံသးစူၤန့ၣ် စိတ်ရှည်နီၤ, စိတ်ရှည်သည်းခံခြင်းနီၤ, အခီပညီဒ်န့ၣ် စိတ်ရှည်သည်းခံခြင်း နသးကဘၣ်ထီဒံး, နဘၣ်ဝံသးစူၤဒံးတၢ်ဒ် နဘၣ်ပာ်ဖှိၣ်တၢ်ခံခါန့ၣ်မး စိတ်ရှည်သည်းခံခြင်း ဒီးအခီပညီက့ၤလၢပှၤကညီကျိာ်အီၤန့ၣ် တၢ်ဝံသးစူၤဘၣ်နီၤ. ဒီးအခဲအံၤတခါန့ၣ်လၢအမ့ၢ်တၢ်သူၣ်စူၤသးစူၤန့ၣ် သနာကြင်နာခြင်း ဘၣ်နီၤ, ဘၣ်ဃးလၢ ကရုဏာ ဘၣ်နီၤ, တၢ်အဲၣ်ဒ်န့ၣ်ဘၣ်. ဖဲအံၤန့ၣ် ပထံၣ်ဘၣ်လၢ ပှၤအပျဲၢ်အဘီၣ်သ့ၣ်တဖၣ်န့ၣ် ဒူဝဲဒၣ် ဖိသၣ်သ့ၣ်တဖၣ်အလိၤ, ဒီးနဖိဖိယဖိဖိလီၤ ပကြၢးဒူလီၤ, ထဲလီၤဟဲထီၣ်ဖဲအံၤနာ်က့ဒၣ်နီၤ, ဟဲထီၣ် ဆဲးစိာ် ဂဲၤစိာ် အမျိုးမျိုးနီၤ, မဟါတနွံလီၤ ယဖိခွါဟဲဘါတၢ်လၢအီၤ ယဘၣ်ယိၣ်လၢယဖိခွါန့ၣ် မ့ၢ်ဒိၣ်ထီၣ်န့ၣ် အသုတယံၤဒီးကစၢ်ယွၤလၢတၢ်ဘူၣ်တၢ်ဘါလၢ လုၢ်လၢ်လၢ ကမၤဘူၣ်အသးဒီးကစၢ်ယွၤန့ၣ် ယဂုာ်ကျဲးစၢးကိးအီၤ, ဟါမၢ်တထိၣ်ဖိလီၤ လူၤပသ့ၣ်ထွံၣ်မိၢ်တဒု တၢ်သးက့ၤဘူၣ်က့ၤအ့ၣ်အီၤ ယမၤတသ့, ဘျီယတဲဘၣ်လံဖိ ပကက့ၤအီၤ ယဟံးလီၤယထၢၣ် ပက့ၤလိာ်က့ၤအသး, စးထီၣ်ဖဲန့ၣ် ယတၢ်ဒုးတဘၣ်ဘၣ်, ဘၣ်ဆၣ်ဖဲအံၤန့ၣ် တၢ်လၢအသိၣ်လိက့ၤပှၤဘၣ်နီၤ ဖဲန့ၣ်န့ၣ် ကစၢ်ယ့ၣ်ၡူးန့ၣ် ထံၣ်ဝဲဒီးတဘၣ်ဘၣ်အသးဘၣ်နီၤ အဃိသတးန့ၣ် တဲဘၣ်အပျဲၢ်အဘီၣ်သ့ၣ်တဖၣ် တဲဘၣ်ပဝဲဒၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပှၤသ့ၣ်တဖၣ်အံၤန့ၣ် မ့ၢ်မူခိၣ်အဘီဖိမုၢ်ဖိ စီၤတၢ်သူၣ်စူၤသးစူၤ လၢကစၢ်ခရံာ်အတၢ်မၤအပူၤ တၢ်လၢဖိသၣ်န့ၣ် နကသးစူၤအီၤဂီၢ်ကီဒိၣ်မး ကီကီကီ ပှၤလၢအဖိတအိၣ်ဒီးဒ်န့ၣ် တသ့ၣ်နၢ်ပၢၢ် နာ်က့ပှၤလၢအဖိအိၣ်ဒီးန့ၣ် နဘၣ်ဝံသးစူၤဖိသၣ်န့ၣ် တၢ်တခါအံၤတညီဘၣ်နီၤ ဟးတသ့အခါန့ၣ်တမျိုး ဟးသ့န့ၣ်တမျိုး ကတိၤတၢ်သ့န့ၣ်တမျိုး ဟးသ့ကတိၤတၢ်သ့အီၣ်တၢ်သ့န့ၣ်တမျိုး တုၤလၢမုၣ်ကနီၤဖိသၣ်ခွါန့ၣ်တမျိုး တုၤလၢအဖိအိၣ်ဝၤအိၣ်န့ၣ်တမျိုး အဝဲန့ၣ်န့ၣ် ထဲလီၤဟံၣ်ဖိဃီဖိဒီး မိၢ်ဒီးဖိအတၢ်ဘၣ်ထွဲ မိၢ်ပၢ်ဒီးဖိအတၢ်ဘၣ်ထွဲလီၤ. အန့ၣ်အမျိုးမျိုး ဆိုတော့ တၢ်ဝဲန့ၣ်အဖီခိၣ်န့ၣ် ကစၢ်ခရံာ်အီၤန့ၣ်သိၣ်လိပှၤ သူၣ်စူၤသးစူၤ သနာကြင်နာခြင်းပေါ့နော် ဆိုတော့ မ့ၢ်တၢ်တခါလၢပဝဲလၢပဘၣ်ပသးလၢနီၣ်ဂံၢ်ယဲၢ်သ့ၣ်တဖၣ် ပဝဲလၢပဘၣ်ပသး ယၤန့ၣ် ကြိုက် number five လီၤ. I am five လီၤ. ယမ့ၢ်ပှၤနီၣ်ဂံၢ်ယဲၢ်ဖိလီၤသ့ၣ်တဖၣ်န့ၣ် ပကပာ်သူၣ်ပာ်သးလၢတၢ်ကတိၤအံၤစ့ၢ်ကီးန့ၣ်တက့ၢ်. ဒီးနီၣ်ဂံၢ်ဃု ပှၤလၢ ယၤယကြိုက်နီၣ်ဂံၢ်ဃုလီၤ. ယကွဲးလီၤနီၣ်ဂံၢ်ဃုဝံၤလံ. ကဲန့ၣ်စီၤ ပကဖးသကိး လံာ်လူၤကၣ်အဆၢဒိၣ်10နၤဧၢ, လံာ်လူၤကၣ်အဆၢဒိၣ်10 အဆၢဖိ 30 တုၤလၢ 38 ဖဲန့ၣ် လံာ်လူၤကၣ်အဆၢဒိၣ်10 အဆၢဖိ 30 တုၤလၢ 38. ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, မတၤတဂၤလဲၤလီၤဆူယရူၤၡလ့ၣ် ဆူယရံၤဃိ တၢ်ဆၢကတီၢ်န့ၣ်တအိၣ်လၢၤဘၣ်အဃိသတး ပတဖးလၢၤဘၣ်. ဖဲန့ၣ်ဘၣ်ဃးလၢ ၡၤမရံဖိလၢအဂ့ၤတဂၤအဂ့ၢ် ညါစၢ်လါခွဲးတၢ်လံ, လံာ်လူၤတၢ်ခါကမၣ်လံဧါသၢ, လဲၤမၤဘၣ်နီၣ်ဂံၢ်ဃုခါကမၣ်လံဧါသၢ, တၢ်မၤဂ့ၤတၢ်, တၢ်မၤဂ့ၤတၢ်လီၤ, ယဘၣ်မၤဂ့ၤတၢ်လီၤ. အခဲအံၤန့ၣ် ပမ့ၢ်တဲတၢ်မၤဂ့ၤတၢ်တခါန့ၣ် သ့လဲၣ်ဒိၣ်မးလီၤနီၤ. အခဲအံၤန့ၣ် တၢ်အိၣ်သးနထံၣ် ပှၤဘၣ်ကီဘၣ်ခဲလၢကျဲကပၤ နမ့ၢ်မၤဂ့ၤတၢ်ခါအံၤမ့ၢ် မ့ၢ်အီၤမတၤအဖိလဲၣ်, မ့ၢ်အဂ့ၤဧါ, မ့ၢ်အမိၢ်ကပာ်ပှၤ, ပဘၣ်ဟးစံးစါတၢ်အမျိုးမျိုးနီၤ, တၢ်ဝဲန့ၣ် တၢ်ဝဲန့ၣ်. အဃိသတးဖဲအံၤန့ၣ် ပတတဲအါတၢ်လၢၤဘၣ်, တုၤမ့ၢ်လံာ်လူၤကၣ်10ဝဲအံၤပဖးန့ၣ် ပထိၣ်ဘၣ်တဘျီဃီလီၤ. ကစၢ်ယွၤန့ၣ် သိၣ်ပှၤသီပှၤန့ၢ်လိပှၤ လၢပကသ့ကဲထီၣ်တၢ်မၤဂ့ၤမၤစၢၤ လၢပခိၣ်ပဃၢၤအဂီၢ်, လၢပှၤတဂၤဘၣ်တဂၤအဂီၢ်, ယနာ်လၢပဝဲသ့ၣ်တဖၣ်ဒီးပမူတ့ၢ်လံနီၤ, ပမၤတ့ၢ်လံ. နာ်သက့နီၤ တနံၣ်တလါအံၤ ပမ့ၢ်ဘၣ်ပသးလၢနီၣ်ဂံၢ်ဃုဒီး ပကဆဲးမၤကဒီးတၢ်ဖိဝဲအံၤမ့ၢ်နီၤ, တၢ်ဖိဝဲအံၤလၢပတၢ်အိၣ်မူပူၤ. ဒီးလၢခံတခါ နီၣ်ဂံၢ်နွံ ပှၤလၢအဘၣ်အသးလၢနီၣ်ဂံၢ်နွံနီၤ, တၢ်ကတိၤလၢအမ့ၢ် နီၣ်ဂံၢ်နွံန့ၣ် ပကဟံးဝဲဒၣ် လၢလံာ်တၢမိၤၡ့ အဆၢဒိၣ်ယဲၢ် အဆၢဖိဃုနီၤ, လံာ်တၢမိၤၡ့ အဆၢဒိၣ်ယဲၢ် အဆၢဖိဃု, အဝဲအံၤန့ၣ် ဒီးအဝဲဒၣ်နာ်ယွၤ ဒီးတၢ်ပာ်ကဲအတၢ်နာ်လၢတၢ်တီတၢ်လိၤလၢအဂီၢ်လီၤ. အဝဲအံၤန့ၣ်ဒုးဒီး သိၣ်လိပှၤလၢပဘၣ် ပကတဲလဲၣ် ပဘၣ်စူၢ်ဘၣ်နာ်ကစၢ်ယွၤ ဂၢၢ်ဂၢၢ်ကျၢၤကျၢၤလီၤ. တၢ်စူၢ်တၢ်နာ်န့ၣ် ကဘၣ်မ့ၢ်တၢ်လၢအဂၢၢ်အကျၢၤဝဲဒၣ် လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဝဲမ့ၢ်စ့ၢ်ကီးတၢ်တခါလၢပဒုးသ့ၣ်နီၣ်လိာ်သကိးက့ၤပသးဘၣ်နီၤ. ဘၣ်မနုၤဃိလဲၣ်န့ၣ် ကစၢ်ယွၤ ကစၢ်ခရံာ်လၢပဘါအီၤ, ကစၢ်လၢပသ့ၣ်ညါအီၤန့ၣ် မ့ၢ်ကစၢ်လၢအကြၢးဒီးတၢ်နာ်လီၤ. ပဝဲဒၣ်ပှၤမ့ၢ်ပှၤကညီနာ်ပှၤမ့ၢ်တသ့န့ၣ် မ့ၢ်မး အဝဲန့ၣ်မ့ၢ်ဝဲတီဝဲ. နာ်သက့န့ၣ် ကစၢ်ယွၤလၢပဘါအီၤတဂၤဒုးဒီး အဝဲမ့ၢ်ကစၢ်ယွၤလၢပနာ်အီၤသ့လီၤ. ပနာ်အီၤသ့ကိးဆၢကိးကတီၢ်ဒဲး, ပနာ်အီၤသ့လီၤတံၢ်လီၤဆဲးလီၤ. အဝဲမ့ၢ်တၢ်တခါလၢအသိၣ်လိက့ၤပဝဲလၢအမ့ၢ်ပဘၣ်ပသးလၢနီၣ်ဂံၢ်နွံ ပကသူၣ်လီၤက့ၤပသးလၢတၢ်စူၢ်တၢ်နာ်ဒ်ပၢ်စီၤအၤဘြၤဟၣ်အသိး, နာ်ယွၤလ့ၤတုၤလ့ၤတီၤလီၤ, နာ်ယွၤဂၢၢ်ဂၢၢ်ကျၢၤကျၢၤလီၤ, တၢ်ကွၢ်ဆၢၣ်မဲာ်အိၣ်လီၤ, တၢ်လ့ပစီအိၣ်လီၤ, တၢ်တဘၣ်လီၢ်ဘၣ်စးအိၣ်လီၤ, နာ်သက့န့ၣ် အတၢ်နာ်တဒ်ဝ့ၢ်ဒ်ဂီၤဝဲဘၣ်. ဒီးလၢခံနီၣ်ဂံၢ်ဃိး နီၣ်ဂံၢ်ဃိးန့ၣ် ပကကွၢ်လၢလံာ်ယိၤဟၣ်အဆၢဒိၣ်13 အဆၢဖိ1တုၤလၢ17, အဝဲန့ၣ်ဒုးဒီး ပတဖးစ့ၢ်ကီးလၢၤဘၣ်, ပကမၤလိ ပကဒုးသ့ၣ်နီၣ်လိာ်သကိးက့ၤပသးတဆံးတက့ၢ်စ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ်13, အဝဲအံၤစ့ၢ်ကီးမ့ၢ်တၢ်တခါလၢ ကစၢ်ယွၤ ကစၢ်ခရံာ် သိၣ်လိပှၤလၢ လံာ်စီဆှံအတၢ်မ့ၢ်တၢ်အပူၤ, ပကဟံးက့ၤလံာ်အခီၣ်တဃာ်န့ၣ် လၢ14ဖဲန့ၣ်ဘၣ်နီၤ, ယိၤဟၣ်13 အဆၢဖိ14, 14, 15 ဘၣ်နီၤ, မၤသးဒ်န့ၣ်ဒီး သုသရၣ်ဒီးသုကစၢ်ယွၤအံၤ ယမ့ၢ်သ့ကွံာ်သုခီၣ်ဒီး သုဝဲဒၣ်အံၤ သုဂ့ၤသ့ကွံာ်လိာ်သုခီၣ်သကိးသကိးလီၤ. အဂ့ၢ်ဒ်အံၤသိး သုကမၤတၢ်ဒ်ယမၤသုအသိးဒီး ယဟ့ၣ်နဲၣ်သုလၢတၢ်အဒိအတဲာ်လီၤ. စီၤဖဲန့ၣ်တၢ်လၢ အဟ့ၣ် ကစၢ်ခရံာ်ဟ့ၣ်အဒိအတဲာ်န့ၣ် ဘၣ်ဃးလၢတၢ်ဆီၣ်လီၤသး, တၢ်ဆီၣ်လီၤသးလၢပျၢၤဖိဘီၣ်ဖိ သ့န့ၢ်ခီနီၤ. ဒီးပမ့ၢ်ကွၢ်လၢလံာ်စီဆှံကၠိတနီၤန့ၣ် အဝဲသ့ၣ်တုၤမ့ၢ်လၢအဖျိထီၣ် အကၠိဖိသ့ၣ်တဖၣ်ဖျိထီၣ်လံာ်စီဆှံကၠိန့ၣ် အသရၣ်သမါသ့ၣ်တဖၣ်သ့န့ၢ်အခီနီၤ. တၢ်ရဲၣ်တၢ်ကျဲၤဖိဝဲန့ၣ် ကၠိတနီၤဘၣ်နီၤ, ကၠိတနီၤဒ်န့ၣ် ပထံၣ်ဝဲလၢမၤဝဲဒၣ်, ဘၣ်ဆၣ်ဝဲပကၠိဒ်န့ၣ်တအိၣ်ဘၣ်, တကၠိဒ်န့ၣ်တအိၣ်ဘၣ်. ဘၣ်ဆၣ်ယထံၣ်လၢ အဝဲအံၤန့ၣ်မ့ၢ်တၢ်တခါလၢအပာ်ဖျါထီၣ်တၢ်ပနီၣ်ဘၣ်နီၤ, လၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢခရံာ်ဖိအတၢ်အိၣ်မူသကဲးပဝးမ့ၢ်ဂ့ၤ, ပကသ့ပာ်ဖျါထီၣ်တၢ်အံၤ, ဒီးယတဲတၢ်အံၤဒီးသရၣ်ဟ့ၣ်သါအိၣ်လၢဖဲအံၤဒီးတၢ်မိၣ်န့ၢ်ယသး ယဲန့ၣ်ဆီၣ်လီၤယသး တထါဖိမးတကဲဘၣ်နီၤ, တလဲၤမးဒီးတကဲဘၣ်. လၢပှၤဂၤအဖီခိၣ်ဒုးကဲမး လၢအဝဲအဖီခိၣ်တကဲဘၣ်အံၤ ဒ်န့ၣ်စ့ၢ်မ့ၢ်ဒုးဒီးအိၣ်တပတီၢ်ဒံးနီၤ. အဝဲစ့ၢ်ကီးမ့ၢ်တၢ်တခါလၢ ပဘၣ်ပာ်သူၣ်ပာ်သးမးနီၤ. ယဘၣ်ထီန့ၢ်အီၤတစဲးဖိတစဲးဖိ မ့ၢ်တထီဘၣ်န့ၣ် တသ့ဘၣ်အံၤ အဝဲန့ၣ်ဂ့ၤဧါဆိတဂ့ၤဘၣ်. နာ်က့ နမၤယမၤအံၤ ဒ်န့ၣ်စ့ၢ်မ့ၢ်န့ၣ် ယပာ်အီၤနီၤ, သုဝဲသုပာ်တပာ်ဒုးတဲတဘၣ် မ့မ့ၢ်ယၤန့ၣ် ယပာ်. အဃိသတးန့ၣ် ယဟဲဟီတရါတဘျီ ဆီၣ်လီၤသး ဟံၣ်ဖိဃီဖိဘၣ်မူဒ်အံၤဒ်အံၤဒ် နစ့ဘၣ်ဒၣ် ဒီဖိပၢ်မးတဂ့ၤဆူတနိတဂၤ ဖိသၣ်ကဘၣ်လဲၤတၢ်လီၤ. တၢ်ကီ ဘၣ်တၢ်ဆီၣ်လီၤသးခါတအိၣ်လၢၤဘၣ်, တၢ်အဲၣ်တၢ်ကွံလၢတၢ်တအိၣ်နီတမံၤလၢၤ ဟါမၢ်လၢာ်စီဘၣ်, တၢ်လၢအနုာ်လီၤန့ၣ် တၢ်ကလးဘဲဘီနုာ်လီၤ ထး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 ဒ်သိးလီၤ စဲးသနၢ်လီၤ တဲဝဲဒၣ် အခဲအံၤစိၤဆၢကတီၢ် ပှၤသုးဖိလၢအဖီၣ်စဲးသနၢ်မး တဘျ့ဒဲးသးမါအစဲးသနၢ်တခိၣ်အံၤဘၣ်နီၤ, ခးလီၤတၢ်ပိာ်မးထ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 းလီၤနီၤ, ပိာ်သပှၢ်တၢၢ်ဘၣ်ခီန့ၣ် အဝဲအိးထီၣ်ပသ့ ယတရားဟောချက်တခါလၢ စးပှၤခံဖျၢၣ်ဘၣ် ကနၣ်ဝဲတံၤသူၣ်တံၤသးအံၤ သရၣ်မုၣ်လဲၤဟီတရါ ပဘၣ်ဆီၣ်လီၤသး ပဘၣ်အဲၣ်တၢ် တၢ်အဲၣ် ဟံၣ်ဖိဃီဖိ ပဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဟဲက့ၤလၢဟံၣ်အီၤမးတဂၤတၢ်နီၤ, ဟဲလၢစ့ၣ်ဖီခိၣ်လၢဆီထံသီစ့ၣ်ဖီခိၣ် ကနၣ်ဟီတရါ သိၣ်လီၤသီလီၤ ဘၣ်လီၢ်ဘၣ်စး အထံအငီၢ်တအိၣ်နီတဘီနီၤ, အခွံၣ်တထံၣ်နီတဘီ, နာ်က့က့ၤတုၤလၢဟံၣ်အီၤတဘၣ်နီတဘီ, အဝဲန့ၣ်န့ၣ်အိၣ်လီၤယၤလီၤ. အဃိသတးဒီး အခဲအံၤနာ်က့န့ၣ် ပဟဲဝဲနာ်က့န့ၣ် ပဝဲတနီၤနီၤ ပကစၢ်ဝဲဒၣ်နီၣ်ဂံၢ်ဃိးတခါ ဘၣ်ပသးဒိၣ်မးလီၤ. နာ်က့ဒီး တၢ်လၢကစၢ်ယွၤသိၣ်က့ၤပှၤန့ၣ် တၢ်ဆီၣ်လီၤပသး, တၢ်ဆီၣ်လီၤပသး, ပသုတမ့ၢ်ပှၤလၢယတကဲနီၣ်ဂံၢ်နီတခါဒ်တဘၣ်မၤတဂ့ၤန့ၣ်နီၤ, ပကဘၣ်ကဲအီၤတခါခါလၢဖဲမ့ၢ်က ပဃုထၢပာ်လံဘၣ်နီၤ. ဒီးယနာ်လၢနီၣ်ဂံၢ်လၢပကွဲးဝဲန့ၣ်န့ၣ် ပကပာ်အီၤဒ်အမ့ၢ် ယကဟ့ၣ်က့ၤကစၢ်ခရံာ် လၢတလါညါအံၤ လက်ဆောင် ကစၢ်ခရံာ်မ့ၢ်ဃ့နၤတိၢ်ကလီၢ်တကယၤ နတိၢ်အိၣ်ဧါ, တိၢ်ယဲယတတိၢ်ဘၣ် သုတိၢ်မ့ၢ်အိၣ်ဒုးဟ့ၣ်န့ၣ်နီၤ, လၢမ့ၢ်ဃ့ဘၣ်သုဘၣ်. ဘၣ်ဆၣ်အခဲန့ၣ် ကစၢ်န့ၣ်တဃ့ဘၣ်တၢ်ဒ်န့ၣ်ဘၣ်, ဃ့ဒၣ်ပသးအတၢ်မ့ၢ်တၢ်လီၤ, ပသးအတၢ်လုၢ်လီၤ. စရီ ယသးအတၢ်လုၢ်ကစၢ်ယွၤ, ယသးအတၢ်လုၢ်မ့ၢ်နီၣ်ဂံၢ်ဃိး လၢအမ့ၢ်တၢ်ဆီၣ်လီၤယသးအံၤန့ၣ် ယလုၢ်ထီၣ်ဆူနၤလီၤ. ဘၣ်ဃိန့ၣ် ပကဝံတၢ်ဆီၣ်လီၤသးန့ၣ် ကိးနံၤဒဲးနီၤ, ယၤဒ်တကဲနီၣ်ဂံၢ်ဃိးဘၣ်. ပှၤဂၤမ့ၢ်ကဲကဲနီၤ, ယၤဒ်တကဲ ယမၤတန့ၢ်အီၤ, ယဂုာ်ကျဲးစၢးမး ယဂုာ်ကျဲးစၢးနီၤ. ဒီးနီၣ်ဂံၢ်ခွံ, နီၣ်ဂံၢ်ခွံလီၤ. နီၣ်ဂံၢ်ခွံန့ၣ် ပကကွၢ်လၢ လံာ်တၢ်ကတိၤဒိ ဆၢဒိၣ် 4 အဆၢဖိ 23 အဝဲမ့ၢ်စ့ၢ်ကီး တၢ်တခါလၢပတိၢ်ရူးအီၤဒၣ်ရှးလီၤ. ပတိၢ်ရူးအီၤဒၣ်ရှးဒီး အပၢပှၤဒၣ်ရှးဒီး အဟးဖျိးကျဲဒၣ်ရှးစ့ၢ်ကီးလီၤ. လံာ်တၢ်ကတိၤဒိ ဆၢဒိၣ် 4 အဆၢဖိ 23 မ့ၢ်စ့ၢ်ကီးတၢ်တခါလၢ ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. မ့ၢ်စ့ၢ်ကီးတၢ်တခါလၢအဟ့ၣ်ဂံၢ်ဟ့ၣ်ဘါပှၤစ့ၢ်ကီးန့ၣ်လီၤ. လၢနပၢတၢ်ခဲလၢာ်အဖီခိၣ်န့ၣ် ပၢနသးတက့ၢ်. တၢ်နနီၢ်ခိနီၢ်သးန့ၣ် ဆဲးနွဲၣ်အသးလီၤ. နာ်က့န့ၣ် တၢ်အကံၢ်အလဲန့ၣ် အိၣ်ဒၣ်သးဝဲအံၤလီၤ. သးဝဲအံၤလီၤ. နပၢမ့ၢ်န့ၣ်န့ၣ် နကိာ်ပူၤန့ၣ် ကွံာ်သးလီၤ. နပၢမ့ၢ်န့ၣ်န့ၣ် နမဲာ်ချံနာ်က့ ကွံာ်သးလီၤ. နပၢမ့ၢ်န့ၣ်န့ၣ် နနၢ်နာ်က့န့ၣ် တအၢလိၤလီၤ. နာ်က့န့ၣ် ခီဖျိလၢပတပၢတၢ်ဖှဲန့ၣ်လီၤ. ပတပၢတၢ်ဖှဲန့ၣ် အဃိသတးန့ၣ်ဒီး တၢ်လၢအဟဲထီၣ်ထီၣ်န့ၣ် အတပၢၤပှၤလၢၤနီတခါဘၣ်ဘၣ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢ ပဒုးသ့ၣ်နီၣ်လိာ်သကိးက့ၤပသးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး နီၣ်ဂံၢ် 1 တုၤ 9 န့ၣ် ပဃုထၢလံ. ဒ်သိးဖဲမုၢ်ကၢ ယတဲသုဝဲသုဃုထၢလံ, သုကွဲးဝံၤလံဘၣ်. ပကွဲးမ့ၢ်ဝံၤဘၣ် ပကလ့ၣ်လီၤအီၤနီၤ, ပကလ့ၣ်လီၤအီၤဘၣ်ဒ်ဒီး ခဲကပကဘါထုကဖၣ်ဘၣ် ပကလုၢ်ထီၣ်လၢကစၢ်ယွၤ, ဒီးသု ပကမူသကိးဘၣ်နီၤ, ပကမူသကိး ပကဂုာ်ကျဲးစၢးသကိးလၢလၢပှဲၤပှဲၤပူၤန့ၣ်နီၤ. ပကလ့ၣ်ထီၣ်အီၤဘၣ်ဒ်န့ၣ် ပသရၣ်မုၣ်ဖီကဘိၣ်ကထၢန့ၢ်ပှၤလၢ အန့ၣ်တၢ်တိာ်ထၢၣ်တၢ်မၤဘူၣ်ဖီဘၣ်ဒ်ဒီး ခဲကဘၣ်ပကဃ့မ့ၢ် နီၣ်ဂံၢ်ထဲလဲၣ်တံၢ်, နီၣ်ဂံၢ် 1 န့ၣ် 1 ကရံၣ်သူး 13, 13 အဆၢဖိ 13 ဘၣ်နီၤ. နီၢ်နီၢ်ဒ်ဒီး 13 ဒီတဆၢဒိၣ် ပမ့ၢ် ပတိၢ်န့ၢ်အီၤမ့ၢ်န့ၣ်ဒ်ဒီး ဂ့ၤဒိၣ်ဒၣ်တၢ်န့ၣ်နီၤ, ဂ့ၤဒိၣ်တၢ် နာ်က့န့ၣ်ကီး လၢအနံၣ်ဆိးဖိန့ၣ် ပဃုက့ၤလၢ 13 13 ဘၣ်နီၤ. တၢ်အဲၣ်တၢ်ကွံန့ၣ် ကျၢၤဘၢတၢ်ခဲလၢာ်လီၤ. ထဲလီၤ ပမ့ၢ်ဆိကမိၣ်ကွၢ်လီၤ ထဲလီၤကစၢ်ယွၤအတၢ်အဲၣ်န့ၣ် လၢပှဲၤလံန့ၣ် ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်ဝံသးစူၤပှၤ, ကစၢ်ယွၤအတၢ် ဆီၣ်လီၤအသးလၢပဂီၢ်, ကစၢ်ယွၤအတၢ် ဟ့ၣ်လီၤအသးလၢပဂီၢ်, ကစၢ်ယွၤအတၢ်ကီၤသူၣ်ကီၤသးလၢပဂီၢ် အဝဲအံၤန့ၣ် လၢပှဲၤခဲလၢာ်လီၤ. လၢပှဲၤခဲလၢာ်ခဲဆ့န့ၣ် မ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးက့ၤပသးစ့ၢ်ကီးန့ၣ်လီၤ. လၢမုၢ်ဂၤနံၤအံၤန့ၣ် ယမၤဝဲဒၣ် topic ဖိဝဲအံၤလီၤ. နာ်က့န့ၣ် ယမၤတမျိုး, ယမၤတမျိုး ဆိုတာ သးတၤသၣ်ခွံဖျၢၣ်န့ၣ် ယကွဲးလီၤ ဘျီဃီန့ၣ် ပဖီၣ်မဲတဂၤတလ့, ဘျီတၢ်လၢပမၤန့ၢ်, ယညါ အညါဖီပသ့ၣ်မိၢ်တဲ သးတသးပ့ၤနီၣ်နီတဘျီဘၣ်, သးပာ်ဃာ်လၢ သး ထါသးဝံၣ်အပူၤထီဘိ, လၢမုၢ်ဂၤနံၤန့ၣ် အဝဲဖီၣ်ဝဲန့ၢ်ဝဲဒၣ်တၢ်မၤဂ့ၤတၢ်, ဒီးအဝဲနာ်က့ဒီးမူဝဲသပှၢ်ကတၢၢ်လီၤ. မၤဝဲသပှၢ်ကတၢၢ်လီၤ. မၤဂ့ၤမၤဘျုးလၢတၢ်အိၣ်ဖှိၣ်တၢ်ဖံးတၢ်မၤ လၢပဒီပုၢ်ဒီဝဲၢ်လၢဟဲအိၣ်သကိး, ဟဲကွၢ်ထွဲဝဲ, ဘၣ်ဃးဒီးဃးဝဲ, ဘၣ်ကလးဒီးကလးဝဲ, နာ်က့န့ၣ် တၢ်ဝဲအံၤန့ၣ် သးအခီၣ်ဆံးလၢအိၣ်သူၣ်လီၤလၢအပူၤ တၢ်မၤဂ့ၤတၢ်ဝဲအံၤန့ၣ် ဂုာ်ကျဲးစၢး မၤဝဲဘၣ်. ယဲမုၢ်ဂၤနံၤန့ၣ် ယဖီၣ်န့ၢ်တၢ်ဝံသးစူၤ, နာ်က့န့ၣ် ယဝံသးစူၤအီၤတဘျီဘျီ ဟဲလီၤတၢ်ဖးလၢ်တဘျီဘျီ ယတီၢ်လီၤတဘျီဘျီ လီၤတဘျီဘျီ, နာ်က့န့ၣ် အတီၢ်လီၤအသး ကၢ်စဲး အလီၤတၢ်ဖးလၢ်အါဒိၣ်ဒံး လၢယၤယၤတဂၤလီၤဘၣ်နီၤ. အဝဲန့ၣ် ပတၢ်ဂံၢ်စၢ်ဘါစၢ်ဘၣ်. ဆိုတော့ တနံၤတဒါအံၤန့ၣ် ယတမၢသုဖီၣ်မဲလၢၤဘၣ်န့ၣ် ယမၢလၢသုဃုထၢဟီ, တၢ်လၢသုကၠဲးကတၢၢ် နံပါတ်လၢသုကၠဲးကတၢၢ် အဝဲန့ၣ် ယနာ်လၢသုကၠဲးကတၢၢ်န့ၣ် သုဃုထၢဝံၤလံ. ဒီးသုဃုထၢဝဲန့ၣ်အဖီခိၣ်န့ၣ် ယနာ်လၢကစၢ်ယွၤန့ၣ် ကတိၤက့ၤတၢ်ဒီးသုလံ. ပဝဲတနီၤနီၤဒီး ပကကၠဲးတဂၤတမျိုးဘၣ်နီၤ. ဘၣ်ဆၣ် နီၤနီၤန့ၣ် တၢ်ခွံဖျၢၣ်န့ၣ် အိၣ်ဒၣ်တၢ်တဖျၢၣ်ဃီလီၤ. တၢ်ခွံဖျၢၣ်န့ၣ် အိၣ်ဒၣ်တဖျၢၣ်လီၤ. ဘၣ်ဆၣ်အိၣ်လီၤ ပခွဲးက့ၤအဖးဘၣ်, ပခွဲးက့ၤအဖးခီဖျိလၢဒ်သိးလၢပမၤအီၤကထီၣ်ဘးဟီ. နီၤနီၤန့ၣ် နမ့ၢ်သးဒီးလီၤတၢ်အဲၣ်တၢ်ကွံတဖျၢၣ်န့ၣ် လၢပှဲၤတၢ်အဂၤဒၣ်န့ၣ် ဟဲပိာ်ထွဲထီၣ်အခံလီၤ. နမ့ၢ်သးထီၣ်လီၤ တၢ်ဝံသးစူၤဖိတဖျၢၣ်နာ်က့န့ၣ် တၢ်အဂၤန့ၣ် လၢပှဲၤလီၤ. ဆိုတော့ တၢ်ခွံဖျၢၣ်န့ၣ် အိၣ်ဒၣ်တဖျၢၣ်ဃီလီၤ, တဖျၢၣ်ဃီလီၤ. ဘၣ်ဆၣ်န့ၣ် ပခွဲးက့ၤအပတီၢ်ဒ်အံၤန့ၣ် ဒ်သိးလၢအဖျၢၣ်ဖိလၢပမၤန့ၢ်ဖိအီၤန့ၣ် ပကမူအီၤ ပကထီၣ်ဘးအီၤအဂီၢ်ဒုဒီး ပသူၣ်လီၤက့ၤပသးလၢ တၢ်ဒုၣ်တၢ်အီၣ်တၢ်ဆၢကတီၢ်အံၤအဖီခိၣ် ဒီးပဟံးန့ၢ်က့ၤ တၢ်ဆၢကတီၢ်ဖိဝဲအံၤဘၣ်နီၤ. အဃိသတးန့ၣ်ဒီးလၢတနံၤညါအံၤ လၢပတၢ်ဟဲအပူၤန့ၣ် ကစၢ်ယွၤဒုးဟ့ၣ်ပှၤတၢ်အါမးလီၤ. ကစၢ်ယွၤဟ့ၣ်ပှၤတၢ်န့ၣ် ပဂုၢ်တဘၣ်ဘၣ်, ပတဲနာ်က့တကတၢၢ်ဘၣ်, အလၢာ်နာ်က့တအိၣ်ဘၣ်. ဘၣ်ဆၣ် စးထီၣ်လၢတနံၤအံၤယၤ နီၢ်မူလ့ ယကဟ့ၣ်က့ၤခရံာ်အိၣ်ဖျဲၣ်လၢ တၢ်ဖိဝဲအံၤလီၤ. ဒီးတမ့ၢ်ထဲလၢခရံာ်အိၣ်ဖျဲၣ်ဘၣ်, တုၤလၢကစၢ်ယွၤကပာ်မူဒံးယၤ ဆူညါဆူညါစ့ၢ်ကီးန့ၣ် တၢ်ဖိဝဲအံၤန့ၣ် ကမ့ၢ်က့ၤတၢ်လၢအသူၣ်လီၤအသးလၢယပူၤန့ၣ်လီၤ. ထဲတမံၤဒ်န့ၣ် တၢ်ခွံဖျၢၣ်န့ၣ် အိၣ်ဒၣ်တဖျၢၣ်ဃီန့ၣ် မ်ပသုတသးပ့ၤနီၣ်တဂ့ၤန့ၣ် အဝဲမ့ၢ်တၢ်တခါလၢပဒုးသ့ၣ်နီၣ်လိာ်သကိးက့ၤပသး လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးဒီး လၢ တောင်း prayer နာ်က့န့ၣ် လံာ်စီဆှံလၢယဖးတ့ၢ်အီၤ လၢလံာ်ယဃ့းစက့လး 18 အဆၢဖိ 31 ကွံာ်တ့ၢ်ကွံာ်သုတၢ်ကမၣ်လၢသုမၤကမၣ်, ဒီးမၤအိၣ်ထီၣ်သုသူၣ်သီသးသီတက့ၢ်. အဝဲအံၤန့ၣ် မ့ၢ်ပမၤရှဲ ဒ်သိးလၢဖဲမုၢ်ကတၢတပတီၢ်လီၤ တၢ်ကတိၤလၢညါ ပမၤရှဲမၤပျီ ပခွဲးရှဲခွဲးပျီတၢ်ဝံၤလၢာ်လံ. ဝံၤလၢာ်အဆၢကတီၢ်န့ၣ်ဒီး ပသူၣ်လီၤက့ၤ ပဒုးအိၣ်ထီၣ်က့ၤ အခန်းဖိတခန်းလၢကစၢ်ယွၤ ကစၢ်ခရံာ်ကဟဲအိၣ်ဖျဲၣ်ထီၣ်, ဒီးဖဲန့ၣ်န့ၣ် ပသၢနုာ်န့ၢ်အီၤတၢ်သူတၢ်သၣ်ဖိလၢဖဲမုၢ်ကပမၤန့ၢ်ဝဲဒၣ် တၢ်သူတၢ်သၣ်ဝဲန့ၣ် ဒီးပကဟ့ၣ်လၤဟ့ၣ်ကပီၤက့ၤ လၢကစၢ်ယွၤအအိၣ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသး ဒီးတၢ်မၤလိ တမ့ၢ်တၢ်မၤလိအပတီၢ်ဘၣ်ဘၣ်နီၤ, တၢ်ဒုးသ့ၣ်နီၣ်လိာ်သကိးက့ၤပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ပဃ့ဘါထုကဖၣ် တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ပှၤတၢ်အါမး, တၢ်လၢပလိၣ်ဘၣ်, တၢ်လၢပသးလီဘၣ်, တၢ်လၢပတဃ့နၤဒၣ်လဲာ်န့ၣ် နမ့ၢ်ပၢ်လၢအိၣ်ကတဲာ်ကတီၤတၢ် အိၣ်ကတဲာ်ကတီၤဝဲတၢ်ဆိၣ်ဂ့ၤ လၢပဝဲကိးဒံနီၢ်ဂၤဒဲးအဖီခိၣ်လၢလၢပှဲၤပှဲၤအဃိဒီး ပစံးဘျုးဘၣ်နၤဒိၣ်မး, ဒီးတနံၤညါအံၤစ့ၢ်ကီးန့ၣ် ဒ်အမ့ၢ် တၢ်ဒုၣ်တၢ်အီၣ်တၢ်ထုကဖၣ် တၢ်ဟဲလၢကစၢ်ယွၤအဂီၢ် ထံလၢတၢ်ပီၢ်ယၢ်လီၤက့ၤပသးလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် တၢ်တတၢၢ်တနါ တၢ်သံၣ်သူမီၢ်ကျၢ်ခဲလၢာ်ခဲဆ့န့ၣ် ပဟဲဂၢ်လီၤလၢကစၢ်ယွၤအဂီၢ်ထံး, ဒီးပအဲၣ်ဒိးအိၣ်မူက့ၤလၢတၢ်အိၣ်မူလၢအပှဲၤဒီးတၢ်အိၣ်မူလၢအသီ, တၢ်အိၣ်မူလၢအခရံာ်အပူၤ, တၢ်တ့လၢအသီ, အဃိန့ၣ်ဒီး ပဟဲလၢကစၢ်ယွၤအဂီၢ်ထံးလၢတၢ်မၤသီထီၣ်က့ၤ ပနီၢ်ခိနီၢ်သး ပတၢ်ဆၢကတီၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. ဒီးလၢပဟဲဆၢကတီၢ်စးထီၣ်လၢဂီၤထၢၣ်သၢတၢ်ဘါ, ဒီးတကတီၢ်ဘၣ်တကတီၢ်အိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ် အတၢ်သိၣ်လိပှၤ, အတၢ်နဲၣ်လိပှၤ, အတၢ်ဟ့ၣ်ဂံၢ်ဟ့ၣ်ဘါပှၤ, အတၢ်တိၢ်တံၢ်ပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤ, ဒီးကတီၢ်ဒီးနၣ်ရံၣ်အံၤစ့ၢ်ကီးတၢ်မၤလိသကိး ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် ပမ့ၢ်ကွၢ်န့ၣ် သးအတၤသၣ်ခွံဖျၢၣ်အံၤန့ၣ် ပဖးအီၤအလိၣ်ဘၣ်လီၤ. ပတူၢ်ရူးအီၤအလိၣ်ဘၣ်လီၤ. နာ်သက့န့ၣ် ပတၢ်အိၣ်မူအီၤန့ၣ် အလိၣ်တဘၣ်နီတဘျီဘၣ်. အဃိန့ၣ်ဒီး ပဘၣ်မၤလီၤတံၢ်ပသးတဘျီဘၣ်တဘျီ, ပဘၣ်မၤသ့ၣ်နီၣ်က့ၤပသးတဘျီဘၣ်တဘျီ, ဒီးပဝဲပှၤကညီန့ၣ် ပတၢ်ဂံၢ်စၢ်ဘါစၢ်အဒိၣ်ကတၢၢ်န့ၣ် မ့မ့ၢ်ယွၤအကလုၢ်ကထါလၢ ကမူဒီးကမၤဂ့ၤပှၤန့ၣ် ပသ့ၣ်သးပ့ၤနီၣ်အီၤထီဘိထီဘိလီၤ. မ့မ့ၢ်တၢ်လၢအတမၤဂ့ၤပှၤန့ၣ် ပသ့ၣ်နီၣ်အီၤထီဘိထီဘိစ့ၢ်ကီးန့ၣ်လီၤ. အဃိဒီးပၢ်ဧၢ, ဝံသးစူၤပျၢ်ပှၤတက့ၢ်. ဒီးကတီၢ်ဒီးနၣ်ရံၣ်အံၤစ့ၢ်ကီး နီၣ်ဂံၢ်ဖိလၢပကွဲးအီၤအံၤန့ၣ် ပလုၢ်ထီၣ်ဆူနၤလီၤ. နီၣ်ဂံၢ်ဖိအလီၢ်ခံန့ၣ် ပာ်ဃုာ်စ့ၢ်ကီးဒီး ယွၤအကလုၢ်ကထါတၢ်မ့ၢ်တၢ်တီလၢအသိၣ်လိပှၤလီၤ. တၢ်အံၤအဖီခိၣ်န့ၣ် ပကမူကထီၣ်ဘးအဂီၢ်န့ၣ် လၢပဂံၢ်ပဘါန့ၣ် ပသ့ၣ်ညါလီၤ. လ့တက့ၤထီၣ်ဘးတသ့ဘၣ်. အဃိဒီးကစၢ်ယွၤဧၢ, ဝံသးစူၤ မၤလၢမၤပှဲၤက့ၤပှၤခီဖျိလၢနကလုၢ်ကထါတၢ်မ့ၢ်တၢ်တီ, ဒီးကတိၤတၢ်ဒီးပှၤ ခီဖျိသးမုၢ်စီဆှံအတၢ်ကပၢပၢၤပှၤအံၤန့ၣ် ကအိၣ်ဝဲဒၣ်လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအပူၤ, ကိးဒံနီၢ်ဂၤဒဲးအလိၤ, ကအိၣ်စ့ၢ်ကီးလၢပဟံၣ်ပူၤဃီပူၤ, ကအိၣ်စ့ၢ်ကီးလၢပတၢ်အိၣ်ဖှိၣ်ပူၤ, ကအိၣ်စ့ၢ်ကီးလၢပထံပကီၢ်အပူၤ, ကအိၣ်စ့ၢ်ကီးလၢပှၤကိးကလုာ်ကိးဒံနီၢ်ဂၤဒဲးအလိၤ, ကအိၣ်စ့ၢ်ကီးလၢယွၤအပှၤဂီၢ်မုၢ်လၢအိၣ်မူသးဝးကိးဒံနီၢ်ဂၤဒဲးအလိၤ, ကန့ၢ်ကသ့အဂီၢ်န့ၣ် ပၢပၢၤပှၤဆိၣ်ဂ့ၤပှၤ, ပနၣ်ရံၣ်ပဆၢကတီၢ်တၢ်ခဲလၢာ် ပဒိးပၢဒိးအးလီၤပသးဆူနၤ, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤဒီးပစံးဘျုးက့ၤနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤန့ၣ်လီၤ. စံးဘျုးဘၣ်ပမိၢ်ပဒီပုၢ်ဝဲၢ်ပိာ်မုၣ်ကရၢသ့ၣ်တဖၣ် လၢတၢ်တီခိၣ်ရိၣ်မဲန့ၢ်ပှၤလၢတၢ်ဘူၣ်တၢ်ဘါအကတီၢ်အဃိန့ၣ်လီၤ. ဒီးတၢ်ဆၢကတီၢ် 12 နၣ်ရံၣ်တုၤလၢ 1 နၣ်ရံၣ်န့ၣ် ကမ့ၢ်ဝဲဒၣ်ပၢ်သ့ၣ်တဖၣ်ဟံးန့ၢ်က့ၤတၢ်ဆၢကတီၢ်လီၤ. ဒီးကမ့ၢ်ဝဲဒၣ်မုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. တနံၤညါအံၤ ပအိၣ်ဒီးပၢ်သ့ၣ်တဖၣ်လၢပကမၤသကိးတၢ် ဒီးပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါန့ၣ် ကမ့ၢ်ဝဲဒၣ်ပတံၤသရၣ် Diamond ဒီးပှၤလၢကဘါထုကဖၣ်တၢ်လၢပှဲၤ လၢပှၤခဲလၢာ်အဂီၢ်န့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်ဖိစၢၤ ပှဲၤခွါ ပှဲၤစၢ်န့ၣ်လီၤ. ဒီးခဲကၢၢ်လၢတၢ်ထုကဖၣ်အိးထီၣ်န့ၣ်ဒီး ပတံၤစတဲတူပၢ် အဝဲဒၣ်ကဘါထုကဖၣ် ဒီးကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ် ဒီးပကအိၣ်စ့ၢ်ကီးဒီးပၢ် တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. အမ့ၢ်ဝဲတၢ်ဘိးဘၣ်သ့ၣ်ညါဆိန့ၣ်လီၤ. အဃိဒီး ပကွဲမုာ်ဘၣ်စ့ၢ်ကီးပၢ်သ့ၣ်တဖၣ်လၢ အိၣ်ဒီး တၢ်တီခိၣ်ရိၣ်မဲဟံးန့ၢ်မူဒါသ့ၣ်တဖၣ်မး ပကဟဲထီၣ်ဆ့ၣ်နီၤသကိးလၢ စိမိၤခိၣ် ယကဖးထီၣ်ကစၢ်အကလုၢ်ကထါ တၢ်မ့ၢ်တၢ်တီတတီၤ မ့ၢ်ဝံၤဒီး ပတံၤစတဲတူပၢ် အဝဲဒၣ်ကဘါထုကဖၣ် ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်န့ၣ်လီၤ. အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်ထီၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိၤစိၤဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. ခဲအံၤန့ၣ် ပကလဲၤလၢတၢ်ထုကဖၣ် ကွဲမုာ်ကစၢ်ယွၤလၢပတံၤစတဲထူပၢ်န့ၣ်လီၤ. ပဃ့ဘါထုကဖၣ်. ပပၢ်သးဘိစီဆှံယွၤလၢမူခိၣ်ဧၢ, ပစံးဘျုးစံးဖှိၣ်ဘၣ်နၤဒိၣ်မး လၢနဒုးချုးန့ၢ်ဒံးပှၤ လါတလါညါအံၤဒ်အမ့ၢ်ခရံာ်အိၣ်ဖျဲၣ်အလါအဃိဒီး, တနံၤညါအံၤဒ်အမ့ၢ် တၢ်ပာ်ပနီၣ်ဝဲဒၣ်လၢတၢ်ဒုၣ်တၢ်အီၣ်တၢ်ဘူၣ်တၢ်ဘါ တၢ်ရ့လိာ်မုာ်လိာ်သး, ဒီးခဲကနံၣ်အံၤ ပဟဲအိၣ်ဘၣ်လၢနတၢ်လုၢ်ဟံၣ်ပူၤ, ဒီးပဝဲလၢအဟဲကိးဒံကိးနီၢ်ဒဲး, ပသ့ၣ်ညါလၢနမ့ၢ်ကစၢ်တဂၤလၢ အအဲၣ်ပှၤဆိၣ်ဂ့ၤပှၤ, ဒီးဒုးအိၣ်မူပှၤ, ပအိၣ်မူလဲၤခီဖျိဘၣ်လၢနတၢ်အံးတၢ်ကွၢ်နတၢ်ပၢတၢ်ဆှၢ, မုၢ်နံၤမုၢ်သီလၢအပူၤကွံာ် ပမ့ၢ်အိၣ်မူ ဖဲပသးလူၤဖဲပသးမၤဖဲပသးဘၣ်ဆၣ်သနာ်က့ဒီး, နမ့ၢ်ကစၢ်တဂၤလၢအဲၣ်ပှၤ, အံးလီၤကွၢ်လီၤပှၤ ပၢဆှၢကရံၣ်ပှၤ, ဟ့ၣ်ဒံးပှၤနီၢ်ခိတၢ်ဂံၢ်တၢ်ဘါတၢ်စူၢ်ချ့, ဒီးမုၢ်ဆါလီၤဆၢကတီၢ်န့ၣ်ခဲကနံၣ်စ့ၢ်ကီး, ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢပကမၤလၤကပီၤဘၣ်နၤ, ခီဖျိလၢတၢ်ဘူၣ်သကိးဘါသကိးအဃိဒီးပစံးဘျုးနၤလီၤ. ဆၢကတီၢ်န့ၣ်ခဲကနံၣ်အံၤ, ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဘၣ်မၤလၤကပီၤနၤအဆၢကတီၢ်အဃိဒီး, ကစၢ်ဧၢ, ဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ် မၤလၤကပီၤနၤလၢဆၢကတီၢ်န့ၣ်ခဲကနံၣ်အံၤ, ပတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, စးထီၣ်လၢအခီၣ်ထံးဃၢၤသးကတၢၢ်, ကလဲၤသးဂ့ၤဂ့ၤဘၣ်ဘၣ်, ဒီးတၢ်ထုကဖၣ်စီဆှံလၢအဘၣ်တၢ်ဆၢထီၣ်အီၤ, ကစၢ်ကလုၢ်ကထါလၢအဘၣ်တၢ်ဟ့ၣ်ခီဟ့ၣ်နီၤလီၤပှၤ, ဒီးတၢ်သူၣ်ဝံၣ်သးဆၢ တၢ်အဖျၢၣ်ဖိသ့ၣ်တဖၣ် ကမ့ၢ်တၢ်လၢအကဲဘျုးကဲဖှိၣ်ကဲဂံၢ်ကဲဘါဒၣ်ဝဲလၢပဝဲ လၢအဟဲလၢနတၢ်လုၢ်ဟံၣ်ပူၤကိးဒံကိးနီၢ်ဒဲးအဂီၢ် ကသ့ဒၣ်ဝဲအဂီၢ်န့ၣ်, သူၣ်ဝံၣ်သးကညီၤပှၤဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဒ်နဆိၣ်ဂ့ၤတ့ၢ်လံပှၤလၢအဂီၢ် တုၤလၢဆၢကတီၢ်နၣ်ရံၣ်ခဲကနံၣ်အသိးဒီး, တုၤလၢဆၢကတီၢ်နၣ်ရံၣ်လၢအအိၣ်လီၤတဲာ်, တုၤလၢတၢ်ပာ်စီဆှံလီၤသးအဆၢကတီၢ်, ပလိၣ်ဘၣ်စ့ၢ်ကီးကစၢ်လၢကအံးလီၤကွၢ်လီၤပှၤ, ကဟုကယာ်ပှၤ ကဟ့ၣ်ပှၤနီၢ်ခိနီၢ်သးတၢ်ဂံၢ်တၢ်ဘါ, တၢ်လၢပနၢ်ဟူအီၤ ကကဲထီၣ်နီၢ်ခိနီၢ်သးတၢ်ဂံၢ်တၢ်ဘါတၢ်စူၢ်က့ၤအလၢပှဲၤလၢပပူၤ, တဂၤဘၣ်တဂၤကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤပှၤဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဒ်န့ၣ်အသိး ပတၢ်ဘူၣ်ထီၣ်ဘါထီၣ်နၤလၢဆၢကတီၢ်န့ၣ်ခဲကနံၣ်အံၤ, တၢ်ပီးတၢ်လီလၢပကသူအီၤလၢအမ့ၢ်မ့ၢ် ဖးဆါသ့ၣ်တဖၣ်န့ၣ် ကအံးလီၤကွၢ်လီၤပှၤ, ဒုးပူၤဒုးဖျဲးစ့ၢ်ကီးလၢတၢ်ဟးဂူာ်ဟးဂီၤ, ဒီး ပှၤလၢ ဒိးန့ၢ်ပှၤတၢ်ဂီၤ, ဒီး ရၤလီၤန့ၢ်ပှၤတၢ်ကစီၣ်, ဒီးဒ်န့ၢ်ပှၤတၢ်သ့ၣ်တဖၣ်, ကစၢ်ဧၢ, ဟ့ၣ်ဘၣ်နီၢ်ခိနီၢ်သးတၢ်ဂံၢ်တၢ်ဘါတၢ်စူၢ်က့ၤလၢတၢ်မူ, တၢ်လဲၤကဒီးတၢ်ခါဆူညါ မၤလၢပှဲၤန့ၣ်စ့ၢ်ကီးအတၢ်တိာ်တၢ်မုၢ်လၢ်တဂၤဒီးကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပ လၢမုၢ်ဆါလီၤဆၢကတီၢ်န့ၣ်ခဲ ပဝဲလၢအဘူၣ်သကိးဘါသကိးနၤလၢတၢ်လီၢ်အါပူၤအါတီၤ မုၢ်နံၤမုၢ်သီနၣ်ရံၣ်တၢ်ဆၢကတီၢ် မ့ၢ်တဒ်သိးဘၣ်ဆၣ်သနာ်က့ဒီး ပဆၢဂ့ၤဆၢဝါလိာ်ပသး တၢ်ဆိၣ်ဂ့ၤတမံၤဃီ မ်ကလီၤဘၣ်ဒၣ်ဝဲလၢပဝဲကိးဒံကိးနီၢ်ဒဲး လၢကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤပှၤဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပပၢ်ကစၢ်ယွၤဧၢ, နၣ်ရံၣ်ဒီးတၢ်ဆၢကတီၢ်လၢအအိၣ်လီၤတဲာ်ပဒိးအီၤလီၤလၢ နစုပူၤလၢလၢဆ့ဆ့နီၤ, သူပှၤဘီပှၤ ပျၢ်ဘၣ်ပတၢ်ဂံၢ်စၢ်ဘါစၢ် တူၢ်လိာ်ဒိကနၣ်ပတၢ်ဃ့, ပဃ့ခီဖျိနဖိခွါယ့ၣ်ၡူးခရံာ်သးဘိမံၤအဃိန့ၣ်လီၤ. တၢ်ဒိၣ်တၢ်ထီကတၢၢ် ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်စံးထီၣ်ပတြၢၤသုပကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. ဖဲထါသးဝံၣ်အသီ နီၣ်ဂံၢ် 533 န့ၣ် အိၣ်ဒီးခရံာ်အိၣ်ဖျဲၣ်တၢ်သးဝံၣ်လၢအခိၣ်တီမ့ၢ်ဝဲဒၣ် တၢ်သးဝံၣ်မံဖိသၣ်, တၢ်သးဝံၣ်မံဖိသၣ်, ထါအသီ နီၣ်ဂံၢ် 533, အိၣ်ဝဲဒၣ်ခံဆၢလီၤ. ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးလၢတၢ်သးတဖျၢၣ်ဃီန့ၣ်တက့ၢ်. ထါအသီ 533 တၢ်သးဝံၣ်မံဖိသၣ်. လၢစီၤပၤတၢ်ဝ့ၤဝ့ၤ, ဖိသၣ်ယ့ၣ်ၡူးအိၣ်ဖျဲၣ်ထီၣ်, လီၤအဲၣ်လီၤကွံမး, မ့ၢ်ဝဲဖိသၣ်ယ့ၣ်ၡူး, မူခိၣ်ကလူးသးဝံၣ်, လၢကပီၤဘၣ်ပၢ်ယွၤ, မ်တၢ်မုၢ်လၢဟီၣ်ခိၣ်, တၢ်ဘၣ်ပှၤကညီသး, ယွၤဖိခွါဟဲလၢထါ, လၢယွၤအဒုးအစီၤပူၤ, ဒ်ကအဲၣ်လိာ်သး, ယွၤတၢ်အဲၣ်လီၤလၢမၤ, ဆၣ်လၢမူခိၣ်သးဝံၣ်, ယွၤတၢ်အဲၣ်လီၤလၢမၤ, ဆၣ်လၢမူခိၣ်သးဝံၣ်, ယွၤတၢ်အဲၣ်လီၤလၢမၤ. တၢ်ဘျုးလီၤ. စံးဘျုးဘၣ်ဖံဖံ, ဒီးစံးဘျုးက့ၤယွၤအပှၤမုၣ်ကိးဂၤဒဲးန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ဟံးန့ၢ်သကိး, ဒီးတၢ်မၤလိသကိးကစၢ်အကလုၢ်ကထါတၢ်မ့ၢ်တၢ်တီ, ခီဖျိလၢပတံၤသရၣ်တၢ်မုၢ်ဒံန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢပှဲၤပှဲၤ ဆူပတံၤသရၣ်အစုပူၤ လၢကိးသကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ခုစံးဘျုး ပၢ်ပှၤပၢၤလၢဆ့ၣ်နီၤ သရၣ်ကျိာ်ဝါ လၢတနွံညါဟ့ၣ်ခွဲးဟ့ၣ်ယာ်ဝဲယၤ လၢတၢ်ဒုၣ်တၢ်အီၣ်မုၢ်ထူၣ် ပၢ်ကဘၣ်ဟံးတၢ်ချဲန့ၣ်ဒီး ကိးသကိးလီၤပသးလၢ ကစၢ်ယွၤအကလုၢ်ကထါအဂီၢ်အဃိလီၤ. ဒီးပစံးဘျုးက့ၤ သရၣ်ဒိၣ် ဒီးဘၣ်မူဘၣ်ဒါကိးဂၤဒဲး, ဒီးဖိခွါသရၣ်အံသၣ် လၢပှၤပၢၤလီၢ်ဆ့ၣ်နီၤ ဒီးပၢ်ကိးဂၤဒဲးဒီး ပှၤလၢအအိၣ်သကိးလၢယွၤတၢ်လုၢ်ဟံၣ်ပူၤမ့ၢ်ဂ့ၤ, လၢတၢ်လီၢ်ကိးပူၤဒဲးလၢဆဲးကျိးန့ၣ်တီမ့ၢ်ဂ့ၤ, မ်ယွၤအတၢ်ဆိၣ်ဂ့ၤလၢခရံာ်အိၣ်ဖျဲၣ် ကလီၤဘၣ်လၢပလိၤ မ့ၢ်ပတၢ်ဆၢဂ့ၤဆၢဝါသုကိးဂၤဒဲးလၢအဆိကတၢၢ်လီၤ. မ့ၢ်လၢနံၣ်ကတၢၢ်လံအဃိဒီး ပှၤလၢအအိၣ်ဒီးတၢ်ဖံးဒိၣ်မၤဒိၣ်သ့ၣ်တဖၣ်ဒီး ကကွၢ်ကဒါက့ၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်, ဒီးကစြီကွၢ်က့ၤဝဲဒၣ်လၢ နံၣ်အလီၢ်လံၤတၢ်မၤအသး ဒီးနံၣ်အသီအံၤကဘၣ်လဲၤဝဲဒၣ်ဒ်လဲၣ်, ဒီးကကတီၤက့ၤတၢ် ဒီးမၤတၢ်ကယီကယီအမံၤအမျိုး ဘၣ်ဆၣ် ပဝဲလၢဘၣ်ဃးဒီးသူၣ်ဂ့ၢ်သးကျိၤ ကစၢ်ယွၤအဖိအလံၤသ့ၣ်တဖၣ်အီၤဒီး အလီၢ်စ့ၢ်ကီးလၢ နံၣ်ကကတၢၢ်လီၤအပူၤ ဒီတနံၣ်ညါမ့ၢ်နီၤ, ပကကွၢ်ကဒါက့ၤ ပသူၣ်ဂ့ၢ်သးကျိၤ အတၢ်ဖံးတၢ်မၤသ့ၣ်တဖၣ်, ဒီးနံၣ်လၢကဟဲစ့ၢ်ကီး ပကလဲၤဒ်လဲၣ်, မိၢ်ကစ့ၢ်ကီးဒီးပနၢ်ဟူတ့ၢ်, ဒီးလၢမိၢ်ကစ့ၢ်ကီးပနၢ်ဟူတ့ၢ်, ဒီးလၢဂဲၤထၢၣ်သၢစ့ၢ်ကီးဒီးပနၢ်ဟူတ့ၢ်, ဒီးတၢ်တခါဘၣ်တခါအံၤမ့ၢ်ဒၣ်ကစၢ်ယွၤကတိၤတၢ်ဒီးပှၤအဃိဒီး မ့ၢ်တၢ်တခါလၢပကဘၣ်ဆိကမိၣ်အီၤလီၤ. ဒီးကတီၢ်နၣ်ရံၣ်တၢ်လၢယအဲၣ်ဒိးဆိကမိၣ်န့ၣ်မ့ၢ်ဝဲဒၣ်ဖဲ အန့ၣ် ယိၤဟၣ်အဆၢဒိၣ် 16 အဆၢဖိ 33 ဖဲန့ၣ်လၢ ကစၢ်ခရံာ်တဲဝဲဒၣ် လၢဟီၣ်ခိၣ်သုကဘၣ်အဖှီၣ်မး. အဃိဒီး ပကမၤပကိးသကိးလီၤပသးတၢ်ဂ့ၢ်အခိၣ်တီဖိလၢ တၢ်အဖှီၣ်လၢကစၢ်ယ့ၣ်ၡူးခရံာ်စံးဝဲန့ၣ် မ့ၢ်တၢ်မနုၤလဲၣ်. ဘၣ်မနုၤန့ၣ် ပှၤတနီၤနီၤဒီးသံကွၢ်ပှၤ, ကစၢ်ယ့ၣ်ၡူးခရံာ်သုတဲလၢမၤတၢ်သ့ခဲလၢာ်, ဘၣ်မနုၤအဃိ မၢပဘၣ်တူၢ်တၢ်ဖှီၣ်လၢဟီၣ်ခိၣ်လဲၣ်. ဒ်အံၤအီၤဒီးအိၣ်တဖု ပှၤတနီၤနီၤဒီးပထံၣ်လၢ မူဒံးတၢ်ဘၣ်အသး လဲၤကနူၤလဲၤကပၤ, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီးတဲဝဲဒၣ်လၢ သရၣ်ဧၢ, ပအိၣ်လၢဟီၣ်ခိၣ်ပကဘၣ်တၢ်အဖှီၣ်လီၤ. ကစၢ်ခရံာ်တဲဝဲဒ်န့ၣ်လီၤ. အအံၤမ့ၢ်ဝဲ အဃိဒီးပကဆိကမိၣ်တၢ်ဖိသ့ၣ်တဖၣ်အံၤမ့ၢ်နီၤ. ဘၣ်ဆၣ်တၢ်အဆိကတၢၢ်ဒ်န့ၣ် လံာ်စီဆှံတဆၢ လၢကစၢ်ယ့ၣ်ၡူးခရံာ် အဲၣ်ဒိးတဲဝဲအီၤဒ်န့ၣ် တၢ်နးတၢ်ဖှီၣ်အဆိကတၢၢ်တခါအီၤဒုး တမ့ၢ်ဝဲဒၣ်လၢပှၤလၢအစူၢ်က့ၤနာ်က့ၤတၢ်အဂီၢ်လီၤ. ဖျါဖဲယိၤဟၣ်အဆၢဒိၣ် 3 အဆၢဖိ 18, ပှၤလၢအတနာ်ယၤကဘၣ်တၢ်စံၣ်ညီၣ်, တၢ်နးတၢ်ဖှီၣ်ခီဖျိတၢ်စံၣ်ညီၣ်လီၤ. မ့ၢ်စံးဒ်န့ၣ် ဘၣ်မနုၤအဃိကစၢ်ယွၤတဂၤအံၤတဲလၢအဲၣ်ပှၤဟီၣ်ခိၣ်ဖိဒီး ဘၣ်မနုၤအဃိတဲဝဲဒၣ်လၢ ပှၤမ့ၢ်တနာ်ယၤန့ၣ် တၢ်ကစံၣ်ညီၣ်လဲၣ်. အဝဲအံၤစ့ၢ်ကီးအလီၢ်လၢပကဘၣ်သ့ၣ်ညါ. ဘၣ်မနုၤအဃိလဲၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အိၣ်မူဝဲဒၣ်လၢ ဟီၣ်ခိၣ်တဘ့ၣ်အံၤလၢကစၢ်ယွၤတ့လီၤအဖီခိၣ်ဘၣ်ဆၣ် တဲဝဲဒၣ်လၢ သးတသ့ၣ်ညါကစၢ်ယွၤဘၣ်. တၢ်ဘၣ်တ့ကစၢ်န့ၣ် တအိၣ်ဘၣ်န့ၣ် ပမ့ၢ်ဒၣ်ပကစၢ်ဒၣ်ပဝဲလီၤန့ၣ်, ပမ့ၢ်ဒၣ်ပှၤလၢပကဘၣ်ဘူၣ်ထီၣ်ဘါထီၣ်န့ၣ် မ့ၢ်ဒၣ်ပှၤလီၤန့ၣ်, တနီၤနီၤန့ၣ်တဲဝဲဒၣ်နီၢ်ဆါလၢ ယွၤန့ၣ်တအိၣ်ဘၣ်. ခီဖျိလၢ ယွၤအတၢ်ဘၣ်တ့သ့ၣ်တဖၣ် တသ့ၣ်ညါက့ၤလၢယွၤအဃိဒီး ပထံၣ်ဘၣ်လၢယွၤန့ၣ်ဆၢတဲာ်ဝဲဒၣ်တၢ်ဂၢၢ်ဂၢၢ်ကျၢၤကျၢၤတခါလၢတဘှီက့ၤလၢၤဝဲဘၣ်န့ၣ် ကမၤဟးဂီၤကွံာ်ဝဲဒၣ်ဟီၣ်ခိၣ်ဝဲအံၤလီၤ. ဘၣ်ဆၣ်သနာ်က့ဒီး သးသမူဒုတဒုတုၤဝဲလၢတၢ်ဟးဂီၤဘၣ် အဲၣ်ဝဲ. အဃိဒီးပလုၢ်ပပှ့ၤအိၣ်ထဲလဲၣ်န့ၣ် ကြၢးပနၢ်ပၢၢ်လၢတၢ်ဂ့ၢ်တဘီအံၤမ့ၢ်နီၤ. ဟီၣ်ခိၣ်လၢပအိၣ်ခဲအံၤတဘ့ၣ်အံၤန့ၣ် လၢၢ်တဖျၢၣ်မ့ၢ်ဂ့ၤ, ထူသ့ၣ်တဖၣ်မ့ၢ်ဂ့ၤ, ရ့ၣ်နီၣ်သ့ၣ်တဖၣ်မ့ၢ်ဂ့ၤ, သ့ၣ်ဝးသ့ၣ်တဖၣ် အပှ့ၤ ပသ့ၣ်ညါကိးဂၤဒဲးလီၤ. ပတဲတသ့ဘၣ်, ပလဲၤဖၠါအီၤတၢ်မနုၤ ဘၣ်ဆၣ် ကစၢ်တသးလီဝဲဘၣ်, တပာ်လုၢ်ပာ်ပှ့ၤနီတခါဘၣ်, ကစၢ်ကမၤဟးဂီၤကွံာ်ဝဲခဲလၢာ်လီၤ. ဘၣ်ဆၣ် မ့မ့ၢ်ပသးသမူဒု လ့ၤတက့ၤတဲာ်ဒီး မၢပတုၤဆူတၢ်ဟးဂီၤဘၣ်. အဃိဒီး ဘၣ်မနုၤအဃိ သးကစံၣ်ညီၣ်ဝဲဟီၣ်ခိၣ်လဲၣ်န့ၣ် မ့ၢ်ဒၣ်ဒ်သိးပကသ့ၣ်ညါက့ၤလၢ ယွၤလၢအတ့လီၤပှၤန့ၣ်အိၣ်ဝဲ, အဝဲမ့ၢ်ယွၤလၢအတ့လီၤပှၤန့ၣ် ပကသ့ၣ်ညါက့ၤအီၤ, ဒီးကကတဲာ်ကတီၤဝဲဒၣ်ဟီၣ်ခိၣ်အသီတဘ့ၣ်အပူၤစ့ၢ်ကီး, ကယဲၢ်မ့ၢ်ပှၤလၢအကလဲၤနုာ်လၢ မူခိၣ်အသီဟီၣ်ခိၣ်အသီသ့ၣ်တဖၣ်န့ၣ် မ့ၢ်ဒၣ် ပှၤလၢအသ့ၣ်ညါဝဲဒၣ် တၢ်ဘၣ်တ့အကစၢ်န့ၣ်အိၣ်ဝဲနီၢ်နီၢ်သ့ၣ်တဖၣ်လီၤမ့ၢ်နီၤ. အဃိဒီး တၢ်နးတၢ်ဖှီၣ်တၢတခါလၢအမ့ၢ်ဝဲဒၣ် ကစံၣ်ညီၣ်ကွံာ်ဝဲဒၣ်ဟီၣ်ခိၣ်အဝဲအံၤဒ်န့ၣ် နမ့ၢ်အဲၣ်ဒိးထူၣ်ဖျဲးဒီး လိၣ်ဒၣ်လၢနကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, နမ့ၢ်တစူၢ်က့ၤနာ်က့ၤဒ်ဒီး ပမၤတဘၣ်ဘၣ်နီၤ. ကစၢ်ယွၤတစံၣ်ညီၣ်နၤဘၣ်နီၤ. ကစၢ်ယွၤကစံၣ်ညီၣ်ဒၣ်ဟီၣ်ခိၣ်ဝဲအံၤလီၤ. ဘၣ်ဆၣ် နမ့ၢ်အဲၣ်ဒိးအိၣ်ဒၣ်လၢဟီၣ်ခိၣ်တဘ့ၣ်အံၤဒီး နမ့ၢ်အဲၣ်ဟီၣ်ခိၣ်ဝဲအံၤဒိၣ်န့ၢ်ဒံး ဟီၣ်ခိၣ်အသီလၢကစၢ်ကတဲာ်ကတီၤဒီး ပမၤတဘၣ်ဘၣ်မ့ၢ်နီၤ. အအံၤခါဒီး ဟ့ၣ်ခွဲးဟ့ၣ်ယာ်ပှၤတုၤလၢဆၢကတီၢ်နၣ်ရံၣ်ခဲအံၤဒီး မ့ၢ်တၢ်လၢပကဘၣ်ဆိကမိၣ်လီၤ. ဒီးအခဲအံၤပဝဲသ့ၣ်လၢပပာ်ဖှိၣ်ထီၣ်ပသးလၢတၢ်လီၢ်ဖဲအံၤသ့ၣ်တဖၣ်ဒီး ပဘူၣ်ထီၣ်ဘါထီၣ်ယွၤသ့ၣ်တဖၣ်ဒီး မ့ၢ်လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဂၤဒဲးလံအဃိဒီး တၢ်စံၣ်ညီၣ်အဝဲအံၤဒီးတဘၣ်ပှၤလၢၤဘၣ်. ဘၣ်ဆၣ် တၢ်နးတၢ်ဖှီၣ်လၢအဘၣ်ပှၤဖိသ့ၣ်တဖၣ်န့ၣ် ပကဆိကမိၣ်ဝဲမ့ၢ်နီၤ. တၢ်နးတၢ်ဖှီၣ်ပထံၣ်ဘၣ်ဝဲဒၣ်တၢတမံၤန့ၣ် ခီဖျိလၢ ယွၤအတၢ်သးဒိၣ်, ယွၤတစံၣ်ညီၣ်ပှၤလၢၤဘၣ်နီၤ. ဘၣ်ဆၣ်သနာ်က့ဒီး အသးတမုာ်ပှၤဘၣ်, အသးဒိၣ်ပှၤအိၣ်ဝဲနီၤ. ယအဲၣ်ဒိးဖး လံာ်စီဆှံတဆၢလၢအမ့ၢ်ဝဲဒၣ် အဝဲအံၤ ကတိၤဒိအဆၢဒိၣ် 20 အဆၢဖိ 25 န့ၣ်, ကတိၤဒိအဆၢဒိၣ် 20 အဆၢဖိ 25 န့ၣ် တဲဝဲဒၣ်, ပှၤလၢအဆိၣ်လီၤအသးချ့ ဒီးသံကွၢ်က့ၤတၢ်လၢအဆိၣ်တၢ်အလီၢ်ခံန့ၣ် ကဲထီၣ်ဝဲလၢပျံၤသကွီၤလၢအဂီၢ်လီၤ. အဝဲအံၤတၢ်နးတၢ်ဖှီၣ်လၢအမ့ၢ်ဝဲဒၣ်ပျံၤသကွီၤ, ပျံၤသကွီၤခီပညီန့ၣ် ပလဲၤတၢ်က့ၤတၢ်န့ၣ် ဘျးကွၢ်မ့ၢ်နီၤ, ပလီၤဃံၤသ့ ပဘၣ်ဒိသ့မ့ၢ်နီၤ. ပျံၤသကွီၤဝဲအံၤ ဘၣ်မနုၤအဃိကစၢ်ခရံာ်ဟ့ၣ်ပှၤလဲၣ်. တမ့ၢ်ကစၢ်ခရံာ်ဟ့ၣ်ပှၤဘၣ်နီၤ, အဝဲအံၤန့ၣ်မ့ၢ်ဝဲဒၣ် ပဃုဒုးကဲထီၣ်အီၤလီၤ. တဲဝဲဒၣ်ဒီး ပှၤတနီၤနီၤန့ၣ်ဆိၣ်တၢ်ဒီးကစၢ်ယွၤ, ယမ့ၢ်ဖျိထီၣ်အတီၤ 10 ယကထီၣ်လံာ်စီဆှံကၠိဧါ, ဒ်န့ၣ်စ့ၢ်မ့ၢ် တနီၤနီၤ အမျိုးမျိုးမ့ၢ်နီၤ, ဘၣ်တဘၣ်မ့ၢ်နီၤ, ဘၣ်ဆၣ်ပဆိၣ်ဂ့ၤဝဲပသးပ့ၤနီၣ်, ကစၢ်ယွၤတသးပ့ၤနီၣ်တၢ်ဘၣ်နီၤ, ကစၢ်တသး လၢပဃ့ဘါထုကဖၣ်ဒီး အပူၤကွံာ်အနံၣ် 20 30 ဟဲဟ့ၣ်က့ၤပှၤလၢအခဲအံၤ, မ့ၢ်ပတသ့ၣ်ညါလၢၤဘၣ်, ကစၢ်ယွၤတသးပ့ၤနီၣ်တၢ်ဘၣ်, အနီၢ်ကီၢ်လီၤနီၤ, ဝဲဒၣ်ပသးပ့ၤနီၣ် ကစၢ်ယွၤတသးပ့ၤနီၣ်. အဃိဒီး နမ့ၢ်ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်ဒ်သိးအံၤန့ၣ်, နလဲၤတၢ်က့ၤတၢ်အပူၤပျံၤသကွီၤဘၣ်နၤ, နဟးလီၤဃံၤလီၤကပၤ တၢ်ဘၣ်ဒိဘၣ်ထံးအိၣ်ထီၣ်လၢနတၢ်အိၣ်မူအပူၤန့ၣ်, မ့ၢ်နကတဲလၢ ကစၢ်ယ့ၣ်ၡူးခရံာ်တဲဝဲဒၣ်, ပအိၣ်လၢဟီၣ်ခိၣ်န့ၣ် ပကဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်လီၤဧါ. တမ့ၢ်ဘၣ်နီၤ, ဒီပုၢ်ဝဲၢ် ယအဲၣ်ဒိးဒုးသ့ၣ်နီၣ်သု ပကကွၢ်ကဒါက့ၤလၢနံၣ်လီၢ်လံၤပူၤ မ့ၢ်ပဆိၣ်ဃာ်တၢ်မနုၤလဲၣ်. အဝဲအံၤန့ၣ် ပထူၣ်ဖျဲးအီၤသ့ခီဖျိလီၤလၢ ပဘၣ်က့ၤဃ့ကညးက့ၤကစၢ်ယွၤလီၤနီၤ. ပဘၣ်က့ၤဃ့ကညးက့ၤကစၢ်ယွၤဒီး ပဘၣ်တဲအီၤလၢ လၢခံယတမၤလၢၤတၢ်ဒံးဘၣ်လီၤ. အဝဲဒၣ်ပထူၣ်ဖျဲးအီၤသ့ လၢပျံၤသပှီၤအဝဲအံၤမ့ၢ်နီၤ. အဝဲအံၤမ့ၢ်ဝဲဒၣ် တၢ်တၢတခါလၢ ပှၤခရံာ်ဖိသ့ၣ်တဖၣ် ဘၣ်ပာ်သူၣ်ပာ်သးမ့ၢ်နီၤ. တၢ်ခံခါတခါအံၤန့ၣ် တၢ်နးတၢ်ဖှီၣ်လၢအမ့ၢ်ဝဲဒၣ် ယွၤအတၢ်သးထီၣ် ပထံၣ်ဘၣ်ဖဲယိၤဘးအဆၢဒိၣ် 42 အဆၢဖိ 7 န့ၣ်, ယိၤဘးအဆၢဒိၣ် 42 အဆၢဖိ 7 န့ၣ် တဲဝဲဒၣ်, ဒီးလၢယွၤကတိၤတၢ်န့ၣ် စီၤယိၤဘးအလီၢ်ခံဒီး တၢ်မၤအသးလၢယွၤစံးလၢ ပှၤတ့ၢ်မးဖိအလံၤဘၣ်ဆၣ် ယသးထီၣ်ဘၣ်နၤ, ဒီးနတံၤနသကိးခံဂၤ, အခီပညီစီၤယိၤဘးအတံၤသကိးသၢဂၤန့ၣ် ကစၢ်ယွၤမၤကွၢ်စီၤယိၤဘး, ကစၢ်ယွၤမၤကွၢ်စီၤယိၤဘးန့ၣ် အဝဲသ့ၣ်လဲၤတဲဝဲဒၣ်စီၤယိၤဘးလၢ နၤဒုး နကမၤကမၣ်ကစၢ်ယွၤတမံၤမံၤလီၤ. နဖိဂၤတဆံဒီးသံတနံၤဃီ, ကယဲၢ်တၢ်အိၣ်ဒီးနၤဒီးလီၤမၢ်တနံၤဃီဒီး နၤဝဲအံၤဒုး နတဲလၢနတမၤကမၣ်တၢ်ဒီး ပတနာ်နၤဘၣ်. ကတိၤကမၣ်ဝဲဒၣ် ယွၤအပှၤဒိးဖှူအသးအဂီၢ်န့ၣ် ယွၤသးဒိၣ်ဝဲသ့ၣ်လီၤ. အဃိဒီးတနံၤညါအံၤစ့ၢ်ကီး ပဝဲသ့ၣ်နၤယၤ မ့ၢ်ပကတိၤကမၣ်ဘၣ် ယွၤအပှၤဒိးဖှူတဂၤဂၤ, မ့မ့ၢ်စဲဃဲးယွၤအပှၤဒိးဖှူလၢပာ်စီဆှံသးအံၤ နမ့ၢ်ကတိၤကမၣ်ဘၣ်ဖုအီၤဒီး တၢ်ကီကတုၤအိၣ်နၤ ဒ်သိးအံၤလၢအမ့ၢ်ဝဲဒၣ် ယွၤအတၢ်သးထီၣ်သ့ဝဲ. ဒီးပမ့ၢ်ဖးကွၢ်လၢအဆၢဖိ 8 န့ၣ် ကစၢ်ယွၤတဲပှၤသၢဂၤန့ၣ် ဟံးဒီးတၢ်မနုၤမနုၤဒီးလဲၤဃ့ကညးက့ၤ, အဝဲအံၤတၢ်ထူၣ်ဖျဲးန့ၣ်မ့ၢ်ဒၣ်တၢ်ဝဲအံၤလီၤနီၤ. တၢ်ထူၣ်ဖျဲးန့ၣ်မ့ၢ်ဒၣ်လၢ ပမ့ၢ် အခီပညီ တၢ်နးတၢ်ဖှီၣ်သ့အဘၣ်ပှၤသ့ၣ်တဖၣ်န့ၣ် လၢပစံးဘျုးယွၤအဃိဒီးကဘၣ်ထူၣ်ဖျဲးဝဲဒၣ်. ဘၣ်ဆၣ်ပစံးဘျုးယွၤဒီတနံၣ်မး မ့ၢ်တထူၣ်ဖျဲးဘၣ်ဒီး ပကဘၣ်ဆိကမိၣ်က့ၤပတၢ်အိၣ်မူလၢ တခါခါဒီးပတၢ်ကဘျါသးကအိၣ်ဝဲဒၣ်လီၤ. အဃိဒီးတၢ်သ့ၣ်တဖၣ်အံၤလီၤလၢပကကွၢ်ကဒါက့ၤလၢနံၣ်ကတၢၢ်အံၤဒီး နံၣ်အသီအံၤပကစိာ်ခီဒ်လဲၣ်န့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤဒီးတၢ်ဒုးသ့ၣ်နီၣ်လီၤက့ၤပသးစ့ၢ်ကီးလီၤ. အဃိတၢ်ခံခါတခါဝဲအံၤန့ၣ် မ့ၢ်ဝဲဒၣ်လၢယွၤသးထီၣ်ပှၤ, ယွၤသးထီၣ်နၤဘၣ်ဒီး နဃ့ဘါထုကဖၣ်တၢ်ဘၣ် နတမၤန့ၢ်အဆၢလၢၤ, နဃ့ဘါထုကဖၣ်ဒီး နမ့ၢ်တမၤန့ၢ်အဆၢဘၣ်ဒီး အိၣ်ဒီးနမၤဃ့တၢ်လၢပှၤကညီအိၣ် နလဲၤဃ့တၢ်လၢပှၤကညီအိၣ်ဝဲဒီး ဒ်သိးနဃ့တၢ်ကန့ၢ်အီၤဒီးနဘၣ်တဲလီၤ. ဒီပုၢ်ဝဲၢ်ဧၢ, ပအိၣ်လၢဟီၣ်ခိၣ်ဒီးဘၣ်ကွၢ်ဆၢၣ်မဲာ် တၢ်နးတၢ်ဖှီၣ်လီၤ, ကစၢ်ခရံာ်စံးဝဲ. တမ့ၢ်ဘၣ်နီၤ, တမ့ၢ်ကစၢ်ခရံာ်စံးဝဲဒၣ်လၢ နၤအံၤနကဘၣ်နးဘၣ်ဖှီၣ်တၢ်ဒ်အံၤစ့ၢ်မ့ၢ်ဘၣ်. မ့ၢ်စဲဃဲးတၢ်တခါခါကဘျးဃာ်သးဒီးနၤလၢ နဆိကမိၣ်ကမၣ် ယွၤအပှၤဒိးဖှူသးလၢပာ်စီဆှံသးသ့ၣ်တဖၣ် ယွၤအပှၤဒိးဖှူပာ်စီဆှံသးဒီး ပလဲၤတဲလၢ သရၣ်ဒိၣ်သမါထီလၢ ဟ့ၣ်ခီဟ့ၣ်နီၤတၢ်လၢပျဲၢ်ဆၢခိၣ်တသ့ဘၣ်. ပှၤတနီၤနီၤန့ၣ် အိၣ်ဒၣ်လီၤလၢတၢ်လီၢ်ခံတထံၣ်ဘၣ်ဆၣ်သနာ်က့ဒီး မ့ၢ်ပှၤစံးကတၢၢ်ဘၣ်သး ပာ်စီဆှံသးထီၣ်ဘးဒိၣ်မး အိၣ်ပှၤကံနီၤ, မ်ပသုတဆိကမိၣ်ကမၣ်ဘၣ်ဒ်န့ၣ်တဂ့ၤ, မ့ၢ်တၢ်ဒုးသ့ၣ်နီၣ်သးလီၤနီၤ. အသီတခါ တၢ်နးတၢ်ဖှီၣ်ခီဖျိလၢပစံၣ်ညီၣ်တၢ်တတီဒီး အဝဲအံၤန့ၣ်တၢ်လီၤမၢ်အိၣ်ထီၣ်အသးသ့, မ်ကနာ်က့ပသရၣ်ဒိၣ်တဲဝဲဒၣ်နီၤ, ယဲဒၣ်ယအဲၣ်ဒိးဖးဒၣ်ဖဲလၢမးသဲအဆၢဒိၣ် 7 အဆၢဖိ 2 ဖဲန့ၣ်နီၤ, မးသဲအဆၢဒိၣ် 7 အဆၢဖိ 2 န့ၣ် အဂ့ၢ်ဒ်အံၤ, သုကဘၣ်တၢ်စံၣ်ညီၣ်သုလၢတၢ်စံၣ်ညီၣ်လၢသုစံၣ်ညီၣ်တၢ်လီၤ. အအံၤဖိတခါအံၤစ့ၢ်ကီး တဘျီတဘျီပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဘၣ်ဆၢတဲာ်တၢ်, အပစံးတၢ်ဒီး ပမ့ၢ်မိၢ်ပၢ်သကိးဒီးပဖိ, ပဖိလၢအနၢ်လိၤအီၤန့ၣ် ပအဲၣ်ဒိးအဲၣ်အီၤဒိၣ်တစဲးဖိဧါ, ပဖိလၢအဆံးတဂၤအီၤဒီး မၤသးလၢ တအဲၣ်ဒိး ပအဲၣ်ဒိးကတိၤဆီၣ်ဘံၣ်ဆီၣ်ဘၢဧါ. တၢ်အံၤဖိသ့ၣ်တဖၣ်အံၤ တၢ်မနုၤအိၣ်ထီၣ်အသးသ့လဲၣ်ဒီး မ့ၢ်လၢပစံၣ်ညီၣ်တၢ်တတီအဃိဒီး ပဖိလၢအနၢ်လိၤတဂၤ ကစၢ်ယွၤဒုးအိၣ်ဘှံးက့ၤအီၤဘၣ်တဘၣ်, တမ့ၢ်ဒ်န့ၣ်ခဲလၢာ်ဘၣ်နီၤ, ဘၣ်တဘၣ်မ့ၢ်နီၤ, ဘၣ်တဘၣ်ထီၣ်ဝဲဒၣ်သ့သ့သ့မ့ၢ်နီၤ. ဒီးတဘျီတဘျီန့ၣ် ဒ်သိး မၤကစၢၢ်ဝဲပဝဲပကွၢ်ဆၢၣ်မဲာ်ဘၣ်ယံာ်ဘ့ၣ်, ဒီးသရၣ်ယံာ်သးကိးဝဲ, အတနံၤပဝဲဂၤလဲၣ်ဟဲ ယံာ်ဘ့ၣ်ပှၤဟ့ၣ်လီၤတၢ်, အဝဲ တဖီၣ်စရီဝဲအံၤဘၣ်, တဖီၣ်တိၢ်ဝဲအံၤဘၣ်, အိၣ်ဒၣ်ဆံးန့ၢ်ပှၤဒီးဟ့ၣ်လီၤန့ၢ်ပှၤကျၢၤ ဘၣ်သးမ့ၢ်လၢယကွဲးအီၤထံၣ်ဘၣ်တနီၤနီၤန့ၣ် ဟံးဃာ်ဝဲ ပှၤဟ့ၣ်လီၤက့ၤဝဲတတီလၢၤဘၣ်. တၢ်သ့ၣ်တဖၣ်အံၤဘၣ်က့ၤတူၢ်ဝဲလီၤ. တၢ်သ့ၣ်တဖၣ်အံၤလီၤ. အဃိဒီး ဖဲနဘၣ်က့ၤတူၢ်တၢ် တၢ်လီၤမုၢ်လီၤဖးဒ်အခါန့ၣ် နကတဲလၢကစၢ်ခရံာ်စံးဝဲဒၣ် လၢဟီၣ်ခိၣ်သုကဘၣ်ဖီၣ်လီၤဧါ, တမ့ၢ်ဘၣ်. အဃိဒီးက့ၤကွၢ်ကဒါက့ၤစ့ၢ်ကီးပတၢ်အိၣ်မူလၢနံၣ်လီၤလံၤ, မ့ၢ်ပစံၣ်ညီၣ်ဖုၣ်ထီဘၣ်တၢ်ဖိသ့ၣ်တဖၣ်အိၣ်ဧါ, မ့ၢ်အိၣ်ဘၣ်ဖုးဒီး အလီၢ်အိၣ်ဒိၣ်မးလၢ ပကဘၣ်က့ၤဃ့ကညးက့ၤ ပှၤလၢပစံၣ်ညီၣ်ဖုၣ်ထီဘၣ်အီၤသ့ၣ်တဖၣ်လီၤ. တနံၤညါအံၤ ခီဖျိလၢပစူၢ်က့ၤနာ်က့ၤခရံာ်အဃိဒီး ပမၤကမၣ်ကစၢ်ယွၤဒ်လဲၣ်ဒ်လဲၣ်န့ၣ် ပဃ့ပျၢ်ပသးန့ၣ်ကစၢ်ယွၤပျၢ်ပှၤ, အဝဲအံၤကစၢ်ယွၤအတၢ်အၢၣ်လီၤလီၤ. ဘၣ်ဆၣ် ပမၤကမၣ်ပှၤကညီဒီး ပလဲၤဃ့ပျၢ်လၢကစၢ်ယွၤဒီးတမ့ၢ်ဘၣ်လီၤ. ပမၤကမၣ်ပှၤကညီဒီး ပဘၣ်လဲၤဃ့ပျၢ်ပှၤကညီလီၤ. အအံၤတခါ အဃိတဲဝဲဒၣ် ဒ်ယအဲၣ်သုအသိး အဲၣ်လီၤသုသးန့ၣ် အဲၣ်ဒိးတဲဝဲတၢ်ဂ့ၢ်ဝဲအံၤလီၤ. ပတဲလၢအဲၣ်လီၤပသးဝဲဒီး တၢ်လၢတအိၣ်သ့ၣ်တဖၣ်ဒီး ဃုတုၤလၢအအိၣ်ဒီးဟ့ၣ်ဒီး တမ့ၢ်အီၤဒ်န့ၣ်အီၤဘၣ်. အခီပညီ မ့ၢ်ဘၣ်ဖုး ပမၤကမၣ်ဘၣ်ဒီပုၢ်ဝဲၢ်တဂၤဂၤမ့ၢ်အိၣ်ဒီး အလီၢ်ဒိၣ်မးလၢပကဘၣ်လဲၤဃ့ကညးအီၤ, အဝဲအံၤစ့ၢ်ကီးမ့ၢ်တၢ်တခါ လၢပကဘၣ်ဆိကမိၣ်အီၤလီၤ. ဒီးအသီတခါန့ၣ် တၢ်နးတၢ်ဖှီၣ်ခီဖျိလၢပမၤဟးဂီၤယွၤတၢ်လုၢ်ဟံၣ်, မၤဟးဂီၤယွၤတၢ်လုၢ်ဟံၣ်, 1 ကရံၣ်သူး အဆၢဒိၣ် 3 အဆၢဖိ 17 နီၤ, 1 ကရံၣ်သူး အဆၢဒိၣ် 3 အဆၢဖိ 17 တဲဝဲဒၣ် ပှၤတဂၤဂၤမ့ၢ်မၤဟးဂီၤယွၤတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. အဃိဒီးယွၤတၢ်လုၢ်ဟံၣ်, ပစူၢ်က့ၤနာ်က့ၤခရံာ် ပကဲထီၣ်ယွၤတၢ်လုၢ်ဟံၣ်န့ၣ် အဃိဒီး တၢ်ဘၣ်ဒိဘၣ်ထံးဖးဒိၣ်ဖးဒိၣ်သ့ၣ်တဖၣ်ဘၣ်ပှၤသ့စ့ၢ်ကီး, ယတတဲလၢတၢ်ဘၣ်ဒိဘၣ်ထံးဘၣ်ပှၤအဃိဒီး တၢ်န့ၣ်ဘၣ်နီၤ. တဘျီတဘျီပတၢ်အိၣ်မူန့ၣ် ပမၤဟးဂီၤဘၣ်ယွၤအတၢ်လုၢ်ဟံၣ်အဃိဒီး လံာ်စီဆှံန့ၣ်တဲဝဲဒၣ် ပှၤတဂၤဂၤမ့ၢ်မၤဟးဂီၤယွၤတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤအဃိဒီး တၢ်သ့ၣ်တဖၣ်အံၤတဘၣ်ဟးတဲညီညီလၢ ကစၢ်ခရံာ်စံးဝဲဒၣ် ပအိၣ်မူလၢဟီၣ်ခိၣ်ပူၤကဘၣ်ကွၢ်ဆၢၣ်မဲာ်တၢ်နးလီၤ. တဘၣ်ဟးစံးတၢ်ညီညီတဂ့ၤ, ဒီးတဘၣ်မၤနါစံးနါစိၤပသးတဂ့ၤမး, ပမ့ၢ်ကစၢ်ယွၤအဖိမးနီၤ. ပှၤတနီၤနီၤပထံၣ်ဘၣ်လၢ တမ့ၢ်အီၤလၢအအဲၣ်ပှၤညီဘၣ်ဒီး လဲၤဃ့အဲၣ်ဝဲ, လဲၤဃ့အဲၣ်ဝဲလၢနံၤပှၤအဲၣ်ပသ့အီၤ, ဝံၤဝဲပာ်တ့ၢ်ဝဲ, ဒီးပထံၣ်ဘၣ်လၢဘၣ်လဲၤခီဖျိက့ၤတၢ်အိၣ်မူခါဆူညါန့ၣ် မ့ၢ်ဘၣ်လီၤတဘၣ်လီၤ ဘၣ်ထွဲတဘၣ်ထွဲဒီး ပတသ့ၣ်ညါဘၣ်ဆၣ် အါတက့ၢ်ယကွၢ်ယထံၣ်ဘၣ်ဒ်န့ၣ်မးနီၤ. ပှၤလၢတဂၤအဲၣ်ပသ့အီၤလၢသူၣ်လၢသး, လဲၤစးထီၣ်ဝဲအံၤဝဲဒီး တကနၣ်လၢၤဝဲဒီး ဘၣ်က့ၤတူၢ်က့ၤတၢ်အမျိုးမျိုးကလီၤ ပထံၣ်ဘၣ်နီၤ. အဃိဒီး ပကကွၢ်ကဒါက့ၤပတၢ်အိၣ်မူလၢနံၣ်လီၤလံၤ ပအဲၣ်တၢ်မူတကဲဒီး လဲၤဃ့အဲၣ်အီၤတဂ့ၤ, ပမၤမူတကဲဒီး ဟးအၢၣ်လီၤနါစိၤတဂ့ၤ, တၢ်ဖိသ့ၣ်တဖၣ်အံၤမ့ၢ်တၢ်အကါဒိၣ်ဒိၣ်မးနီၤ. အဃိဒီးတနံၤညါအံၤ တၢ်မၤဟးဂီၤယွၤအတၢ်လုၢ်ဟံၣ်အီၤန့ၣ် မ့ၢ်ဒၣ်တၢ်မၤကမၣ်တၢ်လီၤနီၤ, မ့ၢ်ဒၣ်ပမၤကမၣ်တၢ်, ပမၤပသ့ၣ်ညါတၢ်တဂ့ၤဘၣ်ဒီး ပမၤ ပလုၢ်ဝဲပသးဒီးပမၤ, ဒီးပမ့ၢ်မၤတၢ်အတဂ့ၤဆံးဆံးဖိဒီး တၢ်ကမၤဟးဂီၤက့ၤပှၤဆံးဆံးဖိသၢ, မ့ၢ်ဒိၣ်ဒီးကဒိၣ်ဝဲသၢနီၤ. အဃိဒီး ဒ်သိးပသုတပူၤဖျဲးတၢ်ဝဲအံၤတဂ့ၤအီၤဒီး မ့ၢ်ဒၣ်လၢပကသ့ၣ်ညါလီၤပတၢ်မ့ၢ်တၢ်လၢ ပမ့ၢ်ယွၤအတၢ်လုၢ်ဟံၣ်နီၤ, ပမ့ၢ်ယွၤအတၢ်လုၢ်ဟံၣ်ဒီးပသုတမၤဟးဂီၤ. တနံၤညါအံၤ ပဝဲသ့ၣ်ကစၢ်ယွၤအဖိန့ၣ် တဘၣ်ဆိကမိၣ်လၢ မတၤတဂၤဃ့ဘါထုကဖၣ်န့ၣ်တၢ်လၢပဂီၢ်မး ပမၤန့ၢ်တဂ့ၤ. အလီၢ်အိၣ်လၢပကဘၣ်လဲၤအိၣ်လၢယွၤဆိၣ်ဂ့ၤပှၤသ့အလီၢ်. ပမ့ၢ်လဲၤအိၣ်လၢယွၤဆိၣ်ဂ့ၤပှၤသ့အလီၢ်န့ၣ် ဖဲပသးဖိ ပတဲထီၣ်လီၤလၢပသးလီန့ၣ် အဝဲဟဲလီၤ, မ့ၢ်လိၣ်မးနီၤ, မ့ၢ်လိၣ် မ့ၢ်လိၣ် ဟဲသပှၢ်ကတၢၢ်လီၤနီၤ. တမ့ၢ်လၢမတၤဃ့န့ၢ်နၤ မတၤဃ့န့ၢ်နၤမးန့ၣ်ဘၣ်. အဃိဒီးတၢ်လၢပကဘၣ်ဆိကမိၣ်အဒိၣ်ကတၢၢ်န့ၣ် ယွၤဆိၣ်ဂ့ၤပှၤသ့အလီၢ်န့ၣ် အိၣ်ဖဲလဲၣ်န့ၣ် တၢ်လၢ မ့ၢ်ကပတဲတ့ၢ်တခါဘၣ်တခါသ့ၣ်တဖၣ်အံၤ ပမ့ၢ်တမၤအီၤန့ၣ် မ့ၢ်ဝဲဒၣ်ပအိၣ်ဝဲဒၣ်လၢတၢ်လီၢ်လၢယွၤဆိၣ်ဂ့ၤပှၤသ့လီၤမးနီၤ. ဘၣ်မနုၤအဃိလဲၣ်န့ၣ် လၢပတစူၢ်က့ၤနာ်က့ၤကစၢ်ခရံာ်ဒံးအခါန့ၣ် မုၣ်ကီၤလံၢ်န့ၣ်နာ်ပှၤ စိတ်ချလက်ချလီၤ. ဒီးပမ့ၢ်မၤတၢ်မၤနာ်က့ဒီးဆိၣ်ဂ့ၤပှၤလီၤ. ဘၣ်ဆၣ်မုၢ်တနံၤလၢပစူၢ်က့ၤနာ်က့ၤခရံာ်ဝံၤန့ၣ် မုၣ်ကီၤလံၢ်န့ၣ် ပာ်ပှၤလၢသ့ၣ်စးဖးအီၤစရီပူၤလီၤ. လ့ၤတက့ၤတနာ်ဝဲလၢၤ. ပမ့ၢ်က့ၤမၤလီၤအဲၣ်က့ၤပသးလၢမုၣ်ကီၤလံၢ်အမဲာ်ညါဒ်လဲၣ်နာ်က့ ပဘၣ်သ့ၣ်ညါလၢ တအဲၣ်ပှၤလၢၤဘၣ်, ကမၤနးပှၤလီန့ၣ်အလီၢ်လၢပကဘၣ်သ့ၣ်ညါ. အဃိဒီးအလီၢ်လၢပကဘၣ်မၤက့ၤတၢ်ဒ်သိးကစၢ်ယွၤနာ်ပှၤကသ့အဂီၢ် ပဝဲအံၤဒီးပစူၢ်က့ၤနာ်က့ၤခရံာ်လံအဃိဒီး မုၣ်ကီၤလံၢ်အီၤဒီး တနာ်လၢၤပှၤဘၣ်. ဘၣ်ဆၣ်ကစၢ်ခရံာ်ကနာ်ပှၤအဂီၢ်ဒီး ပတအိၣ်မူအါထီၣ်ဘၣ်. ပလဲၤဘံဘူအဝဲသးဒီးမုၣ်ကီၤလံၢ်အဃိ တနံၤညါအံၤ တၢ်နးတၢ်ဖှီၣ်သ့ၣ်တဖၣ်ဘၣ်ပှၤဒီး ပကတဲလၢ ကစၢ်ခရံာ်စံးဝဲ လၢဟီၣ်ခိၣ်သုကဘၣ်အဖှီၣ်လီၤဧါ. တမ့ၢ်ဘၣ်, တမ့ၢ်ဘၣ်နီၤ. အဃိဒီးမ်ပသုတမၤဟးဂီၤပနီၢ်ခိ လၢအမ့ၢ်ယွၤတၢ်လုၢ်ဟံၣ်တဂ့ၤ တၢ်ကမၤဟးဂီၤက့ၤပှၤစ့ၢ်ကီးလီၤ. အသီတခါဒ်ပထံၣ်ဘၣ်လၢစီၤပီလူးစံးဝဲဒၣ် တၢ်နးတၢ်ဖှီၣ်ဟဲခီဖျိလၢ တၢ်ကဆူၣ်မ့ၢ်နီၤ, ဆူတၢ်ကဆူၣ်န့ၣ်လီၤ. အဝဲအံၤတခါဒ်ဒီး မၤသးလၢတၢ်ဆူးတၢ်ဆါဘၣ်နီၤ ဘၣ်ဆၣ် နလဲၤစၢကွၢ်လၢကသံၣ်သရၣ်ဒီးအဆၢတဖျါဘၣ်မ့ၢ်နီၤ. ပှၤတနီၤနီၤစ့ၢ်ကီး ခီဖျိလၢတၢ်ဂ့ၢ်ဝဲအံၤအဃိဒီး ဆိကမိၣ်ဝဲဒၣ်လၢပှၤမၤအီၤလၢ အထဲလၢအီၣ်လၢအိၣ်စ့ၢ်ကီး တမ့ၢ်ဘၣ်. နမ့ၢ်စူၢ်က့ၤနာ်က့ၤတၢ် နမတၤမၤမၤနၤတန့ၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ဒ်သိးနသုတပာ်ထီၣ်ထီဘၣ်နသးတဂ့ၤအဂီၢ်ဒီး တၢ်ဖိအိၣ်တခါခါလီၤမ့ၢ်နီၤ. အဝဲဒ်နထူၣ်ဖျဲးသ့လၢ နမ့ၢ်ဆီၣ်လီၤနသး အဂ့ၢ်ဖိဒ်ဖျါဖဲ 2 ကရံၣ်သူး အဆၢဒိၣ် 12 အဆၢဖိ 7 န့ၣ်လီၤ. 2 ကရံၣ်သူး 12 အဆၢဖိ 7 တဲဝဲဒၣ် ဒ်သိးယသုတပာ်ထီၣ်ထီဘၣ်ယသး ဘၣ်မနုၤအဃိန့ၣ် အဝဲန့ၣ်လဲၤတုၤလၢမူခိၣ်သၢတီၤတပတီၢ် ဟဲက့ၤလီၤဝဲဒီးဟးတဲဝဲဒၣ်ပှၤဂၤန့ၣ် သုဝဲသ့ၣ်န့ၣ် ကစၢ်ယွၤတသူသုဘၣ်ဒီး ယဲယကစၢ်ယွၤသူယၤ ယလဲၤတုၤလၢ ပၤရဒံစူၣ်သၢတီၤဒီး ကစၢ်ယွၤဟ့ၣ်အီၤတၢ်ဆါဝဲတခါလၢ ဘျါဝဲတသ့လၢၤဘၣ်. ဘၣ်မနုၤန့ၣ် တၢ်တခါအံၤမ့ၢ်ဘျါန့ၣ် အဝဲကဘၣ်တၢ်ခါန့ၣ်သး ဒ်သိး ယဲတဘၣ်ဒိခါန့ၣ် ယမီဆိုင်ကယ်ချ့ဒိၣ်မး, ခဲယမ့ၢ်ထီၣ်ဆိုင်ကယ်လၢၤဝဲန့ၣ် ယမ့ၢ်ဖီၣ်ဝဲယခိၣ်ဝဲ ယမီဘူးတဘူးလၢၤဘၣ်. တၢ်မၤအသးသ့ၣ်တဖၣ်ဒ်န့ၣ်မ့ၢ်နီၤ. အဃိဒီး တၢ်နးတၢ်ဖှီၣ်ခီဖျိလၢတၢ်ကဆူၣ်ဝဲအံၤဒီး ပမ့မ့ၢ်ပှၤလၢကစၢ်ယွၤထံၣ်လၢပပာ်ထီၣ်ထီပသးသ့ ဒီးအဝဲကထါန့ၣ် ပကျိၣ်ပစ့မ့ၢ်အါဒီးကစၢ်ယွၤ ပမ့မ့ၢ်ပှၤလၢအပာ်ထီၣ်ထီသးသ့န့ၣ် ကစၢ်ယွၤတဟ့ၣ်ပှၤကျိၣ်စ့အါအါဘၣ်မ့ၢ်နီၤ. ပတၢ်အိၣ်ဆူၣ်ချ့မ့ၢ်ဂ့ၤဒီး ပပာ်ထီၣ်ထီပသးဒီး တမ့ၢ်လၢပကလၢပှဲၤထဲနံၤဘၣ်မ့ၢ်နီၤ. ဘၣ်ဆၣ် လဲၤသ့က့ၤသ့ အိၣ်သ့အီၣ်သ့ မၤကဲ ဘၣ်ဆၣ်တၢ်ဆါဒ်အိၣ် စ့ဒ်တလၢပှဲၤဘၣ် ဒ်အံၤစးဖိသ့မ့ၢ်နီၤ. အဝဲအံၤဒ်တၢ်ကဆူၣ် နမ့ၢ်အဲၣ်ဒိးထူၣ်ဖျဲးအီၤဒီး ဆီၣ်လီၤနသးလီၤန့ၣ် အိၣ်ဒီးအအံၤဖိလီၤ. တၢ်ခဲလၢာ်န့ၣ်အိၣ်ဝဲဒၣ်အဆၢလီၤ. ပပာ်ထီၣ်ထီပသးသ့အဃိဒီး တၢ်မၤကွၢ်ပှၤဒ်အံၤအဃိဒီး မ်ပသုတဟးတဲစ့ၢ်ကီးလၢ ပအိၣ်လၢဟီၣ်ခိၣ် ပကဘၣ်ကွၢ်ဆၢၣ်မဲာ်တၢ်နးလီၤ. ကစၢ်ခရံာ်စံးဝဲ မ်ပသုတသူတၢ်ကလီကလီဒ်န့ၣ်တဂ့ၤမ့ၢ်နီၤ. အဃိဒီးမ့ၢ်တၢ်တခါလၢပကဆိကမိၣ်က့ၤအီၤလီၤ. ကစၢ်ယွၤန့ၣ် ထီဘိန့ၣ် အဝဲပျၢ်ပတၢ်ကမၣ်, ကစၢ်ယွၤပျၢ်ပတၢ်ကမၣ်အဃိဒီး ပမ့ၢ်မၤကမၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် တတီၢ်ဒံးတီၢ်ကမၣ်ပှၤဘၣ်. ဘၣ်မနုၤအဃိလဲၣ်န့ၣ် အဝဲမ့ၢ်တၢ်ပျၢ်တၢ်ကမၣ်အကစၢ်ဒၣ်ဝဲလီၤအဃိဒီး ခီဖျိလၢတၢ်ဂ့ၢ်ဝဲအံၤအဃိဒီး မ်ပသုတသူကမၣ်ကစၢ်ယွၤအတၢ်အဲၣ်တဂ့ၤမ့ၢ်နီၤ. ပစံးတၢ်ဒိ ယဟးမီကွံာ် ယဟးမီသရၣ်ဒိၣ်အကါဒီး ယဟးတဲဘၣ်ဒၣ်, ဘၣ်မ့ၢ်သရၣ်ဒိၣ်ကကလၤယၤ ကတဲယၤတၢ်မနုၤ ကတဲယၤလီၢ်က့ၤယၤ ပှ့ၤက့ၤန့ၢ်ယၤသီ ယဘၣ်ယူၤတၢ်အခါန့ၣ် သရၣ်ဒိၣ်ကတဲယၤ အတံၤဧၢ တၢ်ဒ်စါကဲထီၣ်သးညီနုၢ်လီၤ အဃိဒီးယပျၢ်နၤလီၤ တဘၣ်ကိၢ်ရံနီၤ. ယလဲၤဟံးအသီတခိၣ် ယထးမီဒီး ယလဲၤတဲယၤဒီး ယသ့ၣ်ညါလၢသရၣ်ဒိၣ်ပျၢ်ယၤအဃိဒီး ယဟးတဲဟးတဲတၢ်န့ၣ် အဘျီအါဝဲယသံသ့နီၤ. ဒ်န့ၣ်စ့ၢ် ယွၤဒုးပျၢ်ပှၤကွၢ် ယွၤဝဲန့ၣ် မ်ပသးကဆၣ်လၢတၢ်ဂ့ၢ်ဝဲန့ၣ်ဖီခိၣ် တမ့ၢ်လၢ ကစၢ်ယွၤပျၢ်ပှၤအဃိဒီး ပကမၤဟးဂီၤပတၢ်လုၢ်ဟံၣ်ဝဲအံၤအါထီၣ်အါထီၣ်တဂ့ၤအဂီၢ်မ့ၢ်နီၤ. ပကကွၢ်ကဒါက့ၤပတၢ်အိၣ်မူဒီး နံၣ်လၢအသီစ့ၢ်ကီး မ့ၢ်သ့မ့ၢ်နီၤ. မ့ၢ်ဒၣ်ကစၢ်ယွၤစိာ်ဆှၢဘၣ်လီၤ. ယဲယဆိကမိၣ် 2025 ယခီတဖျိလၢၤဘၣ် လၢညါတၢ်မၤယသမူတလါသ့ၣ်တဖၣ်အိၣ်အါကံ ဘၣ်ဆၣ်ကယီကယီဒီးယတၢ်တုၤအီၤမ့ၢ်လၢ 12 လါအံၤနီၤ ဘူးကကတၢၢ်လံနီၤ. တဖျိတဖျိအံၤတဲတဘၣ်ဘၣ် အိၣ်ဒၣ်လၢကစၢ်ယွၤစုပူၤလီၤ. ဘၣ်ဆၣ်ယသ့ၣ်ညါတၢ်တခါလၢ ကစၢ်ယွၤမၤဂၢၢ်မၤကျၢၤက့ၤယၤလၢ ယကဘၣ်စံၣ်တဲၤတဲလီၤတၢ်ဒီးသိၣ်လိတၢ်အဂီၢ်လီၤ. တၢ်အဂၤဒ်ကစၢ်ယွၤတသူလၢယၤဘၣ် ယသ့ၣ်ညါလီၤက့ၤသးအဃိဒီး ယမၤဂ့ၤထီၣ်ယတၢ်သိၣ်လိ ယမၤဂ့ၤထီၣ်ယ study သ့ၣ်တဖၣ် ထီဘိယဆိကမိၣ်တၢ်ဂ့ၢ်ဝဲန့ၣ် ခဲခါန့ၣ်အဂီၢ်န့ၣ် ယကတီၤဂာ်ဝံၤလၢာ်လံ. အံၤတဖျၢၣ်တဖျၢၣ်လၢယသိၣ်လိတ့ၢ်တၢ်ညီနုၢ် မ့ၢ်ငါန့ၣ်ဒ်ယသိၣ်လိတၢ်တဟါတဖျၢၣ်တဟါတဖျၢၣ် အတနံၤဒ်ယဆိကမိၣ်ကမၤအါထီၣ် တဟါခံဖျၢၣ် မုၢ်ဆါခီတဖျၢၣ် အကျီၢ်တဖျၢၣ် သ့ၣ်တဖၣ် အိၣ်လၢကစၢ်ယွၤစုပူၤလီၤ. တၢ်လၢယအဲၣ်ဒိးတဲန့ၣ် လၢပတသ့လၢၤဘၣ် ပမၤမနုၤမးတဘၣ်လၢၤအဆၢကတီၢ်ဒီး ကစၢ်ယွၤဒုးနၢ်ပၢၢ်ပှၤလၢသးမၤတၢ်သ့မ့ၢ်နီၤ. အဃိမ့ၢ်ကပဖိမုၣ် သရၣ်မုၣ်မူၡံယါ တဲဝဲဒၣ် ပှၤဂၤဒုးသးဝံသးစူၤကဲ, သးသရၣ်ဒုးသးဝံသးစူၤတကဲဘၣ်. အအံၤခါဒုးအိၣ်ဒၣ်တဲဝဲလီၤန့ၣ် နီၢ်ဒ်ဒၣ်ဝံသးစူၤဝဲကဲအဃိ အိၣ်တုၤခဲအံၤန့ၣ် မ့ၢ်ပှၤလၢအမၤသးဃုကစၢ်ဒီး ဝံသးစူၤတၢ်ကဲလီၤ. ဘၣ်ဆၣ်တမံၤအီၤဒီး ခီဖျိလၢအသးဖိစၢ်ဒံးအဃိနီၤ, အသးဖိစၢ်ဒံးအဃိဒီးပနၢ်ပၢၢ်သ့လီၤ. အသးဖိမ့ၢ်တုၤဃီၤလၢပအိၣ်ဝဲဒီး ဝဲဒီးပဘၣ်ဆီၣ်လီၤပသးခဲလၢာ်လီၤ. ပဖိတဲဝဲလၢဘၣ်ကနၣ်လီၤ. တဘျီညါပလဲၤတဲပဖိတသ့လၢၤဘၣ်. ပသ့ၣ်ညါလီၤပသးလံ ပမၤတန့ၢ်လၢၤဘၣ်, ပမၤတန့ၢ်လၢၤဘၣ်. ပမ့ၢ်သ့ၣ်ညါဆိဒီးဂ့ၤဆိလီၤမးနီၤ, ပသ့ၣ်ညါစဲၤခံဒ်ဒီးဂ့ၤစဲၤခံန့ၣ်နီၤ. အဃိဒီးတၢ်သ့ၣ်တဖၣ်အံၤန့ၣ် ပသ့ၣ်ညါအီၤသ့ခီဖျိဒ်လဲၣ်. ပသ့ၣ်ညါအီၤသ့ခီဖျိလၢတၢ်ကီတၢ်ခဲဘၣ်ပှၤ, ပစံးဘျုးယွၤ, တၢ်ကီတၢ်ခဲဘၣ်ပှၤ ပစံးဘျုးယွၤ, ပစံးဘျုးဒီနံၤနာ်က့ ပတမၤန့ၢ်တၢ်အဆၢဒီး ခီပညီတၢ်ဒီတၢ်ဘျးဖိ ပကကွၢ်ကဒါက့ၤကိးဝဲဒၣ်တခါခါန့ၣ်. ဘၣ်ဆၣ် တၢ်နးတၢ်ဖှီၣ်လၢကစၢ်ခရံာ်စံးဝဲန့ၣ် ခဲခဲအံၤလီၤ. အိၣ်ဒၣ်ထဲတခါလီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်နးတၢ်ဖှီၣ်လၢ ကစၢ်ယွၤအလၤကပီၤကဖျါအီၤလီၤ. ပထံၣ်ဘၣ်လၢ ယိၤဟၣ်အဆၢဒိၣ် 9 အဆၢဖိ 2 ဒီး 3 ဖဲန့ၣ်လီၤ. ယိၤဟၣ်အဆၢဒိၣ် 9 အဆၢဖိ 2 ဒီး 3 န့ၣ် တဲဝဲဒၣ်, အပျဲၢ်အဘီၣ်သံကွၢ်အီၤဒီးစံးဝဲဒၣ်, ရၤဘံဧၢ, မ့ၢ်မတၤတၢ်ဒဲးဘးလၢပှၤတဂၤအံၤလဲၣ်. အမဲာ်တထံၣ်တၢ်အဃိလဲၣ်, မ့ၢ်အမိၢ်အဃိဧါ, အပၢ်အဃိဧါ, မ့ၢ်ကစၢ်အဃိဧါ. ကစၢ်ခရံာ်စံးဝဲဒၣ်, တမ့ၢ်လၢမတၤမးအတၢ်ကမၣ်ဘၣ်, မ့ၢ်ဒၣ်လၢယွၤအလၤကပီၤကဖျါအီၤလီၤ. အဝဲကစၢ်ခရံာ်သးလီဝဲဒၣ်အဝဲ အခီပညီပပီၢ်ယၢ်လီၤက့ၤပသးလၢတၢ်လၢတၢ်ဂ့ၢ်လၢပတဲတ့ၢ်အီၤမ့ၢ်ကသ့ၣ်တဖၣ်ဝံၤအလီၢ်ခံနာ်က့န့ၣ် တၢ်နးတၢ်ဖှီၣ်ဘၣ်ပှၤသ့, တၢ်နးတၢ်ဖှီၣ်ဘၣ်ပှၤသ့. ဘၣ်ဆၣ်တၢ်နးတၢ်ဖှီၣ်ဝဲအံၤန့ၣ် ပခီဖျိတၢ်အီၤသးသးယၤယၤလၢပစံးဘျုးယွၤဒီးပဝံသးစူၤတၢ်အဃိလီၤ. တၢ်ဆၢကတီၢ်တခါဝဲဒၣ်ကဘၣ်အိၣ်ဝဲ, ပဝံသးစူၤတၢ်ဒီးပစံးဘျုး, ပဝံသးစူၤတၢ်ဒီးပစံးဘျုးန့ၣ် ခံလါသၢလါတီၢ်ပူၤန့ၣ် ကဖျိဝဲဒီးယွၤလၤကပီၤကဖျါတခါ တခါ တခါ ဃံဃံလၤလၤလီၤ. အဝဲအံၤန့ၣ် ပသမၢလီၤတအိၣ်ဘၣ်. အဝဲအံၤဒ်မ့ၢ်ဝဲဒၣ် တၢ်နးတၢ်ဖှီၣ်လၢ ကစၢ်ယ့ၣ်ၡူးခရံာ်စံးဝဲဒၣ် လၢဟီၣ်ခိၣ် သုကဘၣ်တၢ်နးတၢ်ဖှီၣ်လီၤ. အဃိဒီး ပဘၣ်ဆိကမိၣ်လၢပမူဒံးတၢ်ဘၣ်ပသးဒီး ပလဲၤတဲလၢ ဟီၣ်ခိၣ်ကစၢ်ခရံာ်တဲဝဲဒၣ် ပကဘၣ်တၢ်နးတၢ်ဖှီၣ်အဃိဒီး ပဘၣ်တၢ်နးတၢ်ဖှီၣ်တဂ့ၤန့ၣ် တနံၤညါအံၤမ့ၢ် အဲၣ်ဒိးမၢပဆိကမိၣ်က့ၤမးနီၤ. ယဆိကမိၣ်က့ၤတၢ်ဂ့ၢ်ဝဲအံၤလီၤတံၢ်လီၤဆဲး, ဆိကမိၣ်က့ၤလီၤတံၢ်လီၤဆဲးဘၣ်ဒီး ယမၤန့ၢ်အဆၢဖိသ့ၣ်တဖၣ်အံၤတခါတခါဒီး ကွဲးနီၣ်ကွဲးဃါအီၤမးနီၤ. ပဟ့ၣ်ခီဟ့ၣ်နီၤလီၤတၢ်ဒီး အိၣ်ဒၣ်ဖုၣ်ဖုၣ်ဖိလီၤ, တစဲးဖိလီၤ, မံးနံး 20 30 ဖိလီၤ. ဘၣ်ဆၣ်ကကဲထီၣ်တၢ်ဟ့ၣ်ခီဟ့ၣ်နီၤတခါဝဲအံၤဒီး ပဆိကမိၣ်ဒၣ် တနၤဘၣ်တနၤ တနံၤဘၣ်တနံၤဒီး လဲၤအီၤလၢအလါမးနီၤ. အဃိဒီး တၢ်ကစီၣ်တယုၢ်တယုၢ်န့ၣ် တမ့ၢ်အီၤတၢ်အညီဘၣ်, တၢ်သိၣ်လိတခါတခါစ့ၢ်ကီး တမ့ၢ်အီၤတၢ်အညီဘၣ်. အဃိဒီး အလီၢ်အိၣ်ဒိၣ်မးလၢပကဆိကမိၣ်ကွၢ်ကဒါက့ၤလီၤ. ကစၢ်ခရံာ်စံးဝဲဒၣ် တၢ်နးတၢ်ဖှီၣ်ကဘၣ်သုလၢဟီၣ်ခိၣ်န့ၣ် မ့ၢ်ဒၣ်လၢအလၤကပီၤကဖျါအဂီၢ်လီၤ. မ့မ့ၢ်တၢ်အဂၤလၢပတဲတ့ၢ်သ့ၣ်တဖၣ်မ့ၢ်အိၣ်ဒီး အလီၢ်အိၣ်လၢပကဘၣ်ပီၢ်ယၢ်လီၤက့ၤပသးလီၤန့ၣ် မ့ၢ်ပတၢ်ဒုးသ့ၣ်နီၣ်လီၤက့ၤပသးလၢ ကတီၢ်နၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်ကထါဒီးယွၤအပှၤကကွၢ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. စံးဘျုးဘၣ် ပတံၤဒိၣ်နီၢ်မးလၢ ဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. အခဲအံၤပကနၢ်ဟူဘၣ် တၢ်သးဝံၣ်လၢပၢ်သ့ၣ်တဖၣ်အအိၣ်န့ၣ်လီၤ. စံးဘျုးဘၣ်ပၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤအဃိန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးပှၤလၢကဆှၢပှၤလၢတၢ်ထုကဖၣ်မ့ၢ်ဝဲဒၣ် ပတၢ်အိၣ်ဖှိၣ်ဖိစၢၤလၢအမ့ၢ်ဝဲဒၣ်ပဝဲၢ်ခွါကွဲးဆၣ်န့ၣ်လီၤ. ပကသးဝံၣ်သကိးတၢ်ထုကဖၣ် တၢ်သးဝံၣ် ထဲနီၣ်ဂံၢ်တၢတဆၢလီၤ. မ့ၢ်ဝံၤဒီး ပဝဲၢ်ခွါကွဲးဆၣ်ဝဲဒၣ်ကဃ့ဘါထုကဖၣ်တၢ်, ဒီးတၢ်ထုကဖၣ်မ့ၢ်ဝံၤဒီး ပကသးဝံၣ်ဆီၣ်ထွဲက့ၤလၢဒိကနၣ်စၢ်အအိၣ်န့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤလီၤ. ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်သကိး လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ် ပၢ်ယွၤဧၢ, သးခုစံးဘျုးက့ၤနၤလၢမုၢ်နံၤဒီးကတီၢ်နၣ်ရံၣ်အံၤလီၤ. ပကွၢ်က့ၤပတၢ်အိၣ်မူစးထီၣ်လၢ ဂီၤထၢၣ်သၢ တၢ်ဘူၣ်တၢ်ဘါ ဒီး ပတၢ်ဘူၣ်တၢ်ဘါလဲၤသးတကတီၢ်ဘၣ်တကတီၢ်, တုၤလီၤလၢကတီၢ်ဒီးနၣ်ရံၣ်အံၤအဃိဒီး တၢ်ခဲလၢာ်ခဲဆ့လဲၤသးလၢအဂ့ၢ်ဝီအဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်စ့ၢ်ကီးတၢ်ဆၢကတီၢ်တၢ်ခွဲးတၢ်ယာ်အဃိဒီး ပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, သးခုစံးဘျုးက့ၤနၤလၢတၢ်ခဲလၢာ်အပူၤ, လၢနမၤဘၣ်ပှၤလၢတၢ်ဂ့ၤအဃိလီၤ. မ်နမံၤဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. ကတီၢ်ဒီးနၣ်ရံၣ်အံၤ ကစၢ်သးဘိယွၤဧၢ, ယနီၢ်ကစၢ်ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢကဘၣ်ဃ့သကွံာ်ကညးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ဘၣ်ဆၣ်ပကွၢ်လီၤက့ၤပသး ပမ့ၢ်ပှၤဟီၣ်ခိၣ်ဖိ ပလၢပှဲၤထဲဟီၣ်ခိၣ်အဃံအမူလီၤ. တၢ်သ့ၣ်သူမီၤကျၢ်သ့ၣ်တဖၣ်အိၣ်လၢပသူၣ်ကံၢ်သးလဲအပူၤသ့လီၤ. အဃိသတးန့ၣ်ဒီးကစၢ်ဧၢ, တၢ်ဆိကတၢၢ်န့ၣ် ပဃ့ကညးကစၢ်သးဘိယွၤ လၢကပျၢ်န့ၢ်ကွံာ်ပတၢ်ဂံၢ်စၢ်ဘါစၢ်, ပျၢ်န့ၢ်ကွံာ်ပတၢ်သရူးကမၣ်, ပတၢ်အိၣ်မူလၢမၤကမၣ်ပှၤလၢပခိၣ်ပဃၢၤဒီးမၤကမၣ်လီၤက့ၤပကစၢ်သး, ပတၢ်အိၣ်မူလၢမၤကမၣ်ကစၢ်သးဘိယွၤ ဒီးအိၣ်မူတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်န့ၣ် ကစၢ်သးဘိယွၤဧၢ, ဝံသးစူၤပျၢ်လၢ်သးကညီၤစ့ၢ်ကီးပှၤန့ၣ်တက့ၢ်. ဒီးနပှၤဂီၢ်မုၢ်စ့ၢ်ကီး ကစၢ်သးဘိယွၤဧၢ, ပျၢ်န့ၢ်ကွံာ်အတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်သ့ၣ်တဖၣ်ခဲလၢာ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ကတီၢ်ဒီးနၣ်ရံၣ်အံၤ ပသးအိၣ်ဃ့ထီၣ်ကိးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤ ပမိၢ်စီၤထံသီခရံာ်တၢ်အိၣ်ဖှိၣ်လီၤ. ကစၢ်သးဘိယွၤဧၢ, နအဲၣ်အီၤ, ဒီးနဆိၣ်ဂ့ၤအီၤ, ဒီးပသ့ၣ်ညါလၢအိၣ်သူၣ်လီၤဘၣ်အသးလၢယွၤမံၤအဃိဒီး မူဒီးလဲၤတ့ၢ်လံတၢ်လံ, ကမူဒီးကလဲၤဒံးတၢ်ခါဆူညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. သးအိၣ်ဆၢဂ့ၤဆၢဝါဘၣ်က့ၤ ပခိၣ်ပနၢ်ပသရၣ်သမါဝဲၤကျိၤခိၣ်နၢ် ဒ်အမ့ၢ်တၢ်အိၣ်ဖှိၣ်စုဒုၣ်စုတီၤသ့ၣ်တဖၣ်အိၣ်ဝဲအါမးလီၤ. အဃိသတးဒီးကစၢ်သးဘိယွၤဧၢ, လၢပမိၢ်ခရံာ်တၢ်အိၣ်ဖှိၣ်အပူၤအံၤ, မ့ၢ်ပှၤသ့ၣ်တဖၣ်လၢဖံးတကိးမၤတကိးတၢ်, စးထီၣ်လၢပိာ်မုၣ်ကရၢ ဒီး ပိာ်ခွါကရၢစ့ၢ်ကီး ဒီးတကးဒံးဘၣ် သးစၢ်ဝဲၤကျိၤ ဒီးခါတၢ် အိၣ်ဒီးမိၢ်တၢ်ထုကဖၣ်သ့ၣ်တဖၣ်ဝဲလီၤ. အဃိသတးန့ၣ်ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ အဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးလၢတၢ်မၤသကိးအဖီခိၣ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါက့ၤပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိလီၤ. မ့ၢ်ဘၣ်ကွၢ်သိ ဒီးကစၢ်သးဘိယွၤဧၢ, ပထံၣ်လၢမၤလၢအဂ့ၤကတၢၢ် ဟ့ၣ်လီၤအသးလၢာ်လၢာ်ဆ့ဆ့, ဒီးကစၢ်သးဘိယွၤဧၢ, ပဃ့ကညးနၤလီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နကဆှၢခီဖျိတၢ်အိၣ်မူခါဆူညါ ကအိၣ်မူကမၤလၤကပီၤဘၣ်ဒံးကစၢ်သးဘိယွၤ န့ၣ်မၤစၢၤဘၣ်အီၤန့ၣ်တက့ၢ်. ဒီးတကးဒံးဘၣ် ဆိၣ်ဂ့ၤက့ၤသရၣ်မုၣ်လၢအဆၢထၢၣ်တဃဲၤဒၢအီၤ ကတဲာ်ကဲထီၣ်တၢ်ထီသူၣ်သန့ၤလၢအဂီၢ် သးကညီၤမၤစၢၤဘၣ်န့ၣ်တက့ၢ်. ဒီးဒိၣ်အါ န့ၢ်န့ၢ်သးအိၣ်ဖိမုၣ်ဖိခွါခံဂၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဖိခွါစံးအနီၢ်ကစၢ် မ့ၢ်တအိၣ်ဆူၣ်အိၣ်ချ့ ဒိၣ်ဒိၣ်အါဘၣ်ဆၣ်သနာ်က့ဒီး ပဃ့ကညးကစၢ်သးဘိယွၤလၢကဆိၣ်ဂ့ၤအီၤ ကတဲာ်ကတီၤန့ၢ်အီၤတၢ်အီၣ်တၢ်အီ ကသံၣ်ကသီထံနိတၢ်လၢဟံးန့ၢ်အီၤသူသၢဝဲသ့ၣ်တဖၣ် ကဘၣ်လီၤက့ၤဒီးသွံၣ်ထံပညၣ်ကလံၤသီၣ်ဂီၤ ကဘျုးက့ၤဘျါက့ၤဝဲအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ တကးဒံးဘၣ် မိၢ်ပၢ်ဒီပုၢ်ဒီဝဲၢ်ခံခီယၢ်ပၤ ပှၤလၢအဘၣ်ထွဲဒီးအီၤသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤအီၤ တဂၤလၢအလီၢ်အကျဲသနၢၣ်ဒၣ်ဝဲ ဟဲအိၣ်အလီၢ်တုၤအလီၢ် ကအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့ ခရံာ်ဖျဲးခဲစိာ်န့ၣ်လၢ တၢ်သူၣ်ဖှံသးညီ တၢ်သူၣ်ခုသးခု တၢ်အီၣ်ကုၢ်အီပှဲၤ ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါဘၣ်က့ၤ ပသးစၢ်တၢ်အိၣ်ဖှိၣ်သရၣ် ဒီးဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးလီၤ. ကစၢ်ကဆိၣ်ဂ့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးပသရၣ်မုၣ်ဒီးဖိမုၣ်ဖိခွါ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကမူ ကမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ ဆိၣ်ဂ့ၤသးကညီၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ ဒီးမိၢ်ပၢ်ဒီပုၢ်ဒီဝဲၢ်ခံခီယၢ်ပၤစ့ၢ်ကီး မၤစၢၤဘၣ်အီၤန့ၣ်တက့ၢ်. ပၢ်သးဘိယွၤဧၢ, ပဃ့သကွံာ်ကညးနၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပပိာ်မုၣ်ဝဲၤကျိၤ ပိာ်မုၣ်ကရၢခိၣ် ဒီးပှၤလၢဖံးသကိးမၤသကိးတၢ်ဒီးကိးဒံနီၢ်ဂၤဒဲး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒ်သိးမူဒီးမၤလၤကပီၤတ့ၢ်လံယွၤဒီးကမူဒီးကမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ ကစၢ်ကဆိၣ်ဂ့ၤအီၤ ကမၤလၢပှဲၤန့ၢ်တၢ်အိၣ်မူတၢ်လိၣ်တမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါက့ၤ ပတၢ်အိၣ်ဖှိၣ်ပူၤ အိၣ်ဒီးဝဲၤကျိၤခိၣ်နၢ်သရၣ်သမါ တကးဒံးဘၣ် အိၣ်ဒီးတၢ်အိၣ်ဖှိၣ်သုးက့သးပှၢ် ကမ့ၢ်တံၢ်နဲၣ်ရွဲၣ် ပှၤပၢဆှၢ ပှၤပၢလီၢ်ဆ့ၣ်နီၤ ကိးဒံနီၢ်ဂၤဒဲး ကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးဒ်မူဒီးမၤလၤကပီၤတ့ၢ်လံကစၢ်သးဘိယွၤ ဒီးကမူဒီးကမၤလၤကပီၤဒံးကစၢ်သးဘိယွၤလၢတၢ်အိၣ်မူခါဆူညါ ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့သကွံာ်ကညးနၤလီၤ. သးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပတၢ်အိၣ်ဖှိၣ်ပူၤလီၤ. ပအိၣ်ဒီးဖံဖု သုးက့သးပှၢ် မ့ၢ်တုၤပှၤတီသ့ၣ်တဖၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤန့ၢ်တၢ်အိၣ်မူ တၢ်လိၣ်တၢ်တိာ်တၢ်မနံၤသးလီခဲလၢာ်မၤစၢၤစ့ၢ်ကီးန့ၣ်တက့ၢ်. တနီၤနီၤဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်. ပဃ့ကညးလၢကစၢ်ကတဲာ်ကတီၤန့ၢ်အီၤတၢ်အီၣ်တၢ်အီကသံၣ်ကသီထံနိတၢ်လၢဟံးန့ၢ်အီၤသူသၢဝဲသ့ၣ်တဖၣ် ကဘၣ်လီၤဒီးသွံၣ်ထံဖံးညၣ်ကလံၤသီၣ်ဂီၤ ကဘျုးက့ၤဘျါက့ၤကန့ၢ်ကသ့အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါဒုးအိၣ်ဝဲအါမးလီၤ. အိၣ်ဝဲလၢတၢ်ဆူးတၢ်ဆါအါဂၤအါမံၤအါမံၤအဖီခိၣ်လီၤ. တနီၤနီၤဒုးဒီးပသ့ၣ်ညါ, တနီၤနီၤဒီးပတသ့ၣ်ညါဘၣ်. တနီၤလၢတၢ်ဆါဟံၣ်ဆါဒဲး, တနီၤလၢဟံၣ်လၢဃီအိၣ်ဝဲဒၣ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဒ်သ့ၣ်တဖၣ် ပမၤစၢၤလီၤပသးလၢပဂံၢ်ပဘါ ပထုးထီၣ်ဒီးပယူၢ်ပျၢ်တန့ၢ်တသ့တၢ်နီတမံၤဘၣ်. ထဲတမံၤ ပလုၢ်ထီၣ်ပဒီအါလီၤဆူကစၢ်ခီၣ်ထံးမဲာ်ညါ, ကစၢ်ကအိၣ်ဒီးတၢ်ဆိၣ်ဂ့ၤကျဲလၢအဂီၢ်, ကစၢ်ကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအမ့ၢ်တၢ်အီၣ်တၢ်အီကသံၣ်ကသီထံနိ တၢ်လၢဟံးန့ၢ်အီၤသူသၢဝဲသ့ၣ်တဖၣ် ကဘၣ်လီၤက့ၤဒီးသွံၣ်ထံဖံးညၣ်ကလံၤသီၣ်ဂီၤ ကဘျုးက့ၤဘျါက့ၤဝဲကန့ၢ်ကသ့, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပှၤမုၣ်ကမဲဖိဃဲ, ပှၤလီၤဒ့လီၤတီၤ, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အိၣ်ဝဲအါမးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, အအိၣ်ဒီးတၢ်ဆိၣ်ဂ့ၤကျဲလၢအဂီၢ် လၢလၢပှဲၤပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပဒီပုၢ်ဝဲၢ်လၢ ဘၣ်ကွၢ်ဆၢၣ်မဲာ်ဒီး ကလုာ်ဒူၣ်အတၢ်ဆီၣ်သနံးလၢကျဲအကလုာ်ကလုာ်သ့ၣ်တဖၣ်ဒီး ဟဲအိၣ်ကဒုလၢတၢ်အိၣ်ဝ့ၢ်ဖဲသ့ၣ်တဖၣ်မ့ၢ်ဂ့ၤ, ဟဲအိၣ်လၢအိၣ်ကဒုလၢကစၢၢ်ခိၣ်ကလိကျါလၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, ပဃ့ကညးနၤလီၤ. နကဆိၣ်ဂ့ၤက့ၤအီၤ, နကတဲာ်ကတီၤန့ၢ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်လၢလၢပှဲၤပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, သုတမ့ၢ်ပှၤသ့ၣ်တဖၣ်လၢသးဟးဂီၤ သူၣ်အံၣ်သးဆံးလၢတၢ်လဲၤခီဖျိပူၤတဂ့ၤ. မ့မ့ၢ်တခီ ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကဒိၣ်ထီၣ်ယိာ်ထီၣ်လၢတၢ်အိၣ်မူတၢ်လဲၤခီဖျိခါဆူမဲာ်ညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ဒီးပနာ်လၢမုၢ်တနံၤန့ၣ် ကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဟီၣ်ခိၣ်ဖိနၢ်တပၢၢ်ဘၣ်လၢအဝဲသ့ၣ်တဖၣ်အဂီၢ်န့ၣ် ပသမၢလီၤတအိၣ်ဘၣ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်တက့ၢ်. ဒီးတဘျီဃီ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပဒီပုၢ်ဝဲၢ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်န့ၢ်ဆၢန့ၢ်တၢ်မူတၢ်ရၢ်သ့ၣ်တဖၣ်အိၣ်ဝဲ, ဒီးတနီၤနီၤလၢတၢ်ကမၣ်အဖီခိၣ်ဒီးတၢ်ဘၣ်တူၢ်ဝဲဒၣ်ဒီး တနီၤနီၤန့ၣ်ဒီးတၢ်ကမၣ်တအိၣ်ဘၣ်, ဘၣ်တၢ်ဖီၣ်န့ၢ်ဆၢန့ၢ်ဆူၣ်အီၤ ဒီးဘၣ်တၢ်ဘၣ်တၢ်ကွဲန့ၢ်လွဲန့ၢ်ဆူၣ်အီၤသ့ၣ်တဖၣ်အိၣ်ဝဲလီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဒ်သ့ၣ်တဖၣ် ဒ်သိးဒီးကထူၣ်ဖျဲးထီၣ်က့ၤလၢဃိာ်ပူၤဝၣ်ပူၤ ကထူၣ်ဖျဲးထီၣ်က့ၤလၢတၢ်ဖီၣ်န့ၢ်ဆၢန့ၢ်အပူၤကန့ၢ်ကသ့အဂီၢ်န့ၣ် ကစၢ်ဧၢ, ပဃ့ဘါထုကဖၣ် ဆၢဂ့ၤဆၢဝါက့ၤအဝဲသ့ၣ်တဖၣ် ဒီးပလုၢ်ထီၣ်ဒီးအးလီၤဆူကစၢ်ခီၣ်ထံးမဲာ်ညါလီၤ. ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. တဘျီဃီလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်မိၣ်တၢ်မး တၢ်မဲာ်ထံမဲာ်နိ တၢ်လီၤမုၢ်လီၤမၢ်သ့ၣ်တဖၣ်အိၣ်ဝဲလီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ ကဟ့ၣ်ဆူၣ်ထီၣ်က့ၤနီၢ်ခိဂံၢ်ဘါ ဒ်သိးဒီးကအိၣ်မူ မၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဃ့သကွံာ်ကညးနၤလၢကတီၢ်ဒီးနၣ်ရံၣ်အံၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤ ပပှၤကလုာ်ပှၤကညီလီၤ. ကွၢ်က့ၤပပှၤကလုာ်ပှၤကညီလၢထံဆူၣ်ကီၢ်ကနၢ ခိခိၣ်ကစၢၢ်ကျါ လၢဒူလၢသဝီ, ဒီးလၢခူပူၤဝ့ၢ်ပူၤ ပၢၤခိၣ်ဘ့လး ပီၣ်လဲၣ်ပီၣ်တြီ ထံဆၢကီၢ်ဆၢဒီး ဆူပှၤထံပှၤကီၢ်တဘ့ၣ်ဘၣ်တဘ့ၣ်စ့ၢ်ကီးန့ၣ်လီၤ. ပပှၤကလုာ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဒီး ပကွၢ်က့ၤလီၤ. ကလုာ်ဒူၣ်တၢ်ဆီၣ်သနံးလၢကျဲအါမံၤ, ဒီးပမၤတသ့ ပမၤတဘၣ် ပဃ့ဒီးပဃ့လၢကစၢ်သးဘိယွၤလီၤ. ကစၢ်ကတဲာ်ကတီၤက့ၤ မုၢ်နံၤမုၢ်သီတၢ်ဆၢကတီၢ်လၢအဝဲသ့ၣ်တဖၣ်အဂီၢ်, ကစၢ်ကဒီသဒၢအဝဲသ့ၣ်တဖၣ် န့ၣ်မ့ၢ်ပတၢ်ဃ့သကွံာ်ကညး, ဒီးတၢ်ဒိၣ်အါဒုး ပဃ့ကညးကစၢ်သးဘိယွၤလၢကဆိၣ်ဂ့ၤထံကီၢ်ပဒိၣ်ပပှၢ်သ့ၣ်တဖၣ်လီၤ. မ့ၢ်လၢဘၣ်တၢ်ကးဘၢဃာ်န့ၣ် ကကပီၤထီၣ်က့ၤ သးလၢအခံစ့ၢ်ကီးကထံၣ်က့ၤ ကဆိကမိၣ်က့ၤတၢ်လၢအကပီၤန့ၣ် ဆိၣ်ဂ့ၤသးကညီၤမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ပကွၢ်က့ၤလီၤ ပထံလီၢ်ကီၢ်ပူၤ တၢ်အိၣ်သးတၢ်မၤအသးသ့ၣ်တဖၣ်ဒီး ပတဲအါတဲစှၤလီၤတအိၣ်ဘၣ်, ပှၤသ့ၣ်ညါကိးဂၤဒဲးလီၤ. ဒီပုၢ်ဒီဝဲၢ်သ့ၣ်တဖၣ်ဒီး ဘၣ်သုးလီၢ်သုးကျဲ ဘၣ်အဃ့ၢ်မှံဟးဖျိးလၢပှၢ်ပူၤ, ဒီးအဝဲသ့ၣ်တဖၣ်ဒီး ဖဲတၢ်မိၣ်မၤအသးဒီးမၤဝဲလီၤ. အဃိသတးန့ၣ်ဒီးကစၢ်ဧၢ, ပဃ့သကွံာ်ကညးနၤလီၤ. ဆိၣ်ဂ့ၤသးကညီၤက့ၤ ပပှၤကလုာ်ပှၤကညီ ဒ်သိးဒီး ကအိၣ်ဘံၣ်အိၣ်ဘၢလၢကစၢ်ကဒုဖီလာ်, ကစၢ်ကဒီသဒၢအဝဲသ့ၣ်တဖၣ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးပကွၢ်က့ၤလီၤ တမ့ၢ်ထဲပပှၤကလုာ်ပှၤကညီတဒူၣ်ဘၣ်, ကလုာ်ဒူၣ်ဖိတဒူၣ်ဒီးကိးဒူၣ်ဒဲး ဖဲအိၣ်လီၤဒၣ်ဝဲစုာ်စုာ်န့ၣ်ဒီး တၢ်ဆီၣ်သနံးသ့ၣ်တဖၣ်အံၤမၤအသးလီၤ. အဃိသတးန့ၣ်ဒီးကစၢ်ဧၢ, ဆိၣ်ဂ့ၤက့ၤ ကလုာ်ဒူၣ်ဖိတဒူၣ်ဘၣ်တဒူၣ်, ဒီးဆိၣ်ဂ့ၤက့ၤ ပကီၢ်ပယီၤထံကီၢ်ပဒိၣ်ပပှၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ပဃ့ဒ်အဂုၤအဂၤဒ် ပဃ့တန့ၢ်ဃ့တသ့ဘၣ်, ပလုၢ်ထီၣ်ပဒီအါလီၤလၢကစၢ်ခီၣ်ထံးမဲာ်ညါလီၤ. ပနာ်လၢမုၢ်တနံၤန့ၣ် ကစၢ်ကတဲာ်ကတီၤက့ၤ မုၢ်နံၤမုၢ်သီတၢ်ဆၢကတီၢ်, ပထံပကီၢ်အံၤ ကအိၣ်က့ၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မုာ်တၢ်ခုၣ် ကမူဒီးကပၢက့ၤတၢ်အဂီၢ်လီၤ. အဃိသတးဒီးကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီ ဃ့သကွံာ်ကညးကစၢ်သးဘိယွၤလၢကတီၢ်ဒီးနၣ်ရံၣ်အံၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ် လၢအိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, အိၣ်လၢထံဆၢကီၢ်ဆၢမ့ၢ်ဂ့ၤ, အိၣ်လၢထံဂုၤကီၢ်ဂၤ ပှၤထံပှၤကီၢ်တဘ့ၣ်ဘၣ်တဘ့ၣ် ပခိၣ်ပနၢ်ပသရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ်လီၤ. လၢဘူၣ်တကိးဘါတကိးတၢ်ဒီးပဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့, ကဘ့ၣ်မုာ်သးဖှံ, ကဘၣ်ဘျုးဘၣ်ဖှိၣ်ဘၣ်စိာ်စိာ်လၢကစၢ်သးဘိယွၤ, ခရံာ်အိၣ်ဖျဲၣ်ကဟဲစိာ်န့ၢ်အီၤလၢတၢ်သူၣ်ဖှံသးညီ တၢ်သူၣ်ခုသးခု, တၢ်အီၣ်ကုၢ်အီပှဲၤ န့ၣ်မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ဒီးဒိၣ်အါလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤလီၤ. ဆိၣ်က့ၤနဘီမုၢ်တၢ်သးခုကစီၣ်တၢ်ဖံးတၢ်မၤအံၤ ဒ်သိးကဒိၣ်ထီၣ်ထီထီၣ်ဂုၤထီၣ်ကသီထီၣ်မူထီၣ်ဂဲၤထီၣ်အဂီၢ်, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပသးအိၣ်ဆၢဂ့ၤဆၢဝါဘၣ်က့ၤ ပခိၣ်ပနၢ်ပသရၣ်သမါ သရၣ်သရၣ်မုၣ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး တကးဒံးဘၣ်အမဲာ်ညါ ပှၤလၢအၢၣ်လီၤနၤလၢကမၤတၢ်သးခုကစီၣ်တၢ်ဖံးတၢ်မၤတဂၤဒီးကိးဒံနီၢ်ဂၤဒဲး အစးထီၣ်လၢအဒိၣ်ပတုၤလၢအဆံး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဟ့ၣ်အီၤထးခိၣ်ထံစီတၢ်စိတၢ်ကမီၤ, ဒ်သိးဒီးကစံးထီၣ်တဲလီၤကစၢ်ကလုၢ်ကထါ ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်ပသီထီၣ် တၢ်မူထီၣ်ဂဲၤထီၣ်, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ ဆိၣ်ဂ့ၤက့ၤစ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိတဂၤဒီးကိးဒံနီၢ်ဂၤဒဲး တၢ်လိၣ်ဒ်အိၣ်ဝဲလီၤ. ကစၢ်ထံၣ်သ့ၣ်ညါလီၤ. ကစၢ်ကအိးထီၣ်တၢ်ဆိၣ်ဂ့ၤကျဲ, ကစၢ်ကမၤလၢပှဲၤက့ၤဟံၣ်ဖိဃီဖိဒူၣ်ဖိထၢဖိ တၢ်အိၣ်မူတၢ်လိၣ်တမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ကတီၢ်ဒီးနၣ်ရံၣ်အံၤ ပဃ့ဒီးကိးထီၣ်တၢ်စံးနၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပခိၣ်ဟံၣ်ခိၣ်နၢ်သရၣ်သမါ, ကီၢ်ခိၣ်ကီၢ်နၢ် ဝဲၤကျိၤခိၣ်နၢ်သရၣ်သမါ, အဝဲသ့ၣ်တဖၣ်မ့ၢ်ခိၣ်နၢ်သ့ၣ်တဖၣ်လံာ်ဒိၣ်ပှ့ၤဒိၣ် အိၣ်လၢညါလဲၤလၢညါလီၤ. ကစၢ်ကဆိၣ်ဂ့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်တၢ်တိာ်တၢ်မျၢ်ကွၢ်စိ တၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ လၢတၢ်ကမၤခါဆူမဲာ်ညါတၢ်ကွၢ်စိသ့ၣ်တဖၣ်, အဝဲသ့ၣ်တဖၣ် ကမၤသကိးဘၣ်လၢတၢ်သးတဖျၢၣ်ဃီ, ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်ပသီထီၣ် တၢ်မူထီၣ်ဂဲၤထီၣ်ကန့ၢ်ကသ့, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့သကုၤကညးနၤလၢကတီၢ်ဒီးနၣ်ရံၣ်အံၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤ ပ ခရံာ်မိၢ်ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်ဖိတဂၤဒီးကိးဒံနီၢ်ဂၤဒဲး တဒူၣ်ဒီးကိးဒူၣ်ဒဲးလီၤ. ကစၢ်သးဘိယွၤဧၢ, ကတီၢ်ဒီးနၣ်ရံၣ်အံၤ ပသးအိၣ်ဆၢဂ့ၤဆၢဝါက့ၤ ပဒီပုၢ်ဒီဝဲၢ် ပစူၢ်က့ၤနာ်က့ၤတၢ် တဂၤဒီးကိးဒံနီၢ်ဂၤဒဲး ဒီးပခရံာ်ဖိဟံၣ်ဖိဃီဖိတဒူၣ်ဒီးကိးဒူၣ်ဒဲးလၢကတီၢ်ဒီးနၣ်ရံၣ်အံၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤအီၤန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤလၢပှဲၤန့ၢ်အီၤတၢ်အိၣ်မူတၢ်လိၣ်တၢ်တိာ်တၢ်မနုၤသးလီ, ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးပသ့ၣ်ညါလီၤ တၢ်အိၣ်ဖှိၣ်ဖိဟံၣ်ဖိဃီဖိဒူၣ်ဖိထၢဖိ, ကစၢ်အဲၣ်အီၤ ဆိၣ်ဂ့ၤဆိၣ်ဝါအီၤ, ဒီးကစၢ်ဟ့ၣ်န့ၢ်သါန့ၢ်အီၤလၢစုခီၣ်တၢ်ဖံးအီၣ်မၤအီၣ်တၢ်လုၢ်လီၢ်နီၢ်ခိသးသမူကျိၤကျဲလီၤ. တနီၤနီၤဒ်ဒီးလၢကသ့ၣ်ကဆီသ့ၣ်ပှၢ်တၢ်ဖံးတၢ်မၤ, တနီၤလၢသိလ့ၣ်တၢ်ဖံးတၢ်မၤ, တနီၤလၢတၢ်ဖံးအီၣ်ကၢမၤအီၣ်ဆီၣ်မၤအီၣ်ထူအီၣ်စံာ်ကွၢ်အီၣ်ပှဲၤ ဒီးတနီၤလၢပနံာ်တၢ်ကၤ, ဒီးတနီၤလၢတၢ်ပှ့ၤတၢ်ဆါ, ဒီးတနီၤလၢ တၢ်ဖံးအီၣ်မၤအီၣ်လၢပဒိၣ်ပပှၢ်တၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပတထံၣ်ခဲလၢာ်ခဲဆ့ဘၣ်, ပတသ့ၣ်ညါဘၣ်, ဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါခဲလၢာ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိ, ဒီးတဘျီဃီ ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် စုခီၣ်တၢ်ဖံးအီၣ်မၤအီၣ် တၢ်လုၢ်လီၢ်နီၢ်ခိသးသမူကျိၤကျဲ တဂၤလၢအလီၢ်ကျဲသနၢၣ်ဒၣ်ဝဲစုာ်စုာ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤက့ၤအီၤန့ၣ်တက့ၢ်. ပတဲကတီၢ်န့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, မၤလၢပှဲၤန့ၢ်တၢ်အိၣ်မူတၢ်လိၣ်တၢ်တိာ်တၢ်မနုၤသးလီ တဂၤဘၣ်တဂၤလၢအလီၢ်ကျဲသနၢၣ်ဒၣ်ဝဲစုာ်စုာ်, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒုးပူၤဖျဲးအဝဲသ့ၣ်တဖၣ်ဒီးမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီ တၢ်ကွဲန့ၢ်လွဲန့ၢ် တၢ်ဆီၣ်သနံးလၢကျဲကပၤကပၤသ့ၣ်တဖၣ်စ့ၢ်ကီး, ကစၢ်ကဟီတြီန့ၢ်ဘၣ်စ့ၢ်ကီးလၢတၢ်အိၣ်မူပူၤန့ၣ်တက့ၢ်. ကစၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤ ကတီၢ်ဒီးနၣ်ရံၣ်အံၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ယွၤပှၤဂီၢ်မုၢ်လၢ အဲၣ်ဒိးဘူၣ်ထီၣ်ဘါထီၣ်ယွၤ လၢကတီၢ်ဒီးနၣ်ရံၣ်အံၤ, ဒီးတနံၤအံၤ လၢဟ့ၣ်ဆၢဟ့ၣ်ကတီၢ်သ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး, လၢတၢ်လုၢ်စီဆှံပူၤမ့ၢ်ဂ့ၤ, လၢဆဲးကျိးနံၣ်တီပူၤသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဆိၣ်ဝါက့ၤအီၤ ကစၢ်ကမၤလၢပှဲၤန့ၢ်တၢ်အိၣ်မူတၢ်လိၣ် တၢ်တိာ်တၢ်မနုၤသးလီတမံၤဘၣ်တမံၤစ့ၢ်ကီးန့ၣ်, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤ ကတီၢ်ဒီးနၣ်ရံၣ်အံၤလီၤ. တၢ်လၢအလိၤသ့ၣ်တဖၣ်ဒ်ဒီးကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤမၤလၢပှဲၤက့ၤတၢ်လၢအလိၤတမံၤဘၣ်တမံၤ, ဒီးတၢ်လၢအလိၤဒီး ပဝဲဘၣ်တဂၤဘၣ်တဂၤစ့ၢ်ကီး, ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒီးကတီၢ်ဒီးနၣ်ရံၣ်အံၤ ပသးအိၣ်ဆူၣ်ဆိးဝါဘၣ်က့ၤ ပခိၣ်ပနၢ်ပသရၣ်သမါ ပဒီပုၢ်ဒီဝဲၢ် လၢမၤသကိးတၢ်လၢကတီၢ်ဒီးနၣ်ရံၣ်အံၤတဂၤဒီးကိးဒံနီၢ်ဂၤဒဲး, ပတံၤတဲလၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ကသူဒံးအီၤလၢတၢ်အိၣ်မူခါဆူညါ လၢကအိၣ်မူ မၤလၤကပီၤဘၣ်ကစၢ်သးဘိယွၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဖျါအသး ဒီးဟံၣ်ဖိဃီဖိဒူၣ်ဖိထၢဖိ, ဆိၣ်ဂ့ၤပတဲထူပၢ် ဒီးဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤပသးဒိၣ် ဒီးဟံၣ်ဖိဃီဖိ, ဒီးလၢဒ့န့ၢ်ပှၤတၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ကတီၢ်ဒီးနၣ်ရံၣ်အံၤ ပဃ့ထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. တၢ်လိၣ်သ့ၣ်တဖၣ်ဒ်အိၣ်ဝဲအါမးလီၤ. ပဂံၢ်ထီၣ်ဒွးထီၣ်တလၢာ်တစီဘၣ်, ကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤမၤလၢပှဲၤက့ၤတၢ်အိၣ်မူတၢ်လိၣ်တၢ်တိာ်တၢ်မနုၤတၢ်လီတမံၤဘၣ်တမံၤစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပပၢ်သးဘိယွၤဧၢ, ပဃ့သကွံာ်ကညးနၤလီၤ. ပတၢ်ဂ့ၤတအိၣ်ဘၣ်, ဘျးပှၤလၢပတၢ်ဂံၢ်စၢ်ဘါစၢ်, ဘျးပှၤလၢပတၢ်တရူးကမၣ်ခဲလၢာ်, ဒီးဝံသးစူၤ ဒိကနၣ်တူၢ်လိာ်သးကညီၤက့ၤပတၢ်ဃ့သကွံာ်ကညး, မၤလၢပှဲၤက့ၤတၢ်အိၣ်မူတၢ်လိၣ်သ့ၣ်တဖၣ်ခဲလၢာ် ဒ်တၢ်ဘၣ်ကစၢ်အသးန့ၣ်တက့ၢ်. သုတမ့ၢ်တၢ်ဘၣ်ပသးတဂ့ၤ. ထဲလၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးတၢ်ဆၢကတီၢ်အခဲအံၤဒုန့ၣ် ကမ့ၢ်ဝဲဒၣ် လၢပခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအကတီၢ်လီၤ. အဃိဒီး ပအိၣ်ဒီးပသရၣ်သရၣ်မုၣ်သ့ၣ်တဖၣ်, အဃိဒီးဖိမုၣ်ဖိခွါဖိဆံးသ့ၣ်တဖၣ် လၢကတီၢ်ခိၣ်ရိၣ်မဲ ဟံးန့ၢ်က့ၤတၢ်ဆၢကတီၢ်အဂီၢ်စ့ၢ်ကီးန့ၣ်လီၤ. ဒီးတချုးလၢအဝဲသ့ၣ်ဟံးန့ၢ်တၢ်ဆၢကတီၢ်ဒံးဘၣ်ဒီး ပကသးဝံၣ်သကိး ထါသးဝံၣ်တယုၢ်, ပကသးဝံၣ်ထါသးဝံၣ်တယုၢ်, မ့ၢ်ဝဲဒၣ် ဖိဒံဖိသၣ်အတၢ်သးဝံၣ်လီၤ. ထါအသီနီၣ်ဂံၢ် 508, ထါအသီနီၣ်ဂံၢ် 508, တုၤအဟဲလီၤ, တုၤအဟဲလီၤ အိၣ်ဝဲဒၣ်သၢဆၢ, ပကသးဝံၣ်သကိးကိးဆၢဒဲး, ဒီးပပုၢ်ဒ့မုၣ်အဝါ, ပုၢ်ဒ့မုၣ်နီၢ်ဝါ ကဆှၢပှၤလၢတၢ်ဒ့ ထါသးဝံၣ်အသီနီၣ်ဂံၢ် 508. ထါအသီ 508, ပကဆၢထၢၣ်ဒီးသးဝံၣ်မး, ပကဆၢထၢၣ်မ့ၢ်ကဲမ့ၢ်န့ၢ်မး, ပကဂဲၤဆၢထၢၣ်သးဝံၣ် ဟူးဂဲၤ ဒီးဖိမုၣ်ဖိခွါသ့ၣ်တဖၣ်. တုၤအဟဲလီၤ, တုၤအဟဲလီၤ ဒီးပာ်ဖှိၣ်အတၢ်မျၢ်, တၢ်မျၢ်ခဲလၢာ်, တၢ်မျၢ်လုၢ်ဒိၣ်အတၢ်အဲၣ်ဒၣ်ဝဲ, ဒ်စၢ်တုၤအီၤအသိးန့ၣ် လၢအခိၣ်သလုးပူၤန့ၣ် ကကပြုၢ်လၢတၢ်ဃံလၤ တၢ်မျၢ်လၢအဂီၢ် အကပၤ ဖိအကပၤဖိ တၢ်မျၢ်လၢအမိၢ်မုၢ်, တၢ်စီဆှံန့ၣ် တၢ်ကပီၤန့ၣ် အတၢ်အဲၣ်ဒၣ်ဝဲ, လံာ်စၢ်တူၢ်ဂီၤအသိးန့ၣ် လၢအခိၣ်သလုးပူၤန့ၣ် ကကပြုၢ်လၢတၢ်ဃံလၤ တၢ်မျၢ်လၢအဂီၢ်. ဖိသၣ်ဆံးန့ၣ် ဖိသၣ်ဆံးန့ၣ် ပှၤအဲၣ်ယ့ၣ်ၡူးခရံာ်န့ၣ် မ့ၢ်တၢ်မျၢ်န့ၣ် တၢ်မျၢ်ဒုၣ်ဒိၣ်အတၢ်အဲၣ်ဒၣ်ဝဲ, လံာ်စၢ်တူၢ်ဂီၤအသိးန့ၣ် လၢအခိၣ်သလုးပူၤန့ၣ် ကကပြုၢ်လၢတၢ်ဃံလၤ တၢ်မျၢ်လၢအဂီၢ်. တၢ်ဘျုးဒိၣ်မးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် ဆူပခါတၢ်ဝဲၤကျိၤ ပှၤဘၣ်မူဘၣ်ဒါသ့ၣ်တဖၣ်အစုပူၤ လၢကဟ့ၣ်န့ၢ်က့ၤတၢ်ဆၢကတီၢ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤမၤတၢ်အဒိၣ်လၢပဂီၢ် ဒီးပသးခုလၢအဃိ, ဒီးတၢ်အဒိၣ်အဂၤတမံၤ ပစံးဘျုးကစၢ်ယွၤလၢ ပာ်မူပာ်ဂဲၤဒံးပှၤ, ဒီးတနံၤညါအံၤန့ၣ် ပနုာ်လီၤဘၣ်လၢလါ December 5 သီ 1 သီ, ဒီးကစၢ်ယွၤဟ့ၣ်ဒံးပှၤတၢ်မူအသါ, ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပစံးဘျုးဘၣ်ပသရၣ်ဒိၣ် လၢအဝဲဟ့ၣ်ပှၤတၢ်ခွဲးတၢ်ယာ်လီၤလီၤဆီဆီ လၢပဝဲဒၣ်ဖိဒံဖိသၣ်မ့ၢ်ဂ့ၤ, ပဝဲပှၤမၤသကိးတၢ် သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, လၢပကဟံးန့ၢ်တၢ်ဆၢကတီၢ် တခီနၣ်ရံၣ်ဖိ လၢပကဟဲဒီးဟ့ၣ်ထီၣ်က့ၤ လၢတၢ်ထုကဖၣ် တနံၤညါအံၤ ပတၢ်ကစီၣ်န့ၣ်တအိၣ်ဘၣ်, အိၣ်ဒၣ်တၢ်ထုကဖၣ် ဒီးတၢ်သးဝံၣ်စံးထီၣ်ပတြၢၤ ခီဖျိလၢဖိမုၣ်ဖိခွါဆံးသ့ၣ်တဖၣ် ဒီးပဝဲသရၣ်မုၣ်သ့ၣ်တဖၣ်လီၤ. မ့ၢ်လၢကၠိထီၣ်အဃိသတးန့ၣ် ပဟးလူၤဃုပဖိမုၣ်ဖိခွါသ့ၣ်တဖၣ်တဘၣ်ဘၣ်, အိၣ်ဒၣ်ဖိသၣ်ဆံးဖိသ့ၣ်တဖၣ် မိၢ်စူၢ်ဖိသ့ၣ်တဖၣ် အဃိသတးန့ၣ်ဒီး လီၤလီၤဆီဆီ လၢတနံၤညါအံၤဒုး တၢ်ထုကဖၣ်အဂ့ၢ်အကျိၤ လီၤလီၤဆီဆီန့ၣ် ပဝဲခါတၢ် လၢအမ့ၢ်ဝဲဒၣ် Saturday School ပမၤလိအီၤတနွံတဘျီ ကၠိဖိသ့ၣ်တဖၣ် ပအိၣ်ဒီးတၢ်မၤလၤကပီၤ ခရံာ်အိၣ်ဖျဲၣ်တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ ကိးဘျီဒဲးန့ၣ် ပမၤအီၤလၢမုၢ်ဃုနံၤအဆၢကတီၢ်လီၤ. တမ့ၢ်လၢမုၢ်နံၤဒိၣ်ဘၣ်, ဘၣ်ဆၣ်တနွံညါအံၤ ပန့ၢ်ဘၣ်တၢ်အခွဲး ခီဖျိလၢပသရၣ်ဒိၣ် အနီၢ်ကစၢ်ဒၣ်ဝဲ ဟ့ၣ်ပှၤတၢ်ခွဲးတၢ်ယာ် လၢမုၢ်ထူၣ်တၢ်ဘါအဆၢကတီၢ် လၢပကအိၣ်ဒီးတၢ်စံးဘျုးစံးဖှိၣ်အတၢ်ဘါအဃိသတးန့ၣ်ဒီး မ့ၢ်စ့ၢ်ကီးတၢ်ဘိးဘၣ်သ့ၣ်ညါတခါ ဒီးတၢ်ပကဘါထုကဖၣ်ဆၢဂ့ၤဆၢဝါဆိပာ်စၢၤ ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ်ကဘၣ်လီၢ်ဘၣ်စး ကအိၣ်ဒီးအသုးသ့ၣ် ဒီးကလဲၤအသးဂ့ၤဂ့ၤဘၣ်ဘၣ်န့ၣ် ပလိၣ်ဘၣ်တၢ်ထုကဖၣ်လၢ တၢ်ဂ့ၢ်တမံၤအံၤစ့ၢ်ကီး ဒီးပကွဲမုာ်ဘၣ် ကၠိဖိမိၢ်ပၢ်သ့ၣ်တဖၣ်ကိးဂၤဒဲးလၢကဟဲ ဘူၣ်သကိးဘါသကိးယွၤစ့ၢ်ကီးန့ၣ်လီၤ. ဒီးအိၣ်ဒီးတၢ်ဟ့ၣ်ထီၣ်တၢ်သးဝံၣ်ဖိသ့ၣ်တဖၣ်လၢအကျါန့ၣ် အိၣ်ဒီး ပ Saturday School ကၠိဖိမိၢ်ပၢ်သ့ၣ်တဖၣ် ပဃ့စ့ၢ်ကီးအဝဲသ့ၣ်တဖၣ်လၢကမၤသကိးတၢ်ဒီးပှၤ လၢတၢ်သးဝံၣ်ဖိတယုၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အဂုၤအဂၤအံၤန့ၣ် တၢ်ထုကဖၣ်လၢခဲကပသရၣ်မုၣ် မုၢ်စ့ဖီဝဲဒၣ်ကဘါထုကဖၣ်န့ၣ် ပခါတၢ်အတၢ်လဲၤဆူညါ ဒီးပှၤမၤသကိးတၢ်ကိးဂၤဒဲး တမ့ၢ်ဖဲဖိဒံဖိသၣ်ဘၣ် မိၢ်ပၢ်သူၣ်က့သးပှၢ် ပှၤမၤသကိးတၢ်လၢခါတၢ်ဝဲၤကျိၤခဲလၢာ်ခဲဆ့ ပှၤဘၣ်မူဘၣ်ဒါ ပကစၢ်ယွၤကဆှၢဒံးပှၤ ပကမၤသကိးဘၣ်ဒံးတၢ်ဆူညါ ဒ်တၢ်သ့တၢ်လၢ်လၢအိၣ်ဒီးပှၤ ပလိၣ်ဘၣ်တၢ်ထုကဖၣ် ဒီးပလိၣ်ဘၣ်မိၢ်ပၢ်သ့ၣ်တဖၣ်အဂီၢ်လၢတၢ်ထုကဖၣ် ပလိၣ်ဘၣ်ဖိဒံဖိသၣ်အဂီၢ်လၢတၢ်ထုကဖၣ် ကအိၣ်ဆူၣ်အိၣ်ချ့ မ့ၢ်ပှၤမၤလိတၢ်ဖိ ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်တုၤလၢနံၣ်ကတၢၢ် ကစၢ်ယွၤကဆှၢအဝဲသ့ၣ် ပလိၣ်ဘၣ်တၢ်ထုကဖၣ် အဝဲန့ၣ်မ့ၢ်ဒၣ်တၢ်ထုကဖၣ်အဂ့ၢ်အကျိၤန့ၣ်လီၤ. ဒီးပစံးဘျုးက့ၤပသရၣ်ဒိၣ်လၢဟ့ၣ်ပှၤတၢ်ခွဲးတၢ်ယာ် ဒ်အသိးအဃိသတးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်ဖိတယုၢ် ဒီးပတၢ်ဟ့ၣ်ထီၣ်ဝဲဒၣ်တၢ်သးဝံၣ်ဖိတယုၢ် ခီဖျိလၢဖိမုၣ်ဖိခွါသ့ၣ်တဖၣ် ဒီးသရၣ်မုၣ်သ့ၣ်တဖၣ် ပကဟဲဒီးပကသးဝံၣ်သကိးဘၣ်န့ၣ်တက့ၢ်. ပတၢ်သးဝံၣ်မ့ၢ်ဒၣ်အလီၢ်လံလီၤ. ပသးဝံၣ်တ့ၢ်အီၤလၢနံၣ်လၢအဆံအပူၤကွံာ် ပကသးဝံၣ်သကိး ပဝဲလၢသးဝံၣ်ဘၣ်ကိးဂၤဒဲးလီၤမ့ၢ်နီၤ. မိၢ်ပၢ်တဖၣ်နာ်က့ ပကသးဝံၣ်သကိးကိးဂၤဒဲးန့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ်ကဟဲထီၣ် ပကရူၢ်ဒီးလံာ်စီဆှံဖိတဆၢနီၤ. လံာ်စီဆှံမ့ၢ်ဝဲဒၣ် ယိၤဟၣ်အဆၢဒိၣ် 3 အဆၢဖိ 16, ပကရူၢ်ဝဲဒၣ်လံာ်စီဆှံဖိ မ့ၢ်ဝံၤန့ၣ်ဒီး ပကသးဝံၣ်အိၣ်ဒီးတၢ်သးဝံၣ်ဖိန့ၣ်လီၤ. တၢ်သးဝံၣ်ဖိတယုၢ်နာ်က့ ခဲက 14 သီနံၤ ပကသးဝံၣ်အီၤလီၤ. အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ယိၤဟၣ်အဆၢဒိၣ် 3 အဆၢဖိ 16. ပစံးဘျုးဘၣ်က့ၤ ပဖိမုၣ်ဖိခွါသ့ၣ်တဖၣ် ကိးဒံကိးနီၢ်ဂၤဒဲး ဒီးသရၣ်သရၣ်မုၣ်သ့ၣ်တဖၣ် လၢတၢ်ဟ့ၣ်ထီၣ်တၢ်သးဝံၣ်ဖိလၢအမုာ် လၢမ့ၢ်တၢ်မၤလၤကပီၤ ကစၢ်ခရံာ်တၢ်အိၣ်ဖျဲၣ် တၢ်သးဝံၣ်ဆၢဂ့ၤဆၢဝါလၢအမုာ်အဃိသတးစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် အလီၤဆီဒၣ်တၢ်ပစံးဘျုးကစၢ်ယွၤနီၤ, ကစၢ်ယွၤကတဲာ်ကတီၤန့ၢ်ပှၤ ကစၢ်ခရံာ် ဖိခွါကစၢ်ခရံာ် ဒီးဆှၢလီၤဝဲဒၣ်ဆူဟီၣ်ခိၣ် ဒ်အမ့ၢ်ဝဲဒၣ် လံာ်ပရၢဖိတဘ့ၣ်လၢဟဲလီၤဆူဟီၣ်ခိၣ်, ဒ်သိးဒီးပှၤဟီၣ်ခိၣ်ဖိသ့ၣ်တဖၣ်ကသ့ၣ်ညါဝဲဒၣ် ကစၢ်ယွၤအတၢ်အဲၣ်အဂီၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်ကစၢ်ယွၤအဒိၣ်အါလၢ ပချုးန့ၢ်ကဒီးကစၢ်ခရံာ်အတၢ်အိၣ်ဖျဲၣ် ဆၢက့ၤအသီတဝီဘၣ်နီၤ. မ့ၢ်ဟါက ယသံကွၢ်ဖိသၣ်တဂၤ ယတဲဒ်အံၤလီၤ, ဘၣ်မနုၤဃိသတး ယတဲမ့ၢ် ယတဲ သုဝဲန့ၣ်ဒီး သုမၤလီၤထဲသုနံၤအိၣ်ဖျဲၣ်ဆၢက့ၤလီၤဒီး သုမၤန့ၢ်ကစၢ်ခရံာ်အ birthday တဘျီဘျီဧါဒီး သးတမၤဘၣ်ဒီး ယတဲနဘၣ်မၤန့ၢ်အီၤ သုမၤလီၤသုဂီၢ်လီၤ. အဃိသတးန့ၣ် ပမ့ၢ်မၤခရံာ်အိၣ်ဖျဲၣ်အဆၢကတီၢ် ခရံာ်အိၣ်ဖျဲၣ်အလါဒ်သိးပမ့ၢ်မၤဝဲဒၣ်န့ၣ် ပတဲအါတက့ၢ်လၢ ပမၤခရံာ်အိၣ်ဖျဲၣ် ပမၤခရံာ်အိၣ်ဖျဲၣ်လီၤ. ဘၣ်ဆၣ်တၢ်အခိၣ်ကျၢၢ်အီၤန့ၣ် မ့ၢ်ဝဲဒၣ် တၢ်စံးဘျုးစံးဖှိၣ်ကစၢ်ယွၤနီၤ တၢ်မၤလၤကပီၤက့ၤ ကစၢ်ခရံာ်အိၣ်ဖျဲၣ် အတၢ်စံးဘျုးစံးဖှိၣ်က့ၤအီၤလၢအနံၤအိၣ်ဖျဲၣ်ဆၢက့ၤဘၣ်နီၤ. အဝဲအံၤမ့ၢ်ဝဲဒၣ် တၢ်တခါလၢ ဟ့ၣ်က့ၤပှၤတၢ်သူၣ်မံသးမုာ် ဒီးပကချုးန့ၢ်ဘၣ်ပဝဲကိးဂၤဒဲး အဃိဒီးပစံးဘျုးကစၢ်ယွၤဒိၣ်ဒိၣ်အါအါလီၤ. ဘၣ်သ့ၣ်သ့ၣ်ပှၤတနီၤနီၤန့ၣ် ကအဲၣ်ဒိးယီၢ်လီၤဝဲဒၣ်လါတဘ့ၣ်အံၤလီၤ ဘၣ်ဆၣ်တယီၢ်လီၤဘၣ်ဝဲဘၣ်. တနီၤနီၤကယီၢ်လီၤဝဲလၢအသီဖိလီၤ ဘၣ်ဆၣ်သနာ်က့ဒီး လၢတဖျးမဲာ်အတီၢ်ပူၤန့ၣ် အသးသမူယူၤထီၣ်ကွံာ်မ့ၢ်နီၤ. ယအဲၣ်ဒိးတဲလၢတနံၤညါအံၤန့ၣ်နီၤ မ့ၢ်ဒၣ်ပဝဲလၢအိၣ်မူသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤပာ်မူပှၤသ့သ့ လၢပကမူလၢအဂီၢ်, ပကမူလၢတၢ်ဘၣ်အသး ပကမၤလၤမၤကပီၤအီၤ, အဃိသတးန့ၣ်ဒီး ပဘၣ်စံးဘျုးစံးဖှိၣ်ကစၢ်ယွၤ ဖးဒိၣ်ဖးဒိၣ်န့ၣ်လီၤ. အဃိသတးဒီးလၢမုၢ်တနံၤညါအံၤ လၢတကတီၢ်နၣ်ရံၣ်ခဲအံၤ ပကမူကလဲၤကဒီးတၢ်ဆူညါအဂီၢ်, မ့ၢ်ခဲငါနံၣ်ဧါ ပကချုးန့ၢ်ဧါ ပတချုးဧါ ပတသ့ၣ်ညါဘၣ်နီၤ, ပကတဲဘၣ်စ့ၢ်လၢခဲမဟါအဂီၢ်လီၤ. ပမၤလီၤတယဲၢ်စးတယဲၢ်စးလီၤနီၤ. အဃိသတးအခဲအံၤန့ၣ် ပမ့ၢ်ဘါယွၤန့ၣ် ယတဲ သုတဘၣ်ဘါယွၤထီထီထီဆှဲဆှဲတဂ့ၤ, ဘါလီၤယွၤ တယဲၢ်စးလီၤ, တနံၤအဂီၢ်လီၤ, ခဲမနၤအဂီၢ် ပုၢ်မံယၤ, ဒ်န့ၣ်စ့ၢ်မ့ၢ် ခဲမုၢ်ဆ့ၣ်အဂီၢ်တနံၤအဂီၢ်, ပမၤတၢ်လၢတနံၤအဂီၢ် တနံၤအဂီၢ်လီၤမ့ၢ်နီၤ. နမ့ၢ်လဲၤပှ့ၤအီၣ်တၢ်ဒိးတၢ်လၣ်လဲၣ် နဘၣ်ပှ့ၤအီၣ်တနံၤအဂီၢ်လီၤခဲ, နပှ့ၤဒီနွံအဂီၢ်န့ၣ် တခၢဘၣ်အုၣ်သံဘၣ်နီၤ. အဃိသတးန့ၣ်န့ၣ် ပမၤဒီးတနံၤအဂီၢ်တနံၤအဂီၢ်လီၤ. ကစၢ်ယွၤဆှၢပှၤတသီတသီဘၣ်နီၤ. အဃိသတးန့ၣ်ဒီး ခဲအံၤန့ၣ် ပကလဲၤဆူတၢ်ထုကဖၣ် ဒီးတၢ်ထုကဖၣ်န့ၣ် ကမ့ၢ်ဝဲဒၣ်ပသရၣ်မုၣ်စ့ဖီ အဝဲဒၣ်ကဆှၢပှၤလၢတၢ်ထုကဖၣ်, တၢ်ထုကဖၣ်အဂ့ၢ်အကျိၤဒုး ပခးတၢ်တၢ်လဲၤဆူညါမ့ၢ်ဂ့ၤ, ပခရံာ်တၢ်အိၣ်ဖှိၣ်တၢ်လဲၤဆူညါမ့ၢ်ဂ့ၤ, ပဝဲတဂၤဘၣ်တဂၤစုာ်စုာ် ပဟဲဘူၣ်သကိးဘါသကိးယွၤ ပအိၣ်လၢကလံၤကျါမ့ၢ်ဂ့ၤ, ပသးသမူတၢ်လဲၤဆူညါဘၣ်နီၤ, ပဒိးအးလီၤလၢကစၢ်ယွၤအစုပူၤလီၤ. တၢ်ကမၤအသးဒ်လဲၣ်ဒုးပတသ့ၣ်ညါဘၣ်, ပှၤလၢအသ့ၣ်ညါဒုးမ့ၢ်ဒၣ် ကစၢ်ယွၤလီၤ. အဃိသတးန့ၣ်ဒီး ပကအးလီၤသကိးပသးလၢကစၢ်အစုပူၤ, ဒီးပအိၣ်ဒီးတၢ်ထုကဖၣ် လၢအမ့ၢ်ဝဲဒၣ် ပသရၣ်မုၣ်စ့ဖီဝဲဒၣ်ကဘါထုကဖၣ်န့ၣ်လီၤ. ပကသးဝံၣ်တၢ်ထုကဖၣ်တဆၢဖိ, ဒီးပသရၣ်မုၣ်ကဘါထုကဖၣ်ဝဲဒၣ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လဲၤပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဃ့ဘါထုကဖၣ် လၢပရီတၢ်အဲၣ်တၢ်သးကညီၤ ပၢ်သးစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဘူးကတၢၢ်လီၤ ကွၢ်ကဒါက့ၤမုၢ်နၤဒီးတနၤညါ ကစၢ်ပူၤမံပှၤ, ဒီးကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးအဒိၣ်ကတၢၢ်န့ၣ် ကစၢ်ယွၤဟ့ၣ်ဒံးပှၤတၢ်မူအသါ, ဒီးပမံဒီးဖုပၢၢ်ထီၣ်, ဒီးပထံၣ်န့ၢ်စၢ်ဆူတၢ်ဘၣ်တ့ဃံလၤ လုၢ်ဒိၣ်ပှ့ၤဒိၣ် ဒီးအဒိၣ်ကတၢၢ်န့ၣ် ပကသါဘၣ်ကလံၤလၢအဆှံ လၢကစၢ်ယွၤဟ့ၣ်န့ၢ်သါပှၤအဃိဒီး ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၤတၢ်ကပီၤ ဒီးတၢ်စံးထီၣ်ပတြၢၤဆူဃၣ်န့ၣ်တက့ၢ်. ဒီးလီၤဆီဒၣ်တၢ် တနံၤညါအံၤ ပဝဲဖိမုၣ်ဖိခွါယွၤပှၤမုၣ်သ့ၣ်တဖၣ် ပဒိးန့ၢ်ကဒီးတၢ်ခွဲးတၢ်ယာ်တၢ်သဘျ့ လၢပကပာ်ဖှိၣ်ထီၣ်လိာ်သကိးပသး လၢသရိာ်စိမိၢ်ပူၤ, ဒီးလီၤဆီဒၣ်တၢ်ကစၢ်ယွၤစိာ်ဆၢခီဖျိပှၤ ကစၢ်ယွၤဟ့ၣ်ဂံၢ်ဘါပှၤ, ဒီးပနုာ်လီၤဘၣ်လၢ 2025 အကတၢၢ်တလါ ဒ်အမ့ၢ်ခရံာ်အိၣ်ဖျဲၣ်အလါ လၢပဝဲပှၤစူၢ်က့ၤနာ်က့ၤတၢ် တဂၤဒီးကိးဒံနီၢ်ဂၤဒဲး လၢဟီၣ်ခိၣ်ဒီတဘ့ၣ် ပဝဲသ့ၣ်တဖၣ်ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကမၤလၤကပီၤဘၣ်ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ် ဒီးပကစံးဘျုးစံးထီၣ်ပတြၢၤဘၣ်ဒံးပကစၢ်ယွၤ အဃိဒီးပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးတကးဒံးဘၣ်ပၢ်သးဘိယွၤဧၢ, လီၤဆီဒၣ်တၢ် ဆၢကတီၢ်နၣ်ရံၣ်အံၤ ပဝဲလၢပဘူၣ်ထီၣ်ဘါထီၣ်ကစၢ် တဂၤဒီးကိးဒံနီၢ်ဂၤဒဲး ပဒိးန့ၢ်ဘၣ်ဒံးတၢ်မူအသါ ဒီးကစၢ်ယွၤဟ့ၣ်ဒံးပှၤတၢ်ပျဲ, ကစၢ်ယွၤဟ့ၣ်ဒံးပှၤတၢ်ခွဲးတၢ်ယာ် လၢပကရ့လိာ်သကိးပသးဒီးကစၢ်ယွၤ, ဒီးတကးဒံးဘၣ် ကစၢ်ယွၤကတဲာ်ကတီၤန့ၢ်ပှၤ ကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်, ဒီးခီဖျိပခိၣ်ပနၢ်သရၣ်သမါသ့ၣ်တဖၣ် လၢအတၢ်လုၢ်အီၣ်လုၢ်အီပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒုးသ့ၣ်နီၣ်ထီၣ်က့ၤပှၤအံၤ ကကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါ, ဒီးသးသမူတၢ်လဲၤဆူညါ ပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢနၢ်ဟူ, ဒီးပကမူထွဲမၤထွဲ, ဒီးပကတိၢ်န့ၢ်ဖံးဃာ်, ဒီးကကဲထီၣ်က့ၤတၢ်အိၣ်မူအခီၣ်တဃာ် လၢပသးသမူတၢ်လဲၤဆူညါတုၤတၢ်လၢတၢ်ပှဲၤတစုသၢန့ၣ် ပဆၢရီၣ်မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးကစၢ်ယွၤစးထီၣ်လၢဂီၤထၢၣ်သၢ ကစၢ်ယွၤအိၣ်ဒီးပှၤ, ဒီးပတၢ်ဘူၣ်ထီၣ်ဘါထီၣ်ကစၢ် တၢ်ရဲၣ်တၢ်ကျဲၤတကတီၢ်ဘၣ်တီၢ် လဲၤသးအဂ့ၢ်အဝီဘၣ်လီၢ်ဘၣ်စး, ဒီးမ့ၣ်အူဖးဆါတၢ်ခဲလၢာ်န့ၣ် လဲၤသးလၢအဂ့ၢ်အဝီ ဒီးတကးဒံးဘၣ်အဒိၣ်ကတၢၢ် ကစၢ်ယွၤဆိၣ်ဂ့ၤဘၣ်က့ၤပဝဲယွၤအပှၤမုၣ်သ့ၣ်တဖၣ် ပသူၣ်ဘျုးသးလၢကစၢ်ခီၣ်ထံးမဲာ်ညါ, တဂၤဒီးကိးဒံနီၢ်ဂၤဒဲး ပမ့ၢ်အိၣ်ဒီးပတၢ်ဝံတၢ်ယိးလၢအဃၢဘၣ်ဆၣ်သနာ်က့ဒီး တုၤမ့ၢ်ပသူၣ်ဘျုးသးလၢကစၢ်ခီၣ်ထံးမဲာ်ညါဒီး ကယဲၢ်တၢ်ဝံတၢ်ယိးလၢအိၣ်လၢပလိၤသ့ၣ်တဖၣ်န့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးပသးသမူတၢ်လဲၤဆူညါအံၤန့ၣ် ကမ့ၢ်ဝဲလၢယွၤလၤကပီၤအဂီၢ်ကတၢၢ်န့ၣ် ပဆၢရီၣ်မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးလီၤဆီဒၣ်တၢ်လီၤဆၢကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ဝဲလီၤ. ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဘၣ်ဃ့သကွံာ်ညါတၢ်ဆူကစၢ်ခီၣ်ထံးမဲာ်ညါန့ၣ်လီၤ. တချုးလၢပဃ့ထီၣ်တၢ်လၢကစၢ်ခီၣ်ထံးမဲာ်ညါဒံးဘၣ်ဒီး တၢ်အဆိကတၢၢ်သးအိၣ်ဃ့ပျၢ်ကွံာ်ပတၢ်သရူးတၢ်ကမၣ်န့ၣ်လီၤ. ဒ်ပမ့ၢ်ပှၤဟီၣ်ခိၣ်ဖိ ပမ့ၢ်ပှၤဂံၢ်စၢ်ဘါစၢ် ဒီးပတပူၤဒီးတၢ်အၢတၢ်သီ ပတပူၤဒီးတၢ်လ့တၢ်ပစီ ပတပူၤဒီးတၢ်ဟီၣ်ခိၣ်အတၢ်ဘၣ်အၢဘၣ်သီသ့ၣ်တဖၣ် မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ထီဘိဒီးထီဘိန့ၣ် ပမၤကမၣ်ဘၣ်ကစၢ်အိၣ်, တၢ်ဂ့ၤလၢပဆၢမၤန့ၣ် ပတမၤဘၣ်ဘၣ်, မ့တမ့ၢ် တၢ်တဂ့ၤလၢပတဆၢမၤန့ၣ် ပမၤဘၣ်အီၤအဃိသတးဒီး ဝံသးစူၤကစၢ် ပျၢ်ကွံာ်န့ၢ်ပဝဲဖိလံၤပျဲၢ်ဘီၣ်တဂၤဒီးကိးဒံနီၢ်ဂၤဒဲး ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်သ့ၣ်တဖၣ်, ဒီးဝံသးစူၤ မၤလၢမၤပှဲၤက့ၤပှၤလၢယွၤအသးစီဆှံ, ဒီးပတၢ်ဘူၣ်ထီၣ်ဘါထီၣ်ကစၢ် ပတၢ်သူၣ်ဘျုးသးစူၤ ကစၢ်ခီၣ်ထံးမဲာ်ညါအံၤ ကမ့ၢ်လၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ကစူးလီၤပခိၣ်ပှဲၤဒီးတၢ်ဆီၣ်လီၤပသးလၢကစၢ်ခီၣ်ထံးမဲာ်ညါ, ဒီးပဃ့သကွံာ်ညါလၢကစၢ်ယွၤကပျၢ်ကလီၤန့ၢ်ပတၢ်သရူးတၢ်ကမၣ်, ဒီးတူၢ်လိာ်န့ၢ်ပတၢ်ထုကဖၣ်သကွံာ်ကညးသ့ၣ်တဖၣ် တဂၤဘၣ်တဂၤလၢပလီၢ်ပကျဲသနၢၣ်ဒၣ်ဝဲစုာ်စုာ်သန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးဆၢကတီၢ်နၣ်ရံၣ်အံၤ ပဃ့ပျၢ်ပတၢ်သရူးတၢ်ကမၣ်ဝံၤ, ဒီးပသးအိၣ်ဒီးဘိးဘၣ်သ့ၣ်ညါကဒီးကစၢ်ယွၤအတၢ်န့ၣ်လီၤ. တချုးလၢပဃ့သကွံာ်ညါတၢ်ဆူကစၢ်ခီၣ်ထံးမဲာ်ညါဒံးဘၣ်န့ၣ် ပဝဲဖိလံၤပျဲၢ်ဘီၣ်တဂၤဒီးကိးဒံနီၢ်ဂၤဒဲး ပတၢ်လိၣ်ပတၢ်မိၣ်န့ၢ်သးလီ ပတၢ်ဆိကမိၣ်ဆိကမး ပတၢ်ကူၣ်ထီၣ်ဖးလီၤအံၤန့ၣ် တအိၣ်သဒၢလၢကစၢ်ခီၣ်ထံးမဲာ်ညါဘၣ်. ကစၢ်မ့ၢ်ကစၢ်လၢထံၣ်တၢ်တူၢ် နၢၤတၢ်ကီ ဒီးသ့တၢ်လၢာ်အသိးန့ၣ် ပၢ်သးဘိယွၤဧၢ, တချုးလၢပဃ့ထီၣ်တၢ်ဒံးဘၣ်န့ၣ် ကစၢ်ယွၤကတဲာ်ကတီၤဃာ်န့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် ပှဲၤလုာ်ကွံာ်လၢ ပဝဲဖိမုၣ်ဖိခွါသ့ၣ်တဖၣ်အဂီၢ်ဒီး ပသးအံၤပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးတကးဒံးဘၣ်ဒ်ပမ့ၢ်ဖိဂံၢ်စၢ်ဘါစၢ်အဃိသတးဒီး အလီၢ်အိၣ်လၢ ပကဘၣ်ဃ့ပျၢ်ပတၢ်သရူးတၢ်ကမၣ် ဒီးပကဘၣ်ကတိၤသကိးတၢ်ဒီးပကစၢ်ယွၤ ဒ်မ့ၢ်ပကစၢ်လၢမ့ၢ်ပၢ်လၢ ပှ့ၤက့ၤပှၤဒီး လၢတၢ်ဒဲးဘး ဒီးပာ်ပှၤလၢဖိအလီၢ်အဃိသတးဒီး ပကိးထီၣ်ဘၣ်ဒ်ကစၢ်လၢပၢ်အဃိဒီး ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဒီးဆၢကတီၢ်နၣ်ရံၣ်အံၤ ပနီၢ်ကစၢ်ဒၣ်ဝဲ ဘၣ်ဃ့သကွံာ်ညါတၢ်ဆူကစၢ်ခီၣ်ထံးမဲာ်ညါ လီၤဆီဒၣ်တၢ် ကစၢ်ယွၤစိာ်ဆၢခီဖျိပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ကစၢ်ယွၤသူၣ်လီၤတ့ၢ်န့ၢ်ပှၤ ဒီးပထံၣ်ဘၣ်လၢအိၣ်မူ ဒီးလဲၤက့ၤဖံးမၤဘၣ်ဒ်ကစၢ်ယွၤအတၢ်ဖံးတၢ်မၤ ပှဲၤဒီးကစၢ်ယွၤအလၤကပီၤအဃိဒီး ပစံးဘျုးကစၢ်ယွၤအဘျုးအဖှိၣ်, ဒီးတကးဒံးဘၣ်ကစၢ်ယွၤဟ့ၣ်န့ၢ်သါပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် တနီၤဒုတအိၣ်လၢပသိးပကျါလၢၤဘၣ်, လဲၤပူၤကွံာ်ပှၤလံ. ဘၣ်ဆၣ်သနာ်က့ဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢ ကစၢ်ယွၤဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်, ကစၢ်ယွၤဟ့ၣ်ပှၤမိၢ်ပၢ်လၢအိၣ်ဒီးတၢ်စူၢ်ဂၢၢ်နာ်ကျၢၤ ဒီးသူၣ်လီၤတ့ၢ် ဖှံလီၤတ့ၢ်ဝဲဒၣ်တၢ်အချံအသၣ်သ့ၣ်တဖၣ်အံၤ ပထံၣ်ဘၣ်လၢသုထီၣ်သၣ်ထီၣ်ဖီထီၣ်ဘၣ်က့ၤဝဲအဂ့ၤကတၢၢ် အဃိဒီးပစံးဘျုးကစၢ်, ဒီးဆိၣ်ဂ့ၤဘၣ်က့ၤလၢစိၤဆၢကတီၢ်အံၤ ပဝဲဖိလံၤတဂၤဒီးကိးဒံနီၢ်ဂၤဒဲး လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်မိၢ်ပၢ်ခိၣ်နၢ်လၢလဲၤ ပူတ့ၢ်သ့ၣ်တဖၣ် ဖှံလီၤတ့ၢ်ဝဲ အဂ့ၤကတၢၢ်အသိးန့ၣ် ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢပကဟ့ၣ်ထီၣ်စ့ၢ်ကီးပတၢ်လၤတၢ်ကပီၤ, ပကဟ့ၣ်ထီၣ်စ့ၢ်ကီးပတၢ်နၢမူနၢဆှီ, ဒီးကကဲဘျုးကဲဖှိၣ်လၢပခိၣ်ပဃၢၤအဒိၣ်ကတၢၢ်, ပကကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ်လၢပဖိစိၤလံၤစိၤလၢကဟဲသ့ၣ်တဖၣ်အဂီၢ် ကသ့အဂီၢ်န့ၣ် ပဆၢရီမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မး, ဒီးပမိၢ်ခရံာ်တၢ်အိၣ်ဖှိၣ်တဖုအံၤ ကစၢ်ယွၤဆိၣ်ဂ့ၤ, ဒီးကစၢ်ယွၤဟ့ၣ်န့ၢ်သါပှၤခိၣ်နၢ်လၢအလဲၤပူၤကွံာ်, ဒီးဒ်န့ၣ်အသိးဆၢကတီၢ်နၣ်ရံၣ်ခိၣ်နၢ်လၢအိၣ်လီၤတဲာ်ဒီးဟံးထီၣ်ဖီၣ်ထီၣ်တၢ်ဖံးတၢ်မၤသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤဘၣ်က့ၤ စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ်နီၢ်ကစၢ်ဒၣ်ဝဲ, ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးပတၢ်အိၣ်ဖှိၣ်အဒ့အဖီသ့ၣ်တဖၣ် ဒ်မ့ၢ်ကျဲးစၢးကရၢဝဲၤကျိၤ, ခါတၢ်ဝဲၤကျိၤ, ဒီးပိာ်မုၣ်ကရၢဝဲၤကျိၤ, ပၢ်ကရၢအတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ် ကစၢ်ဧၢ, ပစံးဘျုးနဖိဒိၣ်မး, နကဆိၣ်ဂ့ၤဘၣ်က့ၤ ပမိၢ်ခရံာ်တၢ်အိၣ်ဖှိၣ်အဒ့အဖီသ့ၣ်တဖၣ်အံၤ မ့ၢ်တၢ်လၢ ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပမိၢ်တၢ်အိၣ်ဖှိၣ်အဂီၢ် ကစၢ်ကဆိၣ်ဂ့ၤဘၣ်က့ၤ ဝဲၤကျိၤတကျိၤဘၣ်တကျိၤ, ဒီးဒ်န့ၣ်အသိးပသ့ၣ်ညါလၢပဝဲၤကျိၤသ့ၣ်တဖၣ်အံၤ အိၣ်စ့ၢ်ကီးဒီးခိၣ်နၢ်လၢကဘၣ်တီခိၣ်ရိၣ်မဲ ဒီးသုးကျဲၤရဲၣ်ကျဲၤတၢ်သ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်က့ၤခိၣ်နၢ်တဂၤဒီးကိးဒံနီၢ်ဂၤဒဲး, ကစၢ်ကဟ့ၣ်အဝဲသ့ၣ်တဖၣ်တၢ်ထံၣ်တၢ်သ့ၣ်ညါ လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ကဆိၣ်ဂ့ၤဘၣ်က့ၤပတၢ်ဖံးတၢ်မၤသ့ၣ်တဖၣ်ကဒိၣ်ထီၣ်လဲၤထီၣ်ထီၣ်ဝဲ ခီဖျိယွၤအလၤကပီၤအဂီၢ်, ဒီးဒ်န့ၣ်အသိး ကစၢ်ကဆိၣ်ဂ့ၤဘၣ်က့ၤ ကရူၢ်ခိၣ်ကရူၢ်နၢ် ကရူၢ်ဖိလံၤပျဲၢ်ဘီၣ်တဂၤဒီးကိးဒံနီၢ်ဂၤဒဲး, လီၤဆီဒၣ်တၢ်ပစီတံသီမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ကစၢ်ယွၤဟ့ၣ်န့ၢ်သါပှၤကရူၢ်လွံၢ်ကရူၢ်, ဒီးကစၢ်ကဆိၣ်ဂ့ၤဘၣ်က့ၤ ကရူၢ်ခိၣ်ကရူၢ်နၢ် ကရူၢ်ဖိကရူၢ်လွံၢ်တဂၤဒီးကိးဒံနီၢ်ဂၤဒဲး စးထီၣ်လၢအဒိၣ်တုၤလၢအဆံး ကမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးအီၤ, ဒီးကပာ်ဖှိၣ်မၤသကိးတၢ်လၢတၢ်သးတဖျၢၣ်ဃီ, ဒီးယွၤအဘီအမုၢ်တၢ်သးခုကစီၣ်ကဒိၣ်ထီၣ်လဲၤထီၣ်ထီၣ်, ဒီးပဃ့သကွံာ်ညါလၢကဝးက့ၤဟီၣ်ခိၣ်ဒီတဘ့ၣ်သၢန့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးလၢအကျါန့ၣ် ပစံးဘျုးကစၢ်ယွၤဘျုးဖှိၣ်ဒိၣ်မး လၢပဝဲပအိၣ်စ့ၢ်ကီးဒီးပခးတၢ်ဝဲၤကျိၤန့ၣ်လီၤ. လီၤဆီဒၣ်တၢ် ယနီၢ်ကစၢ်ဒၣ်ဝဲ ယကဘၣ်ဃ့သကွံာ်ညါတၢ်ဆူကစၢ်ခီၣ်ထံးမဲာ်ညါ ခီဖျိလၢပခးတၢ်ဝဲၤကျိၤအဂီၢ်အဃိသတးဒီး ပၢ်သးဘိယွၤဧၢ, ဝံသးစူၤတူၢ်လိာ်န့ၢ်တၢ်ဃ့သကွံာ်ညါ, ဒီးပတၢ်ဃ့န့ၣ်ကမ့ၢ်တၢ်ဘၣ်ကစၢ်ယွၤကသးသ့ၣ်န့ၣ် ပၢဆှၢမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးပခးတၢ်ဝဲၤကျိၤအံၤန့ၣ် ကစၢ်ကဆိၣ်ဂ့ၤဘၣ်က့ၤပအိၣ်ဒီးပခိၣ်ပနၢ် လၢကဘၣ်သုးကျဲၤရဲၣ်ကျဲၤတီခိၣ်ရိၣ်မဲတၢ်န့ၣ်လီၤ. ပသ့ၣ်နီၣ်ဆၢဆၢဘၣ်က့ၤ ပသရၣ်မုၣ်မူဒါ အဝဲမ့ၢ်ခးတၢ်ဝဲၤကျိၤခိၣ် တဂၤအသိးကစၢ်ယွၤသူတ့ၢ်လံအီၤ ဒီးကစၢ်ယွၤစူးကါတ့ၢ်လံအီၤအသိးန့ၣ် ခါဆူညါကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢကစၢ်ယွၤတၢ်ဖံးတၢ်မၤအပူၤ ကစၢ်ယွၤကဟ့ၣ်အီၤတၢ်လၤတၢ်ကပီၤ ခီဖျိတၢ်ထံၣ်လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးကမၤဘၣ်ဒ်ကစၢ်ယွၤတၢ်ဖံးတၢ်မၤဒ်တၢ်ဘၣ်ကစၢ်ယွၤသးအသိး, ဒီးကစၢ်ယွၤကဆိၣ်ဂ့ၤအီၤ, အအိၣ်နီၢ်ကစၢ်ဒၣ်ဝဲ အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးပှၤလၢဘၣ်ထွဲဒီးအီၤတဂၤဒီးကိးဒံနီၢ်ဂၤဒဲး, ဒီးတကးဒံးဘၣ် ပၢ်သးဘိယွၤဧၢ, ဒ်ပမ့ၢ်ပှၤဟီၣ်ခိၣ်ဖိန့ဆၢၣ်အသိးဒီး ပနီၢ်ခိ တၢ်ဂံၢ်တၢ်ဘါသ့ၣ်တဖၣ်န့ၣ် တလၢတပှဲၤဘၣ်, အိၣ်ဒီးတၢ်ဂံၢ်စၢ်ဘါစၢ်အါမးလီၤ. အဃိသတးဒီးပသ့ၣ်နီၣ်ဆၢဆၢဘၣ်က့ၤ ပသရၣ်မုၣ်နီၢ်ကစၢ်ဒၣ်ဝဲ လၢနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါလၢမၤတံာ်တာ်အီၤအံၤန့ၣ် ပဃ့သကွံာ်ညါလၢကစၢ်ယွၤကမၤဘျါက့ၤန့ၢ်အီၤ, ဒီးကစၢ်ယွၤကဟံးထီၣ်ကွံာ်တၢ်ဆူးတၢ်ဆါ, ဒီးကစၢ်ယွၤကမၤပှဲၤက့ၤအီၤလၢတၢ်သူၣ်ဖှံသးညီတၢ်သူၣ်ခုသးခု, ဒီးတကးဒံးဘၣ်အဒိၣ်ကတၢၢ်န့ၣ် ခရံာ်အိၣ်ဖျဲၣ်ကဟဲစိာ်န့ၢ်အီၤ တၢ်ဃူတၢ်ဖိး တၢ်သူၣ်မံသးမံ တၢ်သူၣ်ခုသးခုလၢမၤဘၣ်ကစၢ်ယွၤတၢ်ဖံးတၢ်မၤ, ဒီးကစၢ်ကဆိၣ်ဂ့ၤဘၣ်ဒံးအီၤ, ဒီးဟံၣ်ဖိဃီဖိဒူၣ်ဖိထၢဖိပှၤလၢဘၣ်ထွဲဒီးအီၤတဂၤဒီးကိးဒံနီၢ်ဂၤဒဲးအဂီၢ်ကသ့အီၤန့ၣ် မ့ၢ်ပတၢ်ဆၢဆၢဝါန့ၣ်လီၤ. ဒ်န့ၣ်အသိး ပသ့ၣ်နီၣ်ဆၢဆၢဘၣ်က့ၤ ပသရၣ်မုၣ်ကဲဘျုးဖီ စ့ၢ်ကီး ကစၢ်ကဆိၣ်ဂ့ၤဘၣ်က့ၤ ပသရၣ်မုၣ်အဝဲနီၢ်ကစၢ်ဒၣ်ဝဲ ဘၣ်တီခိၣ်ရိၣ်မဲဝဲဒၣ်လၢ တီၤဘျီကၠိ ဒ်မ့ၢ်ကၠိခိၣ်တဂၤအသိး မူဒါအိၣ်ဝဲဒၣ်အါမး ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်ကူၣ်သ့တၢ်သ့ၣ်ညါ တၢ်ထံၣ်လၢခီဖျိသးလၢပၢ်သးဘိယွၤအအိၣ်, ပၢ်သးဘိယွၤဧၢ, ဒီးလၢပတၢ်မၤသကိးတၢ်အပူၤန့ၣ် ပၢ်သးဘိယွၤဧၢ, တဘျီဘျီန့ၣ် ပအိၣ်ဒီးပနီၢ်ခိတၢ်လီၤဘှံးလီၤတီၤဒိၣ်မး, ပအိၣ်ဒီးပတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ပတလၢတပှဲၤဘၣ် ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤန့ၣ် စူးကါပှၤ, ဒီးကစၢ်ယွၤသူပှၤလၢအသနံၣ်အသနၢၣ်ဒၣ်ဝဲ, လၢပလီၢ်ပကျဲပသနၢၣ်ဒၣ်ဝဲအဃိဒီး ပစံးဘျုးကစၢ်ယွၤဘျုးဖှိၣ်ဒိၣ်မး, ဒီးပအိၣ်စ့ၢ်ကီးဒီးပမၤသကိးဘၣ်တၢ်, ဒီးပခိၣ်ပနၢ်, ဒီးဒီပုၢ်ဒီဝဲၢ်သ့ၣ်တဖၣ်အဃိဒီး ပစံးဘျုးကစၢ်ယွၤ, ဒီးဆိၣ်ဂ့ၤဘၣ်က့ၤပသရၣ်မုၣ်ကဲဘျုးဖီ အဝဲနီၢ်ကစၢ်ဒၣ်ဝဲ, တဘျီဘျီအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်, တၢ်ဆူးတၢ်ဆါသ့ၣ်တဖၣ်မၤတံာ်တာ်အီၤအိၣ်, ဒီးဒ်န့ၣ်အသိး အခီၣ်ဒ့ တၢ်ဘၣ်ဒိဘၣ်ထံးသ့ၣ်တဖၣ်စ့ၢ်ကီး ပဃ့သကွံာ်ညါလၢကစၢ်ယွၤကမၤဘျါက့ၤန့ၢ်အီၤ, ဒီး ခီဖျိကစၢ်ယွၤအဘျုးအဖှိၣ်အဃိသတးဒီး ပထံၣ်ဘၣ်လၢအပူၤလီၢ်ပူၤတ့ၢ်သ့ၣ်တဖၣ်ဒုးဘျါ ဘၣ်ဆၣ်သနာ်က့ တဘျါခဲလၢာ်ဒံးဘၣ်. အဃိသတးဒီး ပဃ့သကွံာ်ညါလၢကစၢ်ယွၤကမၤဘျါက့ၤန့ၢ်အီၤ ပှဲၤလီၢ်ပှဲၤဆးဒီးကအိၣ်ဆူၣ်အိၣ်ချ့ ဒီးဒ်န့ၣ်အသိး တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်န့ၣ်က့န့ၣ် ပဃ့သကွံာ်ညါလၢကစၢ်ယွၤကဟံးထီၣ်ကွံာ်အတၢ်ဆူးတၢ်ဆါ ဒီးကစၢ်ယွၤကမၤပှဲၤက့ၤအီၤလၢတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ ဒီးကမ့ၢ်ဆၣ်ဖိမုၣ်တဂၤလၢကသူၣ်ခုသးခု ဘၣ်ဒ်လၢကစၢ်ယွၤတၢ်ဖံးတၢ်မၤပူၤ ဒီးဒ်မ့ၢ်ခိၣ်နၢ်တဂၤလၢလဲၤတ့ၢ်လံအသိးဒီး ကစၢ်ယွၤကစူးကါဘၣ်ဒံးအီၤ ဒီးကကဲထီၣ်ဒံးတၢ်ကဒု ဒီးတၢ်ဂံၢ်တၢ် ဘါလၢဖိ စိလံၤစိကသ့အီၤန့ၣ် ကစၢ်ဧၢ, ဆိၣ်ဂ့ၤဘၣ်က့ၤပသရၣ်မုၣ်, ဒီးန့ၣ်သိးဆိၣ်ဂ့ၤဘၣ်က့ၤပှၤလၢဘၣ်ထွဲဒီးအီၤ, အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးဖိမုၣ်ဖိခွါလၢကစၢ်ယွၤဟံးန့ၢ်သါအီၤ တဂၤဘၣ်တဂၤလၢလီၢ်ကျဲသနၢၣ်ဒၣ်ဝဲ, ကစၢ်ယွၤကဆိၣ်ဂ့ၤဘၣ်က့ၤ, ဒီးဒ်န့ၣ်အသိး ကစၢ်ယွၤကဆိၣ်ဂ့ၤဘၣ်က့ၤ ဒ်စ့ၢ်ကီးဒ် ပသရၣ်မုၣ်ထံဆၢ နီၢ်ကစၢ်ဒၣ်ဝဲလီၤ. အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ ကစၢ်ယွၤကဆိၣ်ဂ့ၤဒံးအီၤ, ဒီးဆိၣ်ဂ့ၤဘၣ်က့ၤဖိမုၣ်ဖိခွါလၢကစၢ်ယွၤဟံးန့ၢ်သါအီၤ, ပှၤသးဘိလၢတၢ်ဟးဖံးအမၤတၢ် လၢတၢ်လီၢ်ယံၤ ကစၢ်ယွၤကဆိၣ်ဂ့ၤဘၣ်အီၤ, ဒီးတကးဒံးဘၣ်ဆိၣ်ဂ့ၤဘၣ်က့ၤပသရၣ်မုၣ်နီၢ်ကစၢ်ဒၣ်ဝဲ, အဝဲနီၢ်ကစၢ်ဒၣ်ဝဲ လၢယွၤဘီမုၢ်တၢ်ဖံးတၢ်မၤပူၤ ကစၢ်ယွၤဟ့ၣ်တ့ၢ်အီၤတၢ်လၢ်သ့ၣ်တဖၣ်, ဒီးစူးကါတ့ၢ်လံဝဲအဂ့ၤကတၢၢ်, မၤတ့ၢ်လံဝဲအဂ့ၤကတၢၢ်အသိးန့ၣ် ခါဆူညါ ကမၤဘၣ်ဒံးဝဲ ဒီးကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးတၢ်ဝံတၢ်ယိး တၢ်ကီတၢ်ခဲလၢအိၣ်လၢအီၤသ့ၣ်တဖၣ်စ့ၢ်ကီး ကစၢ်ယွၤကမၤထူၣ်ဖျဲးထီၣ်က့ၤအီၤ, ဒီးကစၢ်ယွၤကလဲၤတၢ်ဒီးအီၤ, ဒီးကမ့ၢ်ကစၢ်ဖိမုၣ်တဂၤလၢကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ယွၤကသူလၢ်ဆိးကါဘၣ်ဒီးလၢကစၢ်ယွၤဘီမုၢ်တၢ်ဖံးတၢ်မၤဝံၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤအီၤန့ၣ်လီၤ. ဒီးဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ လၢပတၢ်မၤသကိးတၢ်အပူၤ ပသ့ၣ်ညါဘၣ်လၢပအိၣ်စ့ၢ်ကီးဒီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒ်မ့ၢ်ပသရၣ်မုၣ် ဖီကဘိၣ်ဝါမ့ၢ်ဂ့ၤ, ဒီးပသရၣ်မုၣ်ဒံဒံ ဒီးပသရၣ်မုၣ်ဘီၡံသ့ၣ်တဖၣ်, ဒီးတကးဒံးဘၣ်ပၢ်သးဝံယွၤဧၢ, ပဆၢဂ့ၤဆၢဝါဘၣ်က့ၤပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ်အံၤ လၢတၢ်မၤသကိးတၢ်အပူၤ မ့ၢ်ပှၤသ့ၣ်တဖၣ်လၢမုာ်သးဒီးမၤကလီ ဒီးဟ့ၣ်လီၤအသးလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤ, အဃိသတးဒီးကစၢ်ယွၤကကတဲာ်ကတီၤက့ၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢအဝဲသ့ၣ်တဖၣ်အသးသမူတၢ်လဲၤဆူညါအပူၤ, ဒီးပသ့ၣ်ညါဘၣ်လၢပသရၣ်သရၣ်မုၣ်သ့ၣ်တဖၣ် လၢတၢ်မၤသကိးတၢ်အပူၤန့ၣ် ပအိၣ်ဒီးတၢ်အဲၣ်တၢ်နၢ်ပၢၢ်တၢ်လဲၤလၢညါလိာ်သး, ဒီးအဒိၣ်အကတၢၢ်န့ၣ် ပကဘၣ်မၤသကိးတၢ်, ပကဘၣ်ရ့လိာ်ဘၣ်ထွဲဒီးကၠိဖိသ့ၣ်တဖၣ်တကးဒံးဘၣ်, ဘၣ်ရ့လိာ်ဘၣ်ထွဲဒီးမိၢ်ပၢ်သ့ၣ်တဖၣ်, အဃိသတးဒီးပကမၤသကိးဘၣ်တၢ်လၢတၢ်နၢ်ပၢၢ် တၢ်အဲၣ်တၢ်ကွံ တၢ်ဆီၣ်လီၤသးအပူၤ, ဒီးပဆၢဂ့ၤဆၢဝါဘၣ်က့ၤဖိမုၣ်ဖိခွါ တဂၤဒီးကိးဒံနီၢ်ဂၤဒဲး ဒ်အဝဲသ့ၣ်တဖၣ်ဃုနီၢ်ခိတၢ်ကူၣ်ဘၣ်ကူၣ်သ့အသိး လၢသူၣ်လၢသးတၢ်ကူၣ်ဘၣ်ကူၣ်သ့စ့ၢ်ကီး အဝဲသ့ၣ်တဖၣ်ကဘၣ် ဒ်သိးကဒိၣ်ထီၣ်လဲၤထီၣ်ထီၣ်န့ၣ် ပဝဲ သူၣ်ဂ့ၤသးကျိၤ မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်အံၤ ပကဘၣ်ထူၣ်စုနဲၣ်ကျဲ ပဖိပလံၤသ့ၣ်တဖၣ်န့ၣ်လီၤ. ပကဘၣ်သူၣ်လီၤန့ၢ်အီၤတၢ်စူၢ်ဂၢၢ်နာ်ကျၢၤန့ၣ်လီၤ. အဃိသတးဒီးကစၢ်ဧၢ, ပဝဲ မိၢ်ပၢ်သရၣ်သမါ ပှၤဒိၣ်တုာ်ခိၣ်ပှဲၤသ့ၣ်တဖၣ်ဒၣ်လဲာ်န့ၣ် ပတလၢတပှဲၤဘၣ်. အဃိသတးဒီးပသုတမ့ၢ်ပှၤသ့ၣ်တဖၣ်လၢပသုတထူၣ်စုနဲၣ်ကျဲဘၣ်ဒ် ပတၢ်ဘၣ်ပသးဒၣ်ဝဲ ပသိးတဂ့ၤမ့ၢ်တခီန့ၣ် ပကဃ့တၢ်လၢကစၢ်ယွၤအအိၣ်, ဒီးကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါ, ကစၢ်ယွၤကဟ့ၣ်ပှၤတၢ်ထံၣ် လၢပတၢ်ထူၣ်စုနဲၣ်ကျဲပဖိပလံၤ, ဒီးပက သူၣ်လီၤဘၣ်န့ၢ်ပဖိပလံၤသ့ၣ်တဖၣ်အံၤတၢ်စူၢ်ဂၢၢ်နာ်ကျၢၤ, တုၤသးသမူတၢ်လဲၤဆူညါ, တုၤတၢ်လၢတၢ်ပှဲၤတစုကသ့န့ၣ် ပဆၢရီၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လီၤ လၢအသးနံၣ်လါဒၣ်ဝဲဖီခိၣ်န့ၣ် တဒ်သိးလိာ်သးဘၣ်, ဘၣ်ဆၣ်သနာ်က့ဒီး လၢအဝဲသ့ၣ်တဖၣ် အတၢ်ထံၣ်အတၢ်နၢ်ဟူ အတၢ်မၤလိဖီခိၣ် ကဒိးန့ၢ်ဘၣ်ဝဲသးအတၢ်ဂံၢ်တၢ်ဘါ, ကဒိးန့ၢ်ဘၣ်ဝဲကစၢ်ယွၤအကလုၢ်ကထါ, ဒီးကဒိးန့ၢ်ဘၣ်ဝဲတၢ်စူၢ်ဂၢၢ်နာ်ကျၢၤ လၢအသးသမူတၢ်လဲၤဆူညါအပူၤ, ဒီးပဆၢဂ့ၤဆၢဝါက့ၤဖိမုၣ်ဖိခွါတဂၤဒီးကိးဒံနီၢ်ဂၤဒဲး, စးထီၣ်လၢအဒိၣ်ဒီးတုၤလီၤလၢအဆံး တဂၤဒီးကိးဒံနီၢ်ဂၤဒဲး, ကမ့ၢ်ပှၤသ့ၣ်တဖၣ်လၢ ကဒိးန့ၢ်ဘၣ်ဝဲကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးမုၢ်တနံၤကကဲထီၣ်တၢ်အိၣ်မူခိၣ်တဃၣ် လၢအဝဲသ့ၣ်တဖၣ်သးသမူတၢ်လဲၤဆူညါပူၤအသိးန့ၣ် မ့ၢ်ပတၢ်ဆၢဂ့ၤဆၢဝါဒီးဒုးအးလီၤလၢကစၢ်စုပူၤန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, လၢပတၢ်မၤသကိးတၢ်တဘျီညါအံၤ ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤမိၢ်ပၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်စ့ၢ်ကီးဘၣ်ဆီၣ်ထွဲဖိလံၤသ့ၣ်တဖၣ် ဒ်သိးလၢကဒိးန့ၢ်ဘၣ်ဝဲတၢ်စူၢ်ဂၢၢ်နာ်ကျၢၤအဂီၢ်န့ၣ် မိၢ်ပၢ်သ့ၣ်တဖၣ်စ့ၢ်ကီးအိၣ်ဒီးမူဒါ လၢကဘၣ်ဆှၢဝဲဒၣ်ဖိလံၤသ့ၣ်တဖၣ်လၢကစၢ်ခီၣ်ထံးမဲာ်ညါ လၢသရိာ်စိမိၢ်ပူၤမ့ၢ်ဂ့ၤ, လၢတၢ်မၤလိမၤဒိးအပူၤမ့ၢ်ဂ့ၤန့ၣ်လီၤ. အဃိသတးဒီးပဆၢဂ့ၤဆၢဝါဘၣ်က့ၤမိၢ်ပၢ်သ့ၣ်တဖၣ်လီၤ. မိၢ်ပၢ်သ့ၣ်တဖၣ်န့ၣ်က့န့ၣ် တဘျီဘျီကအိၣ်ဒီးတၢ်လီၤဘှံးလီၤတီၤဒိၣ်မး ခီဖျိလၢဖိလံၤသ့ၣ်တဖၣ် တအိၣ်ဒီးတၢ်ဒိကနၣ်, အဃိသတးဒီးပထံၣ်ဘၣ်လၢမိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ် တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်န့ၣ်က့အိၣ်, အဃိသတးဒီးပဆၢဂ့ၤဆၢဝါဘၣ်က့ၤမိၢ်ပၢ်သ့ၣ်တဖၣ် ကဟံးန့ၢ်သးအတၢ်ဂံၢ်တၢ်ဘါလၢကစၢ်ယွၤအအိၣ်, ဒီးကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ, ဒီးအဒိၣ်ကတၢၢ်န့ၣ် ပၢ်သးဘိယွၤဧၢ, ပဖိပလံၤသ့ၣ်တဖၣ်အံၤကဘၣ်မၤလိတၢ်န့ၣ် စးထီၣ်ဝဲဒၣ်အခီၣ်တဃၣ်လၢဟံၣ်လၢဃီလီၤ. အဃိသတးဒီးပဆၢဂ့ၤဆၢဝါဘၣ်က့ၤမိၢ်ပၢ်သ့ၣ်တဖၣ် ကကဲထီၣ်သရၣ်ဒူၣ်ဒိၣ်ပှ့ၤဒိၣ်လၢဖိလံၤသ့ၣ်တဖၣ်အဂီၢ်, ဒီးကသူၣ်လီၤန့ၢ်ဝဲတၢ်စူၢ်ဂၢၢ်နာ်ကျၢၤ, ဒီးကမ့ၢ်မိၢ်ပၢ်သ့ၣ်တဖၣ်လၢကဆီၣ်ထွဲ ပဖိပလံၤသ့ၣ်တဖၣ်အဂ့ၤကတၢၢ် လၢတၢ်သူၣ်ဘူၣ်သးစူၤ ကစၢ်ခီၣ်ထံးမဲာ်ညါအပူၤ, ကစၢ်ကဆိၣ်ဂ့ၤဘၣ်က့ၤမိၢ်ပၢ်သ့ၣ်တဖၣ်, ဒီးဒ်န့ၣ်အသိးဘၣ်ရ့လိာ်ဘၣ်ထွဲဒီး ခိၣ်နၢ်သရၣ်သမါသ့ၣ်တဖၣ် အဃိသတးဒီးကမ့ၢ်တၢ်ရ့လိာ်ဘၣ်ထွဲလၢအမိၢ် ကအိၣ်ဒီးတၢ်နၢ်ပၢၢ်, ကအိၣ်ဒီးတၢ်အဲၣ်, ကအိၣ်ဒီးတၢ်လဲၤလၢညါလိာ်သး, ဒီးကမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးတၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ကဒိၣ်ထီၣ်လဲၤထီၣ်အသးန့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ပၢ်သးဘိယွၤဧၢ, ဒီးဒ်န့ၣ်အသိးလီၤဆီဒၣ်တၢ်လီၤ. ပဝဲခါတၢ်ဝဲၤကျိၤတပအိၣ်စ့ၢ်ကီးဒီး ကစၢ်ယွၤအဘျုးအဖှိၣ်အဃိသတးဒီးကစၢ်ယွၤဆှၢခီဖျိပှၤ, ဒီးပမၤလိဘၣ်ကစၢ်ယွၤကလုၢ်ကထါ တနွံဘၣ်တနွံ, ဒီးတၢ်ဆၢကတီၢ်ဒုးမ့ၢ်ဒၣ်တၢ်ဆၢကတီၢ်လၢစှၤနၣ်ရံၣ်လီၤ. ဘၣ်ဆၣ်သနာ်က့ဒီး ပဃ့သကွံာ်ညါလၢကစၢ်ယွၤကမၤလၢမၤပှဲၤက့ၤဖိမုၣ်ဖိခွါသ့ၣ်တဖၣ် မ့ၢ်မၤလိဘၣ်ကစၢ်ယွၤကလုၢ်ကထါ လၢတၢ်ဆၢကတီၢ်လၢမ့ၢ်စှၤ ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်ကတိၤန့ၢ်ဖံးဃာ်ဝဲ ဒီးကဒိးန့ၢ်ဘၣ်ဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒီးကမူလၢအဝဲသ့ၣ်တဖၣ်အသးလၢာ်ဘ့ၣ်ဘၣ်အပူၤ ဒီးကကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢသးသမူတၢ်လဲၤဆူညါပူၤသၢန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးတနွံညါအံၤစ့ၢ်ကီး ပစံးဘျုးကစၢ်ဘျုးဖှိၣ်ဒိၣ်မးလၢကစၢ်ယွၤကတဲာ်ကတီၤန့ၢ်ပခါတၢ်ဝဲၤကျိၤ လီၤဆီဒၣ်တၢ်ပဝဲဖိမုၣ်ခွါသ့ၣ်တဖၣ် ပဒိးန့ၢ်ဘၣ်တၢ်ဆၢကတီၢ် လၢပကဘၣ်မၤလၤကပီၤကစၢ်ယွၤ ဒီးတလါညါဒ်မ့ၢ်ခရံာ်အိၣ်ဖျဲၣ်လါအဃိသတးဒီး ပဝဲဖိမုၣ်ခွါသ့ၣ်တဖၣ်အံၤန့ၣ် ပကအိၣ်ထီၣ်စ့ၢ်ကီးဒီးတၢ်ဟ့ၣ် ဆၢက့ၤကစၢ်လၢအမ့ၢ်ဝဲဒၣ်တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤန့ၣ်လီၤ. အဃိသတးဒီးပတၢ်ရဲၣ်တၢ်ကျဲၤသ့ၣ်တဖၣ်တမံၤဒီးကိးမံၤဒဲးအံၤန့ၣ် ပဒိးအးလီၤဆိလၢကစၢ်ယွၤအစုပူၤလီၤ. ဆိၣ်ဂ့ၤဘၣ်က့ၤ တၢ်ကစီၣ်လၢ သရၣ်လၢကဟ့ၣ်ခီဟ့ၣ်နီၤမ့ၢ်ဂ့ၤ, တၢ်ထုကဖၣ်သကွံာ်ညါမ့ၢ်ဂ့ၤ, ဒီးလီၤဆီဒၣ်တၢ်ဖိမုၣ်ဖိခွါသ့ၣ်တဖၣ် ကဘၣ်မၤသကိးတၢ်လၢတၢ်သးဝံၣ်စံးထီၣ်ပတြၢၤ အဃိသတးဒီးကစၢ်ကဆိၣ်ဂ့ၤဘၣ်က့ၤဖိမုၣ်ဖိခွါသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဝံၤပှဲၤဘါ, ဒီးကစၢ်ယွၤကဟ့ၣ်အီၤတၢ်သူၣ်ဖှံသးညီတၢ်သူၣ်ခုသးခု ခီဖျိလၢအဝဲသ့ၣ်တဖၣ်မၤလၤကပီၤဘၣ်ဒံးကစၢ်ယွၤ ဒီးသးဝံၣ်စံးထီၣ်ပတြၢၤဒံးကစၢ်ယွၤအဃိသတးဒီး ကစၢ်ယွၤကဒုးပူၤဖျဲးဒီးတၢ်ဆူးတၢ်ဆါ တၢ်ဘၣ်တမုာ်သ့ၣ်တဖၣ်, ဒီးတၢ်အကူးသ့ၣ်တဖၣ်, ဒီးတၢ်လိၤကိၣ်ညၣ်အူသ့ၣ်တဖၣ်တမံၤဒီးကိးမံၤဒဲး ကစၢ်ယွၤကမၤထူၣ်ဖျဲးက့ၤ ဖိမုၣ်ဖိခွါသ့ၣ်တဖၣ် ဒီးအဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးတုၤဆၢကတီၢ်ဘၣ်ဒီးကမၤလၤကပီၤဘၣ်ကစၢ်ယွၤပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုလၢပှဲၤသၢန့ၣ် မ့ၢ်ပတၢ်ဃ့သကွံာ်ညါဒီး ဒိးအးလီၤဆိလၢကစၢ်ယွၤအစုပူၤန့ၣ်လီၤ. ဒီးတကးဒံးဘၣ် ပၢ်သးဘိယွၤဧၢ ပစံးဘျုးနၤဒိၣ်မး လၢနဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒ်သိးပဖိမုၣ်ဖိခွါသ့ၣ်တဖၣ် လၢတၢ်သူၣ်ဝံၣ်သးဆၢဒီးကသးဝံၣ်စံးထီၣ်ပတြၢၤမၤလၤကပီၤယွၤန့ၣ် အိၣ်စ့ၢ်ကီးဒီး ပသရၣ်သ့ၣ်တဖၣ် လၢဟ့ၣ်ဆၢဟ့ၣ်ကတီၢ် ဒီးကွဲးထုးထီၣ်န့ၢ်ဝဲတၢ်သူၣ်ဝံၣ်သးဆၢသ့ၣ်တဖၣ်စ့ၢ်ကီး ပသ့ၣ်နီၣ်ဆၢဆၢဘၣ်က့ၤ ပခိၣ်ပနၢ် ပသရၣ်သရၣ်မုၣ်တဂၤဒီးကိးဒံနီၢ်ဂၤဒဲး လၢအဝဲသ့ၣ်တဖၣ်ဒ်ကစၢ်ယွၤဟ့ၣ်န့ၢ်သါအီၤတၢ်လၢ်သ့ၣ်တဖၣ် ဒီးအဝဲသ့ၣ်တဖၣ်စူးကါဝဲအဂ့ၤကတၢၢ် လၢကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤအသိးန့ၣ် ကစၢ်ကဆိၣ်ဂ့ၤဘၣ်က့ၤပသရၣ်သ့ၣ်တဖၣ်လၢကွဲးထုးထီၣ်န့ၢ်ပှၤတၢ်သူၣ်ဝံၣ်သးဆၢတဂၤဒီးကိးဒံနီၢ်ဂၤဒဲး ကစၢ်ယွၤကဆိၣ်ဂ့ၤဘၣ်က့ၤအဝဲသ့ၣ်တဖၣ်တၢ်အိၣ်မူ ဒီးတကးဒံးဘၣ်အဒိၣ်ကတၢၢ်န့ၣ် အဝဲသ့ၣ်တဖၣ်ကဒိးန့ၢ်ဘၣ်တၢ်သူၣ်မံသးမံတၢ်သူၣ်ခုသးခု အလၢအပှဲၤလၢမၤဘၣ်ကစၢ်ယွၤအတၢ်ဖံးတၢ်မၤ ခီဖျိလၢအုၣ်ဘၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ် ခီဖျိတၢ်ထါသးဝံၣ်အဖျၢၣ်ဖိသ့ၣ်တဖၣ် ဒီးပှၤကနၣ်ဒီးကကဲထီၣ်စ့ၢ်ကီးတၢ်စံၣ်တဲၤတဲလီၤခံယုၢ်တယုၢ် လၢကကဲထီၣ်သးအတၢ်ဂံၢ်တၢ်ဘါ တၢ်အိၣ်မူကီၢ်တဃာ်လၢပှၤဒိကနၣ်တၢ်တဂၤဒီးကိးဒံနီၢ်ဂၤဒဲးအဂီၢ် အဃိသတးဒီးပဆၢဆၢဘၣ်က့ၤ ပခိၣ်ပနၢ်သရၣ်သမါ လၢကွဲးထုးထီၣ်န့ၢ်ပှၤတၢ်သူၣ်ဝံၣ်သးဆၢတဂၤဒီးကိးဒံနီၢ်ဂၤဒဲး ကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤ ဒီးကစၢ်ယွၤကမၤလၢမၤပှဲၤက့ၤန့ၢ်အဝဲသ့ၣ်တဖၣ်သးသမူတၢ်လဲၤဆူညါအတၢ်လိၣ်သ့ၣ်တဖၣ် ဒ်တၢ်ဘၣ်ကစၢ်ယွၤသးသ့န့ၣ် မ့ၢ်ပတၢ်ဆၢဆၢဝါန့ၣ်လီၤ. ပၢ်သးဘိယွၤဧၢ, ဒီးဒ်န့ၣ်အသိး လၢပခါတၢ်အဝဲၤကျိၤအတၢ်ဒိၣ်ထီၣ်အံၤန့ၣ် ပၢ်သးဘိယွၤဧၢ, ပဒိးအးလီၤလၢကစၢ်စုပူၤလီၤ. ပနီၢ်ကစၢ်ဒၣ်ဝဲလၢပဂံၢ်ပဘါ လၢပတၢ်ကူၣ်တၢ်ဆးဒၣ်ဝဲဒၣ်န့ၣ် ပဒုးဒိၣ်ထီၣ်တသ့ဘၣ်. ထဲတမံၤန့ၣ် ပဃ့တၢ်လၢကစၢ်ယွၤအအိၣ်လီၤ. ကစၢ်ယွၤကမၤဒိၣ်ထီၣ်က့ၤ ဝဲၤကျိၤအတၢ်ဖံးတၢ်မၤအဒိၣ်ကတၢၢ်န့ၣ် ပၢ်သးဘိယွၤဧၢ, ပတၢ်သူၣ်လီၤန့ၢ်ပဖိပလံၤသ့ၣ်တဖၣ်လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအံၤန့ၣ် ကမူလၢဖိလံၤသ့ၣ်တဖၣ်အပူၤ တဂၤဒီးကိးဒံနီၢ်ဂၤဒဲးဒီး ကစိာ်မူစိာ်လၢသးသမူတၢ်လဲၤဆူညါတုၤတၢ်လၢတၢ်ပှဲၤတစု, ဒီးတကးဒံးဘၣ် ပၢ်သးဘိယွၤဧၢ, ပခါတၢ်ဝဲၤကျိၤအံၤန့ၣ် တၢ်လိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ဒ်သိးပတၢ်သးခုကစီၣ် တၢ်ဖံးတၢ်မၤ ကဒိၣ်ထီၣ်လဲၤထီၣ်န့ၣ် ပအိၣ်စ့ၢ်ကီးဒီးပခိၣ်ပနၢ် မိၢ်ပၢ်ဒီပုၢ်ဒီဝဲၢ်လၢမၤသကိးတၢ်ဒီးပှၤလီၤ. ပသ့ၣ်ညါဘၣ်လီၤ လၢပဝဲပခါတၢ်ဝဲၤကျိၤန့ၣ် တၢ်မၤဘူၣ်မၤတီၢ်သ့ၣ်တဖၣ်န့ၣ် တဘျီဘျီန့ၣ် တလၢတလီၢ်ဘၣ်. ဒ်သိးပကမၤတၢ်သးခုကစီၣ်တၢ်ဖံးတၢ်မၤကဒိၣ်ထီၣ်လဲၤထီၣ်န့ၣ် ကျိၣ်စ့သ့ၣ်တဖၣ် တၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်က့ လိၣ်ဝဲဒၣ်လီၤ. ဒီးပထံၣ်ဘၣ်လၢကစၢ်ယွၤကတဲာ်ကတီၤန့ၢ်ပှၤမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ် လၢသူၣ်အိၣ်သးအိၣ်ဒီးကစၢ်ယွၤထီၣ်ဘၣ်န့ၢ်အသူၣ်အသးအဃိသတးဒီး အဝဲသ့ၣ်တဖၣ်န့ၣ် ဆီၣ်ထွဲ ပခါတၢ်ဝဲၤကျိၤဒီးဆှၢလီၤန့ၢ်ပှၤတၢ်မၤဘူၣ်မၤတီၢ်သ့ၣ်တဖၣ် လၢအကျိၤအကွာ်ဒၣ်ဝဲ အဃိဒီးပစံးဘျုးကစၢ်ယွၤဘျုးဖှိၣ်ဒိၣ်မးလၢကစၢ်ယွၤကတဲာ်ကတီၤန့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် မိၢ်ပၢ်ဒီပုၢ်ဒီဝဲၢ် လၢအိၣ်လၢထံချၢကီၢ်ချၢ အိၣ်လၢထံလီၢ်ကီၢ်ပူၤ အိၣ်လၢ ထံဆၢကီၢ်ဆၢတဂၤဒီးကိးဒံနီၢ်ဂၤဒဲး လၢသူၣ်အိၣ်သးအိၣ်ဝဲဒၣ်ပမိၢ်ခရံာ်တၢ်အိၣ်ဖှိၣ်တကးဒံးဘၣ် လီၤဆီဒၣ်တၢ်ပခါတၢ်ဝဲၤကျိၤန့ၣ် အဝဲသ့ၣ်တဖၣ်ဆီၣ်ထွဲပှၤလၢတၢ်မၤဘူၣ်မၤတီၢ် ဆီၣ်ထွဲပှၤလၢတၢ်ထုကဖၣ်ဆၢဂ့ၤဆၢဝါ ဒီးဆီၣ်ထွဲပှၤလၢဂံၢ်လၢဘါလၢနီၢ်ခိ တၢ်ဟ့ၣ်လီၤသးပူၤအဃိဒီး ပစံးဘျုးက့ၤကစၢ်ဘျုးဖှိၣ်ဒိၣ်မး ခီဖျိလၢပအိၣ်ဒီးပခိၣ်ပနၢ်သ့ၣ်တဖၣ်အံၤအဃိဒီး ပၢ်သးဘိယွၤဧၢ, နကဆိၣ်ဂ့ၤဘၣ်က့ၤ မိၢ်ပၢ် ဒီပုၢ်ဒီဝဲၢ်ခိၣ်နၢ်တဂၤဒီးကိးဒံနီၢ်ဂၤဒဲး လၢအဝဲသ့ၣ်တဖၣ် တၢ်ဖံးသကိးမၤသကိးတၢ်အပူၤန့ၣ် ပဆၢဂ့ၤဆၢဝါဘၣ်က့ၤလၢအဝဲသ့ၣ်တဖၣ်ကဒိးန့ၢ်ဘၣ်တၢ်သူၣ်မံသးမံတၢ်သူၣ်ခုသးခုအလၢပှဲၤ ခီဖျိလၢမၤဘၣ်ဒ်ကစၢ်ယွၤတၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးအီၤအဃိသတးဒီး ကစၢ်ယွၤကမၤလၢမၤပှဲၤက့ၤန့ၢ်အဝဲသ့ၣ်တဖၣ်အတၢ်လိၣ်တၢ်မုၢ်လၢ်သးလီ ဒီးကစၢ်ယွၤကဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤသၢန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပခါတၢ်ဝဲၤကျိၤအံၤန့ၣ် အိၣ်စ့ၢ်ကီးဒီးတီၤဘျီကၠိ အဃိသတးဒီးကစၢ်ကဆိၣ်ဂ့ၤဘၣ်က့ၤပတီၤဘျီကၠိ တဖျၢၣ်အံၤန့ၣ် ကမူဒီးကလဲၤဒံးတၢ် ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ခိၣ်နၢ်သရၣ်သမါလၢဟ့ၣ်လီၤအသး ဒီးခါဆူညါခိၣ်နၢ်သ့ၣ်တဖၣ်စ့ၢ်ကီးကစၢ်ဧၢ, ပဃ့သကွံာ်ညါလၢနအိၣ်လီၤ. ပှၤတစိၤလဲၤဒီးပှၤတစိၤဟဲအသိးန့ၣ် ကစၢ်ယွၤကကတဲာ်ကတီၤစ့ၢ်ကီးန့ၢ်ပှၤခိၣ်နၢ် လၢကဟံးထီၣ်ဖီၣ်ထီၣ်က့ၤတၢ်ဖံးတၢ်မၤသ့ၣ်တဖၣ်အဂီၢ်စ့ၢ်ကီး ပဃ့သကွံာ်ညါလၢကစၢ်ယွၤအအိၣ်လီၤ. ပတဃ့လၢပှၤကညီအိၣ်ဘၣ်. အဃိသတးဒီးကစၢ်ဧၢ, ဆိၣ်ဂ့ၤဘၣ်က့ၤ လၢပတၢ်ဖံးသကိးမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢပတီၢ်ဘျီကၠိတဖျၢၣ်အံၤအဂီၢ် လိၣ်ဘၣ်စ့ၢ်ကီးသရၣ်သရၣ်မုၣ်သ့ၣ်တဖၣ်လၢကသိၣ်လိတၢ် ဒီးကဟ့ၣ်လီၤသးလၢတၢ်အဲၣ်ဘၣ်ဖိလံၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးကစၢ်ဧၢ, လၢပတၢ်မၤသကိးတၢ်အပူၤ ပခိၣ်ပနၢ်လၢဟ့ၣ်လီၤတ့ၢ်လံအသးသ့ၣ်တဖၣ် ဒီးဟ့ၣ်လီၤသးဒီးသိၣ်လိအဖၢသ့ၣ်တဖၣ်စ့ၢ်ကီး ပစံးဘျုးဘၣ်က့ၤကစၢ်ဘျုးဖှိၣ်ဒိၣ်မး လၢပအိၣ်ဒီးပခိၣ်ပနၢ်ပသရၣ်သမါသ့ၣ်တဖၣ် ဒီးပသ့ၣ်ညါလီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤပခိၣ်ပနၢ်သရၣ်သမါသ့ၣ်တဖၣ်န့ၣ်တဘျီဘျီဒီး ဒ်ပမ့ၢ်ပှၤဟီၣ်ခိၣ်ဖိသရိာ် နီၢ်ခိတၢ်ဂံၢ်စၢ်ဘါစၢ်အိၣ် ပတလၢတပှဲၤဘၣ်. အဃိသတးဒီးကစၢ်ယွၤကဆိၣ်ဂ့ၤဘၣ်ဒံးပှၤ, ဟ့ၣ်ဂံၢ်ဟ့ၣ်ဘါဒံးပှၤ ဒီးကစၢ်ယွၤကဒုးစူၢ်ထီၣ်ဘၣ်ဒံးပှၤလၢကစၢ်ယွၤဘီမုၢ်တၢ်ဖံးတၢ်မၤအပူၤ, ဒီးကစၢ်ယွၤကသူဒံးပှၤ စူးကါဒံးပှၤ, ဒီးပကမၤဘၣ်ဒံးကစၢ်တၢ်ဖံးတၢ်မၤ, ဒီးပကဒိးန့ၢ်ဘၣ်တၢ်သူၣ်မံသးမံတၢ်သူၣ်ခုအလၢအပှဲၤ လၢဟဲခီဖျိသးလၢပၢ်သးဘိယွၤအအိၣ်, ဒီးဒ်န့ၣ်အသိး ပလိၣ်ဘၣ်စ့ၢ်ကီးလၢကစၢ်ယွၤကကတဲာ်ကတီၤန့ၢ်ပှၤ ခိၣ်နၢ်လၢအသီလၢကဟံးထီၣ်ဖီၣ်ထီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကစၢ်ယွၤကဒုးထံၣ်န့ၢ်ပှၤ, ဒီးကစၢ်ယွၤကဟ့ၣ်န့ၢ်သါပှၤ, ဒီးကမ့ၢ်ဝဲဒၣ်တၢ်ဟဲခီဖျိသးလၢပၢ်သးဘိယွၤအအိၣ်သ့ၣ်န့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ပၢ်သးဘိယွၤဧၢ, ဒီးန့ၣ်သိးလၢခါတၢ်အတၢ်ဖံးတၢ်မၤ တၢ်တိာ်တၢ်ပညိၣ်သ့ၣ်တဖၣ်, ဒီးတၢ်ရဲၣ်တၢ်ကျဲၤလၢပဖံးမၤအီၤတမံၤဒီးကိးမံၤဒဲးန့ၣ် ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ပခါတၢ်ဝဲၤကျိၤအတၢ်ဒိၣ်ထီၣ်ထီထီၣ် ကစၢ်ယွၤကလဲၤတၢ်ဒီးပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒီးကစၢ်ယွၤကဆိၣ်ဂ့ၤဘၣ်က့ၤပဝဲခိၣ်နၢ်သရၣ်သမါသ့ၣ်တဖၣ် တၢ်ထံၣ်တၢ်သ့ၣ်ညါလၢဟဲခီဖျိသးလၢပၢ်သးဘိယွၤအအိၣ်, ဒီးတၢ်မူထီၣ်ဂဲၤထီၣ်ကအိၣ်ဝဲဒၣ် စုာ်စုာ်, ဒီးတကးဒံးဘၣ်ဆိၣ်ဂ့ၤဘၣ်က့ၤဖိမုၣ်ဖိခွါသ့ၣ်တဖၣ် ကဒိးန့ၢ်ဘၣ်ဝဲကစၢ်ယွၤအကလုၢ်ကထါတၢ်မ့ၢ်တၢ်တီအလၢပှဲၤ လၢသးသမူတၢ်လဲၤဆူညါပူၤသ့ၣ်န့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ပၢ်သးဘိယွၤဧၢ, ပစံးဘျုးက့ၤနဘျုးဖှိၣ်ဒိၣ်မးန့ၣ်လီၤ. ပဃ့သကွံာ်ညါတၢ်ဆူကစၢ်ခီၣ်ထံးမဲာ်ညါအံၤန့ၣ် တၢ်လၢလိၣ်သ့ၣ်တဖၣ်ကအိၣ်စ့ၢ်ကီးဒံး ကစၢ်ကဆိၣ်ဂ့ၤဘၣ်က့ၤ ပဝဲဖိမုၣ်ဖိခွါတဂၤဒီးကိးဒံးနီၢ်ဂၤဒဲး ဒီးပတၢ်ဃ့သကွံာ်ညါတၢ်လၢပခါတၢ်ဝဲၤကျိၤအံၤန့ၣ် တၢ်လီၤပျဲၢ်လီၤဟိမ့ၢ်အိၣ်ဒီး ပဃ့သကွံာ်ညါလၢကစၢ်ယွၤကမၤလၢမၤပှဲၤက့ၤ, ဒီးတၢ်လၢပတကြၢးဃ့ပဃ့ကမၣ်မ့ၢ်အိၣ်ဒီး ဝံသးစူၤကစၢ်ကပျၢ်ကွံာ်န့ၢ်ပတၢ်သရူးတၢ်ကမၣ်, ဒီးကစၢ်ကဆိၣ်ဂ့ၤဘၣ်က့ၤပဝဲယွၤပှၤမုၣ်ကိးဒံးနီၢ်ဂၤဒဲး လၢပဟဲဒီးသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါလၢတနံၤညါအံၤ လၢတၢ်ဟံးန့ၢ်သကိးက့ၤသးတၢ်ဂံၢ်တၢ်ဘါ ဒီးတၢ်ပာ်စီဆှံထီၣ်က့ၤသးအံၤန့ၣ် ပအိၣ်စ့ၢ်ကီးဒီးတၢ်ဒူၣ်တၢ်အီၣ် တၢ်ထုကဖၣ်အသိးဒီး ပဆၢဂ့ၤဆၢဝါဘၣ်က့ၤမိၢ်ပၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးတၢ်ဒီးပှၤလၢတၢ်သးတဖျၢၣ်ဃီလၢသရိာ်စိမိၤပူၤမ့ၢ်ဂ့ၤ, လၢဟံၣ်လၢဃီလၢတၢ်လီၢ်အါဒံအါတီၤတဂၤဒီးကိးဒံးနီၢ်ဂၤဒဲး ကစၢ်ယွၤကမၤလၢမၤပှဲၤက့ၤန့ၢ်ပတၢ်လိၣ်ပတၢ်မုၢ်လၢ်သးလီသ့ၣ်တဖၣ်, ဒီးပဝဲလၢပအိၣ်ဒီးပတၢ်ဝံတၢ်ယိးအဃၢၤဒ်မ့ၢ် တၢ်ဆူးတၢ်ဆါအတၢ်ဝံတၢ်ယိး, ပဝဲတနီၤပကအိၣ်ဒီးကျိၣ်စ့ဒ့ၣ်ကူၣ်ကမၤဂီၤအတၢ်ဝံတၢ်ယိး, ပဝဲတနီၤပကအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိတၢ်တဘၣ်လီၢ်ဘၣ်စးအတၢ်ဝံတၢ်ယိးသ့ၣ်တဖၣ်န့ၣ်လီၤ. ဒီးကယဲၢ်တၢ်ဝံတၢ်ယိးအဃၢၤလၢအိၣ်လၢပလိၤအံၤန့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကဒိးန့ၢ်ဘၣ်က့ၤသးတၢ်ဂံၢ်တၢ်ဘါ, ဒီးပကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤဘၣ်ကစၢ်ယွၤလၢပသးသမူတၢ်လဲၤဆူညါ အါန့ၢ်ဒိၣ်န့ၢ်ဒံးအလီၢ်, ဒီးပကကဲထီၣ်က့ၤတၢ်အုၣ်သးဂ့ၤထီၣ်သၢန့ၣ် ပၢဆှၢရီၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤ ဒီးပဒိးအးလီၤက့ၤပတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်လၢကစၢ်ယွၤအစုပူၤလီၤ. ဒီးတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ ဆိၣ်ဂ့ၤဘၣ်က့ၤပခိၣ်ပနၢ်သရၣ်သမါ လၢကဘၣ်ဟံးန့ၢ်ဒံးတၢ်ရဲၣ်တၢ်ကျဲၤ လၢအိၣ်လီၤတဲာ်တဖၣ် ကစၢ်ယွၤကဖှူအီၤလၢယွၤသးစီဆှံ, ဒီးကစၢ်ယွၤကဆိၣ်ဂ့ၤဘၣ်က့ၤ ပဝဲဒီပုၢ်ဒီဝဲၢ်တဂၤဒီးကိးဒံးနီၢ်ဂၤဒဲး လၢပတၢ်ဘူၣ်ထီၣ်ဘါထီၣ်ကစၢ်တဘျီညါအံၤ ပကဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ် ပၢဆှၢရီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပဃ့ထီၣ်တၢ်အံၤ တမ့ၢ်လၢပဂ့ၢ်ပဝါပစီဆှံတီလိာ်အဃိဘၣ်. ဝံသးစူၤကွၢ်ကပၤန့ၢ်ပတၢ်ဂံၢ်စၢ်ဘါစၢ်, ဒီးမၤလၢမၤပှဲၤက့ၤန့ၢ်ပတၢ်လိၣ်ဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်မံၤအဃိ, ဃ့ကညးနၤဒီးစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပအိၣ်တ့ၢ်ဒံးဒီးတၢ်ဆၢကတီၢ်တစိၤဖိ တချုးလၢပစးထီၣ်ဒံး တၢ်မၤလိလၢပတံၤသရၣ်ဖျိမုၣ်အခါန့ၣ် ယအဲၣ်ဒိးပာ်ဖျါထီၣ်တနံၤညါအံၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဒီးတၢ်ကတဲာ်ကတီၤန့ၢ်ပှၤ နီၢ်ခိတၢ်အီၣ်တၢ်အီသ့ၣ်တဖၣ်, ဒီးပအဲၣ်ဒိးဘါထုကဖၣ်ဆၢဂ့ၤဆၢဝါက့ၤ ပဒီပုၢ်ဝဲၢ်လၢအကတဲာ်ကတီၤန့ၢ်ပှၤ နီၢ်ခိတၢ်အီၣ်တၢ်အီသ့ၣ်တဖၣ်, အဃိဒီးခဲကၢၤလၢတၢ်ထုကဖၣ်ဆၢဂ့ၤန့ၣ်ဒီး ပဝဲမုၢ်သရၣ်မုၣ်မုၢ်ဒါ အဝဲဒၣ်ကဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ပှၤအိၣ်တဘျုးဂၤအကျါန့ၣ် ပှၤတၢတဂၤန့ၣ် မ့ၢ်ဝဲဒၣ်ပဝဲၢ်မူ မးခရံာ်မူန့ၣ်လီၤ. မးခရံာ်မူ မ့ၢ်ဝဲဒၣ်တံၤသကိးဖးလ့အဖိမုၣ် ခဲအံၤအိၣ်လၢ တၢ်ဖံးတၢ်မၤအပူၤလီၤ. ပှၤခံဂၤတဂၤန့ၣ် မ့ၢ်ဝဲဒၣ်ပညါအ့သဲးမိၣ်ကၠီၤ ပညါမံညိၣ် ပဝဲၢ်မူသရၣ်မုၣ်ဒါသ့ၣ်ညါစ့ၢ်ကီးန့ၣ်လီၤ. ပညါမံညိၣ် ဒီး သၢဂၤတဂၤန့ၣ် မ့ၢ်ဝဲဒၣ်ဖိခွါ စီၤသးသွံထူ မ့ၢ်ဝဲဒၣ်ပဝဲၢ်မုၣ်မးပူၤဝါအဖိခွါလီၤ. ဒီးလွံၢ်ဂၤတဂၤန့ၣ် မ့ၢ်ဝဲဒၣ် ပပုၢ်ဒ့မုၣ်ကွၢ်လၢ်ထူ ကွၢ်လၢ်ထူ အဝဲမ့ၢ်ဝဲဒၣ်ပညါထူအ့မိၣ်ဖိမုၣ် အခဲအံၤ ဖံးတၢ်မၤတၢ်လၢမါဒလ့ ဒီးယဲၢ်ဂၤတဂၤန့ၣ် မ့ၢ်ဝဲဒၣ် ပပုၢ်ဒ့မုၣ် Caroline ထူ Caroline ထူ အဝဲစ့ၢ်ကီး အိၣ်ဒီးဟံၣ်ဖိဃီဖိ အိၣ်ဒီးဖိမုၣ်ဖိခွါခံဂၤလၢကစၢ်ယွၤန့ၢ်သါအီၤ သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဃုဂၤတဂၤ မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ် Diana စ့ မၤတတဲာ် ဒီးနွံဂၤတဂၤန့ၣ် မ့ၢ်ဝဲဒၣ် နီၢ် Jasmine မူ ပဖိမုၣ်ဖိ Jasmine မူ Jasmine မူန့ၣ်မ့ၢ်ဒၣ် ပနီၢ်သရၣ်မုၣ်ဟဲဆၢအဖိဒိၣ်မုၣ်လီၤ. မ့ၢ်ဝဲဒၣ်ပနီၢ်ဟဲစံးပာ်ဖိမုၣ်ဖိအိၣ်လၢထံဂၤကီၢ်ဂၤလီၤ. သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးဃိးဂၤတဂၤန့ၣ် မ့ၢ်ဝဲဒၣ် ပပုၢ်ဒ့မုၣ် အံအံမိၢ် အံအံမိၢ် တံၤတၢ်အဖိမုၣ်နီၤ တံၤတၢ်အဖိမုၣ်ဖိ ဒီးခွံဂၤတဂၤန့ၣ် မ့ၢ်ဝဲဒၣ်ပဝဲၢ်မုၣ် မၤလူၤကူၣ်မး ပဝဲၢ်မုၣ်မၤနွံယူၢ်မိၢ် အဝဲစ့ၢ်ကီးအိၣ်လၢ ထံဂၤကီၢ်ဂၤလီၤ. မ့ၢ်ဝဲဒၣ်ပညါမဲာ်ယဲၢ်အဖိမုၣ် ကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီး 10 ဂၤတဂၤန့ၣ် မ့ၢ်ဝဲဒၣ်ပဝဲၢ်မုၣ်မၤမုၢ်ဆံး နီၢ်စးခရံာ်အဲၣ်ထူ ဒီး 11 ဂၤန့ၣ် မ့ၢ်ဝဲဒၣ်ပပုၢ်ဒ့ခွါ ဆၣ်ပူလူလၢမ့ၢ်ဝဲဒၣ်စီၤဆၣ်ကျၢၢ်မုၣ်ထူ နီၢ်သရၣ်ဆၣ်ပူလူ အိၣ်လၢထံဂၤကီၢ်ဂၤ လၢတၢ်နီၣ်သိလ့ၣ်တၢ်ဖံးတၢ်မၤ 12 ဂၤတဂၤန့ၣ် မ့ၢ်ဝဲဒၣ် ပပုၢ်ဒ့မုၣ် လၢမ့ၢ်ဝဲဒၣ်နီၢ်ဂ့ၢ်နါလဲၣ်, နီၢ်ဂ့ၢ်နါလဲၣ်, နီၢ်ဂ့ၢ်နါလဲၣ်န့ၣ် ပဘါထုကဖၣ်ဒီးပသရၣ်သရၣ်မုၣ်သ့ၣ်တဖၣ် ဘါထုကဖၣ်ထီဘိတဘိယူၢ်ဃီလီၤ. လၢအမ့ၢ်ဝဲဒၣ်ပဝဲၢ်မုၣ်မၤခုၣ်ဂ့ၤအပုၢ်ဒ့မုၣ်မး လၢအပူၤကွံာ်ဘၣ်ဒိဘၣ်ထံးဒီး အခဲအံၤအိၣ်ဒၣ်လၢ တၢ်ဆါဟံၣ် လၢပှၤကူစါယါဘျါအသးမး အဃိဒီး ပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ် အဝဲနီၢ်ကစၢ်ဒၣ်ဝဲလၢတၢ်အဲၣ်ဘၣ်ပဝဲသ့ၣ်တဖၣ်စ့ၢ်ကီးလၢတၢ်ပာ်ဖှိၣ်မၤသကိးတၢ်လၢတၢ်ကတဲာ်ကတီၤတၢ်အီၣ် 13 ဂၤတဂၤန့ၣ် မ့ၢ်ဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ပဝဲသရၣ်ဒိၣ်အဲၣ်လီၤလၢအဂီၢ် ဒီး 14 ဂၤတဂၤန့ၣ် မ့ၢ်ဝဲဒၣ်ပဝဲၢ်မုၣ်မၤခဲညါ မၤခဲညါ ဒီး 15 ဂၤတဂၤအကတၢၢ်တဂၤန့ၣ် မ့ၢ်ဝဲဒၣ် ပပုၢ်ဒ့မုၣ်အဲၣ်သဘျ့ထူ လၢမ့ၢ်ဝဲဒၣ်နီၢ်ဒါဒါန့ၣ်လီၤ. ဒီးဒ် ပသရၣ်မုၣ်စ့ၢ်ကီးသ့ၣ်ညါ ပဒီပုၢ်ဝဲၢ်တဂၤဘၣ်တဂၤ အဂ့ၢ်အကျိၤသ့ၣ်တဖၣ်အသိးန့ၣ်ဒီး ဘါထုကဖၣ်ဆၢဂ့ၤဆၢဝါသ့လီၤ. ဒီးအကျါန့ၣ် ယအဲၣ်ဒိးပာ်ဖျါထီၣ်စ့ၢ်ကီးတၢ်ထုကဖၣ်တမံၤလၢ ပဖိခွါဖိ Bradley မး ပသရၣ်ဒိၣ်ဒုးဘါထုကဖၣ်ဝံၤဘၣ်ယၤလံ ပဖိခွါဖိ Bradley ဖံဖံပှဲၤဖီ အဝဲဒၣ်ဆှၢလီၤန့ၢ်အတၢ်ဂ့ၢ်တဲဒၣ် သ့ၣ်နီၣ်ဘၣ်စ့ၢ်ကီး Bradley ဖိလၢတၢ်ထုကဖၣ် အခဲအံၤအိၣ်ဝဲဒၣ်လၢတၢ်ဆါဟံၣ် တၢ်ဆါဟံၣ်ဒီးမၤကဘၣ်အိၣ်ဝဲဒၣ်လၢ ICU အဒၢးပူၤအဃိဒီး သ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်မး. ဒီးတၢ်ထုကဖၣ်ဆၢဂ့ၤဆၢဝါက့ၤအဂီၢ်န့ၣ် ပကွဲမုာ်ဘၣ်သရၣ်မုၣ်မူဒါလၢအဝဲဒၣ်ကဟဲဒီးဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတဘျီဃီ လၢတၢ်ကတဲာ်ကတီၤအဂီၢ် ပသရၣ်မုၣ်ကဃ့ဘါထုကဖၣ်စ့ၢ်ကီးတၢ်န့ၣ်လီၤ. လၢသးတဖျၢၣ်ဃီဘါထုကဖၣ်, ပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. ပအိၣ်မူအိၣ်ဂဲၤဘၣ်ဒ်လၢဟီၣ်ခိၣ်တဘ့ၣ်အံၤအဖီခိၣ်, မ့ၢ်ဒၣ်လၢနပာ်မူပာ်ဂဲၤပှၤ, ဒီးနဟ့ၣ်ဒံးပှၤတၢ်မူအသါလၢတနံၤဘၣ်တနံၤ, ပလဲၤခီဖျိအသ့, ပမ့ၢ်အိၣ်ဘၣ်လၢ ပနီၢ်ပကစၢ်ဒၣ်ပဝဲ ပကလဲၤတၢ်လၢပဂံၢ်ပဘါ, တမ့ၢ်တၢ်လၢအညီဘၣ်. ခီဖျိလၢနဘျုးနဖှိၣ်တၢ်ဆိၣ်ဂ့ၤ နတၢ်အဲၣ်တၢ်ကွံ တလဲၤသဒၣ်ပှၤ နီတသီနီတဘျီဘၣ်. နအိၣ်ဒီးပှၤထီဘိတဘိယူၢ်ဃီ, နကဘံၣ်ကယာ်ဘၢပှၤ အံးထွဲကွၢ်ထွဲပှၤ, ဒီးဒိၣ်ကတၢၢ်ဒုး ပန့ၢ်ဘၣ်တၢ်ခွဲးတၢ်ယာ်လၢပဘူၣ်ထီၣ်ဘါထီၣ်ဘၣ်နၤဒ်အံၤအသိးန့ၣ်, တဘျီဘၣ်တဘျီ, ပဟဲဘါဘၣ်ယွၤန့ၣ် ပဟဲဘၣ်လၢတၢ်သဘျ့လီၤ. ဒီးပက့ၤဘၣ်စ့ၢ်ကီးလၢတၢ်သဘျ့လီၤ. တၢ်တြီမၤတံာ်တာ်ပကျဲတအိၣ်ဘၣ်. ပစံးဘျုးနၤဒိၣ်မးလီၤ. ဘၣ်ဆၣ်တဘျီဘျီပကၢၢ်ဒိၣ်မး လၢပဘၣ်ဟဲဆူကစၢ်အခီၣ်ထံးမဲာ်ညါလၢတၢ်လုၢ်လီၢ်လီၤ. အဝဲအံၤမ့ၢ်ပတၢ်ဂံၢ်စၢ်ဘါစၢ်ဒီးပအၢၣ်လီၤစ့ၢ်ကီးန့ၣ်လီၤ. မုၢ်တနံၤညါအံၤစ့ၢ်ကီး ပခရံာ်တၢ်အိၣ်ဖှိၣ်တဖှိၣ်လၢနသူၣ်လီၤပာ်လီၤန့ၢ်ပှၤနဆိၣ်ဂ့ၤအီၤ တုၤလၢဆၢကတီၢ်နၣ်ရံၣ်ခဲအံၤမူဘၣ်ဒံး လဲၤဒံးမၤဒံး နသးခုကစီၣ်တၢ်ဖံးတၢ်မၤရၤလီၤဘၣ်ဒံးယွၤအကလုၢ်ကထါ, ပစံးဘျုးနၤလီၤ. အဝဲအံၤမ့ၢ်ဒၣ်လၢနဃိလီၤ. မ့တမ့ၢ်လီၤလၢ ပဝဲဒ်ပတမ့ၢ်တၢ်နီတမံၤဘၣ်. အဃိဒီးပစံးဘျုးနၤဒိၣ်မး လၢနကတဲာ်ကတီၤန့ၢ်ပှၤနခရံာ်တၢ်အိၣ်ဖှိၣ်တဖှိၣ်အံၤ လၢပကပာ်ဖှိၣ်မၤသကိးတၢ် လၢတၢ်အိၣ်ဖှိၣ်တဖှိၣ်အံၤအဂီၢ် လၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်အဃိဒီး ပစံးဘျုးဘၣ်က့ၤနၤဒိၣ်မး. ဒီးတလါတဘျီန့ၣ် ပခရံာ်တၢ်အိၣ်ဖှိၣ်တဖှိၣ်အံၤ အိၣ်ဒီးတၢ်ဒုးတၢ်အီၣ်လၢလါခီၣ်ထံးဖိတသီ အဃိဒီးကစၢ်ဧၢ, နဟ့ၣ်ဒံးပှၤတၢ်ခွဲးတၢ်ယာ်လၢတလါညါအံၤ ပဝဲကိးဂၤဒဲးပနုာ်လီၤဘၣ်ဒံးအီၤသ့ဝဲဒၣ် ခီဖျိလၢနတၢ်ပာ်မူပာ်ဂဲၤပှၤအဃိ, တနံၤညါအံၤပအိၣ်ဘၣ်လၢနဂၢၤပူၤ, ဒီးပှၤတနီၤနီၤအိၣ်ဝဲဒၣ်လၢကလံၤကျါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤနုာ်လီၤဝဲအိၣ်စ့ၢ်ကီးအဃိဒီး ပစံးဘျုးနၤဒိၣ်မးလီၤ. မ်နမ့ၢ်ဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးပဘူၣ်သကိးဘါသကိးတၢ်ဒီးနၤ လၢကတီၢ်ဒီးနၣ်ရံၣ်ခဲအံၤ ပတၢ်ဟဲဘူၣ်ထီၣ်ဘါထီၣ်နၤ, ဒီးလီၤလီၤဆီဆီဒၣ်တၢ်လၢတလါညါအံၤအဂီၢ် ပသးအိၣ်ဃ့ကညးဘၣ်ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတဖၣ်န့ၣ်လီၤ. ဆိန့ၢ်ကွၢ်ကပၤကွံာ်တၢ်ဂံၢ်စၢ်ဘါစၢ်, တလၢတပှဲၤအိၣ်ဒီးယၤတူၢ်လိာ်ဒိကနၣ် တၢ်ထုကဖၣ်ဒ်တၢ်ဘၣ်နသး နာ်န့ၣ်အသိးန့ၣ်တက့ၢ်. ပှၤအဆိကတၢၢ်တဂၤ လၢပကသ့ၣ်နီၣ်ဘၣ်မ့ၢ်ဝဲဒၣ် ပုၢ်ဒ့မုၣ်ခရံာ်မူလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤဖိမုၣ်တဂၤအံၤ, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒ်မ့ၢ်သူၣ်စၢ်သးဘီၣ် ကပူၤဖျဲးဒီးတၢ်အၢတၢ်သီတၢ်လ့ပစီတၢ်ကွဲန့ၢ်လွဲန့ၢ် လၢတၢ်ဖံးတၢ်မၤအပူၤ ကစၢ်ယွၤကကွၢ်အီၤ, ကစၢ်ယွၤကအိၣ်ဒီးအီၤ, ကစၢ်ကပၢၤဘၣ်ဖိမုၣ်တဂၤအံၤ ကအိၣ်ဆူၣ်အိၣ်ချ့ပှဲၤပှဲၤဘါ, တၢ်ဖံးတၢ်မၤတၢ်ခဲလၢာ်ခဲဆ့ကလဲၤသးလၢအဂ့ၤဝီဘၣ်ဘျိးဘၣ်ဒါဘၣ်လီၢ်ဘၣ်စး, ဒီးကအိၣ်ဘၣ်ဝဲဂ့ၤဂ့ၤဘၣ်ဘၣ်, လၢပှၤထံပှၤကီၢ် ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအီၤ, ဒုးအိၣ်ဆူၣ်အိၣ်ချ့ဘၣ်စ့ၢ်ကီးဖိမုၣ်တဂၤအံၤ, ဒီးခါဆူညါအဝဲကချုးန့ၢ်ကဒီးအနံၣ်အိၣ်ဖျဲၣ်ဆၢက့ၤ အဝီတဖၣ်အဝီန့ၣ် မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးဖိမုၣ်ခရံာ်မူအဂီၢ်, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤဖိမုၣ်တဂၤအံၤတက့ၢ်. ပှၤလၢဘၣ်ထွဲဒီးအီၤ မိၢ်ပၢ်ဒီပုၢ်ဝဲၢ်ကိးဂၤဒဲး ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါစ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပှၤခံဂၤတဂၤလၢမ့ၢ်ဝဲဒၣ် ပညါမံယိာ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ပညါကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီး, စံးဘျုးနၤလၢအဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤတလါညါအံၤ အိၣ်ဒီးတၢ်ဂံၢ်တၢ်ဘါအဃိလီၤ. ကစၢ်ယွၤကဆိၣ်ဂ့ၤဒီးတၢ်အိၣ်မူဆူညါ ကလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်ဂ့ၤဂ့ၤကလဲာ်, ကအိၣ်ဆူၣ်အိၣ်ချ့ပှဲၤပှဲၤဘါလၢနီၢ်ခိနီၢ်သး ကမူမၤလၤကပီၤဘၣ်ဒံးယွၤ, ကချုးန့ၢ်ဒံးနံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီန့ၣ် မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးပညါအဂီၢ်, ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ပှၤလၢဘၣ်ထွဲဒီးဟံၣ်ဖိဃီဖိဒူၣ်ဖိထၢဖိ ဖိလံၤကိးဂၤဒဲးကအိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါစ့ၢ်ကီးန့ၣ် မ့ၢ်တၢ်ဆၢဂ့ၤထုကဖၣ်ဒီးဆိၣ်ဂ့ၤဘၣ်က့ၤ ပညါတဂၤအံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပှၤသၢဂၤတဂၤလၢအမ့ၢ်ဖိခွါသးသွံထူနီၢ်ကစၢ်ဒၣ်ဝဲ, အဝဲမ့ၢ်ဒံးဒၣ်ဖိသၣ်အဆၢကတီၢ်ဒိၣ်ထီၣ်, ဒီးမ့ၢ်ပှၤမၤလိတၢ်ဖိတဂၤ, ဒီးမ့ၢ်ဖိခွါထဲတဂၤစ့ၢ်ကီးလီၤ. ကစၢ်ယွၤဆိၣ်ဂ့ၤက့ၤဖိခွါသးသွံထူ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, လၢအဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤအဃိဒီး ပစံးဘျုးကစၢ်ယွၤ, ကစၢ်ယွၤကဆှၢကဒီးအတၢ်အိၣ်မူဆူညါ, ကလဲၤခီဖျိဘၣ်ဝဲဂ့ၤဂ့ၤ အိၣ်ဆူၣ်အိၣ်ချ့ပှဲၤပှဲၤဘါလၢတၢ်မၤလိမၤဒိးအပူၤ, ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးကအိၣ်ဆူၣ်အိၣ်ချ့ ဒီးကနၣ်လိာ်သးဆး, ဒီးမုၢ်တနံၤကကဲထီၣ်ခိၣ်နၢ် ကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢအစိၤဒီးအဆၢကတီၢ်ဒၣ်ဝဲ, ခိၣ်နၢ်လုၢ်ဒိၣ်ပှ့ၤဒိၣ်ကသ့န့ၣ် မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးလၢဖိခွါသးသွံထူ, ကချုးန့ၢ်ကဒီးနံၣ်အိၣ်ဖျဲၣ်ဆၢက့ၤဆူညါအဝီတဖၣ်အဝီကသ့ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပညါထူအ့မိၢ် ဖိမုၣ်, ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်က့ၤ နကွၢ်လၢ်ထူ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, လၢတၢ်အိၣ်တၢ်ဆိး လၢတၢ်ဖံးတၢ်မၤအပူၤ, ကစၢ်ယွၤကအံးထွဲကွၢ်ထွဲအီၤ, ကပူၤဖျဲးဒီးတၢ်အၢတၢ်သီတၢ်လ့ပစီ, တၢ်ကွဲန့ၢ်လွဲန့ၢ်အကလုာ်ကလုာ်စ့ၢ်ကီးန့ၣ် မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးလၢ ဖိမုၣ်ကွၢ်လၢ်ထူအဂီၢ်စ့ၢ်ကီး, ကစၢ်ယွၤကအံးလီၤကွၢ်လီၤပၢဆှၢဘၣ်က့ၤအီၤ လၢတၢ်အိၣ်တၢ်ဆိးဒီးတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ဒီးခါဆူညါ အဝဲကချုးန့ၢ်ကဒီးအနံၣ်အိၣ်ဖျဲၣ်ဆၢက့ၤ အဝီတဖၣ်အဝီစ့ၢ်ကီး မ့ၢ်တၢ်ဆၢဂ့ၤထုကဖၣ်လၢအဝဲဒၣ်အဂီၢ်, ဆိၣ်ဂ့ၤက့ၤအတၢ်ဖံးတၢ်မၤ တၢ်ဟးထီၣ်က့ၤလီၤတၢ်အိၣ်တၢ်ဆိးခဲလၢာ် ပၢၤဘၣ်က့ၤအီၤ အိၣ်ဒီးအီၤန့ၣ်တက့ၢ်. ပှၤလၢအဘၣ်ထွဲဒီးမိၢ်ပၢ်ဒီပုၢ်ဝဲၢ်ကိးဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘါစ့ၢ်ကီး, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးလံ ပပုၢ်ဒ့မုၣ်ခဲရလၢထူ, ကစၢ်ကဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ခါဆူညါကချုးန့ၢ်ဒံးအဝီတဖၣ်အဝီစ့ၢ်ကီး မ့ၢ်တၢ်ဆၢဂ့ၤထုကဖၣ်, ဒီးကစၢ်ယွၤကအံးထွဲကွၢ်ထွဲအီၤ အိၣ်ဒီးအီၤဒ်မိၢ်တဂၤအသိး, ကစၢ်ယွၤကဒုးကူၣ်ဘၣ်ဖးသ့အီၤလၢတၢ်ပၢဆှၢဒုးဒိၣ်ထီၣ်ဖိအပူၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဃုာ်ဒီးဖိခွါဖိလၢန့ၢ်န့ၢ်သးအီၤ ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးအဝဲသးဘိကစၢ်ယွၤဆိၣ်ဂ့ၤဆိၣ်ဝါစ့ၢ်ကီးအီၤ ကအိၣ်ဆူၣ်အိၣ်ချ့ပှဲၤပှဲၤဘါန့ၣ် မ့ၢ်တၢ်ဆၢဂ့ၤထုကဖၣ် ဆိၣ်ဂ့ၤဒီးမၤစၢၤ, ဒီးကွၢ်က့ၤဘၣ်နဖိမုၣ်တဂၤအံၤစ့ၢ်ကီး လၢတၢ်အိၣ်မူဆူညါစ့ၢ်ကီး ဆှၢလၢ်ဘၣ်ကဒီးအီၤ ကလဲၤခီဖျိဘၣ်မုၢ်နံၤမုၢ်သီဂ့ၤကလဲာ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ် လဲၤနၤစ့ၣ် လၢအမ့ၢ်မၤတဲာ်တဲာ်ဖိနီၢ်ကစၢ်ဒၣ်ဝဲ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤ, ကစၢ်ယွၤကဆိၣ်ဂ့ၤက့ၤအီၤ ဒုးအိၣ် အိၣ်ဆူၣ်အိၣ်ချ့အီၤ လၢတၢ်အိၣ်မူတၢ်ဖံးတၢ်မၤ တၢ်ဆိကမိၣ်တၢ်ကူၣ်ထီၣ်ဖးလီၤ, ဒီးဒ်မိၢ်တဂၤအသိး ဘၣ်ပၢဆှၢဒုးဒိၣ်ထီၣ်ဖိ, ကစၢ်ကဟ့ၣ်တၢ်ကူၣ်သ့ဖးဘၣ်တၢ်သ့ၣ်ညါဟဲလၢကစၢ်သးဘိယွၤ, ကစၢ်ယွၤကဆိၣ်ဂ့ၤအီၤမုၢ်နံၤမုၢ်သီဆူညါ, အဝဲကလဲၤခီဖျိဘၣ်ဝဲဂ့ၤဂ့ၤ, ကချုးန့ၢ်ကဒီးန့ၢ်အိၣ်ဖျဲၣ်ဆၢက့ၤအဝီတဖၣ်အဂီၢ်, ကပှဲၤဒီးနီၢ်ခိဂံၢ်ဘါနီၢ်သးဂံၢ်ဘါလၢလၢပှဲၤပှဲၤန့ၣ် မ့ၢ်တၢ်ဆၢဂ့ၤထုကဖၣ်, ဒီးအးလီၤစ့ၢ်ကီး နဖိမုၣ် တဲတဲဖိလၢနစုပူၤ လၢတၢ်အိၣ်မူဆူညါ ကစၢ်ယွၤကစိာ်ခီကဒီးအီၤ, ဒီးကမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢဟံၣ်ဖိဃီဖိအဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤအီၤန့ၣ်တက့ၢ်. ဖိခွါဖိကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ဒီးဝၤသးဘိစ့ၢ်ကီးကအိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤအပူၤစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤန့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ် လၢအမ့ၢ်ဝဲဒၣ် နီၢ် Jasmine မူ လၢအမ့ၢ်ဝဲဒၣ်သရၣ်မုၣ်ဟဲဆၢအဖိဒိၣ်မုၣ် ကစၢ်ယွၤကဆိၣ်ဂ့ၤဆိၣ်ဝါစ့ၢ်ကီးအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤစ့ၢ်ကီး လၢတၢ်ချုးန့ၢ်န့ၢ်အိၣ်ဖျဲၣ်ဆၢက့ၤတဘျီညါအံၤ ကစၢ်ယွၤကဆိၣ်ဂ့ၤအီၤ အိၣ်ဒီးတၢ်သူၣ်ဖှံသးညီတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတကးဘၣ်ဆူမဲာ်ညါကချုးန့ၢ်ဒံး အန့ၢ်အိၣ်ဖျဲၣ်ဆၢက့ၤအဝီတဖၣ်အဂီၢ် မ့ၢ်ပတၢ်ဆၢဂ့ၤထုကဖၣ်အးလီၤစ့ၢ်ကီးဖိမုၣ်တဂၤအံၤလၢနစုပူၤ လၢနကဆိၣ်ဂ့ၤက့ၤအတၢ်အိၣ်မူ ကပှဲၤဒီးယွၤအဘျုးအဖှိၣ်ယွၤအတၢ်ဆိၣ်ဂ့ၤ ပူၤဖျဲးဒီးတၢ်အၢသီတၢ်လ့ပစီတၢ်ကွဲန့ၢ်လွဲန့ၢ်အကလုာ်ကလုာ်လၢတၢ်အိၣ်မူပူၤ လၢတၢ်မၤလိမၤဒိးမ့ၢ်ဂ့ၤ လၢတၢ်ဖံးတၢ်မၤမ့ၢ်ဂ့ၤ ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤအီၤန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပတံၤဒဲအဖိမုၣ်လၢအမ့ၢ်အံအံမိၢ် နီၢ်ကစၢ်ဒၣ်ဝဲ ကစၢ်ယွၤကဆိၣ်ဂ့ၤက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မ့ၢ်ဖိမုၣ်သးစၢ်တဂၤ ကစၢ်ယွၤကကွၢ်အီၤလၢတၢ်အိၣ်တၢ်ဆိးတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်သိၣ်လိနဲၣ်ယုၤ ကစၢ်ယွၤကအိၣ်ဒီးအီၤ ကစၢ်ကပၢဆှၢအီၤ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်ကွဲန့ၢ်လွဲန့ၢ်အကလုာ်ကလုာ် ဒီးကမ့ၢ်ဖိမုၣ်လၢအယွၤပျံၤယွၤပာ်ဒိၣ်ယွၤ ဒီးမုၢ်နံၤမုၢ်သီဆူညါ လၢအကဟဲ အဝဲကချုးန့ၢ်ကဒီးအန့ၢ်အိၣ်ဖျဲၣ်ဆၢက့ၤန့ၣ်လၢအကဟဲ အဝီတဖၣ်အဂီၢ်န့ၣ် မ့ၢ်တၢ်ဆၢဂ့ၤထုကဖၣ်ဒီးအးလီၤစ့ၢ်ကီးလၢကစၢ်အစုပူၤလီၤ. ကစၢ်ဧၢ, ပၢဘၣ်က့ၤနဖိမုၣ်တဂၤအံၤဒီးဆိၣ်ဂ့ၤက့ၤတၢ်အိၣ်မူတၢ်လဲၤဆူညါကဒီးန့ၣ်တက့ၢ်. ပှၤလၢဘၣ်ထွဲဒီးမိၢ်ပၢ် ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဒီးတကးဘၣ် ကစၢ်သးဘိယွၤ ဆိၣ်ဂ့ၤဘၣ်စ့ၢ်ကီးဒ် ပညါမ့ၢ်ယၢၤ ဖိမုၣ်လၢအမ့ၢ်နီၢ်နွံယမိၢ် ကစၢ်ယွၤကဆိၣ်ဂ့ၤက့ၤအီၤ အိၣ်လၢထံချၢကီၢ်ချၢ အိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ဒီးဟံၣ်ဖိဃီဖိ ဒူၣ်ဖိထၢဖိ ဒီးဖိမုၣ်ဖိခွါ ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအီၤ ကအိၣ်ဒီးတၢ်ဂံၢ်တၢ်ဘါ လၢဟဲခီဖျိသးလၢကစၢ်သးဘိယွၤ ဒီးဖဲအိၣ်တပူၤလၢ်လၢ် ဒီးကမ့ၢ်ဟံၣ်ဖိဃီဖိလၢပျံၤယွၤဒီးပာ်ဒိၣ်ယွၤ ဒီးနဖိမုၣ်တဂၤအံၤလၢတၢ်ချုးန့ၢ်န့ၢ်အိၣ်ဖျဲၣ်ဆၢက့ၤတဘျီညါအံၤ အဝဲကဒိးန့ၢ်ကဒီးတၢ်သူၣ်ခုသးခု တၢ်သူၣ်ဖှံသးညီ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီး မုၢ်နံၤမုၢ်သီလၢအကဟဲဆူညါ အဝဲကအိၣ်မူလဲၤခီဖျိ ချုးန့ၢ်ဘၣ်ကဒီးအန့ၢ်အိၣ်ဖျဲၣ်ဆၢက့ၤအဝီတဖၣ်အဂီၢ်န့ၣ် မ့ၢ်တၢ်ဆၢဂ့ၤထုကဖၣ်အးလီၤစ့ၢ်ကီးနဖိမုၣ်တဂၤလၢနစုပူၤလီၤ. ကွၢ်က့ၤအီၤလၢပှၤထံပှၤကီၢ် ဒီးကစၢ်ယွၤကလဲၤတၢ်ဒီးအီၤ ကစၢ်ပၢဆှၢလၢ်ဘၣ်အီၤ ကိးမုၢ်နံၤမုၢ်နၤကိးဆၢကတီၢ်ဒဲးစ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ် ကစၢ်ဆိၣ်ဂ့ၤက့ၤစ့ၢ်ကီးဒ် ဖိမုၣ်နီၢ်မုၢ်ဆံလၢမ့ၢ်ဝဲဒၣ် ခရံာ်အထူ ခရံာ်အထူနီၢ်ကစၢ်ဒၣ်ဝဲ ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအီၤ ဒ်အမ့ၢ်မိၢ်သးစၢ်တဂၤ ကစၢ်ကဟ့ၣ်အီၤတၢ်ကူၣ်ဘၣ်ဖးသ့ တၢ်သ့ၣ်ညါဟဲလၢယွၤ ဒီးတၢ်ပၢဆှၢဒုးဒိၣ်ထီၣ်ဖိပူၤ ကစၢ်ကဟ့ၣ်အီၤတၢ်ကူၣ်ဘၣ်ဖးသ့ ဟဲခီဖျိသးလၢကစၢ်အိၣ်န့ၣ်တက့ၢ်. အဝဲစ့ၢ်ကီးချုးန့ၢ်န့ၢ်အိၣ်ဖျဲၣ်ဆၢက့ၤလၢတလါညါအံၤ အိၣ်ဆူၣ်အိၣ်ချ့ပှဲၤပှဲၤဘၣ်အဃိဒီး ပစံးဘျုးကစၢ် ကစၢ်ယွၤကဆိၣ်ဂ့ၤအီၤဆူညါအတၢ်အိၣ်မူ ကချုးန့ၢ်ဘၣ်ဒ်န့ၢ်အိၣ်ဖျဲၣ်ဆၢက့ၤအဝီတဖၣ်အဂီၢ်န့ၣ် မ့ၢ်တၢ်ဆၢဂ့ၤထုကဖၣ်ဒီးအးလီၤစ့ၢ်ကီးနဖိမုၣ်ကစၢ်ခရံာ်အထူ လၢတၢ်ချုးန့ၢ်န့ၢ်အိၣ်ဖျဲၣ်ဆၢက့ၤ ဒီးဆူညါကချုးန့ၢ်ဘၣ်ဒ်န့ၣ်တက့ၢ်. အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးလၢအအိၣ်ပူၤ ကစၢ်ယွၤကမၤဘျါစ့ၢ်ကီးန့ၢ်အီၤန့ၣ်တက့ၢ်. ဆိၣ်ဂ့ၤက့ၤဖိခွါခံဂၤ ကအိၣ်ဆူၣ်အိၣ်ချ့ကပှဲၤဒီးတၢ်ဂံၢ်တၢ်ဘါ ကဒိၣ်ထီၣ်လၢနီၢ်ခိနီၢ်သး မုၢ်တနံၤကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် ဆိၣ်ဂ့ၤဆိၣ်ဝါက့ၤ ဒီးအဝၤသးဘိလၢတၢ်ဖံးတၢ်မၤ လၢထံချၢကီၢ်ချၢ ကအိၣ်ဆူၣ်အိၣ်ချ့ကပှဲၤဒီးတၢ်ဂံၢ်တၢ်ဘါစ့ၢ်ကီး ဆိၣ်ဂ့ၤဒီးမၤစၢၤဒီးကွၢ်က့ၤဘၣ်စ့ၢ်ကီးန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးဒ် ဖိခွါစၢ်ကျၢၢ်မုၢ်ထူလၢအမ့ၢ်ဖိခွါစၢ်ပူလူလီၤ. မ့ၢ်ပှၤသူၣ်စၢ်သးဘီၣ်တဂၤ အဝဲဒၣ်လဲၤဖံးလဲၤမၤတၢ်လၢထံဂၤကီၢ်ဂၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်လ့ပစီတၢ်ကွဲန့ၢ်လွဲန့ၢ်အကလုာ်ကလုာ် လၢတၢ်ချုးန့ၢ်န့ၢ်အိၣ်ဖျဲၣ်ဆၢက့ၤအံၤစ့ၢ်ကီး ကအိၣ်ဒီးတၢ်သူၣ်ခုသးခုတၢ်သူၣ်ဖှံသးညီတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢဟဲခီဖျိသးလၢကစၢ်သးဘိယွၤအအိၣ် ဒီးကစၢ်ကကွၢ်က့ၤအီၤ လၢတၢ်အိၣ်မူဆူညါ လၢတၢ်လဲၤဆူညါ လၢတၢ်ဖံးတၢ်မၤအပူၤ ကချုးန့ၢ်ဘၣ်ကဒီးန့ၢ်အိၣ်ဖျဲၣ်ဆၢက့ၤဆူညါအဝီတဖၣ်အဂီၢ်န့ၣ် မ့ၢ်တၢ်ဆၢဂ့ၤထုကဖၣ်ဘၣ်စ့ၢ်ကီးလၢဖိခွါတဂၤအံၤအဂီၢ် ဒ်အမ့ၢ်သူၣ်စၢ်သးဘီၣ် ကပူၤဖျဲးဒီးတၢ်လ့ပစီတၢ်ကွဲန့ၢ်လွဲန့ၢ်အကလုာ်ကလုာ်စ့ၢ်ကီး မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီး ဖိခွါစၢ်ကျၢၢ်မုၢ်ထူ ဒီးပဒိးအးလီၤစ့ၢ်ကီးလၢနစုပူၤလီၤ. ဆိၣ်ဂ့ၤဒီးမၤစၢၤက့ၤဒီးကွၢ်က့ၤပၢက့ၤအတၢ်အိၣ်မူစ့ၢ်ကီးလၢတၢ်လဲၤဆူညါန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်နီၢ်ဂ့ၤနါလဲၣ် လၢအမ့ၢ်ဒၣ်မါခုၣ်ဂ့ၤအပိာ်ဒ့မုၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤ ဒီးကဆိၣ်ဂ့ၤဘၣ်က့ၤ ပုၢ်ဒ့မုၣ်တဂၤအံၤ အိၣ်လၢတၢ်ကူစါယါဘျါသးစ့ၢ်ကီးအပူၤလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအီၤ ကစၢ်ယွၤကဒုးအိၣ်ဆူၣ်အိၣ်ချ့က့ၤအီၤ, ကစၢ်ကမၤဘျါက့ၤအီၤ လၢကစၢ်အစိကမီၤဒီးကအိၣ်ဆူၣ်အိၣ်ချ့ထီၣ်က့ၤဘျုးက့ၤဘျါက့ၤ, ဒီးလၢတၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤအံၤစ့ၢ်ကီးန့ၣ် ကအိၣ်ဒီးတၢ်ဂံၢ်တၢ်ဘါ, ဒီးမုၢ်နံၤမုၢ်သီလၢအကဟဲဆူညါ အဝဲကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ကချုးန့ၢ်ကဒီးအနံၤအိၣ်ဖျဲၣ်ဆၢက့ၤ, ဒ်အံၤအသိးအဝီတဖၣ်အဝီ ဝီတဖၣ်အဝီန့ၣ် မ့ၢ်တၢ်ဆၢဂ့ၤထုကဖၣ် ဒီးအးလီၤစ့ၢ်ကီးနဖိမုၣ်တဂၤအံၤလၢနစုပူၤ, ဒီးအံးလီၤကွၢ်လီၤအီၤ ဒုးအိၣ်ဆူၣ်အိၣ်ချ့အီၤ မၤဘျါက့ၤတၢ်ဆူးတၢ်ဆါ တၢ်ကူစါယါဘျါတၢ်ခဲလၢာ်ခဲဆ့ ကဘၣ်လီၤဘၣ်စးကသ့န့ၣ် ဆိၣ်ဂ့ၤသးကညီၤမၤစၢၤဘၣ်က့ၤ နဖိမုၣ်တဂၤအံၤစ့ၢ်ကီးန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်က့ၤဒ်စ့ၢ်ကီး လီၤဆီဒၣ်တၢ် ပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ, ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတလါညါအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဒ်အမ့ၢ်ပှၤကွၢ်သိလၢအဂ့ၤတဂၤ လၢတၢ်အိၣ်ဖှိၣ်တဖှိၣ်ညါအံၤအပူၤ နဃုထၢပာ်လီၤအီၤ, ဒီးမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ, ဒီးမ့ၢ်ခိၣ်နၢ်လၢအကျဲးစၢးတၢ်, မ့ၢ်ခိၣ်နၢ်လၢဟ့ၣ်လီၤအသး, မ့ၢ်ခိၣ်နၢ်လၢပာ်စီဆှံအသးအဃိဒီးပၢ်ဧၢ, ပစံးဘျုးနၤလၢန့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် ဒ်အံၤအသိးအဃိဒီး ပစံးဘျုးက့ၤနၤဒိၣ်မးလီၤ. ဆိၣ်ဂ့ၤက့ၤပသရၣ်ဒိၣ်တက့ၢ်. တဘျီဘျီကလီၤဘှံးလီၤတီၤစ့ၢ်ကီးလီၤ. ကစၢ်ကဟ့ၣ်အီၤသးအဂံၢ်ဘါ နီၢ်ခိအဂံၢ်ဘါလၢလၢပှဲၤပှဲၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ကစၢ်ယွၤဧၢ, ဆိၣ်ဂ့ၤအီၤထူထူတီၤတီၤ, တၢ်လၢအကူၣ်ထီၣ်ဖးလီၤဝဲ ဆိကမိၣ်ဝဲ တိာ်ပာ်ဝဲ လၢယွၤတၢ်သးခုကစီၣ်အတၢ်ဖံးတၢ်မၤတမံၤဘၣ်တမံၤန့ၣ် ကမ့ၢ်တၢ်ဟဲလၢယွၤအတၢ်ဒုးကူၣ်ဖးဖးသ့အီၤ, ယွၤကတိၤတၢ်ဒီးအီၤ, ဒီးတၢ်ခဲလၢာ်ခဲဆ့ကလဲၤအသးလၢအဂ့ၢ်ဝီဘၣ်ဘျီးဘၣ်ဒါဘၣ်လီၤဘၣ်စး, ဒီးခရံာ်တၢ်အိၣ်ဖှိၣ်တဖှိၣ်လၢအဝဲဒၣ် အံးထွဲကွၢ်ထွဲဝဲဒၣ်ဒ်အမ့ၢ်တၢ်အိၣ်ဖှိၣ်သရၣ်တဂၤအသိးအံၤန့ၣ်ဒီး ကစၢ်ယွၤဧၢ, ဒီးကဆိၣ်ဂ့ၤအီၤ နကအိၣ်ဒီးအီၤ ဟ့ၣ်ဂံၢ်ဟ့ၣ်ဘါအီၤတက့ၢ်. တဘျီဘျီခီဖျိလၢ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ကအိၣ်ဝဲဒၣ်အါဂၤအါမံၤအါမံၤ, တဘျီဘျီကသူၣ်ကလီၤဘှံးသးကလီၤတီၤ, ကစၢ်ယွၤကဒုးဆူၣ်ထီၣ်အဂံၢ်ဘါ ဒီးဟ့ၣ်အီၤသးအဂံၢ်ဘါနီၢ်ခိဂံၢ်ဘါ လၢလၢပှဲၤပှဲၤန့ၣ်တက့ၢ်. ဆူညါအဝဲကချုးန့ၢ်ဒံးအနံၤအိၣ်ဖျဲၣ်ဆၢက့ၤဒ်အံၤအသိး အဝီတဖၣ်အဝီ ဝီတဖၣ်အဝီ, ဒီးဆူညါကမူဒိၣ်မးဘၣ်ဒံးယွၤတၢ်သးခုကစီၣ်အတၢ်ဖံးတၢ်မၤ တုၤလၢတၢ်လၢတၢ်ပှဲၤတစုကသ့န့ၣ် ဆိၣ်ဂ့ၤဘၣ်က့ၤပသရၣ်ဒိၣ်တက့ၢ်. ပှၤလၢဘၣ်ထွဲဒီးအီၤ ပသရၣ်မုၣ် ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလၢနီၢ်ခိနီၢ်သး လၢတၢ်ဆၢထၢၣ်သဃဲၤဒီးပသရၣ်ဒီးတၢ်ဖံးသကိးမၤသကိးတၢ်လၢသးခုကစီၣ်အတၢ်မၤအပူၤန့ၣ် အိၣ်ဒီးပသရၣ်မုၣ်တက့ၢ်. ဆိၣ်ဂ့ၤဘၣ်အီၤတက့ၢ်. ဖိမုၣ်ဖိခွါခံဂၤလၢနဟ့ၣ်န့ၢ်သါအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလၢနီၢ်ခိနီၢ်သး ဒိၣ်ထီၣ်မုၢ်တနံၤကဲထီၣ်ခိၣ်နၢ်ကဲထီၣ်ပှၤလုၢ်ဒိၣ်ပှ့ၤဒိၣ်န့ၣ် ဆိၣ်ဂ့ၤဘၣ်က့ၤ လီၤဆီဒၣ်တၢ်အထူဖိ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ကမၤဘျါတၢ်ဆူးတၢ်ဆါလၢအအိၣ်ဒီးခဲလၢာ်ခဲဆ့ ဒီးကအိၣ်ဆူၣ်အိၣ်ချ့သူၣ်ဖှံသးညီ ဒီးကဒိၣ်ထီၣ်ဘၣ်ဝဲပှဲၤဒီးတၢ်သူၣ်ဖှံသးခုတၢ်သူၣ်ဖှံသးညီ ဒ်ပှၤဂၤသူၣ်ဖှံသးညီအသိး ဝဲနာ်က့သူၣ်ဖှံသးညီကကဲ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ် မၤစၢၤဒီးမၤဘျါက့ၤစ့ၢ်ကီး တၢ်ဆူးတၢ်ဆါန့ၣ်တက့ၢ်. ပှၤလၢအဘၣ်ထွဲဒီးပသရၣ်ဒိၣ်မိၢ်ပၢ်ခံခီယာ်ဘၣ် ကအိၣ်ဆူၣ်အိၣ်ချ့ကပှဲၤဒီးတၢ်ဂံၢ်တၢ်ဘါစ့ၢ်ကီး လၢတၢ်သးခုကစီၣ်အတၢ်မၤပူၤ ဆိၣ်ဂ့ၤဘၣ်န့ၣ် ပသရၣ်ဒိၣ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် မါခဲညါစ့ၢ်ကီး ကစၢ်ယွၤကဆိၣ်ဂ့ၤစ့ၢ်ကီးအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢတၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤ ဆူမဲာ်ညါကချုးန့ၢ်ဒံးအဝီတဖၣ်အဝီစ့ၢ်ကီး မ့ၢ်တၢ်ဆၢဂ့ၤထုကဖၣ်ဒီးအးလီၤက့ၤစ့ၢ်ကီးလၢနစုပူၤလီၤ. ဆိၣ်ဂ့ၤဘၣ်ပမါခဲညါစ့ၢ်ကီးန့ၣ်တက့ၢ်. အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ ကစၢ်ဆိၣ်ဂ့ၤဆိၣ်ဝါက့ၤကိးဂၤဒဲး ဖိလံၤကအိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါစ့ၢ်ကီးန့ၣ် ဆိၣ်ဂ့ၤဒီးမၤစၢၤဒီးကွၢ်က့ၤဘၣ်စ့ၢ်ကီးန့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ဖိမုၣ်အဲၣ်သဘျ့ထူလၢမ့ၢ်နီၢ်ဒါဒါ ချုးန့ၢ်နံၤအိၣ်ဖျဲၣ်ဆၢက့ၤလၢတလါညါအံၤ ကအိၣ်ဆူၣ်အိၣ်ချ့ ကပှဲၤဂံၢ်ပှဲၤဘါ မ့ၢ်ပှၤသးစၢ်တဂၤ မ့ၢ်ဖိမုၣ်တဂၤလၢ ပှၤမၤလိတၢ်ဖိလၢတၢ်မၤလိမၤဒိးအပူၤ ကကျဲးစၢးတၢ်အဂ့ၤကတၢၢ် ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ် လၢတနံၤဘၣ်တနံၤ ကလဲၤခီဖျိဘၣ်ဝဲဂ့ၤဂ့ၤ ဒီးမုၢ်တနံၤန့ၣ် ကကဲထီၣ်ခိၣ်နၢ်ကဲထီၣ်ပှၤလုၢ်ဒိၣ်ပှ့ၤဒိၣ် လၢအစိာ်ဒီးအဆၢကတီၢ်ဒၣ်ဝဲန့ၣ် မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးလၢဖိမုၣ်နီၢ်အဲၣ်သဘျ့ထူအဂီၢ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဆူမဲာ်ညါခီ မုၢ်နံၤမုၢ်သီလၢကဟဲ အဝဲကချုးန့ၢ်နံၤအိၣ်ဖျဲၣ်ဆၢက့ၤအဝီတဖၣ်အဝီ ဝီတဖၣ်အဝီန့ၣ် မ့ၢ်တၢ်ဆၢဂ့ၤထုကဖၣ်ဒီးအးလီၤစ့ၢ်ကီးဖိမုၣ်လၢနစုပူၤလီၤ. ဆိၣ်ဂ့ၤဒီးကွၢ်က့ၤဘၣ်အီၤစ့ၢ်ကီးန့ၣ်တက့ၢ်. ပှၤလၢဘၣ်ထွဲဒီးအီၤမိၢ်ပၢ်ဒီပုၢ်ဝဲၢ်ကိးဂၤဒဲး ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤကိးဂၤဒဲးန့ၣ် ယယၢၤထီၣ်ကိးထီၣ်အီၤ မ့ၢ်တလၢမ့ၢ်တပှဲၤသနာ်က့ဒီးကစၢ်ဧၢ, နထံၣ်နသ့ၣ်ညါ နဖိမုၣ်ဖိခွါသ့ၣ်တဖၣ်အံၤအတၢ်အိၣ်မူလီၤ. ပၢက့ၤအဝဲသ့ၣ် ဆှၢက့ၤအဝဲသ့ၣ် လၢတၢ်အိၣ်မူတၢ်လဲၤဆူညါ မုၢ်နံၤမုၢ်သီလၢကဟဲ အဝဲသ့ၣ်ကလဲၤခီဖျိဘၣ်ဝဲဂ့ၤဂ့ၤဘၣ်ဘၣ် ပှဲၤဒီး ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပူၤဖျဲးဒီးတၢ်အၢတၢ်သီတၢ်တြီမၤတံာ်တာ်အကလုာ်ကလုာ် အဝဲသ့ၣ်အတၢ်အိၣ်မူ ကပှဲၤဒီးယွၤအဘျုးအဖှိၣ်ယွၤအတၢ်ဆိၣ်ဂ့ၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်လီၤဆီဒၣ်တၢ် ဖိခွါ Bradley ဖိအနီၢ်ကစၢ်ဒၣ်ဝဲ ပှၤဘါထုကဖၣ်တ့ၢ်လံလၢအဂီၢ်, ဒီးပနၢ်ဟူဘၣ်ခဲအံၤ အဝဲအိၣ်လၢတၢ်ဆါဟံၣ်ဒၣ်လဲာ်န့ၣ် အဝဲအိၣ်ဝဲဒၣ်လၢ တၢ်ဆါဟံၣ်လၢအရေးပေါ်လီၤ. ကစၢ်ယွၤသးဘိယွၤကဆိၣ်ဂ့ၤက့ၤအီၤလၢတၢ်ဆူးတၢ်ဆါဖးဒိၣ်အပူၤအံၤန့ၣ်ဒီး ကစၢ်ယွၤဧၢ ဝံသးစူၤသးကညီၤက့ၤနဖိခွါ Bradley ဒီးကသးကညီၤဒီး ကတဲာ်ကတီၤန့ၢ်အီၤကသံၣ်ဖီၣ်ကသီဖီၣ်လၢအဂ့ၤ လၢအဘၣ်လိာ်ဖိးဒ့ဒီးအတၢ်ဆူးတၢ်ဆါ, ဒီးကတဲာ်ကတီၤန့ၢ်အီၤကသံၣ်သရၣ်လၢအဂ့ၤ လၢတၢ်အံးထွဲကွၢ်ထွဲအီၤအပူၤ သုတဟ့ၣ်ကသံၣ်ဖီၣ်လၢကမူၤကမၣ်တဂ့ၤ, ကစၢ်ယွၤကဟ့ၣ်ဘၣ်အီၤသရၣ်လၢအဂ့ၤ, ဒီးကသံၣ်သရၣ်လၢအံးထွဲကွၢ်ထွဲအီၤစ့ၢ်ကီး ကစၢ်ကဟ့ၣ်အီၤလၢတၢ်ကူၣ်သ့တၢ်သ့ၣ်ညါလၢဟဲခီဖျိလၢကစၢ်ယွၤအအိၣ် လၢကဘၣ်ကူစါဖိခွါတဂၤအံၤ ဒ်လဲၣ်ဒ်လဲၣ်အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ကသံၣ်သရၣ်လၢအံးထွဲကွၢ်ထွဲအီၤသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤက့ၤဖိခွါဖိ Bradley တက့ၢ်. သးကညီၤဘၣ်အီၤ, ဒီးမၤဘျါက့ၤအီၤလၢနစိနကမီၤ, အတၢ်ဆူးတၢ်ဆါမ့ၢ်တၢ်ဒ်လဲၣ်ဒ်လဲၣ်န့ၣ် ပတနၢ်ပၢၢ်ပတသ့ၣ်ညါဘၣ်ဆၣ် နသ့ၣ်ညါခဲလၢာ်လီၤ. ဖိခွါတဂၤအံၤ အိၣ်ပူၤလဲၤပူၤခဲလၢာ် အိၣ်သဒၢလၢနမဲာ်တသ့ဘၣ် ဝံသးစူၤသးကညီၤဒီး မၤဘျါက့ၤအီၤလၢနစိနကမီၤ ထီၣ်ဘၣ်လၢနစိကမီၤ, ကသံၣ်ကသီလၢဟံးန့ၢ်အိၣ်ဝဲမ့ၢ်ဂ့ၤ ဆဲးဝဲမ့ၢ်ဂ့ၤ, ထံဖိတခွးဒၣ်လဲာ်လၢအိၣ်ဝဲန့ၣ် ကမ့ၢ်တၢ်ဟဲလၢယွၤအစိကမီၤကလဲၤဃုာ်တၢ် ဒီးကမၤဘျါက့ၤအတၢ်ဆူးတၢ်ဆါလၢ အဝဲဒၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဖးဒိၣ်အံၤအပူၤန့ၣ် ကစၢ်ဧၢ သးကညီၤဘၣ်က့ၤဖိခွါဖိအံၤ ဒီးမၤဘျါက့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါခူသူၣ် လၢဟဲခီဖျိသးလၢနၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်တက့ၢ်. ပှၤလၢအဘၣ်ထွဲဒီးမိၢ်ပၢ် လၢအံးထွဲကွၢ်ထွဲအီၤဒီပုၢ်ဝဲၢ်ကိးဂၤဒဲး ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါစ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ပပၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢနၤဆၢကတီၢ်နၣ်ရံၣ်ဝဲအံၤ လၢဖိမုၣ်ဖိခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂီၢ်ကိးဂၤဒဲး, အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်သူၣ်အိၣ်သးအိၣ်ပှၤ ဒီးတၢ်ကတဲာ်ကတီၤန့ၢ်ပှၤနီၢ်ခိတၢ်အီၣ် လၢဟါတၢ်အီၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤတၢ်အီၣ်တၢ်အီလၢပကဟံးန့ၢ်အီၣ်အီၤလၢဟါတၢ်အီၣ်, ပကဟံးန့ၢ်အီၣ်အီၤ, ပအီၣ်ဒီးပသူၣ်ကဆးကသးကဆး, ပကမူမၤလၤကပီၤနၤအါထီၣ်လၢတၢ်အိၣ်မူဆူညါ, ဒီးဆိၣ်ဂ့ၤက့ၤစုဖိလၢအကတဲာ်ကတီၤတၢ်အီၣ်ကိးခီဒဲး, ကဘၣ်ဘျုးဘၣ်ဖှိၣ် ကဘၣ်ဆိၣ်ဂ့ၤဆိၣ်ဝါ, ဒီးကစၢ်ကမၤပှဲၤက့ၤအဝဲသ့ၣ်တဖၣ်အတၢ်လိၣ်ခဲလၢာ်တမံၤဒီးကိးမံၤဒဲးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢအတ့အီၣ်ဖီအီၣ်တၢ်ကိးဂၤဒဲးစ့ၢ်ကီး, ပဆၢဂ့ၤအဝဲသ့ၣ်လၢတၢ်ထုကဖၣ်ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါ လၢဘၣ်ဖီတၢ်တဘျီဘၣ်တဘျီ တဘျီဘၣ်တဘျီ အိၣ်ဘှံးအိၣ်သါတချုးဘၣ်, ကစၢ်ဆိၣ်ဂ့ၤက့ၤပှၤဖီအီၣ်တၢ်ဖိကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. လၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤနၤ ပဒိးအးလီၤက့ၤပသးလၢနစုပူၤလီၤ. ဒ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တချုးလၢ ဟ့ၣ်လီၤက့ၤတၢ်ဆၢကတီၢ် လၢပတံဖျိအစုပူၤန့ၣ်ဒီး ပကဟူးဂဲၤ ပကသးဝံၣ် စံးထီၣ်ပတြၢၤကစၢ်ယွၤခီဖျိလၢတၢ်ဟူးတၢ်ဂဲၤ လၢတၢ်သးဝံၣ်ဖိတယုၢ်န့ၣ်လီၤ. ပကွဲမုာ်ဘၣ် ပဝဲၢ်မုၣ် သရၣ်မုၣ် Doctor စၢ်လါမုၣ်, သရၣ်မုၣ် Doctor မုၢ်ဒါ ညါ သရၣ်မုၣ် Doctor တပိ သ့ၣ်တဖၣ်, ဒီးမတၤအိၣ်ဒ်လဲၣ် ပဝဲၢ်ခွါကိးအဲၣ်စၢ်သ့ၣ်တဖၣ်, ကဟဲထီၣ်ဒီး ပကမၤဃုာ် ပကဟူးဂဲၤပသးတစဲး, ဒီးပကနုာ်လီၤသကိးလၢတၢ်မၤလိလၢဟါအကတီၢ် ခီဖျိလၢပတံၤသရၣ်ဖျိမူန့ၣ်လီၤ. ပနီၢ် အိၣ်စၢ် Novel Long ဧါ, Novel Long, David Long လဲၣ်န့ၣ် အိၣ်လၢ ကဟဲ မၤမုၢ်စ့ဧါ, မၤမုၢ်စ့ဒီး ဒီးဒ်လဲၣ်. တၢ်ဘျုးဒိၣ်မးန့ၣ်လီၤ. ဟါ, တၢ်မၤလိအကတီၢ်န့ၣ် ဒ်ပတဲတ့ၢ်လံအသိးလီၤ. ပှၤလၢကတီခိၣ်ရိၣ်မဲ ဒီးဟ့ၣ်ခီဟ့ၣ်နီၤပှၤ မ့ၢ်ဝဲဒၣ် ပတံၤသရၣ်ဖျိမူန့ၣ်လီၤ. အဃိဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပတံၤသရၣ်အစုပူၤန့ၣ်လီၤ. တၢ်သိၣ်လိမ့ၢ်ဝံၤဒီး ပကအိၣ်ဒီးတၢ်ဆၢကတီၢ်လၢတၢ်သံကွၢ်စံးဆၢ, တၢ်သံကွၢ်စံးဆၢသ့ၣ်တဖၣ်မ့ၢ်ဝံၤလီၢ်ခံန့ၣ် ပတံၤသးဒီးဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲဟံးန့ၢ်က့ၤတၢ်ဆၢကတီၢ် လၢတၢ်ပာ်စီဆှံအသး တၢ်ဘူၣ်တၢ်ဘါအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဆိန့ၣ် ပဘါထုကဖၣ်. ပပၢ်သးဘိယွၤဧၢ, ပစံးဘျုးက့ၤနၤလၢပသးဒီဖျၢၣ်ညါလီၤ. ဒ်နအဲၣ်တ့ၢ်လံပှၤ နဆိၣ်ဂ့ၤတ့ၢ်လံပှၤအသိးန့ၣ်ဒီး, ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကမၤလိဘၣ်ကစၢ်အကလုၢ်ကထါ, အဃိဒီးပစံးဘျုးက့ၤကစၢ်လီၤ. ကစၢ်အိၣ်ဒီးပှၤ ဒီတဂီၤညါ, ဒီးတုၤလၢဟါကတီၢ်ခဲအံၤ, မၤလိဘၣ်ကစၢ်အကလုၢ်ကထါ, တၢ်ခဲလၢာ်လဲၤသးလၢအဂ့ၢ်အဝီ, ပစံးဘျုးက့ၤကစၢ်လီၤ. ကတီၢ်ခဲအံၤစ့ၢ်ကီး, ပကမၤလိကစၢ်အကလုၢ်ကထါ, အဃိဒီး ပလိၣ်ဘၣ်လၢကစၢ်ကဒုးကူၣ်သ့ဖးဘၣ်ပှၤ, မ့ၢ်ဂ့ၢ်ဒ်လဲၣ် ကစၢ်အကလုၢ်ကထါမ့ၢ်တၢ်လၢအဒိၣ်အယိာ်, ပနၢ်ပၢၢ်အီၤတသ့ခဲလၢာ်ညီညီဘၣ်. အဃိဒီးဒုးကူၣ်သ့ဖးဘၣ်ပှၤ, အိၣ်ဒီးပှၤလၢပတၢ်မၤလိတကတီၢ်ညါအံၤ, ဒီးပကနၢ်ပၢၢ် ပကမၤန့ၢ်ဘၣ်သးတၢ်ဂံၢ်တၢ်ဘါလၢလၢပှဲၤပှဲၤကသ့န့ၣ်, မၤစၢၤပှၤ, အိၣ်ပိာ်ပှၤ, ထဲလၢနဖိခွါသးဘိယ့ၣ်ၡူးခရံာ်မံၤ, ပဃ့ကညးစံးဘျုးက့ၤနၤတၢ်အဲၣ်ပၢ်လၢမူခိၣ်ဧၢ, အၤမ့ၣ်. တဟါညါအံၤ, ပကဟ့ၣ်ခီဟ့ၣ်နီၤလိာ်သကိးပသး ကစၢ်ယွၤအကလုၢ်ကထါလီၤ. ကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် တၢ်လၢအလိၣ်နီၢ်နီၢ်, တၢ်လၢအလိၣ်နီၢ်နီၢ်လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်, တၢ်လၢအလိၣ်နီၢ်နီၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်လၢ ပဝဲပှၤခရံာ်ဖိဒ်သိးသိးလီၤ. ပှၤခရံာ်ဖိန့ၣ် ဒ်သိးသိးလီၤ ဘၣ်ဆၣ်သနာ်က့န့ၣ် ပှၤခရံာ်ဖိလၢအတဖးလံာ်စီဆှံတဖၣ်ဒီး အိၣ်တ့ၢ်လၢပှၤလီၢ်ခံလီၤ. ပှၤခရံာ်ဖိဒ်သိးသိးလီၤ. ဘၣ်ဆၣ်သနာ်က့ ပှၤခရံာ်ဖိလၢအတဘါထုကဖၣ်သ့ၣ်တဖၣ်ဒီး အိၣ်တ့ၢ်လၢပှၤလီၢ်ခံလီၤ. ပှၤခရံာ်ဖိဒ်သိးသိးလီၤ. ဘၣ်ဆၣ်သနာ်က့ ပှၤခရံာ်ဖိလၢအတလဲၤဘူၣ်ထီၣ်ဘါယွၤ, တဒိကနၣ်ကစၢ်ယွၤအကလုၢ်ကထါဒီး အိၣ်တ့ၢ်လၢပှၤလီၢ်ခံလီၤ. ပှၤခရံာ်ဖိလၢအတဒုးတၢ်အီၣ်ဘါထုကဖၣ်စ့ၢ်ကီး အိၣ်တ့ၢ်လၢပှၤလီၢ်ခံလီၤ. ပှၤခရံာ်ဖိလၢအတဟ့ၣ်တၢ်ဆံဆဲၣ်ပူစ့ၢ်ကီး အိၣ်တ့ၢ်လၢပှၤလီၢ်ခံလီၤ. ပှၤခရံာ်ဖိဒ်သိးသိးလီၤ. ပှၤခရံာ်ဖိလၢအတမၤလိကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် အိၣ်တ့ၢ်စ့ၢ်ကီးလၢပှၤလီၢ်ခံလီၤ. ပှၤခရံာ်ဖိလၢအတအဲၣ်ယွၤပျံၤယွၤ, တတိၢ်န့ၢ်ယွၤအတၢ်မၤလိာ်သ့ၣ်တဖၣ်န့ၣ် အိၣ်တ့ၢ်စ့ၢ်ကီးလၢပှၤလီၢ်ခံလီၤ. ပှၤခရံာ်ဖိလၢတဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီး အိၣ်တ့ၢ်လၢပှၤလီၢ်ခံစ့ၢ်ကီးန့ၣ်လီၤ. ပှၤခရံာ်ဖိလၢတပာ်စီဆှံအသးသ့ၣ်တဖၣ်စ့ၢ်ကီး အိၣ်တ့ၢ်လၢပှၤလီၢ်ခံလီၤ. ပှၤခရံာ်ဖိလၢအတဒိးသူလီၤအသး လၢခရံာ်ဘီမုၢ်တၢ်သးခုကစီၣ်အဂီၢ်သ့ၣ်တဖၣ်န့ၣ် အိၣ်တ့ၢ်စ့ၢ်ကီးလၢပှၤလီၢ်ခံလီၤ. ပှၤခရံာ်ဖိလၢတပီၢ်ယၢ်လီၤအသး, မၤကမၣ်တၢ်ယဲသးန့ၣ် တပီၢ်ယၢ်လီၤအသးသ့ၣ်တဖၣ် အိၣ်တ့ၢ်လၢပှၤလီၢ်ခံလီၤ. ပှၤခရံာ်ဖိလၢအတၢ်နာ်တဂၢၢ်တကျၢၤသ့ၣ်တဖၣ်, ပှၤခရံာ်ဖိလၢအတၢ်နာ်တဂၢၢ်တကျၢၤသ့ၣ်တဖၣ်န့ၣ် အိၣ်တ့ၢ်စ့ၢ်ကီးလၢပှၤလီၢ်ခံလီၤ. ဒီးပှၤခရံာ်ဖိလၢအတၢ်လဲၤခီဖျိစှၤသ့ၣ်တဖၣ်စ့ၢ်ကီးအိၣ်တ့ၢ်လၢပှၤလီၢ်ခံလီၤ. အဃိဒီး တနံၤညါအံၤ ပကဟ့ၣ်ဂံၢ်ဘါ ပကမၤလိကစၢ်အကလုၢ်ဘၣ်. ဆိကမိၣ်လၢလံာ်စီဆှံပာ်ကိးဂၤဒဲးလီၤ. အဃိဒီး တၢ်လိၣ်နီၢ်နီၢ်လၢပဝဲပှၤခရံာ်ဖိအတၢ်အိၣ်မူန့ၣ် မ့ၢ်တၢ်လိၣ်မနုၤသ့ၣ်တဖၣ်လဲၣ်. ကဲပကအိးထီၣ်ဖးလံာ်စီဆှံ လံာ်ရိမ့ၤအဆၢဒိၣ် 10 အဆၢဖိ 17, ရိမ့ၤအဆၢဒိၣ် 10 အဆၢဖိ 17 န့ၣ် တဲဘၣ်ပှၤတၢ်မနုၤလဲၣ်. ကဲပမ့ၢ်ထံၣ်ပကဖးသကိးနီၤ. ယွၤကလုၢ်ကထါန့ၣ်လီၤ. မ့ၢ်တၢ်ဘျုးဒိၣ်မး, တၢ်နာ်ဘၣ်ဃးဒီးတၢ်နၢ်ဟူ. အဃိဒီး ပဝဲပှၤခရံာ်ဖိဒီး ပှၤတနီၤနီၤဘျၢထံန့ၣ် ဘျၢဝံၤတၢ်မံၤအိၣ်ဝဲဒၣ်နီၤ, တနီၤနီၤနီၤ. ယလဲၤထံၣ်ကလုာ်ဂၤ လၢမ့ၢ်အယဲတဂၤ မၤဆၣ်လါကသ့ၣ်ညါလီၤ. အဝဲန့ၣ် ကလုာ်ဂၤလီၤကွၢ်, အဝဲဘျၢထံလီၤ ယဟဲက့ၤအိၣ်သကိးလီၤန့ၣ် အမါတဲ ယမံလဲၤအိၣ်သကိးလီၤ ယလဲၤအိၣ်သကိး, ဖဲန့ၣ်အခါန့ၣ် ဒူသဝီတဟးဂီၤ, အိၣ်သကိးလီၤ ကတိၤသကိးတၢ်အဆၢကတီၢ်န့ၣ်, အဝဲတဲဒၣ် ယဲအံၤတလီၤဂာ် ပှၤကညီဘျၢထံရၢ, ယမ့ၢ်ကလုာ်ဂၤနာ်က့န့ၣ် ယပလၢၢ်ဘၣ်ကစၢ်ယွၤအတၢ်အဲၣ်ဝံၤမး, ယမၤကွၢ်အီၤ ဝံၤမးယဘျၢထံ, အဃိဒီး တၢ်လ့ပစီဟဲဘၣ်ယၤ တန့ၢ်ညီညီဘၣ်, အဝဲအတၢ်နာ်, ခီပညီန့ၣ် အဝဲမၤကွၢ်ဝဲဒၣ် စံၣ်ခိးဝဲဒၣ်ကစၢ်ယွၤ, မၤကွၢ်ဝဲဒၣ် တၢ်ဒီးကစၢ်ယွၤဝံၤမး, အဝဲပလၢၢ်ဘၣ်မၤန့ၢ်ဝဲကစၢ်ခရံာ်လၢအသးကံၢ်ပူၤဝံၤမးဒီး အဝဲဒိးစူၢ်ဒိးဘျၢအသးလၢထံန့ၣ်လီၤ. ဒီးမ့မ့ၢ်အန့ၣ်တဂၤန့ၣ် အခဲအံၤအိၣ်လၢဝ့ၢ်စွဲ ကလုာ်ဂၤလီၤ. ဒီးပကတိၤသကိးတၢ်န့ၣ် အဝဲတဲဒၣ်ဘၣ်ဃးလၢ တၢ်ဘါသီခါအဂ့ၢ်ရၢန့ၣ် ဘျဲၣ်ဘျဲၣ်ဘျီၣ်ဘျီၣ်, တဲသးလဲၤဒိးစဲးန့ၣ် သးမၤန့ၢ်နီၣ်ဂံၢ်တၢ, သးမၤန့ၢ်တၢ်လၤတၢ်ကပီၤ, ဒီးယတဲအီၤ ဘၣ်မနုၤလၢနဒိးဘျၢထံလဲၣ်. အဝဲတဲဒၣ်သရၣ်ဒိၣ်က့ၤန့ၣ် အဝဲဟဲမၤတၢ်သးခုကစီၣ်, မၤသးလၢတၢ်သးခုကစီၣ်သးတသ့ၣ်ညါ, တဲဒၣ် သးမ့ၢ်တဲလၢ ပှၤဘါသီခါအဂ့ၢ်န့ၣ် အဝဲလူၤပိာ်သးခံ, ပိာ်ထွဲအၢၣ်လီၤဝဲ, သးဝဲသးမ့မ့ၢ်ပှၤဘါသီခါန့ၣ်, သရၣ်ဒိၣ်က့ၤအဝဲတဲအီၤ သးမ့မ့ၢ်ပှၤဘါသီခါန့ၣ် သးတဘျၢထံဧါ, ဘၣ်မနုၤ အကျင့်တရား ဂ့ၤဒိၣ်မး, ပှၤဘါသီ, အဝဲတဲသးတဟါဝံၤတဟါ တဟါဝံၤတဟါ လၢခံတဟါမး, အဝဲတဲဒၣ် ဘၣ်ဆၣ် သးဝဲသးကစၢ်ယွၤန့ၣ်မူ, သးကစၢ်ယွၤန့ၣ်မူ, အဘျီတၢ်ကတိၤဝဲန့ၣ်တဘီန့ၣ် အိၣ်စဲထီလၢသးသးကံၢ်ပူၤ သးဆိကမိၣ်က့ၤမုၢ်နၤကီး အီၣ်မ့ၢ်စ့ဃဲၤ သးဘါ သီခါတၢ်ဘါခါဒၣ် သံဖးယံာ်လံအီၤ, ပှၤလၢအသံန့ၣ် ဟ့ၣ်နၤတၢ်ကီတၢ်ခဲမးတသ့, ပှၤလၢအသံန့ၣ်မၤစၢၤနၤတသ့, ပှၤလၢအသံန့ၣ်စံၣ်ညီၣ်နၤတသ့ဧါ. အလီၤသးဆိကမိၣ်ဆိကမိၣ်လီၤဒီး သးဖးလံာ်စီဆှံ, သးဖးလံာ်စီဆှံတဆီဘၣ်တဆီဘျီဒီး သးဒိးန့ၢ်ဘၣ် ခီပညီန့ၣ် တၢ်သူၣ်သီသးသီနီၤ, သးဃ့ဒိးဘျၢထံ, မ့ၢ်သးဘျၢထံ, ဒီးအခဲအံၤသးအိၣ်လံတနံၣ်လံ, တနံၣ်တနံၣ်ဘျဲၣ်ဘျဲၣ်လံ, ခီပညီန့ၣ် သးအိၣ်ဖျဲၣ်လၢကစၢ်ခရံာ်ပူၤတနံၣ်တနံၣ်ဘျဲၣ်ဘျဲၣ်လံ. အဃိဒီးတၢ်လၢယအဲၣ်ဒိးတဲန့ၣ် ပဘၣ်ဆၢနၢ်ဟူ, ကစၢ်ယွၤအကလုၢ်ကထါလၢပဘၣ်နၢ်ဟူမး, ပမ့ၢ်တနၢ်ဟူန့ၣ် ပတသ့ၣ်ညါ, ပနၢ်ဟူယဲၢ်သါဒီးမးန့ၣ် ပနၢ်ဟူစီၤစိတသ့ဘၣ်. အန့ၣ် စီၤမိၤၡ့ ဒီးစီၤအၤဟရိၣ် နၢ်ဟူတၢ်တဒ်သိးဘၣ်. စီၤမိၤၡ့န့ၣ် ကစၢ်ယွၤကတိၤတၢ်လၢသ့ၣ်တၢ်ဆှၢအလိၤ, ကတိၤတၢ်ယဲၢ်, ကတိၤတၢ်ယဲၢ်အဃိဒီး အဝဲမၤန့ၢ်ကစၢ်ယွၤလၢအသးကံၢ်ပူၤလၢာ်သူၣ်လၢာ်သး, ဒီးဖဲန့ၣ်န့ၣ် အဝဲန့ၣ် တူၢ်လိာ်ဝဲကစၢ်ယွၤ မၤန့ၢ်ဝဲ, တူၢ်လိာ်ဝဲကစၢ်ယွၤအတၢ်မၢ ဒီးဟဲက့ၤတဲဘၣ်ဝဲဒၣ်စီၤအၤဟရိၣ်, အဝဲအီၤတဲဒၣ်လၢသးကတိၤတၢ်တဘျ့ဘၣ်မ့ၢ်နီၤ, သးကတိၤတၢ်အုၣ်အးကတီၢ်ကတၢၢ်, အဃိဒီးကစၢ်ယွၤတဲ မ့မ့ၢ်က့ၤလၢနဒီပုၢ်ဝဲၢ်စီၤအၤဟရိၣ်, ဒီးအဝဲက့ၤဘျီန့ၣ်တဲဒၣ်စီၤအၤရိၣ် ကစၢ်ယွၤကတိၤတၢ်ဒီးယၤဒ်အံၤလီၤ, မ့ၢ်ဧါ. ကစၢ်ယွၤကတိၤတၢ်လၢသ့ၣ်တၢ်ဆူၣ်အလိၤ, မ့ၢ်ဧါ. ကစၢ်ယွၤတဲယၤဒ်အံၤ, ယဘၣ်ဟဲက့ၤလၢနအိၣ်, ပဘၣ်လဲၤထုးထီၣ်ပှၤအံၣ်စရ့လးဖိသ့ၣ်တဖၣ်လၢကီၢ်အဲၤကူပတူးပူၤ, မ့ၢ်ဧါ. အတၢ်တဲအီၤတဆီဆီဝံၤဘျီဒီး စီၤအၤဟရိၣ်စ့ၢ်ကီးပိာ်အခံဒီးလဲၤထုးထီၣ်ကီၢ်အဲၤကူပတူးဖိလီၤ. လဲၤထုးထီၣ်ကီၢ်အဲၤကူပတူးဖိဝံၤဘျီဒီးတုၤလၢ ကစၢၢ်စံနါအခီၣ်ထံးဖဲန့ၣ်လီၤဒီး စီၤမိၤၡ့တဲဒၣ်အိၣ်ခီလီၤ, အိၣ်ခီပှၤအံၣ်စရ့လးဖိ, ပှၤဂီၢ်မုၢ်, ယကလဲၤဟံးတၢ်မၤလိာ်အဘီ 10. စီၤမိၤၡ့လဲၤထီၣ် ဟါမၢ်အသီ 10, 20, 30, ဟါမၢ်တလါဘျီဒီး ပှၤဂီၢ်မုၢ်ကဒူးကဒံး, သးကကွံာ်စီၤအၤဟရိၣ်လၢလၢၢ် ဒီးဖဲန့ၣ်ဘူးထီၣ်လံ, အန့ၣ် စီၤမိၤၡ့မၤတဲက့ၤန့ၣ် တလါဘျဲၣ်လံ. ဖဲန့ၣ်တဘျီန့ၣ် ပှၤအံၣ်စရ့လးဖိတဲ ပှၤလၢအကဆှၢပှၤဆူကီၢ်တၢ်စံးပာ်တအိၣ်လၢၤဘၣ်. အဃိပဘၣ်မၤဒ်လဲၣ်. ပဟးထီၣ်လၢကီၢ်အဲၤကူပတူးပူၤ ပဟဲကျဲဒီတဘိညါလံ. အခဲအံၤသုဆှၢပှၤ သုဟဲပာ်တ့ၢ်ပှၤဖဲအံၤ, ကဒူးကဒ့ၣ်တၢ်. ဖဲန့ၣ်တဘျီန့ၣ် စီၤအၤဟရိၣ်ဃ့ဝဲဒၣ်, ဟဲစိာ်သုထူ, နၤန့ၣ်ဟဲစိာ်နၤဒံးန့ၣ် ဟဲစိာ်ပသံယၤ ဟဲစိာ်ထံဖှံ, ဟဲစိာ်ဖဲ, စီၤအၤဟရိၣ်ဝံၤပှံၤထီၣ်ဝဲဒၣ်ထူသ့ၣ်တဖၣ်, ဒုးကဲထီၣ်နွါတဒု. အဝဲအံၤ ကစၢ်ယွၤလၢအကဆှၢသုဆူကီၢ်တၢ်စံးပာ်န့ၣ် ကစၢ်ယွၤအဝဲအံၤလီၤ. တ့ထီၣ်ဝဲနွါတဒု. တဘျီဒီး ပှၤဂီၢ်မုၢ်လၢသူၣ်ဖှံသးညီ သူၣ်ခုသးခု တၢ်လၢယအဲၣ်ဒိးတဲန့ၣ်, စီၤမိၤၡ့န့ၣ် နၢ်ဟူဝဲကစၢ်ယွၤအကလုၢ်ကထါ ဒၣ်ယဲၢ် လီၤတံၢ်လီၤဆဲးအဃိဒီးနာ်ဝဲ. မ့မ့ၢ်စီၤအၤဟရိၣ်န့ၣ် ကစၢ် စီၤမိၤၡ့ဟဲက့ၤတဲဘၣ်အီၤတဆီ, ဟဲက့ၤတဲဘၣ်အီၤတဆီအဃိဒီး အဝဲနာ်နာ်က့န့ၣ် တုၤလၢပှၤဂီၢ်မုၢ်သးကကွံာ်အီၤလၢလၢၢ်ဘျီန့ၣ် အဝဲဒုးကဲထီၣ်ကစၢ်ယွၤလၢနွါ. အဃိဒီး ပဝဲ ပတၢ်နၢ်ဟူ, တၢ်နၢ်ဟူန့ၣ်မ့ၢ်တၢ်အကါဒိၣ်, ပဘၣ်နၢ်ဟူလၢပကစၢ်ကိၢ်တၢ်ဒၣ်ဝဲ. မၤက အဲၣ်လဲၣ်အိၣ်ဖှိၣ်လၢဝ့ၢ်တကူၣ်, ဝံၤယဟဲက့ၤ, ဟဲက့ၤဖဲအံၤဝံၤဘျီဒီး ဘါယွၤလၢ ဖိဒိၣ်ခွါစ့လွဲတၢ်သ့ၣ်နီၣ်တၢ်ဘါဝံၤအီၤ ယက့ၤ, ယက့ၤလီၤဒီးတၢ်ဖျီလၢထီမးအံၤ, တၢ်ဖျီဖဲန့ၣ်ဝံၤဘျီ ယက့ၤလီၤဒီး သရၣ်စၢ်ရိဟဲတဲဒၣ် သရၣ်ဒိၣ်ရံဆါတအိၣ်လၢၤဘၣ်. ဖဲတဘျီဒီး ယဘၣ်မၤဒ်လဲၣ်, ကစၢၢ်တဘျီန့ၣ် နဘၣ်လဲၤ 5 နၣ်ရံၣ်ကျဲန့ၣ် နဘၣ်လဲၤလၢနခီၣ်, တၢ်ကီတၢ်ခဲဘၣ်ယၤ. အဃိဒီးယဃုစဲးကဲးဃုတဘၣ်, ဃုတဘၣ်လီၤဒီး အသီတနံၤမး ယလဲၤလီၤန့ၣ် တဲဒၣ် ပှၤခူၣ်လီၤလံ, နအုၣ်ပသ့လီၤအဃိဒီး ပှၤကီၢ်တန့ၢ်လၢပှၤခူၣ်လီၤဝံၤလံ. တၢ်ကီ, ပှၤခူၣ်လီၤမ့ၢ်ဝံၤဒုးဘၣ်ဟဲက့ၤလီၤသ့, အိၣ်လၢမီကသၣ်ပူၤ ယဟဲက့ၤကဒါက့ၤ, ဟဲက့ၤလီၤယတိဒီး သရၣ်မုၣ်ခယူၣ် တဲဒၣ်သးဟဲက့ၤစိာ်နီၣ်ဝံၤခဲအံၤလီၤ. ဖီအဆဲရၢ သးဟဲက့ၤစိာ်ခဲအံၤ ပှၤကခူၣ်လီၤခဲမုၢ်ဆ့ၣ်, မ့ၢ်ဧါ. အန့ၣ်အတဲတမျိုး အန့ၣ်အတဲတမျိုး ယသးဒ့ဒီ, ဘၣ်ဆၣ်နာ် ယလဲၤ, ယလဲၤတုၤအီၤ သရၣ်ဒိၣ်ရံဆါ တနၢနီတမံၤဘၣ်, အိၣ်ဒၣ်ဂ့ၤဘၣ်စဲလီၤ. လီၤဒီး တၢ်လၢယအဲၣ်ဒိးတဲန့ၣ် ပှၤတဂၤဒီးတဂၤ နၢ်ဟူတၢ်တဲလီၤအသးဒ်န့ၣ် တမ့ၢ်တၢ်လၢအလီၤတံၢ်လီၤဆဲး. မၤကသရၣ်ဒိၣ်ဆဲးအဖိတဲဒၣ် ကဘီယူၤလဲၤခးလီၤတၢ်လၢကၠီကံပီမ့ၢ်ဧါ, ယတနၢ်ဟူဝဲ, ဒီးလၢ ယဟဲက့ၤတုၤသီသီအခါန့ၣ် တၢ်သီၣ်ဂ့ၤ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 ဒီးယနၢ်ဟူ, ဒီးယတပာ်သူၣ်ပာ်သး ဒီးဟဲက့ၤလၢ ယလဲၤထီၣ်လါလၢ အန့ၣ် ပယီၤအတၢ်ဒီခိၣ်, ယံာ်အူတၢ်အီၣ်ဒီခိၣ်ဖဲန့ၣ်, ယဟဲက့ၤစံၣ်လီၤလီၤ ယလဲၤအိၣ်က့ၤယသရၣ်မုၣ်လီၤ, ပယီၤလၢတဲဒၣ်, ပာ်ဒိဝဲဒၣ် အန့ၣ် ကသံၣ်သရၣ်သံသၢဂၤ, ပှၤဂီၢ်မုၢ်န့ၣ်သံအါက့လီၤ. အဘျီအန့ၣ်တဂၤတဲဒၣ် ကသံၣ်သရၣ်သံခံဂၤ, စီၤသီသံခံဂၤ, ပှၤဂီၢ်မုၢ်သံနွံဂၤ, အန့ၣ်ဂၤတဲဒၣ် ကသံၣ်သရၣ်သံတဂၤ, သရၣ်မုၣ်ခံဂၤ, ဟးတဲ, မ့ၢ်ပတလဲၤထံၣ်န့ၣ်, အန့ၣ်ဂၤတဲတမျိုး အန့ၣ်ဂၤတဲတမျိုး, အဃိပဘၣ်နာ်ဖဲလဲၣ်ဂၤတဲတဘၣ်. အဃိဒီး တၢ်လၢယအဲၣ်ဒိးတဲန့ၣ် တၢ်ကစီၣ်မ့ၢ်ဂ့ၤ, ကစၢ်ယွၤအကလုၢ်ကထါမ့ၢ်ဂ့ၤ, ပဘၣ်နၢ်ဟူလၢပကစၢ်ကိၢ်တၢ်, ဒီးပဘၣ် ပကတဲလဲၣ်, ပမ့ၢ်နၢ်ဟူလၢပကစၢ်ကိၢ်တၢ်မး ပကသ့ၣ်ညါအီၤနီၤ. ပမ့ၢ်တနၢ်ဟူလၢပကစၢ်ကိၢ်တၢ်န့ၣ် ပသ့ၣ်ညါအီၤတသ့ဘၣ်. ဒီးခံဘီတဘီ, ခံဘီတဘီန့ၣ် ပဘၣ်အိးထီၣ်ဖးယွၤကလုၢ်ကထါ, ပနၢ်ဟူဝံၤဘျီဒီး ပအိၣ်ဒ်န့ၣ်တသ့ဘၣ်, ပဘၣ်အိးထီၣ်ဖး. ကဲ ပကအိးထီၣ်စ့ၢ်ကီးလံာ်ယိၤၡူအဆၢဒိၣ် 1 အဆၢဖိ 8, ယိၤၡူအဆၢဒိၣ် 1 အဆၢဖိ 8 န့ၣ် တဲဘၣ်ပှၤဒ်လဲၣ်. တၢ်ဘျုး, အဝဲအံၤ လံာ်ယိၤၡူ, ယိၤၡူအဆၢဒိၣ် 1 အဆၢဖိ 8, လံာ်တၢ်သိၣ်တၢ်သီအံၤန့ၣ် တဘၣ်ဟးထီၣ်လၢနထးခိၣ်ဘၣ်. မ့မ့ၢ်နဘၣ်ဆိကမိၣ်လၢအပူၤ လၢမုၢ်ဆါ လၢမုၢ်နၤ အလၢ်လၢ်, အခီပညီန့ၣ် လၢမုၢ်ဆါခီဂ့ၤ လၢမုၢ်နၤခီဂ့ၤန့ၣ် နဘၣ်ဆိကမိၣ် လံာ်တၢ်သိၣ်တၢ်သီ လံာ်စီဆှံဝဲအံၤလီၤ. ဒ်သိးနကပလီၢ်နသးန့ၣ်, အခီပညီန့ၣ် လံာ်စီဆှံဝဲအံၤသိၣ်လိပှၤဒ်လဲၣ်. ပသုတဟံးကမၣ်ဘၣ်တဂ့ၤအဂီၢ်န့ၣ် ပဘၣ်ပလီၢ်ပသးဒ်လဲၣ်. ဒ်သိးပကပလီၢ်ပသး, ဒီးမၤတၢ်ဒ်ကယဲၢ်တၢ်ကွဲးအသးလၢအပူၤလီၤန့ၣ်. အဃိဒီး ပဘၣ်မၤတၢ်ဒ်လံာ်တၢ်သိၣ်တၢ်သီ, လံာ်စီဆှံကွဲးဝဲအသးအသိးလီၤ. ပှၤတနီၤဟံးကမၣ်လံာ်စီဆှံ အန့ၣ် ပှၤတဲဒၣ် အီၣ်သံး အီၣ်ဂၣ်တဂ့ၤ, အဝဲသ့ၣ်မၤလဲၣ် ပှၤအီသံးဖိန့ၣ်, အီသံးဂ့ၤတဲဒၣ်, အီဂၢ်ကွံာ်အီၤဒုတဂ့ၤဘၣ်, နဘၣ်တဂၢ်ကွံာ်ဘၣ်, အဝဲလဲၤဟံးဝဲဒ်န့ၣ်. အဃိဒီးတဘျီဘျီပဟံးကမၣ်ဝဲဒၣ် လံာ်စီဆှံအတၢ် လံာ်စီဆှံအတၢ်ကွဲးပာ်ဖျါသ့ၣ်တဖၣ်, လၢပဟံးကမၣ်ဒ်န့ၣ်အဃိဒီး ပတၢ်အိၣ်မူနာ်က့ လဲၤကနူၤကပၤလီၤ. အဃိဒီး လံာ်တၢ်သိၣ်တၢ်သီအံၤ တဘၣ်ဟးထီၣ်လၢပသးကံၢ်ပူၤ, ပဘၣ်ဆိကမိၣ်အီၤ လၢမုၢ်ဆါဆဲလၢမုၢ်နၤ, ဒ်သိးပကပလီၢ်ပသးအဂီၢ်, ဒီးပကမၤတၢ်ဒ်ကယဲၢ်တၢ်ကွဲးအသးလၢအပူၤအသိးန့ၣ်လီၤ. အဂ့ၢ်ဒ်အံၤ, တုၤနုၤတစုန့ၣ် ပမ့ၢ်ပလီၢ်ပသးအံၤန့ၣ် ကဒုးဘီၣ်ထီၣ်ညီထီၣ်နကျဲ, ဒီးနကမၤတၢ်ဒီးတၢ်ကူၣ်သ့လီၤ. မ့မ့ၢ်လၢပယီၤကျိာ်တဲဒၣ်, သင်အကြံထမြောက်၍ အောင်မြင်လိမ့်မည်. နတၢ်ကူၣ်ထီၣ်ဖးလီၤ ကကဲထီၣ်လိၣ်ထီၣ်တၢ်, ကကဲထီၣ်လိၣ်ထီၣ်တၢ်လီၤ. ကဲ လံာ်ခံတံၤမသ့း အဆၢဒိၣ် 3 အဆၢဖိ 16, ခံတံၤမသ့း အဆၢဒိၣ် 3 အဆၢဖိ 16 တဲဘၣ်ပှၤဒ်လဲၣ်. ခံတံၤမသ့း အဆၢဒိၣ် 3 အဆၢဖိ 16, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးဝဲလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်. တၢ်ဘျုး. လံာ်စီဆှံအံၤ ဘၣ်တၢ်ကွဲးအီၤလၢယွၤအသးစီဆှံ. အဃိဒီးလံာ်စီဆှံတဘ့ၣ်ဒုး လီၤဆီကွၢ်. နဖးတနံၤညါအံၤ နသ့ၣ်ညါအခီပညီတမျိုး, ခဲမုၢ်ဆ့ၣ်နဖး အခီပညီဟဲထီၣ်အသီတမျိုးလီၤ. ဒီးလံာ်နဖးလံၤလံၤ နနၢ်ပၢၢ်အဂ့ၢ်အကျိၤ မုာ်နၤလံၤလံၤလီၤ. ဒီးနဖးန့ၣ်တယိနီတဘျီဘၣ်, နတိၢ်န့ၢ်နာ်က့ နတိၢ်အီၤတန့ၢ်ဘၣ်. နကတဲအီၤ by heart နတဲအီၤမးတဘၣ်. မ့မ့ၢ်လၢလံာ်တၢ်တဲဖိ လဲၤဆူညါ magazine ဧါ, နဖးတဝီခံဝီမ့ၢ်ဝံၤန့ၣ် ဘၣ်လီၤ. ဆူညါမးနတအဲၣ်ဒိးဖးလၢၤ. ဘၣ်ဆၣ်မ့မ့ၢ်လံာ်စီဆှံတဘ့ၣ်တမ့ၢ်ဒ်န့ၣ်, မ့ၢ်လၢတၢ်ကွဲးအသးလၢယွၤအသးစီဆှံအဃိန့ၣ် နဖးဒ်ယံာ် နဖးဒ်မုာ် အဃိဒီး ပနၢ်ဟူကစၢ်အကလုၢ်ကထါဝံၤလံ, ဘၣ်ဆၣ်သနာ်က့န့ၣ် ပဘၣ်အိးထီၣ်ဖး, ပမ့ၢ်အိးထီၣ်ဖးန့ၣ် အဝဲဂ့ၤလၢသိၣ်တၢ်သီတၢ်အဂီၢ်လီၤ. ဂ့ၤလၢဃၣ်လိာ်တၢ်အဂီၢ်လီၤ. ဒီးဂ့ၤလၢသိၣ်လိနဲၣ်လိပှၤ စ့ၢ်ကီး, ဒီးဂ့ၤစ့ၢ်ကီးလၢ ပကအိၣ်မူတီတီလိၤလိၤအဂီၢ်စ့ၢ်ကီးန့ၣ်လီၤ. ကဲလံာ်ထါစံးထီၣ်ပတြၢၤ 119 အဆၢဖိ 130, ထါစံးထီၣ်ပတြၢၤ 119 အဆၢဖိ 130 130 တၢ်ဘျုးဒိၣ်မး, တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ်, ဒီးဒုးနၢ်ပၢၢ်ပှၤလၢအတမၤလိဘၣ်တၢ်ဘၣ်လီၤ. အဃိဒီး ကစၢ်ခရံာ်ဖးလံာ်စီဆှံထဲလဲၣ်ဒီး ပတသ့ၣ်ညါ, ဘၣ်ဆၣ်သနာ်က့န့ၣ် မုၣ်ကီၤလံၢ်နာ်က့ ဖးလံာ်စီဆှံထဲလဲၣ်ဒီး ပတသ့ၣ်ညါ. ဖဲကစၢ်ခရံာ်ဒုၣ်တၢ်အီၣ်အသီ 40 န့ၣ် မုၣ်ကီၤလံၢ်ဂဲၤအီၤလၢ ထူကလုၢ်ယွၤကထါလီၤ. တၢ်ကွဲးအသး, တၢ်ကွဲးအသး, အဝဲမၤဝဲ. အဃိဒီးကစၢ်ခရံာ်အီၤန့ၣ်တဲ သုတလ့ပစီယွၤနကစၢ်တဂ့ၤ. အဝဲ ဆံးပာ်လီၤအသးလၢလံာ်စီဆှံလီၤ. အဃိဒီး လံာ်တၢ်သိၣ်တၢ်သီအံၤန့ၣ် ကစၢ်ယွၤအကလုၢ်ကထါအံၤန့ၣ် မ့ၢ်တၢ်လၢအကါဒိၣ်ကတၢၢ်, ကဘၣ်အိၣ်လၢပသးကံၢ်ပူၤ. အဃိဒီး ဖဲကစၢ်ခရံာ်စံၣ်တဲၤတဲလီၤတၢ်သိၣ်က့ၤသီက့ၤတၢ်အဆၢကတီၢ်န့ၣ် ပှၤဂီၢ်မုၢ်တဲဒၣ်, အဝဲတမ့ၢ်နီၢ်မၤရံအဖိ, မ့ၢ်စီၤယိၤသးအဖိလီၤဘၣ်. လဲၤမၤလိဘၣ်တၢ်လၢကၠိဒိၣ်ကၠိထီဖဲလဲၣ်. ပှၤလီၤကမၢကမၣ်နီၤ. ဒီးကစၢ်ခရံာ်ဃုထၢထီၣ်အပျဲၢ်ဒီး 12 ဂၤန့ၣ်, ထဲအမၤညၣ်အဃ့သွဲဧါမ့ၢ်, မၤအီၣ်မုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်န့ၣ် ကစၢ်ယွၤဒုးကူၣ်သ့အဝဲသ့ၣ်, ဒုးကူၣ်သ့အဝဲသ့ၣ်အဃိဒီး အဝဲသ့ၣ်ဟးန့ၣ် တၢ်နါဒၣ်လဲာ်အိၣ်လၢအဝဲသ့ၣ်အဖီလာ်. အဝဲအံၤမ့ၢ်တၢ်လၢအလီၤဆီနီၤ. အဃိဒီး ပတၢ်အိၣ်မူအပူၤန့ၣ် ဒ်ပမ့ၢ်ပှၤခရံာ်ဖိအသိး ပသုတအိၣ်ဘၣ်လၢပှၤလီၢ်ခံတဂ့ၤအဂီၢ်န့ၣ်, တၢ်ဂ့ၢ်အီၤန့ၣ် ပဘၣ်ဆၢနၢ်ဟူကစၢ်အကလုၢ်ကထါ, ပနၢ်ဟူဝံၤ ပအိၣ်မံသူၣ်မံခ့တသ့ဘၣ်. ပဘၣ်ဟဲက့ၤအိးထီၣ်ဖး မ့ၢ်ကယတဲလၢပယီၤကၠိသရၣ်တဂၤန့ၣ်, အဝဲလဲၤအိၣ်လၢဝ့ၢ်စွဲ အခီပညီနုၢ်စံၣ်တဲၣ်, ဖဲန့ၣ်ဘီန့ၣ် လဲၤအိၣ်ခူသူၣ်ဝဲဖဲန့ၣ်, သရၣ်ဒိၣ်က့ၤပၢ်ဟဲ ရူးအီၤလံာ်စီဆှံတဒ့ဖိတဒ့ဖိ အဝဲတိၢ်နီၣ်ဃာ်ဝဲ, ဒီးတိၢ်နီၣ်ဟဲဝံၤတဘျီဒီး သရၣ်ဒိၣ်က့ၤတဘျီဒီး အဝဲအိးထီၣ်ဖးဝဲ, အိးထီၣ်ဖးဝဲရူးဝဲ by heart တုၤအဘၣ်လီၤ, တုၤအဘၣ်လီၤ. အဝဲမၤဝဲဒ်န့ၣ်, ဒီးအဟးအါဘျီဒီး တုၤလၢအကတၢၢ်ဘျီန့ၣ် အဝဲတဲဒၣ် ဘၣ်ဆၣ် ပဝဲပကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်လၢအမူ အသက်ရှင်သောဘုရားဖြစ်တယ်. ဘီအဝဲဆိကမိၣ်ဝဲ တၢ်ကတိၤဝဲန့ၣ်တဘီန့ၣ် လဲၤဘၣ်ဒိဝဲလၢအသးကံၢ်ပူၤလီၤ ဆိကမိၣ်ဝဲဒီတနၤညါ, မ့ၢ်စ့ၢ်ကီး ပှၤလၢအမူန့ၣ် ပှၤမၤန့ၢ်အီၤဒၣ် birthday, မ့မ့ၢ်ပှၤအသံန့ၣ် ပှၤတမၤန့ၢ်အီၤ birthday ဘၣ်. အဃိဒီးကစၢ်ခရံာ်အီၤန့ၣ် ပှၤမၤန့ၢ်အီၤအ birthday ကိးနံၤဒဲး ခရံာ်အိၣ်ဖျဲၣ် အဘျီအဝဲအတၢ်ဆိကမိၣ်, အတၢ်ဆိကမိၣ်နုာ်လီၤဘျီဒီး သ့ၣ်ညါက့ၤဝဲ, ဘျီပလၢၢ်ဘၣ်ဝဲ, ဒီးအခဲအံၤ အဝဲစူၢ်က့ၤနာ်က့ၤ, စူၢ်က့ၤနာ်က့ၤကစၢ်. အဃိဒီးပတၢ်အိၣ်မူန့ၣ် ပဘၣ်အိးထီၣ်ဖး, ပမ့ၢ်အိးထီၣ်ဖးမး ပကသ့ၣ်ညါအါထီၣ်ကစၢ်အကလုၢ်ကထါန့ၣ်လီၤ. ကဲသၢဘီတဘီ, ပအိးထီၣ်ဖးဝံၤဘျီဒီး ပဘၣ်မၤလိတၢ်, ပဘၣ်မၤလိလံာ်စီဆှံလီၤ. ကဲလံာ်မၤတၢ်အဆၢဒိၣ် 17 အဆၢဖိ 11, လံာ်မၤတၢ်အဆၢဒိၣ် 17 အဆၢဖိ 11 တဲဝဲဒၣ်ဒ်လဲၣ်. ပှၤတဖၣ်န့ၣ် အသးဂ့ၤန့ၢ်ပှၤသ့းစၤလနံဖိတက့ၢ်, ဒီးတူၢ်လိာ်တၢ်အကလုၢ်အကထါလၢအသူၣ်ဆူၣ်အသးဆူၣ်, ဒီးတၢ်န့ၣ်တဖၣ်မ့ၢ်တၢ်ဒ်န့ၣ် တမ့ၢ်တၢ်ဒ်န့ၣ်လဲၣ်န့ၣ်, ဃုကွၢ်တၢ်ကွဲးအသး ထံထံဆးဆးသ့သ့တနံၤလီၤ. ပှၤသ့ၣ်တဖၣ်န့ၣ် တုၤမ့ၢ်အနၢ်ဟူဝဲဒၣ်စီၤပီလူး, နၢ်ဟူဝဲဒၣ် ကစၢ်အခ့တီပှၤလိၤ, စီၤပီလူးသ့ၣ်တဖၣ်, စီၤပီလူးဒီးအခ့ အပျဲၢ်အဘီၣ်သ့ၣ်တဖၣ် ဟီတရၤတၢ်, တဲအီၤလၢကစၢ်ခရံာ်အဂ့ၢ်န့ၣ် အဝဲသ့ၣ်တအိၣ်မံစူၣ်မံခ့ဒ်န့ၣ်, တအိၣ်မံစူၣ်မံခ့, မ့မ့ၢ်တခီန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢသူၣ်ဂ့ၢ်သးဝါ, ဒီးမ့ၢ်ပှၤလၢ တူၢ်လိာ်ဝဲဒၣ် တၢ်အကလုၢ်ကထါ, ကစၢ်အကလုၢ်ကထါ, ဒီးအသူၣ်ဆူၣ်အသးဆူၣ်ဒီးပှၤသ့ၣ်တဖၣ်န့ၣ် မ့ၢ်တၢ်ဒ်လဲၣ်တမ့ၢ်တၢ်ဒ်လဲၣ်အီၤန့ၣ် အဝဲတအၢၣ်လီၤညီညီ, အဝဲပှၤတဲဒ်လဲၣ်ဒ်လဲၣ်န့ၣ် မ့ၢ်မ့ၢ်န့ၣ်တအၢၣ်လီၤဝဲ, အဝဲဃုသ့ၣ်ညါဝဲဒၣ် တၢ်ကွဲးအသး ထံထံဆးဆး သ့သ့တနံၤလီၤ. အဃိဒီးပှၤသ့ၣ်တဖၣ်အံၤ ဒ်သိးကကဲထီၣ်ခရံာ်ဖိလံာ်ပျဲၢ်ဘီၣ်န့ၣ် တမ့ၢ်ပှၤလၢအနၢ်ကြီတၢ်, ဃုသ့ၣ်ညါဝဲဒၣ်လီၤတံၢ်လီၤဆဲးဝံၤမး, ဒီးအဝဲသ့ၣ် ဒိးစူၢ်ဒိးဘျၢအသး စူၢ်က့ၤနာ်က့ၤဝဲဒၣ် ကစၢ်ခရံာ်န့ၣ်လီၤ. ကဲ လံာ်တၢ်ကတိၤဒိအဆၢဒိၣ် 12 အဆၢဖိ 1 န့ၣ် ပရူးဘၣ်လီၤသ့ၣ်နီၤ. ပှၤလၢအအဲၣ်ဒိးတၢ်သိၣ်လိန့ၣ် အဲၣ်ဒိးတၢ်သ့ၣ်ညါလီၤ. မ့မ့ၢ်ပှၤလၢအသးဟ့တၢ်သိၣ်ဃီၣ်န့ၣ် မၤအသးဒ်ဆၣ်ဖိကီၢ်ဖိအသိးန့ၣ်လီၤ. အဃိဒီးပှၤလၢအအဲၣ်ဒိးတၢ်သိၣ်လိ, ပှၤလၢအအဲၣ်ဒိးတၢ်သိၣ်လိန့ၣ် အဲၣ်ဒိးသ့ၣ်ညါဝဲဒၣ်အဃိ ဟဲမၤလိတၢ်လီၤ. အခဲအံၤသုမ့ၢ်တအဲၣ်ဒိးသ့ၣ်ညါ သုအိၣ်လၢသုဟံၣ်, သုအိၣ်ဒၣ်လၢသုတၢ်ဖံးတၢ်မၤအပူၤသ့လီၤ. ဘၣ်ဆၣ်သုအဲၣ်ဒိးသ့ၣ်ညါတၢ်အဃိန့ၣ် သုဟဲဒိးတၢ်သိၣ်လိ, သုဟဲဒိကနၣ်တၢ်. အဃိဒီး တုၤမ့ၢ်သုဟဲဒိကနၣ်တၢ် ဒီးသုမၤလိန့ၢ်တၢ်န့ၣ် ယဆိကမိၣ်လၢ တလါတဘျီ တလါတဘျီ ပသရၣ်ဒိၣ်ကရဲၣ်ကျဲၤဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ်, ကဘၣ်ကိးဝဲဒၣ်သရၣ်သမါလၢဟဲသိၣ်လိတၢ် ကိးလါဒဲးကိးလါဒဲးန့ၣ် တမ့ၢ်တၢ်အညီဘၣ်နီၤ. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤဒုးကူၣ်သ့အီၤ, ကစၢ်ယွၤဟ့ၣ်ဆူၣ်ထီၣ်အသးအဂံၢ်အဘါ, ကစၢ်ယွၤအိၣ်ဒီးအီၤအဃိဒီး သုဝဲန့ၣ်သုမၤလိဘၣ်တၢ် ဒီးတကးဘၣ် ပှၤလၢအပာ်ချုးပာ်ဒါအသး, ပှၤလၢအဒိကနၣ်တၢ်လၢကလံၤကျါ လၢ line ဖီခိၣ်သ့ၣ်တဖၣ်စ့ၢ်ကီး မၤန့ၢ်ဘၣ်စ့ၢ်ကီးဝဲ. အဃိဒီး လံာ်စီဆှံ အဝဲအံၤ သိၣ်လိပှၤလီၤတံၢ်လီၤဆဲးလီၤ. ပှၤလၢအအဲၣ်ဒိးတၢ်သိၣ်လိန့ၣ် အဲၣ်ဒိးတၢ်သ့ၣ်ညါလီၤ. မ့မ့ၢ်ပှၤလၢအသးဟ့တၢ်သိၣ်ဃီၣ်န့ၣ် မၤအသးဒ်ဆၣ်ဖိကီၢ်ဖိအသိးလီၤ. အဃိဒီး ပှၤလၢအအဲၣ်ပှၤန့ၣ် လၢယနီၢ်ဆံးအခါ ယထီၣ်ကၠိ သရၣ်မုၣ်တဂၤတီၢ်ယၤ, သရၣ်မုၣ်တီၢ်ယၤဝံၤဘျီ ယဟီၣ်ဟီၣ်လီၤ ယသးဘၣ်ဒိ, ယသးဘၣ်ဒိ, ဒီးပှၤစံၣ်လီၤကၠိဘျီ အဝဲဟဲလၢယအိၣ်တဲဒၣ် ယအဲၣ်နၤအဃိယတီၢ်နၤလီၤ. ယဆိကမိၣ်က့ၤ သရၣ်မုၣ် နအဲၣ်ယၤအီၤ နဘၣ်တီၢ်ပသ့ယၤ, တမ့ၢ်အီၤယမၤကမၣ်တၢ် ဒိၣ်ဒိၣ်မုၢ်မုၢ်အီၤ, အလီၤယဆိကမိၣ်တဘၣ်, ဘၣ်ဆၣ်လၢခံယဒိၣ်ထီၣ်တဆီတဆီမး အီၤမ့ၢ်စဲဃဲၤ, ပှၤလၢ ယွၤအဲၣ်အီၤန့ၣ် ယွၤဖျ့ဝဲ ဒ်ပၢ်အဲၣ်အဖိအသိး, အဃိဒီးလံာ်စီဆှံန့ၣ်အိၣ်ဝဲ, အဃိဒီး ပမိၢ်ပပၢ် မ့ၢ်အဲၣ်ပှၤ, ပမိၢ်ပပၢ်မ့ၢ်ဖျ့ပှၤန့ၣ် မ့ၢ်ပှၤလၢ မ့ၢ်လၢအဲၣ်ပှၤအဃိဒီးဖျ့ပှၤလီၤ. ဒီးသိၣ်ပှၤ ဒ်သိးပနၢ်ကလိၤအဂီၢ်, ဖိလၢအလိၤလိုက် ပှၤမိၢ်ပၢ်လိၤလိုက်အီၤ, ယထံၣ်အါတက့ၢ်လၢအဟးဂီၤ, ဖိလၢတအူတံၤဒီးသး ဒ်န့ၣ်အသိး အပိာ်မုၣ်အဂၤအါဝံၤလီၤ အပိာ်ခွါပာ်ထဲတဂၤ, အမိၢ်အပၢ်အဲၣ်ကနီၣ်အီၤ, ဃ့တၢ်တမံၤမံၤဟ့ၣ်ဝဲခဲလၢာ်, ပှၤဒ်အံၤသ့ၣ်တဖၣ် အခဲအံၤဟးဂီၤလီၤ, အါတက့ၢ်ဟးဂီၤလီၤ. အဃိဒီး မိၢ်ပၢ်တသိၣ်, တုၤလၢ နလိၤလိုက်အီၤဒ်န့ၣ်လီၤ နသိၣ်က့ၤနၤတဒိကနၣ်, ဒီးကဲထီၣ်တၢ်ကီတၢ်ခဲ. အဃိဒီး လံာ်စီဆှံတဲဘၣ်ပှၤလၢ ပဘၣ်တိၢ်န့ၢ် ယွၤအက ပဘၣ်မၤလိ, ပဘၣ်မၤလိလံာ်စီဆှံ, ပဘၣ်အဲၣ်တၢ်သိၣ်လိ, ပမိၢ်ပပၢ်မ့ၢ်သိၣ်လိပှၤ, သရၣ်သမါမ့ၢ်သိၣ်လိပှၤ, ပဘၣ်အဲၣ်လံာ်စီဆှံ, ပဘၣ်အဲၣ်ပမိၢ်ပပၢ်အတၢ်သိၣ်က့ၤသီက့ၤပှၤ, သရၣ်သမါအတၢ်သိၣ်က့ၤသီက့ၤပှၤ, ပခိၣ်ပနၢ်အတၢ်သိၣ်က့ၤသီက့ၤပှၤသ့ၣ်တဖၣ်န့ၣ်လီၤ. ကဲလွံၢ်ဘီတဘီ, ပဘၣ်တိၢ်န့ၢ်ယွၤအကလုၢ်ကထါ, ပဘၣ်တိၢ်န့ၢ်ယွၤအကလုၢ်ကထါ, ပ ပမၤလိဝံၤလံ, ပမၤလိဝံၤလီၤလီၤဒ် ထံယွၤလဲၤပူၤကွံာ်လဲၤအိၣ်လ့အိၣ်အသိးဒီး တညီဘၣ်. အဃိဒီး လံာ်ယိၤဟၣ်အဆၢဒိၣ် 14 အဆၢဖိ 15 ပရူးဘၣ်လီၤ. သုမ့ၢ်အဲၣ်ယၤဒီး တိၢ်န့ၢ်တၢ်မၤလိာ်တဖၣ်တက့ၢ်. ပမ့ၢ်အဲၣ်ကစၢ်ခရံာ်န့ၣ် ပဘၣ်တိၢ်န့ၢ်အကလုၢ်ကထါ အတၢ်မၤလိာ်, ပမ့ၢ်တိၢ်န့ၢ်အတၢ်မၤလိာ်န့ၣ် မ့ၢ်ပအဲၣ်အီၤလီၤ. အဃိဒီး လံာ်စီဆှံသိၣ်လိပှၤ ဒုးနၢ်ပၢၢ်ပှၤ, ကစၢ်ခရံာ်စ့ၢ်ကီး ဒုးနၢ်ပၢၢ်ပှၤ သိၣ်လိပှၤ ဒီးကစၢ်ခရံာ်တဲကဒီးဝဲဆူညါတဘီန့ၣ် လံာ်မးသဲအဆၢဒိၣ် 7 အဆၢဖိ 24 တုၤလၢ 25 ဖဲန့ၣ် တဲဒၣ်, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤ, ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစိာ်ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ပှၤလၢအနၢ်ဟူယကလုၢ်ကထါဒီးတိၢ်န့ၢ်ဝဲသ့ၣ်တဖၣ်. အဃိဒီး ပမ့ၢ်ခရံာ်ဖိလံ, ပမ့ၢ်တဆၢနၢ်ဟူကစၢ်အကလုၢ်ကထါ, ပမ့ၢ်တတိၢ်န့ၢ်အီၤ, ကစၢ်အကလုၢ်ကထါမ့ၢ်တအိၣ်လၢပပူၤန့ၣ်, ပ အခီပညီန့ၣ် ပတၢ်အိၣ်မူန့ၣ် လဲၤထီၣ်လဲၤထီကသ့ဒ်လဲၣ်. လၢအပူၤကွံာ်ယဲတဲတဘျီအံၤနီၤ ယတခွါတဂၤ, အဝဲအဖံဘၣ်ခိၣ်ဖဲအံၤဆဲးဒၣ်, ယွၤအိၣ်ဒီးယၤ ဒီးပဒီမါဝၤခံဂၤ ပလဲၤဘါယွၤလၢမီကဲသးပခိၣ်လီၤ, ပလဲၤလုၢ်ထံလၢဝၣ်လိၤကျိနၤ, လဲၤလုၢ်ထံလီၤ အဝဲအိၣ်ဘှံးနံၤ ဟဲက့ၤဝံလီၤဝဲတရံးသး, ဝံလီၤထံၣ်ပှၤလီၤ အိၣ်ခူသူၣ်, အိၣ်ခူသူၣ်ဝဲဖဲန့ၣ်လီၤဒီး တၢ်ပလုၢ်ထံသီသီလီၤန့ၣ် နဆၢထၢၣ်ပသ့န့ၣ် အဃ့ၢ်ဒီဒု နဆၢထၢၣ်ကကဲဧါ, အိၣ်မီကိလီၤ မၤတပ့ၤလၢ ဟဲက့ၤလၢပခီၣ်ထံး, ဒီးယကွၢ်ယနံၤကမှံကမှံ, ဟဲက့ၤတုၤဘျီဒီး အဝဲစိာ်တရံးသးခံဖျၢၣ်, ခီပညီန့ၣ် ကဟဲဖးပှၤ ကဟဲ ဒ်သိးပသုတကလးအီၤအဂီၢ်တကွၢ်, ဟဲလီၤဒီး ယကွၢ်တရံးသးခံဖျၢၣ်ဒီး တၢ်မိၢ်အီၣ်လီၤကွၢ်, တၢ်အံၤ မ့ၢ်ဃါအီၤဒီး အီၣ်တရံးသးတလီၤဂာ်ဘၣ်, ကဲ ယတဲ ယတရံးအီၤလၢယသရၣ်မုၣ် ယတဲအီၤ, ယသရၣ်မုၣ် အဝဲတသ့ၣ်ညါဘၣ်အဃိန့ၣ် နအီၣ်ထီၣ်ဖးန့ၢ်အီၤလၢလံာ်စီဆှံ, ဒီးယသရၣ်မုၣ်အီၣ်ထီၣ်ဖးဒၣ် သ့ၣ်နီၣ်ထီၣ်မုၢ်ဂီၤဘှံးနံၤလၢနကပာ်စီဆှံအဂ့ၢ်န့ၣ် ဖးထီၣ်န့ၢ်ဝဲ တဆၢတဆၢတဆၢဝံၤဘျီဒီး ဘါထုကဖၣ်လၢအဂီၢ်, ဘါထုကဖၣ်အဂီၢ်ဝံၤဘျီ ယတဲအီၤ ဘၣ်နဖံဘၣ်ခိၣ်ဖဲနဆဲး ယွၤအိၣ်ဒီးနၤ, ယွၤအိၣ်ဒီးယၤ အဝဲဆဲးဝဲ, မ့ၢ် ယွၤအိၣ်ဒီးယၤယသ့ၣ်ညါမး, ဘၣ်ဆၣ်ယတအိၣ်ဒီးယွၤဘၣ်. စရီဝံၤလီၤန့ၣ်, ကစၢ်ယွၤအိၣ်ဒီးအီၤဒ်သ့ၣ်ညါဝဲ ဘၣ်ဆၣ်အဝဲတအိၣ်ဒီးကစၢ်ယွၤ, အဃိဒီး ပတၢ်အိၣ်မူန့ၣ် အကါဒိၣ်ကတၢၢ်လီၤ. အကါဒိၣ်ကတၢၢ်လၢ ပဘၣ်မ့ၢ်ပှၤသ့ၣ်တဖၣ်လၢအတိၢ်န့ၢ်ကစၢ်ယွၤအကလုၢ်ကထါ. ကဲ လံာ်ထါစံးထီၣ်ပတြၢၤ 119 အဆၢဖိ 11 အဲၣ်ဒိးတဲပှၤတၢ်မနုၤလဲၣ်. လံာ်ထါစံးထီၣ်ပတြၢၤ 119 အဆၢဖိ 11, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ကစၢ်ယွၤအကလုၢ်ကထါ ပပာ်ဖှိၣ်လၢပသးကံၢ်ပူၤန့ၣ် တမ့ၢ်တၢ်ကလီကလီဘၣ်. မ့ၢ်ဒ်သိးပသုတမၤကမၣ်ဘၣ်ကစၢ်ယွၤတဂ့ၤအဂီၢ်န့ၣ် ပပာ်ဖှိၣ်ကစၢ်ယွၤအကလုၢ်ကထါလၢပသးကံၢ်ပူၤန့ၣ်လီၤ. ကဲ ယဲၢ်ဘီတဘီ, ယဲၢ်ဘီတဘီ ပဘၣ်မူထွဲမၤထွဲ, ပဘၣ်မူထွဲမၤထွဲ. ကဲ အအံၤခါဒ်ပရူးဘၣ်လီၤ. ပနၢ်ဟူလံ, ပနၢ်ဟူဝံၤဘျီဒီး ပဘၣ်ဖးလီၤ. ပဖးဝံၤဘျီဒီး လီၤတံၢ်တလီၤတံၢ်အီၤန့ၣ် ပတနၢ်ပၢၢ်အခီပညီခဲလၢာ်ဘၣ်အဃိန့ၣ် ပဘၣ်မၤလိ, ပမၤလိဝံၤတဘျီဒီး ကစၢ်အကလုၢ်ကထါပဘၣ်တိၢ်န့ၢ်, ပတိၢ်န့ၢ်ဝံၤဘျီဒီး အိၣ်ဒၣ်ဒ်န့ၣ်ဒုးတသ့ဘၣ်. ပတိၢ်န့ၢ်ဝံၤဘျီဒီး ပအိၣ်မူဒၣ်ဒ်တသ့ဘၣ်. ပဘၣ်အိၣ်မူထွဲမၤထွဲ. ကဲ ထါစံးထီၣ်ပတြၢၤ ယူၢ် 1 အဆၢဖိ 1, ပှၤလၢအတလဲၤဘၣ်ဝဲလၢ ပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးမုၢ်လၢ်ဝဲလၢယွၤတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ, လၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၣ်တလီၤညွံးဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. အဝဲအံၤပှၤလၢအတိၢ်န့ၢ်အိၣ်မူထွဲ, ပှၤလၢအတိၢ်န့ၢ်ကစၢ်ယွၤအကလုၢ်ကထါဒီးအိၣ်မူထွဲသ့ၣ်တဖၣ် အခဲအံၤ ပအိၣ်တပူၤ ပအိၣ်တကပၤန့ၣ် ပှၤမၤထူ ကံကဲလီၤ. ပှၤမၤထူဘျီန့ၣ် ဟီၣ်ခိၣ်ဟးဂီၤလၢာ်စီပစီဒီဖိအခဲအံၤ ပအီၣ်ဘၣ်ထဲထံအကဒုလီၤ. လၢပတီၢ်ထီၣ်တၢ်ဂ့ၢ်တၢ်ကျိၤ ခိၣ်နၢ်သ့ၣ်တဖၣ် နၢ်ဟူနာ်က့ တမၤစၢၤပှၤနီတမံၤ, တဲဝဲသးကမၤဒ်လဲၣ်ဒ်လဲၣ်ဝံၤဒီးတမၤနီတမံၤ အခဲအံၤထံဒုလီၤ. အဃိလီၤ မၤကၢၢ်န့ၣ် ပှၤလၢအမၤန့ၢ်ထူကလုာ်ဂၤလီၤ. ယနၢ်ဟူ ယဲယလဲၤလၢ သရၣ်ဒိၣ်ရံဆါ ယလဲၤခူၣ်လီၤသရၣ်ဒိၣ်ရံဆါဝံၤလီၤ ယဟဲက့ၤလီၤဒီး ဖဲန့ၣ်ပှၤတဲဒၣ် ပှၤတဂၤန့ၣ်ဖှံလီၤဝဲဒၣ် စ့အကလီၢ် 50, မၤလၢပဲပိန့ၣ် ဒီဖိမိၢ်ခံဂၤန့ၣ် စိာ်အိၣ်လၢပဲပိအခွဲးတဘ့ၣ်အပူၤ, ပှၤစိာ်ထီၣ်လၢတၢ်ဖီခိၣ်, ပှၤဂီၢ်မုၢ်အီၤအိၣ်လၢတၢ်ဖီလာ်, ပာ်ဂုာ်လၢယသဝီဖိတနီၤဒံး, ဖဲန့ၣ်တဘျီန့ၣ် အဝဲမၤဝဲဒၣ်စ့ရၢန့ၣ် ဘျီဒီးဖှံလီၤဝဲဒၣ်, တဲဒၣ်ဖှံလီၤ, ဖှံလီၤလီၤဒီးပှၤဂုာ် ပှၤလူၤထၢ, လီၤ ယနၢ်ဟူလၢယဟဲက့ၤမး ယသရၣ်မုၣ်တဲဒၣ်, ပှၤတဂၤတဲဒၣ် ပလီၢ်အထဲအငါလ့လီၤ, ပလီၢ်အထဲ ပှၤတအီၣ်ဘၣ်အီဘၣ် ပဟးလူၤဒၣ်, လီၤမဲာ်ဆှးဒိၣ်မး. အဃိဒီးအခဲအံၤပယီၤမုၢ်တဂၤ သးကဘါယွၤ မၤထူလီၤ, ဒီးယတီၢ်ထီၣ်တၢ်ဂ့ၢ်တၢ်ကျိၤန့ၣ် အဝဲကဘါယွၤန့ၣ် တဲဒၣ်သးအိၣ်ခီယၢ်လီၤ, ယမ့ၢ်ဟဲက့ၤမး သးကဘါယွၤ, ယတဲယတချုးဘၣ်, ယတချုးဘၣ်. ဘၣ်မနုၤလဲၣ်န့ၣ် ပှၤလၢအတလဲၤဘၣ်လၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်, အဝဲကဟ့ၣ်ယၤတၢ်မၤဘူၣ်, ကဟ့ၣ်ယၤတၢ်မၤဘူၣ်ဝံၤဘျီဒီး အခီပညီန့ၣ် ကမၤဝဲထူ, စဲးကဲးမၤဝဲ ယတသးလီၤ, တၢ်မၤဘူၣ်ဝဲယအီၣ်တဘဲဧါ. အဃိဒီးအခဲအံၤပဘၣ်တူၢ်တၢ်, ပတူၢ်ကိးဂၤဒဲးလီၤ, ပတူၢ်အနးနးဖှီၣ်ဖှီၣ်ကိးဂၤဒဲးလီၤ. ဘၣ်ဆၣ်နာ်က့ ပဘၣ်ဘါထုကဖၣ်လၢအဂီၢ်လီၤ. ခိၣ်နၢ်သ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါလီၤ. အဝဲသ့ၣ် ကမၤန့ၢ်ထူအါအါဂီၢ်ဂီၢ်, ကဘၣ်ဆိၣ်ဂ့ၤဆိၣ်ဝါအါအါဂီၢ်ဂီၢ်. တုၤဒၣ်လဲာ်လၢ ယဆၢမုၢ်လၢ်လၢအဝဲသ့ၣ်ဖီၣ်ဝဲတၢ်တမံၤမံၤ မ့ၢ်ကဲထီၣ်ထူအီၤန့ၣ် ပခိၣ်ပနၢ်သ့ၣ်တဖၣ် အဝဲမၤကၢၢ်န့ၣ် ယခူၣ်လီၤ, လဲၤခူၣ်လီၤသရၣ်ဒိၣ်ရံဆါဝံၤတဘျီဒီး သရၣ်ဒိၣ်ရံဆါအီၤန့ၣ် ဟ့ၣ်ဝဲဒၣ် အခီပညီန့ၣ် ပှၤန့ၣ်တဂၤန့ၣ် သးကမၤဝဲဒၣ် အမံၤပှၢ်တၢ်သ့ၣ်နီၣ်, အဖိလၢအခးသံလီၤအသးတဂၤအတၢ်သ့ၣ်နီၣ်, အလံၤခွါလၢအလီၤထွံသံတဂၤ, အသၢဂၤန့ၣ် ကမၤဝဲဒၣ်တၢ်သ့ၣ်နီၣ်လီၤဒီး သရၣ်ဒိၣ်ရံဆါအီၤဟ့ၣ်ဝဲဒၣ် မုၢ်ခံနံၤမး, မၤ မုၢ်ခံနံၤတတုၤဒီးသရၣ်ဒိၣ်ရံဆါက့ၤ လီၤဒီးအဝဲကွဲယၤ ယဘၣ်လဲၤ ယအိၣ်ကပၤထးန့ၣ် ယဘၣ်လဲၤ 2 နၣ်ရံၣ်တခီကျဲလၢနခီၣ်, ယလဲၤလီၤဒီးအဝဲအီၤမ့ၢ်ခိၣ်နၢ်အတဂၤစ့ၢ်ဒီး ယဒွးအကတၢၢ်လၢ ခိၣ်နၢ်အနၢ်ပူၤလီၤ. ယလဲၤ, ယတဲအီၤ မုၢ်မဆါတနံၤ ပခိၣ်ပနၢ်ဒ်န့ၣ် တအဲၣ်ယွၤဘၣ်, အဲၣ်ထဲထူလီၤ. တၢ်အဲၣ်ထူအဲၣ်ယွၤမး အခဲအံၤ အဲၣ်ထဲထူလီၤ တအဲၣ်ယွၤ. အဃိဒီး ပတၢ်အိၣ်မူန့ၣ် ပမ့ၢ်အဲၣ်ယွၤမး ဒီးပမ့ၢ်ဒိကနၣ်အကလုၢ်ကထါမး, ပမ့ၢ်အိးထီၣ်ဖးအကလုၢ်ကထါမး, ဒီးပမ့ၢ်မၤလိဘၣ်အကလုၢ်ကထါမး, ဒီးပမ့ၢ်တိၢ်န့ၢ်ဃာ်အီၤ, ဒီးပမ့ၢ်မူထွဲမၤထွဲ, အဝဲအံၤပပှၤကလုာ်န့ၣ် ဒိၣ်စိလီၤ. မ့မ့ၢ်အကတီၢ်ခဲအံၤ လဲၤတက့ၢ်, ပ့းကနၣ်, ယဒီလီၤယကိာ်ပူၤ, လဲၤတက့ၢ်, တန့ၢ်ဘၣ်, တန့ၢ်ဘၣ်. ဘၣ်မနုၤလဲၣ်, တၢ်အဲၣ်ယွၤတအိၣ်ဘၣ်, တၢ်ပျံၤယွၤတအိၣ်လၢအပူၤဘၣ်. မ့မ့ၢ်တခီန့ၣ် အဲၣ်ဒၣ်တၢ်စိတၢ်ကမီၤ, အဲၣ်ဒၣ်လီၤတၢ်လီၢ်တၢ်လၤ, အဲၣ်ဒၣ်လီၤတၢ်ထူးတၢ်တီၤသ့ၣ်တဖၣ်အဃိဒီး တၢ်အိၣ်မူန့ၣ် လဲၤထီၣ်လဲၤထီတသ့ဘၣ်. ကဲ ပကအိးထီၣ်ဖးစၢ်လံာ် 1 တံၤမသ့းအဆၢဒိၣ် 4, 1 တံၤမသ့းအဆၢဒိၣ် 4, 1 တံၤမသ့း အဆၢဒိၣ် 4 အဆၢဖိ 11, 12. မ်နသုတပာ်နၤလၢနသးစၢ်အဃိ လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤတက့ၢ်. တၢ်ဘျုး. အဝဲအံၤ တၢ်န့ၣ်တဖၣ် မၤလိာ်ဒီးသိၣ်လိတက့ၢ်. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ, ဒီးတၢ်လၢ စီၤတံၤမသ့းန့ၣ် အသးစၢ်ဒ်န့ၣ်, အသးစၢ်အဃိဒီး စီၤပီလူးဒ်သိး မုၢ်လၢ်ဝဲကသ့, ပာ်ဂံၢ်ပာ်ဘါကသ့အဂီၢ်န့ၣ် အဝဲသိၣ်လိဝဲဒၣ်ကစၢ်အကလုၢ်ကထါ, ကွဲးဟ့ၣ်ဂံၢ်ဟ့ၣ်ဘါဝဲ, ဒီးသိၣ်လိဝဲလီၤတံၢ်လီၤဆဲးလၢကအိၣ်မူဝဲ ဒ်တၢ်ဘၣ်ကစၢ်ယွၤအသး, သုတလီၤတဲာ်န့ၢ်လၢတၢ်လ့ပစီပူၤတဂ့ၤအဂီၢ်န့ၣ်, စီၤပီလူးဘါထုကဖၣ်စ့ၢ်ကီးတၢ်လၢအဂီၢ် ထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ဒီးပကဖးကဒီးလၢ 16, အဆၢဖိ 16, ပလီၢ်နသးတဂ့ၤ, ဒီးလၢတၢ်သိၣ်တၢ်သီအဂ့ၢ်တက့ၢ်, ဒီးလၢအပူၤဆိလၢအပူၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး နကဟ့ၣ်က့ၤခီၣ်က့ၤနသးဒၣ်နဲ, ဒီးပှၤလၢအနၢ်ဟူတၢ်လၢနၤတဖၣ်လီၤ. အဝဲအံၤတဲဒၣ်ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးလၢတၢ်သိၣ်တၢ်သီအဂ့ၢ်တက့ၢ်. အဃိဒီး အဝဲအိၣ်ဝဲဒၣ်လၢပှၤတစူၢ်တနာ်တၢ်အကျါမး, အိၣ်လၢပှၤတစူၢ်တနာ်အကျါအဃိဒီး အဝဲဘၣ်ပလီၢ်သး, စီၤပီလူးဟ့ၣ်ပလီၢ်, ပလီၢ်နသး, ဒ်သိးနသုတလီၤတဲာ်လၢတၢ်လ့ပစီပူၤတဂ့ၤ, နကကဲထီၣ်မ့ၣ်အူဒၢတၢ်ကပီၤအဂီၢ်, အဝဲအံၤမ့ၢ်တၢ်အကါဒိၣ် ပလီၢ်နသး, လၢတၢ်သိၣ်တၢ်သီအဂ့ၢ်, တၢ်သိၣ်တၢ်သီစ့ၢ်ကီး နသိၣ်လိသီလိတၢ်နာ်က့န့ၣ် နဘၣ်မၤလီၤခါဘူဘူ, ဒ်သိးမ့ၢ်ကယတဲသရၣ်ဒိၣ်, သရၣ်ဒိၣ်က့ၣ် အဝဲမၤဝဲ ဘူဘူဖိလီၤ, ဒီးတတဲဝဲတၢ်အုၣ်က့ၤခီၣ်က့ၤအဂ့ၢ်နီတဘီဘၣ်. ဘၣ်ဆၣ်သနာ်က့န့ၣ် အဝဲ ဆွေးနွေးဝဲ, တဲသကိးယၤခီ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 , ဒီးဘါထုကဖၣ်, သးစီဆှံမၤတၢ်ဝဲဒၣ်, လၢခံမး တၢ်ကတိၤဖိတဘီလၢ အဝဲပကစၢ်ဒီး လီၤဆီဒၣ်တမံၤလၢပကစၢ်န့ၣ် မ့ၢ်ကစၢ်လၢအမူ, ဒီးန့ၣ် အဝဲတုၤသးစီဆှံမၤတၢ်ဘျီန့ၣ် တလိၣ်န့ၣ်တဲအါလၢၤ, ဒီးအဝဲမ့ၢ်ပှၤတဂၤလၢထံၣ်က့ၤသ့ၣ်ညါက့ၤကစၢ်ယွၤန့ၣ်လီၤ. အဃိဒီး ပဝဲပှၤခရံာ်ဖိလီၤ, အဝဲအံၤတၢ်လိၣ်နီၢ်နီၢ်လီၤ. အဝဲအံၤမ့ၢ်အိၣ်လၢပပူၤ တၢ်ယဲၢ်ဘီအံၤလီၤ, တၢ်ယဲၢ်ဘီအံၤမ့ၢ်အိၣ်လၢပပူၤ ပဘၣ်မ့ၢ်ပှၤလၢအဆၢနၢ်ဟူ ကစၢ်အကလုၢ်ကထါ, ဒီးဝံၤဘျီန့ၣ် ပဘၣ်အိးထီၣ်ဖးလီၤ. ဘၣ်ဆၣ်သနာ်က့လံာ်စီဆှံန့ၣ် ပဖးတမုာ်ဘၣ်ကွၢ်. ယထံၣ်ယဖိဒိၣ်ခွါတဂၤ အဝဲဘှီဒဲး တလဲၤဘါယွၤနီတဘျီ, အန့ၣ်တဘျီယထံၣ်အါ ပာ်ဃာ်လံာ်စီဆှံဒီး, ယကွၢ်လၢအဒဲကျိၤလီၤ ယတဲ ဟါ, ယဖိဒိၣ်ခွါတဘျီညါ ယဟဲစိာ်လၢလံာ်စီဆှံဖိတၢ်ဖိ, ခဲအံၤဘျီဒီး ကလ့လၢ်ဝဲမဒဲညါလံ, တဲဒီးဘၣ်မ့ၢ်အထံၣ် ပှၤတဲသ့ၣ်တခိၣ်ဆီဒီး အဃိယဲပာ်လံာ်စီဆှံဒီး, ယဆိကမိၣ်သးကဖးလံာ်စီဆှံဘၣ်မ့ၢ် သ့ၣ်တခိၣ်ဖးဒိၣ်အံၤလီၤ, သ့ၣ်တကူဖးဒိၣ်တခိၣ်အံၤ ပှၤတဲဆီဒီး, လါပှဲၤန့ၣ် အဝဲမ့ၣ်အူကပီၤပျံၤတၢ်, ဟဲဘှီဒဲးအီၤဘူၣ်ဖဲန့ၣ်လီၤ, ဟဲပာ်ဝဲလံာ်စီဆှံအီၤ, အီၤဒ်န့ၣ်, အဃိဒီး ပတအိးထီၣ်ဖး, မ့မ့ၢ်တခီပဟဲပာ်လီၤ အခိၣ်အဃၢၤစ့ၢ်န့ၣ်, တမ့ၢ်တၢ်ဒ်န့ၣ်ဘၣ်နီၤ, ပဘၣ်အိးထီၣ်ဖး ဒီးပအိးထီၣ်ဖးန့ၣ် ပတနၢ်ပၢၢ်ဘၣ်, အဃိဒီးပဘၣ်မၤလိ, ပဘၣ်မၤလိ, ပမၤလိဝံၤဘျီန့ၣ် ပဘၣ်တိၢ်န့ၢ်, ပဘၣ်တိၢ်န့ၢ်အီၤ, ပတိၢ်န့ၢ်ဝံၤတဝံၤဘၣ်, ပဘၣ်မူထွဲမၤထွဲ, ပမ့ၢ်မူထွဲမၤထွဲန့ၣ် ကစၢ်အကလုၢ်ကထါ, ပမ့ၢ်မူထွဲမၤထွဲန့ၣ် အဝဲအံၤ ပကဘၣ်ဆိၣ်ဂ့ၤသပှၢ်ကတၢၢ်လီၤ, ပကဘၣ်ဆိၣ်ဂ့ၤသပှၢ်ကတၢၢ်လီၤ. ဒီးပှၤခရံာ်ဖိအတၢ်အိၣ်မူန့ၣ် တဲဒၣ် လီၤဂာ်ဒ်လ့ၣ်အဖး, လ့ၣ်ဖး လ့ၣ်ဘီ, ကဘၣ်လီၤဂာ်ဒ်လ့ၣ်ဘီ, ဝး ဝး ကဝီၤ, ကဝီၤကျီၢ်, ကဘၣ်ဝဲဝဲ အဃိဒီး မ့ၢ်ဝဲဒ်န့ၣ်မး အဝဲရံၣ်ဝဲသ့, ရံၣ်ဝဲသ့. လံာ်ရိမ့ၤအဆၢဒိၣ် 12 အဆၢဖိ 12 ပရူးဘၣ်လီၤ. လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တၢ်ထုကဖၣ်ဒုးအိၣ်အါမးလီၤ. 1 သ့းစၤလနံ အဆၢဒိၣ် 5 17 စ့ၢ်ကီး ဘါထုကဖၣ်တထံၣ်ဃီတက့ၢ်. တၢ်ထုကဖၣ်အိၣ်အါမးလီၤ. အဃိဒီး ပဘၣ်ဘါထုကဖၣ် တုၤမ့ၢ်ပကဲခရံာ်ဖိလံာ်ပျဲၢ်ဘီၣ်တဂၤလံန့ၣ် ဒ်သိးပကမၤန့ၢ်သးစီဆှံအစိကမီၤ ပဘၣ်ဘါထုကဖၣ်. မနၤက ယလဲၤလၢဒဲယဟဲက့ၤ ယစၢၢ်လီၤပ့ၤပီၤလီၤ ယနုာ်လီၤ ယဘါထုကဖၣ် ယဘါထုကဖၣ်လီၤ ယမါန့ၣ်တဲဒၣ် ပကအီၣ်မ့ၤ ကိးယၤတဘျီ တဘျီ ယတသဲ ဒီးယဖး ခဲမုၢ်ဆ့ၣ်က သရၣ်ဒိၣ်အီၤန့ၣ် တဲဒၣ် 2 နၣ်ရံၣ် ယဘၣ်ဟ့ၣ်တၢ်သိၣ်လိ ကစၢ်ဧၢ နကလုၢ်ကထါဒ်တၢ်လၢအဒိၣ်အယိာ်လီၤ ပနၢ်ပၢၢ်အီၤတသ့တထီၣ်ဘး မၤစၢၤယၤ ယဘါထု ဘါဝံၤဘါက့ၤ ဘါဝံၤဘါက့ၤ ဝံၤမး ယပာ်စီဆှံသး ယဘါထုကဖၣ်ဝံၤမး ယအီၣ်မ့ၤ ယအီၣ်မ့ၤအီၤဟဲက့ၤနုာ်လီၤလီၤ ယမါတဲဒၣ် နကွၢ် လံာ်စီဆှံဝံၤလံဧါ, ယတဲဝံၤလံ, လီၤတံၢ်လံဧါ, ယတဲလီၤတံၢ်လံ, ဒီးအဝဲ ဂဲၤဆၢထၢၣ် ဘါစၢၤယၤယွၤ, ဘါန့ၢ်တၢ်လၢယဂီၢ်, အဃိန့ၣ် တၢ်ထုကဖၣ်, ပမူအခဲအံၤန့ၣ် ပဘၣ်မူဝဲတၢ်ထုကဖၣ်, နဘၣ်သ့ၣ်နီၣ်ယၤလၢတၢ်ထုကဖၣ်, ယဘၣ်သ့ၣ်နီၣ်နၤလၢတၢ်ထုကဖၣ်, ပဘၣ်ဘါထုကဖၣ် ထီဘိတဘိယူၢ်ဃီ, ကစၢ်ခရံာ်ဒၣ်လဲာ်ဘါထုကဖၣ်လၢ ပဝဲသ့ၣ်တဖၣ် ပဂီၢ်ထီဘိန့ၣ်လီၤ. ကဲ ပဘါထုကဖၣ်ဝံၤန့ၣ်တဝံၤဘၣ်, ပဘၣ်ဖးယွၤအကလုၢ်ကထါ လံာ်နဃ့မယၤ အဆၢဒိၣ် 8 အဆၢဖိ 3, ပကအိးထီၣ်ဖး, လံာ်နဃ့မယၤ အဆၢဒိၣ် 8 အဆၢဖိ 3. တဲဝဲဒၣ်လဲၣ်, အဝဲပိာ်မုၣ်အီၤပိာ်ခွါအီၤ, အဝဲကိးဂၤဒဲးပာ်ဖှိၣ်လီၤသးလီၤ ဖးဝဲ, ဖးဝဲကစၢ်အကလုၢ်ကထါ, ကဲလံာ်လီၣ်ဖျါအဆၢဒိၣ် 1 အဆၢဖိ 3, လီၣ်ဖျါအဆၢဒိၣ် 1 အဆၢဖိ 3. တၢ်ဘျုးဒိၣ်မး, ပှၤလၢအဖး, ဒီးပှၤလၢအနၢ်ဟူဝံအကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသး အိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိဒီး ပဘါထုကဖၣ် ဒ်သိးသးစီဆှံကန့ၢ်အဂီၢ်, ဒီးပဖးကစၢ်ယွၤအကလုၢ်ကထါန့ၣ် ဒ်သိး ကဒုးဆူၣ်ထီၣ်ပသးအဂံၢ်အဘါ, ဒ်သိးပကသ့ၣ်ညါအါထီၣ်ကစၢ်ယွၤအဂ့ၢ်အကျိၤအဂီၢ်, ပဖးအကလုၢ်ကထါ. ကဲပဖးအကလုၢ်ကထါဝံၤဘျီန့ၣ် တဝံၤအီၤဖဲန့ၣ်ဘၣ်. ကဲလံာ်မၤတၢ်အဆၢဒိၣ် 1 အဆၢဖိ 8. တုၤသးစီဆှံ မ့ၢ်အဝဲန့ၣ်, ဖဲသးစီဆှံအလီၢ်လၢသုလိၤဝံၤဒီး သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤ, ဒီးကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. အဃိဒီးပဝဲပှၤခရံာ်ဖိန့ၣ် ပကဘၣ် ဝိုင်းန့ၣ် ပကဘၣ်လီၤအါဒ်လ့ၣ်ဘီအသိး, လ့ၣ်ဖးအသိး, ဝိုင်းဝိုင်းဒ်မး ပရံးသ့လီၤ. အဝဲပရံးသ့လီၤ. ကဲ, ယအဲၣ်ဒိးအုၣ်သးလီၤ. နကဟးအုၣ်နသးဒၣ်ဒ်န့ၣ် နအုၣ်ကသ့ဧါ, နအုၣ်တသ့ဘၣ်. မ့ၢ်နတဘါထုကဖၣ်န့ၣ် နတဘါထုကဖၣ်အဃိန့ၣ် သးစီဆှံတန့ၢ်ဘၣ်. ကဲနမ့ၢ်ဘါထုကဖၣ်တၢ် သးစီဆှံမ့ၢ်န့ၢ်နာ်က့န့ၣ် နအဲၣ်ဒိးအုၣ်နသး, နတၢ်လဲၤခီဖျိတအိၣ်, နတဖးကစၢ်ကလုၢ်ကထါန့ၣ် မ့ၢ်တဝါဒ်န့ၣ် နရံၣ်ဝဲတသ့ဘၣ်. ကဲ နဖးကစၢ်အကလုၢ်ကထါ နအဲၣ်ဒိးအုၣ်နသးဘၣ်ဆၣ်နာ်က့န့ၣ် နအုၣ်သ့, သးစီဆှံမ့ၢ်တမၤတၢ်န့ၣ် အဝဲတသ့စ့ၢ်ကီးဘၣ်. အဃိဒီး ပဝဲပှၤခရံာ်ဖိန့ၣ် ပတၢ်အိၣ်မူန့ၣ် ကဘၣ်လီၤအါဒ်လ့ၣ်ပၢအသိး, ဒ်သိး ပတၢ်အိၣ်မူန့ၣ် ကကဲထီၣ်ဒိဂ့ၤတဲာ်ဘၣ်, ကကဲထီၣ် အခီပညီ ပှၤကထံၣ်သ့ၣ်ညါက့ၤကစၢ်ခရံာ်အဂီၢ်န့ၣ် ပဘၣ်ဖးကလုၢ်ကထါ, ပဖးကလုၢ်ကထါဝံၤဘျီဒီး ပအဲၣ်ဒိးအုၣ်ပသးလီၤ. ဒ်သိးတၢ်စိကမီၤ သးစီဆှံကမၤတၢ်အဂီၢ်န့ၣ် ပဘၣ်ဘါထုကဖၣ်, ပဘါထုကဖၣ်မ့ၢ်ဝံၤဘျီဒီး ပဘၣ်အုၣ်ပသး, ပဘၣ်အုၣ်ပသး. အခဲအံၤပဝဲ သရၣ်တဂၤဟီတရၣ် ပှၤတဂၤန့ၣ် ဘျၢထံလီၤ အိၣ်လီၤအလါဖိလီၤ အုၣ်ပသ့အသး, တဲအုၣ်အသး လၢကစၢ်ယွၤမၤတၢ်လီၤလးလၢအဂီၢ်, မ့မ့ၢ်ပှၤတနီၤနီၤအသိလ့ၣ်အိၣ်ခံခိၣ်သၢခိၣ် သၢခိၣ်လွံၢ်ခိၣ် မ့ၢ်တသ့ၣ်ညါအုၣ်အသး မ့ၢ်ကစၢ်ယွၤအဘျုးအဖှိၣ်ဘၣ်အီၤဒ်လဲၣ်မး တီဝဲတဘၣ် အိၣ်ဝဲတနီၤဒံး. အဃိဒီး ပတၢ်အိၣ်မူန့ၣ် ဒ်သိးပကကဲထီၣ်တၢ်အုၣ်သး, ပကအုၣ်ပသး ဒ်သိးပှၤကမၤန့ၢ်တၢ်ကပီၤ ပှၤကမၤန့ၢ်ခရံာ်အဂီၢ်န့ၣ် အဝဲအံၤ လိၣ်ဝဲဒၣ် လၢပကဘၣ်ဖးအကလုၢ်ကထါ, ပဖးအကလုၢ်ကထါဝံၤဘျီဒီး ပဘၣ်ဘါထုကဖၣ်, ဘါထုကဖၣ်ပာ်စီဆှံပသး, သးစီဆှံမ့ၢ်အိၣ်လၢပပူၤလီၤဒီး အဝဲအံၤပဟးအုၣ်ပသး, အဝဲအံၤကဘၣ်မ့ၢ်ဒ်န့ၣ်, အဝဲအံၤမးရံၣ်ဝဲကသ့, ရံၣ်ဝဲကသ့ကလဲၤဝဲဒၣ်တဝီဘၣ်တဝီ, ဒီးကကဲထီၣ်တၢ်ဘျုးတၢ်ဖှိၣ်လၢပှၤအါဂၤအဂီၢ် ဒီး ဘၣ်ဆၣ်သနာ်က့ဒီး ပတၢ်အိၣ်မူတဘျီဘျီန့ၣ် ပမ့ၢ်တတဲပှၤဂၤလၢခရံာ်အဂ့ၢ်သနာ်က့န့ၣ် ပမ့ၢ်အိၣ်မူဒ်ယွၤအကလုၢ်ကထါအသိးလီၤ. ပမ့ၢ်အိၣ်မူဒ်ယွၤအတၢ်သိၣ်တၢ်သီအသိး, ပမ့ၢ်အိၣ်မူဒ်ပှၤခရံာ်ဖိအသိးန့ၣ် ပှၤထံၣ်က့ၤသ့ၣ်ညါက့ၤခရံာ်သ့စ့ၢ်ကီးဝဲဒၣ်လီၤ. တဘျီန့ၣ် ပှၤသးစၢ်ဖိတဂၤ အဝဲလဲၤမၤတၢ်လၢကိးပနံၤ လဲၤဆိဝဲဒၣ်တခီနၣ်ရံၣ်ဘၣ်. လဲၤတုၤလီၤန့ၣ် အဝဲဖးလံာ်စီဆှံ, ဖးလံာ်စီဆှံဝံၤဘျီဒီးဘါထုကဖၣ်, ဖးလံာ်စီဆှံတဆၢဒိၣ်လီၤ. ဘါထုကဖၣ်ဝံၤဘျီဒီး အဝဲလဲၤဆူအတၢ်ဖံးတၢ်မၤ, မၤဝဲအတၢ်ဖံးတၢ်မၤစရီပတီၢ် ခဲလၢာ်ဝံၤ နၣ်ရံၣ် 4 နၣ်ရံၣ်ဘၣ်လံ ကက့ၤလီၤန့ၣ် အဝဲဖးလံာ်စီဆှံတဆၢဒိၣ် ဝံၤလီၤဘါထုကဖၣ်ဝံၤလီၤက့ၤ, တတဲအသကိးသ့ၣ်တဖၣ်ခရံာ်အဂ့ၢ်နီတမံၤဘၣ်. ဘၣ်ဆၣ်သနာ်က့ ယံာ်ထီၣ်တနံၣ်လီၤန့ၣ် အကလုာ်ဂၤတဂၤအိၣ်လၢအကပၤန့ၣ် ထံၣ်ဝဲ ဃ့ဒိဘျၢထံ, ဒီးပှၤသံကွၢ်အီၤ နထံၣ်ပှၤကညီမုၣ်တဂၤဂၤလၢ လံအဃိဒီး နအဲၣ်ဒိးဒိဘျၢထံဧါ, တမ့ၢ်ဘၣ်. ယကွၢ်ယသကိးတဂၤအံၤ ဟဲမၤတၢ်, ဒီးဘါထုကဖၣ်, ဖးလံာ်စီဆှံမၤတၢ်, အတၢ်ဂ့ၢ်ကီခဲတအိၣ်နီတမံၤဘၣ်. သးဝဲသးတသ့ၣ်ညါကစၢ်ယွၤ, သးမၤတၢ်လၢသးတၢ်ကူၣ်သ့ဒၣ်ဝဲ, သးမၤလ့ၤလ့ၤ သးစရီဆၢလ့ၤလ့ၤ, သးဒွးကျိၣ်စ့လၢန့ၣ် ကမၣ်ပှၤဃါသး, အဘျီဒီးသး ခီပညီန့ၣ် သးသးန့ၣ် ကဲထီၣ် ဖံးစံမူအီၤနီၤ, အဘျီတၢ်ဆီၣ်သနံးအဘျီဒီး သးအိၣ်တပျီၤ, အဃိဒီး လီၤလီၢ်ခံအသံကွၢ်ဝဲ ပှၤခရံာ်ဖိအတၢ်အိၣ်မူ အသကဲးပဝးအဂ့ၢ်အကျိၤ တမံၤဘၣ်တမံၤလီၤဒီး ဃ့ဒိဘျၢထံ, ဒီးကဲထီၣ်ဝဲဒၣ် ပှၤခရံာ်ဖိ, ပှၤလၢအစူၢ်က့ၤနာ်က့ၤခရံာ်န့ၣ်လီၤ. အဃိဒီးပတၢ်အိၣ်မူတဘျီဘျီ ပတတဲ, ပမ့ၢ်တတဲနာ်က့ လၢပတၢ်အိၣ်မူသကဲးပဝးအဃိန့ၣ် ပှၤထံၣ်သ့ၣ်ညါက့ၤကစၢ်ခရံာ်သ့ဝဲဒၣ်န့ၣ်လီၤ. ကဲလၢခံကတၢၢ်န့ၣ် ယဲၢ်မိၤၡ့အဆၢဒိၣ် 28 အဆၢဖိ 1 လၢ 13, တၢ်ပမၤလိကစၢ်အကလုၢ်ကထါလီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 1 တုၤလၢ 13 ပကဖးနီၤ. ဒီးနမ့ၢ်ဒိကနၣ်ယွၤနကစၢ်အကလုၢ်အကထါဒီး, ကယဲၢ်တၢ်ဆိၣ်ဂ့ၤအံၤကဘၣ်နၤ, ဒီးချုးန့ၢ်နၤလီၤ. နကဘၣ်တၢ်ဆိၣ်ဂ့ၤနၤလၢဝ့ၢ်ပူၤ, ဒီးနကဘၣ်တၢ်ဆိၣ်ဂ့ၤနၤလၢပှၢ်လၢ်ကျါလီၤ. တၢ်ဆိၣ်ဂ့ၤကဘၣ်နဒၢလီၢ်အတၢ်သၣ်, ဒီးနဟီၣ်ခိၣ်အတၢ်သၣ်, ဒီးနဆၣ်ဖိကီၢ်ဖိအဒၢလီၢ်အတၢ်သၣ်, ဒီးနဂီၢ်ဘုၣ်ဂီၢ်ဖံး, ဒီးနသိဒီးမဲာ်တဲးလဲးအတၢ်အါထီၣ်လီၤ. တၢ်ဆိၣ်ဂ့ၤကဘၣ်နဃ့ၢ်ဧိၤကုဧိၤ, ဒီးနမၤကိၢ်အကျိာ်လီၤ. တုၤနဟဲနုာ်ဒီးနကဘၣ်တၢ်ဆိၣ်ဂ့ၤ, ဒီးတုၤနဟးထီၣ်ဒီးနကဘၣ်တၢ်ဆိၣ်ဂ့ၤလီၤ. တုၤနဒုၣ်နဒါလၢအဂဲၤဆၢထၢၣ်ထီဒါနၤတဖၣ်န့ၣ်, ယွၤကဒုးကျီကွံာ်အီၤလၢနမဲာ်ညါလီၤ. ကဟဲထီၣ်ထီဒါနၤလၢကျဲတဘိ, ဒီးကဃ့ၢ်ထီၣ်ကွံာ်လၢနမဲာ်ညါလၢကျဲနွံဘိလီၤ. ယွၤကမၤလိာ်တၢ်ဆိၣ်ဂ့ၤလၢနသိၣ်ဖီအိၣ်အပူၤ, ဒီးလၢကယဲၢ်တၢ်လၢနပာ်နစုလၢအလိၤ, ဒီးကဆိၣ်ဂ့ၤနၤလၢထံအိၣ်ကီၢ်အိၣ်အပူၤ, လၢယွၤနကစၢ်ဟ့ၣ်လီၤနၤလီၤ. နမ့ၢ်တိၢ်န့ၢ်ယွၤနကစၢ်တၢ်မၤလိာ်, ဒီးပိာ်အကျဲတဖၣ်ဒီး, ယွၤကဒုးအိၣ်ဂၢၢ်ဆိးကျၢၤနၤလၢပှၤစီဆှံကလုာ်လၢအဂီၢ်ဒၣ်ဝဲ, ဒ်အဆိၣ်တၢ်ဒီးနၤအသိးန့ၣ်လီၤ. ဒီးပှၤကိးကလုာ်ဒဲးကထံၣ်လၢနဘၣ်တၢ်ကိးနၤလၢယွၤအမံၤ, ဒီးကပျံၤနၤလီၤ. ဒီးယွၤကမၤအါထီၣ်နၤလၢတၢ်ဂ့ၤ, လၢနဒၢလီၢ်အတၢ်သၣ်, လၢနဆၣ်ဖိကီၢ်ဖိအတၢ်သၣ်, ဒီးလၢနဟီၣ်ခိၣ်အတၢ်သၣ်, လၢထံဧိၤကီၢ်ဧိၤအပူၤ, လၢယွၤဆိၣ်တၢ်ဒီးနပၢ်တဖၣ်လၢအကဟ့ၣ်လီၤနၤလီၤ. ယွၤကအိးထီၣ်အတၢ်ပာ်ဖှိၣ်ဂ့ၤလီၤမူခိၣ်လၢအဂီၢ်, ဒ်သိးအကဟ့ၣ်လီၤလၢတၢ်အဆၢကတီၢ်ဒၣ်ဝဲ, ဒ်သိးအကဆိၣ်ဂ့ၤကယဲၢ်နမၤတၢ်လၢနစုခဲလၢာ်လီၤ. ဒီးနကဒုးလိၣ်တၢ်လၢပှၤအကလုာ်, ဒီးနတလိၣ်ဘၣ်တၢ်ဘၣ်. နမ့ၢ်ဒိကနၣ်အကလုၢ်မၤလိာ်, လၢယမၤလိာ်လၢမုၢ်မဆါတနံၤအံၤ, လၢနကတိၢ်န့ၢ်ဒီးမၤဒီး, ယွၤကပာ်နၤလၢတၢ်အခိၣ်, ဒီးတမ့ၢ်ဘၣ်တၢ်အမဲာ်ဘၣ်. ဒီးနကအိၣ်ထဲအဖီခိၣ်, ဒီးနတအိၣ်ဘၣ်လၢအဖီလာ်ဘၣ်. တၢ်ဘျုးဒိၣ်မး. ကဲ ထဲအံၤစ့ၢ်ဒီး လၢပှဲၤလီၤန့ၣ်လီၤ. ပနၢ်ဟူကစၢ်အကလုၢ်ကထါ ဝံၤတဘျီဒီး ပအိးထီၣ်ဖး, ပဖးဝံၤတဘျီဒီး ပမၤလိ, ပမၤလိသ့လိာ်ပသးလၢကစၢ်အကလုၢ်ကထါဝံၤဘျီဒီး ပတိၢ်န့ၢ်, ပရူးတိၢ်န့ၢ်ဃာ်, ပတိၢ်န့ၢ်အီၤဝံၤဘျီဒီး ပအိၣ်မူထွဲမၤထွဲ, ပအိၣ်မူထွဲမၤထွဲဝံၤဘျီဒီး တၢ်ဆိၣ်ဂ့ၤသ့ၣ်တဖၣ်အံၤလၢ လံာ်ယဲၢ်မိၤၡ့ 28, 1 တုၤလၢ 13 န့ၣ် အဝဲအံၤကဘၣ်ပှၤ, ထဲနလဲၤလၢခူဝ့ၢ်အီၤနဘၣ်ဆိၣ်ဂ့ၤ, နလဲၤလၢပှၢ်ကျါနဘၣ်ဆိၣ်ဂ့ၤ, နဒၢလီၢ်အတၢ်သၣ်ဘၣ်ဆိၣ်ဂ့ၤ, ဆၣ်ဖိကီၢ်ဖိအဘၣ်ဆိၣ်ဂ့ၤ, တၢ်မုာ်တၢ်ဘိတၢ်မဲတၢ်မါခဲလၢာ်ဘၣ်ဆိၣ်ဂ့ၤ, နကဲဘၣ်တၢ်အခိၣ် နတကဲဘၣ်တၢ်အမဲာ်ဘၣ်. နတအိၣ်ဘၣ်လၢပှၢ်ဖီလာ် နအိၣ်ဘၣ်လၢပှၢ်ဖီခိၣ်, နတဃ့လိာ်အီၤဘၣ်တၢ်ဘၣ်, နဟ့ၣ်လိာ်အီၤဘၣ်တၢ်. အဃိဒီးတုၤမ့ၢ်နဘၣ်ဆိၣ်ဂ့ၤထဲအံၤန့ၣ် ဝံၤလီၤန့ၣ်, ဝံၤလီၤ. အခီပညီန့ၣ် တုၤနဘၣ်ဆိၣ်ဂ့ၤထဲအံၤဘျီန့ၣ် နတဲအါလီၤတအိၣ်လၢၤဘၣ်. လၢအပူၤကွံာ် ပအိၣ်ဖှိၣ် ပှၤဃုထၢထီၣ် ပဘၣ်ဃုကျိၣ်စ့, တၢ်ဃုကျိၣ်ဃုစ့ဘျီဒီး ပှၤဃုထၢထီၣ်ပှၤ 12 ဂၤ, ဒီးပှၤထုးထီၣ်န့ၢ်ပှၤ အီကံတဂၤတဘ့ၣ်, အီကံတဘ့ၣ် ကွဲးလီၤဝဲဒၣ် တၢ်ဃုကျိၣ်စ့ကမံးတံာ် ယကၤထီၣ်အီကံတဘ့ၣ်ဘျီ ယပျံၤလီၤယသး, အီကံတဘ့ၣ်အကလီၢ် 10 ညါ, ဖဲန့ၣ်အခါအကလီၢ် 10 တနဲဒၣ်ဘၣ်နီၤ, မ့မ့ၢ်အခဲအံၤဒ် ပတတဲဧါ, မ့မ့ၢ်လၢဖဲန့ၣ်အဆၢကတီၢ် လၢအပူၤကွံာ် 5 နံၣ် 6 နံၣ်ဖဲန့ၣ်, အဘျီဒီး ယလဲၤလၢကပၤထး, ယလဲၤလၢကၠီဖၠၣ်ဖဲန့ၣ် သရၣ်ဒိၣ်ရံဆါ ယတဲဘၣ်အီၤလီၤ အဝဲတဲဒၣ် နဘၣ်ဃုကျိၣ်စ့ယသ့ၣ်ညါ ဟဲ, ယကမၤစၢၤနၤ, ယလဲၤဘျီဒီး ယဟ့ၣ်တၢ်ကစီၣ်ဘျီယတဲအီၤ, တဘျီန့ၣ် ယတၢ်အိၣ်ဖှိၣ်သရၣ်အိၣ်ဝဲတဂၤ, ယတၢ်အိၣ်ဖှိၣ်သရၣ်တဂၤန့ၣ် မံလီၤလၢအလီၢ်မံဖီခိၣ်လီၤဒီး အဖိမုၣ်တဂၤန့ၣ် ပယီၤမုၣ်ဟဲလၢအအိၣ်တဲဒၣ်, နေ့စားခ တစ်ရက် နှစ်ရက် ခလောက် ပေးပါလား. အဘျီအဖိမုၣ်တဂၤန့ၣ် ကွၢ်လီၤတဘျီန့ၣ် အသးဒိၣ်, ဘျီဃါပသ့ပယီၤမုၣ်တဂၤန့ၣ်, ယဟ့ၣ်နၤအဘျီတစှၤလၢၤဘၣ်, နတဲနသးဟဲထဲန့ၣ်ယပဲအနီၢ် နတဟဲထဲ, နတဲနသးဟဲမၤန့ၢ်ယၤဒီး နတဟဲမၤ, အိ သးဖိအိၣ်တဆူၣ်အဃိ, တၢ်မနုၤမနုၤတဲဝဲ တခါတခါဃ့ကညး, မ့မ့ၢ် အဝဲအီၤဒုးဃါဝဲလီၤ. ဃါဃါဝဲ ဘျီဒီး ပှၤတဂၤန့ၣ်က့ၤကလီ, က့ၤကလီလီၤအပၢ်အိၣ်လၢလီၢ်မံဖီခိၣ် ဟဲက့ၤထီၣ် တဲဖိမုၣ်, နအိၣ်မးလၢဟ့ၣ်တၢ်အလီၢ်န့ၣ် ဟ့ၣ်စ့ၢ်ကီး မ့ၢ်ဃ့နၤဃုသးခံတူၢ်ဒီးဟ့ၣ်လီၤတတူၢ်မး, နလဲၤကတိၤပသ့အီၤဒ်န့ၣ်, အိၣ်စါကွၢ်လၢအလီၢ်, အိၣ်စါကွၢ်လၢအလီၢ်န့ၣ် အဝဲန့ၣ် သ့ၣ်ညါဝဲဘၣ်ဟ့ၣ်နၤတၢ်အိၣ်သ့ၣ်ညါဝဲ ဘၣ်ဆၣ်နာ်က့ ဟဲက့ၤမၤန့ၢ်နတၢ်တချုးတဒါတသ့အဃိန့ၣ်, အခဲအံၤအမဲာ်ကိၢ်ထဲလဲၣ်န့ၣ် နသ့ၣ်ညါလီၤ. အခဲအံၤဆီၣ်လီၤအသး ဟဲလၢနခီၣ်ထံး, ကတိၤထီၣ်တၢ်သညွံသပှၢ်ဖိ, ဒီးနလဲၤတဲလီၤပသ့တၢ်ခါဒၣ် ဖိမုၣ်ဧၢ, နမ့ၢ်အိၣ်ဘၣ်လၢ ဃ့တၢ်အလီၢ်န့ၣ် နကမၤဒ်လဲၣ်. အလၢ်တၢ်ကတိၤဝဲန့ၣ်, ဂၤယမၤန့ၢ်တၢ်မၤလိမနုၤယၤကွၢ်, ပအိၣ်ဘၣ်လၢဟ့ၣ်တၢ်အလီၢ်ဒီး ပဘၣ်သးခု. အဃိဒီး ယဟးဃုကျိၣ်စ့အီၤ ယတဲအီၤ, သုဝဲသုအိၣ်ဘၣ်လၢဟ့ၣ်တၢ်အလီၢ်, ယဲန့ၣ်ယဘၣ်ဃ့အီၤတၢ် ဒီပုၢ်ဝဲၢ်ဆီအိၣ်, ကီၢ်သထူဘၣ်တဲဒၣ်, သရၣ် နတဲတၢ်ခါဒုး, ဃ့တၢ်အလီၢ်ဒီးယအိၣ်တဘူၣ်ဧါတဲဒၣ်, မ့မ့ၢ်နလီၢ်ဒီးယအိၣ်တဘူၣ်ဧါ, ပဘၣ်ဃ့တၢ်မၤဘူၣ်မၤတီၢ်နၤ ကီကီခဲခဲ, ဒ်လဲၣ်ဒ်လဲၣ်န့ၣ် တၢ်လၢယအဲၣ်ဒိးတဲန့ၣ် မုၢ်မဆါတနံၤအံၤ တုၤမ့ၢ်ပဒိကနၣ်ကစၢ်အကလုၢ်ကထါ, တုၤမ့ၢ်ကစၢ်အကလုၢ်ကထါမူလၢပပူၤလီၤန့ၣ်, ပတၢ်အိၣ်မူန့ၣ် ပဘၣ်ဆိၣ်ဂ့ၤခဲလၢာ်, ပလဲၤဖဲလဲၣ်ဖဲလဲၣ် ပဘၣ်ဆိၣ်ဂ့ၤလီၤ. အဃိဒီး ပှၤသးပှၢ်မၤထါတဲဝဲဒၣ်ဒ်အံၤ, ထူကဟဲက့ၤဘူၣ်ထီၣ်လံ, ယွၤကဟဲက့ၤဘူၣ်ထီၣ်လံ, အိၣ်လၢဒၢးဖးလံာ်စီဆှံ, အိၣ်လၢလီၢ်ဖးလံာ်စီဆှံ, ထုကဖၣ်ဖးလံာ်စီဆှံ, ယွၤဟဲက့ၤပိာ်ထီၣ်ယွၤခံ ထူကဟဲက့ၤတၢ်မၤသး, ယွၤကဟဲက့ၤတၢ်မၤသး, သုတအိၣ်ဖဲဒၣ်ပသး, သုတမၤဖဲဒၣ်ပသး, မ့ၢ်အိၣ်ဖဲသးမၤဖဲသး, မုၣ်ကီၤလံၢ်ဒဲစုနံၣ်တြၢ်. အဃိဒီး ပသုတအိၣ်မံစူၢ်မံခ့တဂ့ၤ, ပသုတအိၣ်ဖဲဒၣ်ပသးတဂ့ၤ, ကစၢ်အကလုၢ်ကထါ သိၣ်လိပှၤ, ထါထူထါယွၤစ့ၢ်ကီးသိၣ်လိပှၤလီၤ. ဒီးတဲဒၣ်, ဖိဒံခဲအံၤမ့ၢ်ဒ်လဲၣ်, ဖိသၣ်ခဲအံၤမ့ၢ်ဒ်လဲၣ်, တဂၤဂၤဃုဘူၣ်ဃုလဲ, ခံဂၤဂၤဃုဘူၣ်ဃုလဲ, သးပ့ၤနီၣ်အလံာ်ဆီဝဲ, ကဲပှၤကုၢ်ကဲတနဲနဲ. လၢညါလံာ်သ့ၣ်တဖၣ်အံၤတပၢၢ်ထီၣ်အခါန့ၣ်, အဝဲပၢၢ်ထီၣ်လၢလံာ်ဆီဝဲ, လံာ်ကွဲၢ်ကီၢ်, လံာ်ကွဲၢ်စ့. အဃိဒီးမိၢ်ပၢ်ဖံဖုမၤတ့ၢ်ထါန့ၣ်, အခီပညီန့ၣ်, လံာ်သ့ၣ်တဖၣ်အံၤမ့ၢ်ဒၣ်, အဲၣ်ဒိးတဲဒၣ်, လံာ်ထူလံာ်စ့လံာ်ပၢ်ယွၤတဘ့ၣ်လီၤ. လံာ်စီဆှံတဘ့ၣ်န့ၣ်လီၤ. ဖိဒံခဲအံၤမ့ၢ်ဒ်လီၤ, ဖိသၣ်ခဲအံၤမ့ၢ်ဒ်လီၤ, တဂၤဂၤဃုစံၣ်လီၤပျီ, ခံဂၤဃုစံၣ်လီၤပျီ, သးပ့ၤနီၣ်အလံာ်ကွဲၢ်ကီၢ်, ကဲပှၤကုၢ်လီၤစိၤလီၤထီ. အဃိဒီး, တုၤမ့ၢ်ပမ့ၢ်တဃုမၤလိ, ကစၢ်အကလုၢ်ကထါ, ပမ့ၢ်တဖးအီၤ, ပမ့ၢ်တမၤလိအီၤန့ၣ်, ပကကဲဒၣ်မုၣ်ကီၤလံၢ်အကုၢ်န့ၣ်လီၤ. ဖိဒံခဲအံၤသူၣ်သပ့ၤ, ဖိသၣ်ခဲအံၤသးသပ့ၤ, တဂၤဂၤဃုကျိၣ်ဃုစ့, ခံဂၤဃုကျိၣ်ဃုစ့, သးပ့ၤနီၣ်အလံာ်ကွဲၢ်စ့, ကဲပှၤကုၢ်အ့စိာ်အ့န့ၣ်. လံာ်ထူလံာ်စ့လံာ်ပၢ်ယွၤ, လံာ်လီၢ်မၢ်ဖျါလၢကိၢ်လၢ်, လံာ်ပၢ်ယွၤလံာ်ထူလံာ်စ့, လံာ်လီၢ်မၢ်ဖျါလၢပူၤဒ့, လံာ်ထူလၢပၢ်ယွၤဟ့ၣ်လီၤ, လံာ်စ့လၢပၢ်ယွၤဟ့ၣ်လီၤ, မိၢ်သံတစိၢ်တတုၤဃီၤ, ပၢ်သံတစိၢ်တတုၤဃီၤ, ဘၣ်လၢပူၤဒ့ဝါအတီၢ်, ပ့ၢ်တဒဲးခးတၢ်ကပီၤ, ကီၢ်ဘူၣ်လၢမုၢ်နုာ်ကဟဲ, ကီၢ်လၢ်လၢမုၢ်နုာ်ကဟဲ, ဟဲစိာ်လံာ်မဲာ်ထံသးဖဲ, ဟဲစိာ်လံာ်မဲာ်သးထံဖဲ, သိၣ်လိယုၢ်သရၣ်ကဟဲ, သိၣ်လိယုၢ်သမါကဟဲ, ကိးဂၤမၤလိသ့ဖးကွဲး, တၢ်မၢကုၢ်မၢဃာ်ပူၤဖျဲး. ပူၤဒ့ကဟဲလၢမုၢ်နုာ်, ပူၤဒါကဟဲလၢမုၢ်နုာ်, လံာ်မဲာ်ထူကဟဲစိာ်ဃုာ်, လံာ်မဲာ်စ့ကဟဲစိာ်ဃုာ်, သိၣ်လိဂီၤသရၣ်ကတုၤ, နဲၣ်လိဂီၤသရၣ်ကတုၤ, မၤလိသ့သးဒီကလုာ်, ကွဲးဖးမ့ၢ်သ့ပူၤလၢကုၢ်, သရၣ်ကတုၤကသိၣ်အီၤ, မ့တမ့ၢ်ကဟါမၢ်လီၤ. ကသိၣ်အီၤသရၣ်ကတုၤ, မ့တမ့ၢ်ကဟါမၢ်တုၤ. အဃိဒီး ပမ့ၢ်တမၤလိသ့ပသး, ပမ့ၢ်တဖးအီၤ, ပမ့ၢ်တကွဲးအီၤ, န့ၣ် လံာ်အံၤကဟါမၢ်အဃိဒီး ပဝဲနၤယၤကိးနီၢ်ဂၤဒဲး မုၢ်မဆါတနံၤအံၤ ပဘၣ်မ့ၢ်ပှၤသ့ၣ်တဖၣ်လၢ အဲၣ်မၤလိ အဲၣ်ဖးက့ၤယွၤအကလုၢ်ကထါအါအါ ဘၣ်မနုၤလဲၣ်န့ၣ် မုၢ်မဆါတနံၤအံၤ တၢ်လ့တၢ်ပစီသ့ၣ်တဖၣ် အါထီၣ်ဂီၢ်ထီၣ်လံ, ကစၢ်အကလုၢ်ကထါသ့ၣ်တဖၣ် လၢထီၣ်ပှဲၤထီၣ်ဝဲဒၣ်တမံၤဘၣ်တမံၤ အိၣ်တ့ၢ်လီၤတၢ်သးဝံၣ်လီၤဒိတခါလီၤ. တၢ်ဒုးတၢ်ယၤ ကီၢ်တဘ့ၣ်ဒီးတဘ့ၣ်ဒုးလီၤယၤလီၤအသးဝံၣ်လံ, အံရၣ် အံရၣ် အံၣ်စရ့လး ကီၢ်ပၤလစတၢၣ် ရူၡါ ယူၤကရ့ၣ် ဒုးလီၤအသးလံ, ကီၢ်တဘ့ၣ်ဒီးတဘ့ၣ်, ပှၤတကလုာ်ဒီးတကလုာ်, ပယီၤဒုးပှၤကညီ, ပယီၤဒုးကခ့ၣ်, ပယီၤဒုးရခၢၣ်, ပယီၤဒုးကယၤ, ပှၤတကလုာ်ဒီးတကလုာ်ထီဒါလီၤအသးဝံၤလံ, ဟီၣ်ခိၣ်ဟူလၢန့ၣ်တပူၤ, လၢန့ၣ်တပူၤဟူလံ, ကဲဝံအဘျၣ်သရၣ်အဘျၣ်ပၢၢ်ထီၣ်လံ, တၢ်ဆါသံသတြိာ်ဝံၤလံ, အိၣ်တ့ၢ်တၢ်သးဝံၣ်လီၤဒိလီၤ. အဃိဒီး တၢ်သးဝံၣ်လီၤဒိန့ၣ် ပမ့ၢ်ကွၢ်လၢလံာ်စီဆှံန့ၣ် စီၤယိၤသး အဝဲ လဲၤကဲစီၤပၤလၢကီၢ်အဲၤကူပတူးန့ၣ် တၢ်အီၣ်ကုးအီပှဲၤ 7 နံၣ်ဝံၤ တၢ်သးဝံၣ်လီၤဒိ 7 နံၣ်ပိာ်အခံလီၤ. အဃိဒီးတနံၤညါအံၤန့ၣ် ဘုဃုအပှ့ၤတအိၣ်ဘၣ်. မုၢ်ဂၤနံၣ် ဘုဃုအပှ့ၤတအိၣ်ဘၣ်. တနံၤညါအံၤ ဘုဃုအပှ့ၤတအိၣ်. နံၣ်လၢအကဟဲန့ၣ် လီၤပလံၤ, ပလဲၤအိၣ်ဖှိၣ်မၤကလၢ အန့ၣ် Croatia Special Committee ကီၢ်နဲၣ်ရွဲၣ်ကိးနီၢ်ဂၤဒဲးစးထီၣ်လၢ အန့ၣ် ကီၢ်ပယီၤထးခီ, ကီၢ်ကယၤဖူကယၤမိၢ်ပှၢ်, ကီၢ်ကဲၤခၢၣ်ကဲၤဘါ, ကီၢ်တီအူဘှဲမိၢ်ပှၢ်, ကီၢ်တီအူပကူ, ကီၢ်ဆီထံ, ကီၢ်ချၢၣ်လွံၢ်ထူၣ်, ကီၢ်ကၠၣ်အ့, ကီၢ်ဖးပိၣ်, ကီၢ်ဖးအါ, ကီၢ်ဖးအါမီၣ်လမၠဲၣ်, ကီၢ်ဘျံး, ဘျံးတဝဲၢ်သ့ၣ်တဖၣ်, အဝဲအံၤ ကီၢ်နဲၣ်ရွဲၣ်အပာ်ဖျါထီၣ်န့ၣ် တၢ်ဒုးတၢ်ယၤ ဒ်သိးသိးလီၤ. တၢ်ကီတၢ်ခဲဒ်သိးသိးလီၤ. ကဲ လၢလာ်ခီ ကီၢ်တကူၣ်, ကီၢ်မြောင်းမြ, ကီၢ်ပသံၣ်မြောင်းမြ, ကီၢ်သာယာဝတီ, ကီၢ်ဟီကတး သ့ၣ်တဖၣ်န့ၣ် အခဲအံၤချိၣ်အီၣ်ဘု, ချိၣ်အီၣ်ဘုန့ၣ်ဘုသံ, သရၣ်တဂၤတဲဒၣ် သးမၤအ့ၣ်ကါ 20 န့ၣ် ဘုန့ၢ်အတီၢ် 100 လီၤ. ဘုန့ၢ်အတီၢ် 100. အဃိန့ၣ် ပှၤကိးဒံကိးနီၢ်ဒဲးကအုကစွါဝဲ, ဒီးသးလိၣ်ဘၣ်တၢ်ထုကဖၣ်လၢ ဘုဃုအပှ့ၤကဂ့ၤ, အခဲအံၤဘုဃုအပှ့ၤတဂ့ၤဘၣ်. အဘျီဒီးလၢဖးပိၣ်အဂဲၤဆၢထၢၣ်တဲသရၣ်ဧၢ, နလဲၤတဲလၢဘုဃုအပှ့ၤမ့ၢ်ဂ့ၤ ပှၤမ့ၢ်ဘါထုကဖၣ်, ဝဲအီၤန့ၣ် ပအိၣ်ပဘၣ်ပှ့ၤအီၣ်ဃုမး, ဃုအပှ့ၤမ့ၢ်တအိၣ်မး ပပှ့ၤအီၣ်ညီ, နလဲၤမၢ ဘုဃုအပှ့ၤမ့ၢ်ထီၣ်ဘျီဒီး အဝဲပပှ့ၤအီၣ်ကီန့ၣ်, ယကနၣ်ယၤကီယၤကီ, တၢ်ကီတၢ်ခဲခဲလၢာ်လီၤ. အဃိဒီးတနံၤညါအံၤ ဘုဃုအပှ့ၤတအိၣ်ဘၣ်, နံၣ်လၢကဟဲလီၤပျံၤ, အိၣ်တ့ၢ်အီၤတၢ်သးဝံၣ်လီၤဒိလီၤ. ပှၤသူၣ်က့သးပှၢ်တဲဒၣ် ဝၣ်မ့ၢ်ကလီၤန့ၣ် အဝဲတၢ်သးဝံၣ်လီၤဒိ ယုၢ်ကဟဲ, ယုၢ်မ့ၢ်ဟဲန့ၣ် တၢ်သးဝံၣ်လီၤဒိကအိၣ်, အခဲအံၤကစၢၢ်ခိၣ်ဝၣ်မံၤကလီၤခဲလၢာ်လီၤ, ပျီလီၤ. အခဲအံၤစးထီၣ်ကလီၤ, ဝၣ်ကျုၢ်ကလီၤလံ, အခဲအံၤ ဝၣ်ကျ့ၣ်နၤအံၤကလီၤလံ, ဝၣ်ဘျီနၤအံၤကလီၤလီၤ. အဃိဒီး လီၤပျံၤဒိၣ်မး တၢ်သးဝံၣ်လီၤဒိ အိၣ်တ့ၢ်အီၤတၢ်သးဝံၣ်လီၤဒိ, ကစၢ်အကလုၢ်ကထါ, ကစၢ်ခရံာ်အကလုၢ်ကထါလၢထီၣ်ပှဲၤထီၣ်ခဲလၢာ်, အဃိဒီးပဘၣ်ပလီၢ်ပသး, ပမၤတၢ်အဂၤမနုၤမးတဘၣ်, အဃိဒီးပဘၣ်သ့ရ့ဒီးကစၢ်ယွၤအါထီၣ် ဒ်တၢ်တိာ်ထူဝဲလီၤ. သုးဘူးပသးဆူယွၤအအိၣ်, ဒီးအဝဲကသုးဘူးအသးဆူသုအိၣ်လီၤ. မ်ကစၢ်ယွၤဆိၣ်ဂ့ၤအကလုၢ်ကထါ, ဆိၣ်ဂ့ၤက့ၤပဝဲကိးနီၢ်ဒဲးတက့ၢ်. ဘါထုကဖၣ်. ပပၢ်သးဘိယွၤဧၢ, ပစံးဘျုးက့ၤနၤလၢပသးဒီဖျၢၣ်ညါလီၤ. နအဲၣ်ပှၤ, နဆိၣ်ဂ့ၤပှၤ, ဒီးဒ်ပဃ့တ့ၢ်တၢ်လၢနၤအသိး, နကလုၢ်ကထါလၢအဒိၣ်အယိာ်အံၤ, ပစံးကတိၤအီၤပျ့ၤဂံၢ်စၢ်, ဘၣ်ဆၣ်သနာ်က့ဒီး, ယနာ်သပှၢ်ကတၢၢ်လၢ နပျဲသးစီဆှံကကတိၤတၢ်ဒီးပှၤလီၤ. ဒီးပကနၢ်ပၢၢ်အါထီၣ်, ဒီးပကတိၢ်နီၣ်ဖံးဃာ်ဒီးပကစိာ်မူ, ပကမၤလိအါထီၣ်, အိၣ်မူက့ၤဒ်တၢ်ဘၣ်ကစၢ်ယွၤအသးအါထီၣ်, ပကဘၣ်ဆိၣ်ဂ့ၤဆိၣ်ဝါလၢကစၢ်, ဖဲပလဲၤတပူၤလၢ်လၢ်, ပသုတအိၣ်ဘၣ်လၢပှၤလီၢ်ခံတဂ့ၤ, ဖဲပလဲၤတပူၤလၢ်လၢ် ပအိၣ်တပူၤလၢ်လၢ် ပသုတအိၣ်ဘၣ်လၢပှၤဖီလာ်တဂ့ၤ, ပသုတဃ့လိာ်အီၤဘၣ်တၢ်တဂ့ၤ, မ့ၢ်တခီ ပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်, ပကဟ့ၣ်ခီဟ့ၣ်နီၤဘၣ်တၢ်အဂီၢ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤကစၢ်အကလုၢ်ကထါ, ဆိၣ်ဂ့ၤက့ၤပှၤလၢအဒိကနၣ်တၢ်ကိးဒံကိးနီၢ်ဂၤဒဲး, တမ့ၢ်လၢပမံၤဒီးပတၢ်ဂ့ၢ်အဃိပဃ့နၤဘၣ်. ဃ့ခီဖျိလၢနဖိခွါသးဘိယ့ၣ်ၡူးခရံာ်တဂၤဃီအမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. လၢတၢ်သံကွၢ်အဂီၢ် ဒီးတၢ်ဆၢကတီၢ် လၢပှၤကိးဂၤဒဲးအဂီၢ်န့ၣ်လီၤ. လၢမ့ၢ်လူၤ ကစၢ်ကလုၢ်ကထါလၢအိၣ်ဝဲဒၣ်လၢခံထံမသ့ၣ်အပူၤန့ၣ် မ့ၢ်ကွၢ်ဒၣ်တဲ မုၢ်ကနံၤန့ၣ် မုၢ်တနံၤန့ၣ် ပှၤတအဲၣ်ဒိးကနၣ်လၢကစၢ်ကလုၢ်ကထါလၢအမ့ၢ်အမ့ၢ်အတီဘၣ်. ဒီးပှၤကိးဂၤဒဲးန့ၣ် အဝဲသ့ၣ်တဖၣ်ကပာ်ဖှိၣ်ဝဲဒၣ်အသရၣ်သ့ၣ်တဖၣ် ဒီးကပိာ်ဝဲဒၣ်အခံ, ဒီးအဝဲသ့ၣ်ကနၣ်ဝဲဒၣ် အဲၣ်ဒိးကနၣ်တၢ်မနုၤလဲၣ်, အဲၣ်ဒိးကနၣ်တၢ် ပူကလီကလီသ့ၣ်တဖၣ်, ခီပညီန့ၣ် မိန်းမအိုပြောသောပုံ. အဃိန့ၣ် ပထံၣ်ဘၣ်ဝဲဒၣ် တၢ်ဆၢကတီၢ်တခါန့ၣ် အခဲအံၤ ပဝဲသ့ၣ်တဖၣ်ပဘၣ်လဲၤခီဖျိဝဲဒၣ်အဃိန့ၣ် တနံၤညါအံၤဒ်ပဝဲ ယဲဒ်ယမၤထါတဘၣ်ဘၣ်နၤဒ်တဖျၢၣ် နာ်က့တၢ်လၢယနၢ်ပၢၢ်တခါအိၣ်, တၢ်လၢပဝဲပှၤကညီသ့ၣ်တဖၣ်အံၤန့ၣ် လံာ်စီဆှံအိၣ်ဒၣ်အဆိဖိတခါလီၤ လၢပဝဲသ့ၣ်တဖၣ် ကညီမိၢ်ဖိကဒိၣ်စိ ကဒိၣ်စိလၢကစၢ်ယွၤအဃိန့ၣ် တနံၤညါအံၤ ပဝဲ ဒီးတၢ်ခဲလၢာ်ဒ်ကစးထီၣ်သးလၢ ဟံၣ် ဒီးကစးထီၣ်သးလၢခရံာ်တၢ်အိၣ်ဖှိၣ်အဃိန့ၣ် ဒ်သိးခရံာ်တၢ်အိၣ်ဖှိၣ်သ့ၣ်တဖၣ် ကမ့ၢ်က့ၤပှၤသ့ၣ်တဖၣ်လၢ အအဲၣ်ယွၤပျံၤယွၤ ဒ်ဘ့ၤရံတၢ်အိၣ်ဖှိၣ်လၢမုၢ်မၤလိဘၣ်တ့ၢ်အသိး, ဒ်စီၤနဃ့မယၤ ဒီးအဖိမုၣ်ဖိခွါသ့ၣ်တဖၣ်ဖးဝဲဒၣ်လံာ်စီဆှံအသိး, ဒီးတကးဒံးဘၣ် ဒ်စီၤဒၤဝံးတဲဒၣ် ယပာ်ဖှိၣ်နကလုၢ်ကထါလၢယသးကံၢ်ပူၤအသိး, တနံၤညါအံၤ ဒ်သိးတၢ်သ့ၣ်တဖၣ်န့ၣ် ကဟဲက့ၤမူထီၣ် လၢပစိၤပဆၢကတီၢ်ခဲအံၤ န့ၣ်မ့ၢ်ပဝဲသ့ၣ်တဖၣ် ပအိၣ်ဒီးတၢ်ကူၣ် လၢပဝဲသ့ၣ်တဖၣ်ပကဘၣ်မၤသကိးဒ်လဲၣ်န့ၣ် တနံၤညါအံၤပအဲၣ်ဒိးလၢ ပဝဲသ့ၣ်တဖၣ်ပကဟ့ၣ်ထီၣ်သကိး ပတၢ်ထံၣ်မး, ဘၣ်မနုၤအဃိ အါတက့ၢ်ပမၤလိဝံၤဒီး တၢ်သိၣ်လိဒ်ပမၤန့ၣ် မ်တၢ်မၤလိန့ၣ် ဘၣ်ဆၣ်န့ၣ် ပဝဲသ့ၣ်တဖၣ် အိၣ်ဒၣ် monologue, monologue န့ၣ် သရၣ်တဂၤသိၣ်လိဒီး ပကွဲးနီၣ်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 ဒီး ပက့ၤဒီးဝံၤ တက့ၢ်အံၤန့ၣ် ပသးလီၤလၢ dialogue န့ၣ်, ပသးလီၤလၢ dialogue စ့ၢ်ကီး ဒ်သိး တနံၤညါအံၤ ကပိာ်ထွဲပခံ လၢပဝဲသ့ၣ်တဖၣ် တၢ်တခါအံၤဝံၤဒီးမၤထွဲ, ဝံၤဒီးမၤထွဲန့ၣ် ဘၣ်မနုၤအဃိလဲၣ်န့ၣ် ယအိၣ်ဒီးတၢ်အဒိတခါ ကပလံၤမုၣ်တဂၤမၤတၢ်အိမ်ဖော်လီၤ. ဒီးအဝဲဟးမၤတၢ်လၢသထ့အဟံၣ် ဒီးတၢ်လီၤကမၢကမၣ်တခါန့ၣ် အဝဲထံၣ်ဝဲဒၣ်ပှၤသထ့လၢအဟံၣ်န့ၣ် အဝဲထံၣ်ဝဲဒၣ်တၢ်လီၤဆီတခါန့ၣ် အိၣ်ဒီးလံာ်လဲၢ်သ့ၣ်တဖၣ်, သထ့ကိးဂၤဒဲးအဟံၣ်န့ၣ် အိၣ်ဒီးလံာ်လဲၢ်သ့ၣ်တဖၣ်အဃိန့ၣ် အီ တဲဝဲဒၣ်အဝဲသ့ၣ် ယပာ်သူၣ်ပာ်သးဒီးသထ့သ့ၣ်တဖၣ်အဟံၣ်န့ၣ် တၢ်လၢယထံၣ်န့ၣ်အိၣ်ဒၣ်လံာ်လဲၢ်လီၤ. အဃိသတးအဝဲအဖိန့ၣ် ဖးလံာ်ဒ်တဘၣ်နီတဖျၢၣ်, ဘၣ်ဆၣ်ပထံၣ်ဘၣ်လၢအဝဲဒၣ် အလါလဲဖိလၢအန့ၢ်န့ၣ် လံာ်လၢအထံၣ်ဘှဲသ့ၣ်တဖၣ် အဝဲက့ၤပှ့ၤဝဲဒၣ် ဒီးမၢအဖိသ့ၣ်တဖၣ်ဖး, မၢအဖိသ့ၣ်တဖၣ်ဖးဒီး လၢခံအဖိသ့ၣ်တဖၣ်န့ၣ် မ့ၢ်ပှၤလၢအဖးလံာ်ဘျီန့ၣ် အဝဲသ့ၣ်အိၣ်ဒီးတၢ်သ့ၣ်ညါ. အဃိန့ၣ် ပဝဲသ့ၣ်တဖၣ်အံၤစ့ၢ်ကီး တၢ်လၢပနၢ်ဟူဘၣ် ဒ်သိးပကမ့ၢ်ပှၤသ့ၣ်တဖၣ်လၢအတိၢ်န့ၢ်မူထွဲ ဒ်ပှၤမ့ၢ်တဲဒၣ်တနံၤအံၤန့ၣ် တၢ်ဒုးတၢ်အီၣ်လီၤန့ၣ်အိၣ်အိၣ် အဃိန့ၣ် ပဝဲပထံပကီၢ်ခဲမ့ၢ်ဒၣ် ပာ်ဆူၣ်ဂ့ၤ လၢနဖှံလီၤတၢ်မနုၤဒီးမဲအဆၢကတီၢ်ခဲန့ၣ် တၢ်လၢပမၤအီၤန့ၢ်ဒံး ဒီးပမၤအီၤသ့ဒံးဆၢကတီၢ်န့ၣ် ပကြၢးမၤသကိးအီၤဒ်လဲၣ်န့ၣ် ပမ့ၢ်ဟ့ၣ်ထီၣ်သကိးတၢ်ထံၣ်အဂ့ၢ်ဒ်လဲၣ် ပကဘၣ်မၤသကိးတၢ်အဆၢကတီၢ်လီၤ. ဘၣ်မနုၤလဲၣ်ခဲ ပမ့ၢ်ကွၢ် တယံာ်လၢၤဘၣ် ပထံၣ်ဘၣ်လၢတၢ်မၤအသးသ့ၣ်တဖၣ် ပထံၣ်ဘၣ်လၢ နးထီၣ်နးထီၣ်. အဃိန့ၣ် ဆၢကတီၢ်ဖိလၢပကၠီၤဒံးအီၤန့ၢ်ဒံး ပဘါယွၤသ့ဒံး ဒီးတၢ်ဆၢကတီၢ်ဖိလၢပကၢၤက့ၤအီၤန့ၢ်န့ၣ် ပဝဲသ့ၣ်တဖၣ်မ့ၢ်ပကြၢးမၤဒ်လဲၣ်. အဆိကတၢၢ်ဒ် ပကတဲဆိလၢ ပတၢ်ဂံၢ်စၢ်ဘါစၢ် လၢပဝဲခရံာ်ဖိဟံၣ်ဃီဖိ ဒီးလၢပဝဲဒူၣ်ဖိထၢဖိသ့ၣ်တဖၣ် မ့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒ်လဲၣ်. အဆိကတၢၢ်ဒ်ယကတဲလီၤမး, ဘၣ်မနုၤလဲၣ် ယစးထီၣ်န့ၣ်သုယဘၣ်တဲလၢပူၤမး, ပဝဲ ပဟဲဒိၣ်ထီၣ်ဘၣ်လၢ တၢ်အိၣ်ဖှိၣ်သရၣ်အဟံၣ်အဃိ ပဝဲသ့ၣ်တဖၣ်ဘၣ်ဃးဒီး တၢ်မၤန့ၢ်ကစၢ်ယွၤ ဒီးတၢ်လဲၤတၢ်ဒီးကစၢ်ယွၤန့ၣ် မ့ၢ်တုၤလၢအိၣ်ဘှံးနံၤန့ၣ် ပဝဲသ့ၣ်တဖၣ် ပတဘါဘၣ်ယွၤဘူးတကဲ တုၤဒၣ်လဲာ်လၢပဝဲသ့ၣ်တဖၣ်န့ၣ် ပကဘၣ်လဲၤရ့လိာ်မုာ်လိာ်ပသးဒီးခရံာ်တၢ်အိၣ်ဖှိၣ်တဖုဖု မ့တမ့ၢ် ပကဘၣ်မၤဝဲဒၣ် ပကဘၣ် မ့တမ့ၢ်အဆိန့ၣ် လဲၤသးဝံၣ်တၢ်တဘိဘိ ဒီးပဟဲဒိၣ်ထီၣ်ဘၣ်ဒ်န့ၣ်, ဒီးတုၤလၢကဆီယံာ်စီဃီဘျီန့ၣ် ယမံၤယၤပသ့, ယမံၤယၤပသ့, ခဲအံၤယမံၤယၤတလၢထီၣ်ပှဲၤထီၣ်ဒံးဘၣ်. ယမံၤယၤသ့ ယဲယကဟီသရၣ်, အါယၤပာ် ယမါကဒ့ violin, ယဖိအီကသံးတၢ်, တုၤခဲအံၤ ယဟံၣ်ဒၣ်လဲာ်တလၢထီၣ်ပှဲၤ ဝံၤတဲဒုၣ်ဖိထၢဖိတၢ်ဘူၣ်တၢ်ဘါ, အကီ ပှၤဟံၣ်ဖိဃီဖိလၢအတုၤထီၣ်ထီၣ်ဘးဒံးကအိၣ်, ဘၣ်ဆၣ်ပထံၣ်ဘၣ်လၢပဝဲပဒုၣ်ဖိထၢဖိသ့ၣ်တဖၣ် တၢ်ဘူၣ်တၢ်ဘါလၢတၢ်သ့ၣ်ညါဆၢက့ၤ ခီဖျိဟံၣ်ဖိဃီဖိ တၢ်ဘူၣ်တၢ်ဘါ တမ့ၢ်ပသံ နိနိကၠါကၠါဘၣ်ကွၢ်, ဖးဒၣ်တၢ်မနုၤကဲ ပကမၤသကိးယွၤ, ဒီးပှၤလၢလဲၤဟးတၢ်လီၢ်ခံဒီးလဲၤဒၣ်တၢ် ပှၤလၢအပျၢ်မဲာ်လဲၤဒၣ်တၢ် ဖျါသးဒ်သိး အဝဲသ့ၣ် ကဘၣ်အးလီၤသးလၢကစၢ်ယွၤ ဒီးဟါခီတၢ်စံးဘျုးစံးဖှိၣ်က့ၤကစၢ်ယွၤ, မ့တမ့ၢ်လၢပတဲကဲ ပကမၤသကိးယွၤန့ၣ် ပှၤအိၣ်ဒၣ် ပှၤတၢ်အ့ၣ်အ့ၣ်ဆံဆံလီၤ. အဃိပှၤကူၣ်လီၤယၤတဂၤလီၤ အံၤဆံဆံ, အဃိန့ၣ် တနံၤညါယဲဒ်ယထံၣ်လၢ ယ side of view န့ၣ် လၢပဝဲဒူၣ်ဖိထၢဖိသ့ၣ်တဖၣ် ဒီးမုၢ်က ပတံၤသရၣ် အန့ၣ် တဲဝဲဒၣ် တၢ်မနုၤလဲၣ် ပကဘၣ် မ့ၢ်ကယဲတၢ်လၢအလဲၤဘျၢ တဲဘၣ်သူၣ်ဘၣ်သး တၢ်သိၣ်တၢ်သီတဘၣ်ဟးလၢနထးခိၣ်ဘၣ်. ပှၤပထးခိၣ်ဟးလီၤလီၤထဲတၢ်သိၣ်တၢ်သီအကပၤဒီး အဃိယသ့ၣ်နီၣ်အညါတဂၤ အဝဲတမ့ၢ်လဲၤထီၣ် အ့ မုၣ်ကီၤလံၢ်လီၤတဲာ်, မ့ၢ်ယၤန့ၣ်ယၤ မုၣ်ကီၤလံၢ်လီၤတဲာ်, မုၣ်ကီၤလံၢ်လီၤတဲာ်, ကဘၣ်မ့ၢ်ဒ်န့ၣ်စ့ၢ်, ပှၤလဲၤထီၣ်ဘျီထီၣ်တၢ်ဆိၣ်ဖးထီကံ, ဆိန့ၣ် တၢ်သိၣ်တၢ်သီယၤတဘၣ် အခီပညီပထးခိၣ်န့ၣ် ကဘၣ်မ့ၢ်ဒၣ် ကဘၣ် limit သးလၢကစၢ်အကလုၢ်ကထါ ဒီးတကးဒီးမံ ဘၣ်ဆိကမိၣ်လၢတၢ်မနုၤလဲၣ်, ကစၢ်ယွၤကလုၢ်ကထါအဃိန့ၣ် ပတံၤသရၣ်ဒူစီ အဝဲသ့ၣ်ဖဲယလဲၤရှဲတၢ်ပၠးလၢ 82 နံၣ်ဂၤန့ၣ် တဲတံၤသရၣ် နမံသံကထီၣ်နလီၤ, အါဂ့ၤ နဲသရၣ်နမံထီၣ်အံၤလီၤဂ့ၤ နာ်က့နဘၣ်ဟ့ၣ်ယၤနလိၤအဆဲးတခါ, ဘၣ်မနုၤအဃိနရူးပသ့လံာ်စီဆှံ ဘၣ်ထံးတဘၢဘၢလဲၣ်, သရၣ်ဧၢ ယပုၢ်သံနီၢ်ဒီး တၢ်ပှၤကိးဂၤဒဲးပုၢ်သံနီၢ်လီၤန့ၣ်, ယက့ၤမံမံတန့ၢ်န့ၣ် ယက့ၤရူးပသ့လံာ်စီဆှံကိးဆၢဒဲးလၢယရူးဘၣ် အဘျီန့ၣ် အဝဲလံာ်စီဆှံ အဃိသတးမုၢ်ကတံၤသရၣ်ဖျိကိးလံာ်စီဆှံ ဒီးယတအိးထီၣ်အိၣ်ဒၣ်ယတၢ်မၤဒ်လီၤ. ဘၣ်မနုၤလဲၣ် မ့ၢ်အိးထီၣ်န့ၣ်ယံာ်လီၤ, တနီၤနီၤစ့ၢ်ပတၢ်သ့ၣ်ညါ အဃိန့ၣ် ယဆိကမိၣ် ခီဖျိလၢတၢ်ဂ့ၢ်တခါအံၤအဃိန့ၣ် denomination အဂၤသ့ၣ်တဖၣ်ဟဲကွၢ် ဟဲကတိၤတၢ်ဒီးပှၤ, အဝဲသ့ၣ်မၤလံာ်စီဆှံဘၣ်အသံလီၤ. ထီၣ်ကးသ့ၣ်တၢ်န့ၣ် မၤတဘျၢထံဘၣ်. နာ်က့ထီၣ်သ့ၣ်တၢ်ကအသံလီၤ. အဃိန့ၣ် အဝဲသ့ၣ်လံာ်စီဆှံတခါအံၤ မ့ၢ်နတဖးလံာ်စီဆှံန့ၣ် နလီၤထွံလီၤ. ဘၣ်ဆၣ်ဖဲအဝဲသ့ၣ်လံာ်စီဆှံတဆၢခီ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  လံာ်စီဆှံတဆၢအိၣ်ဒံးတဆၢဒံးကရူၢ်ပၠးန့ၣ် နမၤလီၤသၢဘျီလီၤ ဝဲန့ၣ်ခိၣ်သ့ၣ်တခံးဘၣ်သး ဆဲးတဲဝဲတဘၣ်လၢၤ. အဃိန့ၣ် တနံၤအံၤပဝဲသ့ၣ်တဖၣ် စဲးကါသမါဂီၢ် ယီၢ်စဲးကါကွၢ် အက့ပှၤမံဒိၣ်လၢ sniper သမါဒိၣ် အမံဒိၣ်လၢ commando လီၤ အဝဲသ့ၣ်ကွၢ်, ဘၣ်ဆၣ်ဝဲပကိးလီၤသးလၢခရံာ်ဖိ မၤတၢ်မၤတဘၣ်. အဃိန့ၣ် ယကွၢ်ပှၤဂၤလၢက့ Japan အဆွဲၣ်, တၢ်လၢ Japan အဆွဲၣ်န့ၣ် ပှၤဒိသံဂၤလၢယံၤကဲမး, ဒီးအဝဲတၢ်မ့ၢ်က့ၤကရီမူလီၤ. အဃိန့ၣ် ဝဲပတၢ်န့ၣ် က့ၤမၤသးဒ်န့ၣ်, မၤသးဒီးပကမူဒီးအဂီၢ်န့ၣ် တနံၤအံၤ ပှၤမၤခုၣ်ဂၤပှၤ, တုၤလၢတၢ်ခုၣ်လီၤ အဝဲသ့ၣ်ဟူးတမုာ်လီၤ အိၣ်ဒ်န့ၣ် ဘၣ်ဆၣ်တုၤလၢတၢ်မ့ၢ်ကိၢ်ဒီးမၤဟူးဒီးအဃိန့ၣ် တနံၤအံၤပဝဲသ့ၣ်တဖၣ် ပထံၣ် ပကြၢးမၤ ပတၢ်လီၤတူာ်လီၤကာ် ပတဲလၢအစိန့ၣ်လီၤ. အဃိစီၤနဃ့မၠးအစိတဲမး တဲသးထဲးအကိၣ် သးဒဲဖိသၣ်သ့ၣ်တဖၣ်လၢတကတိၤဝဲဒၣ်ကစၢ်အကျိာ်သ့ၣ်တဖၣ်, စီၤယဲထံၣ်လၢ ပဝဲသ့ၣ်တဖၣ်ပတၢ်လီၤတူာ်လီၤကာ် လၢဟံၣ်ဒူၣ်ဃီထၢ ဒီးတကးဒံးဘၣ် မ့မ့ၢ်ခရံာ်တၢ်အိၣ်ဖှိၣ်ဒ်လဲၣ်တလၢမး လၢပဟံၣ်ဒူၣ်ဃီထၢဒၣ်လဲာ် ပဝဲသ့ၣ်တဖၣ် ပဖိသ့ၣ်တဖၣ် မ့မ့ၢ်က့ၤပှၤလၢအပာ်ဒိၣ်ထူပာ်ဒိၣ်ယွၤ, မ့မ့ၢ်ပှၤလၢအသ့ကတိၤတၢ်ဒီးကစၢ်ယွၤ, မ့မ့ၢ်ပှၤသ့ၣ်တဖၣ်လၢအဲၣ်ဘူၣ်ထူဘါယွၤကိးထီၣ်သး အဃိန့ၣ် သရၣ်ဒိၣ် Patrick အတၢ်သိၣ်လိလီၤတဲ လၢကိရံယါကါအစှၤကါစိၤန့ၣ် တၢ်လဲၤတုၤလၢဟံၣ်တဖျၢၣ်န့ၣ် ထံၣ်ဘံၣ်အိၣ်ခံဖျၢၣ်, ထံၣ်ဘံၣ်အိၣ်ခံဖျၢၣ် အဖံအံၤန့ၣ် အဲၣ်ဒိးကွၢ်ကိရံယါစှၤလၢဒီးအလံၤကွၢ်အဲၣ်ဒိးကးကးတိကါ, အိၣ်လူၢ်ဒီးသးအံၤ မီကိၢ် မီကိၢ်လူၢ်ဒီးသး ဟ့ၣ်ယၤရမုၣ် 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 ဟ့ၣ်ယၤရမုၣ်, မီကိၢ်ရမုၣ်ဒၣ်ခဲလၢာ်လီၤ. တၢ်တနၢ်ဟူပူၤဝဲလူၤဖးလံာ်စီဆှံ, ဟဲနဖးလံာ်စီဆှံတဝံၤဒံး ဟ့ၣ်ယၤယတၢ်ဖး, တၢ်တနၢ်ဟူပူၤနီတဘျီဒံးအဃိန့ၣ် တနံၤညါအံၤ လံာ်စီဆှံန့ၣ်လဲၤပာ်လီၤလၢတၢ်တဃာ်ဆါတၢ်လီၤ, ဒ်သိးမုၢ်အဃိအခိၣ်ဒု အဃိန့ၣ် တံၤသရၣ်ဒိၣ်စိမၤကတဲဝဲဒၣ် ယသဘောကျ, တၢ်တံၤသရၣ်ဒိၣ်စိဒု အဝဲတၢ်လဲၤခီဖျိ တၢ်ကလဲၤသိၣ်လိလၢအဆၢမတၤ, တၢ်လၢကဲသးစၢ်တဖၣ်န့ၣ်လၢ အဆ့မ့ၢ်ယွၤလီၤ, ပ ပကလဲၤမၤလိသကိးလၢဆီသး ပှၤနၢ်ဟူဆီသးဘျီန့ၣ် ပှၤတလဲၤစိာ်လံာ်စီဆှံနီၣ် လဲၤစိာ် Bombay အအိၣ် လုၢ်ထံအီၣ်ဆံၣ် လဲၤစိာ်ကဲ ယဟဲတဲ ယဟဲကိးဃာ်သုလံအဃိတၢ်မနုၤလဲၣ် အဆၢကဒီးဘၣ်မၤလိကစၢ်လၢထါတနၣ်ရံၣ် နမၤလိဒီးကွၢ်လီၤပီၣ်လဲၣ်လီၤ. ကွၢ်လီၤပီၣ် ကဲ သုလံာ်စီဆှံပာ်ထုးအီၤလီၤ ဟဲထီၣ်လၢယ့ၣ်ကူၣ်အိၣ်ဆိး လံာ်စီဆှံတပာ်နီၣ် ရှဲရှဲပၢပၢ ပှၤဂၤလွံၢ်ဆံလၢပာ်လွံၢ်ဂၤ အဘျီန့ၣ် ကဲကဲထုးအီၤကိးညါဒ်လံာ်စီဆှံပာ်တဲ အမိၢ်ပၢ်န့ၣ်ယွၤမူခိၣ်လီၤ. အဘျီသးသးမၤလိကဲ ကီၢ်ညီညီ ပကမၤလီၤလၢထံလၢသီန့ၣ် ယွၤတ့လီၤမူခိၣ်ဒီးအဃိဒီး ပသးသးတဲပီၣ်လဲၣ် အဝဲအီၣ်ဒီးလံာ်စီဆှံအမဲာ်ညါဃါတပာ် အဘျီအမဲာ်ညါဃါတပာ် တဲအံၤလံာ်စီဆှံခါအလီၢ်လံၤမနုၤနီၤ တဲအံၤအမိၢ်ပၢ်န့ၣ်န့ၣ် လံာ်စီဆှံအမဲာ်ညါဒိၣ် န့ၣ်ဆိအမဲာ်ညါမ့ၢ်ဒိၣ် ပကမၤလၢအကသးလိၤလိၤ ထါစံးထီၣ်ပတြၢၤ 118 118 မး လံာ်စီဆှံအကသးပျိၢ် ဒီးကဲမ့ၢ်တဲပကမၤလၢတၢ်လီၣ်ဖျါစ့ၢ် တၢ်လီၣ်ဖျါတပာ် ဒီးလံာ်စီဆှံတဘ့ၣ်အိၣ်လၢအပျိၢ်ဒီးတပာ် အဃိန့ၣ် သးဘၣ်မၤလိက့ၤလံာ်စီဆှံလၢပလဲၤခါလီၤ သးတဲတဘၣ် အဃိန့ၣ် တနံၤအံၤပဝဲသ့ၣ်တဖၣ် ယဲဒ်ယအါခဲဃာ် တၢ်လၢယထံၣ်တခါန့ၣ် တၢ်လၢပမၤအီၤသ့ဒ်အိၣ်ဒၣ်တလါတလါန့ၣ် ပအးလီၤဆိပသးလၢကစၢ်ယွၤလီၤ. အခီပညီတလါန့ၣ် 12 နၣ်ရံၣ် ပအးလီၤပသးလၢကစၢ်ယွၤ ဒီးမ့မ့ၢ်လၢနံၣ်ခီၣ်ထံး ပကွဲမုာ်ပှၤကိးဂၤဒဲးလီၤ. နံၣ်ခီၣ်ထံးန့ၣ် January တသီ ခံသီ သၢသီန့ၣ် တၢ်ဒုးတၢ်သၢနံၤန့ၣ် ပဝဲသ့ၣ်တဖၣ် ပကဘၣ်မၤသကိးလီၤ. အအံၤ ပမၤကကဲအီၤလၢပသးစၢ်ခါလီၤ တုၤလၢပသးပှၢ်ထီၣ်ဘျီမး ယဆိတမ့ၢ်ပမၤကထီၣ်ဘးလၢၤ. အဃိန့ၣ် တၢ်လၢအဲၣ်ဒိး အအံၤခါဒ်မ့ၢ်ဒၣ်ပတၢ်ပာ်ဖျါထီၣ်က့ၤ တၢ်ဂံၢ်စၢ်ဘါစၢ်အဃိန့ၣ် ပဝဲသ့ၣ်တဖၣ် မ့ၢ်ပထံၣ် ဒ်လၢတၢ်လၢအလိၣ်ဖျဲၣ်တဖၣ်လဲၣ် ပဝဲသ့ၣ်တဖၣ် ပကတဲသကိးဒီး တၢ်လၢပဘှီသကိးမ့ၢ်အိၣ်ဒီး ပဘှီသကိးပျဲၢ်အစဲးပျဲၢ်ကနၣ်လီၤ. စီၤတၢ်အဂၤဒ်မၤတသ့ဘၣ်. မ့မ့ၢ်ကစၢ်ယွၤ အဘီမုၢ်တၢ်သးခုကစီၣ်တၢ်ဖံးတၢ်မၤခါဒ် ပမၤအီၤသ့ မ့ၢ်ထံကီၢ်တဘ့ၣ်ဒ် ပဝဲပဘှီတမံၤကန့ၢ်ဘၣ်. ဘၣ်ဆၣ်မ့မ့ၢ် ခရံာ်တၢ်အိၣ်ဖှိၣ်ဒီးတၢ်သးခုကစီၣ်ကဂ့ၤထီၣ်အဂီၢ်ဒီး တၢ်လၢပထံၣ်အီၤသ့ၣ်တဖၣ် ပကဲပာ်ဖျါ ပာ်ဖျါလီၤ ပက့ၤကူၣ်သကိး က့ၤကူၣ်သကိးမ့ၢ်ပကမၤသကိး ပဟံးဒံးတၢ်ဆၢကတီၢ်လီၢ်ခံ မံးနံး 20 လီၤဒံးဘၣ်မ့ၢ် တၢ်ဆၢကတီၢ်အိၣ်တ့ၢ်ဒံး တနၣ်ရံၣ်ဘျဲၣ်ဘျဲၣ်ဒံးအဃိန့ၣ် ပဝဲသ့ၣ်တဖၣ်ပထံၣ်ဒ်လဲၣ် ပကြၢးမၤဒ်လဲၣ် ဘၣ်ဃးဒီးတဟါညါအံၤ တံၤသရၣ်သိၣ်လိ ဘၣ်ဃးဒီး Bible study တၢ်လၢပထံၣ်လီၤက့ၤပသး ဒီးတၢ်လၢအလိၣ် ဒီးပဝဲသ့ၣ်တဖၣ်လၢမ့ၢ်ဂီၢ်ဖိ ပကပာ်ဖျါထီၣ်ဃီ တနီၤမံဘျီပကဘၣ်ကြၢးဘှီဒ်လဲၣ် သရၣ်ဖျိမုၣ် အိၣ်အီၤလီၤ ပသရၣ်မုၣ်လၢ်လၢအိၣ်အီၤလီၤ ပတၢ်ခိၣ်ပနၢ်သ့ၣ်တဖၣ် ဒီးဖိလၢက့ၤလၢလံာ်စီဆှံကၠိသီသံၣ်ဘိဝဲသ့ၣ်လဲၤမၤလိတၢ်နူနူထူထူ အခိၣ်နူာ်အိၣ်လၢအပူၤပူၤနွ့နွ့လီၤ. ဒ်ဝဲတၢ်ကူၣ်သ့ဖးဘၣ်ကသ့ကစီဒီ တၢ်မုၢ်စ့ဒိၣ်ထူအိၣ်သရၣ်မုၣ်အိၣ်ဖီယဲတကိးနီၤ အဃိန့ၣ် မ့မ့ၢ်အဘၣ်ရှဲတၢ်ဘၣ်လၢ doctor လၢယတကိး အဝဲသ့ၣ်ကွၢ်လၢနမံကမၣ်တၢ်ဘှီသ့လီၤ. အဃိန့ၣ်ယဲတကိးနီၤ အဃိန့ၣ် အခဲအံၤ ပအဲၣ်ဒိးစ့ၢ်ကီး လၢပဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ် ပမၤသးစၢ်တၢ်အိၣ်ဖှိၣ်သရၣ် ဝဲ တၢ်ဝဲ ကဘၣ်လဲၤစ့ကါထီၣ်ဝဲဒၣ်တၢ်အိၣ်ဖှိၣ်သရၣ် နဘၣ်ယူဒီးအါအါလီၤ နဘၣ်မီစူၢ်စူၢ်အကဲ မံလ့ တၢ်ဘျုးဒိၣ်မးန့ၣ်လီၤ. ယဲယနီၢ်ကစၢ်တဂၤလၢယတၢ်ထံၣ်ဘၣ်နီၤ လၢယ personally တၢ်ထံၣ်မး ယတၢ်ထံၣ်န့ၣ် ယထံၣ်ဒ်လဲၣ်န့ၣ် တၢ်မၤလိမၤဒိးလၢနီၢ်ခိနီၢ်ခီသ့ၣ်တဖၣ်အါထီၣ်, ဒီးလၢသူၣ်ဂ့ၢ်သးကျိၤသ့ၣ်တဖၣ်စှၤလီၤအဃိသတးန့ၣ် တၢ်ဂ့ၢ်ကီဒ်သိးအံၤသ့ၣ်တဖၣ်ဟဲအိၣ်ထီၣ်လၢဟံၣ်ပူၤဃီပူၤလီၤ. ဘၣ်မနုၤအဃိသတးယတဲဒ်အံၤလဲၣ်န့ၣ် လၢယၤတဂၤဘၣ်နီၤ ယၤတဂၤအံၤတၢ်လဲၤခီဖျိလီၤ တမ့ၢ်ယတဲလၢဟံၣ်ကိးဟံၣ်ဒဲးဘၣ်. ဘၣ်မနုၤအဃိသတးလဲၣ်န့ၣ် လၢပနီၢ်ဆံးဆံးခါန့ၣ် ပမိၢ်ပပၢ်မ့ၢ်တဲပှၤ ပမိၢ်ပပၢ်မ့ၢ်သိၣ်ပှၤန့ၣ်ဝံၤလီၤ. ပတဲတၢ်မနုၤမးတဘူၣ်ဘၣ်. ဘၣ်ဆၣ်သနာ်က့ အခဲအံၤတုၤလီၤလၢပဒိၣ်ထီၣ်တစဲး ဒီးတုၤလီၤလၢပအိၣ်ဒီးပသးအနံၣ်လါတစဲးန့ၣ် ပဆိကမိၣ်ယၤခီယၤခီဒီး တဘျီဘျီလၢပသးအတၢ်ဆိကမိၣ်ဒၣ် မၤသးဒ်သိး ပမိၢ်ပပၢ်တဲပှၤသ့ၣ်တဖၣ်လၢမ့ၢ်တဘၣ်မ့ၢ်တလိၤသ့ၣ်တဖၣ်န့ၣ် ပက့ၤတဲဆၢက့ၤ ပက့ၤတဲက့ၤ လၢအတၢ်ကူၣ်ဘၣ်ကူၣ်သ့လၢပမၤန့ၢ်အီၤလၢနီၢ်ခိနီၢ်ခီတကပၤ ဒီးတမ့ၢ်ထဲလၢပစိၤအခဲအံၤဘၣ်. အခဲအံၤတုၤလီၤလၢ ယဖိမုၣ်ဖိခွါသ့ၣ်တဖၣ်အစိၤန့ၣ် နတဲဘၣ်အီၤလၢတၢ်ဂ့ၢ်ဖိတခါခါလၢမၤသးဒ်သိးမ့ၢ် စူၢ်ကိၤဒီးန့ၣ် အဝဲသ့ၣ်က့ၤတဲဆၢက့ၤ က့ၤ ပကတဲလဲၣ် အိၣ်ဒီးအကျဲသ့ၣ်တဖၣ်လၢက့ၤနဲၣ်နၤဘၣ်နီၤ. ဘၣ်ဆၣ် ယမၤလိန့ၢ်တၢ်မၤလိတခါလၢ တၢ်မၤလိဟံးန့ၢ်လၢသူၣ်လၢသးထဲန့ၣ် မုၢ်မဆါတနံၤညါအံၤ တၢ်မၤလိလၢနီၢ်ခိနီၢ်ခီသ့ၣ်တဖၣ်အါအဃိသတးန့ၣ် တခီပၤန့ၣ် တၢ်ဂ့ၢ်ကီသ့ၣ်တဖၣ်အိၣ်ထီၣ်အသးသ့ဝဲဒၣ်, ဒီးန့ၣ်န့ၣ်အသိး တၢ်အသီတမံၤအံၤန့ၣ် လၢပဟံၣ်ပူၤဃီပူၤ, တမ့ၢ်လၢပကတဲလၢပခရံာ်တၢ်အိၣ်ဖှိၣ် လၢဒိၣ်ဒိၣ်သီသီဒံးဘၣ်, ပကတဲလၢပနီၢ်ကစၢ်ဒၣ်ဝဲပဟံၣ်ပူၤဃီပူၤန့ၣ် ဘၣ်ဃးဒီးပဝဲတဂၤတဂၤ, ပဝဲတဂၤတဂၤလၢပတၢ်အိၣ်မူတၢ်လဲၤခီဖျိအပူၤန့ၣ် တၢ်အဲၣ်တၢ်ကွံလၢအနီၢ်နီၢ်န့ၣ် ကဘၣ်လဲၤသဃဲၤလိာ်အသးလၢတၢ်နၢ်ပၢၢ် ဒီးတၢ်မၤတၢ်မ့ၢ်တဘၣ်န့ၣ် အဒိန့ၣ်မၤတၢ်မ့ၢ်တဘၣ်မ့ၢ်တလိၤန့ၣ် ဝၤန့ၣ် ကဘၣ်ဒုးနၢ်ပၢၢ်အီၤ, အီၤနမၤတၢ်တခါအံၤန့ၣ် တမ့ၢ်ဒံးဘၣ်, ကဘၣ်မ့ၢ်ဒ်အံၤ, ဒီးတဂၤဒီးတဂၤလၢတၢ်နၢ်ပၢၢ်လိာ်သးကဘၣ်အိၣ်ထဲန့ၣ်, အခဲအံၤန့ၣ် လၢဟံၣ်ပူၤဃီပူၤန့ၣ် ကဲထီၣ်သးဒ်လဲၣ်န့ၣ် အါဒၣ်တက့ၢ်န့ၣ် ကဲထီၣ်အသးလၢ တဂၤဒီးတဂၤအပူၤန့ၣ် ပကတဲလၢ အိၣ်ထီၣ်ဝဲဒၣ်လၢ beating မ့ၢ်နီၤ, beating ပှၤမ့ၢ်တဲတခါန့ၣ် ဆိကမိၣ်ဝဲလၢပှၤတီၢ်အီၤလီၤ, ပှၤဖျ့အီၤလီၤ. အနီၢ်နီၢ်န့ၣ်တမ့ၢ်ဒ်န့ၣ်ဘၣ်, ကဘၣ်မ့ၢ်ဝဲဒၣ် correction မ့ၢ်နီၤ, correction စံးတၢ်န့ၣ် အဒိန့ၣ် ယမၤတၢ်မ့ၢ်ကဘၣ်န့ၣ် ယသရၣ်မုၣ်တဲယၤအဃိန့ၣ် ယဘၣ်တပာ်အီၤဒ်အမ့ၢ်အဝဲတီၢ်ယၤဘၣ်. ယကဘၣ်ခိးဘီယသး correction မ့ၢ်နီၤ, ယကဘၣ်ခိးဘီယသး ဘၣ်မၤဂ့ၤဒ်လဲၣ်, ဆူခံဆူညါဘၣ်အိၣ်မူဒ်လဲၣ်, အကဘၣ်မ့ၢ်ဒ်အံၤမ့ၢ်နီၤ. အခဲန့ၣ်တမ့ၢ်ဘၣ် စိၤဆၢကတီၢ်တၢ်အိၣ်သးအိၣ်ဝး တဲဒီးပြဲးလီၤ. မ့ၢ်ဘၣ်တဲန့ၣ်ပြဲးလီၤ. မါန့ၣ် မ့ၢ်မၤတၢ်ကမၣ်အဃိ ဝၤမ့ၢ်တဲန့ၣ် မၤသးဖျိး ဒီးဒူၣ်ဖိထၢဖိအကဆူးန့ၣ် ပကတဲလၢ အနီၢ်နီၢ်န့ၣ် အ signature လၢမ့ၢ်တၢ်အဲၣ်တၢ်ကွံန့ၣ် ကဘၣ်ဖျါန့ၣ်တဖျါဘၣ်ဒီး ကဲထီၣ်က့ၤတၢ်သဘံၣ်ဘုၣ်သ့ၣ်တဖၣ်လၢဒူၣ်ဖိထၢဖိအပူၤမ့ၢ်နီၤ. တၢ်တခါအံၤန့ၣ် မ့ၢ်တၢ်တခါလၢယနီၢ်ကစၢ်ဒၣ်လီၤ, လၢယ personally လီၤ. ယထံၣ်ဘၣ် သုတဘၣ်မ့ၢ်ကီလၢ beating တဂ့ၤ, တဘၣ်ပာ်ဒ်အမ့ၢ် beating တဂ့ၤ, တဘၣ်ပာ်လၢပှၤတီၢ်ပှၤ, ပှၤတဲအၢပှၤ, ပှၤတဲဆါပှၤန့ၣ် ပကဘၣ်ပာ်အီၤဒ်အမ့ၢ်ဝဲဒၣ် correction မ့ၢ်နီၤ, correction ပကဘၣ်တူၢ်လိာ်အီၤဒ်အမ့ၢ်ဝဲဒၣ် အီ တၢ်တခါအံၤန့ၣ်မ့ၢ်ဒၣ် ပှၤမၤဂ့ၤပှၤလီၤ. ဒ်သိးဒီးပကဂ့ၤထီၣ် ပတၢ်အိၣ်မူခါဆူညါကဂ့ၤထီၣ်အဂီၢ်န့ၣ် ပှၤဘီဘၣ်က့ၤပှၤလီၤန့ၣ် ပမ့ၢ်ပာ်ဒ်န့ၣ်ဒီးယဆိကမိၣ် ဟံၣ်ဖိဃီဖိကမုာ်ကခုၣ် ကဂုၤထီၣ်ပသီထီၣ်. အခဲအံၤန့ၣ် အါဒၣ်တက့ၢ် ဒူၣ်ဖိထၢဖိသ့ၣ်တဖၣ် လၢဟံၣ်ဒူၣ်ဃီထၢအပူၤန့ၣ် တၢ်သဘံၣ်ဘုၣ်သ့ၣ်တဖၣ်အိၣ်, မိၢ်နီၢ်ဒီမါဝၤတကတိၤလီၤအသးတၢ်ဘၣ်, မိၢ်ပၢ်ဒီးဖိသ့ၣ်တဖၣ် တကတိၤလီၤအသး တကွၢ်လီၤအမဲာ်ဘၣ်. အဒ်န့ၣ်အသိးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်. အဃိဒီး ယဆိကမိၣ်လၢပတၢ် ခံယူချက် မ့ၢ်, တၢ်လၢ ခံယူချက် န့ၣ် ပကတဲဒ်လဲၣ် တံၤဖျိလၢကညီကျိာ် ခံယူချက် မ့ၢ်, တၢ်တူၢ်ကီၢ်ပာ်သး, တၢ်တူၢ်ကီၢ်ပာ်သး. ယဆိကမိၣ် ပမ့ၢ်ဆိကမိၣ်လီၤတံၢ် ဒီးမၤလီၤတံၢ်က့ၤ ပတၢ်တူၢ်ကီၢ်ပာ်သးတခါအံၤဒ်န့ၣ် ယဆိကမိၣ် တၢ်အမုာ်အိၣ်ထီၣ်ဝဲဒၣ်သ့န့ၣ်လီၤမ့ၢ်. အမ့ၢ်ဒၣ်ယတၢ်ထံၣ်လီၤ. ပသုတပာ်ဒ်အမ့ၢ်တၢ်တီၢ်ဘၣ်ဒ်နီၤ, တဘၣ်ပာ်ဒ်အမ့ၢ် beating ဘၣ်, ပာ်အီၤဒ်အမ့ၢ်ဝဲဒၣ် correction တခါလၢပတၢ်အိၣ်မူပူၤ. တၢ်မုၢ်ကီၢ်ဒီးတၢ် ပပုၢ်ဒ့မုၣ်အဲၣ်နၤ, အဲၣ်တၢ်ညါလၢတၢ်ကအိၣ်တဘျီ, ပဝဲသ့ၣ်တဖၣ် ပဟဲဒုၣ်တၢ်အီၣ်ဘါထုကဖၣ်ဒီး ပကဘါထုကဖၣ်သကိးဂၤမ့ၢ်ဂၤမ့ၢ်လီၤ. ဒီးတနံၤညါအံၤပပုၢ်ဒ့မုၣ် မ့ၢ်အဝဲပာ်လီၤအသးဒ်လဲၣ် ဒီးဟဲမၤတဘီ အဝဲ တၢ်ဆီၣ်တဘျုးမံၤ နာ်က့တနံၤညါအံၤဆိကမိၣ်ကမၤတဘၣ်ဧါ, တမၤအီၤ မၤတုၤလၢအကတၢၢ်အဃိ, တနံၤညါအံၤ ယတၢ်သုကွၢ်လၢန feeling တစဲးဖိလဲၣ်. ဘၣ်ဒီးတနံၤညါအံၤ တၢ်ဒုၣ်တၢ်အီၣ်, တနံၤညါအံၤနဟဲဒုၣ်တၢ်အီၣ်တဘျီလဲၣ်. ဟဲတဘျီန့ၣ်လီၤ, တသီညါအံၤတဘျီမ့ၢ် နပာ်လီၤနသးဒ်လဲၣ်, ပာ်လီၤနသးဒ်လဲၣ်, မ့ၢ်နမၤန့ၣ် နဖိဒိၣ်ခွါဟိဧါ, ပာ်လီၤ, မ့ၢ်နတၢ်ဟဲမၢနဒုၣ်, တမ့ၢ်ဘၣ်တၢ် ကစၢ်ယွၤဟဲဒုးလီၤမး. နဒုၣ်တၢ်အီၣ်ဘျီ, အသးဒ်လဲၣ်, ဟဲပတၢ်ဂုၤဖိတၢ်ဖိ, နတူၢ်ဘၣ်အဆိကတၢၢ်စ့ၢ်ကီး, တူၢ်ဘၣ်လၢတၢ်ခူလီၤမး, နဟဲပၢဖိတၢ်ဖိတသးဝံၤနီတစဲး, တသးဝံၤဘၣ်, တသ့ထံး, လၢ်လၢ်ဆါဆါလီၤ, တကနီၤဘၣ်, တကနီၤဘၣ်. တၢ်ဘျုး, ယသ့ၣ်နီၣ်လၢဖုအဲၣ်ဒုၣ်တၢ်အီၣ်, လံၤခွါဧၢ အဘျီဒုးတန့ၢ်လၢၤဘၣ် ပၢန့ၢ်သယါလၢဖိတဖျၢၣ်တဖျၢၣ်လၢကီၢ်ပူၤ, တၢ်ပှၤပၢၤလီၢ်ဆ့ၣ်နီၤ တဲသရၣ် နမ့ၢ်ဒုးတၢ်အီၣ် န့ၢ်ခဲလၢာ်လီၤ မီၢ်ကိးယၤတခါဒုးဘၣ်အီၣ် ဒီးနဒုးတၢ်အီၣ်နီၢ်ကိးယၤလီၤတဂၤစ့ၢ်တက့ၢ်. ပစံးဘျုးဘၣ်မုၢ်ဒ့မုၢ် ဒီးတနံၤအံၤထံၣ်ဝဲဒၣ် ပသူၣ်စၢ်သးဘီၣ်တနီၤ ဒီးပာ်သူၣ်ပာ်သး မုၢ်တနံၤလၢသူၣ်စၢ်သးဘီၣ်သ့ၣ်တဖၣ် မ့ၢ်ဒုးတၢ်လံစံးဆၣ်န့ၣ် မ့ၢ်မနုၤအဝဲသ့ၣ် generation မး generation new generation အဝဲသ့ၣ်တဖၣ်မ့ၢ်ဒုးတၢ်ဘါထုကဖၣ်ဒီး ပဝဲသ့ၣ်တဖၣ်ပသးခုသ့လံ ဘၣ်မနုၤလဲၣ် မ့ၢ်တၢ်တခါလၢအဝဲသ့ၣ် တၢ်ကဆၢကတီၢ်လၢနအိၣ်လၢကစၢ်ယွၤမဲာ်ညါ 12 နၣ်ရံၣ်န့ၣ် နကတိၤတၢ်ဒီးကစၢ်ယွၤ, ကစၢ်ယွၤကတိၤတၢ်ဒီးနၤ, နီၢ်တကးဒံးဘၣ် ပှၤသိၣ်လိတၢ်တမျိုး, တဘျီဘျီနီၢ်လံာ်စီဆှံကစၢ်ကတိၤတၢ်နၤတမျိုး, တဘျီဟဲတၢ်သိၣ်လိဟဲခံမျိုးခံမျိုး, ဒ်န့ၣ်သ့ၣ်တဖၣ်, အဃိန့ၣ် ပဝဲသ့ၣ်တဖၣ် ပစံးဘျုးကစၢ်ယွၤ လၢတနံၤညါအံၤ ပအိၣ်ဒီးတၢ်ဂ့ၢ်ကူၣ်သ့ၣ်တဖၣ် ဒီးတၢ်လၢအလိၣ် နဲၣ်ကျဲသ့ၣ်တဖၣ်အဃိဒီး ကဲပကမၤလၢပဒ့မုၢ်လၢဟဲက့ၤဝဲဒၣ်လၢ KBTS ပၠၤ ပမၤန့ၢ်တဂၤ ဒီးယဆိကမိၣ်လီၤ တၢ်လၢမဲာ်ညါဒ် ပဝဲသ့ၣ်တဖၣ်ပထီၣ်လံာ်စီဆှံကၠိ ပသးထံၣ်အီၤတလဲၣ်ထဲန့ၣ်ဘၣ်. ဘၣ်ဆၣ်က့ၤက့ၤကွၢ်လၢစံးမ့ၢ်သရံဟ့န့ၣ် လံာ်စီဆှံကၠိအိၣ်သၢဖျၢၣ် အိၣ်ထဲ doctor လီၤ. ဘၣ်ဆၣ်လံာ်စီဆှံကၠိပပာ်လၢပှၤခရံာ်ဖိတအိၣ်နီတဂၤ မ့မ့ၢ်ပာ်သးမး လံာ်စီဆှံကၠိသၢဖျၢၣ် ပျၢ်လီၤလီၤ မၤတၢ်သးခုကစီၣ် မၤတၢ် ဘၣ်ဆၣ်လံာ်စီဆှံကၠိပပာ်လၢပှၤခရံာ်ဖိတအိၣ်နီတဂၤ. အဃိန့ၣ် တၢ်တခါအံၤမ့ၢ်ဒၣ် challenge အဒိၣ်တခါ လၢလံာ်စီဆှံကၠိသၢဖျၢၣ်ကပၤန့ၣ် ပှၤတစူၢ်က့ၤနာ်က့ၤအိၣ်ဒံးပှဲၤပှဲၤ လၢပထံၣ်ဘၣ်. အဃိန့ၣ် ကဲပူၤသ့ၣ်တဖၣ် အဲၣ်ဒိးတၢ်အံၤတထံၣ် မတၤကမၤလဲၣ် ကဲမး Veronica ကဲ ကိးသုမ့ၢ်တဘၣ်ကိး Veronica တၢ်ဘျုးဒိၣ်မးန့ၣ်လီၤ. ယၤန့ၣ် တၢ်လၢယအဲၣ်ဒိးတဲလၢကတီၢ်နၣ်ရံၣ်အံၤမ့ၢ်နီၤ, ဒ်ပဝဲၢ်သရၣ်ဟ့ၣ်ခွဲးဟ့ၣ်ယာ်ပှၤအသိးန့ၣ်, တၢ်လၢယအဲၣ်ဒိးတဲတမံၤန့ၣ်, ပမ့ၢ်က့ၤကွၢ်က့ၤမ့ၢ်နီၤ, ပဝဲဖံးဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်, ပှၤစံးထီၣ်ပတြၢၤပှၤ, ပှၤတဲလၢပမၤတၢ်ဂ့ၤဒိၣ်မးမ့ၢ်နီၤ, ဘၣ်ဆၣ်သနာ်က့န့ၣ်, ယက့ၤကွၢ်လီၤက့ၤမ့ၢ်နီၤ, ပမ့ၢ်ဟီၣ်ခိၣ်အသိးန့ၣ်, ပတလၢတပှဲၤဘၣ်မ့ၢ်နီၤ, ပတၢ်ဂံၢ်စၢ်ဘါစၢ်န့ၣ်အိၣ်ဒၣ်တၢ်လီၤမ့ၢ်နီၤ. ပမ့ၢ်က့ၤကွၢ်က့ၤဖံးဖိဃီဖိဒူၣ်ဖိထၢဖိအပူၤန့ၣ်, မ့မ့ၢ်ဒ်သိးလၢမုၢ်နၤခီဟးတၢ်ဘါဝဲအံၤန့ၣ် ပတဲဒၣ်တၢ်မ့ၢ်တၢ်တီလီၤမ့ၢ်နီၤ. မ့မ့ၢ်လၢဟးတၢ်ဘါန့ၣ် ပကျဲးစၢးမၤအီၤဂ့ၤကတၢၢ်ကိးဂၤဒဲး တုၤထီၣ်ထီၣ်ဘးကစီဒီမ့ၢ်နီၤ. မ့မ့ၢ်လၢမုၢ်ဂီၤခီတကပၤန့ၣ်, အဝဲအံၤန့ၣ် ယတဲဒၣ်တၢ်တီတီလီၤ, ယတတဲပှၤနီတဂၤဘၣ်, ယနီၢ်ကစၢ်ဒၣ်ယဲမး ယဂံၢ်စၢ်ဘါစၢ်မ့ၢ်နီၤ, ယမၤအီၤတုၤတုၤထီၣ်ထီၣ်ဘးဘၣ်. အဃိသတးဒီး တၢ်လၢပအဲၣ်ဒိးတဲန့ၣ် ဘၣ်မနုၤလၢတၢ်ဘၣ်မၤအသးလၢမုၢ်မဆါတနံၤအံၤ, တၢ်မုာ်တၢ်ခုၣ်တအိၣ်ဝဲ ဘၣ်လဲၣ်မ့ၢ်နီၤ. တၢ်ပမ့ၢ်က့ၤကွၢ်က့ၤလၢပနီၢ်တဂၤဒီးမး မးစ့ၣ်တဘ့ၣ်မ့ၢ်နီၤ. အဃိသတးဒီးတၢ်လၢယအဲၣ်ဒိးတဲန့ၣ် တၢ်ဆိကတၢၢ်န့ၣ် ပဘၣ်က့ၤမၤလီၤတံၢ်ပသးလၢ ပဝဲတဂၤလၢအဆိမ့ၢ်နီၤ. ပဘၣ်က့ၤမၤလီၤတံၢ်ပသးလၢပနီၢ်တဂၤလၢအဆိ, မးဒီး ကပိာ်ထွဲထီၣ်ခံလၢဖံးဖိဃီဖိဒူၣ်ဖိထၢဖိ, ဒီးတဆီဘၣ်တဆီလၢပခရံာ်တၢ်အိၣ်ဖှိၣ်, ဒီးတဆီဘၣ်တဆီလၢပပှၤကလုာ်ဒီးပထံပကီၢ်ဒီတဘ့ၣ်, အဝဲန့ၣ်မ့ၢ်တၢ်လၢယအဲၣ်ဒိးတဲအီၤလၢတကတီၢ်နၣ်ရံၣ်အံၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ပမ့ၢ်ဒၣ်ဟီၣ်ခိၣ်အဃိသတးဒီး ဟီၣ်ခိၣ်အသးန့ၣ်အိၣ်လၢပပူၤလီၤမ့ၢ်နီၤ. ပဂံၢ်စၢ်ဘါစၢ်လီၤ ဘၣ်ဆၣ်သနာ်က့န့ၣ် ပကဘၣ်ကျဲးစၢးသကိးအီၤလီၤမ့ၢ်နီၤ. အဝဲန့ၣ်မ့ၢ်တၢ်လၢယအဲၣ်ဒိးတဲဖျါထီၣ်ဝဲဒၣ်လၢကတီၢ်နၣ်ရံၣ်အံၤန့ၣ်လီၤ. တၢ်ဘျုး ကဲလၢခံပကတဲဝဲပသရၣ်ဖျိဆိၣ်ဂ့ၤလီၤ အဝဲဟ့ၣ်ခီဟ့ၣ်နီၤတၢ်သိၣ်လိအဃိန့ၣ်, မ့ၢ်အဝဲဒီး အဝဲ အါဘၣ်လၢ တၢ်လီၢ်အါတစဲးအဃိန့ၣ် ပကတဲမ့ၢ်ဆိၣ်က့ၤ လၢတၢ်ညါတၢ်သိၣ်လိဒီးတၢ်လၢအဝဲဒၣ် purpose မ့ၢ် အဝဲတၢ်သိၣ်လိဒ်အိၣ်ဒၣ်ယိယိဖိလီၤ အိၣ်ဒီးနၢ်ဟူ ဒိးန့ၢ်မူထွဲဒီးကဲထီၣ်ပှၤအုၣ်သး မ့ၢ်ဒၣ်တၢ်အံၤလီၤ. ဘၣ်ဆၣ်တနံၤအံၤတၢ်လၢအဝဲဒၣ် purpose လၢပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ် ဘၣ်မနုၤအဃိအဝဲဒၣ် ဘၣ်ဟ့ၣ်ခီဟ့ၣ်နီၤတၢ်ဂ့ၢ်တခါအံၤလဲၣ်. ဒီးပဝဲသ့ၣ်တဖၣ်လၢအဝဲဒၣ် purpose အဖီခိၣ်န့ၣ် ပဝဲသ့ၣ်တဖၣ် ပကနၢ်ဟူက့ၤ ဒီးပကဟံးန့ၢ်သကိး တၢ်မၤလိန့ၣ် တၢ်ဘျုးဒိၣ်မး, မ့ၢ်ကယသံကွၢ်ယဖိဒိၣ်ခွါ, မ့ၢ်ဘၣ်မၤပှဲၤနၣ်ရံၣ်လဲၣ်, တဲ 3 နၣ်ရံၣ်ဘျဲၣ်ဘျဲၣ် ယဘၣ်ယိၣ်ထဲတၢ်အဆဲးကလီၤအဃိနီၤ, အအံၤ တၢ်ဂ့ၢ်တၢ်ကျိၤဒ်အိၣ်တ့ၢ်ပီဒံးဘၣ်, အဃိ ယသးခုဒိၣ်မးလၢသရၣ်ဒိၣ်ကိးထီၣ်ယၤနီၤ. ဝံယၡါယၤအဆၢဒိၣ် 34 အဆၢဖိ 16 န့ၣ် အဝဲတဲဒၣ်, ဃုတၢ်လၢယွၤအလံာ်ပူၤ ဒီးဖးတၢ်တက့ၢ်. တဟါမၢ်ဘၣ်နီတမံၤဘၣ်. တၢ်လၢအဂိာ်မီၢ်တအိၣ်ဘၣ်န့ၣ် တအိၣ်ဘၣ်နီတဘ့ၣ်ဘၣ်. အဂ့ၢ်ဒ်အံၤ, ယထးခိၣ်မၢလိာ်တၢ်န့ၣ် ဒီးအသးန့ၣ်ဒုးအိၣ်ဖှိၣ်အီၤလီၤ. အဃိဒီးလံာ်စီဆှံတဘ့ၣ်အံၤအပူၤန့ၣ် တၢ်ကမၤသးသ့ၣ်တဖၣ်အိၣ်ခဲလၢာ်လီၤ. အဃိဒီး မ့မ့ၢ်ပယီၤတဲဒၣ်လၢ ဒ်သိးလံာ်စီဆှံတဘ့ၣ်န့ၣ် အဝဲတဲတၢ်မနုၤလဲၣ်ဆိုတော့ လံာ်မးသဲ မၢ်ကူး လူၤကၣ် ယိၤဟၣ်န့ၣ် အဝဲတဲဒၣ်လၢ ရှမးသဲ တကတၢၢ် ခရံာ်ဝင်, ရှမးသဲခရံာ်ဝင်, ရှင်လုကာခရံာ်ဝင်, ခီပညီန့ၣ် လံာ်စီဆှံလွံၢ်ဘ့ၣ်န့ၣ် တဲဒၣ်ကစၢ်ခရံာ်အဂ့ၢ်လီၤ. မ့မ့ၢ်လၢ အန့ၣ် ရိမ့ၤ ကရံၣ်သူးလၢန့ၣ်ခါဒီး အဝဲတဲဒၣ် ရောမဩဝါဒ, ရောမဩဝါဒစာစောင်, အခီပညီလံာ်တၢ်သိၣ်တၢ်သီ, လံာ်စီဆှံလၢအသိၣ်လိပှၤ, မ့မ့ၢ်လၢ လံာ်လီၣ်ဖျါတဘ့ၣ်အံၤတတဲဒ်န့ၣ်ဘၣ်. လံာ်လီၣ်ဖျါတဘ့ၣ်အံၤတဲဒၣ် ဗျာဒိတ် အနာဂတိကျမ်း, အခီပညီန့ၣ် တၢ်လၢအကဟဲလၢမဲာ်ညါ, တၢ်ကဟဲလၢလီၢ်ခံ, တၢ်လၢအကဟဲလၢလီၢ်ခံသ့ၣ်တဖၣ်န့ၣ် အဝဲတဲဆိဃာ်, လံာ်စီဆှံတဲဆိဃာ်. အဃိဒီး မုၢ်မဆါတနံၤအံၤ ပအိၣ်မူ ပလဲၤခီဖျိ ပဖးကစၢ်အကလုၢ်ကထါနာ်က့န့ၣ် ပတသ့ၣ်ညါဘၣ်. လၢပတသ့ၣ်ညါအဃိဒီး သရၣ်ဒိၣ် အဝဲဆဲးကျၢယၤတဲဒၣ် တနံၤညါအံၤ 2 နၣ်ရံၣ် နကချုးဧါ, နမ့ၢ်ချုးဟ့ၣ်ခီအံၤနီတဘျီဒီး ယဘါထုကဖၣ် ယသးန့ၣ်ဆှၢယၤလၢ တၢ်ဂ့ၢ်ယဲၢ်ဘီအံၤဘၣ်နီၤ. ဒီး မုၢ်မဆါတနံၤ ပဝဲပှၤခရံာ်ဖိဒီး တၢ်အကါဒိၣ်ကတၢၢ် ပဘၣ်ဆၢနၢ်ဟူကစၢ်အကလုၢ်ကထါ. အခဲအံၤ ယမ့ၢ်ဟးဘါယွၤတပူၤဂ့ၤတပူၤဂ့ၤလီၤ. မ့ၢ်ဟဲဘါယွၤလၢဝ့ၢ်ပူၤနာ်က့ဒ်န့ၣ်လီၤ. ပှၤမ့ၢ်ကွဲးဘၣ်ယွၤတဘျီန့ၣ် ပှၤကတဲာ်ကတီၤပသံတၢ်အီၣ်နၤဧၢ, လၢလၢလီၤလီၤ ဝံၤဝံၤဘဲဘဲ ထဲဆံးပၠၣ်လီၤ. နအီၣ်တကဲသရၣ်အီၣ်, နအီၣ်တကဲန့ၣ်မၢနအီၣ်, မ့ၢ်နမ့ၢ်ဘၣ်ဟ့ၣ်တၢ်ကစီၣ်လီၤတဲ, သရၣ်မၤလီၤဆံးအမံၤနံၤလီၤနီၤ. တၢ်တခါအံၤဘၣ်ယၤကိးကတလိၣ် မ့ၢ်ဒုးအီၣ်ပှၤ ပမ့ၢ်အီၣ်အါယၤပါယၤနီၢ်ခိအတၢ်အီၣ်န့ၣ် ဟီတရါနၤ သုဘၣ်ကနၣ်လီၤ. ဘၣ်ဟီတရါအါယၤပါယၤလီၤ. ယဲယအဲၣ်ဒိးဒ်န့ၣ်ဒၣ်, ဘၣ်ဆၣ်နာ်က့ လၢတၢ်လီၢ်ကိးပူၤဒဲးလီၤ. သရၣ်မၤလီၤဖုၣ်ဖုၣ်လီၤနီၤ. နသ့ၣ်ညါလီၤနီၤ တၢ်ဆၢကတီၢ်ခဲအံၤ အလီၤဒီး ပှၤတနီၤနီၤန့ၣ် လၢပအိၣ်ခိးခိၣ်အီၤန့ၣ် ပဘါယွၤဂီၤခီတၢ်ဘါဝံၤမး လဲၤလၢဟံၣ်တၢ်ဘါ, အလီၤဒီးခွဲး သရၣ်ဖျိ မၤလီၤဖဲဘၣ်လီၤနီၤ. တၢ်အၢထီၣ်ယၤ, အဃိဒီး တုၤလၢပှၤမၢယၤလီၤ ယမၤကွၢ်လၢတၢ်မိၣ်မၤယသးလီၤ, ဟၢဖၢမံသးဝံၤသးဝံၤဒၣ်လီၤ. ဒ်န့ၣ်စ့ၢ် မၤကတနွံနၤဒ်လီၤ. သရၣ်ဒိၣ်ရံၡါ ပဘါယွၤဝံၤဘျီဒီး ပလဲၤခူၣ်လီၤ, လဲၤခူၣ်လီၤဝံၤဟဲက့ၤလီၤဒီး မၢယဆၢတၢ်ဘၣ်, ယဆဲးထူတနၣ်ရံၣ်တခီ, လီၤတဲ သရၣ်တၢ်မၤဟၢဖၢသီၣ်ယၤ မ်ကနၣ်မုာ်အဃိန့ၣ်, ဒ်န့ၣ်စ့ၢ်မ့ၢ်နီၤ တၢ်မၤအသးသ့ၣ်တဖၣ်, အခီပညီန့ၣ် မုၢ်မဆါတနံၤအံၤ ဒ်သိးမ့ၢ်ကပဖိဒိၣ်မုၣ်တဲ တၢ်ဟဲအဆိကတၢၢ်တဘျီနၤ တဘၣ်နီတမံၤ, တုၤနသးစ့လၢကစၢ်အကလုၢ်ကထါဒ်န့ၣ် နဟၢဖၢသးဝံၤန့ၣ် နတီတဘၣ်, နဟၢဖၢသးဝံၤနတီတဘၣ်, နမၤလိလံာ်ပျီၣ်လံာ်လံာ် နမၤလိလံာ်လံာ်, အဝဲမုာ်ဘၣ်တၢ်လံန့ၣ်, အဃိဒီး မုၢ်မဆါတနံၤအံၤ ပဘၣ်ဃုတၢ်လၢယွၤအလံာ်ပူၤလီၤ. တၢ်လၢအကမၤအသးခါဆူညါ, တၢ်လၢအကဟဲနာ်က့န့ၣ် အိၣ်ပှဲၤလံာ်စီဆှံပူၤလီၤ. တၢ်လၢအသိၣ်က့ၤသီက့ၤပှၤ, တၢ်လၢအဒုးထံၣ်လီၤက့ၤပတၢ်ဂံၢ်စၢ်ဘါစၢ်န့ၣ် အိၣ်ဒၣ်လၢပပူၤလီၤ. လံာ်ဝံယၡါယၤအဆၢဒိၣ် 55 အဆၢဖိ 2 ဖဲန့ၣ်, သုလၢာ်စ့လၢတၢ်လၢအတမ့ၢ်ဘၣ်ကိၣ်အဂီၢ်, ဒီးသုမၤတၢ်လၢအတဒုးဘျဲအီၤဘၣ်န့ၣ် အဂီၢ်မ့ၢ်အဘၣ်မနုၤလဲၣ်. ဒိကနၣ်ယကလုၢ်လီၤတံၢ်လီၤဆဲး, ဒီးအီၣ်တၢ်အဂ့ၢ်န့ၣ်တက့ၢ်. ဒီးသုသးကမုာ်ထီၣ်က့ၤလၢတၢ်ဝံၣ်တၢ်ဆၢအပူၤလီၤ. ပအီၣ်တၢ်, ယနီၢ်ကစၢ် တဘျီဘျီယအီၣ်သဘုၣ်လၢ်သဲသးအံၤတၢ်လၢာ်ပစၢ်, တမ့ၢ်မးတၢ်အီၣ်လၢနဟၢဖၢပှဲၤ, ယမါအီၣ်တအီၣ်စၢၤဘၣ်ယၤ, တဘျီယဆိကမိၣ်, ဒီးယဖးအံၤလံာ်စီဆှံမ့ၢ်မ့ၢ်န့ၣ် တၢ်အံၤ, အီၣ်မ့ၤမ့ၢ်ဝံၤဒီးတၢ်မိၣ်အီသဘုၣ်လၢ်, တၢ်အံၤတၢ်ကီအံၤသး, ယဘၣ်မၤဒ်လဲၣ်အံၤစ့စါအံၤတဘၣ်. အဃိဒီးတၢ်လၢအခီပညီန့ၣ် တမ့ၢ်တၢ်အီၣ်လၢပအီၣ်ဘျဲအီၣ်ဘၣ်, ပဟးမၤလၢာ်ဂီၤကလီစ့သ့ၣ်တဖၣ်. အဃိဒီးအိၣ်အါမးလီၤ. အဂုၤအဂၤဒီးပတတဲလၢၤ, တၢ်အဂုၤအဂၤဒီးပသ့ၣ်ညါလီၤ. ပအီၣ်တၢ် ပဟၢဖၢတပှဲၤဘၣ်, ဘၣ်ဆၣ်လၢာ်ကလီစ့န့ၣ် အိၣ်အါမး. အဃိဒီး မုၢ်မဆါတနံၤအံၤ လံာ်စီဆှံသိၣ်လိပှၤလီၤ. သိၣ်လိနၤ, သိၣ်လိယၤ, ယမ့ၢ်ဖးန့ၣ်သိၣ်လိယၤ, နမ့ၢ်ဖးန့ၣ်သိၣ်လိနၤ. အဃိဒီး တၢ်လၢအကမၤအသးသ့ၣ်တဖၣ်, အမၤအသးသ့ၣ်တဖၣ် အိၣ်ပှဲၤလံာ်စီဆှံပူၤ. အဃိဒီး ယဆိကမိၣ် လံာ်စီဆှံဒီးမိၢ်ပၢ်ဖံဖုတဲဒၣ်, အခဲအံၤ တၢ်ကမၤအသးအံၤန့ၣ် မိၢ်ပၢ်ဖံဖုတဲဒၣ်, မ့ၢ်လဲလၢပၢၤခိၣ်မ့ၢ်လဲ, မ့ၢ်လဲလၢပၢၤလၢ်မ့ၢ်လဲ, ကဲၤဆူလၢ်ကဘဲကဘဲ, ကဲၤဆူထးကဘဲကဘဲ, တလီၤပံာ်ဒံးအသီကဲၤ ကဘၣ်နးပှၤမုၣ်ကမဲ. မ့ၢ်အီၣ်လဲအီၤလၢကစၢၢ်ခိၣ်န့ၣ် လၢ 1975, 2010, 11 မး တၢ်ပာ်ပတုာ်တၢ်ဒုး, 2020, 21 မး မ့ၢ်အူအီၣ်လဲတၢ်လၢပၢၤလၢ်, မ့ၢ်အီၣ်လဲလၢပၢၤလၢ်. အဃိကဲၤဆူလၢ်ကဘဲကဘဲ, ကဲၤဆူထးကဘဲကဘဲ. အဃိအခဲအံၤမး 2021 မး စးထီၣ်အီၣ်လံလီၤဆီ ကဘဲကဘဲလီၤ, တဝံၤဒံးဘၣ်. လံာ်ခံမိၤၡ့အဆၢဒိၣ် 23 အဆၢဖိ 29, 30 န့ၣ်, ယတဟီထီၣ်ကွံာ်အီၤလၢနမဲာ်ညါလၢတနံၤဃီဘၣ်, ကီၢ်ကအိၣ်သယုၢ်ဘၣ်ဖုး, ဒီးဆၣ်ဖိကီၢ်ဖိအမံၤလၢပှၢ်လၢ်ကျါ ကအါထီၣ်ဘၣ်ဖုးထီဒါနၤလီၤ. တစဲးဘၣ်တစဲး, တစဲးဘၣ်တစဲး ယကဟီထီၣ်ကွံာ်လၢနမဲာ်ညါ, တုၤနသၣ်ထီၣ်ဒီးန့ၢ်ဘၣ်သါထံဧိၤကီၢ်ဧိၤန့ၣ်လီၤ. အဝဲအံၤ ယတဟီထီၣ်ကွံာ်အီၤလၢနမဲာ်ညါ လၢတနံၤဃီဘၣ်. တဒ်သိး စီၤမိၤၡ့ဆှၢပှၤအံၣ်စရ့လးဖိ ဒုၣ်ဒါလီၤမၢ်အံၤလၢပီၣ်လဲၣ်ဂီၤအသိးဘၣ်. တစဲးဘၣ်တစဲးလီၤ, တစဲးဘၣ်တစဲး. အဃိဒီးတၢ်သ့ၣ်တဖၣ်အံၤကဝံၤဆံးလီၤ. တစဲးဘၣ်တစဲးစ့ၢ်ဒီး တတီန့ၣ်တဝံၤဒံးဘၣ်. ကလဲၤဒၣ်ကဘဲကဘဲ. ဒီးတဲဒၣ် ခူၣ်သ့ၣ်ကြီကြဲးလဲၤဒုးသုး, ဃၣ်မီၣ်ကြီကြဲးလဲၤဒုးသုး, ဒုးသုးဃိၣ်ကလာ်ကြုၢ်ကြုၢ်, ဒုးသုးကီၢ်ကလာ်ကြုၢ်ကြုၢ်, ဒ့ၣ်အိၣ်လၢထံအိၣ်တမုာ်, ညၣ်အိၣ်လၢထံအိၣ်တမုာ်, အခိၣ်တက့ဆူမုၢ်နုာ်, ပှၤကညီမံန့ၢ်အီၣ်မုာ်. အခဲအံၤပှၤလၢကစၢၢ်ခိၣ်အီၣ်မံလီၤ. အ့စ့ တၢ်မနုၤမးတအိၣ်, ဟးဘီအိၣ်ဟံးလၢ အိၣ်လၢပျံၤလီၤကဘီယူၤတခါလီၤ. ဟးဘီအိၣ်ဟံးလၢ ဝၣ်ကျံၣ်ကျါ, ဝၣ်သိကျါ, သ့ၣ်အကျါ, လၢသဲးအကျါ, လၢဖးလၢ်အကျါ, ဟးအိၣ်တဂၤတပူၤတဂၤတပူၤ. ကွဲးပသ့နၤ, သရၣ်ဧၢ ဟဲဘါသကိးယၤ, နဘၣ်လဲၤ 2 နၣ်ရံၣ်တခီအကျဲ, နလဲၤအိၣ်လီၤတဒၢးခံဒၢးဖိ, နဘါယွၤဝံၤ နဘၣ်ဟဲက့ၤပာ်သ့ကျဲတဘိ တမ့ၢ်တၢ်အဘီၣ်သလီၢ်. အဃိဒီး မုၢ်မဆါတနံၤ အဝဲသ့ၣ်အီၣ်မံ အီၣ်မံအ့စ့လီၤ. တၢ်ကိၢ်တၢ်ဂီၤမနုၤမးတအိၣ်. မ့မ့ၢ်လၢအံၤခီန့ၣ် လဲၤဒုးသုး ခူၣ်သ့ၣ်ကြီကြဲးလဲၤ, တၢ်လၢခူၣ်သ့ၣ်ဃၣ်မီၣ်န့ၣ် ပှၤကီဆါလီၤပသး, ပှၤဝံပှၤနါ ပှၤတရဲတခး ပှၤတကွံနါဒိအဒ်စၢ်, အဝဲလဲၤဒုးသုး, ဒုးသုးဃိၣ်ကလာ်ကြုၢ်ကြုၢ်, ဒုးသုးကီၢ်ကလာ်ကြုၢ်ကြုၢ်. အဃိဒီးဒ့ၣ်အိၣ်လၢထံအိၣ်တမုာ် ညၣ်အိၣ်လၢထံအိၣ်, ပှၤကညီအိၣ်တမုာ် ပယီၤအိၣ်တမုာ်လၢ ဒူသဝီန့ၣ် ဘၣ်ဃ့ၢ်မှံဃ့ၢ်ဖျီ ဘၣ်ကွၢ်ဆၢၣ်မဲာ်. အဝဲအံၤ မိၢ်ပၢ်ဖံဖု အတၢ်စံၣ်စိၤတဲစိၤမ့ၢ်ဂ့ၤ, လံာ်စီဆှံအပူၤမ့ၢ်ဂ့ၤ, အဝဲလၢထီၣ်ပှဲၤထီၣ်အဂ့ၢ်မ့ၢ်နီၤ. ဒီးတဲဒၣ် လံာ်ဝံယၡါယၤအဆၢဒိၣ် 33 အဆၢဖိ 8, ကျဲမုၢ်အိၣ်သယုၢ် ပှၤပိာ်ကျဲတအိၣ်လၢၤဘၣ်. အဝဲဒၣ်မၤဟးဂီၤတၢ်အၢၣ်လီၤအီလီၤ မၤတရီတပါဝ့ၢ်တဖၣ်, တပာ်ကဲဘၣ်ပှၤနီတဂၤဘၣ်. ဒီးအခွံန့ၣ်တဲ ထံဧိၤကီၢ်ဧိၤန့ၣ် အသူၣ်အုးအသးအုးအလီၤဘှါ လပၤနိၣ်အမဲာ်ဆှး ဃဲၤလီၤကွံာ်, ၡၤရိၣ်မၤအသးဒ်ပှၤမုၣ်ကနၢအသိးန့ၣ်, ဒီးပၢ်ၡၢ်ကၤမ့ၣ်လးအလၣ်လီၤဆူဝဲလီၤ. ကျဲမုၢ်ကျဲဘိအိၣ်သယုၢ်လၢာ်, နကလဲၤဒၣ်ကျဲတအိၣ်လၢၤ. အဃိဒီးလၢပဖိသၣ်အခါန့ၣ် ပရူသကိး ပမိၢ်မိၢ်လီၤပနၢ်ဝါ, ပပၢ်မိၢ်လီၤပနၢ်ဝါ, မိၢ်လီၤလၢဘှ့ၣ်ခိၣ်ဘှ့ၣ်လၢ်, ဘှ့ၣ်ခိၣ်ဘှ့ၣ်လၢ်လဲၤမၤဘၣ်, လဲၤမၤဘၣ်စီၤဝံဖိခွါ, ဝံအဖိန့ၣ်မတၤလဲၣ်, အဝဲသုးမီၤစိရိၤ, စးထီၣ်လၢအန့ၣ် န့ၢ်ဝဲအစိၤလီၤ. အိၣ်ကၠိန့ၢ်ဝ့အစိၤတဆီတဆီန့ၣ် အဝဲသ့ၣ် ဘၣ်မနုၤလၢ ပှၤသူၣ်က့သးပှၢ်မၤတ့ၢ်ထါလၢဝံအဖိလဲၣ်န့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအဒွးဘ့ၣ်တ့ၢ်, မ့ၢ်ပှၤသ့ၣ်တဖၣ်လၢအနာ်ဝဲဒၣ် တၢ်ဒွးတၢ်လဲဒၣ်, အိၣ်မီကိယံာ်တယၤဆံး, အိၣ်မီကိယံာ်တယၤဆံးဝဲ, တဲဒ်န့ၣ်စ့ၢ်. အဃိဒီးလဲၤမၤဘၣ်စီၤဝံဖိခွါ, စီၤဝံဖိခွါစီၤရၤနၤ စီၤရၤနၤသံကျိၣ်သံကျံ, ဆဲထူမီပပီၢ်ကျ့ၤ တၢ်လၢတၢ်သံကျိၣ်သံကျံန့ၣ် အခီပညီတၢ်သံတၢ်ပှၢ်အါ, အအံၤ န့ၣ်ပံၤဒီးန့ၣ် အအံၤ အိၣ်ကၠိ သန့်ရွှေအမါမံမီၢ်ဝဲဒၣ်, တဲဒၣ်မံမီၢ်ဝဲဒၣ်လၢကဆီယီၤခိၣ်, မံမီၢ်ဝဲကဆီယီၤခိၣ်လီၤ မုၢ်ဆ့ၣ်ထီၣ်ဒွးပ့ၤတ့ၢ်, ဒွးဝဲလီၤဒီး တဲဒၣ်ကဆီန့ၣ်ပှၤကညီ, ပှၤကညီယီၤနခိၣ်န့ၣ်တဂ့ၤဘၣ်. နခေါင်းကဆင်နင်းမယ် မပြောနဲ့, ပြားတော့မနာရဘူး. အဃိန့ၣ် ပျဉ်းမနားကို ပြောင်းပါ, မ့တမ့ၢ်ပှၤတဲပျးနာ်က့ တဲဝဲကနၤလီၤ. ဘျီဒီး အဝဲသ့ၣ်ဘၣ်ပြောင်းဝဲတၢ်လီၢ်ဝဲန့ၣ်, ဒီးတၢ်လီၢ်ဝဲန့ၣ် ပြောင်းဝဲဝံၤတဘျီန့ၣ် ပာ်ဖျီအသးလၢပှၤဟီၣ်ခိၣ်ဖိအစီၤပၤလီၤ. ဘျီဒီးပှၤဟီၣ်ခိၣ်ဖိအစီၤပၤန့ၣ်မတၤလဲၣ်, ဘျီကိးဝဲဒၣ်လူၤမ့, ရုပ်ရှင်မင်းသားလူမင်း, ဘျီဒီး ယံာ်တယၤဆံးဝဲ, ဟ့ၣ်ဝဲဒၣ်လူၤမ့လၢအကရမံၤ တဲဒၣ်. ဒီးဖဲန့ၣ်န့ၣ် တၢ်လီၢ်ဝဲန့ၣ်န့ၣ် မ့ၢ်လၢအဝဲသ့ၣ်အတၢ်စံၣ်စိၤတဲစိၤသပၣ်သမိုင်းအိၣ်အဃိန့ၣ် ဘၣ်ယူၤဝဲအမံၤလၢ န့ၣ်ပံၤဒီးလီၤ. အဝဲ နေပေါ်က စည်တော်, ပြည်တော်ရဲ့အရေး, ဗေဒင်ကန့်က ကရင်နန်းအမအေး, တၢ်န့ၣ် အဝဲအသပၣ်အိၣ်ဝဲဒၣ်. အဃိန့ၣ် နေပေါ်စည်တော်, အခီပညီန့ၣ် မုၢ်အဖီခိၣ်န့ၣ် ကျိာ်, အဝဲ အတၢ်စံၣ်စိၤတဲစိၤအိၣ်ဒ်န့ၣ်အဃိန့ၣ် ဘၣ်ဒုးကဲထီၣ်ဝဲဒၣ် ဘၣ်ဒုးလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိဒီးအခဲအံၤ ကျဲမုၢ်ကျဲဘိသ့ၣ်တဖၣ် ခီဖျိလၢပနာ် ပမိၢ်မိၢ်လီၤပနာ် တၢ်လၢပနာ်န့ၣ် မ့ၢ်ဝဲဒၣ်ပှၤပၢၢ်ဆၢတၢ်ဖိ, ပှၤပၢၢ်ဆၢတၢ်ဖိလီၤတဘျီန့ၣ် ကျဲမုၢ်ကျဲဘိ တံာ်တာ်လီၤဆီလီၤ. လီၤဆီအဃိဒီး မ့ၢ်ကယတဲတုၤလၢ တၢ်သံကျိၣ်သံကျံၤ, ပပီၢ်ကျ့ၣ်လဲၤပဲာ်အဂ့ၢ်, ပပီၢ်ကျ့ၣ်လဲၤပဲာ်အဂ့ၢ် လဲၤပဲာ်ဘၣ်လၢဆီမိၢ်သ့ၣ်, ဆီမိၢ်သ့ၣ်ပှၤဝံလၢဟီၣ် ထီဖးကီၢ်ပှၤဒိးအကီၢ်, ပပီၢ်ကျ့ၣ်လဲၤပဲာ်အဂ့ၢ် အခီပညီန့ၣ် ကုလသမဂ္ဂအခိၣ်နၢ် ဒီးပဒိၣ်ပပှၢ်လၢအမံၤဟူသၣ်ဖျါ ပတကိးဒီးအမံၤလၢၤ ပှၤရၢန့ၣ် ဖြေရှင်းဝဲလၢစပွဲခိၣ် ဖြေရှင်းတန့ၢ်, ဖြေရှင်းဝဲတန့ၢ်လၢအဃိန့ၣ် အခဲအံၤ တၢ်ပၢၢ်ဆၢသ့ၣ်တဖၣ်ဘၣ်လီၤဝဲ, ဘျီကျဲမုၢ်ကျဲဘိ, ဒီးခူအိၣ်ဝ့ၢ်အိၣ်သ့ၣ်တဖၣ် မ့ၣ်အူအီၣ်ဖးဆါအီၣ်, အီၣ်ထီၣ်ဝဲ, ကျဲမုၢ်ကျဲဘိတံာ်တာ်ဝဲ, ဒီးအကိးလၢနါတိၢ်စ့, နါတိၢ်စ့အကနၣ်အံၤ, တၢ်လၢနါတိၢ်စ့န့ၣ် အဝဲမ့ၢ်ဝဲဒၣ် အဲကလံး, အဲကလံးအသုးခိၣ်, တၢ်လၢအဲကလံးအသုးခိၣ်န့ၣ် ယပၢ်တဲဒၣ်လၢညါန့ၣ် အဝဲဖီၣ်ဝဲဒၣ်နါအတိၢ်န့ၣ် ထီဝဲဒၣ်လၢစ့, ဒီးလၢတိၢ်ဘီ, အဃိဒီးမုၢ်ကိၢ်ဝဲတနံၤန့ၣ် အဲကလံးကဘၣ်ဟဲဒုးက့ၤတၢ်မ့ၢ်ဝံၤမး ကဘၣ်ဟ့ၣ်လီၤဝဲဒၣ် တၢ်သ့ၣ်တဖၣ်လၢ အဝဲၢ်ပှၤကညီအစုပူၤလီၤ. နါတိၢ်စ့အကနၣ်အံၤ အမဲာ်ထံလီၤဆီလီၤဆီ လီၤဆီဘၣ်လၢဆီဒံၣ်သကိး, ဆီဒံၣ်သကိးလံာ်လူၢ်ဘီ, လံာ်လူၢ်ဘီကဲထီၣ်လၢနီၢ်, ကဲထီၣ်လၢနီၢ်ပှၤကညီအီၣ်, အိၣ်တုၤလၢလီၢ်ခံ ပှၤကညီအိၣ်တုၤလၢလီၢ်ခံ, အဃိဒီး ပယီၤအတၢ်တဲဒၣ် လိုင်းတိုက်လို့ တုံးပေါ်, တုံးပေါ်က လိပ်တဲ့, လိပ်ပေါ်က ရင်နာ, လိုင်းန့ၣ်တလၢာ် တုံးန့ၣ်မ့ၢ်ဒိမ့ၢ် ကဘၣ်ကတၢၢ်ဖဲန့ၣ်လီၤ. ဘၣ်ဆၣ်သံၣ်ဘီမ့ၢ်ဂဲၤဆၢထၢၣ်ပၢ မၤဆူၣ်မၤစီပှၤကညီအဃိန့ၣ် အဲကလံးဟဲဒုးက့ၤပၢအံၤတၢ်မီကိၢ်ဖိ, မ့ၢ်လၢပှၤကညီအစီထံ ပယီၤပၢတၢ်အစီတလၢာ်ဒံးအဃိန့ၣ် ဟ့ၣ်လီၤက့ၤဝဲဒၣ်လၢ ပယီၤအစုပူၤ, ဟ့ၣ်နာ်က့လၢပှၤကညီအစုပူၤန့ၣ် က့ၤဒၣ်လၢပယီၤစုပူၤ အဃိဒီး မ့ၢ်ဝံၤန့ၣ် လိုင်းတိုက်လို့ တုံးပေါ်, တုံးပေါ်က လိပ်တဲ့, လိပ်အီၤန့ၣ် အင်္ဂလိပ်, အဃိဒီးမုၢ်ကိၢ်ဝဲတနံၤန့ၣ် ကီၤလၤဘၣ်ဟဲ လိပ်ပေါ်က ရင်နာ, ပှၤကညီန့ၣ်ကဘၣ်အိၣ်တုၤလၢလီၢ်ခံ, ပှၤကညီမ့ၢ်ပၢတၢ်ခဲကနံၣ်န့ၣ် အဝဲအံၤ ထီကလဲာ်အီၣ်ဟီၣ်ခိၣ်မံလၢာ် အခဲအံၤထီကလဲာ်အီၣ်အံၤ, ပှၤခူၣ်ထူဘဲပိန့ၣ်ထီကလဲာ်, အဝဲတဲဒၣ် ပှၤကညီမ့ၢ်ဝံထီၣ်ထၢ မ့ၢ်တၢ်ပၢလၢခံကတၢၢ်, ထီကလဲာ်အီၣ်ဟီၣ်မ့ၢ်လၢာ် ခဲကတၢၢ်တၢ်ပၢကတၢၢ်န့ၣ်, အခဲအံၤထီကလဲာ်အီၣ်အံၤ တလၢာ်ဒံးအီၤ ကစၢၢ်ရၢန့ၣ်တလၢာ်ဒံး, မ့ၢ်လၢာ်ဘျီန့ၣ် ပှၤကညီကပၢအံၤတၢ်, အခဲအံၤအစိၤအီၤန့ၣ် တဲဒၣ် ပယီၤဒိၣ်စိတ့တၢ်ဂီၤ, တ့လၢလၢၢ်သ့ၣ်ဒီတိၢ်ဘီ, ပယီၤဂဲၤစိၤလၢာ်န့ၣ်အီၤ, ပာ်လီၤတဲာ်တၢ်ဂီၤတၢ်ဖီၣ် မၤဘူၣ်တၢ်ဝံသ့ၣ်တရ့ ခူကပုာ်ဖျ့ဝ့ၢ်ပူၤဖျ့, ကကဲနီၣ်စီၤပၤလိာ်ကွဲ လိာ်ကွဲတသ့အဝ့ၢ်ကဲ, အခဲအံၤ နိုင်ငံရေးကစားတာ, လိာ်ကွဲဘၣ်ဆၣ်ဝ့ၢ်လၢကဲထီၣ်တဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်, တၢ်သ့ၣ်တဖၣ်အံၤ အဝဲအိၣ်ပှဲၤလၢလံာ်စီဆှံအပူၤလီၤ. ဒီးလံာ်ဝံယၡါယၤအဆၢဒိၣ်6အဆၢဖိ11ဖဲန့ၣ်, ဒီးယစံးဆံးအံၤလဲၣ် ကစၢ်ဧၢ, ဒီးစံးဝဲဒၣ်တုၤလီၤလၢခူအဝ့ၢ်ဧိၤကအိၣ်သယုၢ်, လၢပှၤအိၣ်ဝဲဆိးဝဲတအိၣ်ဘၣ်အဃိ, ဒီးဟံၣ်ဧိၤဃီဧိၤကအိၣ်သယုၢ်, လၢပှၤကညီတအိၣ်ဘၣ်အဃိ, ဒီးထံဧိၤကီၢ်ဧိၤကအိၣ်သယုၢ်အိၣ်သညိ, ဒီးတုၤယွၤကပာ်ကွံာ်ပှၤကညီလၢအယံၤ, ဒီးတၢ်လဲၤသဒၣ်ဖးဒိၣ်ကအိၣ်လၢကီၢ်အသးကံၢ်ပူၤန့ၣ်လီၤ. ဘၣ်ဆၣ်ဒီးဆံဆဲၣ်ပူတပူကအိၣ်လီၤတဲာ်လၢအပူၤလီၤ. တုၤလၢ13ဖဲန့ၣ်, ဘၣ်ဆၣ်ဒီးဆံဆဲၣ်ပူတပူကအိၣ်တ့ၢ်လၢအပူၤလီၤ. အဃိဒီးမုၢ်ကဝဲတန့ၣ် ပှၤကညီန့ၣ်ကအိၣ်တ့ၢ်ဒၣ် ဆံဆဲၣ်ပူတပူလီၤ. အဃိဒီးပှၤသးပှၢ် ယပၢ်တချုးသံအခါန့ၣ် အဝဲမၤလီၤတဲဒၣ် ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ် မူခိၣ်ကလီၤပှီၢ်, မူခိၣ်မ့ၢ်လီၤပှီၢ်န့ၣ် ဃ့ၢ်အိၣ်လၢကစၢၢ်ခိၣ်, ဃ့ၢ်အိၣ်လၢကစၢၢ်ခိၣ်, သုမူကသ့ဒံး, ဒီးသ့ၣ်ဖူန့ၣ် ကရံးလီၤဝဲဒၣ်, ကရံးဝဲဒၣ်ခံဖူ, ကရံးထီၣ်တဖူ, ကရံးကလီၤတဖူ, အရံးထီၣ်တဖူဒီး တလီၤဘၣ်ယိၣ်ကဲၤဆီဘၣ်. မ့မ့ၢ်သ့ၣ်ဖူလၢအကရံးလီၤတဖူန့ၣ် တီၢ်မုၢ်ကဘျ့ၣ်, တဲဒၣ်, တီၢ်မုၢ်ကဘျ့ၣ်. အဃိဒီးအဝဲတဲဒၣ် ဖိသ့ၣ်လံၤသ့ၣ်ဧၢ, မူခိၣ်မ့ၢ်လီၤပှီၢ်ဃ့ၢ်အိၣ်လၢကစၢၢ်ခိၣ်, သုမူကသ့ဒံး, မုၢ်ကအိၣ်ဝဲတနံၤပှၤကညီန့ၣ် ကမူတ့ၢ်ဒၣ်လၢဒ့ၣ်ဘုညၣ်လံၤအပူၤလီၤ. ကဲ ပမ့ၢ်ကွၢ်လၢပယီၤသဘၣ်သဘၣ်န့ၣ် ရက်သက်ကြာငါတင့်, တင့်နဲ့ငါကြောင်စား, ကြာနဲ့ငါမှာဘုရားကယ်. အဃိဒီးလီၤပလိာ်လၢဆံဆဲၣ်ပူတပူ, ကြာနဲ့ငါမှာဘုရားကယ် ဆိုတော့ အဝဲအံၤ ပှၤကညီကမူတ့ၢ်လၢဒ့ၣ်ဘုညၣ်လံၤပူၤန့ၣ် မ့ၢ်တၢ်လၢအစှၤ, အဝဲအံၤလီၤပလိာ်ဒီး လံာ်စီဆှံ ဒီးသဘၣ်သမိုင်း ထါထူထါယွၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီး အဃိတဟါညါအံၤ ယဟဲအီၤန့ၣ် ယအဲၣ်ဒိးလၢ ပကနၢ်ဟူ, ပနၢ်ဟူဝံၤဘျီဒီး ပကဖး, ပကဖးဝံၤဘျီဒီး ပကတိၢ်န့ၢ်အီၤ, ပကတိၢ်န့ၢ်ဘျီဒီး ပကမၤလိ, မၤလိဝံၤလီၤ ပကအိၣ်မူထွဲမၤထွဲ, ပမ့ၢ်အိၣ်မူထွဲမၤထွဲလီၤန့ၣ် ယဆိကမိၣ်လၢတၢ်ဂ့ၢ်ကီတအိၣ်လၢၤဘၣ်. အဃိဒီး ယဃုထၢအီၤတၢ်ဂ့ၢ်ဝဲအံၤ ဒီးယဟဲဟ့ၣ်ခီဟ့ၣ်နီၤန့ၣ်လီၤ. ယွၤဆိၣ်ဂ့ၤသုကိးနီၢ်ဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. ပစံးဘျုးဘၣ် တံၤဖျိလၢ ဟ့ၣ်ခီဟ့ၣ်နီၤပှၤ လၢတၢ်သိၣ်လိ တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်အဃိန့ၣ်လီၤ. ဒီးအခဲအံၤဒုန့ၣ် ပကလဲၤလၢတၢ်ပာ်စီဆှံသးအတၢ်ဘါကတီၢ်န့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပ တံၤသးဒီးဒူၣ်ဖိထၢဖိသ့ၣ်တဖၣ်အစုပူၤ လၢကဟံးန့ၢ်က့ၤတၢ်ဆၢကတီၢ် ဒီးတၢ်တီခိၣ်ရိၣ်မဲအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတီၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢတၢ်ပာ်စီဆှံထီၣ်က့ၤသးအတၢ်ဘူၣ်တၢ်ဘါအကတီၢ်အဃိန့ၣ်လီၤ. တချုးဒံးလၢပလဲၤဒံးဆူပတၢ်ဘူၣ်ထီၣ်ဘါထီၣ်တၢ်ရဲၣ်တၢ်ကျဲၤဒံးဘၣ်န့ၣ် တၢ်လၢပကနၢ်ဟူဘၣ်အဆိကတၢၢ်န့ၣ် မ့ၢ်ဝဲဒၣ်ပူၤသ့ၣ်တဖၣ် ကဟဲဟ့ၣ်ထီၣ်န့ၢ်ပှၤတၢ်ဒ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤပပူၤသ့ၣ်တဖၣ် လၢဟ့ၣ်ထီၣ်သီတူၢ်တၢ်ဒ့ဆှၢနုာ်လၢအမုာ်အဃိန့ၣ်လီၤ. ကတီၢ်အံၤန့ၣ် ပကရူၢ်သကိးဝဲဒၣ်လံာ်လူၤကၣ်အဆၢဒိၣ် 2 အဆၢဖိ 11 လၢတၢ်သးတဖျၢၣ်ဃီပူၤမ့ၢ်ဝံၤဒီး ပှၤလၢကဘါထုကဖၣ်ကွဲမုာ်ကစၢ်ယွၤလၢတၢ်ရဲၣ်တၢ်ကျဲၤတဘျီအံၤအဂီၢ်န့ၣ် မ့ၢ်ဝဲဒၣ်ပုၢ်ဒ့မုၣ်သရၣ်မုၣ်စ့လွဲၢ်န့ၣ်လီၤ. လံာ်လူၤကၣ်အဆၢဒိၣ် 2 အဆၢဖိ 11, အဂ့ၢ်ဒ်အံၤ, အအံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဘါထုကဖၣ်ကွဲမုာ်ယွၤ, ပပၢ်သးဘိယွၤအိၣ်လၢမူခိၣ်ဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. တနံၤမဲာ်ညါအံၤအတၢ်အိၣ်မူ ကစၢ်သးဘိယွၤအိၣ်ဒီးပှၤလဲၤတၢ်ဒီးပှၤ, စးထီၣ်လၢပပၢၢ်ထီၣ်လၢမုၢ်ဂီၤ ဒီးတုၤလၢတကတီၢ်ဒီနၣ်ရံၣ် ကစၢ်သးဘိယွၤအိၣ်ဒီးပှၤ, ပလဲၤခီဖျိဘၣ်ပဝဲအဂ့ၤကတၢၢ်အဃိတၢ်ဘျုးဒိၣ်မးန့ၣ်လီၤ. ဒီးဒ်န့ၣ်အသိးတနံၤညါအံၤ ပမိၢ်ခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ်, ဒီးဒ်န့ၣ်အသိးတၢ်မၤလိကစၢ်ယွၤအကလုၢ်ကထါ, ဒီးဒ်န့ၣ်အသိးတနံၤမဲာ်ညါအံၤတၢ်ရဲၣ်တၢ်ကျဲၤတၢ်ခဲလၢာ်ခဲဆ့ဘၣ်လီၤဘၣ်စးက့ၤဝဲဒၣ်အဃိ ပစံးဘျုးနၤဒိၣ်မးန့ၣ်လီၤ. ဒီးတကတီၢ်ညါအံၤမ့ၢ်ဝဲဒၣ်တၢ်ပာ်စီဆှံသးတၢ်ဘူၣ်တၢ်ဘါအသိး ပၢ်ယွၤဧၢ, ပကွဲမုာ်နၤလၢနကဟဲလီၤဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, နကလုၢ်ကထါတၢ်မ့ၢ်တၢ်တီလၢကသီထီၣ်မ့ၢ်ဂ့ၤ, တၢ်ဃ့သကွံာ်ကညးလၢခံလၢကသီထီၣ်မ့ၢ်ဂ့ၤ, ဒီးဒ်န့ၣ်အသိးတၢ်သးဝံၣ်စံးထီၣ်ပတြၢၤယွၤလၢကသီထီၣ်မ့ၢ်ဂ့ၤ, ကမ့ၢ်တၢ်လုၢ်လၢတုၤထီၣ်ဘးဆူကစၢ်သးဘိယွၤအအိၣ်နီၢ်နီၢ်အဂီၢ် မၤစၢၤဘၣ်န့ၣ်တက့ၢ်. မုၢ်တဟါညါအံၤ ပဝဲသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါစ့ၢ်ကီး အိၣ်ဒီးအီၤလဲၤတၢ်ဒီးအီၤဆိၣ်ဂ့ၤအီၤန့ၣ်တက့ၢ်. ပၢ်ယွၤဧၢ, ပနၣ်ရံၣ်ပတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ပဒိးပၢဒိးအးလီၤပသးလၢနစုပူၤန့ၣ်လီၤ. ပၢပှၤဆှၢပှၤဒ်တၢ်ဘၣ်နသးတက့ၢ်. လၢခရံာ်မံၤအဃိပကွဲမုာ်နၤလီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပုၢ်ဒ့မုၣ်သရၣ်မုၣ်စ့လွဲၢ် လၢဘါထုကဖၣ်အိၣ်ထီၣ်အဃိန့ၣ်လီၤ. အခဲအံၤ ပကနၢ်ဟူဘၣ်ကဒီးတၢ်သးဝံၣ်အမုာ်တယုၢ် လၢပပူၤသ့ၣ်တဖၣ်န့ၣ်လီၤ. It's Christmas time, we all are forgiven and စံးဘျုးဘၣ် ပူၤဒ့မူသ့ၣ်တဖၣ် လၢသးဝံၣ်စံးထီၣ်ပတြၢၤယွၤလၢအမုာ်အဃိန့ၣ်လီၤ. လၢတၢ်ကစီၣ်အဂီၢ်န့ၣ် ပှၤလၢကဖးထီၣ်ယွၤကလုၢ် ဒီးကိးထီၣ်ထါသးဝံၣ်န့ၣ် မ့ၢ်ဝဲဒၣ်ပူၤဒ့မုၣ်သရၣ်မုၣ်သွ့ကီန့ၣ်လီၤ. လၢတၢ်ကစီၣ်အဂီၢ် ပကဖးဒိကနၣ်သကိးလံာ်စီဆှံတတီၤ, ဖျါဝဲဒၣ်ဖဲ လံာ် 2 ကရံၣ်သူး အဆၢဒိၣ် 7 အဆၢဖိ 1, လံာ် 2 ကရံၣ်သူး အဆၢဒိၣ် 7 အဆၢဖိ 1, မၤသးဒ်န့ၣ်ဒီး ပှၤသးဘိသ့ၣ်ဧၢ, ပအိၣ်ဒီးတၢ်စံးပာ်တဖၣ်အံၤဒီး, မ်ပမၤကဆှီပသးလၢကယဲၢ်တၢ်ဃံးတၢ်မူး ဘၣ်ဃးဒီးပဖံးပညၣ်, ဒီးပသူၣ်ပသးခဲလၢာ်တက့ၢ်. ဒီးလၢတၢ်ပျံၤယွၤအပူၤန့ၣ်, မ်ပမၤလၢထီၣ်ပှဲၤထီၣ်တၢ်စီဆှံတက့ၢ်. အခဲအံၤ ပကဂဲၤဆၢထၢၣ်သးဝံၣ်သကိး တၢ်လၢထါအသီ 344, ထါအသီ 344, ကမၤယဲဒၣ်မၤနဲ, တၢ်ပာ်စီဆှံသးန့ၣ်လိၣ်ဒံးဝဲအါ, လၢတၢ်မၤလၢစၢ်မၤလိာ်အဂီၢ်, အဝဲကိးပှၤကျဲလီၤဟိထီၣ်ဝံၤလံ, ကမၤယဲဒၣ်မၤနဲ, ကမၤယဲဒၣ်, ကမၤယဲဒၣ်, ကမၤယဲဒၣ်လၢသူၣ်တီသးလိၤ, ကမၤယဲဒၣ်, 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 ကမၤနဲစ့ၢ်ဧါ. ပှၤတဆၢအိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲး. တၢ်ပာ်စီဆှံသးန့ၣ်လိၣ်ဒံးဝဲအါ, လၢတၢ်မၤလၢစၢ်မၤလိာ်အဂီၢ်, အဝဲကိးပှၤကျဲလီၤဟိထီၣ်ဝံၤလံ, ကမၤယဲဒၣ်မၤနဲ, ကမၤယဲဒၣ်, ကမၤယဲဒၣ်, ကမၤယဲဒၣ်လၢသူၣ်တီသးလိၤ, ကမၤယဲဒၣ်, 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 ကမၤနဲစ့ၢ်ဧါ. အိၣ်ဒီးပှဲၤဒီးလါယကမၤဘၣ်ယဲ, တကူၣ်ဘၣ်ဟီၣ်ခိၣ်တၢ်စံးပတြၢၤ, လၢတၢ်ဆီလီၤသးန့ၣ်ကမၤဒၣ်ယဲ, ကမၤနဲဒၣ်စ့ၢ်ဧါ. ကမၤယဲဒၣ်, ကမၤယဲဒၣ်, ကမၤယဲဒၣ်လၢသူၣ်တီသးလိၤ, ကမၤယဲဒၣ်, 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 ကမၤနဲစ့ၢ်ဧါ. တၢ်မၤအိၣ်ပာ်လၢအဒိၣ်အအါလံ, ဘၣ်ဆၣ်ပှၤဘၣ်တၢ်ဖိအိၣ်စရီလံ, ပှၤလၢညိကွံသးဒီးဟံးနီၣ်ယိာ်ဘိ, ကမၤယဲဒၣ်မၤနဲ ကမၤယဲဒၣ်, ကမၤယဲဒၣ်, ကမၤယဲဒၣ်လၢသူၣ်တီသးလိၤ, ကမၤယဲဒၣ်, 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 ကမၤနဲစ့ၢ်ဧါ. ပစံးဘျုးဘၣ်က့ၤ ပူၤဒ့မုၣ်သရၣ်မုၣ် လၢဖးထီၣ်န့ၢ်ပှၤယွၤအကလုၢ် ကိးထီၣ်န့ၢ်ပှၤထါ, ဒီးယွၤအပှၤမုၣ်ကိးဂၤဒဲး အိၣ်သကိးထါလၢယွၤအဂၢၢ်ပူၤအဃိန့ၣ်လီၤ. ကတီၢ်ဒီးနၣ်ရံၣ်အံၤန့ၣ် ကမ့ၢ်ဝဲဒၣ်တၢ်ဟံးန့ၢ်နီၢ်သးတၢ်ဂံၢ်တၢ်ဘါအကတီၢ်န့ၣ်လီၤ. အဃိန့ၣ်ဒီး ကတီၢ်အံၤ ပှၤလၢဟ့ၣ်ခီဟ့ၣ်နီၤပှၤယွၤကလုၢ်ကထါတၢ်မ့ၢ်တၢ်တီန့ၣ် ကမ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်လါသလ့န့ၣ်လီၤ. အဃိဒီး ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤ လၢလၢပှဲၤပှဲၤလၢကလုၢ်အီၣ်လုၢ်အီပှၤ လၢယွၤကလုၢ်ကထါတၢ်မ့ၢ်တၢ်တီန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပသးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလၢအဆိၣ်ဂ့ၤပတၢ်အိၣ်မူ, ပမ့ၢ်ကွၢ်က့ၤဘူးကတၢၢ် 2025 နံၣ် စးထီၣ်လၢ 1 တလါ 1 သီဒီးတုၤလၢတနံၤအံၤ လါ December 5 သီ 1 သီဒၣ်လဲာ်လံမ့ၢ်နီၤ, လၢယွၤအဘျုးယွၤတၢ်ဆိၣ်ဂ့ၤဒီး ပလဲၤခီဖျိဘၣ်ဝဲဒၣ် ပမုၢ်နံၤသ့ဝဲအဃိဒီး ပတစံးဘျုးကစၢ်ယွၤဘျုးဃီဒီး ပအိၣ်ပဝဲဒၣ်တသ့ဘၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပမိၢ်ခရံာ်တၢ်အိၣ်ဖှိၣ်ဆီထံသီအိၣ်ဒီးတလါတဘျီ တၢ်ဒုၣ်တၢ်အီၣ် ဘါထုကဖၣ်တၢ်ရဲၣ်တၢ်ကျဲၤတနံၤစ့ၢ်ကီး တၢ်ဆၢကတီၢ်တုၤအိၣ်ပှၤဒီး ဒီတနံၤကျၢၤန့ၣ် ပသ့ၣ်ညါဘၣ်လၢပအိၣ်ဆိးတ့ၢ်လၢကစၢ်ယွၤအဂီၢ်အပူၤ လၢတၢ်မၤလိထူကလုၢ်ယွၤအကထါအိၣ်ဒီးတၢ်ထုကဖၣ်အိၣ်ဒီး တၢ်ရဲၣ်တၢ်ကျဲၤတမံၤဘၣ်တမံၤလၢတၢ်မၤအီၤ ဒီးတကတီၢ်နၣ်ရံၣ်အံၤန့ၣ် မ့ၢ်ဝဲဒၣ်က့ၤတၢ်ဒိးအးလီၤက့ၤပသးလၢကစၢ်ယွၤအစုပူၤလၢ ပကပာ်စီဆှံထီၣ်က့ၤပသး လၢပအိၣ်တ့ၢ်လံလၢကစၢ်ယွၤအပူၤ ဒီတနံၤကျၢၤတကတီၢ်အံၤန့ၣ် ကမ့ၢ်က့ၤတၢ်ဒိးအးလီၤက့ၤပသးလၢကစၢ်ယွၤအစုပူၤ လၢတၢ်လၢပနၢ်ဟူဘၣ်အီၤသ့ၣ်တဖၣ် လၢတၢ်လၢပမၤလိန့ၢ်အီၤလၢတနံၤအံၤသ့ၣ်တဖၣ်မ့ၢ်နီၤ ဒ်သိးပတၢ်အိၣ်မူန့ၣ် မ်ကမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးအဂီၢ်န့ၣ်လီၤ. ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤအဃိဒီး ပစံးဘျုးက့ၤကစၢ်ယွၤဒိၣ်ဒိၣ်အါအါလၢပသးဒီဖျၢၣ်န့ၣ်လီၤ. တကတီၢ်နၣ်ရံၣ်အံၤ ပကဟံးန့ၢ်သကိးသးအတၢ်ဂံၢ်တၢ်ဘါလံာ်စီဆှံဒ်ပပုၢ်ဖးဖျါထီၣ်တ့ၢ်ဝဲမုၢ်ကၢၢ်အသိး, 2 ကရံၣ်သူး အဆၢဒိၣ် 7 အဆၢဖိ 1, မၤသးဒ်န့ၣ်ဒီးပှၤသးဘိသ့ၣ်သုဧၢ, ပအိၣ်ဒီးတၢ်စံးပာ်တဖၣ်အံၤ, ဒီးမ်ပမၤကဆှီပသးလၢကယဲၢ်တၢ်ဃံးတၢ်မူဘၣ်ဃးဒီးပဖံးပညၣ်, ဒီးပသူၣ်ပသးခဲလၢာ်တက့ၢ်. ဒီးလၢတၢ်ပျံၤယွၤအပူၤန့ၣ် မ်ပမၤလၢထီၣ်ပှဲၤထီၣ်တၢ်စီဆှံတက့ၢ်. ဖဲဒီးကတီၢ်နၣ်ရံၣ်အံၤန့ၣ် ပကဟ့ၣ်ဂံၢ်ဘါလိာ်သကိးပသးတၢ်ဂ့ၢ်ဖိလၢအမ့ၢ်ဝဲဒၣ် ဟံးဃာ်တၢ်စီတၢ်ဆှံ ဟံးဃာ်တၢ်စီတၢ်ဆှံ, ယွၤလၢပစူၢ်အီၤနာ်အီၤတဂၤ, ကစၢ်ယွၤလၢပဘူၣ်အီၤဘါအီၤတဂၤန့ၣ် မ့ၢ်ဝဲဒၣ်ယွၤလၢအမ့ၢ်တၢ်စီတၢ်ဆှံအကစၢ်အဃိသတးဒီး, ပဝဲလၢအမ့ၢ်အဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပကဘၣ်မ့ၢ်အဖိမုၣ်ဖိခွါသ့ၣ်တဖၣ်လၢ ပကဘၣ်အိၣ်မူတၢ်အိၣ်မူလၢအစီအဆှံလၢယွၤအခီၣ်ထံးမဲာ်ညါန့ၣ်လီၤ. တၢ်စီတၢ်ဆှံန့ၣ်မ့ၢ်ဝဲဒၣ် ပအိၣ်လီၤဖးကွံာ်ပသးဒီးဟီၣ်ခိၣ်, ပထုးဖးကွံာ်ပသးဒီးဟီၣ်ခိၣ်အံၤန့ၣ်လီၤ. အခီပညီမ့ၢ်ဝဲဒၣ် ပတဘၣ်ထွဲလိာ်လၢပသးဒီးဟီၣ်ခိၣ်အတၢ်ဒဲးဘးတဖၣ်လၢၤဘၣ်န့ၣ်လီၤ. တၢ်စီတၢ်ဆှံအံၤန့ၣ် လၢပနီၢ်ကစၢ်ဒၣ်ပဝဲ ပမၤန့ၢ်အီၤတန့ၢ်ဘၣ်, မ့ၢ်ဝဲဒၣ်ကစၢ်ယွၤဒုးအိၣ်ထီၣ်အီၤလၢပသးကံၢ်ပူၤ ခီဖျိပနာ်ခရံာ်အဃိသတးဒီး မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်အဂ့ၤကတၢၢ်လၢပဂီၢ်န့ၣ်လီၤ. ဒ်ခရံာ်အတၢ်မၢဖိတဖၣ် ကဘၣ်လၢပှဲၤဒီးသးစီဆှံ, ကဘၣ်အိၣ်မူစီစီဆှံဆှံအသိး, ပဝဲလၢအမ့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်စ့ၢ်ကီး, ပှၤစူၢ်က့ၤနာ်က့ၤတၢ်တဖၣ်စ့ၢ်ကီးန့ၣ် ပကဘၣ်အိၣ်မူတၢ်အိၣ်မူလၢအစီအဆှံ, ပကဘၣ်မ့ၢ်ပှၤသ့ၣ်တဖၣ်လၢဟံးဃာ်ဝဲဒၣ် တၢ်အိၣ်မူလၢအစီအဆှံလၢပတၢ်အိၣ်မူပူၤန့ၣ်လီၤ. ပကမၤလၢထီၣ်ပှဲၤထီၣ်ယွၤအတၢ်ဘၣ်သးအံၤအဂီၢ်, ပတၢ်အိၣ်မူကြၢးအိၣ်ဒီးတၢ်စီတၢ်ဆှံလၢတၢ်ပာ်စီဆှံထီၣ်သးလၢယွၤအဂီၢ်န့ၣ်လီၤ. လၢပတၢ်ဂ့ၢ်အံၤအဖီခိၣ်န့ၣ် ပကမၤလိသကိး တၢ်ဂ့ၢ်ဖိသၢဘီဒ်လာ်အံၤအသိးန့ၣ်လီၤ. တၢတဘီန့ၣ် ယွၤကိးပှၤဆူတၢ်စီဆှံအပူၤ, ယွၤကိးပှၤဆူတၢ်စီဆှံအပူၤ. ကစၢ်ယွၤသိၣ်လိပှၤလၢပဘၣ်အိၣ်ဒီးတၢ်စီတၢ်ဆှံန့ၣ်လီၤ. တၢ်စီတၢ်ဆှံမ့ၢ်ဝဲဒၣ် သးစီဆှံကစၢ်အတၢ်ဟ့ၣ်ဘျုးဒီး ဒုးအိၣ်ထီၣ်န့ၢ်ပှၤထီဘိန့ၣ်လီၤ. 1 သ့းစၤလနံ အဆၢဒိၣ် 4 အဆၢဖိ 7 တဲဝဲဒၣ် အဂ့ၢ်ဒ်အံၤ, တမ့ၢ်ဘၣ်ယွၤကိးက့ၤပှၤဆူတၢ်အဲၣ်တလ့အဲၣ်တဘီအပူၤဘၣ်, မ့ၢ်ဆူတၢ်စီဆှံအပူၤလီၤ. လၢတၢ်အံၤအပူၤ ကစၢ်ယွၤထုးထီၣ်ကွံာ်ပှၤလၢတၢ်ဒဲးဘး, ပတုၤဃီၤလၢတၢ်တီတၢ်လိၤ, ပတၢ်အိၣ်သးကဲထီၣ်တၢ်အသီလၢလီၤဃာ်ဒီးယွၤအက့ၢ်အဂီၤလၢ ကဒုးအိၣ်ထီၣ်တၢ်ဂ့ၤအဂီၢ်န့ၣ်လီၤ. ပှၤစူၢ်က့ၤနာ်က့ၤတၢ်လၢအအိၣ်သူၣ်လီၤအသးလၢတၢ်အိၣ်ဖှိၣ်ပူၤတဖၣ် မ့ၢ်သးမံဒၣ်လၢပတၢ်သးကွံဒီး ပမ့ၢ်တအိၣ်မူလၢတၢ်အိၣ်မူလၢအစီဆှံဘၣ်ဒီး ကစၢ်ယွၤကစံၣ်ညီၣ်ပှၤန့ၣ်လီၤ. စီၤပီလူးဟ့ၣ်ဂံၢ်ဘါဝဲဒၣ် ပှၤစူၢ်က့ၤနာ်က့ၤတၢ်တဖၣ်လၢ ပကအိၣ်မူလၢတၢ်ဘၣ်ကစၢ်ယွၤအသး, ယွၤလၢအကိးဃီၤပှၤဒ်သိးပကဒိးန့ၢ်ဃုာ်သကိး အဝဲအဘီအမုၢ်ဒီးအလၤကပီၤဒၣ်ဝဲန့ၣ်လီၤ. ဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ် တၢ်ထုးဃၢအိၣ်ဝဲအါမး, မုၣ်ကီၤလံၢ်တၢ်လ့ပစီလၢကမၤဟးဂီၤကွံာ်ပသးပနီၢ်ခိ အိၣ်ဘူးဘူးတံၢ်တံၢ်ဒီးပှၤန့ၣ်လီၤ. ဘၣ်ဆၣ်သနာ်က့ ဒ်ကစၢ်ယွၤကိးပှၤဆူတၢ်စီဆှံအပူၤအသိးန့ၣ် ကစၢ်အိၣ်စ့ၢ်ကီးဒီးအတၢ်အုၣ်ကီၤလၢပဂီၢ်, ပဝဲလၢပမူဒံးတဖၣ် ကဘၣ်တၢ်စိာ်ထီၣ်ပှၤတပူၤဃီဒီးပှၤလၢအသံတ့ၢ်ဝဲလၢတၢ်စူၢ်တၢ်နာ် ယ့ၣ်ၡူးခရံာ်တဖၣ်လၢတၢ်အၢၣ်အပူၤ, ဒ်သိးပကထံၣ်လိာ်ပသးဒီးကစၢ်လၢမူဖးဖီ, ဒီးပကအိၣ်ပဝဲဒီးကစၢ်တပူၤဃီထီဘိန့ၣ်လီၤ. လံာ် 1 သ့းစၤလနံ အဆၢဒိၣ် 4 အဆၢဖိ 6 တုၤလၢ 17 ဘၣ်ဃးဒီးကစၢ်ယွၤအတၢ်ကိးဆူအဘီအမုၢ်ဒီးအလၤကပီၤအဂ့ၢ်အံၤန့ၣ် မ့ၢ်တၢ်လိၣ်နီၢ်နီၢ်လၢ ပဘၣ်ကတိၤမၤမုာ်ထီၣ်လိာ်သကိးပသးအဝဲအံၤအလီၢ်အိၣ်ဝဲဒၣ်ဒိၣ်မးန့ၣ်လီၤ. စီၤပီလူးသိၣ်လိပှၤကရံၣ်သူးဖိတဖၣ်လၢ တၢ်သွံၣ်ဒီးတၢ်ညၣ်န့ၣ် န့ၢ်သါယွၤအဘီအမုၢ်တသ့ဘၣ်န့ၣ်လီၤ. 1 ကရံၣ်သူး အဆၢဒိၣ် 15 အဆၢဖိ 50 ကစၢ်ယွၤမုၢ်လၢ်ပှၤလၢ ပကမၤသကိးတၢ်ဒီးအီၤ လၢတၢ်စီတၢ်ဆှံအဂီၢ်န့ၣ်လီၤ. ပတၢ်အိၣ်မူပဘၣ်ဒိးပၢပသးလၢကစၢ်ယွၤ ဒ်သိးကစၢ်ယွၤကဆူးကါပှၤ ဒ်တၢ်ပီးတၢ်လီတခါအသိးန့ၣ်လီၤ. ပကဘၣ်မ့ၢ်သကိးတၢ်ပီးတၢ်လီတဖၣ်လၢ သးစီဆှံကစၢ်ကအိၣ်ကဆိးလၢအပူၤတက့ၢ်. ပဝဲသ့ၣ်တဖၣ် အိၣ်ဖျါမၤသးဒ်တၢ်အိၣ်မူအစီဆှံန့ၣ်တသ့ဘၣ်. ကစၢ်ခရံာ်အတၢ်ကိးလၢတၢ်စီဆှံအပူၤ မ့ၢ်တၢ်ဟဲအိၣ်ထီၣ် လၢသးန့ၣ်လီၤ. ပှၤကညီကွၢ်တၢ်ဖျါလၢခိလီၤ ဘၣ်ဆၣ် ယွၤကွၢ်ပှၤအသးန့ၣ်လီၤ. ပမ့ၢ်ကွၢ်လီၤက့ၤပပူၤ ပမ့ၢ်အိၣ်ထဲတၢ်သံၣ်သူမီၤကလး တၢ်တဂ့ၤတဝါဘၣ်ဆၣ် ကစၢ်ယွၤသးအိၣ်မၤဘျါက့ၤ တၢ်တဂ့ၤတဝါလၢအအိၣ်လၢပပူၤသ့ၣ်တဖၣ် ဒီးကိးပှၤဆူတၢ်စီဆှံအပူၤန့ၣ်လီၤ. လိၣ်ဒၣ်ထဲတမံၤလၢပကအိၣ်မူ ဘီၣ်ယၢ်လီၤက့ၤပသး, ပကဒိးပၢဒိးအးလီၤပသးလၢယွၤစုပူၤ, ဟ့ၣ်လီၤပသးလၢ ဟ့ၣ်လီၤအးလီၤပတၢ်အိၣ်မူခဲလၢာ်လၢယွၤစုပူၤန့ၣ်လီၤ. ကစၢ်ခရံာ်စံးဝဲဒၣ်လၢလံာ်မးသဲအဆၢဒိၣ် 9 အဆၢဖိ 12 န့ၣ်, ပှၤလၢအအိၣ်ဆူၣ်အိၣ်ချ့တဖၣ် မၤကသံၣ်သရၣ်အလီၢ်တအိၣ်ဘၣ်. မ့ၢ်ထဲပှၤလၢအမၤတကဲဘၣ်တဖၣ်န့ၣ်ဧိၤလီၤ. မ်ပကတူၢ်လိာ် ဒီးသူၣ်ဘုၣ်ပသးလၢယွၤအအိၣ် လၢကမိၢ်က့ၤပှၤဆူတၢ်စီတၢ်ဆှံအဂီၢ်န့ၣ်တက့ၢ်. တၢ်ခံဘီတဘီန့ၣ် ပကအိၣ်စီအိၣ်ဆှံလၢတၢ်ပျံၤယွၤအပူၤ, ပကအိၣ်စီအိၣ်ဆှံလၢတၢ်ပျံၤယွၤအပူၤ, ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် ဒ်ပမ့ၢ်ပှၤခရံာ်ဖိအသိး ပကဘၣ်အိၣ်စီအိၣ်ဆှံ. ဖဲဖဲလံာ် 3 မိၤၡ့ အဆၢဒိၣ် 11 အဆၢဖိ 44 န့ၣ်စံးဝဲဒၣ်, အဂ့ၢ်ဒ်အံၤ, ယမ့ၢ်ယွၤသုကစၢ်လီၤ. သုဘၣ်မၤစီဆှံသုသး, ဒီးကဲထီၣ်ပှၤစီဆှံလီၤ. အဂ့ၢ်ဒ်အံၤ, ယမ့ၢ်တၢ်စီဆှံလီၤ. အဃိဒီးယွၤလၢပဘါအီၤ ဒ်အမ့ၢ်တၢ်စီဆှံကစၢ်အသိးန့ၣ် ပဝဲလၢအမ့ၢ်အဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပကဘၣ်အိၣ်စီအိၣ်ဆှံ. ပမ့ၢ်တအိၣ်ဒီးတၢ်စီတၢ်ဆှံန့ၣ် လီၤဂာ်ဒ်ပမၤဒုၣ်ဒွဲၣ်ကစၢ်ခရံာ်အမံၤန့ၣ်လီၤ. ပမ့ၢ်အိၣ်မူလၢတၢ်ပျံၤယွၤ အိၣ်မူလၢတၢ်စီတၢ်ဆှံအပူၤမးဒီး ယွၤကသူပှၤ ဒီးစိာ်ထီၣ်ကွံာ်ပှၤလၢဟီၣ်ခိၣ်တၢ်ဆီၣ်သနံးအပူၤအံၤန့ၣ်လီၤ. ပမ့ၢ်ကွၢ်ဝဲဒၣ်စီၤယိၤသးအတၢ်အိၣ်မူန့ၣ် ပကသ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲအတၢ်အိၣ်မူ မ့ၢ်ပှၤတဂၤလၢအဲၣ်ယွၤပျံၤယွၤ, မ့ၢ်ပှၤတဂၤလၢဟးဆှဲးတၢ်အၢတၢ်သီ, ဘၣ်တၢ်သးဟ့အီၤလၢဒီပုၢ်ဒီဝဲၢ်သ့ၣ်တဖၣ်, ဘၣ်ဆၣ်သနာ်က့လၢခံတဆီဘၣ်တဆီန့ၣ် ပထံၣ်သ့ၣ်ညါဘၣ်လၢအဝဲတၢ်အိၣ်မူန့ၣ် ခီဖျိလၢပျံၤယွၤဒီးဟးဆှဲးဝဲဒၣ်တၢ်အၢတၢ်သီ အဃိသတးဒီးပသ့ၣ်ညါဘၣ်လၢအတၢ်အိၣ်မူန့ၣ် ကစၢ်ယွၤပာ်ထီၣ်ထီန့ၣ်လီၤ. ဒ်ပမ့ၢ်တၢ်စီဆှံအဖိသ့ၣ်တဖၣ်အသိး, ဒ်ကစၢ်ယွၤမ့ၢ်တၢ်စီဆှံကစၢ်, ပမ့ၢ်ဝဲဒၣ်တၢ်စီဆှံဖိသ့ၣ်တဖၣ်အသိးန့ၣ် ပဘၣ်ပလီၢ်ပသးလၢတၢ်အၢတၢ်သီလၢကဟဲမၤဘၣ်အၢဝဲဒၣ်ပတၢ်အိၣ်မူ. အဝဲအံၤန့ၣ်အလီၢ်အိၣ်လၢပဝဲပှၤစူၢ်က့ၤနာ်က့ၤတၢ်တဖၣ် ပဘၣ်ပာ်သူၣ်ပာ်သး, ပကဘၣ်ပျံၤဝဲဒၣ်တၢ်လၢကဟဲမၤဘၣ်အၢပတၢ်အိၣ်မူ, ပကသုးကွံာ်ပသးဒီးဟီၣ်ခိၣ်အတၢ်သးကွံ အပျံၤသကွီၤလၢကစိာ်ကွံာ်ပသးဆူမုၣ်ကီၤလံၢ်အအိၣ်န့ၣ်တက့ၢ်. ပသုတမၤဃါဃုာ်ပသးဒီးတၢ်အၢတၢ်သီတဂ့ၤ. ဒ်ပကစၢ်မ့ၢ်တၢ်စီဆှံကစၢ်အသိး ပကအိၣ်မူစီစီဆှံဆှံတီတီလိၤလိၤလၢပတၢ်အိၣ်မူပူၤန့ၣ်တက့ၢ်. တုၤမ့ၢ်ပဃုထံၣ်န့ၢ်ဟီၣ်ခိၣ်အတၢ်သးခုလံဘျီန့ၣ် ပဘၣ်သ့ၣ်ညါလၢပတုၤလံလၢမုၣ်ကီၤလံၢ်တၢ်လ့ပစီအပူၤလံန့ၣ်လီၤ. ပမ့ၢ်မၤဘၣ်ထွဲပသးဒီးဟီၣ်ခိၣ်အံၤန့ၣ်ဒီး တၢ်ခွဲးတၢ်ယာ်လၢပထံၣ်န့ၢ် ပကထံၣ်န့ၢ်ယွၤအတၢ်အဲၣ်, ကစၢ်ယွၤသးအိၣ်ဒုးနဲၣ်ပှၤအတၢ်ဘၣ်သးတဖၣ်အဖီခိၣ်ကလီၤမၢ်ကွံာ်န့ၢ်ပှၤန့ၣ်လီၤ. ကစၢ်ယွၤသးအိၣ်တူၢ်လိာ်တၢ်လၢပပာ်စီဆှံအီၤခဲလၢာ်, ပတၢ်လုၢ်အဂ့ၤကတၢၢ်တဖၣ်လၢအဂီၢ် လၢတၢ်သူၣ်မံသးမုာ်အပူၤန့ၣ်လီၤ. 2 ကရံၣ်သူး အဆၢဒိၣ် 7 အဆၢဖိ 1 ပာ်ဖျါန့ၢ်ပှၤလၢ မ်ပမၤကဆှီပသးလၢကယဲၢ်တၢ်ဃံးတၢ်မူဘၣ်ဃးဒီးပဖံးပညၣ်, ဒီးပသူၣ်ပသးခဲလၢာ်တက့ၢ်. ဒီးလၢတၢ်ပျံၤယွၤအပူၤန့ၣ် မ်ပလၢထီၣ်ပှဲၤထီၣ်လၢတၢ်စီဆှံတက့ၢ်. ပှၤအံၣ်စရ့လးဖိတဖၣ် တချုးအဝဲသ့ၣ်ကလဲၤနုာ်ဝဲဒၣ်လၢကီၢ်တၢ်စံးပာ်အဆၢကတီၢ်န့ၣ် ကစၢ်ယွၤအိၣ်ဒီးအတၢ်မၤလိာ်လီၤတံၢ်လီၤဆဲးလၢ ကဘၣ်မၤဟးဂီၤကွံာ်ဝဲဒၣ်ကီၢ်ကနၤအၣ်, ပှၤကူပှၤကညီလၢအအိၣ်ဖဲန့ၣ်သ့ၣ်တဖၣ်ခဲလၢာ်လီၤ. ဖဲအဝဲသ့ၣ်ခီဂာ်ထံကျိယၤဒံးဒီးနုာ်လီၤဆူကီၢ်ကနၤအၣ်အပူၤဆၢကတီၢ်စ့ၢ်ကီး ယွၤမၤလိာ်ကဒီးအဝဲသ့ၣ်တဖၣ်န့ၣ်လီၤ. ပကထံၣ်ဘၣ်ဖဲဖျါဖဲယိၤၡူအဆၢဒိၣ် 6 အဆၢဖိ 2, ယိၤၡူအဆၢဒိၣ် 8 အဆၢဖိ 1, 2 ဒီး ယိၤၡူအဆၢဒိၣ် 10 အဆၢဖိ 8 အပူၤန့ၣ်လီၤ. ကစၢ်ယွၤမၤဟးဂီၤကွံာ်ကီၢ်ကနၤအၣ်ဒီးဝ့ၢ်ယရံၤဃိအံၤန့ၣ် မ့ၢ်ဒၣ်လၢပှၤကညီတဖၣ်မၤတၢ်အၢတၢ်သီ မၤဝဲဒၣ်တၢ်လၢတဘၣ်ကစၢ်ယွၤအသးအကလုာ်ကလုာ်အဃိန့ၣ်လီၤ. ကစၢ်ယွၤအတၢ်သးကညီၤလၢပှၤကညီတဖၣ်အဖီခိၣ် ဆီတလဲကွံာ်အသးဆူတၢ်စံၣ်ညီၣ်အသးန့ၣ်လီၤ. လၢတၢ်ဂ့ၢ်ဒ်သိးအံၤအဃိန့ၣ် ပဝဲကစၢ်ဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်တဖၣ်န့ၣ် အလီၢ်အိၣ်လၢပကဘၣ်ပျံၤယွၤနီၢ်နီၢ် ဒီးအိၣ်မူဟံးဃာ်ဝဲဒၣ်တၢ်စီတၢ်ဆှံလၢပတၢ်အိၣ်မူအပူၤသပှၢ်ကတၢၢ်န့ၣ်လီၤ. လံာ် 1 ယိၤဟၣ်အဆၢဒိၣ် 2 အဆၢဖိ 15, 16 ပာ်ဖျါန့ၢ်ပှၤလၢ အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီး ပၢ်အတၢ်အဲၣ်တအိၣ်ဘၣ်လၢအပူၤဘၣ်. အဂ့ၢ်ဒ်အံၤ, ကယဲၢ်တၢ်အိၣ်လၢဟီၣ်ခိၣ်ချၢ ပဖံးပညၣ်အသးကွံတၢ်, ဒီးပမဲာ်အသးကွံ, ဒီးအအံးတဃာ်အသးကဖၢလၢန့ၣ် တဘၣ်ဃးဘၣ်ဒီးပၢ်ဘၣ်. မ့ၢ်အဘၣ်ဃးဒီးဟီၣ်ခိၣ်လီၤ. တၢ်ကတိၤလၢမ့ၢ်ဟီၣ်ခိၣ်အံၤန့ၣ်မ့ၢ်ဝဲဒၣ် မုၣ်ကီၤလံၢ်ဒီးပှၤလၢအတဒိးပၢဒိးဆှၢအသးလၢယွၤတဖၣ်န့ၣ်လီၤ. မုၣ်ကီၤလံၢ်သူဝဲဒၣ်ကျဲသ့ၣ်တဖၣ်အကလုာ်ကလုာ်လၢ ကမၤယံၤပတၢ်အိၣ်မူဒီးကစၢ်ယွၤန့ၣ်လီၤ. တၢ်လၢအတၢ်ထီၣ်ဒီးပှၤဒ်မ့ၢ်မုၣ်ကီၤလံၢ်အစိကမီၤသ့ၣ်တဖၣ်အံၤ, ဒ်သိးဒီးပမၤနၢၤကွံာ်အီၤကသ့အဂီၢ်န့ၣ် ပကဘၣ်အိၣ်မူလၢတၢ်ပျံၤယွၤ, ဒီးအိၣ်မူဟံးဃာ်တၢ်စီတၢ်ဆှံလၢပတၢ်အိၣ်မူအပူၤန့ၣ်လီၤ. ဒီးသၢဘီတဘီဒီးကတၢၢ်တဘီလီၤ. မၤလၤကပီၤယွၤလၢနနီၢ်ခိနီၢ်ကစၢ်, မၤလၤကပီၤယွၤလၢနနီၢ်ခိနီၢ်ကစၢ်. 1 ကရံၣ်သူး အဆၢဒိၣ် 6 အဆၢဖိ 19 စံးဘၣ်ပှၤ, ပနီၢ်ခိမ့ၢ်တၢ်လုၢ်အဟံၣ်, ဒီးသးစီဆှံအိၣ်လၢပပူၤအံၤ မ့ၢ်တၢ်န့ၢ်သါလၢအဟဲလၢယွၤအသိး, ပကြၢးမၤလၤကပီၤယွၤလၢပနီၢ်ခိနီၢ်ကစၢ်စ့ၢ်ကီးန့ၣ်လီၤ. 1 ပ့းတရူး ဆၢဒိၣ် 4 ဆၢဖိ 1, 2 စံးဘၣ်ပှၤလၢ မၤသးဒ်န့ၣ်ဒီး မ့ၢ်ခရံာ်ဒိးတၢ်လၢတၢ်ဖံးတၢ်ညၣ်အပူၤ လၢပဂီၢ်သတးဒီး သိးထီၣ်သုဝဲသးတမံၤဃီန့ၣ်အစုပဝဲတက့ၢ်. အဂ့ၢ်ဒ်အံၤ, အဝဲဒၣ်ဒိးတၢ်လၢတၢ်ဖံးတၢ်ညၣ်, ဒီးဆိတ့ၢ်လံလၢတၢ်ဒဲးဘးလံ, ဒ်သိးတၢ်အဆၢအကတီၢ်အိၣ်လီၤတဲာ်လၢတၢ်ဖံးတၢ်ညၣ်အပူၤ, သုသုတမူလၢၤလၢပှၤကညီအသးကွံတၢ်အပူၤတဂ့ၤ. မ့ၢ်လၢတၢ်ဘၣ်ယွၤအသးအပူၤန့ၣ်တက့ၢ်. ပတၢ်အိၣ်မူလၢပအိၣ်မူတ့ၢ်အီၤသ့ၣ်တဖၣ် ဝံၤတ့ၢ်သ့ၣ်တဖၣ်ဒ်ဒီးဝံၤလံ, ဘၣ်ဆၣ်သနာ်က့ဒီး တနံၤအံၤဒီးဆူညါ ပှၤတနီၤနီၤဒ်မူမၤတ့ၢ်ဝဲဒၣ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ် ပှၤတနီၤနီၤဒ်ဒီးမူဒၣ်လၢအကျိာ် မၤဒၣ်လၢအကျိာ်လီၤ. ဘၣ်ဆၣ်သနာ်က့ တၢ်လၢအမိၢ်ပှၢ် တၢ်လၢပအဲၣ်ဒိးတဲအီၤဒ်ဒီး တနံၤအံၤဒီးဆူညါ ပကအိၣ်မူက့ၤ တၢ်အိၣ်မူလၢတၢ်အိၣ်မူလၢအိၣ်က့ၤဒီးတၢ်အိၣ်မူလၢတၢ်ပီၢ်ယၢ်လီၤက့ၤသး, အိၣ်မူက့ၤတၢ်အိၣ်မူလၢဘၣ်ဝဲဒၣ်ကစၢ်ယွၤသးကျဲးစၢး ဟ့ၣ်ထီၣ်တၢ်အဂ့ၤကတၢၢ်. ပမ့ၢ်ကွၢ်ဝဲဒၣ်ပှၤတနီၤနီၤတၢ်အိၣ်မူန့ၣ် တၢ်အိၣ်မူလၢအခီၣ်ထံး ဒီးအတၢ်အိၣ်မူလၢအခၢၣ်သး ဒီးတၢ်အိၣ်မူလၢအကတၢၢ်န့ၣ် အိၣ်မူဝဲဒၣ်အဂ့ၤကတၢၢ်သ့ကတၢၢ်လီၤ. ပမ့ၢ်ဒ်သိးပတဲမ့ၢ်စီၤယိၤသးအသိး အဝဲန့ၣ် ကျဲးစၢးအိၣ်မူဝဲဒၣ်အတၢ်အိၣ်မူန့ၣ် အခီၣ်ထံးအခၢၣ်သးကတၢၢ်န့ၣ် ကျဲးစၢးအိၣ်မူဝဲအဂ့ၤကတၢၢ်လီၤ. မ့မ့ၢ်ပှၤတနီၤနီၤတၢ်အိၣ်မူန့ၣ် ပထံၣ်ဘၣ်လၢ အတၢ်အိၣ်မူလၢအခီၣ်ထံးန့ၣ် တဂ့ၤဘၣ်ဒ် ပမ့ၢ်ဘၣ်တဲန့ၣ် ဒ်သိးပဖုကိၣ်သးပယူၤသ့ၣ်တဖၣ်အသိး ဒ်စီၤပီလူးသ့ၣ်တဖၣ်အသိးန့ၣ်လီၤ. လၢအတၢ်အိၣ်မူလၢအခီၣ်ထံးသီခါဒ်န့ၣ် အိၣ်မူဝဲဒၣ်လၢအကျိာ် မၤဝဲဒၣ်လၢအကျိာ် မၤတၢ်အၢတၢ်သီ အိၣ်မူလၢတၢ်ဘၣ်အသးလီၤ. ဘၣ်ဆၣ်သနာ်က့လၢခံန့ၣ် ဖဲလၢအဝဲသ့ၣ်တဖၣ်အိၣ်ဒီးတၢ်ပီၢ်ယၢ်လီၤက့ၤသးမုၢ်တနံၤန့ၣ် ပသ့ၣ်ညါဘၣ်လၢ အဝဲသ့ၣ်တဖၣ်ကျဲးစၢးက့ၤဝဲဒၣ်အဂ့ၤဒီးအဂ့ၤကတၢၢ်လီၤ. အဃိသတးဒီးအဝဲသ့ၣ်တဖၣ်တၢ်အိၣ်မူန့ၣ် အခီၣ်ထံးမ့ၢ်တဂ့ၤဘၣ်ဆၣ်သနာ်က့န့ၣ် အခၢၣ်သးဒီးအကတၢၢ်န့ၣ် မ့ၢ်ပှၤသ့ၣ်တဖၣ်လၢကျဲးစၢးဝဲဒၣ်အဂ့ၤကတၢၢ်အဃိဒီး အဝဲန့ၣ်မ့ၢ်တၢ်လၢအဘၣ်ကစၢ်ယွၤအသးလီၤ. မ့မ့ၢ်ပှၤတနီၤနီၤတၢ်အိၣ်မူန့ၣ် တၢ်အိၣ်မူလၢအခီၣ်ထံးခါဒ်ဒီးအိၣ်မူဝဲအဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ် အခၢၣ်သးဒီးအကတၢၢ်ဒ်တၢ်အိၣ်မူတဂ့ၤလၢၤဝဲန့ၣ် ပကထံၣ်ဘၣ် ပကသ့ၣ်ညါဘၣ်စ့ၢ်ကီးကအိၣ်ဝဲအါမးန့ၣ်လီၤ. ပသုတမ့ၢ်တၢ်ဒ်အံၤတဂ့ၤ. ပကအိၣ်မူတၢ်အိၣ်မူအခီၣ်ထံး အခၢၣ်သးအကတၢၢ်ဂ့ၤဒီးဂ့ၤကတၢၢ်, ဒီးမ့မ့ၢ်လၢပတၢ်အိၣ်မူခီၣ်ထံးမ့ၢ်တဂ့ၤဒၣ်ကယဲၢ် တနံၤအံၤဒီးဆူညါန့ၣ် ပကကျဲးစၢးအိၣ်မူက့ၤအီၤအဂ့ၤကတၢၢ်, ပကအိၣ်ဒီးတၢ်ပီၢ်ယၢ်လီၤက့ၤသးဒီး ပကအိၣ်မူက့ၤတၢ်အိၣ်မူလၢဘၣ်ကစၢ်ယွၤအသးဝဲန့ၣ် ကမ့ၢ်တၢ်လၢဘၣ်ကစၢ်ယွၤအသးသပှၢ်တၢၢ်ဒီး ကစၢ်ယွၤကဆိၣ်ဂ့ၤပတၢ်အိၣ်မူလီၤန့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. သရၣ်ဖးဒိၣ်စီၤပီလူးပာ်ဖျါဝဲဒၣ်လၢ မ့ၢ်လၢခရံာ်တူၢ်ဘၣ်တၢ်လၢနီၢ်ခိနီၢ်ခီအဃိ ပဝဲသ့ၣ်တဖၣ်စ့ၢ်ကီး ပကဘၣ်မၤဆူၣ်ထီၣ်ပဂံၢ်ပဘါလၢတၢ်ပာ်လီၤသးတမံၤဃီ ဒ်အီၤအသိးန့ၣ်လီၤ. ပကဘၣ်အိၣ်မူတၢ်အိၣ်မူလၢတၢ်ဘၣ်ယွၤအသးအပူၤ, တမ့ၢ်လၢပှၤကညီအတၢ်သးကွံအပူၤဘၣ်. ဒ်စီၤပီလူးပာ်ဖျါဝဲအသိး ပမၤလၢာ်တ့ၢ်ပဆၢပကတီၢ်လၢပှၤတသ့ၣ်ညါယွၤတဖၣ် သးအိၣ်မၤဝဲဒ်အမ့ၢ်တၢ်အိၣ်မူလၢအတဆဲးတလၤ, တၢ်အိၣ်မူလၢအလီၤသးဘၣ်အၢလၢကစၢ်ယွၤအမဲာ်ညါသ့ၣ်တဖၣ်န့ၣ်လီၤ. အဃိဒီးဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်သုဧၢ, ပတၢ်အိၣ်မူ ပသံတ့ၢ်လၢတၢ်ဒဲးဘးအပူၤ, ဘၣ်ဆၣ်ပမူထီၣ်က့ၤလၢတၢ်နာ်ခရံာ် သရၣ်ဖးဒိၣ်စီၤပီလူးပာ်ဖျါစ့ၢ်ကီးဝဲလၢ သုတပျဲတၢ်ဒဲးဘးပၢသုနီၢ်လၢအသံသ့အံၤဒီး ဒုးစူၢ်သုလၢသုနီၢ်ခိအတၢ်သူၣ်လီသးကွံတဖၣ်တဂ့ၤ. တဘၣ်ဟ့ၣ်လီၤသုနီၢ်ခိအက့ၢ်အဂီၤတဖၣ်ဆူတၢ်ဒဲးဘးအစုပူၤ လၢတၢ်ကသူအီၤလၢတၢ်အၢတၢ်သီအဂီၢ်နီတမံၤတဂ့ၤ. မ့မ့ၢ်ပကဟ့ၣ်လီၤပနီၢ်ခိလၢယွၤအစုပူၤ ဒ်သိးယွၤကသူအီၤလၢတၢ်တီတၢ်လိၤအဂီၢ်န့ၣ်တက့ၢ်. လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်တက့ၢ်. လံာ်ဧ့ၤဘြံၤဆၢဒိၣ် 13 ဆၢဖိ 4 တဲပှၤလၢ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်တဖၣ် ပတၢ်အိၣ်မူလၢယွၤအမဲာ်ညါကဘၣ်အိၣ်ဒီးအလၤကပီၤန့ၣ်လီၤ. တၢ်လၤကပီၤစံးတၢ်န့ၣ်မ့ၢ်တၢ်အိၣ်မူလၢအအိၣ်စီအိၣ်ဆှံလၢယွၤအမဲာ်ညါ မ့ၢ်တၢ်အိၣ်မူလၢအဘၣ်ဝဲဒၣ်ကစၢ်ယွၤအသးန့ၣ်လီၤ. ပနီၢ်ခိအံၤဘၣ်ဃးဒီးယွၤအတၢ်လုၢ်ဟံၣ် ယွၤအသးအိၣ်ဝဲလၢပပူၤအဃိဒီး ယွၤလၢအဒုးမူထီၣ်က့ၤခရံာ်လၢတၢ်သံန့ၣ် ကမၤမုာ်ထီၣ်က့ၤပနီၢ်ခိလၢအသံသ့အံၤန့ၣ်လီၤ. လၢတၢ်န့ၣ်အဃိ တၢ်ကဆှီလၢယွၤအမဲာ်ညါ ပကပာ်တ့ၢ်ကွံာ်အီၤ ပကဟးဆှဲးကွံာ်အီၤခဲလၢာ်န့ၣ်တက့ၢ်. ပအိၣ်ဒီးတၢ်သဘျ့အလၢပှဲၤလၢပကလဲၤနုာ်ဘၣ်ဆူတၢ်လီၤစီဆှံကတၢၢ်အပူၤ ခီဖျိလၢယ့ၣ်ၡူးခရံာ်အတၢ်သံ ဒီးအကစၢ်ဒၣ်ဝဲအနီၢ်ခိအံၤ အိးထီၣ်န့ၢ်ပှၤတၢ်မူအကျဲအသီအသိးန့ၣ် လၢတၢ်သးတီဒီးတၢ်နာ်န့ၢ်အီၤအဂၢၢ်အကျၢၤပူၤန့ၣ် ပကမၤကဆှီထီၣ်ပသးပနီၢ်ခိတက့ၢ်. အဝဲအံၤပကထံၣ်ဘၣ်ဖဲလံာ်ဧ့ၤဘြံၤဆၢဒိၣ် 10 ဆၢဖိ 19 ဒီး 20 ပူၤန့ၣ်လီၤ. မ့ၢ်လၢယွၤအတၢ်သးကညီၤဒိၣ်ဝဲအါဝဲလၢပဖီခိၣ်အဃိဒီး ပကလုၢ်ထီၣ်ပသးဒ်တၢ်လုၢ်မူစီဆှံဆူကစၢ်ယွၤအအိၣ်, ဒီးပကမၤသးခုအီၤ, ဒီးပကလဲလိာ်ကွံာ်, ပကပျဲယွၤလဲလိာ်ကွံာ်ပသူၣ်ကံၢ်သးလဲ, ပတၢ်ဆိကမိၣ်ဆိကမးလၢာ်လၢာ်ဆ့ဆ့ လၢပကမၤလၤကပီၤယွၤအဂီၢ်န့ၣ်တက့ၢ်. တၢ်ကတိၤလၢခံ, ကစၢ်ခရံာ်နီၢ်ကစၢ်ဒၣ်ဝဲ ဒိးဘၣ်တၢ်လ့ပစီဘၣ်ဆၣ်သနာ်က့ဒီး ကစၢ်ခရံာ်မၤနၢၤတၢ်လ့ပစီသ့ၣ်တဖၣ်န့ၣ်လီၤ. ပမ့ၢ်ဒိးပၢပသးလၢသးစီဆှံကစၢ်, ပမ့ၢ်တဒိးပၢပသးလၢသးစီဆှံကစၢ်, ပမ့ၢ်တပာ်စီဆှံထီၣ်ပသး, ပမ့ၢ်တအိၣ်မူလၢတၢ်စီတၢ်ဆှံအပူၤဘၣ်ဒီး ပမၤနၢၤတၢ်လ့ပစီ မုၣ်ကီၤလံၢ်တၢ်လ့ပစီကသ့ဝဲလၢကျဲဒ်လဲၣ်. ကစၢ်ယွၤလၢပစူၢ်အီၤနာ်အီၤတဂၤ ကိးဃီၤပှၤဆူတၢ်စီဆှံအပူၤ, ယွၤဘၣ်အသးလၢပကအိၣ်မူစီစီဆှံဆှံလၢအမဲာ်ညါ, အိၣ်ဒီးတၢ်အဲၣ်ယွၤပျံၤယွၤ, တၢ်သးတီဒီးအီၤနီၢ်နီၢ် လၢယွၤအပူၤ ပကအိၣ်ဒီးတၢ်စီတၢ်ဆှံ, ပကအိၣ်ဒီးသကဲးပဝးလၢအဂ့ၤအဝါ, ဒီးပကမ့ၢ်ပှၤသ့ၣ်တဖၣ်လၢမၤလၤကပီၤယွၤလၢပနီၢ်ခိနီၢ်ကစၢ်န့ၣ်တက့ၢ်. မ်ယွၤကဆိၣ်ဂ့ၤကလုၢ်ကထါ လၢအသီၣ်ထီၣ်လၢမုၢ်ဟါဒီးကတီၢ်နၣ်ရံၣ်အံၤ, ဒီးဆိၣ်ဂ့ၤအပှၤဂီၢ်မုၢ်ပှၤစီဆှံကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပူၤဒ့မုၣ်သရၣ်မုၣ် တဟါအံၤလၢတၢ်ဟ့ၣ်ဂံၢ်ဘါအဂီၢ်န့ၣ် အဝဲစံးကတိၤန့ၢ်ပှၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, မ့ၢ်တၢ်လၢအကဲဂံၢ်ကဲဘါ, ဒီးမ့ၢ်မၤခီၣ်တဃာ်အဂ့ၤကတၢၢ် လၢပကမူဒီးပကလဲၤကဒီးတၢ်ခါဆူမဲာ်ညါအဂီၢ်အဃိဒီး ပစံးဘျုးအီၤဒိၣ်မးန့ၣ်လီၤ. ဒ်န့ၣ်အသိးလီၤ. ကတီၢ်အံၤဒ်န့ၣ်ကမ့ၢ်က့ၤဝဲဒၣ်လၢ တနံၤညါအံၤ လၢတၢ်ကွၢ်ကဒါက့ၤ တနံၤအံၤတၢ်ဟူးတၢ်ဂဲၤ, တနံၤအံၤတၢ်ဖံးတၢ်မၤ, ဒီးပှၤလၢကဒုးသ့ၣ်ညါ ဒုးနၢ်ဟူက့ၤပှၤခီဖျိလၢထါန့ၣ် ကမ့ၢ်ဝဲဒၣ်ပညါသရၣ်မုၣ်န့ၣ်လီၤ. ဟါလၢအဂ့ၤကိးဂၤဒဲး, ပတလီၤဘှံးလီၤတီၤနီတဂၤဘၣ်, ပမ့ၢ်ဖိပှဲၤဒီးတၢ်နံၤကမှံအဃိဒီး ယစံးဘျုးက့ၤ မိၢ်ပၢ်ခိၣ်နၢ်သရၣ်သမါ အဒိၣ်အါ ပစံးဘျုးက့ၤကစၢ်ယွၤ လၢအိၣ်ဒီးပှၤတနံၤအံၤအတၢ်အိၣ်မူန့ၣ်လီၤ. တလါတဘျီဒုၣ်တၢ်အီၣ်, သရၣ်ဒိၣ်ဘၣ်ယိၣ်တၢ်လီၤ. တလါအံၤမ့ၢ်ခရံာ်အိၣ်ဖျဲၣ်, တၢ်ကမၤအသးဒ်လဲၣ်. ကဘီယူၤတၢၢ်ဝ့ၤတၢၢ်ဝီၤ, ဒူသဝီဒီးဝ့ၢ်တနီၤ, ပမ့ၢ်ယွၤဖိယွၤဆိၣ်ဂ့ၤ, တၢ်ကီခဲလၢာ် ပာ်ထီၣ်က့ၤ, တၢ်ခွဲးတၢ်ယာ်ယွၤဟ့ၣ်ပှၤ, တၢ်မၤလၢပကဘၣ်မၤ, ယွၤအတၢ်မၤန့ၣ်ယွၤမၤ, သရၣ်ဒိၣ်သူၣ်ပိၢ်သးဝး, လံာ်စီဆှံသိၣ်လိဝဲပှၤ, အိၣ်လၢယွၤမဲာ်ညါသဘျ့, ယွၤတၢ်ဟ့ၣ်ပစံးတသ့, Special Gift တဲဝဲန့ၣ်, အထူးလက်ဆောင်ယွၤတၢ်ဟ့ၣ်, ဖိခွါကစၢ်ယ့ၣ်ၡူးခရံာ်, ယွၤတၢ်ဟ့ၣ်တမ့ၢ်တၢ်ဆံး, မ်ပှၤစံးထီၣ်ပတြၢၤယွၤ, ခရံာ်ဟဲအုၣ်က့ၤခီၣ်က့ၤပှၤ, ဖိသၣ်တဖၣ်သးဝံၣ်တၢ်, ယွၤတၢ်အဲၣ်လ့ၣ်တၢ်တဂၤ, မ့ၢ်တ့ၢ်လၢ Christmas န့ၣ် ပဒိးန့ၢ်တၢ်ဟ့ၣ်ဖိစ့ၢ်, ဖဲကစၢ်ခရံာ်အိၣ်ဖျဲၣ်ထီၣ်, တၢ်လီၤလးတဖၣ်အိၣ်ထီၣ်, ပှၤမၤကူဘူၣ်ထီၣ်ဘါထီၣ်, လဲၤဝဲဒီးမၤဘူၣ်မၤတီၣ်, မ့မ့ၢ်ပှၤကွၢ်သိတၢ်မၤ, ကွၢ်သိလီၤတံၢ်ဂ့ၤဒိၣ်မး, အဝဲမ့ၢ်ပှၤပတီၢ်မုၢ်, မ့ၢ်ပှၤခုပှၤဆါစုာ်စုာ်, တၢ်ကူၣ်သ့လၢအိၣ်ဒီးအီၤ, အုၣ်သးဒီးတဲပှၤဂၤလီၤ. ပာ်ဖျါထီၣ်ယွၤလၤကပီၤ, တၢ်သးခုကစီၣ်ရၤလီၤ. စံးဘျုးက့ၤဖိမုၣ်မူဘှ့ၣ်, လၢယွၤအဂီၢ်မၤဝဲစ့ၢ်, တနံၤအံၤက့ၤဆူသဝီ, က့ၤမၤဝဲခရံာ်အိၣ်ဖျဲၣ်လီၤ. ပှၤသးစၢ်အဲၣ်ကစၢ်ယွၤ, မၤလၤမၤကပီၤက့ၤယွၤ, မူဒံးတၢ်ဘၣ်ကစၢ်သး, ဘၣ်စိာ်မူအီၤတစိၤသး, ကစၢ်ခရံာ်လၢထူၣ်စုညါ, တူၢ်တၢ်ပဂီၢ်ဘၣ်သ့ၣ်ညါ, တၢ်ဘျၣ်လၢစုစ့ၣ်စုထွဲ, တၢ်ဒဲးဘးလၢမၤတ့ၢ်ဝဲ, တဂၤပီၢ်ယၢ်လီၤအသး, တၢ်အိၣ်မူယွၤဘၣ်အသး, ကစၢ်ခရံာ်တူၢ်လိာ်က့ၤအီၤ, ပၤရၤဒံစူၣ်ယွၤကတီၢ်, ပမ့ၢ်သးစၢ်လၢယွၤအဂီၢ်, နီၢ်ခိနီၢ်သးဘၣ်ဒိၣ်ထီၣ်, လုၢ်ထီၣ်သးစၢ်ထုကဖၣ်, သရၣ်ဟ့ၣ်သါမၤဝဲဒၣ်. ပှၤလၢပအဲၣ်အီၤတဖၣ်, ကဟ့ၣ်အီၤတၢ်ပတိာ်ပာ်, တၢ်အဲၣ်ခဲလၢာ်အိၣ်ယဲၢ်မံၤ, Erotic ဟဲလၢ romantic, သ့ၣ်လယီၣ်တံၤသကိးတၢ်အဲၣ်, သ့ၣ်နီၣ်လိာ်သးပှဲၤတၢ်အဲၣ်, family မိၢ်ပၢ်တၢ်အဲၣ်, တၢ်အဲၣ်ပတဲအီၤတလၢာ်, agape ယွၤအတၢ်အဲၣ်, တၢ်အဲၣ်တခီတၢၤယွၤတၢ်အဲၣ်, Philippian လၢအဲၣ်လီၤသး, ပမ့ၢ်ပှၤလၢအဲၣ်လီၤသး, ပှၤလၢပအဲၣ်အီၤတဖၣ်, တၢ်အဲၣ်တလီၤတူာ်လီၤကာ် ပှၤလၢပအဲၣ်အီၤတဖၣ်, တၢ်ဟ့ၣ်ကနၢဖိတဖၣ်, ပာ်သူၣ်ပာ်သးဒီးပဟ့ၣ်, တၢ်ဟ့ၣ်အဂ့ၤမ့ၢ်ယွၤဟ့ၣ်, ပဟ့ၣ်ဆၢက့ၤယွၤတၢ်န့ၣ်, ပကြၢးပာ်သူၣ်ပာ်သးစ့ၢ်. ခရံာ်ညိကွံာ်ဝဲတၢ်ခဲလၢာ်, ဟဲလီၤတူၢ်တၢ်ပဂီၢ်သၢ, ဟဲဒ်သိးကစံၣ်ညီၣ်တၢ်, သးခုလၢဘၣ်ပီၢ်ယၢ်သး, တၢ်ဆၢကတီၢ်ခရံာ်ဟ့ၣ်ပှၤ, ကတီၤသးပိာ်ထီၣ်ခရံာ်ခံ, တစိၤသးပသးကဖှံ, တၢ်ထုကဖၣ်ဘိၣ်ဘံဖိ, မၤဆၣ်လါဒီးညါတဘိ, တၢ်သးခုကစီၣ်အဂီၢ်, ထံကီၢ်ကလုာ်ဒူၣ်အဂီၢ်, မ့မ့ၢ်ပှၤပၢၤလီၢ်ဆ့ၣ်နီၤ, ဒ့ဟဲဆၢမၤဂ့ၤဂ့ၤလီၤ. ဖးသကိးယွၤလုၢ်ယွၤထါ, ဃ့ဘါထုကဖၣ်အါအါ, အိၣ်ဘှံးတစိၢ်လၢအဖှံ, ထုကဖၣ်သ့လီၤအဲၣ်ဖံ, ပိာ်မုၣ်ပိာ်မၢၤတဖၣ်ဂီၢ်, တနီၤဆူပှၤထံပှၤကီၢ်, မိၢ်ပၢ်သးပှၢ်ဖံဖုဂီၢ်, လၢမှံတုၤပှၢ်တီၤကတီၢ်, မ့မ့ၢ်သရၣ်မုၣ်အဲၣ်ဒူၣ်, ပှၤဆူးပဆါဂီၢ်မၤဆူၣ်ဆူၣ်, director မးအ့အ့ဝ့, ဒ့အဲၣ်ဒူၣ်မၤသ့မၤသ့, လၢပစိၤပဆၢကတီၢ်, ခိၣ်နၢ်တဖၣ်မၤနီၢ်ကီၢ်, သရၣ်ဒိၣ်လဲၤတတုၤလီၢ်, ပိာ်မုၣ်သ့ၣ်မၤပှဲၤတၢ်လီၤ. ဖံဖုဒီးပှၤဆူးပှၤဆါ, ထုကဖၣ်ဟ့ၣ်ဂံၢ်ဟ့ၣ်ဘါ, ပသရၣ်မုၣ်မူဆံအါ, ဟဲထီၣ်မးဖျါ, ဟဲထီၣ်မးဖျဲၣ်ဖျဲၣ်ဆှါဆှါ, အမဲာ်နံၤကမှံထီ, အမဲာ်နံၤကမှံထီဃာ်, စံးဝဲဒၣ် ကခွဲးရှဲတၢ်, ပဒၢးပူၤဆိးဆိးပှၢ်ပှၢ်, ကမၤရှဲကွံာ်ပနီၢ်သး, ကပီၤလုာ်ဒီးဖၣ်ဆါကျါ, ပကမၤကဆှီအါအါ, လၢဟံၣ်ချၢပှၤထံၣ်ကဆှီ, ဒၢးပူၤန့ၣ်ဘၣ်အၢဘၣ်သီ, မးမူလ့ကတိၤတၢ်သ့, ကတိၤတၢ်ဒီးနံၤဒီးအ့, တချုးဟဲ, တချုးဟဲလီၢ်ခံခံခူၣ်, တၢ်ခံခူၣ်ဟံၣ်ဃီကိးဒူၣ်, ဂုာ်ကျဲးစၢးမၤရှဲပသး, ဖးကမူၣ်တဖၣ်အါမး လၢခရံာ်ကဟဲအိၣ်ဖျဲၣ်ထီၣ်, ပဘၣ်ကတီၤပသးလီၤ. ပသးပူၤမ့ၢ်တကဆှီ, ခရံာ်ကနုာ်တမ့ၢ်တၢ်ညီ. နီၣ်ဂံၢ် 1 အတၢ်မ့ၢ်တၢ်, ပှၤတဂၤလၢအအဲၣ်တၢ်, ဝံသးစူၤဝဲပှၤဃဲးဃဲး, အဲၣ်ဝဲဒၣ်ပှၤကိးဂၤဒဲး, တၢ်အဲၣ်မ့ၢ်ခရံာ်အတၢ်အဲၣ်, တူၢ်လိာ်သကိးခရံာ်အိၣ်ဖျဲၣ်. နီၣ်ဂံၢ် 2 သးခုတက့ၢ်, သးခုလၢယွၤပူၤတက့ၢ်. တဘိယူၢ်ဃီတထံၣ်ဃီ, ညါတဘိသးခုမးလီၤ. မ့ၢ်ပှၤဘၣ်သးနီၣ်ဂံၢ် 2, ထီဘိပထံၣ်အသးဖှံ. နီၣ်ဂံၢ် 3 မ့ၢ်ခရံာ်စံးဝဲ, သုတၢ်နာ်န့ၣ်အိၣ်ဖဲလဲၣ်. သးသမူတၢ်လဲၤခရံာ်အိၣ်, ပပျံၤတၢ်အလီၢ်တအိၣ်. နီၣ်ဂံၢ် 4 မ့ၢ်တၢ်သးစူၤ, မ်ကမူဝဲလၢပပူၤ, ခရံာ်စံးပျၢ်အတၢ်ကမၣ်, ပကမၤန့ၢ်တညီဘၣ်. ခရံာ်ဘၣ်တူၢ်တၢ်နးတၢ်ဖှီၣ်, ဃ့ပျၢ်ပှၤမၤနးအီၤလီၤ. 5 မ့ၢ်တၢ်သူၣ်စူၤသးစူၤ, မ့ၢ်အိၣ်ဝဲဒၣ်လၢပပူၤ, ခရံာ်ပာ်ဖျါထီၣ်အတၢ်အဲၣ်, ဖိသၣ်ဆံးန့ၢ်ခရံာ်ဒုးနဲၣ်. နီၣ်ဂံၢ် 6 တၢ်မၤဂ့ၤတၢ်, ကမၤဂ့ၤမၤစၢၤက့ၤတၢ်, ပဘၣ်အဲၣ်ပှၤလၢပဃၢၤ, တသ့ဖဲသ့ဂုာ်ကျဲးစၢး. နီၣ်ဂံၢ် 7 တၢ်စူၢ်တၢ်နာ်, ဒ်ပၢ်အၤဘြၤဟၣ်တၢ်နာ်, ပကသူၣ်လီၤပတၢ်နာ်, ပကကျဲးစၢးသပှၢ်ပှၢ်. နီၣ်ဂံၢ် 8 တၢ်ဆီၣ်လီၤသး, စဲးသနၣ်ပိာ်မးထးထးဒၣ်, အိၣ်မူပဝဲတထီၣ်ဘး, ပကပာ်စီဆှံပသး, လၢခရံာ်ပူၤအးလီၤပသး, ယွၤကမၤဝဲတၢ်လီၤလး. နီၣ်ဂံၢ် 9 တၢ်ကီၤသူၣ်ကီၤသး, 9 မ့ၢ်တၢ်ကီၤသူၣ်ကီၤသး, တၢ်အိၣ်မူပဘၣ်ပၢၤသး, ပပၢၤသူၣ်ပၢၤသးမ့ၢ်န့ၣ်, သးတၤသၣ်ကမူစ့ၢ်. တံတံၤဒဲဒုးနဲၣ်ဒုးသ့ၣ်နီၣ်ပှၤ, ပဝဲလၢနာ်ခရံာ်ကိးဂၤ, သးသမူတၢ်လဲၤဆူညါ, တၢ်လဲၤခီဖျိကွၢ်ကဒါ, နမ့ၢ်စူၢ်က့ၤနာ်က့ၤခရံာ်, တၢ်နးတၢ်ဖှီၣ်သုတပျံၤ, တၢ်နးတၢ်ဖှီၣ်လၢဘၣ်ပှၤ, မ့ၢ်ပျံၤသကွီၤဘၣ်ပာ်သး, ပဘၣ်သ့ၣ်ညါလီၤပသး, ပဘၣ်ဃ့ကညးက့ၤယွၤ, ယွၤမၤကွၢ်ဝဲစီၤယိၤဘး, အိၣ်ဒီးတံၤသကိးသၢဂၤ, ကတိၤကမၣ်စီၤယိၤဘး, ယွၤအပှၤဒိးဖှူအသး, ယွၤအတၢ်သးဒိၣ်ဘၣ်အီၤ, ဘၣ်ဃ့ကညးက့ၤယွၤလီၤ. တၢ်တတီလၢပစံၣ်ညီၣ်, တၢ်လီၤမုၢ်လီၤဖးအိၣ်ထီၣ် ပဘၣ်သ့ၣ်ညါလီၤပသး, တကြၢးအိၣ်မူဖဲပသး, ဟီၣ်ခိၣ်အံၤယွၤပာ်မူပှၤ, ထဲတမံၤဘၣ်နာ်က့ၤယွၤ, ပလုၢ်ပပှ့ၤဘၣ်သ့ၣ်ညါ, တကြၢးအဲၣ်ဟီၣ်ခိၣ်အါအါ, ယွၤသးလီပသးသမူ, ခရံာ်ပှ့ၤက့ၤပသးသမူ, ဒ်ကစၢ်ခရံာ်အဲၣ်ဘၣ်ပှၤ, ပဘၣ်အဲၣ်လိာ်ကွံလိာ်သး တၢ်နးတၢ်ဖှီၣ်ဟဲခီဖျိလၢတၢ်ဆှုၣ်တၢ်မဲအဃိ, မၤကွၢ်လၢကသံၣ်သရၣ် တထံၣ်တၢ်နီတမံၤဘၣ်. ပမ့ၢ်ပာ်ထီၣ်ထီပသး, ကစၢ်ယွၤကစံၣ်ညီၣ်ပှၤ, လၢဟီၣ်ခိၣ်တၢ်နးတၢ်ဖှီၣ်, ပကဘၣ်သဂၢၢ်အီၤလီၤ. လဲၤခီဖျိလၢယွၤဂံၢ်ဘါ, ယွၤအလၤကပီၤကဖျါ အိၣ်စ့ၢ်ကီးဒီးတၢ်ကတီၤ, နံၤအိၣ်ဖျဲၣ်ပှၤလၢကတီၤ, တၢ်ရဲၣ်တၢ်ကျဲၤမ့ၢ်ဝံၤဒီး, ဟံးန့ၢ်အီၣ်အီကိးဂၤနီၤ. ပှၤလၢချုးန့ၢ်နံၤအိၣ်ဖျဲၣ်, နီၢ်ခိနီၢ်သးသုလီၤအဲၣ်, ဆၢဂ့ၤဘၣ်ယဲသုကိးဂၤ, ယွၤကဆိၣ်ဂ့ၤသုကိးဂၤ, သရၣ်ဖျိဒီးမါဖီလာ်, မ့ၢ်ဟဲတုၤတဘျီလၢ်လၢ်, တၢ်သိၣ်လိဟဲစိာ်ဝဲဒၣ်, ပှၤကိးဂၤခိၣ်ဒိကနၣ်, ယဘၣ်ယိၣ်ကတဲအထါ, ကြၢးပာ်တ့ၢ်ဖံဖံအထါ, ပကနၢ်ပနၢ်ကိၢ်သွး, တမ့ၢ်ထဲ တမ့ၢ်ဝဲတၢ်ဆဲးတၢ်လၤ, မ့မ့ၢ်ခရံာ်ဖိဒ်သိးသိး, န့ၢ်ဂံၢ်န့ၢ်ဘါ, န့ၢ်ဂံၢ်ဘါကနၣ်သကိး, မ့ၢ်သိၣ်လိယွၤလုၢ်ယွၤထါ, ဒိကနၣ်န့ၢ်ဂံၢ်န့ၢ်ဘါ ခရံာ်ဖိတဖးလံာ်စီဆှံ, အိၣ်တ့ၢ်ခဲလၢာ်ပှၤလီၢ်ခံ, ခရံာ်ဖိတဘါထုကဖၣ်, ခရံာ်ဖိလၢတလဲၤဘါတၢ်, ဆံဆဲၣ်ပူတဟ့ၣ်ဝဲဘၣ်, ခရံာ်ဖိလၢတဒုၣ်တၢ်အီၣ်, တဒိသူၣ်ဒိသးဘၣ်နီၤ. တပီၢ်ယၢ်လီၤသးတဖၣ်, တၢ်နာ်တဂၢၢ်ကျၢၤတဖၣ်, တၢ်လဲၤခီဖျိမ့ၢ်တအိၣ်, လၢပှၤလီၢ်ခံကဘၣ်အိၣ် သိၣ်လိပှၤလၢလံာ်စီဆှံ, ကိးအဲၣ်ဆၣ်လၢပအဲၣ်ဒိးမံ, လံာ်စီဆှံလၢသိၣ်လိပှၤ, ဒ်ပသုတဆံးကမၣ်, ထီဘိဘၣ်ပလီၢ်ပသး, ကယဲၢ်မ့ၢ်တၢ်ကွဲးအသး, ကွဲးအသးယွၤသးစီဆှံ, န့ၢ်ဂံၢ်ဘါပတကြၢးမံ, မ့ၢ်တဖးယွၤလုၢ်ယွၤထါ, တၢ်မၤသးပတသ့ၣ်ညါ, တၢ်မၤသးတခါတခါ, တၢ်သၣ်ဝံၤလီၤဒိတခါ, ဘုဟုအပှ့ၤတအိၣ်ဘၣ်, တၢ်ပနီၣ်တၢ်ဝံတၢ်ကၣ် ပဝဲပှၤခရံာ်ဖိတဖၣ်, တရံးဒံးလ့ၣ်ဘ့တဖၣ်, ဒ်သိးကကဲတၢ်အုၣ်သး, လံာ်စီဆှံပကဘၣ်ဖး, ထုကဖၣ်ပာ်စီဆှံသး, တၢ်မၤလၢနကဘၣ်မၤ, သးစီဆှံကတဲဘၣ်နၤ, ပှၤကထံၣ်ခရံာ်ခီဖျိနၤ လံာ်စီဆှံတဲဆိဝဲပှၤ, တၢ်ကမၤအသးဒီးပှၤ, ယွၤအလံာ်ပူၤအိၣ်ခဲလၢာ်, မ့ၢ်အဲၣ်ဒိးသ့ၣ်ညါဖးသၢ, နၢ်ဟူဘၣ်ယွၤလုၢ်ယွၤထါ, မ့ၢ်ဝဲဒၣ်ပတၢ်န့ၢ်သါ, ထါဒီးတၢ်စံၣ်စိၤတဲစိၤ, ကမ့ၢ်လၢဖိစိၤလံၤစိၤ, ထိးကလဲာ်အီၤဟီၣ်ခိၣ်လၢာ်, တမ့ၢ်ပကမူဘၣ်န့ၣ် ဖဲပမူယွၤလုၢ်ယွၤထါ, ဖးဒီးဟံးန့ၢ်သးဂံၢ်ဘါ, ခရံာ်ပၢပှၤလဲၤတၢ်ဒီးယွၤ, လီၤအမုာ်ယွၤကတီၤပာ်, လီၤထူလီၤယိာ်အိၣ်မူဘၣ်, တၢ်ကိၢ်တၢ်ဂီၤတအိၣ်ဘၣ်. တၢ်ပာ်စီဆှံသးတၢ်ဘါ, စံးဘျုးဘၣ်က့ၤမးမးလါ, ဒီပုၢ်ဝဲၢ်ပာ်ဖှိၣ်ထီၣ်သး, သူၣ်ဝံၣ်သးဆၢမုာ်ဒိၣ်မး, မ့ၢ်လၢတနၢ်ပၢၢ်အါအါ, ကတၢၢ်မးပတသ့ၣ်ညါ ပပုၢ်ဒ့မုၣ်လါသလ့ၤ, ကၠိပျၢ်ဒီးဘၣ်ဟဲလၢဟဲက့ၤ, တၢ်ဂ့ၢ်ဟံးဃာ်တၢ်စီဆှံ, ယွၤကိးပှၤလၢတၢ်စီဆှံ, ဘၣ်ဒိးပၢပသးလၢယွၤ, စီၤယိၤသးမ့ၢ်ပှၤပျံၤယွၤ, လၢတၢ်ပျံၤယွၤအိၣ်စီဆှံ, ယွၤကစၢ်မ့ၢ်တၢ်စီဆှံ, ယွၤသးအိၣ်တူၢ်လိာ်တၢ်လုၢ်, တၢ်စီဆှံ, တၢ်စီတၢ်ဆှံမ့ၢ်တၢ်လုၢ်, ပကြၢးမၤလၤကပီၤယွၤ, လၢပနီၢ်ခိနီၢ်ကစၢ်, တၢ်အိၣ်မူလၢခံကတၢၢ်, အိၣ်မူဝဲအဂ့ၤကတၢၢ်, ဆူယွၤအိၣ်လုၢ်ထီၣ်ပသး, ကဒိးန့ၢ်တၢ်မူလၢထါ, ယွၤဆှၢပှၤဒီတနံၤညါ, မၤလိယွၤကလုၢ်ကထါ, ဆၢဂ့ၤပှၤဘၣ်မူဘၣ်ဒါ, စံးဘျုးဘၣ်ပမိၢ်ပပၢ်, ဟံးန့ၢ်နီၢ်သးအဂံၢ်ဘါ, လၢယွၤဂံၢ်ဘါလဲၤဆူညါ, တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. လၢပှၤပၢၤလီၢ်ဆ့ၣ်နီၤခၢၣ်စး တၢ်ကတိၤစံးဘျုးလၢပုၢ်ဒ့မုၣ်သရၣ်မုၣ်လါနီန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢအိၣ်ဒီးပှၤ ဆိၣ်ဂ့ၤပှၤ စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးတနံၤညါအံၤ ဒီတနံၤညါတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, ဒီးတုၤလၢကတီၢ်နၣ်ရံၣ်အံၤ တၢ်ပာ်စီဆှံထီၣ်က့ၤသးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ မ့တမ့ၢ်ဘၣ်လၢတၢ်ထုကဖၣ်ဒီးတၢ်ဆိၣ်ဂ့ၤပျၢ်တၢ်န့ၣ် အတၢ်ခဲလၢာ်လဲၤသးလၢအဂ့ၢ်အဝီလီၤန့ၣ် အဃိဒီးပစံးဘျုးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ် ကတီၢ်နၣ်ရံၣ်အံၤ ပဒီပုၢ်ဝဲၢ်ပမိၢ်ပပၢ်လၢ မၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤကိးဒံကိးနီၢ်ဂၤဒဲး တဂၤလၢလီၢ်ကျဲသနၢၣ်ဒၣ်ဝဲ မၤသကိးတၢ်ဂ့ၤကတၢၢ်အဃိသတးဒီး ပစံးဘျုးသုဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ယွၤအပှၤမုၢ်ယွၤပှၤစီဆှံကိးဒံကိးနီၢ်ဂၤဒဲး လၢသုဟဲဒီးပာ်စီဆှံထီၣ်သုသး, သုဟဲဒီးဟ့ၣ်ဆၢကတီၢ်လၢကစၢ်ယွၤအဂီၢ်, တနီၤလၢဆဲးကျိးန့ၢ်ထီၣ်, တနီၤလၢမဲာ်သကိးမဲာ်, သုဟ့ၣ်တၢ်ဆၢကတီၢ်လၢကစၢ်ယွၤအဂီၢ်အဃိဒီး လၢသုဂီၢ်စ့ၢ်ကီးကစၢ်ယွၤကမၤဝဲအဂ့ၤကတၢၢ်လီၤန့ၣ် မ့ၢ်ပတၢ်ဆၢဂ့ၤဆၢဝါသုန့ၣ်လီၤ. ဒ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဖဲလၢအဝဲ ဒုၣ်တၢ်အီၣ်တၢ်အီ ဘါထုကဖၣ်ဝံၤအလီၢ်ခံန့ၣ် တၢ်လၢဘၣ်ကွၢ်ဆၢၣ်မဲာ်ဝဲအဆိကတၢၢ်န့ၣ် မ့ၢ်ဝဲဒၣ်တၢ်လ့ပစီလီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ မၤနၢၤကွံာ်ဝဲဒၣ်တၢ်လ့ပစီသ့ၣ်တဖၣ် ခီဖျိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ အဝဲစံးဆၢက့ၤဝဲဒၣ်လၢ တၢ်ကွဲးအသးလီၤ. အဃိသတးဒီး တနံၤညါအံၤ ယွၤအပှၤဂီၢ်မုၢ် ယွၤပှၤစီဆှံကိးဒံကိးနီၢ်ဂၤဒဲးစ့ၢ်ကီး တၢ်လ့ပစီတၢ်မၤကွၢ်လၢကဟဲဘၣ်ပှၤသ့ၣ်တဖၣ် ပကမၤနၢၤသကိး လၢကစၢ်ကလုၢ်ကထါတၢ်မ့ၢ်တၢ်တီလီၤန့ၣ် ပနာ်သပှၢ်ကတၢၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤသု ဒီးနဲၣ်သုလၢတနံၤဘၣ်တနံၤ သုတၢ်မူတၢ်လဲၤတၢ်က့ၤတၢ်ဖံးတၢ်မၤန့ၣ် မ့ၢ်ပတၢ်ဆၢဂ့ၤဆၢဝါသုဒိၣ်မးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ကတီၢ်အံၤန့ၣ်ကမ့ၢ်က့ၤဝဲဒၣ်လၢ တၢ်ထုကဖၣ်အဆၢကတီၢ်န့ၣ်လီၤ. အဃိဒီးလၢတၢ်ပာ်စီဆှံထီၣ်က့ၤပသးအဂီၢ်န့ၣ် ပဝဲလၢအဆၢထၢၣ်သ့သ့ၣ်တဖၣ်မ့ၢ် ပကဆၢထၢၣ် ဒီးပှၤလၢကဆှၢပှၤလၢတၢ်ထုကဖၣ်န့ၣ် ကမ့ၢ်ဝဲဒၣ်ပတံၤသရၣ်သးကျၢၤ ဒီးတချုးလၢပလဲၤဒံးဆူတၢ်ထုကဖၣ်ဘၣ်န့ၣ် ပကသးအံၤသကိးတၢ်ထုကဖၣ် အတၢ်သးဝံၣ်တဆၢ, ဒီးပကလဲၤလၢတၢ်ထုကဖၣ်, ဒီးပကဆီၣ်ထွဲအီၤလၢဒိကနၣ်စၢ်အီၤမ့ၢ်ဝံၤဒီး ပဝဲသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်တၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတၢ်လၢယၤ လၢယွၤ ပှၤဘျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမၢလၢတၢ်မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပပၢ်စီဆှံယွၤဧၢ, ပကိးထီၣ်ဘၣ်က့ၤနၤလၢပၢ်, ဒီးနကိးဘၣ်က့ၤပှၤလၢဖိတံၢ်နီၢ်, လၢပအိၣ်မူဘၣ်ပဝဲသကိးလၢကစၢ်ပၢ်ယွၤဟ့ၣ်ပှၤသးသမူဒီးတၢ်အသါ, လၢအပှ့ၤကလံၤတအိၣ်စ့ၢ်ကီးဘၣ်လၢကစၢ်ယွၤပၢ်ဟ့ၣ်လုၢ်ဒိၣ်ပှ့ၤဒိၣ်စ့ၢ်ကီးပှၤအဘျုးအဖှိၣ်လၢ မ့ၢ်တၢ်လၢအထူးဝဲတီၤဝဲအစီဝဲဆှံဝဲအဃိ ပမူဒီး ဆ့ၣ်နီၤဘၣ် ဆၢထၢၣ်ဘၣ် မံဒီးဘၣ် ဟူးဒီးဂဲၤဘၣ် ဖံးဒီးမၤဘၣ် လုၢ်အီၣ်နီၢ်ခိဘ့ၣ်ညၣ်စ့ၢ်ကီး ဃုာ်စ့ၢ်ကီးတဘျီဃီဒီး ယွၤအဘီအမုၢ်ဒီးတၢ်သးခုကစီၣ် တၢ်ခဲလၢာ်မၤဃုာ်သးခဲလၢာ်န့ၣ် မ့ၢ်ဒၣ်ကစၢ်ယွၤပပၢ်တၢ်ဟ့ၣ်ပှၤတၢ်မူအဃိလီၤ. တၢ်မူလၢနဒုးသ့ၣ်နီၣ်က့ၤစ့ၢ်ကီးပှၤ လါဆံတလါအပူၤစ့ၢ်ကီးလၢအမ့ၢ် ခရံာ်ဖိအဟံၣ်ဖိဃီဖိ ဒီးလၢလါ December အပူၤန့ၣ် ခရံာ်ဖိဟံၣ်ဖိဃီဖိလၢသးအပူၤန့ၣ်န့ၣ် တၢ်အိၣ်မူကိးကပၤဒဲးအပူၤန့ၣ်န့ၣ် ကစၢ်ခရံာ်တၢ်အိၣ်ဖျဲၣ်ထီၣ်သး သးတမံၤအံၤ မ့ၢ်စ့ၢ်ကီး ယွၤပၢ်တၢ်အဲၣ်တၢ်ဟ့ၣ်ဘျုးပှၤ လၢပကမူလၢအမ့ၢ်ခရံာ်ဖိလၢအဟံးမုာ်ဒီးအဃီပၢၤဒီးဟံၣ်ဒီးအတၢ်ဘၣ်ဆိၣ်ဂ့ၤဆိၣ်ဝါ လၢအလၢဝဲပှဲၤဝဲဒီးတၢ်အဲၣ်ဒီးတၢ်ကွံ တၢ်ဃူဒီးတၢ်မုာ် ဒ်နစံးဘၣ်ပှၤအသိးလီၤ. မ်တၢ်မုာ်တၢ်ဖိးအိၣ်ဒီးသုတက့ၢ် အသိးစ့ၢ်ကီးန့ၣ်လီၤ. တၢ်ခဲလၢာ်န့ၣ် ပၢ်ယွၤဧၢ, ပဂံၢ်ထီၣ်က့ၤ ပမူဒီးပဆိကမိၣ်ဒီး မုၢ်လၢ်က့ၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် မ့ၢ်တၢ်ထဲပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဒ်မုၢ်တဟါညါအံၤ တၢ်ပာ်စီဆှံထီၣ်က့ၤသကိးပသးစ့ၢ်ကီး ကစၢ်ဖိမုၣ် သရၣ်မုၣ်လါသလဲဆၢလၢဟ့ၣ်ဂံၢ်ဘါဒုးသ့ၣ်နီၣ်က့ၤစ့ၢ်ကီးပှၤလၢ ပကဒိးန့ၢ်ဃုာ်စ့ၢ်ကီးတၢ်ဒီး တၢ်မူဃုာ်ဒီးကစၢ်ပၢ်ယွၤလၢတၢ်လီၤထူလီၤယိာ်အဂီၢ်စ့ၢ်ကီးအဃိန့ၣ်လီၤ. ပသုတအိၣ်လီၤတဲာ်တူာ်ကဘၣ်စ့ၢ်ကီးလၢတၢ်အိၣ်မူလၢ ပလီၤကမၣ်စ့ၢ်ကီးဘၣ်တ့ၢ်လံလၢစီၤအၤဒၣ်တၢတဂၤအပူၤနီတဂၤတဂ့ၤအဂီၢ်န့ၣ်, စီၤအၤဒၣ်ခံဂၤတဂၤလၢမ့ၢ်ကစၢ်ယ့ၣ်ၡူးခရံာ် အတၢ်အဲၣ်တၢ်ကွံလၢအလုၢ်ဘၢကွံာ်စ့ၢ်ကီး တနံၤညါအံၤဟီၣ်ခိၣ်ဒီတဖျၢၣ်ညါ ဟီၣ်ခိၣ်ဖိကိးဂၤဒဲး တၢ်မူသးလၢတနံၤညါအံၤ တၢ်သးထီၣ်သးလီ တဘီလၢ်လၢ်စ့ၢ်ကီးန့ၣ်န့ၣ် ကဘၣ်တိၢ်က့ၤစ့ၢ်ကီးဒီးကစၢ်ယွၤအတၢ်အဲၣ်လၢဟ့ၣ်လီၤပှၤ ပကွၢ်ကစၢ်ယ့ၣ်ၡူးခရံာ်အတၢ်ဟ့ၣ် တ တၢ်အိၣ်မူအလၢပှဲၤအံၤ, ဒီးတၢ်ပာ်စီဆှံတၢ်က့ၤ ကိးပသးကအိၣ်ဒီးအဘျုး, ကအိၣ်ဒီးအခီပညီ လၢအဒိၣ်တုာ်ခိၣ်ပှဲၤ, မၤလၢထီၣ်ပှဲၤထီၣ်က့ၤစ့ၢ်ကီးတၢ်တီတၢ်လိၤ, ဒ်လၢမူခိၣ်တၢ်မုာ်ဝဲအသိး, တနံၤညါအံၤလၢဟီၣ်ခိၣ်ဒီးဟီၣ်ခိၣ်ဖိအသး, တနံၤညါအံၤလၢယသးပသးအပူၤ, တၢ်ပာ်စီဆှံပသးလိၣ်ဒံးဝဲန့ၣ်, ပတၢ်ထံၣ်သ့ၣ်ညါနၢ်ပၢၢ်, တၢ်မၤလိန့ၣ်အါထီၣ်, တၢ်ဂံၢ်စၢ်လၢပှၤကညီအဂီၢ်, တၢ်ဂံၢ်ဆူၣ်လၢယွၤဂံၢ်ဘါအမံၤအပူၤ အဝဲအံၤမ့ၢ်နမၤတၢ်ခဲလၢာ်လၢပဂီၢ်လံ. လိၣ်ထဲဒၣ်ပကမူဒီးပိာ်ထွဲ, ဒိကနၣ်တိၢ်န့ၢ်မၤထွဲ, ကဲထီၣ်သကိးယွၤပှၤအုၣ်အသး, ဒီးဒုးနဲၣ်ဖျါထီၣ်က့ၤစ့ၢ်ကီး တၢ်သးခုကစီၣ်အက့ၢ်လၢအတၢ်မ့ၢ်တၢ် လၢကစၢ်ယွၤပာ်တၢ်ဟ့ၣ်န့ၢ်သါပှၤအပူၤအဃိန့ၣ်လီၤ. ပၢ်ယွၤဧၢ, ပစံးဘျုးက့ၤနၤလၢတၢ်ခဲလၢာ်အပူၤ, ဒီးကယဲၢ်တၢ်သးခဲလၢာ် မ်ဟ့ၣ်ဆၢက့ၤနၤလၢသူၣ်လၢသးတၢ်မ့ၢ်တၢ်တီ, တၢ်စံးထီၣ်ပတြၢၤဒီးတၢ်လၢတၢ်ပှဲၤခဲလၢာ်စ့ၢ်ကီး ဆူကစၢ်ယွၤပၢ်အိၣ်န့ၣ်တက့ၢ်. ပၢ်ယွၤဧၢ, ပမ့ၢ်နဖိလၢအဂံၢ်စၢ်ပၢၢ်လီၤသကိးပဝဲ, ဘၣ်ဆၣ်နတမ့ၢ်ပှၤဂံၢ်စၢ်ဘၣ်လၢပဂီၢ်မ့ၢ်တၢ်ဂံၢ်အဆူၣ်, လၢပဝဲဒၣ်တၢ်သုးဘူးဃီၤပသးစ့ၢ်ကီး, တၢ်ဂံၢ်စၢ်ဆူတၢ်ဂံၢ်ဆူၣ်အပူၤန့ၣ် မ့ၢ်တနံၤညါအံၤယကစၢ်ဒီးယယွၤ ဒုးနဲၣ်ဖျါထီၣ်တ့ၢ်လံဝဲလၢကစၢ်အဖိ စီၤသိၤမါအတၢ်အိၣ်မူစ့ၢ်ကီး ဒုးနဲၣ်ဖျါထီၣ်က့ၤစ့ၢ်ကီး ခီဖျိတၢ်မၤန့ၢ်မၤနၢၤစ့ၢ်ကီးလီၤ. ပမ့ၢ်လီၤကမၣ်စ့ၢ်ကီးလၢစီၤအၤဒၣ်တၢတဂၤအပူၤဘၣ်ဆၣ်သနာ်က့န့ၣ်န့ၣ်, ဒ်သိးဒီးပကမၤန့ၢ်က့ၤတၢ်အုၣ်က့ၤခီၣ်က့ၤ လၢစီၤအၤဒၣ်ခံဂၤတဂၤလၢမ့ၢ်ပကစၢ်ယ့ၣ်ၡူးခရံာ်န့ၣ် နမၤလံတၢ်အဒိၣ်လၢပဂီၢ် ဒီးပသးခုဘၣ်က့ၤလၢနဃိလီၤ. ဘၣ်ဆၣ်တနံၤညါအံၤ ပၢ်ယွၤဧၢ, ပှၤဟီၣ်ခိၣ်ဖိအိၣ်စ့ၢ်ကီးဒံး, ဒီးတၢ်သးအုး, တၢ်ဘၣ်ယိၣ်, တၢ်ကိၢ်တၢ်ဂီၤစ့ၢ်ကီးလၢတၢ်ဘၣ်ယိၣ်အကလုာ်ကလုာ်အပူၤစ့ၢ်ကီးအဃိဒ်န့ၣ်လီၤ. အဃိတနံၤညါအံၤန့ၣ် နဃုထၢပှၤ နနာ်န့ၢ်ပှၤ, ဒီးပကဒိးဘၣ်စ့ၢ်ကီးတၢ်ဃုထၢဒီး ပကဒိးဘၣ်ဃုာ်စ့ၢ်ကီးတၢ်စူၢ်တၢ်နာ်လၢအတီအထီအစီဆှံ, ယိးထီၣ်သကိးဘၣ်လၢတၢ်စူၢ်အနာ်ကျဲကစၢ်ယွၤပပၢ်အပူၤဒီး အါထီၣ်ဘၣ်သကိးပဝဲလၢတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤအပူၤ လၢတၢ်ခဲလၢာ်အပူၤ, နကလုၢ်နကထါသိၣ်လိပှၤစ့ၢ်လၢတၢမိၤၡ့ ဒီးတုၤလၢလံာ်တၢ်လီၣ်ဖျါ, ဒီးတနံၤညါအံၤန့ၣ် ပစံးဘျုးကစၢ်ယွၤပပၢ်လၢအဟ့ၣ်ပှၤ အကတိၤတၢ်ဒီးပှၤ လၢအကလုၢ်ကထါ လံာ်စီဆှံ, ဒီးလၢပမိၢ်ပၢ်အတၢ်စံးတၢ်ကတိၤ, တၢ်ခဲလၢာ်ဃုာ်ဒီးထါထူထါယွၤ, ထူကလုၢ်ယၤကထါလံာ်စီဆှံ အတၢ်အုၣ်သးစ့ၢ်ကီးခဲလၢာ်အံၤန့ၣ် ပစံးဘျုးကစၢ်ယွၤပပၢ်လၢကစၢ်ပၢ်ယွၤဃုထၢ အခ့အပှၤတဖၣ်အဖိမုၣ်အဖိခွါဝါစ့ၢ်ကီးသ့ၣ်တဖၣ်လၢတနံၤညါအံၤဆၢထၢၣ်ဂၢၢ်ကျၢၤ လၢတၢ်စူၢ်တၢ်နာ် လၢတၢ်အဲၣ်ယွၤပျံၤယွၤမူဒီး မၤလၤကပီၤဘၣ်ဆိၣ်ဝဲလၢတၢ်သးခုကစီၣ်, တနံၤညါအံၤလၢတၢ်ဒုးတၢ်အီၣ်တၢ်ဘါထုကဖၣ်, ဒီးတုၤလၢတၢ်ပာ်စီဆှံတၢ်က့ၤစ့ၢ်ကီးပသး တၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤစ့ၢ်ကီးန့ၣ် ကစၢ်အိၣ်လံဒီးပှၤလံ, ကစၢ်မူဃုာ်စ့ၢ်ကီးလံဒီးပှၤလံ. အဃိန့ၣ် ဆူညါလၢပတၢ်အိၣ်မူစ့ၢ်ကီးန့ၣ်န့ၣ် ပကသ့ၣ်ညါမၤလိန့ၢ်နၢ်ပၢၢ်အါထီၣ်က့ၤစ့ၢ်ကီး တၢ်လၢပဆၢန့ၢ်အီၤလီၤ. ဒ်ပသရၣ်ဒိၣ်နီၢ်စၢ်ဒၣ်ဝဲ တၢ်လၢအဆၢန့ၢ်ဝဲလၢတၢ်အိၣ်မူလၢထီၣ်ပှဲၤထီၣ်က့ၤစ့ၢ်ကီး, လၢတၢ်စီတၢ်ဆှံတၢ်လၢထီၣ်ပှဲၤထီၣ်စ့ၢ်ကီး, လၢထီၣ်ပှဲၤထီၣ်ဒီးတၢ်တီတၢ်လိၤ တၢ်တီတၢ်လိၤဒီးတၢ်လၢထီၣ်ပှဲၤထီၣ်, တနံၤညါအံၤလၢယဟံၣ်ပူၤလၢပဟံၣ်ပူၤ, လၢပဟံၣ်ပူၤပဃီပူၤ ပဒူၣ်ပူၤထွဲပူၤ, လၢယသးပူၤပသးပူၤန့ၣ် ကမ့ၢ်တၢ်အဆိကတၢၢ်လၢ အကဒုးထိၣ်ဟူးထိၣ်ဝဲဒၣ်က့ၤပှၤ လၢပတၢ်သ့တူၢ်လိာ်န့ၢ်က့ၤ ယွၤမ့ၢ်တၢ်စီတၢ်ဆှံ သးမုၢ်စီဆှံ ယွၤအတၢ်စိတၢ်ကမီၤတမံၤအံၤစ့ၢ်ကီးန့ၣ်လီၤ. တနံၤညါလၢပကိးဂၤဒဲးအပူၤန့ၣ်န့ၣ် ယွၤမ့ၢ်သူၣ်မ့ၢ်သးအိၣ်ဝဲလီၤ. ဒ်သိးဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသး, ဒီးတၢ်မ့ၢ်တၢ်တီတခီန့ၣ်န့ၣ် မ့ၢ်စ့ၢ်ကီးတၢ်စူၢ်တၢ်နာ်လၢကဘၣ်ပိာ်ထွဲထီၣ်က့ၤဒီး တၢ်မၤတဖၣ် လၢတၢ်ခဲလၢာ်အပူၤစ့ၢ်ကီး လၢယွၤလၤကပီၤအဂီၢ်လီၤ. အဃိဒီးတၢ်ပာ်စီဆှံထီၣ်က့ၤပသးန့ၣ် လိၣ်စ့ၢ်ကီးဒံးဝဲနီၢ်နီၢ်န့ၣ် မ့ၢ်ယၤလၢအဆိ, ဒီးယၤဒီးယပှၤဟံၣ်ဖိ, ယၤဒီးယတၢ်အိၣ်ဖှိၣ်, ယၤဒီးယတၢ်ကရၢကရိ, ယၤဒီးယပှၤကလုာ်, အဝဲအံၤမ့ၢ်တၢ်အိၣ်မူလၢထီၣ်ပှဲၤထီၣ်တနံၤညါအံၤစ့ၢ်ကီးလၢကစၢ်ပၢ်ယွၤအတၢ်ဟ့ၣ် တၢ်ခဲလၢာ်န့ၣ်လၢပှဲၤလံ. လိၣ်ဒၣ်လၢကစၢ်ယွၤအတၢ်ကိးပှၤ လၢပကဂဲၤဆၢထၢၣ် လၢတၢ်ဖံးသန့ၤထီၣ်က့ၤစ့ၢ်ကီး လၢလီခီစၢ်နီၢ်ခိၣ် တၢ်အီၣ်တၢ်အီအိၣ်ပှဲၤလုာ်ကွံာ် လၢပဘၣ်ဆိၣ်ဂ့ၤဆိၣ်ဝါ လၢပကအိၣ်န့ၢ်အီဝံၣ်အီဆၢဒီး မၤလၢထီၣ်ပှဲၤထီၣ်က့ၤသူၣ်ဒီးသးအတၢ်စူၢ်တၢ်နာ် သးအတၢ်မူတၢ်မၤ ဒ်ပတၢ်န့ၢ်သါလၢကစၢ်ပၢ်ယွၤဟ့ၣ်တ့ၢ်လံပှၤ ယွၤအတၢ်မ့ၢ်တၢ်အသိးန့ၣ် ပကဟံးဃာ်တ ပတၢ်မ့ၢ်တၢ်စ့ၢ်ကီးလၢကစၢ်ယွၤအတၢ်ဟ့ၣ်ဘျုးပှၤဝဲအံၤဒီး ပကကူထီၣ်သိးထီၣ်ဘၣ်က့ၤယွၤအစုကဝဲၤ သကွီၢ်ကတီၤတိၢ်တၢ် တနံၤညါအံၤ တၢ်မၤအသးလၢအခိၣ်အဘီမုၢ်ပူၤစ့ၢ်ကီးသ့ၣ်တဖၣ်လၢတၢ်ခဲလၢာ်အပူၤန့ၣ် မ့ၢ်ဒၣ်ယွၤကိးပၢၢ်ထီၣ်လံယၤဒီးပဝဲနၤယၤ ပဝဲဒၣ်အဖိသ့ၣ်တဖၣ်စ့ၢ်ကီးလၢပကမူဒီးဂဲၤဆၢထၢၣ် ဝံခိၣ်လုၢ်ထံဒီး သ့ၣ်နီၣ်ထီၣ်က့ၤကစၢ်ယွၤအဘျုး, စံးဘျုးစံးဖှိၣ်စံးထၢကစၢ်ယွၤ, ဒီးဒ်ယွၤစံးဘၣ်စီၤမိၤၡ့အသိးလီၤ, နကိးထီၣ်ယၤဘၣ်မနုၤလဲၣ်. ဒ်သိးဒီးပကစံးဘၣ်ဒၣ်ပှၤအံၣ်စရ့လးဖိသ့ၣ်တဖၣ်ဒီး ပကလဲၤတၢ်ဆူညါလီၤ. မ့ၢ်ယွၤအတၢ်ဒုးအိၣ်မူပှၤဆူညါ, တုၤလၢမုၢ်တနံၤအတၢ်လၢထီၣ်ပှဲၤထီၣ်စ့ၢ်ကီးန့ၣ် မ့ၢ်ဒ်သိးဒီးပကဒိးန့ၢ်ဃုာ်စ့ၢ်ကီးတၢ်မူ, ဒီးကစၢ်ယွၤအပၢ်အတၢ်အဲၣ်လၢအမ့ၢ်ဖိခွါပကစၢ်ယ့ၣ်ၡူးခရံာ်ဒုးနဲၣ်တ့ၢ်လံပှၤအဃိန့ၣ်လီၤ. အဃိတနံၤညါအံၤကျဲဒီးတၢ်မ့ၢ်တၢ်တီ ဆူတၢ်မူထူယိာ်န့ၣ် ပကခါထီၣ်သကိး ကျဲလၢအမ့ၢ်အတီအံၤအဖီခိၣ်, ဒီးပကမူယီၢ်ဘၣ်ပကစၢ်ယ့ၣ်